လၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ပတိၢ်နီၣ်သးဒီး Karen Library လၢအသီသီတဘျီဒီးလံမ့ၢ်နီၤ, ကပာ်လီၤန့ၢ်က့ၤသုဘၣ်ဃးလၢကသံၣ်ဘံကသံၣ်ကျၢၤနီၤ. ဖးသးဂ့ၤ ဖးသးဂ့ၤ, နီၣ်ဂံၢ်ခံကူာ်တကွံာ်ကတၢၢ်ဝဲန့ၣ်လီၤနီၤ. တမံၤတမံၤဒီး ပတတဲအါတဲထီယံာ်ထီလၢၤဘၣ်မး, ပကလဲၤလၢတၢ်တဲလီၤ. ပှၢ်တဘျီန့ၣ်နီၤ ပှၤဒူဖိတဝီဖိဒီး တဝီသူၣ်ကံၢ်သးပှၢ်သ့ၣ်တဖၣ်န့ၣ် ထိးလီၤကိၣ်လူ တဝီပူၤန့ၣ်နီၤ က့ၤလီၤဝဲ. ဖးသးဂ့ၤအိၣ်ဒၣ်လၢအိၣ်တ့ၢ်လၢလီၢ်ခံန့ၣ်နီၤ ကွၢ်လီၤက့ၤဝဲနၤ ကုၢ်ပူၤနၤ ဝဲကၠီန့ၣ် တၢ်သူတၢ်သၣ်တကွံသၣ်မံ နဲးသၣ်မံ, ဒ်သိးတၢ်အီၣ်တၢ်အီတစဲးနမွဲသ့ၣ်တဖၣ်န့ၣ်နၤဧၢ. တဘျီန့ၣ်နီၤ ဟံးထီၣ်န့ၢ်ဝဲနၤ ဝၣ်မီတမီနီၤ, ခဲန့ၣ်နၤ အဝဲသဲဃၢအစုလီၤဒီးပာ်လီၤသးကအီၣ်ကအီလၢဒီးယ့ၢ်လီၤဝဲ. ထုးထီၣ်ဝဲဒီးတကွံသၣ်မံလၢနီၤ အဲၣ်ဝဲအဘ့ၣ်မ့ၢ်တထံၣ်ဧါခံထံၣ်ဧါနၤဧၢ, လီၤဂာ်တထံၣ်အမိၢ်လံၤမိၢ်ပှၢ်ဘၣ်နၤဧၢတဝဲ. သနာ်က့န့ၣ်နၤ တၢ်တီၢ်စုသီၣ်မးဖီလၢနၤဧၢ, ပှၤတကွံသၣ်နၤဧၢ တဖျၢၣ်လီၤ လီၤတဲာ်ဖဲကီၤလၤဒ့န့ၣ်တဝဲ. အံၤဟံးနၤဧၢ တဘျီန့ၣ်နီၤ ဖးသးဂ့ၤဂ့ၤထီၣ်မးရီလၢနၤ, ကွၢ်ခိၣ်ကွၢ်ဃၢၤဝါဝးဝးနာ်က့သ့ၣ်န့ၣ် ထံၣ်တၢ်နီတမံၤဘၣ်နၤ. အပှၤတဂၤန့ၣ်မ့ၢ်ဘၣ်နၤဧၢ, လီၤဂာ်ဒီးသးအဲၣ်တကွံသၣ်မံအဘ့ၣ်ဒီး လီၤဂာ်တၢ်တီၢ်သးစုဂၤသးတကွံသၣ်ဖျၢၣ်လီၤတဲာ်ဒီးဘၣ်အၢလၢပျီနၤဧၢ. ပှၢ်တဘျီန့ၣ်နီၤ ကွၢ်စုၣ်ဝဲလၢဃိန့ၣ်နၤ အပှၤတချုးလၢအီၣ်တၢ်အီတၢ်ဝဲန့ၣ်နီၤ ကဘၣ်ပာ်ကဲဝဲတၢ်လၢပကတဲဝဲဃိဝၣ်သ့ၣ်တဖၣ်ဘၣ်ကဲဘၣ်ပာ်ကဲလီၤမးနီၤ. တဘျီန့ၣ် ဖးသးဂ့ၤနၤ ထုးထီၣ်ဒီးဃဲၤလီၢ်လံၤဖီဃးတဘ့ၣ်နၤဧၢ, တံၤထီၣ်န့ၢ်ဝဲပကတဲမးနီၤ ဖဲဃိခီၣ်ထံးတဝဲ, ဒ်သိးပကတဲမးနၤ ဒဲဖိကၠီၣ်ဆံးဆံးအိၣ်လၢနၤဧၢ, ဃံးဃီၣ်ဒီၣ်လီၤက့ၤတဝဲ. ခဲန့ၣ်နီၤ ကူးလီၤဝဲဒၣ်နဲးသၣ်တကံတကွံသၣ်မံနီၤ ဒီးတၢ်အီၣ်တၢ်အီလၢပှၤဒူဖိတဝီဟဲကၠီၤသ့ၣ်တဖၣ်န့ၣ်တဝဲ ကးထီၣ်ဝဲဒၣ်စိနီၤလၢဃိခီၣ်ထံးတဘျီန့ၣ်နီၤ, ဘူၣ်ထီၣ်ဘါထီၣ်ဝဲဃိၣ်သၢထံၣ်လီၤန့ၣ်နီၤ ထိးလီၤခိၣ်န့ၣ် ဟးက့ၤအီၣ်လီၤတဝဲ. အဲၣ်ဝဲတကွံသၣ်မံလၢလီၤနၤဧၢ, တဘျီန့ၣ်နီၤ လီၤဂာ်ဒ်သိးတၢ်တီၢ်စုထီၣ်တဝဲ ပာ်အီၣ်ကျါနၤ ပှၤတကွံသၣ်မံလၢလီၤတဲာ်ပူၤထီၣ်တဝဲ. ပှၤတဘျီန့ၣ်နီၤ ဖးသးဂ့ၤထီၣ်မးဘျၢတ့ၢ်ကျါနၤ, အ့ဟ့နၤ ဒ်လဲၣ်ဃီလဲၣ် တၢ်တခါအံၤတမ့ၢ်လၢဃိၣ်ကစၢ်ဝၣ်ကစၢ်ဘၣ်နၤဧၢ. ကွၢ်ဃီၤဝဲဒၣ်လၢချၢခိၣ်နီၤ တၢ်လီၤတူာ်လီၤဆီဒုတအိၣ်နီတမံၤဘၣ်နၤ. ကွၢ်ဃီၤဝဲဒၣ်လၢတကွံသၣ်မံနီၤ လီၤတဲာ်ခံဖျၢၣ်န့ၣ်တဝဲ, မၤသးဒ်သိးအိၣ်လီၤတၢ်စုမ့ၢ်ဖးထီတဝဲ. သနာ်က့တကွံသၣ်မံခံဖျၢၣ်န့ၣ် လီၤဂာ်ပိာ်က့ၤပိာ်ခီဒ်သိးတၢ်ကွၢ်အီၤလံန့ၣ်တဝဲ. ဝံၣ်ဖးသးဂ့ၤန့ၣ် ကွၢ်ထံဝဲမိၢ်မုၢ်နီၢ်နီၢ်န့ၣ်နီၤ အ့ၣ် အိၣ်ဒီးစုမ့ၢ်မုာ်မတၤလဲၣ်. ပှၢ်မၤသးဝဲကၠီၣ်ထံသးယဲနၤဧၢ, လူၤကွၢ်ဝဲဝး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 နီၤ ဖဲဒဲလီၤန့ၣ်တဝဲ တၢ်လီၤတူာ်လီၤဆီဃၣ်ဃၢၤဒုတအိၣ်နီတမံၤဘၣ်. ပှၢ်တဘျီန့ၣ်နၤ မၤတဘၣ်မးနီၤ ပျီလဲက့ၤဝဲနီၤ သုးတလၢထီၣ်အလီၢ်ဖဲအီၣ်တၢ်လီၢ်လီၤန့ၣ် စဲးအီၣ်က့ၤတၢ်လီၢ်န့ၣ်နၤ တဘၣ်နီတမံၤဘၣ်တဝဲ. အီၣ်အီၣ်အီၣ်နီၤ တကွံသၣ်မံမ့ၢ်သၢဖျၢၣ်အလွံၢ်ဖျၢၣ်နၤဧၢ, တကွံသၣ်မံတသ့ၣ်နၤ တဖျၢၣ်ဖျၢၣ်ဖးဒိၣ်ယံၤဘၣ်. အီၣ်ပၠးနဲးသၣ်ကံကံက့ၤဒီး ဟၢဖၢကးဒီးယံၤနၤ. ကွၢ်ထံကွၢ်ဆးက့ၤဝဲတကွံသၣ်ခံဖျၢၣ်နီၤ လီၤဂာ်ဒ်သိးပကတဲဘၣ်နၤ ပိာ်က့ၤပိာ်ခီဒ်န့ၣ်လီၤတဝဲ. ဖးသးဂ့ၤန့ၣ်နီၤ ထုးထီၣ်ဝဲဒၣ်ဃဲၤတဘ့ၣ်နီၤ ကျီပျီဝဲနၤဧၢ, မၤလဲၢ်ထီၣ်ဝဲတၢ်လီၢ်တၢ်ကျဲမးနီၤ. ဒီဒီနံၤနၤ တုၤလၢမုၢ်ဟါလီၤနီၤ အီၣ်က့ၤဝဲတၢ်သူတၢ်သၣ်နၤဧၢ. တဘျီန့ၣ်နၤ ပှၤဆ့ၣ်နီၤနီၤကၠီၣ်ထံသးတဂၤတဂၤနၤဧၢ, ဆ့ၣ်နီၤကၠီၣ်ထံသးတဂၤတဂၤလဲၣ်, ဆ့ၣ်နီၤကၠီၣ်ထံသးတဂၤလီၤတဝဲ. ကွၢ်ဃီၤကၠိတၢ်လၢတဝီပူၤန့ၣ်နီၤ မ့ၣ်အူကပီၤပံလ့လ့ ပံလ့လ့, ဘၢၣ်စၢၤဒုးအိၣ်တစဲးဝဲယနီၤ သံၣ်ပူၤပှၢ်ဟူလဲၣ်လီၤတဝဲ. တဘျီန့ၣ်နီၤ ကလံၤန့ၣ်အူထီၣ်ဝဲကဖီ ကဖီကဖီနီၤ လီၤတူာ်လီၤဆီဃၣ်ဃၢၤဒုးအိၣ်နီတမံၤဘၣ်. ခဲန့ၣ်နီၤ ဒွဲၣ်ထီၣ်ဝဲနၤဧၢ ဒီးပနဲလၢပျၢၤတဘိနီၤ ပနဲကိၢ်ဃီနီၤ ပနဲနၢမူလၢဖုဖးဒိၣ်ဟ့ၣ်အီၤန့ၣ်တဝဲ. တဘျီန့ၣ်နီၤ အုးထီၣ်ဝဲလံာ်တဘ့ၣ်နီၤ ဒ်သိးရိးမူဝဲဒီးယ့တဝဲ မၤသ့ၣ်နီၣ်ထီၣ်သးတဝဲ. တဘျီန့ၣ်နီၤ ရိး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 နၤ ရိးတဖျါဝဲနၤဧၢ. ကွၢ်ထီၣ်ကၠိတၢ်လၢမူခိၣ်န့ၣ်နီၤ ဘူးထီၣ်ဒုးဘူးထီၣ်ဖီမုၢ်လံ. အဝဲဒီးမၤသးဘူၣ်သးမံဘူၣ်သးဂဲၤထီၣ်ကယီကယီလံနၤဧၢ. တဘျီန့ၣ်နီၤ ပာ်လီၤဝဲထၢၣ်ဖိမီၤဖိဒဲးလံာ်ဒဲးလဲၢ်လီၤန့ၣ် အူပ့ၤပနဲလီၤန့ၣ် မံသပ့ၤဘၣ်သးလီၤတဝဲ. ဖဲမံသပ့ၤဘၣ်သးဆၢကတီၢ်န့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုးတဲတဘၣ်ဘၣ်နၤဧၢတဝဲ. တဘျီန့ၣ်နၤ နၢ်ဟူထီၣ်ဝဲလၢတၢ်ကိးတၢ်သီၣ်တခါနၤဧၢ. တၢ်ကိးတၢ်သီၣ်န့ၣ်နီၤ လိၤလိၤဖဲပကတဲမးနၤ ဖးသးဂ့ၤလဲၤလီၤဝဲဒၣ်ဒီးပှၤဒူဖိတဝီဖိနီၤ ဒီးထံကျိဖိတဘိန့ၣ်နီၤ ကျဲတဘိန့ၣ် သနာ်က့ကျဲဒုးကျဲသီလီၤမးနီၤ. တၢ်အဝဲသ့ၣ်လဲၤဘၣ်ဖဲပကတဲမးနၤ ဖဲမုၢ်အိၣ်လါအိၣ်န့ၣ်လီၤမးနီၤ. ဧၢခွါ ဧၢခွါဧၢ, ပှၢ်ဖးသးဂ့ၤန့ၣ် မၤသးဒ်သိးတၢ်မံမီၢ်တဖျၢၣ်ဖျၢၣ်, လီၤဂာ်ဒ်သိးပျုၤပူၤတဖျၢၣ်ဖျၢၣ်, တၢ်နီၢ်ကီၢ်တဖျၢၣ်ဖျၢၣ်နၤဧၢ. တဘျီတၢ်ကိးလီၤနၤဧၢ, ဧၢခွါ, ဧၢခွါသးဂ့ၤနီၤ. ပှၢ်တဘျီန့ၣ် ဖးသးဂ့ၤန့ၣ်နၤဧၢ နီၢ်သးတယံလီၤ. ဝဲဒ်ဒိလီၤမဲာ်ဒ်ဒိလီၤနၤနၤ တရူးထီၣ်ခိၣ်တရူးနၤလီၤန့ၣ်တဲဝဲ နၢ်ဟူဝဲ ကျဲန့ၣ်လီၤဒၣ်လၢထံမိၢ်တရိးဖိတဘိန့ၣ်နီၤ, ဒ်သိးပှၤဒူဖိတဝီဝဲဒုးနဲၣ်အီၤနၤဧၢ, အကလုၢ်န့ၣ်သီၣ်လိာ်ဝဲန့ၣ်တဲဝဲ. ခွါသးဂ့ၤ, ခွါသးဂ့ၤလ့ဖၠၣ်တဲဝဲ, ပှၤဖါသးဂ့ၤန့ၣ်ဒၣ် ပှၤကၢထီၣ်မးရီနီၤ ကၠီထီၣ်ဒီးပနဲတဘိနၤဧၢ, တဘျီန့ၣ်နီၤ ကူဘၣ်ထီၣ်ဝဲထဲကူမိၢ်မိၢ်နီၢ်နီၢ်ဒီး စံၣ်လီၤဝဲကူညီ ကူညီ ကူညီဘျီန့ၣ်တဲဝဲ. ထူလီၤခိၣ်ဘျီန့ၣ်နီၤ လဲၤဝဲလိၤလိၤတၢ်ကလုၢ်သီၣ်ဝဲန့ၣ်, ဒီးဖျီၣ်နကိးထီၣ်မးဝဲဖဲအံၤမ့ၢ်ဧါဒီး, သးအိၣ်လၢသ့ၣ်ခိၣ်ဆၢဖျၢၣ်ခီၣ်ထံးဧဲတဲဝဲ. အသးဂ့ၤနၤ လဲၤဘူးထီၣ်နီၤ ကွၢ်လီၤဖဲတၢ်လူၢ်တလူၢ်န့ၣ် ကွၢ်ပူၤန့ၣ်တဲဝဲ အိၣ်ဒီးသ့ၣ်ခိၣ်ဆၢဖျၢၣ်ဝဲ, ဖဲသ့ၣ်ခိၣ်ဆၢဖျၢၣ်န့ၣ်ခီၣ်ထံးန့ၣ်နၤဧၢတဲဝဲ လီၤဂာ်ဝဲဆ့ၣ်နီၤဖဲတဂၤတဲဝဲ, အိၣ်မးသူပ့ၤနီၤ သနာ်က့ပှၤတဂၤဒုးကထဲသိးပကတၢ်ဖးသးဂ့ၤဒီးယ့ၢ်လီၤတမံၤလီၤနီၢ်ဒိၣ်ဒီးယ့ၢ်ဘၣ်တဲဝဲ. ဒီးဖျီၣ် ဒီးသူမၤဒီဒူၣ်ဒီး မ့ၣ်အူတဖၣ်ဖးဆါတဖၣ်နၤတကဲမုၢ်ဂၤလဲၣ်. သးလဲၤကွၢ်နၤဧၢ, ပှၤဘၣ်စံးဘျုးစံးဖှိၣ်ဘၣ်နၤဒိၣ်မးခွါဧၢ, နၤနတၢ်ဆိၣ်တၢ်ထုတအိၣ်ဘၣ်မးနီၤ, သနာ်က့နသ့ၣ်ညါယၤယၤဒီးခွါ. ပှၤသ့ၣ်ညါဝဲန့ၣ်လံ ထံၣ်မးနီတဘျီဘၣ် တဲပြဲၢ်ဝဲဒီး မ့ၢ်တဲလၢတဲပြဲၢ်ဒုးမ့ၢ်လီၤယ့ၤ, နမ့ၢ်တဲလၢပကတဲမးနီၤ တၢ်ဂ့ၤတၢ်ဝါ တၢ်တဂ့ၤတၢ်ဝါဒီးမ့ၢ်လီၤယ့ၤ မၤတဘၣ်လီၤယ့ၤဝဲ, ကဲဝဲဒၣ်ဒ်သိးထံကစၢ်တမ့ၢ်လီၤယ့ၤလီၤမးနီၤ. ပှၤဖးသးဂ့ၤဒီးထံအနၢ်ယၢ်ခီယၢ်ခီနၤဧၢ, ဒီးဖျီၣ်တဲတၢ်သးဒီးနဃၣ်လၢနချၢဃံအီၣ်ယၢ်လီၤ. ဖးသးဂ့ၤပကတဲမးနီၤ တဲထီၣ်ဝဲဒ်န့ၣ်လီၤန့ၣ်တဲဝဲ, တၢ်တဒုန့ၣ်ကဲထီၣ်ဝဲကယီ ကယီကယီတဲဝဲ, ကွၢ်ဃီၤကၠိတၢ်လၢဖးသးဂ့ၤအိၣ်န့ၣ်လီၤန့ၣ်တဲဝဲ. ကစၢ်ဧၢ မဲာ်သၣ်ချံအိၣ်တတိၤလီၤနီၤ အကိာ်ပူၤဒုးကြီဝဲဒၣ်တကွံသၣ်တဖျၢၣ်ဒီးယ့ၢ်လီၤတဲဝဲ. ဝံၣ်ဖးသးဂ့ၤန့ၣ် ဆိးမးလီၢ်ခံတကုာ်နၤဧၢ, ဒီးတဲပြဲၢ်ယၤသုတၢ်ဒုးမုၢ်ဂၤလဲၣ် နၤအံၤ သးဝဲမ့ၢ်ဒၣ်ဖဲထံကျိတဘိဖဲသုလဲၤလီၤမၤပျီန့ၣ်မး, သးအိၣ်ဒၣ်လၢထံမူတဆူန့ၣ်, သးကဘၣ်အိၣ်ခိးဒၣ်ထံမူတဆူန့ၣ်မးနီၤ, သးကဲဝဲဒၣ်ဒ်သိးနါထံယိယိဖိတဒုဒီးယ့ၢ်လီၤ. ပှၤဒီးကွၢ်ဒီးတနံၤညါအံၤနီၤ လီၤတူၢ်လီၤဆီဘၣ်သးဒီးသးအိၣ်တကိးနၤယီၤ နသူၣ်က့ၤသးဝါဒီးက့ၤ, အဝဲဖဲနအီၣ်တကွံသၣ်နၤဧၢ, နတကွံသၣ်တၢ်တီၢ်ဖျီတစုန့ၣ်ထံၣ်ယၤဒီးခွါ, ထံၣ်လီၤမုၢ် သးလီၤမးနီၤ သးကွၢ်ဒီးနအီၣ်တၢ်သူတၢ်သၣ်ဒီးသးလီၤဘဲအီၤဒီးက့ၤ, အဃိန့ၣ်ဒီးသးတီၢ်ဝဲနစုလီၤန့ၣ် တကွံသၣ်လီၤတဲာ်ဒီးသးအီၣ်ဘၣ်ဒီးက့ၤခွါဧၢ, အဝဲနၤဂ့ၤလၢနတဆိၣ်သးထုသးဝဲသူၣ်က့ၤသးဝါရၤမး, အဝဲဒီးမ့ၢ်တဲလိာ်တၢ်တဲန့ၣ်မးနီၤ အဲၣ်ဒိးပာ်မုၢ်ပာ်တကိးနၤယ့ၢ်ခွါ, သးအိၣ်ဖဲထံမိၢ်တရိးဖိဖဲသုလဲၤတံၢ်ထီၣ်ဖဲထံကမျၢၢ်ကုာ်တကုာ်န့ၣ် အဆၢခိၣ်န့ၣ် အိၣ်ဒီးထံမူတမူ, သးအိၣ်ဖဲန့ၣ်လီၤခွါ, သနာ်က့သးကဲဝဲဒၣ်ထံကျိတဘိန့ၣ် ကစၢ်နါထံယိယိဖိတဒုဒီးယ့ၢ်လီၤ. အဝဲဒီးအဲၣ်ဒိးပာ်မုၢ်ပာ်တကိးနၤယ့ၢ်ခွါနၤ နဆိကမိၣ်ဆိကမးဒ်လဲၣ်နၤဧၢ. ပှၤဖးသးဂ့ၤတကနၣ်တၢ်ယၢ်ခီ ယၢ်ခီနီၤ နီၣ်ဝဲလၢအဖုဖးဒိၣ်တၢ်ကတိၤနီၤ, တၢ်လၢတၢ်ဝံတၢ်ကလၤတၢ်ကစူၤကစၢ်သ့ၣ်တဖၣ်န့ၣ် အမ့ၢ်ဂ့ၤမ့ၢ်ဝါန့ၣ် နပာ်မုၢ်ပာ်တကိးအီၤသ့လီၤမးနီၤ, နမ့ၢ်လီၤဘၣ်တၢ်ကီတၢ်ခဲန့ၣ်နၤ နကိးထီၣ်ဝဲသ့ၣ်န့ၣ် အဝဲသ့ၣ်နမၤစၢၤနၤသ့ဒီးယ့ၢ်လီၤနီၤ. ဖးသးဂ့ၤန့ၣ်နီၤ သးလီၤကယီကယီနီၤ မၤသးတၢ်ပျံၤတၢ်ဖုးဒုတအိၣ်ဒိၣ်ဒိၣ်ဘၣ်နၤဧၢ, သနာ်က့တၢ်ပျံၤတၢ်ဖုးတအိၣ်ဘၣ်နာ်က့သ့ၣ်န့ၣ် ကွၢ်ဃီၤဝဲတၢ်ဒုန့ၣ်တဲဝဲ မဲာ်သၣ်ချံအိၣ်တတိၤလီၤနၤဧၢ, မၤသးကိာ်ပူၤနီၤသိးတကွံသၣ်ဖျၢၣ်နၤ မဲာ်သၣ်မၤဝါပူၤနီၤ, နၤဂ့ၤယၤဂ့ၤနၤ ထံၣ်ဒ်န့ၣ်လီၤဒုကလၤဟးဝဲသု ဖးသးဂ့ၤတဲဝဲ ကဲ မ့မ့ၢ်ဒ်န့ၣ် အိၣ်ယၤတသ့ဘၣ်နၤ, ကဲ က့ၤထီၣ်အိၣ်ဘှံးအိၣ်သါလၢသးဒဲပူၤတဲဝဲ, အၢယၤအၢယၤ, ပှၤတဘျီန့ၣ်ကိးထီၣ်လီၤသး ပကတဲမးနီၤ ဒီးဖးသးဂ့ၤန့ၣ်ဝဲ ပိာ်ထီၣ်ဖးသးဂ့ၤခံန့ၣ် ကူညီ ကူညီ ကူညီန့ၣ်ဝဲဒီး ဖးသးဂ့ၤန့ၣ်နၤ ဒွဲၣ်ထီၣ်ဝဲပနဲလီၤနီၤ ပာ်လီၤဖဲန့ၣ်ဃဲနၤ ဒွဲၣ်အါထီၣ်ပနဲတဘိတဲဝဲ ခဲန့ၣ်နၤ မၤသးဒဲဒုတမ့ၢ်လၢခီၣ်ထီဒီးယ့ၢ်ဘၣ်နီၤ ခီၣ်ဖုးဒီးယ့ၢ်လီၤ, တၢ်ဒုန့ၣ်နၤဧၢ လီၤဆ့ၣ်နီၤဖဲန့ၣ်ဃဲ ဃဲဃဲနၤ, ပှၤခွါဧၢ နၤန့ၣ်အိၣ်ဝဲတၢ်လီၢ်တၢ်ကျဲတက့ၢ်ယဲၢ်, ပူၤကွံာ်လၢညါန့ၣ်နီၤ အကစၢ်ဆူၣ်မး တၢ်လီၢ်တၢ်ကျဲတက့ၢ်အံၤ, ဘၣ်မနုၤအဃိလဲၣ် တၢ်လၢတၢ်လီၢ်တၢ်ကျဲတက့ၢ်ပူၤကွံာ်လၢညါန့ၣ် မ့ၢ်ဝဲကၠီၤလိာ်ကၠီၤပၤလၢခံလၢပျၢၤနီၤ ဃိလီၢ်လံၤဖျၢၣ်တံထီၣ်ဝဲလီၤ. ဃိလီၢ်လံၤဖျၢၣ်ကိးပူၤအံၤခွါဧၢ, အိၣ်ဒီးထူတကတံၤဒီး စ့တကတံၤဒီး တၢ်မျၢ်လၢအလုၢ်ဒိၣ်ပှ့ၤဒိၣ်တဖျၢၣ်လီၤကွၢ်, နသ့ၣ်ညါဒီး ဝံၣ်ဖးသးဂ့ၤန့ၣ် ယုၢ်လီၤမၤထူၣ်ဝဲထံကြီကလးနၤ, ကနၣ်ယၢ်ခီ ယၢ်ခီ ယၢ်ခီနၤ, အပှၤခွါဃိလီၢ်လံၤဖီဃးဖျၢၣ်ဒုး သးဒုးသးတသ့ၣ်ညါဘၣ်နၤဧၢ ကိးအိၣ်ဒီးမတၤလဲၣ်မတၤလဲၣ်, သနာ်က့ဒုး ဘၣ်ဃးလၢတၢ်ထူးတၢ်တီၤတၢ်မျၢ်ပလဲသ့ၣ်တဖၣ်ဒုး ဒ်သိးသးဃုဝဲတၢ်ဂ့ၤတၢ်ဝါတဂၤအသိးန့ၣ် သးသူၣ်ထီၣ်သးကွံဘၣ်ခွါဧၢ, အိၣ်ဒၣ်ဝဲလၢကစၢ်ကျိၤကစၢ်ကျါန့ၣ်မးနီၤ, တၢ်သ့ၣ်တဖၣ်န့ၣ်နၤ အိၣ်ဒၣ်ဝဲကဲဒၣ်ဃိၣ်သးတကလုာ်ဒီးယ့ၢ်လီၤမးနီၤ. အၢယၤအၢယၤဝဲန့ၣ် ကၠီၤလိာ်ကၠီၤပၤလၢခံလၢပျၢၤလံနီၤ တံထီၣ်ဝဲအဃိန့ၣ် ကဲဒၣ်ဃိၣ်သးလီၤ. သနာ်က့တမ့ၢ်လၢနတီၢ်သဲၣ်ဖးဃိၣ် နကထံၣ်ဘျီဃီဘၣ်ခွါဧၢ, အိၣ်လၢတၢ်ဖီလာ်န့ၣ်မးနီၤ နကဘၣ်ခိၣ်ထုးထီၣ်ဒံး, အဝဲသးသ့ၣ်ညါလီၤမးနီၤ. သနာ်က့သးဒုးတမ့ၢ်ဘၣ်ဆၢနသးဘၣ်, ဒ်သိးသးကဲဝဲထံမူနါထံယိယိဒုအသိးန့ၣ် တဲပျးနၤဒ်န့ၣ်လီၤ ကွၢ်တဝဲ တဘျီန့ၣ်နီၤ ဖးသးဂ့ၤကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤတဖျါဖိဒီးယ့ၤနီၤ ဖးသးဂ့ၤတဝဲကဲကွၢ်ဧၢ, တၢ်လၢနကဲဝဲနီၤ ဒ်သိးထံကစၢ် ပကတဲမးနီၤ ထံမူသ့ၣ်တဖၣ်န့ၣ် မ့ၢ်သုမံၤသုသၣ်အိၣ်ယၤဒီး မံၤသၣ်ဒုးအိၣ်လီၤမုၢ်ကွၢ် သနာ်က့ဘၣ်တၢ်ကိးသးမံၤလၢဖးနါထံ ဖးနါထံန့ၣ်ဝံၤလီၤ. ဒ်သိးပကဲဝဲနါထံနၤဧၢ ကိးလၢနါထံဒ်န့ၣ်ကဲလီၤမးတဝဲ တဘျီန့ၣ်နီၤ ခဲန့ၣ်ဒၣ် ခံဂၤန့ၣ်နီၤ တဲတကိးတၢ်ယၢ်ခီယၢ်ခီနၤ ဖးသးဂ့ၤကီၢ်န့ၣ် လီၤဂာ်ဒီးတမူတကိးတံၢ်နီၢ်တဂၤအသိးလီၤနီၤ. သနာ်က့န့ၣ်တဝဲ တၢ်ပျံၤတၢ်ဖုးတအိၣ်လီၤနၤဧၢ, ပှၤဘူးထီၣ်လၢဘူးထီၣ်လၢပကတဲမးနီၤ မုၢ်ဝါထီၣ်တပၤလီၤန့ၣ်တဝဲ ကဲခွါဧၢ, အဝဲဒီးမုၢ်မဲဝါဒုးလၢသးဂီၢ်ဒုးတညီနီၤ, သးဝဲသးဟးထီၣ်န့ၢ်လၢမုၢ်နၤဂီၢ်လီၤ. ကဲခွါဧၢ, သးက့ၤပာ်စၢၤလီၤ. နမဲာ်ချံမဲာ်ဒၣ်န့ၣ် လဲၤအိၣ်တကိးသးယံၤအီၤ ဖဲထံကျိတဘိန့ၣ်နီၤ, နတ့ထီၣ်ကမျၢၢ်ကုာ်တကုာ်အဆၢခိၣ်န့ၣ်, အဝဲန့ၣ်နီၤ နကထံၣ်သးလီၤနီၤ, သးလ့ၣ်လိၤလ့ၣ်ထီၣ်မဲာ်လီၤ. တဘျီန့ၣ်နီၤ ခဲန့ၣ် ကတဲာ်ကတီၤထီၣ်သးလီၤန့ၣ် နါထံဖးနါထံလီၤ, ပကိးလီၤဖးနါထံလီၤဝဲ. ဖးနါထံန့ၣ် စံၣ်လီၤကူညီကူညီနီၤ ထိၣ်လီၤခိၣ်ဖဲ ပကတဲမးနၤ ကိးဒၣ်ဖးသးဂ့ၤအလီၢ်န့ၣ် လီၤမၢ်လီၤဝဲ. ဖးသးဂ့ၤန့ၣ်နၤ ပှၤဂ့ၤဂုာ်မးကိၢ်ဒီးယ့ၢ်လီၤနီၤ, အ့ တၢ်ဝဲလီၤတူၢ်လီၤဆီရၤလီၤ, တၢ်လၢတၢ်သ့ၣ်တဖၣ်အံၤနီၤ အိၣ်ဒီးကစူၤကစၢ်လီၤနီၤ, သ့ၣ်ဖိဝၣ်ဖိထံကျိထံကွၢ်နီၤ, ဒ်သိးနဆိၣ်ကြီတၢ်ထူကြီတၢ်နီၤ, ဒ်သိးပကတဲမးနၤ ကဲထီၣ်တၢ်ဒဲးဒိးတၢ်ဒဲးဘးသ့လီၤယ့ၢ်လီၤနီၤ. ဖးသးဂ့ၤန့ၣ်နၤ ဃၣ်သးယၢ်ခီ ယၢ်ခီ ယၢ်ခီနီၤ ပှၤဘူးသးမံလီၤယ့ၢ်တဝဲ. တဘျီန့ၣ်နီၤ တီလီၤဒီးမံသပ့ၤမးသးန့ၣ်လီၤတဝဲ. ပှၤတၢ်တနံၤနီၤ ဖးသးဂ့ၤန့ၣ်နၤ လဲၤဆးလီၤက့ၤဝဲနီၤ ဃိၣ်ဒ်သိးကးထီၣ်ဝဲတၢ်သူတၢ်သၣ်လီၤန့ၣ်တဝဲ. ခဲန့ၣ်နီၤ ကးထီၣ်ဝဲလၢအသီတဝီနီၤ လီၢ်လံၤဖီဃးသ့ၣ်တဖၣ်န့ၣ်နီၤ ပာ်ဝဲဒ်နီၤတဝဲ. ထိၣ်ဖိလံၣ်ဖိနၤဧၢ တၢ်ပှၢ်ဒဲးအီၤဂ့ၤမးနၤ တၢ်သူတၢ်သၣ်မံသ့ၣ်တဖၣ်န့ၣ်မးနီၤ. ဖးသးဂ့ၤန့ၣ် တဝဲဒၣ်ပာ်ဝဲဒ်န့ၣ်နၤ လံၣ်ဖိဃဲဖိဟဲအီၣ်ဝဲတဝဲ တၢ်ပှၢ်ဂ့ၤမး. ဖးသးဂ့ၤန့ၣ် ကနၣ်တၢ်ယၢ်ခီ ယၢ်ခီနီၤ အီၣ်က့ၤဝဲတၢ်သူတၢ်သၣ်အိၣ်တ့ၢ်သ့ၣ်တဖၣ်မတၤလီၤန့ၣ်နီၤ. ပာ်လီၤသးကလဲၤလၢတဝီပူၤဝဲနီၤ ကလဲၤအိၣ်တကိးဝဲတဝီသူၣ်က့သးပှၢ်တဝီဒူတဝီဒီးယ့ၢ်တဝဲ. ထိၣ်လီၤခိၣ်န့ၣ်လဲၤလီၤတဝီပူၤလီၤတဝဲ ပှၤမၤသးကျဲဒုးပျီထီၣ်လံနီၤ ပှၤဒူဖိတဝီဖဲးပျီဝဲတဝဲ. ထိၣ်လီၤခိၣ်န့ၣ်နီၤ ဖျီ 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 ဖျီနၤ လဲၤတုၤလၢတဝီကတီၢ်ထံးဘျီနီၤ တဘျီန့ၣ်နၤ လဲၤအိၣ်တကိးဝဲတဝီသးပှၢ်နၤ. တဝီသးပှၢ်န့ၣ်ကွၢ်လီၤဘျါနၤ အပှၤဖိဒိၣ်သးဂ့ၤ ပၢထီၣ်လံမုၢ်တံၤဒဲး ဟဲထီၣ်ဟဲထီၣ်ဟဲထီၣ်. တဘျီန့ၣ် ဖးသးဂ့ၤန့ၣ် ဟံးနီၤဝဲန့ၣ် ဃဲ ဃဲ ဃဲနၤ. အပှၤဖါတံၢ်ဧၢ တၢ်လီၢ်တၢ်ကျဲဒီးဒုး ပှၤဘၣ်ဒီးဒုး ဒ်သိးတဲပူၤကွံာ်လၢညါဒုးဆူၣ်လီၤနီၤ သနာ်က့နၤ ပှၤမနၤကသးထံၣ်ဒီးမိၢ်လံၤမိၢ်ပှၢ်တဒုနၤတဝဲ. အ့ဟ့ ထံၣ်ဒီးမိၢ်လံၤမိၢ်ပှၢ်တဒုဒ်လဲၣ် ဖိဒိၣ်မၤသးဒ်လဲၣ်. ဖးသးဂ့ၤတဲပျးဝဲဒီး ဖဲအဝဲသ့ၣ်လဲၤဝဲထံကျိဖိတဘိနီၤ ကဲန့ၣ်အိၣ်ဒီးနါထံယိယိဖိတဒု, မ့ၢ်သၣ်ချံအိၣ်တတိၢ်နီၤ တဲပျးဝဲဒ်သိးဖးသးဂ့ၤထံၣ်ဝဲန့ၣ်တဝဲ. ဖးသးဂ့ၤတဲပျးဝဲတတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ. အပှၤအိၣ်ဝဲသု တၢ်လီၢ်တၢ်ကျဲဒီးန့ၣ် ဖိဒိၣ် မ့မ့ၢ်သးဒုးသးလဲၤမံတဂၤခံဂၤမးန့ၣ် လဲၤမံတဘူၣ်ဘၣ်နၤဧၢ. တၢ်သ့ၣ်တဖၣ်န့ၣ် တၢ်ဘီသိၣ်ထံၣ်ဘီသိၣ် နဆိၣ်ကြီတၢ်ထူကြီတၢ်နၤ, နမၤတၢ်တဂ့ၤတဝါဒုးတညီဘၣ် ဖိဒိၣ်ဧၢ တၢ်သ့ၣ်တဖၣ်န့ၣ် တၢ်လီၢ်ဆူၣ်ဒီးယ့ၤ, တၢ်လီၢ်ဆူၣ်ဆူၣ်လၢပကတဲဘၣ်နီၤ နမ့ၢ်မၤတၢ်ဂ့ၤတၢ်ဝါဒုးတမၤကြီနၤဒီးယ့ၢ်ဘၣ်. အဝဲန့ၣ်ယၤဝဲန့ၣ်ယၤ ဖါတံၢ် သးဆိကမိၣ်ဒီးဒ်န့ၣ်န့ၣ်မးနီၤ. ခဲန့ၣ်နီၤ ဆ့နီၤတဲကွၢ်နၤတဝီသးပှၢ်န့ၣ်နီၤ အီထံအီနိအီဝဲဒ်သိးဘီက့ၣ်တံၢ်ချီမတၤဝံၤဘျီနီၤ ဖးသးဂ့ၤတဲဝဲကဲဖါတံၢ်ဧၢ မ့မ့ၢ်န့ၣ်ဒီးကက့ၤထီၣ်ဆိပာ်စၢၤလၢဃိလီၤတဝဲ. ဖးသးဂ့ၤန့ၣ်နီၤ ထိၣ်လီၤခိၣ်လီၤန့ၣ် က့ၤထီၣ်ဝဲလၢဃိန့ၣ်လီၤနီၤ. မၤပျီတၢ်ဒ်န့ၣ်နီၤ ပှၤတၢ်သူတၢ်သၣ်ဒုးအိၣ်တ့ၢ်ဒီဒူၣ်န့ၣ်နီၤ လုၢ်အီၣ်သးသမူလၢတၢ်သူတၢ်သၣ်လီၤ ပှၤဒူတဝဲထီၣ်ကၠီန့ၢ်အီၤတဝဲ. တဘျီန့ၣ်နၤ ဖးသးဂ့ၤနၤ ကနၣ်တၢ်ယၢ်ခီ ယၢ်ခီနၤ သးမ့ၢ်အိၣ်ဒံးဒုးတသ့ဘၣ်နီၤ ဖုဖးဒိၣ်ဂၤမ့ၢ်ကပာ်ယၤဖးယံာ်ယၤဒီးတဲဘၣ်လီၤယ့ၢ်ဘၣ်. အဝဲသးကဘၣ်သူၣ်လီၤပာ်ဘၣ်ဃးလၢဘီက့ၣ်တကွံနဲနီၤ ဘၣ်ဃးလၢတၢ်ဖိတၢ်လံၤလၢခံကဒိၣ်ထီၣ် ဒ်သိးကအီၣ်ဘၣ်အီဘၣ်အဂီၢ်မးနီၤ သနာ်က့ဒုးကဘၣ်ဃုကျဲတဘိဘိနၤဧၢ, အိၣ်ယၤတသ့ဘၣ်မးနီၤ. လူၤကွၢ်ဝဲဖဲတၢ်ကပိာ်တၢ်ကပၤန့ၣ်နၤ ဘၣ်ဃးလၢဟီၣ်ခိၣ်ညၣ်ဒီးဂ့ၤဒီးယ့ၢ် လၢကသူၣ်တၢ်ဖျးတၢ်အဂီၢ်ဒ်န့ၣ်တဝဲ. တဘျီန့ၣ်နၤ လူၤမၤပျီဝဲကွၢ်နီၣ်ကွၢ်ဃါဝဲနီၤ လၢကသူၣ်ကွံမ့ၢ်ဂ့ၤ ဘီက့ၣ်ခုၣ်ကလၢ်နီၤ ခုသ့ၣ်နွဲၣ်သ့ၣ်နီၤ ကွၢ်နီၣ်ကွၢ်ဃါဝဲအလီၢ်မူးမူးနီၢ်နီၢ်လီၤန့ၣ်နၤ. တၢ်တနံၤလီၤဘှံးန့ၢ်အီၤ တၢ်လီၤဘှံးထီၣ်တစဲးဖိဒီးယ့ၢ်တဝဲ. တီၢ်လီၤဒီးမံလီၤနီၢ်သူၣ်နီၢ်သးဘၣ် တနီၤမၤက့ၤမုၢ်ဖးဆါဘၣ်တဝဲ. ပှၤတဘျီန့ၣ်နီၤ မၤသးဒ်သိးတၢ်ကလုၢ်သီၣ်တခါတဝဲ. အၢ ကၠီ အၢ ကၠီဧၢ, အဲၣ်ဒိးကိးအိၣ်ကိးနၤဘျး ကၠီတဝဲ. ဖးသးဂ့ၤတနီၢ်သူၣ်နီၢ်သးဘၣ် နတၢ်ကိးခံဝီသၢဝီလီၤန့ၣ်နီၤ ပှၤမၤသးလၢပျုၤန့ၣ်နၤဧၢတဝဲ. ထံၣ်ဝဲတၢ်ပိာ်မုၣ်ဖိတဂၤဒိၣ်တၢ်ဂ့ၤမး နတၢ်ဝၢ်စုလဲၤလိၣ်တဝဲ. တၢ်ဝၢ်စုနာ်က့သ့ၣ်န့ၣ်နီၤ လၢပကတဲမးနၤခိၣ်အီၤန့ၣ် နၢ်ဟူဝဲကိးတၢ်တဂၤလီၤန့ၣ် ကစၢ်န့ၣ်နီၣ်သးဒီးယလီၤတဝဲ နီၣ်သးလီၤနၤဧၢ, မုၢ်ဂၤလီၤ, သးလီၤသးလီၤတဝဲ, အ့ တဖျီ, သးအံၤမ့ၢ်တၢ်ချၢၣ်ခိၣ်န့ၣ် ကစၢ်လဲၣ်ကၠီတဝဲ, ချၢၣ်ကစၢ်အီၤ, ကဲ ယဟဲထီၣ်လၢနဒဲပူၤဒုးဘၣ်နီၤ ယလဲၤထီၣ်ညီဝဲအံၤ ကၠီဧၢ အဲၣ်ဒိးတဲတကိးနၤယ့ၤ, သနာ်က့နၤ သးအိၣ်တၢ်လီၢ်တၢ်ကျဲဒီးဒုးတမံၤလၢအနံၣ်လါယံာ်ထၢဒံးဘၣ်မးနီၤ, သးဟဲအိၣ်န့ၢ်ဝဲဒၣ်ဖဲမီၤန့ၣ်လီၤမးနီၤ, သးဟဲအိၣ်ဖဲနမဲာ်ညါစဲးလီၤဒီး တကၠိၣ်ဒီးနဟဲအိၣ်ဒီးယ့ၢ်လီၤ, လဲၤတဲသကိးဒၣ်သးလၢချၢၣ်ခိၣ်န့ၣ် ခီၣ်ထံးန့ၣ်မးနီၤ အဲၣ်ဒိးတဲတကိးနၤတဝဲ ပှၢ်ဖးသးဂ့ၤကွၢ်လီၤန့ၣ်နီၤ အိၣ်မးဝါကျ့နီၤ ညၣ်ဝါဖံးအီၤဒ်သိးမံမီၢ်ဝဲတၢ်ကွဲအီၤန့ၣ်တဝဲ, ဒိၣ်တၢ်ဂ့ၤတပှၢ်န့ၣ်နီၤ တလီၤဆီဒီးနၤသမံမုၣ်လၢမူခိၣ်ဘၣ်တဝဲ, ဒီးက့ၢ်ဒီးဂီၤဒီးဒုၣ်ဒီးဒ့နီၤ ခိၣ်သူခိၣ်လၢ်ဖးထီတဝဲ, ကူတၢ်ကၤတၢ်န့ၣ် လီၤဆီဒီးမ့ၢ်သမံမုၣ်ဂဲၤကလံၣ်ဘၣ်နၤဧၢ ပှၢ်ဖးသးဂ့ၤန့ၣ် ကွၢ်ခိၣ်ကွၢ်နၢ်နၤ, အၢယၤအၢယၤ, ဖးသးဂ့ၤန့ၣ်နီၤ တပာ်သူၣ်ပာ်သးနီတမံၤဘၣ်နီၤ, ဆိကမိၣ်ဝဲဒုး တၢ်သ့ၣ်တဖၣ်ဒုးပာ်မူပာ်သကိးသ့လီၤတဝဲ, က့ၤလီၤဝဲကိညီကိညီလၢနၤ ပိာ်ထီၣ်ဝဲတၢ်ပိာ်မုၣ်အခံတဝဲ, တဘျီန့ၣ်နီၤ ပိာ် ပိာ်ပိာ်ပိာ်တဖျၢၣ်ဝဲနၤဧၢ, ပှၤကလံၤဟဲကသုကသုနီၤ ပှၤနၢမူန့ၣ် နၢမူတပှၢ်န့ၣ်တဝဲ မ့ၢ်နၢမူတၢ်ပိာ်မုၣ်အကၠိဧါ မ့ၢ်နၢမူ မ့ၢ်ဖီအိၣ်လၢသ့ၣ်ခံဂၤဒုးတဲတဘၣ်ဘၣ်. ဖးသးဂ့ၤလူၤကွၢ်ဝဲချၢၣ်ခံမ့ၢ်ဂ့ၤနီၤ သ့ၣ်ကိးခိၣ်ဒဲးနၤဒ့တရၣ်လိၤန့ၣ် ဖီဒုးနၢအီၤတအိၣ်နီခိၣ်ဘၣ်တဝဲ တဘျီန့ၣ် တၢ်ပိာ်မုၣ်ဂၤတကဲကၠီဧၢ ဆ့ၣ်နီၤနီၤ ခဲန့ၣ်နၤ ဖးသးဂ့ၤဆ့ၣ်နီၤဃဲဃဲဃဲနီၤ, ခဲန့ၣ်တၢ်ပိာ်မုၣ်ဂၤတဲထီၣ်ဒ်လဲၣ် အဝဲနီၤ 7 နံၣ်မ့ၢ်ပှဲၤန့ၣ် ပကဘၣ်ပျီလီၢ်ပျီကျဲလီၤမးနီၤ, သးဝဲဘၣ်ဃးလၢသးအိၣ်ခိးတၢ်ချၢၣ်တခိၣ်လီၤကၠီ, ပဝဲဒၣ်မ့ၢ်တၢ်ပျုၤမ့ၢ်တၢ်စှၤလီၤမးနီၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤသုဘၣ်, 7 နံၣ်မ့ၢ်ပှဲၤန့ၣ်ဘၣ်ပျီ ပကတဲမးနီၤ ချၢၣ်လၢအဂၤတခိၣ်လီၤ. တချုးပျီလၢချၢၣ်လၢအဂၤတခိၣ်ဒံးဘၣ်န့ၣ် သနာ်က့ ပကဘၣ်က့ၤဝဲဒၣ်လၢပျုၤတဝီ, က့ၤလၢပျုၤတဝီလီၤန့ၣ်နၤ, ချၢၣ်မၤသးလၢအဂံၢ်မ့ၢ်လီၤစဲးအဒ့လိၤဒ်အံၤ, တက့ၢ်လၢနီၤ ပှၤမၢဖဲအိၣ်ခိးလီၤ, 7 နံၣ် 7 နံၣ်မးနီၤ တခိၣ်န့ၣ်ဘၣ်ခိး 7 နံၣ် 7 နံၣ်တဝဲ, 7 နံၣ်မ့ၢ်ပှဲၤလီၤဘၣ်ပျီလီၤနီၤ, ဖးသးဂ့ၤန့ၣ် ကနၣ်ဒၣ်ယၤခီ ယၤခီ ယၤခီနၤ, အပှၤ တမ့ၢ်ဘၣ်နၤဒ့မုၣ်နၤတဂၤအံၤ နသုအိၣ်ဖဲသ့ၣ်ခံနီၤ ကဲဒၣ်ဒ်သိးချၢၣ်ကစၢ်န့ၣ်နၤဧၢ, မ့ၢ်သုအီၣ်ယုၢ်မနုၤလဲၣ်နၤဧၢ, နသုအိၣ် 7 နံၣ် 7 နံၣ်ဘၢၣ်စၢၤယၤမးနီၤ. တၢ်လၢပကဲဝဲချၢၣ်ကစၢ်အံၤနီၤ, တနံၤတဘျီ မ့တမ့ၢ်ဘၣ်နီၤ တနံၤခံဘျီ တၢ်မ့ၢ်သူၣ်ဝံၤလီၤဘဲအီၣ်ပှၤန့ၣ်, ပက့ၤအီၣ်တၢ်လၢပျုၤတုၤလီၤမးနီၤ, ပတအီၣ်ကျိၤအီၣ်ကြီတၢ်ဒ်သိးပှၤမုၢ်ဆ့ၣ်မုၢ်အီၣ်ဘၣ် ကၠီဧၢ, ပတၢ်အီၣ်တၢ်အီသ့ၣ်တဖၣ်ဒ်သိးသုဘၣ်မးနီၤ, ပတၢ်အီၣ်တၢ်အီသ့ၣ်တဖၣ်မ့ၢ်ဘၣ်တဲန့ၣ်နၤ ဘၣ်ဃးလၢပတီၢ်မ့ၢ်ထီသ့ၣ်တဖၣ်န့ၣ် နအီၣ်တဘျီန့ၣ်နၤ တူၢ်ဒီနံၣ်လီၤမးနီၤ, သနာ်က့မ့ၢ်လၢယိယိဖိသ့ၣ်တဖၣ်န့ၣ်နၤ လီၤဘဲအီၣ်က့ၤ တဘျီတခီၣ်နီၤ တနံၤတဘျီခံဘျီ, သနာ်က့မ့ၢ်လၢပတီၢ်ထီသ့ၣ်တဖၣ်န့ၣ် အီၣ်တဘျီလီၤနီၤ ဟုၣ်ဝဲကးဝဲဒီနံၣ်လီၤတဝဲ ပှၤစ့ပံၤယၤဝဲနီၤ ဖးသးဂ့ၤတတီၤ တတီၤနီၤ တဆီဆီနၤဧၢ, တၢ်ဂ့ၤတၢ်ဝါတမံၤနီၤယလီၤနီၤ တုၤလၢနီၤ နဲဖျါထီၣ်အသးယိယိဝဲဒ်အံၤ, အတမ့ၢ်ဘၣ်နၤ ဘၣ်တၢ်ကိးတမံၤမတၤလဲၣ် နဒ့မုၣ်နၤတဂၤအံၤ, အဝဲဒုးမ့ၢ်ဘၣ်တဲလိၤလိၤန့ၣ်မးနီၤ အဝဲနံၤနီၢ်ကမိၣ်မိၣ်နီၤ ဖးသးဂ့ၤကးဝဲအမံၤသၣ်န့ၣ်, သနာ်က့န့ၣ်နီၤ ကိးသးလၢနီၢ်မုၢ်ချၢၣ်မးနီၤ, ကိးသးလၢနီၢ်မုၢ်ချၢၣ်န့ၣ်ဝံၤလီၤကၠီတဝဲ သးဒုးသးသ့ၣ်ညါနမံၤလဲၣ်ကၠီတဝဲ နံၤနီၢ်ကမိၣ်ကမိၣ်နီၤ, နမံၤဖးသးဂ့ၤတမ့ၢ်ယၤဒီး, နလဲၤသ့ၣ်ညါယမံၤနီၤယလဲၣ်, ယသ့ၣ်ညါနမံၤဝဲ သုလ့ၣ်လိၤလ့ၣ်ထီၣ်နီၤ ဒ်သိးဟးထီၣ်ဟးလီၤဖဲအံၤ သးထံၣ်သုမးမးလီၤမးနီၤ, သနာ်က့ဒ်သိးသးနတဲနီၤ နဲဖျါထီၣ်သးသးဝဲ သးအိၣ်ဖဲသးဟံၣ်ဖးဒိၣ်တအိၣ်အခံလီၤတဝဲ အနီၢ်ကီၢ်န့ၣ်မ့ၢ်ဒၣ်ပဟံၣ်လီၤမးနီၤ ဘၣ်အိၣ် 7 နံၣ် 7 နံၣ်ဝဲ, တဲပျးဝဲဒ်န့ၣ်လီၤနၤ ပှၤတဖျါဘိနၤဧၢ, မၤသးကတဲတကိးတၢ်နီၤ ကလဲၤဖးထီဒံးဘၣ်ဒီးဆိကမိၣ်န့ၣ်, နၢ်ဟူတၢ်လၢတဝီသးပှၢ်ကိးတၢ်တဝဲ, ဖိဒိၣ်သးဂ့ၤ, ဖိဒိၣ်သးဂ့ၤနၤ, ပှၤတဘျီဖးသးဂ့ၤနၤ ဂဲၤထၢၣ်မၤရီနီၤ, ဒ့မုၣ်ဧၢ ပှၤဟဲကိးသးတဂၤတဝဲ, ကၠီမ့ၢ်ဒ်န့ၣ် ယကမၤလီၤမၢ်သးသးလီၤတဝဲ, တဘျီန့ၣ်နၤ ကလံၤန့ၣ်အိၣ်နီၤဟိ တၢ်ပိာ်မုၣ်ဂၤလီၤဂာ်ဒ်သိးပကတဲမးနီၤ, တၢ်ကမှံၤဖိန့ၣ်တဝဲ, ပကတဲမးလီၤမၢ်ဘျီဃီလီၤ ဝံၤ ဖးသးဂ့ၤဆိကမိၣ်လီၢ်ခံတကုာ်နၤဧၢ, ဝဲလီၤမၢ်တဂၤထံၣ်မဲာ်သၣ်လံခံနၤ, တဘျီန့ၣ်နီၤ ခဲန့ၣ်နၤ တဝီသးပှၢ်တဝၤဒူဝဲတအိၣ်တဂၤခံဂၤလီၤက့ၤ ဟ့ ဖိဒိၣ်, နတအိၣ်လၢဒဲယၤလဲၤဖဲလဲၣ်, ဟ့ ဖါတံၢ်ဧၢ သးအိၣ်လၢချၢခီၣ်ထံးတဝဲ, ဟ့ ဖိဒိၣ်ဧၢ လိၣ်တၢ်မၤစၢၤတစဲးဖိတဝဲ, အံၤဟ့ လိၣ်တၢ်မၤစၢၤဒ်လဲၣ်, အပှၤမၤချ့မၤချ့တဝဲ, ပှၤဖးသးဂ့ၤန့ၣ် ဂဲၤထၢၣ်မၤကျီနၤဧၢ, ကလဲၤစံၣ်မးလၢတဝီသးပှၢ်န့ၣ် ဆွးဆွးဆွးဒီးလီၤတံၢ် ကဲထီၣ်သးဒ်လဲၣ်, ပှၤလၢတဝီပူၤန့ၣ်, မ့ၢ်မုၢ်ဂၤလဲၣ်တဲတဘၣ်ဝဲနၤ, ဆဲးယီၢ်ဒီဒူၣ်န့ၣ်, လိၣ်တီၢ်ဝါထွံၣ်လိၣ်တီၢ်ဝါထီနၤဧၢ, ပှၤမၤဘူးတဘူၣ်ဘၣ် ဒူမးနၤဧၢ လူၤကျီဝဲဟံၣ်ထူၣ်ဒီးဃဲနၤဧၢ, လူၤတီၢ်ဖိဒံဖိသၣ်နၤ, ပှၤဖိလံၤဖိပှၢ်သ့ၣ်တဖၣ်ဒီဒူၣ်ဒီထၢ ပြဲးတဘူၣ်နီတဂၤဘၣ် ဆိကမိၣ်တဝဲ ပှၤဘၣ်သးဂ့ၤန့ၣ်နၤ ဒွးထံဒွးဆးနၢ်တဘၣ်ဘၣ်နၤဧၢ, ကွၢ်ခိၣ်ကွၢ်နၢ်နၤ ထံၣ်ယၤဒၣ်ယၤကီယၤကီနၤ, အၢယၤအၢယၤ လီၤကွၢ်ကွၢ်တဘျီဖိ, အပှၤဝဲဒုး ဘၣ်ဒုး တဝီလၢပူၤပှၤမ့ၢ်နၢၤဒၣ်ဒုးအိၣ်နၤတဂၤလီၤဖိဒိၣ်ဧၢ, ဘၣ်ဒီးဃၣ်ဃၢၤဒုးတအိၣ်နီတဂၤဘၣ်, ကဲကဲကဲ မၤချ့မၤချ့မၤချ့ ပှၤဘၣ်သးဂ့ၤန့ၣ်နီၤ နၢ်ဟူကၠိဝဲလၢတဝီပူၤန့ၣ်နီၤ, ပှၤကလုၢ်သီၣ်မၤနၤဧၢ, ပလၢပၢ်လၢ်နီၤ ဖဲဝဲအိၣ်န့ၣ်သီကဒၢကဒၢနၤ, ဒုးဖျီၣ်ဒၣ်အံၤ ဒီးတၢ်ခံးလံဒီး တမၤလၢဒူလၢဒဲ မၤလၢချၢခီၣ်ထံးဒီး, ဒီးလူၤစၢ်ကွၢ်ဒၣ်ဒ်လဲၣ် ဖါတံၢ်မံန့ၢ်ဘၣ်ကဲ, တဲအါတဲပိၢ်တဂ့ၤ ပကထိလီၤကျိတဝီပူၤလီၤတဝဲ တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ထိလီၤကိၣ်ဖဲတဝီပူၤန့ၣ်တဝဲ, တအုလီၤဖဲတဝီကတီၢ်ထံးလီၤန့ၣ်နၤဧၢ, ဝဲဝဲဖှီၣ်တဆါဘၣ်နၤ ဒီးနီၢ်ကံနၤဧၢ ဒီးဃဲၤဒီးကွၢ်နၤ, ဝဲဒူဟုနီၤ ဃါထီၣ်ညါပိာ်ပိာ်နၤ, ဝဲတဘျီန့ၣ်နီၤ လူၤကွၢ်ညီတဂၤဘၣ်တဂၤန့ၣ် နၤနီၢ်ထံလီၤနၢ်ထံလီၤနၤဧၢ မဲာ်သၣ်မၤဂီၤအိၣ်တဝဲ ပှၤလီၤဂာ်ဒ်သိးခိၣ်ဖုရူနၢ်ဖးရၣ်နီၤ ဘၣ်ဒီးတၢ်ပံတၢ်ကျၢၤတဂၤဒီးယ့ၢ်လီၤဒီးတဲတဘၣ်ဒီးယ့ၢ်ဘၣ်တဝဲ, ပှၤဝဲဒူဖိတဝီသ့ၣ်တဖၣ်နၤဧၢ ဝဲတံၢ်အီၤဝဲဆွးနၤတဖျဲဖိနၤဧၢ, ဖးသးဂ့ၤန့ၣ်နီၤ ကဲန့ၣ်ကွၢ်ဃီအီၤန့ၣ်နၤဧၢ, အ့ဟ့ၣ်နၤခွါဒီး ပဖိမုၣ်တကွၢ်နၤနၤဧၢ, ပှၤဘၣ်မံဘၣ်ဂဲၤဒီးမ့ၢ်တအိၣ်က့ၢ်ဒူတဝီဖဲလဲၣ်, ပှၤတဒူဖးသးဂ့ၤန့ၣ်နီၤ ကလုၢ်သီၣ်ထီၣ်ဒ်န့ၣ်လီၤန့ၣ်တဝဲ, ကွၢ်ဃီဝဲဖးသးဂ့ၤန့ၣ် သးတဖိမၤစွံစွံနၤဧၢ ထုးထီၣ်ဝဲဒီးဃဲၤတဘ့ၣ်နၤ, ကဲအဝဲအံၤနီၤ နၤန့ၣ်ဖးသးဂ့ၤတမ့ၢ်ယၤဒီး, သးန့ၣ်ဖးသးဂ့ၤလီၤ, နၤန့ၣ်ဖးသးဂ့ၤန့ၣ် အဝဲနၤတသးဒုး တနံၤညါဘၣ်တိၢ်နီၣ်သးလီၤန့ၣ် ကဘၣ်မၤလိာ်သး ဖဲကမၤလိာ်သးလီၤမးနီၤ, ကဘၣ်ကျီဧါ ကဘၣ်ထိဧါ ကဘၣ်ကနိဧါ, သးလိၣ်ဝဲနၤဖးယံာ်လံနၤဧၢ နၤဝဲအံၤ ပှၤတဘျီန့ၣ် ဖးသးဂ့ၤန့ၣ် ကွၢ်ထံအီၤမူၢ်နီၢ်လီၤန့ၣ် ဖးသးဂ့ၤတဲအီၤဒီးယံၤနၤဧၢ, မ့ၢ်ယကမၤကမၣ်နီၤဒဲးကွၢ် နအဲၣ်ဒိးဟဲတီၢ်ပြူတၢ်လၢတဝီဖျၢၣ်ပူၤက့ၤနၤ, တၢ်ကမူးတၢ်ကမၣ်န့ၣ်တဲတဂ့ၤ အဝဲအံၤနၤဧၢ, သးဝဲလၢသးဒူသးတဝီတဝီဖးဒိၣ်လီၤန့ၣ်, ဖဲမုၢ်ဂၤနီၣ်မံသွံနီၤ အိၣ်ဝဲတဝီဖျၢၣ်န့ၣ်နီၤ, သးဝဲဘၣ်ဃးလၢသးဒ့ဖိလၢညါတၢ်ဖံးတၢ်မၤသ့ၣ်တဖၣ်န့ၣ် နလဲၤမၤဟးဂီၤနဖုဖးဒိၣ်တမ့ၢ်ယၤဒီး, အဝဲသးအိၣ်လၢပကတဲမးနီၤ တဝီဖးဒိၣ်ဖျၢၣ်န့ၣ် အကတီၢ်ထံးဖဲန့ၣ် ဘၣ်လၢသးအိၣ်လၢဃုာ်လၢသံၣ်ပူၤမးနီၤ တၢ်ဖံးတၢ်မၤအါထီၣ်က့ၤ, သးက့ၤဒီးလၢသးကစၢ်ဒူကစၢ်တဝီနီၤ, ဘၣ်ဃးလၢသးပုၢ်အတၢ်ဖံးတၢ်မၤသ့ၣ်တဖၣ်န့ၣ်, ပှၤမၤဟးဂီၤသးတၢ်ဒုးသးသးတမုာ်ဘၣ် အဃိန့ၣ်သးဟဲထီၣ်လူၤနၤလီၤမးနီၤ. ဖးသးဂ့ၤကနၣ်တၢ်ယၢ်ခီယၢ်ခီနီၤ အပှၤကွၢ်ဧၢ, မ့ၢ်တဲညီနၤလိၤလိၤဒီးတၢ်ဝံၤဒီးတၢ်ဝံၤ တၢ်တဲန့ၣ်တၢ်တဲ, တၢ်လၢတၢ်အၢတၢ်သီန့ၣ် ပှၤတမၤဝဲတဘၢဘၢအံၤညါဘၣ်, အဝဲဒီးအိၣ်ခုၣ်အိၣ်ဘါလီၤက့ၤနကပၢၤနီၤ အိၣ်ဘှံးအိၣ်သါက့ၤ အါ တဲအါတဲပိၢ်တၢ်တဂ့ၤ တဲအါတဲပိၢ်တၢ်တဂ့ၤ, ကဲပှၤဒူဖိတဝီဖိ, အဝဲအံၤနီၤ တနၤညါသးကကျဲၤဖးသးဂ့ၤဂၤလီၤဝဲ, ဘၣ်ဃးလၢနသုန့ၣ်သးတကျဲၤနီတဂၤဘၣ် အိၣ်လၢသုလီၢ်သုကျဲန့ၣ်, ပှၤတဘျီန့ၣ်နီၤ တဖိဝဲဖးသးဂ့ၤလီၤဝဲ, လၢတဖိဝဲဖးသးဂ့ၤလီၤန့ၣ်နၤဧၢ ပှၤဒူဖိတဝီတငီၢ်တဘူၣ်လီၤယ့ၢ်ဘၣ် ဆိကမိၣ်လီၤဝဲ, ပှၤမ့ၢ်တငီၢ်ဒုးပှၤဃဲၤမ့ၢ်တပၣ်ဒုးပှၤတငီၢ်ဒီဒူၣ်ပှၤတငီၢ်ဘူးလီၤတဝဲ, သနာ်က့အိၣ်ဒီးဃဲၤတဘ့ၣ်ပှၤကျီတၢ်စုချ့မးဝဲတဂၤတဝဲ, ကျီလံၤကျီလီၤတၢ်သ့သါဒီး ကဲဒီးတဲတဘၣ်ဒီးယ့ၢ်ဘၣ်တဝဲ, တဘျီန့ၣ်နီၤ ဟဲကံၣ်မး တအိၣ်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 နီၤ တဘိတယံၤဒီးဖးသးဂ့ၤန့ၣ်နီၤ, ဖးသးဂ့ၤန့ၣ်ခးလီၤဘိးဘိးလီၤနၤဧၢ, တဘျီန့ၣ်တၢ်ယါအီၤဒီးဃဲၤန့ၣ် ဖးသးဂ့ၤဖီဝဲဃဲၤကနၣ်န့ၣ်ကၠီနၤ, ပှၤခံဂၤန့ၣ်ထီၣ်ထူနၤဧၢတဝဲ, တဘျီန့ၣ်နီၤ ပှဲၤပြၢထီၣ်လံနၤ သီၣ်မးဖံးပူၤပာ်နၤဧၢ, လူၤကျီဖးသးဂ့ၤ ဖးသးဂ့ၤပလဲၢ်နၤ ဖးသးဂ့ၤဖီၣ်ကိးဘိဝ့ၢ်နၤဧၢ ဖျိးတဆံးမး, ပှၤဖျိးဟးဟးလီၤယ့ၢ်လီၤတဝဲ လူၤကျီဝ့ၢ်ကျီဝီၤ ဖးသးဂ့ၤနၤ ပလဲၢ်နၤဧၢ တခွဲထီၣ်စုတခွဲခီၣ်ခီၣ်နၤဧၢ ဆဲးဒ့ခံအီၣ်ဃီသးမး တလီၤဆီဒီးမ့ၢ်သးဂ့ၤကလံၣ်နၤဧၢ, တဖျဲဖိနၤ လူၤကျီဝဲဖးသးဂ့ၤတဘၣ်လီၤန့ၣ်နီၤ, ပှၤတဘျီန့ၣ်နီၤ ဘၣ်ဒီးလီၤဘှံးလီၤတီၤထီၣ်ကယီကယီယၤဒီးတဲတဘၣ်လီၤယီၤမးနၤဧၢ, တၢ်လီၤဝဲဃဲၤဝဲန့ၣ် ထါအံၤကျဲကျဲနၤ, အပှၤလူၤကျီနၤန့ၣ်ဃဲၤလဲၤလူၤကျီနဘၣ်မးနၤန့ၣ် ပလဲၢ်ဂ့ၤမး တလီၤဆီဒီးမ့ၢ်သးဂ့ၤကလံၣ်ဘၣ်, ကဲမၤလၢစုခိၣ်သၣ်လံတဝဲ ပှၤတဘျီန့ၣ် လါတစုခိၣ်သၣ်လံ, နၤနၤထိယၤထိနၤ ပှၤဝဲဒူဖိတဝီသ့ၣ်တဖၣ်န့ၣ် နၤဝဲတံၢ်မးတၢ်နၤဧၢ, ကြၢးမးဧၢဧၢနၤ, ဖိဒိၣ်သးဂ့ၤထိ ထိ ဖိဒိၣ်သးဂ့ၤထိနၤ, ပှၤတဘျီန့ၣ် ပလၢပၢ်လၢ်နၤ နၤထိယၤထိ နၤထိယၤထိနၤ, ပှၤတဖျဲဖိနၤဧၢ, ကွၢ်ဝဲဖးသးဂ့ၤန့ၣ်နၤဧၢ, လါဝဲဖးသးဂ့ၤမဲာ်တကွီၤန့ၣ် ပာ်လၢ ပှၤဖးသးဂ့ၤဆိကမိၣ်လီၢ်ခံတကုာ်နၤဧၢ ပှၤဖးသးဂ့ၤဘၣ်ဝဲတီတီဖဲအမဲာ်သၣ်လီၤန့ၣ်နီၤ, ပှၤကသံၣ်ပဲအ့ၣ်ထီၣ်လံတဝဲ, ကသံၣ်ထီၣ်လံနၤဧၢ, မိၢ်မှံ မိၢ်မှံနီၤ ဘ့ၣ်တ့ၢ်တၢၢ်ထီၣ်နၤဧၢ, ကွၢ်က့ၤဝဲနၤဖျါဒုးကထဲသိးတၢ်ခံသးတဘ့ၣ်လီၤတဝဲ, ဒီးပှံထီၣ်ပၠးနၤဧၢ, ဒီးမုၢ်နၤတၢ်က့ၤနီၤ အိၣ်ဘှံးအိၣ်သါကလုာ်ဘၣ်နၤ, တဘျီန့ၣ် ဖးသးဂ့ၤတဲဝဲအ့ၣ်ဟ့ၣ်နၤ မ့ၢ်နဃးဃ့ယါနၤ လၢတဖိဝဲဖးသးဂ့ၤဘျီန့ၣ် ဖးသးဂ့ၤဖီၣ်ဝဲယီၢ်ဒ့တဝဲ, ဖးသးဂ့ၤတထိနီတမံၤဘၣ် ကၢလီၤဝဲလီၤတဝဲ ဖီၣ်န့ၢ်ယီၢ်ဒ့န့ၣ် တၢၢ်လီၤဖီနၤ, ဖီၣ်န့ၢ်ယီၢ်ဒ့န့ၣ် တၢၢ်လီၤဖီ, ဖီၣ်န့ၢ်ယီၢ်ဒ့န့ၣ် တၢၢ်လီၤဖီဒီး, ဟးသးဂ့ၤ ပကတဲမးနီၤ ဖီယီၢ်ဒ့စၢၤဝ့ၢ်စၢၤဝီၤလဲၤလိာ်လီၤနၤဧၢ, ဘၣ်ဒီးယီၢ်ဒ့ဒီးဃံဒုးဘၣ်ဒီးကတဘှံးညီကယီယၤဒီးတဲတဘၣ်ဘၣ်နၤဧၢ, အိၣ်ဒီးတၢ်ဖံးတၢ်ကျၢၤတမံၤဒီးယီၢ်ဘၣ်န့ၣ် ပှၤဖးသးဂ့ၤနၤဧၢ, လူၤတွံၢ်ဝံၤတ့ၢ်ဝီၤအီၤဒီး ကၠိတခိၣ်တဝံၣ်အီၤနၤဧၢ, ပှၤကနၣ်တလိၤညါလၢၤဘၣ် ဘၣ်အၢဒီဒုနၤဧၢ, ပှၤတဘျီန့ၣ်ကလုၢ်လီၤကပၤလံတဝဲ, အါပှၤခွါဧၢ, အဝဲဒုးဟိဟိလီၤ, ပှၤနတၢ်ဂ့ၤတၢ်ဝါအိၣ်လၢနလိၤကဒီးဖးဆူညါနၤဧၢ, မ့ၢ်ခွါဒုးခွါအ့ၣ်နၤတန့ၢ်ဘၣ် မ့မ့ၢ်ပကတဲမးနီၤ ခွါဒုးမ့ၢ်ဒၣ်လၢၢ်လီၤမးနီၤ, မ့မ့ၢ်နၤဒုးမ့ၢ်ဒၣ်လၢထးလီၤ ခွါဧၢ, အဝဲဒီးပျၢ်သး, အဝဲဒုးမ့ၢ်ကရူၢ်ကမၣ်မ့ၢ်ဂ့ၤနီၤ သနာ်က့န့ၣ် ပာ်တ့ၢ်ပာ်ကမၣ်ခွါတဂ့ၤ, ခွါဝဲဒုး လၢပူၤကွံာ်လၢညါနီၤ န့ၢ်ဝဲသရၣ်တဂၤလီၤက့ၤ, တၢ်ဖံးတၢ်ကျၢၤဘၣ်ဃးလၢ ခးဒီးထီၣ်ချီတနုာ်နီၤ, ဘၣ်ဃးလၢပှၤကူၣ်အကူၣ်သီတဂ့ၤတန့ၢ်ဘၣ် ခွါတၢ်အံၤကၢ်န့ၣ်နၤဒ် အဃိန့ၣ်တၢ်အံၤဆိကမိၣ်နၤဧၢ, ခွါသ့ၣ်ညါတဘျီဃီလီၤမးနီၤ, ကဂဲၤနၤထဲလဲၣ်ထဲလဲၣ်ဘၣ်ဆၣ်န့ၣ်ကတန့ၢ်ဘၣ်, အဝဲန့ၣ်က့ၤဂဲၤကဒါယၤဒုး ပှၤသးယီၢ်ဒ့ပံပၢ်ခိၣ်, ဂုာ်ဘ့ၣ်ဃံသ့ၣ်တဖၣ်ပြိးထီၣ်ကယီယီလံ, ခွါတမ့ၢ်ဂုာ်ကျဲးစၢးစၢးထံးသးလဲၤလိာ်ဒုးသးသံလီၤတဝဲ တ့ထီၣ်န့ၣ်ကလုၢ်လီၤသးကညီၤယံၤနီၤ, ဖးသးဂ့ၤပျၢ်ခိၣ်သ့ၣ်ဆူၣ်နၤဧၢ, ပှၤဆ့ၣ်နီၤနီၤ ကွၢ်ထီၣ်ဖးသးဂ့ၤမဲာ်န့ၣ်နီၤ, ကဘၣ်ထီၣ်ဖးသးဂ့ၤဒီးယံၤတဝဲ, ဟိဟိခွါ ဘၣ်ယၤတဂ့ၤ, သးတမ့ၢ်သီဘူၣ်သီခါမးနီၤ, နၤဒီးသးတမ့ၢ်လၢသးနံၣ် ပကတဲမးနီၤ ကွၢ်လိာ်သးထဲတၢ်ဘၣ်နၤဧၢ, ဘၣ်သးတဂ့ၤ ဘၣ်သးတဂ့ၤ, ကဲအဝဲအံၤ နအိၣ်တဝီလၢဒိၣ်ထီၣ်တမ့ၢ်ယၤတဲ, သးအိၣ်တဝီလၢဒိၣ်ထီၣ်လီၤခွါ ကဲ မ့မ့ၢ်ဒ်န့ၣ် နကအိၣ်ဘှံးအိၣ်သါက့ၤလီၤအံၤ, အပှၤခွါဧၢ, သးကအိၣ်ဘှံးအိၣ်သါက့ၤလီၤတဝဲ, ကဲ နမ့မ့ၢ်အိၣ်ဘှံးအိၣ်သါန့ၣ် အံၤ လဲၤအိၣ်ဘှံးအိၣ်သါလၢတဝီသးပှၢ်ဟံၣ်န့ၣ်, ဟ့ ဖိဒိၣ်ဧၢ, သးအိၣ်ဒီးသးဒံၣ်ဆံးဖိဆံးနၤဧၢ, လဲၤမံလၢသးဟံၣ်ဒုးကဲထီၣ်ဝဲပှၤတဂၤအံၤ, ကဲ မ့မ့ၢ်ပှၤဒူတဝီဒီဒူၣ်ညါအံၤ သုကတူၢ်လိာ်ဂၤဂၤ, ပှၤတူၢ်လိာ်တဘူၣ်နီတဂၤဘၣ်တဝဲ ပှၤခွါဧၢ, တဝီလၢပှ့ၤပှၤတူၢ်လိာ်သးတဘူၣ်နီတဂၤလီၤဒီးမၤယီၢ်လီၤအံၤ, ဘၣ်လဲၤထီၣ်အိၣ်ဝဲလၢ နအိၣ်လၢဃိၣ်ခီၣ်ထံးန့ၣ်မ့ၢ်ယၤဒီး, သးအိၣ်ဃိၣ်ခီၣ်ထံးနာ်က့သ့ၣ်န့ၣ်နီၤ, မၤသးနအိၣ်ထီၣ်အိၣ်လီၤတၢ်ဒ်ဒုးတညီဘၣ်ခွါဧၢ, အဝဲနီၤ တၢ်ဝဲဒၣ်တၢ်ဂ့ၤတၢ်ဝါလီၤမးနီၤ, ခဲကိးဒီးနကကဲထီၣ်သးမံၤမံၤဒီး တၢ်သ့ၣ်တဖၣ်အိၣ်ဒီးကစူၤကစၢ်ဆူၣ်မး တဘျီန့ၣ်ဒီး အဝဲကွၢ်ထံဝဲဖးသးဂ့ၤနီၤ, နံၤထီၣ်ကမူၤ ကမူၤကမူၤတဝဲ, ကဲ မ့မ့ၢ်ဒ်န့ၣ်ခွါဧၢ, တဝီလၢပှ့ၤပှၤတူၢ်လိာ်သးတဘူၣ်နီတဂၤဘၣ်, နစ့ၢ်ကီးတူၢ်လိာ်သးတသ့ဒီးက့ဘၣ်, အနီၢ်ကီၢ်န့ၣ် ဖးသးဂ့ၤတဲအီၤ သးမ့ၢ်အိၣ်တူၢ်ပူၤတဝီပူၤန့ၣ် သးတူၢ်လိာ်နၤသ့တၢ်တၢ်လီၤ, သးအိၣ်ဒၣ်လၢတၢ်ဂ့ၤတၢ်ဝါလီၤမးနီၤ, သနာ်က့န့ၣ် နအိၣ်ဒၣ်တလီၤဂာ်ဒ်သိးပကတဲမးနီၤ ပှၤမၤတၢ်ဂ့ၤတၢ်ဝါဘၣ်ခွါ, ပှၤမ့ၢ်မၤတၢ်ဂ့ၤတၢ်ဝါန့ၣ် ပှၤတဟဲထီၣ်မၤတၢထီၣ်တၢလီၤတၢ်နီၣ်ဃ့ဘူၣ်တၢ်နၤဧၢ, ပှၤကညီလၢမၤတၢ်ဂ့ၤတၢ်ဝါန့ၣ်နီၤ ကဘၣ်တိၢ်အနၢ်ဝဲညီ, ပှၤမံမ့ၢ်ဂ့ၤ ပှၤဂဲၤမ့ၢ်ဂ့ၤ, ပှၤအိၣ်ဒီးဒံၣ်ဆံးဖိဆံးမူဒံၣ်မူဒီးသူၣ်ကံၢ်သးပှၢ်ပျံၤတၢ်ဒီတဝီညါ, အဝဲအံၤန့ၣ် နက့ၤလီၤက့ၤလၢနကစၢ်တဝီန့ၣ်ဝံၤလီၤခွါ အပှၤမ့ၢ်က့ၤဒီးသးကက့ၤလီၤသးကစၢ်တဝီလီၤ, ကဲ မ့မ့ၢ်န့ၣ် တဝီသးပှၢ်, အဝဲဒီးနတူၢ်လိာ်သးမ့ၢ်တကဲအီၤဒီးဟ့ၣ်လီၤသးကွဲဘိနီတဘိမးနီၤ, ပှၤကညီလၢညါနီၤတ့ပာ်ကွဲဘိဒီးက့ၤတဝဲ, တဝီသးပှၢ်တဝဲကဲ ပှၤမုၣ်ပှၢ် နကိးဟ့ၣ်လီၤန့ၢ်အီၤကွဲဘိနီတဘိနီၤ, တဘျီန့ၣ်နၤ တဝီသးပှၢ်မါန့ၣ်နီၤ က့ၤဝဲဒၣ်လၢတၢ်ဖီတ့အီၣ်လီၢ်နီၤတပှၢ်ခိၣ်န့ၣ်တဝဲ, မၤသးနီၤသးဃ့ဝဲကွဲဘိကယီယီနၤ ဒွဲၣ်ကဲၤညီလီၤက့ၤတဝဲ ဟံးန့ၢ်ဝဲကွဲဘိတဘိနီၤ ခဲန့ၣ်လီၤန့ၣ် ဟ့ၣ်လီၤဝဲဒၣ်ပှၤတဂၤန့ၣ်တဝဲ, ဟးသးဂ့ၤန့ၣ်သးပံာ်နီၣ်ကၠးမံၤသၣ်လီၤက့ၤ ဒွဲၣ်ထီၣ်ကွဲဘိက့ၤထီၣ်လီၤတဝဲ, ချ့မးနၤဧၢ ဆ့ကၤပၣ်လိာ်ဆဲးယီၢ်ဒီဒူတဝဲ, ခးချ့ထီၣ်ဘၣ်ဘၣ်လီၤန့ၣ် ထိၣ်လီၤကိၣ်ထီၣ်တဝီလၢ်ခီန့ၣ် ဖျိးလီၤတဝဲ တဘျီန့ၣ် ဖးသးဂ့ၤန့ၣ် ဂ့ၤဂုာ်မၤခိၣ်လီၤက့ၤလီၤဒီး အပှၤတဝီသးပှၢ်ပတဝီအံၤဘၣ်ပလီၢ်ပဒီသး အဝဲန့ၣ်နီၤ ဘၣ်မနုၤအဃိလဲၣ်, တၢ်လၢဖုဖးဒိၣ်တဂၤနီၤ တၢ်မၤဂ့ၤသ့ၣ်တဖၣ်အံၤ ပှၤဘၣ်နီၤနီၤန့ၣ် ဆိကမိၣ်ဝဲလၢ ပမၤအၢမၤသီတၢ်နီၤ, ပမၤတံာ်တာ်တၢ်, ပမၤပ့ၤပိာ်တၢ်အဃိန့ၣ် အဝဲတမ့ၢ်မၤပ့ၤပိာ်တၢ်ဘၣ်, ပမၤဝဲဒၣ်တၢ်ဂ့ၤတၢ်ဝါလီၤ. အဝဲပှၤဘၣ်နီၤနီၤလၢတၢ်သံတၢ်ဘၣ်မ့ၢ်ဒိၣ်န့ၢ်ပှၤန့ၣ် ဘၣ်ပလီၢ်သးလီၤ တဝီသးပှၢ်, ပှၤဒူဖိတဝီနီၤ ဟးထီၣ်ဟးလီၤဒီးဟးနၢ်ကံၣ်နၢ်ကၠိတဂ့ၤ, မ့ၢ်လဲၤပှ့ၤအီၣ်တၢ်လၢတဝီဒိၣ်ထီၣ်န့ၣ် လဲၤအဂၤမ့ၢ်အါ ဟးကြီခံဂၤသၢဂၤတဂ့ၤ, ပိာ်ထီၣ်လီၤသးခံဒီဒူၣ်ဒီထၢ လဲၤပှ့ၤအီၣ်တၢ်လဲၤဒ်သိးဟးက့ၤဒ်သိး အဝဲန့ၣ်ဝံၤလီၤ ကမၢလီၤသုဒ်န့ၣ်တဝဲ အါ ပှၤဖိဒိၣ်ဧၢ, တၢ်ဘျုးတၢ်ဖှိၣ်လီၤ အဝဲန့ၢ်ဖုဖးဒိၣ်နၤလီၤဖိဒိၣ်ဧၢ, မ့ၢ်တန့ၢ်ဖုဖးဒိၣ်နၤဘၣ်ဒုးတညီဘၣ်, ပှၤဝဲဖဲတဝီဖျၢၣ်ပူၤဒုးဒီဒီနၤဘၣ်ဒီးပှၤတမံၤဘၣ်နၤဧၢ, ကဲကဲကဲ ဂ့ၤလီၤဂ့ၤလီၤ တဝီသးပှၢ် ကဲမ့ၢ်က့န့ၣ် တဲတမံၤဘၣ်တမံၤဖါတံၢ် သးကက့ၤထီၣ်လၢပကတဲမးနီၤ ဃိလီၢ်လံၤဖျၢၣ်လီၤတဝဲ, အုယၤအုယၤ တဘျီန့ၣ်ဒီး ဖးသးဂ့ၤန့ၣ်နၤ ခဲန့ၣ်ဒီး ထိၣ်လီၤကိးလီၤနီၤ က့ၤထီၣ်ဝဲလၢပကတဲမးနီၤ ဃိလီၢ်လံၤန့ၣ်လီၤတဝဲ, က့ၤထီၣ်ဝဲလၢဃိလီၢ်လံၤလီၤနီၤ တထံၣ်လၢတၢ်ပိာ်မုၣ်ဝဲတဂၤဒီး ခဲန့ၣ်ဖးသးဂ့ၤလဲၤစးဝဲလၢချၢခီၣ်ထံးန့ၣ် လီၤတူၢ်လီၤဆီတအိၣ်နီတမံၤလီၤတဝဲ ခဲန့ၣ်ဖးသးဂ့ၤနၤ ပှၤဘူးဒီးလၢမုၢ်ကဝီလီၤနၤ ပှၤတမံၤဝဲဒုးညီဝဲလဲၣ် ဖးသးဂ့ၤနၤဒီးလီၤပှ့ၤလီၤတီၤမ့ၢ်နၤဧၢ, က့ၤကၠိလီၤပျိၢ်မံလီၤယံလီၤတဝဲ, လၢတၢ်မံမီၢ်ပူၤန့ၣ်နီၤ ထံၣ်ဝဲဒၣ် ချၢၣ်နီၣ်မုၢ်ချၢၣ်န့ၣ်တဝဲ ချၢၣ်ဃိန့ၣ်ကစၢ်န့ၣ်, တၢ်ကွၢ်လီၤဝဲအမဲာ်သၣ်န့ၣ် တဲထီၣ်ဒ်လဲၣ်, မနၤဖဲပှၤထိလိာ်သးတဂၤန့ၣ် က့ၤထီၣ်ဘီသိၣ်ဆၣ်လံအီၤ ကၠီဧၢ တဲဝဲ. ပှၤဖါသးက့ၤန့ၣ် နီၣ်သးရီနၤဧၢ, မုၢ်ထီၣ်ဘၣ်ထီတဲဝဲ. က့ၤထီၣ်လၢဘီသိၣ်ဆၣ်ဒီးတယၤတဘၣ်လဲၣ်နၤဧၢ. တဘျီန့ၣ် အကစၢ်န့ၣ် ကနၣ်တၢ်ယၢ်ခီ, ယၢ်ခီယၢ်ခီနၤ, အ့ၣ် မ့ၢ်မ့ၢ်ဧါနၤ. ကွၢ်ဃီၤလၢချၢခိၣ်န့ၣ်နီၤ ကလံၤအူထီၣ်ဝဲကဖီဖီနီၤ လီၤတူၢ်လီၤဆီအိၣ်နီတမံၤအီၤတဲဝဲ. တဘျီန့ၣ်နၤ က့ၤန့ၣ်နီၤ ဆိကမိၣ်လၢကသူၣ်အီၣ်ကဖျးအီၣ်တၢ်လီၤမးနီၤ, ဘၣ်မနုၤဃိလဲၣ် အိၣ်တၢ်လီၢ်တၢ်ကျဲတီၤဒုး တၢ်အီၣ်တၢ်အီတအိၣ်ဒုးက့ၤထီၣ်ဝဲလဲၣ်. လဲၤလီၤလၢဒူပူၤသဝီပူၤန့ၣ်မးနီၤ က့ၤန့ၣ်တဲကျၢၤဘၣ်သဝီသးပှၢ်န့ၣ်, ပှၤဘၣ်နီၤနီၤန့ၣ် တဲဘၣ်ကဲဖိဒိၣ်ဧၢ, ဘူးထီၣ်လၢတၢ်စူၤဂၤဆၢကတီၢ်မးမးနီၤ, အဝဲဒီးပကမၤစၢၤနၤ ဘၣ်ဃးလၢသူၣ်အီၣ်ဖျးအီၣ်တၢ် တံၢ်တၢ်ဘိတၢ်သူၣ်တၢ်သၣ်သ့ၣ်တဖၣ်န့ၣ် အဝဲတၢ်ကိၢ်ဂၤဆၢကတီၢ်န့ၣ်မးနီၤ. တဲလိာ်သးဒီးပှၤဒူပူၤသဝီဘၣ်နၢ်ဘၣ်နၢ်လီၤနီၤ, ပှၤဖါသးက့ၤန့ၣ် အိၣ်က့ၤဝဲဖဲဃိၣ်လီၢ်လံၤန့ၣ်နၤ မ့ၢ်တသီဧါ ခံသီဧါဒီးယ့ၣ်တဲဝဲ. ပှၤဒူဖိသဝီဘၣ်နီၤနီၤ ဃုအီၣ်ဃးအီၣ်တၢ်နီၤ လီၤလၢတဝီလၢ်ခီဒုးတလဲၤတဝီလၢ်ခီဘၣ် သနာ်က့မၤသးလီၤတၢ်လၢလၢ်ခီတဖၣ်န့ၣ် ဘၢၣ်စၢၤယံၤတအိၣ်နီၤဒီးယ့ၣ်တဲဝဲ. ဒ်သိးမိၤဆိယိယိသ့ၣ်နီၤ ဒ်သိးပှၤဃုအီၣ်ဒ့ၣ်ဖိညၣ်ဖိတၢ်ဒီတၢ်လၣ်နီၤ တၢ်တံၢ်တၢ်ဘိသ့ၣ်တဖၣ်တဲဝဲ. ပှၤတဘျီန့ၣ်နၤ ပှၤလီၤဂာ်မးဒ်သိးပကတဲဘၣ်နီၤ တၢ်နၢအုၣ်ဘၣ်ပှၤညီတခါနၤဧၢတဲဝဲ. ပှၤတမ့ၢ်ဘၣ်နၤ ဒိၣ်မုၢ်ပှၢ် တၢ်နၢအုၣ်ဂၤလီၤတူၢ်လီၤဆီရၤမး. သနာ်က့န့ၣ်နၤ တၢ်ဖိတၢ်လံၤသံအုၣ်ဒီး အဝဲနၢအုၣ်ဂၤအံၤ နဆိကမိၣ်ဝဲဒ်နၤဧၢ. ပှၤ ဒ်အီၣ်တၢ်ဒီးတၢ်လၣ်မတၤမ့ၢ်ဝံၤလီၤဒုး က့ၤလီၤ က့ၤလီၤ ဒိၣ်မုၢ်ပှၢ်ဧၢ. တၢ်တတဲနၤဘၣ် သးမ့ၢ်တဲနၤဘၣ် နကပျံၤတၢ်ဒီး လီၤတူၢ်လီၤဆီရၤမး တၢ်နၢဂၤအံၤ မၤဘၣ်သးသးလၢဘ့ၣ်ကစၢ်ကယီကယီကယီတဲဝဲ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤဧၢ တၢ်မုၢ်ပှၢ်ခံဂၤနၤဧၢ ထိလီၤခိၣ်က့ၤချ့မးတဲဝဲ. ဖဲအက့ၤဆၢကတီၢ်န့ၣ်နီၤ တဘိဒ်ယံၤန့ၣ်တဲဝဲ တီၢ်ပျိၢ်န့ၣ် ပအိၣ်ထီၣ်ဝဲတခိၣ်တဲဝဲ. တီၢ်ပျိၢ်န့ၣ် ပအိၣ်ထီၣ်ဝဲတခိၣ်လီၤန့ၣ်နီၤ ကဲဒၣ်ပှၤဒူဖိသဝီဖိလီၤနီၤ ခးအီၣ်ထိၣ်ဖိလံၣ်ဖိဖဲန့ၣ်တဲဝဲ. ခဲန့ၣ်ဘျီန့ၣ်နၤ ကိးကၠိဝဲမုၢ်ဂၤခံဂၤနၤဧၢ တဘျီမုၢ်ဂၤ ကရီက့ၤကရီလဲၤဒီးနၤအံၤ အပှၤဖိဒိၣ်ဧၢ နဟဲကွၢ်ဖဲပလီၢ်ပကျဲလီၢ်ခံတတီၤန့ၣ် တၢ်နၢဂၤလီၤတူၢ်လီၤဆီရၤမးတဲဝဲ. မုၢ်ဂၤခံဂၤန့ၣ် တဲထီၣ်ဝဲဒ်န့ၣ်လီၤဒီးက့ၤထီၣ်လီၤ ပျံၤတၢ်ဖုးတၢ်ဒ်န့ၣ်တဲဝဲ. ခဲန့ၣ်ဖိသၣ်ဝဲနီၤ ဝံထီၣ်ဝဲတီၢ်ပျိၢ်လၢပံၤပၢ်ခိၣ်နီၤ ထၢထီၣ်ဝဲဒီး နလံၣ်ဘီဖးဒိၣ်ဒုးနီၤ ဆူလီၤဖဲထၢၣ်ပူၤဃဲတဲဝဲ. ဟဲဝဲဒ်သိးမုၢ်ဂၤတဲအီၤန့ၣ်တဲဝဲ ပှၤတၢ်နၢအုၣ်ကဲဃဲဒီးယ့ၣ်တဲဝဲ. နၢအုၣ်ဘၣ်အီၤကယီ ကယီကယီအပှၤ ဒ့ၣ်ဒိၣ်လီၤမဲာ်ဒ့ၣ်ဒိၣ်လီၤနၤနၤဧၢ တၢ်နၢအုၣ်ဂၤမၤသးပကတဲမးနီၤ ဘၣ်သူၣ်ဘၣ်သးတမုာ်ဘၣ်တဲဝဲ. တဘျီန့ၣ်နၤပှၤ ကဲထီၣ်မိၤဆိဒုး ပမ့ၢ်မိၤဆိဖးဒိၣ်ဘၣ်နၤ တၢ်ဖိတၢ်လံၤသံအုၣ်ဒုးမ့ၢ် အဝဲတခါဒုးပှၤနၢအုၣ်ဂၤလီၤတူၢ်လီၤဆီရၤမးနၤဧၢ. တဘျီန့ၣ်နီၤ လူၤနၢ လူၤနၢ လူၤနၢလီၤန့ၣ်နီၤ ပှၤမၤသးလၢဝါကျ့ၣ်ကျါတီၤဒီး ဝါကျ့ၣ်လဲၤလဲၤ ဝါကျ့ၣ်ကျါတီၤန့ၣ်နီၤ မၤသးအိၣ်ဒီးပကတဲမးနီၤ ဒ်သိးပကတဲမးနၤ ဟီၣ်ခိၣ်ဒ်သိးတဲာ်ထီၣ်အိၣ်ဒီးတိၤကျိပူၤဒ်န့ၣ်တဲဝဲ. မၤသးလီၤတၢ်လၢတိၤကျိပူၤဆဲးလၤတီၤန့ၣ်နီၤ ဒ်သိးတၢ်တပှီၤတီၢ်မးတဲဝဲ. သနာ်က့နၤ ပှၤနၢ်ဟူလၢသးဘုလါနီၤ ယူၤသီၣ်ကဒၢကဒၢနၤ ဘၣ်ဒီးတၢ်သံအုၣ်တကျီၢ်ဒုးအိၣ်ခဲလီၤ ကလဲၤကွၢ်ကွၢ်တဘျီဖိနၤ အံၤ သးပ့ၤနီၣ်တံၤလီၤကျိအံၤ. တဘျီန့ၣ်နီၤ အကစၢ်န့ၣ်နၤ ကရီတံၤလီၤကျိတံၤလီၤဝၣ်မတၤဝံၤ ခဲန့ၣ်ဘျီန့ၣ်နီၤ ဖီၣ်ဃာ်ကျိလၢစုလိၤဘိဘိန့ၣ်လဲၤလီၤတဲဝဲ. လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဲဝဲ သးဘုလါန့ၣ် ယိၤဖဲလီၤတဲဝဲ ဝါဝါနီၤ သနာ်က့န့ၣ်တဲဝဲ န့ၣ်လၢတပှီၤတပှီၤနီၤ ဒ်သိးသ့ၣ်ဂံၢ်ဝၣ်ဂံၢ်နၤ တပှီၤတီယုၢ်ဝဲန့ၣ် သနာ်က့တၢ်တီၤန့ၣ် နဘၣ်လဲၤဝၣ်နၤပှၤတညီဒီးယ့ၢ်ဘၣ်တဲဝဲ. တဘျီန့ၣ်နီၤ လဲၤကွၢ်ဝဲလၢချၢဃံတပၤဒုး မၤသးကပျီတစဲးဖိ အဝဲတရံးဒၣ်ယံာ်မးနၤဧၢ လီၤတူၢ်လီၤဆီဒီးယ့ၢ်တဲဝဲ. မၤသးလၢစုလိၤဒုး ကၠီၤဝဲတီၢ်ပျိၢ်ဘုးဘုးလီၤတဲဝဲ. လဲၤတရံးဝဲလၢအဝၣ်တပၤလီၤန့ၣ်ဒီး ကွၢ်ဃီဒ်ဖုးမးဆၢဖုၣ်တဲဝဲ. ထံၣ်ဝဲမတၤလဲၣ်န့ၣ် ထံၣ်ဝဲပှၤကၠိတကုာ်တဲဝဲ. ပှၤကၠိတကုာ်န့ၣ်နီၤ ပှၤပအိးထီၣ်လၢာ်လံ. သနာ်က့န့ၣ်နၤ ပှၤကၠိတကုာ်န့ၣ် လီၤဂာ်မးနီၤ ခံကိၢ်ညၣ်ဒီးကံဒုၣ်နီၤ ဒီးအခီၣ်ကံဒုၣ်အခီၣ်ဒံၣ်သၣ်တဲဝဲ. ဒီးအညၣ်လၢအဂ့ၤဂ့ၤန့ၣ် လီၤမးလၢာ်ပျီ အိၣ်တ့ၢ်ဂၤမိၢ်ပှၢ်ဟၢဖၢဒုးဘၣ်နီတမံၤဘၣ်. မၤသးဒီးဃိသၣ်ဃံန့ၣ်နီၤ ကွၢ်တလီၤဂာ်ပှၤကညီဒိၣ်လၢၤဘၣ် တၢ်ခံသီသၢသီလီၤနၤ လီၤအုၣ်ထီၣ်ဒ်န့ၣ်တဲဝဲ. ကွၢ်က့ၤဝဲလၢဆ့ကူဆ့ကၤနီၤ ညၣ်သ့ၣ်တဖၣ်န့ၣ်ဒီး ပှၤကွၢ်ဝဲဘိးဘိးကွၢ်ဝဲထံထံလီၤန့ၣ်တဲဝဲ. အိ တမ့ၢ်ဆ့ကၤမုၢ်ဒၣ် ထဲကူမုၢ်, ဒီးထဲကူတဘ့ၣ်လီၤဂာ်မး ပှၤထိလိာ်သးဒီးဖးသးဂ့ၤဂၤလဲၣ် ပှၤဝဲဆိးမးလီၢ်ခံဝဲဒ်တဲဝဲ. တဘျီန့ၣ်နီၤ ထိလီၤခိၣ်နီၤ လိၤလိၤဖဲတဝီန့ၣ် ကံလီၤလီၤဝဲ. တဘျီန့ၣ်နီၤ ကံဒီးကံ ကံဒီးကံ ကံဒီးကံနၤဧၢ, က့ၤလီၤကံလၢတဝီန့ၣ်နၤဧၢ, ထံၣ်ပှၤသံကၠိ, ထံၣ်ပှၤသံကၠိနၤ, ထံၣ်ပှၤသံကၠိတဂၤ, ထံၣ်ပှၤသံကၠိတဂၤနၤ. ပှၤတုၤလၢထံၣ်ပှၤသံကၠိတဂၤလီၤနၤ, မုၢ်ဂၤနီၤ ဃုအီၣ်ဃးအီၣ်တၢ်တၢ်ဒိးခံဂၤန့ၣ် ကွၢ်လီၤဝဲန့ၣ် ဘၣ်လီၤဖိသၣ်ခွါ ဖိသၣ်ဖိပကတဲမးနီၤ ခးထီၣ်မုၢ်ကီးထံတိၢ်နီၣ်သးလၢပှၢ်ပူၤတဂၤန့ၣ်လဲၣ်. ဖိဒိၣ်ဖျီၣ် ထံတၢ်သံကၠိ, အ့ မုၢ်ဂၤဧၢ, ဖဲနတဲတၢ်နၢအုၣ်ဒီးန့ၣ် အမိၢ်လံၤဖိပှၢ်န့ၣ် တမ့ၢ်တၢ်ဖိတၢ်လံၤဘၣ်, မုၢ်ဂၤမ့ၢ်တၢ်ပှၤကညီတဝဲ, အ့ ခွ့ တလၢ်နၤဧၢ, ပှၤတဘျီန့ၣ်နီၤ တဝီသူၣ်က့သးပှၢ် ပှၤဒူဖိတဝီစံၣ်လီၤလံ ကျီကျီကျါကျါ ကျီကျီကျါကျါနၤဧၢ. တဘျီန့ၣ်ဘျီန့ၣ်နီၤ ပှၤသံကွၢ်သံဒိးလီၤန့ၣ်နီၤ တဲဝဲန့ၣ်နီၤ ပှၤတဂၤကၠိန့ၣ် လီၤဂာ်ပကတဲမးနၤ, ဒ်သိးအဝဲပကတဲမးဖးသးဂ့ၤ ထိလိာ်သးဖးသးဂ့ၤနၤတဝဲ, တဲပျးဝဲတတီၤတတီၤနီၤ ကဲန့ၣ်မုၢ်ဂၤခံဂၤန့ၣ် ဒီးစုတနီၤကီၢ်တနီၤယ့ၢ်လီၤနီၤ တဲပျးဝဲတဝီသးပှၢ်န့ၣ်, သနာ်က့တၢ်နၢအုၣ်နီၤ လဲၤကွၢ်တဘူၣ်ဘၣ် ပျံၤတၢ်ဒိၣ်မးနီၤ ထိလီၤခိၣ်ဒီးဟးက့ၤလီၤတဝဲ. ခဲန့ၣ် ဖိဒိၣ်ခွါအိၣ်တ့ၢ်လီၢ်ခံဒုး ကဲထီၣ်သးဒ်လဲၣ်နီၤ မ့ၢ်လဲၤကွၢ်လဲၤကွၢ်ဒုး ပတသ့ၣ်ညါဘၣ် သနာ်က့ကစၢ်လဲၤဒုးထံၣ်ဝဲ ဘၣ်သ့ၣ်သ့ၣ်ကဘၣ်မ့ၢ်တၢ်သံလီၤတူၢ်လီၤဆီတမံၤမံၤန့ၣ် တမံၤမံၤလံနီၤ. တဲပျးဝဲတတီၤတတီၤနီၤ တဆီတဆီဘျီန့ၣ်တဝဲ, ပှၤတဝီသးပှၢ်န့ၣ် ဂ့ၤဂ့ၤမၤခိၣ်ဒီးယ့ၢ်လီၤနီၤ. ပှၤဝဲဒုးသးမ့ၢ်ဆိကမိၣ်နီၤလၢတၢ်တဲန့ၣ် အဝဲကဘၣ်မ့ၢ်ဝဲနီၤ တၢ်ဒဲးဘးတကစၢ်လီၤ တမ့ၢ်ပှၤဂုၤပှၤဂၤနီတမံၤဘၣ်. သနာ်က့န့ၣ်နၤ ပှၤမၤသးဒ်သိးပကတဲမးနီၤ မ့ၢ်ဘီသိၣ်ဧါ မ့ၢ်တၢ်ဖိတၢ်လံၤဧါဒုး ပှၤထံၣ်ယၤတဘၣ်ဘၣ်. သနာ်က့မၤသးတၢ်ဖိသၣ်ဝဲနီၤ အဝဲပျံၤတၢ်စ့ၢ်ဒိၣ်လီၤန့ၣ်တဝဲ, မၤသးဒ်သိးတကွၢ်ထံကွၢ်ဆးဝဲဘၣ်နီၤ. ပှၤတဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤဒူဖိတဝီနီၤ က့န့ၣ်လီၤတူၢ်လီၤဆီဒ်နီၤ ဆၢကတီၢ်န့ၣ်နၤ ပှၤသံဒိၣ်ပှၢ်ဒိၣ်နီၤ မၤသး တမ့ၢ်လၢတဝီဒီးဖးဒိၣ်ဖးထီတမ့ၢ်နီၤယ့ၢ်ဘၣ်, အါနၤတဂၤမးနီၤ လဲၤဝဲတဘူၣ်ဘၣ်တဝဲ, အိၣ်လီၤမၢ်က့ၤဝဲဒ်န့ၣ်လီၤမးနီၤ တသီတသဲနီၤယ့ၢ်ဘၣ်တဝဲ. ပှၤဘၣ်တနၤနီၤ ပှၤဖးသးဂ့ၤန့ၣ်နီၤ ကဲန့ၣ်နၤ မံ မံ မံနီၤ နီၢ်လီၤတဝဲ, နီၢ်လီၤန့ၣ်နီၤ ပှၤမၤသးဒ်သိးနၢ်ဟူဝဲနီၤ တဝီသူၣ်က့သးပှၢ်ပှၤဒူဝဲထီၣ်လံတဝဲ, ပြီပြီပြးပြး တဲဒၣ်သီၣ်နံၤနူၤနံၤနူၤနီၤ မၤသးဒ်သိးနဲၣ်စုနဲၣ်ခီၣ်နီၤ ပၠးစုပၠးခီၣ်နၤဧၢ လီၤဒၣ်တၢ်လၤတီၤတဝဲ. တၢ်ဖိဒိၣ် လီၤဝဲတံၤဒဲး တၢ်သူတၢ်သၣ်လၢာ်လံဧါ, အံၤဘၣ်ပိာ်ဒီးယ့ၢ်လီၤနီၤ ဖါတံၢ်ဟဲကၠီန့ၢ်နၤတၢ်သူတၢ်သၣ်ဒီးလံတဝဲ. ခဲန့ၣ်တကွံသၣ်ပာ်ဒီးယ့ၢ်နီၤဒီး ကိးယံၤသၣ်မံဖျၢၣ်ဖျၢၣ်တဝဲ ပာ်လီၤန့ၢ်ဖးသးဂ့ၤဝဲန့ၣ်ဃဲဃဲ, အပှၤဖိဒိၣ် ဖါတံၢ်ကတဲညီနၤလိၤလိၤနီၤ ပှၤလီၤတူၢ်လီၤဆီတပှၢ်လီၤတဝဲ. လီၤတူၢ်လီၤဆီဒ်လဲၣ်ဖါတံၢ် လီၤတူၢ်လီၤဆီဒ်အံၤနၤ ပှၤတဝီသးပှၢ်တချုးတဲပျးဖးသးဂ့ၤဘၣ်န့ၣ်နၤ မဲာ်တမုာ်နါတမုာ်ဒီးယ့ၢ်ဘၣ်နီၤ, ဂ့ၤဂုာ်ခိၣ်ဂ့ၤဂုာ်နၢ်မးနီၤယ့ၢ်လီၤတဝဲ. တဘျီန့ၣ်နီၤ ပှၤဒူဖိတဝီဖိဒီးတဝီသးပှၢ်န့ၣ်နီၤ ဆ့ၣ်နီၤဝဲန့ၣ် ကျီကျီကျါကျါနၤ တဲပျးဝဲဖးသးဂ့ၤနီၤ ဒ်သိးပကတဲမးနၤ ပှၤသံတဂၤနီၤ အိၣ်ဖဲလီၤ လဲၤကွၢ်တဘူၣ်ဘၣ်မးနီၤ သနာ်က့န့ၣ် မ့ၢ်ဝဲဒၣ်တဂၤဃီလၢပကတဲမးနၤ ထိလိာ်သးန့ၣ်နၤတဂၤန့ၣ်လီၤဒီး တဝီသးပှၢ်တဲပျးဝဲတတီၤတတီၤတဆီတဆီလီၤန့ၣ် မ့ၢ်အသံအဂ့ၢ်အကျိၤဒ်လဲၣ်နီၤ မ့ၢ်မတၤသံလဲၣ်န့ၣ်နီၤ သနာ်က့နၤ တဝီသးပှၢ်ဒီးပှၤဒူဖိတဝီနီၤ ပဲာ်ထံနီၤဖးတဘၣ်ဘၣ် ဖဲဖိသၣ်ဖိဃုခီၣ်ဃာ်အီၣ်တၢ်တဂၤထံၣ်ဝဲန့ၣ် မ့ၢ်ဝဲဒၣ်ဒ်သိးအယိာ်အညၣ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲနၤဧၢ လီၤဂာ်တၢ်အီၣ်ဝဲဒ်န့ၣ်မးနီၤ. တဘျီန့ၣ်နီၤ ဖးသးဂ့ၤနၤ ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ အပှၤသးဆိကမိၣ်ဒုး ဘၣ်ဒီးဒုး ကဘၣ်မ့ၢ်ဘီသိၣ်တၢ်ကဝဲၤအီၣ်လီၤ ဖါတံၢ်ဧၢ, အဝဲမ့ၢ်ပှၤကညီကဒဲကဒဲဒုး တၢ်ကမၤသံကူသူၣ်ဝဲယါတန့ၢ်ဘၣ် ပှၤန့ၣ် အိၣ်ဒီးတၢ်ဂ့ၤတၢ်ဝါတၢ်သ့တၢ်ဘၣ်တကဲးနမ့ၢ်နီၤ ယမ့ၢ်နီၤ ခံမံၤတမံၤနီၤန့ၣ် ကဘၣ်မ့ၢ်ဘီသိၣ်တၢ်ကစူၤကစၢ်သ့ၣ်တဖၣ်န့ၣ်လီၤ ကအီၣ်မ့ၢ်နီၤ ဘၣ်မနုၤဃိလဲၣ် အဝဲအံၤမ့ၢ်နီၤ ဟဲထီၣ် မၤတၢထီၣ်တၢလီၤတၢ် ခံမံၤတမံၤန့ၣ်နီၤ တၢ်တိၢ်အါနၢ်နၤဧၢ ပှၤဒူဖိတဝီဒီးယ့ၢ်ဘၣ် ဒ်သိးတဝီတဝီတဖျၢၣ်ဖျၢၣ်နာ်က့သ့ၣ်န့ၣ် အိၣ်ဒီးနၤအိၣ်ခိးဒူအိၣ်ခိးတဝီအိၣ်ဒီးယ့ၢ် ခံမံၤတမံၤနီၤန့ၣ် ကဘၣ်မ့ၢ်နီၤ အဝဲန့ၣ် ဒ်သိးဆဲးဝဲကသံၣ်ကပၤနီၤ သူဝဲတၢ်သ့တၢ်ဘၣ်သ့ၣ်တဖၣ်န့ၣ် အိၣ်ဒီးတၢ်ဒုၣ်တၢ်ထုဒီးယ့ၢ် မ့ၢ်လုၢ်သ့ၣ်ခၢပတာ်ဘၣ်တၢ်သိၣ်တၢ်သီ ဒ်သိးပကတဲမးနီၤ တၢ်ဒုၣ်တၢ်ထုသ့ၣ်တဖၣ်လီၤန့ၣ် ကဲထီၣ်က့ၤဒ်သိးနီၤ တၢ်ဒဲးဘးလီၤန့ၣ် ကဲထီၣ်က့ၤသိးတၢ်ကစူၤကစၢ်အီၣ်အီလီၤသ့လီၤယ့ၢ် ဖါတံၢ်. ပှၤတဘျီန့ၣ်နီၤ ဖးသးဂ့ၤန့ၣ်နီၤ ဖဲတဲထီၣ်တၢ်ကတၢၢ်လီၤန့ၣ်တဲဝဲ ဖဲတဝီသးပှၢ်ကပၤနီၤ မၤသးတၢ်ဖုပှၢ်အိၣ်ဟဲတဘိတဲဝဲ ပှၤတနီၤလံနၤဧၢတဲဝဲ တနီၤထီၣ်မၤရု ဒီးဖျီဒိၣ်ဖု ဟ့ ဒိၣ်ဖု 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 တမ့ၢ်ဒိၣ်ဖုဘၣ်, ယၤအံၤမ့ၢ်ဒၣ်နီၢ်မုၢ်ချၢၣ်, ဖးသးဂ့ၤန့ၣ် ကွၢ်ထံအီၤနၤဧၢ ဒီးဖျီ, နီၢ်မုၢ်ချၢၣ်, ကၠီဧၢ, ယတဲပျးနၤဒီးတနီၣ်လီၤမ့ၢ်လဲၣ်နၤ, ပှၤတဂၤန့ၣ်မ့ၢ်ဒၣ်ဘီသိၣ်အီၣ်အီလီၤ, တမ့ၢ်ပှၤမၤသူမၤသံနီတမံၤဘၣ်, ဘီသိၣ်သ့ၣ်တဖၣ်န့ၣ် မ့ၢ်အတၢ်ကစူၤတၢ်ကစၢ်နီၤ တကလုာ်ဒီးယ့ၢ်လီၤ အီၣ်က့ၤအီၤဘၣ်မနုၤဃိလဲၣ်, အဝဲန့ၣ် မၤတၢ်အၢတၢ်သီအါတလၢလံ, တၢ်ဂ့ၤတၢ်ဝါအိၣ်လၢအလိၤသ့ၣ်တဖၣ်အံၤ တပာ်လံာ်ပာ်ကဲဝဲဘၣ် သူဖဲအသးမၤဖဲအသး, ပကတဲမးနီၤ မၤအၢမၤသီတၢ်သးအိၣ်အါထီၣ်က့ၤ အဝဲဘၣ်တနၤဖဲ အဝဲကဲထီၣ်သးဒီးနၤဝံၤအလီၢ်ခံက့ၤလီၤဘျီန့ၣ်, ကျဲတီၤလိၤန့ၣ် ဘီသိၣ်ပှီၤဒီး ဘီသိၣ်အီၣ်က့ၤအီလီၤဒီး, ပ ပှၢ်တဘျီန့ၣ်နၤ တဝီသးပှၢ်ပကတဲမးနီၤ အတကိးဖဲနီၢ်မုၢ်ချၢၣ်ဒၢးအီၤတဂၤန့ၣ် တဲဝဲ, ပှၢ်တဘျီန့ၣ် လီၤဃံၤဝဲဖုဒါခိၣ်န့ၣ် ကြၢး တနီၣ်သူၣ်နီၣ်သးလီၤဘၣ်နၤဧၢ, သံဒုးသံဘၣ်နၤဧၢ ကသးကိးနံၤကိးနံၤတဲဝဲ. ဝ့ၢ်တဘျီန့ၣ်နၤ တဝီသးပှၢ်တရူးလံနၤဧၢ, ဒိၣ်ဖု, ဒိၣ်ဖုကဲထီၣ်ဒၣ် ဒိၣ်ဖုကဲထီၣ်နၤ, ပှၢ်တဘျီန့ၣ် ဝဲနီၣ်လီၤယံလီၤနၤဧၢ, ဝ့ၢ်ဝဲနီၣ်လီၤလီၤန့ၣ်နၤဧၢ ဝဲကနၣ်ထံတၢ်နၤ, အဝဲကနၣ်ထံတၢ်လီၤန့ၣ်နီၤ တဝီသးပှၢ်သံကွၢ်သံဒိးဒီး လီၤကၠီထံသး ပှၤမၤကၠိထံတဘျၢၣ် မၤကၠိထံတဘျၢၣ်ဖိဒိၣ်တဲဝဲ, ပှၢ်တဘျီန့ၣ်နီၤ ကဲန့ၣ် ဖးသးကဲန့ၣ် ဘျၢန့ၢ်အီၤထံန့ၣ်ဝဲ ဒုးကီနၤအီၣ်မးကြီကြီကြီနၤ, ဝ့ၢ်ဒီးယလီၤလီၤလီၤဂာ်တၢ်ပိာ်မုၣ်ဖိတဂၤဒိၣ်တၢ်ဂ့ၤမး, တၢ်ပိာ်မုၣ်ဖိတဂၤန့ၣ် ကိးဆူၣ်ဖးထီဒီး ပှၤဒိၣ်တၢ်ဂ့ၤဒုး ပိာ်မုၣ်တဝီပူၤထံၣ်အီၤယနီတဘျီဘၣ် လီၤဂာ်ဒ်သိး ပၢထီၣ်ဖဲသးမဲာ်ညါန့ၣ် ဒီးသးကွၢ်ထံအီၤဒီးအဝဲဝးစုနီၤ လီၤဂာ်ဝၢ်သးမဲာ်သၣ်န့ၣ်နီၤ, ဝၢ်သးမဲာ်သၣ်သးသးပ့ၤနီၣ်သးဖဲန့ၣ်, ယနီၣ်ဖဲဝၢ်သးမဲာ်သၣ်လီၤ အဝဲဒုးတနီၣ်သးလီၤဘၣ်ဃၣ်ဃၢၤန့ၣ်, ပှၤတဘျီန့ၣ်နၤ ဖးသးဂ့ၤကွၢ်န့ၣ် နံၤနီၢ်ကမိၢ်ကမိၢ်မိၢ်နီၤ, အဝဲတမ့ၢ်တၢ်ဂုၤအဂၤဘၣ်တဝီသးပှၢ်နီၤ မ့ၢ်ဝဲဒၣ်တၢ်ကစူၤတၢ်ကစၢ်ကလုာ်ဒီးယဲလီၤ, အဝဲဒၣ်မ့ၢ်ဝဲဒၣ် နီၢ်မုၢ်ချၢၣ်မ့ၢ်နီၤန့ၣ် ချၢၣ်ဖးဒိၣ်တကိးန့ၣ်ဧါ တဝီသးပှၢ်န့ၣ် ဖဲဃိာ်မဲာ်ညါန့ၣ်, တဝီသးပှၢ်နၤ ကွၢ်ကၠိဝဲဃိာ်ဖျၢၣ်နီၤ, ကွၢ်ဃီၤတၢ်လၢဃိာ်မဲာ်ညါန့ၣ် ထံၣ်ဝဲချၢၣ်ဖးဒိၣ်တကိးန့ၣ်, တဝီသးပှၢ်န့ၣ် ကၠိကံၣ်ထီၣ်ဖျၢၣ်ဖးဒိၣ်နၤဧၢ ခိၣ်ကဖီထီၣ်မးရၤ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 , အါ ပှၤဖိဒိၣ်, ချၢၣ်ခိၣ်ဒုးအိၣ်ဒီးကစၢ်ဘၣ်ဒီး, ယတဲနၤဖးယံာ်မ့ၢ်ယၤ ဖးဒံၣ်အိၣ်ဒီးကစၢ် ကဲ မ့မ့ၢ်ဒ်န့ၣ် တမံၤဂ့ၤတမံၤဂ့ၤနီၤ ဖိဒိၣ်အံၤ နကကျဲးစၢးပှၤဒ်လဲၣ်, အံၤဒီးပှၤသံဒီတဂၤညါနၤဧၢ ပာ်ဒံးဒီး ခဲကိးဒီးနီၤ ပှၤဆွေမျိုး ပှၤဒူဖိတဝီမဲထီၣ်ဃုပှၤညီဒုး, ပှၤကပာ်ဒ့ၣ်ပာ်ကမၣ်ပတဝီလီၤ မၤတဘၣ်လီၤယံၤဘၣ်နၤ ကဲ မ့မ့ၢ်ဒ်န့ၣ် တဲတမံၤဘၣ်တမံၤ အဝဲဖါတံၢ် တချုးလၢတၢ်စူၤလီၤဒံးဘၣ်ဒီး ပကလဲၤအိၣ်တကိးဝဲနီၤတဝီဒိၣ်ထီၣ်, သနာ်က့န့ၣ်နီၤ ပကလဲၤအိၣ်တကိးတဝီသူၣ်က့သးပှၢ် သီဘူၣ်သီခါဖဲန့ၣ် ပကတဲကျၢၤဘၣ်က့ၤမ့ၢ်နီၤ, သနာ်က့မ့မ့ၢ်အဆွေမျိုးတဂၤဒီး မၢမၤဘူၣ်မၤဘါထီၣ်က့ၤ မၤဂ့ၤမၤဝါထီၣ်က့ၤဝံၤလီၤ. အၢယၤအၢယၤ တၢ်တကွဲးန့ၣ် တၢ်တကွဲးန့ၣ် ဖိဒိၣ်တိစၢၤမၤစၢၤကွၢ်တဘျီဖိ, တဘျီန့ၣ်နီၤ တုၤလၢလဲၤပူၤကွံာ်သးဒီဒီနံၤနီၤ ခဲန့ၣ် လဲၤပူၤကွံာ်သးတနၤတုၤလၢမုၢ်ဆ့ၣ်ဝါလီၤန့ၣ်နီၤ ဖးသးဂ့ၤဒီးပှၤဒူဖိတဝီတဝီသးပှၢ်န့ၣ် အိၣ်မးဃုဂၤနွံဂၤဒီးက့ၤဒီး ဒီးဃဲဒီးကွၢ်ပာ်ဒီးယ့ၢ်တဝဲ, ထိၣ်လီၤခိၣ်လၢတဝီလးခီန့ၣ် ဖျိလီၤတဝဲ, တဘျီန့ၣ်နီၤ ဖျိ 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 တုၤလၢမုၢ်လီၤယၢၤဘီဘီဘီနီၤ မၤခီၣ်ချ့မးတဝဲ, ထိၣ်လီၤခိၣ်လီၤန့ၣ်နီၤ, ခဲန့ၣ်နၤ ကွၢ်ဝဲထံကျိတဘိဒီးအနံၤန့ၣ်နီၤ ချ့ဝါဒီးအိၣ်က့ၤ ထိၣ်ဒီးအိၣ်က့ၤနီၤ တၢ်ဘၣ်မနုၤဃိလဲၣ် တဝီဒိၣ်ထီၣ်န့ၣ်ဒီး ဘၣ်နီၤနီၤဃုအီၣ်ဒ့ၣ်ဃုအီၣ်ညၣ် မ့ၢ်စုတၢ်လုၢ်ထံလုၢ်နါအိၣ်လီၤတဝဲ, ခဲန့ၣ်ဖးသးဂ့ၤန့ၣ်နၤ ဝၢ်ကၠိဃီၤချ့ဝါတဘ့ၣ်နီၤ မၤသးလၢဒၢးဝဲတကိးအါအါန့ၣ်တဝဲ, အါ ပှၤဖါတံၢ် လ့ပျၢ် လ့ပျၢ် ဖါတံၢ် လ့ပျၢ်တဝဲ, ပှၤဖါတံၢ်နၤဘၣ်လၢဃုအီၣ်ညၣ်ဒီးယလီၤနၤ ပှၤတဘျီန့ၣ်နၤ ထံၣ်ဝဲပှၤဒီဒူၣ်ဒီထၢကိးလီၤဒီးလဲၤဝဲန့ၣ်ဝဲ, ဝါဒီးချံဘ့ၣ်နီၤ ဝါ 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 ဝါနၤ, အၢဒီးဘၣ်မံမံဒီး အ့ၣ်လီၤဂာ်ဒ်သိး ယထံၣ်ဘၣ်သုတဘျီလဲၣ်, အၢ နထံၣ်ဘၣ်လီၤဖါတံၢ် လၢယဟဲတုၤတဘျီ, ဒီးဘၣ်လဲၤဆှၢသုလၢထံကျိဝၢ်ခီဧါဒီး အၢ ဒီးဖါတံၢ်လိၣ်တၢ်မၤစၢၤ လဲၤဆှၢပှၤထံကျိဝၢ်ခီဒံး, ကဲ မ့မ့ၢ်န့ၣ်ဒီး ဒၢထီၣ်ဒၢထီၣ်, တဘျီန့ၣ်နီၤ ဒၢထီၣ်ကျီကျီကျါကျါနၤ ချံဝါတဘ့ၣ်နၤဧၢ ဖးဒိၣ်ညါတဝဲ တဘျီန့ၣ်နီၣ်ဝါဒီးအိၣ်ခံဘ့ၣ်ဒီးနီၤ ဖးသးဂ့ၤန့ၣ် ကၠီထီၣ်ဝဲတဘ့ၣ်လီၤန့ၣ် ဝါဝဲခံဂၤန့ၣ် မၤသးချ့ယဲၢ်ဝဲတဝဲ, ဝါ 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 ဝါနီၤလၢထံကျိဝၢ်ခီလီၤန့ၣ်နီၤ, ပှၤဒူဖိတဝီကွၢ်ထံဝဲသ့ၣ်ဂၤ တဂၤတဂၤနၤ တဘျီန့ၣ်နီၤ ပာ်ထီၣ်လီၤသးခံန့ၣ်ဝဲ နုာ်လီၤဖဲတဝီလီၤန့ၣ်နၤ ပှၤ မၤသးဟးလီၤခီဒ်န့ၣ်နီၤ, လၢအီၣ်မ့ၤဒီးအီၣ်မ့ၤနၤဧၢ, လၢစုဒၣ်စုဒၣ်နၤဧၢ, လၢလုၢ်ထံလုၢ်နိဒုး လၢလိာ်ကွဲလိာ်ကွဲလီၤတဝဲ, ဖးသးဂ့ၤန့ၣ် ထိၣ်လီၤခိၣ်ဖဲတဝီသးပှၢ်အံၤန့ၣ်နၤဧၢ, ကွၢ်နီၣ်ကွၢ်ဃါတၢ်တဘၣ်ဘၣ် ဖးသးဂ့ၤန့ၣ်တဝဲ, ဒီးဖျီဖါတံၢ်, တဝီသးပှၢ်ဟံၣ်လၢဒီးတဝီဒိၣ်ယၤကွၢ်နီၣ်က့ၤတၢ်တဘၣ်လဲၣ်, အ့ဟ့ ပဟဲတၢ်ဒီးတဘၣ်ဘၣ် ဖိဒိၣ်ဧၢ, လီၤဒၣ်လၢန့ၣ်တပာ်ဃီတဝဲလၢန့ၣ်တပာ်ဃီ ကွၢ်နီၣ်ဘၣ်လၢစံာ်ပျီပှၤပာ်အိၣ်ဆူၣ်ဝဲတဘ့ၣ်မ့ၢ်နီၤ, စံာ်ပျီလီၢ်လံၤဘ့ၣ်န့ၣ်ပှၤတမၤဘၣ်, တၢ်ကွၢ်နီၣ်က့ၤဝဲဘၣ်တၢ်တဘ့ၣ်န့ၣ်ဝဲ, တဘျီန့ၣ်ထိၣ်လီၤခိၣ်ဖဲစံာ်ပျီလီၢ်လံၤဘ့ၣ်လီၤန့ၣ် ကွၢ်နီၣ်ကွၢ်ဃါတၢ်ဘၣ်လီၤ, အပှၤဖါတံၢ်, ပဟဲဒၣ်မၤသးလံလၢထံကျိခိၣ်ထီၣ်တကုာ်အီၤမုၢ်, အၢ အဝဲန့ၣ် ကွၢ်နီၣ်ကွၢ်ဃါတၢ်တဘၣ်ဘၣ်ဝဲန့ၣ် ဖိဒိၣ်ကဲ ပကထိၣ်လီၤခိၣ်မၤချ့ခီၣ်တစဲးဝဲတဝဲ တဘျီန့ၣ်နီၤ တအုးလီၤဖဲစံာ်ပျီလီၢ်လံၤတဘ့ၣ်န့ၣ် ပကတဲမးနီၤ တလၢထီၣ်ဘျီန့ၣ် နုာ်လီၤဖဲတဝီဖးဒိၣ်လၢပူၤလီၤန့ၣ် ထံၣ်ဝဲတဝီသးပှၢ်န့ၣ်နီၤ, ဒီးပှၤဒူဖိတဝီဖိတၢၣ်ပီၣ်တၢၣ်ပီၣ်နီၤ အီၣ်တဘျုးအီၣ်တၢ်ယါနၤ, တဘျီန့ၣ်နီၤ ထံၣ်ဝဲဖးသးဂ့ၤလီၤန့ၣ်တဝဲ, ပှၤတဝီသးပှၢ်န့ၣ်နၤ ပာ်လံာ်ပာ်ကဲဖးသးဂ့ၤလီၤတဝဲ အၢ ဒီးဖျီ အ့ ဖိဒိၣ်သးဂ့ၤ အၢ မ့ၢ်လီၤဖါတံၢ်ယၤလီၤတဝဲ, ဟဲထီၣ်ဟဲထီၣ် အ့ ဒီးဘၣ်မံၤမံၤဒီးဖါတံၢ်တဲဒၣ်အံၤ, ပှၤတၢ်လိၣ်အိၣ်အဃိန့ၣ် ဟဲတုၤဘၣ်တံၢ်တၢ်လိၣ်မ့ၢ်တအိၣ်ဒီးဟးဘၣ်တမုာ်ဘၣ်နၤ, ခဲန့ၣ်ဖးသးဂ့ၤနီၤလဲၤနီၢ်ဆံၣ်နီၤဝဲန့ၣ် ဃဲဃဲဃဲနၤ တမ့ၢ်ဒ်တၢ်ဂၤဘၣ်နီၤ ဖါတံၢ်ကတဲညီနၤလိၤလိၤဘျၢဘျၢလီၤနီၤ အဂ့ၢ်ကျိၤအံၤဒ်အံၤနီၤ. ဖးသးဂ့ၤန့ၣ် တဲပျးဝဲသိးတၢ်ကဲထီၣ်သးန့ၣ်နီၤ တတီတတီနီၤ တဆီဘၣ်တဆီနၤ, တုၤလၢကတၢၢ်ကတၢၢ်လီၤန့ၣ်နီၤ. မ့ၢ်က့ၢ်ဃဲၤဒီးယံၤ ဖိဒိၣ်ဧၢ, ပှၤဘၣ်တနံၤ အပၢ်လူၤလဲၤလူၤနၤဧၢ, အပုၢ်နာ်က့ၤသ့ၣ်လူၤအီၤယံၤ အပုၢ်န့ၣ်တဲအီၤဒီးယံၤ, အပှၤကၠီဧၢ မၤတဂ့ၤ, အိၣ်ဒီးဖုဖးဒိၣ်တဂၤ ဆိၣ်မး, မၤတၢ်ဂ့ၤတၢ်ဝါလီၤနီၤ, အဝဲသ့ၣ်တမၤတၢ်အၢတၢ်သီဘၣ်, ပဝဲပမၤတၢ်အၢတၢ်သီယဲဒုး ပအ့ၣ်ဝဲသ့ၣ်တန့ၢ်ဘၣ်နၤဧၢ, ဒူၣ်ဧၢနၤဧၢ, အပၢ်ဒီးအပုၢ်န့ၣ် ထုးတပှၢ်ဒီးဆံးကညးလၢာ်ပျီနၤဧၢ, အလဲၤထီၣ်န့ၣ်ဆံးကတပၣ်ဘၣ်, ဖးထဲကူတဘ့ၣ်လီၤမ့ၢ်ဧါနီၤ, ထဲကူတဘ့ၣ်လီၤ အဝဲဒၣ် ဖါတံၢ်ခိၣ်ဆူၣ်ဖးထီတဝဲ ဖးသးဂ့ၤတဲပျးဝဲတတီတတီနီၤ တဆီတဆီတလၢကတၢၢ်ကတၢၢ်လီၤန့ၣ် မ့ၢ်လံ မၤတဘၣ်ဘၣ်နၤ, တဝီသးပှၢ်တနံၤဃီဃီနီၤဝဲန့ၣ် ဟးလီၤကွၢ်မုၢ်နၤကွၢ်တဘၣ်ဘၣ်, ထံၣ်လိာ်သးဒီးအပုၢ်ဒီးအပၢ်လီၤန့ၣ်နီၤ တဲလိာ်သးဘၣ်နၢ်ဘၣ်နၢ် လဲၤထီၣ်လူၤဖံးဧါတဝဲ လဲၤထီၣ်လူၤဖံးဧါလီၤနီၤ ဘၣ်တဲလၢဖုန့ၣ်နၤဧၢ, တၢ်သီခါတပၢ်တၢ်ဖံးတၢ်မၤအါဒီးလံတဝဲ တၢ်တနံၤနီၤ တအိၣ်ဘှံးအိၣ်သါဘၣ်တဝဲ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤမၤသးပုၢ်ဒီးပၢ်နီၤ ဒီပုၢ်ဝဲၢ်သ့ၣ်တဖၣ်ပျံၤဝဲဖးသးဂ့ၤကယီယီလီၤယ့တဝဲ, လဲၤထီၣ်တုၤဝဲဒၣ်လၢအဝဲသ့ၣ်ပကတဲဘၣ်နီၤ တၢ်လီၢ်တၢ်ကျဲလီၤန့ၣ်နီၤ, ခဲန့ၣ်နၤဧၢ ဝၤကိၢ်ဘ့ၣ်ကိၢ်ဘၢလီၤက့ၤအီၤလီၤတဝဲ, ခဲန့ၣ်သီခါန့ၣ်နီၤ နဲၣ်က့ၤအကျဲနၤဧၢ ဝၤအီၣ်န့ၢ်အမ့ၤဝဲထံဝဲမတၤလီၤန့ၣ် သီခါဖးဒိၣ်တပၢ်န့ၣ်မ့ၢ်နီၤ, ကလဲၤအိၣ်ဘှံးလၢဖးသးဂ့ၤတဝီနီၤ တနၤမ့ၢ်နီၤ, လဲၤထီၣ်ဝဲဒၣ်လၢဖးသးဂ့ၤတဝီန့ၣ်နီၤ ခဲန့ၣ်ဒီးပှၤသံနၤန့ၣ် အဆွေမျိုးနာ်က့နၤဧၢ, လဲၤထီၣ်တုၤလီၤနၤ ပှၤဘၣ်တဲလၢဖုန့ၣ်နီၤ, တဝီလၢန့ၣ်ဃံလၤလီၤက့ၤနီၤ တမ့ၢ်တဝီဒိၣ်ထီၣ်ဘၣ်နာ်က့သ့ၣ်တဝဲ, ကွၢ်ဝဲမူမူနီၢ်နီၢ်န့ၣ်နီၤ ခဲန့ၣ် သီခါဖးဒိၣ်န့ၣ်နီၤ အမဲာ်န့ၣ်တဝဲ, လဲၤကျံဘၣ်ဝဲလၢဃိၣ်လီၢ်လံၤဖျၢၣ်တဝဲ, သီခါဖးဒိၣ်န့ၣ် ကွၢ်ထံဝဲနၤဧၢတဝဲ တၢ်လီၢ်တၢ်ကျဲတီၤန့ၣ်မ့ၢ်နီၤ, ကွၢ်ထံဝဲကယီ ကယီကယီလီၤန့ၣ်နၤဧၢ တမ့ၢ်ဘၣ်တဝီသးပှၢ်နၤဧၢ, ဒီးတကးဖိသ့ၣ်တကးဖုပှၢ်သ့ၣ်နၤ, တၢ်လူၢ်တလူၢ်န့ၣ် ကွၢ်ကွၢ်လိၤလိၤန့ၣ်နီၤ, တၢ်လီၢ်ဒီးလီၤဂာ်ဘၣ်သးဒ်သိးတၢ်လီၤတူၢ်လီၤဆီဘၣ်အံၤအိၣ်တခါနၤဧၢ, ခဲန့ၣ်ဖးသးဂ့ၤန့ၣ်နၤဧၢ, တုၤလၢသီခါဖးဒိၣ်တပၢ်န့ၣ် တဲထီၣ်ဝဲဒ်န့ၣ်လီၤဒီး ဖးသးဂ့ၤတဲထီၣ်ဝဲက့ၤ ခဲန့ၣ်နီၤ မၤထီၣ်ကံသိးဘါထီၣ်ဝဲသီခါလီၤန့ၣ်နီၤ, မ့ၢ်လီၤကစၢ် တၢ်လီၢ်တၢ်ကျဲဒီး မ့ၢ်ဝဲဒၣ်ပကတဲဘၣ်နီၤ တဘံၣ်ဒီးတၢ်လီၢ်တၢ်ကျဲလီၤ, အဝဲတဘံၣ်ဒီးအိၣ်ဖဲန့ၣ်မ့ၢ်နီၤ, တဲပျးဝဲဒီးဖုဖးဒိၣ်တပၢ် ဖုဖးဒိၣ်တဂၤမ့ၢ်နီၤ, မၢသးဟဲအိၣ်ဖဲန့ၣ်နီၤ တဲပျးဝဲတတီတတီနၤ, အၢယၤအၢယၤ သနာ်က့ဒုး မၤသးမုၢ်ဒုးလါဒုးတအိၣ်လၢၤဘၣ် တကးဖိ, သနာ်က့န့ၣ်န့ၣ် ခဲမုၢ်ဆ့ၣ်သးကျဲအိၣ်တကိးနၤအီၤ တကးဖိဧၢ, သးကွၢ်တၢ်လီၢ်တၢ်ကျဲဒီးလီၤတူၢ်လီၤဆီရၤမးတဝဲ တဘျီန့ၣ်နီၤ ထိၣ်လီၤခိၣ်ဘျီနီၤ ဖးသးဂ့ၤန့ၣ် က့ၤထီၣ်ဝဲလၢတၢ်လီၢ်တၢ်ကျဲန့ၣ်လီၤတဝဲ, တဘျီန့ၣ်နီၤ ဘၣ်ဃးလၢဖးသးဂ့ၤန့ၣ် အမံၤလီၤတဝဲ, မံမံပှဲၤနၢ်ရံၣ်ပှဲၤနၢ်ဖီလဲၣ် တဲတဘၣ်ဝဲနၤဧၢတဝဲ, တဘျီန့ၣ်နီၤ နၢ်ဟူဒီးလံတဝဲ, တၢ်ပိာ်မုၣ်အကိးတၢ်ဒီးလံတဝဲ, ကၠီသးဂ့ၤ ကၠီသးဂ့ၤနီၤ, ဝါ ဖးသးဂ့ၤနီၤ နီၢ်သးကယီကယီနီၤ, ကွၢ်ဝဲတၢ်ပိာ်မုၣ်အအံၤတဝဲ, အတၢ်ဆၢထၢၣ်ဘျၢတ့နီၤ ဒ်သိးတၢ်ဟဲထံၣ်အီၤန့ၣ်တဝဲ, ကၠီဧၢ ဟဲအိၣ်တကိးနၤနၤ, ကဲ အဝဲတနံၤညါဒုး မၤသး က့ၤတဲတကိးတၢ်ဒုးဘၣ်နီၤ အါယၤပၢ်ယၤတကဲးဖိနၤ, အပှၤဒ်မုၢ်ဖိသးမံနၤဧၢ, မံဘၢဘှၢ မံဘၢဘှၢ, နမံတကဲးနမွဲနကသ့ၣ်နဂံၢ်နဘါအိၣ်လီၤမးနီၤ, ဒ်မ့ၢ်ဒီးတဲကိးနၤဖးဒိၣ်ညါတဝဲ တဘျီန့ၣ်နီၤ ဖးသးဂ့ၤနီၤ က့ၤဆ့ၣ်နီၤဝဲန့ၣ်ဃဲဃဲနီၤ ဖဲချၢကီၢ်ထံးဒီးတၢ်ပိာ်မုၣ်တဝဲ, ကဲကၠီဧၢ ပလီၢ်သးအီၤ သနာ်က့န့ၣ် ပှၤတဂ့ၤတဝါဘၣ် တယံာ်တမီၢ်ကဲထီၣ်တဒူၣ်အီၤ, ကဲထီၣ်ကျီချၢၣ်တခိၣ်ယၤ မ့တမ့ၢ်ဘၣ် ကဲထီၣ်မၤသဲၣ်ဖးက့ၤဃိဧါဒုး တဲလီၤတံၢ်တဘၣ်ဘၣ်, မ့ၢ်မုၢ်နံၤမုၢ်သီမတၤလဲၣ် အဲၣ်ဒိးဟ့ၣ်ပလီၢ်ဆိနၤဒံးမးနီၤ, မၤဘၣ်သးသးဒ်န့ၣ် တဲပလီၢ်ဆိဘၣ်ကၠီနၤ ဃိလၢအဂ့ၢ်အကျိၤအံၤ အိၣ်ဒီးစီၤပၤလၢခံလၢပျၢၤနီၤ တၢ်ထူးတၢ်တီၤ ပံၣ်စံလီၢ်လံၤတဖၣ် လုၢ်ဒိၣ်ပှ့ၤဒိၣ်လဲၣ်လီၤ မ့ၢ်ဒၣ်ဃိသးမးနီၤ, အဝဲနဘၣ်ကၢၤဃာ်ကွၢ်ဃာ်မ့ၢ်ဂ့ၤအီၤ, တဲဘၣ်ပှၤဒူဖိတဝီသ့ၣ်တဖၣ်န့ၣ် မၢပလီၢ်ပဒီသးမးနီၤ တၢ်လဲၤတၢ်ကျဲဒီးအံၤ တဘၣ်ဝဲဟဲမၤပ့ၤပိာ်နီတဂၤတဂ့ၤမးနီၤ တဲန့ၣ်ဘၣ်ဒ်မုၢ် နာ်က့ခံမံၤတမံၤဒုး ခဲမုၢ်ဆ့ၣ်နီၤ သီခါကၠီထၢၣ်ဖဲတပၢ်မးနီၤ ကဲထီၣ်အိၣ်တကိးသး, သီခါကၠီထၢၣ်တပၢ်န့ၣ်နီၤ ဟဲထီၣ်အိၣ်တကိးနၤန့ၣ် တဘၣ်နီတမံၤဘၣ်, လၢပှၤဂုၤပှၤဂၤ ဒ်သိးပှၤကညီလၢနသုတသ့ၣ်ညါဘၣ်န့ၣ်သ့ၣ်တဖၣ်န့ၣ် အၢယၤအၢယၤ မ့ၢ်ပှၤဂုၤပှၤဂၤလၢတသ့ၣ်ညါဘၣ်နီၤ ဟဲတဘျီဃီကမၤတၢ်ဒ်ဒုး ကဲထီၣ်ဝဲလဲၣ် နဒ်မုၢ်ကၠီဒီးအိၣ်ဒီးတဂၤဒံးဒီး အၢယၤအၢယၤ တဘျီန့ၣ်နီၤ နီၢ်မုၢ်ချၢၣ်န့ၣ်နီၤ တၢ်နံၤဒီးဘၣ်ကမူၤကမူၤမူၤတဝဲ, ပှၤဖဲတဲတကိးတၢ်အဆၢကတီၢ်လီၤန့ၣ် ပှၤမၤသးတဘိတယံၤဒီး ဖးသးဂ့ၤဒဲန့ၣ်နၤဧၢ, နၢ်ဟူဝဲကိးတၢ်တဂၤဒီးက့ၤတဝဲ, ခွါသးဂ့ၤ, ခွါသးဂ့ၤနၤ, ဖါသးဂ့ၤကွၢ်လီၤန့ၣ် ဖီၣ်ဝဲကလုၢ်ဘၣ်လီၤလီၤ တဲဒၣ်မ့ၢ်ဒၣ်သကိးဖါနါထံတဲဝဲ, တဖျီနါထံ, အါပှၤ, တလဲၤအိၣ်သကိးသးဒ်လဲၣ် လီၤဘဲအီၣ်ဆၣ်လံလံ, ဖဲလဲၣ်ဖဲလဲၣ် မၤတကွံသးဖျီနီၤ, တကွံသးအိၣ်ဖဲဒဲပူၤလီၤ အီၣ်ဖဲန့ၣ်တဲဝဲ, ပှၤတဘျီန့ၣ်နၤ တဲသကိးနီၢ်မုၢ်ချၢၣ်ဖံးအီၤလီၤန့ၣ်, နီၢ်မုၢ်ချၢၣ်တဲဝဲကဲ အဝဲအံၤ နါထံန့ၣ်မ့ၢ်ဒၣ်နါထံဂ့ၤလီၤ ကၠီဧၢ, နက့ၤနီၤ တဲအိၣ်သကိးတၢ်ဒီးအီၤန့ၣ် တဘၣ်နီတမံၤဘၣ်, အဝဲန့ၣ် သးက့ၤဒီးလၢချၢၣ်ခံလီၤဒီး နီၢ်မုၢ်ချၢၣ်န့ၣ် ကလဲၤအူနီၢ်ကဖီ, ကဖီကဖီလီၤနီၤ နီၢ်မုၢ်ချၢၣ်န့ၣ် လီၤမၢ်ဝဲန့ၣ်လီၤ တဲဝဲ. ဖါသးဂ့ၤန့ၣ် ထိၣ်လီၤခိၣ်ပကတဲမးနီၤ ဖဲအဒဲန့ၣ်နၤဧၢ, ကွၢ်ဃီၤဝဲဖါနါထံန့ၣ်နီၤ, ပှၤတကွံသးန့ၣ်နၤဧၢ, တဖျၢၣ်တမီၤ တဖျၢၣ်တမီၤနီၤ ဖါနါထံကိာ်ပူၤဖးလဲၣ်တဲဝဲ, ခိၣ်တိကါဒုးထံၣ်ဒုးကိာ်ပူၤအံၣ်အံၣ်လီၤတဲဝဲ. ပှၤဂုၤအီၣ်ဂုၤအီတၢ်လီၤ ဂၤသၣ်ဝံၤလီၤဒိတအီၣ်ဘၣ်တအီတၢ်ဘၣ်နၤဧၢတဲဝဲ. တၢ်န့ၣ်လၢခွါ ပာ်တ့ၢ်နသးယံၤဒိၣ်, အပှၤ, အီၣ်က့ၤတဖျၢၣ်လီၤခွါ ပှၤလီၤဘဲတပှၢ်န့ၣ်, အိၣ်ခိးနၤညါန့ၣ် တသီဘၣ်တသီ တသီဘၣ်တသီနၤ, အ့ နၤတဂၤမ့ၢ်နသံဒိၣ်ဂၤလံ လဲၤအိၣ်တကိးဝဲအံၤသု, ပှၤဖီၣ်လီၤယၤဟုဖၢန့ၣ်နီၤ ပှၤစံးဘျုးစံးဖှိၣ်ဝဲဖါသးဂ့ၤလဲၤလိာ်န့ၣ်တဲဝဲ. အုယၤအုယၤဒီးတၢ်ဖံးတၢ်မၤအါဒီးယ့ၢ် ခွါအံၤ ခဲမုၢ်ဆ့ၣ်ဒီးသီခါကၠီထဲတပၢ်ဝဲဒီးကဲအိၣ်တကိးယၤ, အဃိန့ၣ် သီခါကၠီထဲတပၢ်အိၣ်တကိးယၤမ့ၢ်ဝံၤမးဒီးကလဲၤအိၣ်တကိးနၤအီၤ, လဲၤအိၣ်ကပှၢ်တၢၢ်အီၤ ယဖၢကးလံ, သနာ်က့နၤဧၢ တသီခံသီလဲၤအိၣ်တကိးဘၣ်ယ့ၢ် မ့ၢ်လဲၤအိၣ်တကိးပှၤဒီးလဲၤကၠီဒီးတၢ်သူတၢ်သၣ်တဖျၢၣ်ခံဖျၢၣ်ဒီးယ့ၢ်, အုယၤအုယၤသးကလဲၤကၠီထီၣ်ဝဲ. ပှၤတဘျီန့ၣ်နီၤ စံးဘျုးစံးဖှိၣ်ဝဲဖါသးဂ့ၤလီၤန့ၣ်နီၤ ဖါနါထံန့ၣ် ထိၣ်လီၤခိၣ်ဖဲကစၢ်လီၢ်ကစၢ်ကျဲန့ၣ် က့ၤလီၤတဝဲ. ဖါသးဂ့ၤန့ၣ်နီၤ တီၢ်လီၤနၤ ကသးကဒၢကဒၢကဒၢလီၤန့ၣ်ဒီး မံသပ့ၤဘၣ်သးန့ၣ်လီၤ. တဘျီန့ၣ်ဒီး ခဲန့ၣ်တုၤလၢမုၢ်ဝါထီၣ်ဂီၤဂီၤနီၤ ဖါသးဂ့ၤနၤ အီၣ်ဝဲတၢ်သူတၢ်သၣ်မတၤဝံၤလၢာ်လီၤန့ၣ် တဝဲ. တဘျီန့ၣ်နၢ်ဟူထီၣ်လံ တဝီသူၣ်ကံၢ်သးပှၢ်နီၤ ဒီးပှၤဒူဖိတဝီတဲတၢ်ပလၢပၢ်လါပလၢပၢ်လါနၤဧၢတဝဲ. တဘျီန့ၣ်ထီၣ်လံနီၤ ခဲန့ၣ်နၤ ပှၤသံတဂၤနီၤ ဒီပုၢ်ဒီဝဲၢ်အပၢ်ဒီးပာ်ထီၣ်က့ၤတဝဲ. ဟဲထီၣ်တုၤဝဲတၢ်လီၢ်တၢ်ကျဲလီၤန့ၣ်နီၤ ပှၤသီခါတပၢ်န့ၣ်နၤဧၢ လီၤဂာ်လူၤကွၢ်ထံတၢ်နၤဧၢတဝဲ. လူၤကွၢ်ထံတၢ်ဝး ဝးဝးလီၤန့ၣ်နီၤ ကျဲကျါခိၣ်ကျဲ ကျဲကျဲ ကွၢ်ကၠိဃီၤတၢ်လၢဒဲပူၤနီၤ ထံၣ်ဝဲပကတဲဘၣ်နၤ ဖါသးဂ့ၤန့ၣ် တၢ်အိၣ်ဝဲဒဲပိကၠီၣ်နီၤ သူၣ်ထီၣ်ဝဲနၤဧၢ တၢ်တမံၤလၢပကတဲဘၣ်နီၤ အဒိၣ်အထီဒီးယ့ၢ်ဘၣ်နၤ ခဲန့ၣ်နီၤ မၤပျီန့ၢ်ဝဲသီခါဖးဒိၣ်တပၢ်န့ၣ် အလီၢ်မူမူနီၢ်နီၢ်လီၤနီၤ ခဲန့ၣ်သီခါဖးဒိၣ်တပၢ်န့ၣ် လဲၤဆ့ၣ်နီၤဝဲန့ၣ်ဃဲဃဲနၤ အဝဲဒီးပၢၤဃာ်ကၢၤဃာ်မ့ၢ်ဂ့ၤအီၤ တကးပကတဲဘၣ်နီၤ ဖါသးဂ့ၤ တကးဖိဖါသးဂ့ၤ တၢ်လီၢ်တၢ်ကျဲဒီးအံၤ မ့ၢ်တၢ်သူတၢ်ပှီၤအလီၢ်ကျဲတကလုာ်ဒီးယ့ၢ်လီၤ. နမၤမ့ၢ်တဘၣ်ဒီးဂဲၤနၤ တၢ်သ့ၣ်တဖၣ်အံၤ အကစူၤကစၢ်အိၣ်လီၤနီၤ တနဲၣ်ဖျါထီၣ်သးဘၣ်. အိၣ်တဘျုးကလုာ်ညါမးနီၤ သနာ်က့ကစၢ်ကွၢ်န့ၣ်ထံၣ်လီၤဘျီဃီလီၤ. ကဲအဝဲအံၤဒီး ပကတဲမးနီၤ ဘၣ်ဃးလၢတၢ်လီၢ်တၢ်ကျဲတက့ၢ်နီၤ ဒ်သိးနတဲန့ၣ်နၤဧၢ တကးကံဖးဒိၣ်အိၣ်တဂၤဒီး အပှၤမ့ၢ်လီၤ ကစၢ်ဧၢနီၤ မ့ၢ်ဒၣ်သးဖုဖးဒိၣ်လီၤမးနီၤ မ့ၢ်သးဟဲအိၣ်ခိးပာ်တၢ်လီၢ်တၢ်ကျဲဖဲအံၤ သီခါဖးဒိၣ်တပၢ်န့ၣ် သ့ၣ်ညါဝဲလံနီၤ သးမ့ၢ်အိၣ်နာ်က့သ့ၣ်န့ၣ်နီၤ သးကဲဝဲဒၣ်သီခါဖးဒိၣ်တပၢ်ယိယိလီၤနီၤ. တၢ်လၢနကဲသီခါဖးဒိၣ်နာ်က့သ့ၣ်နီၤ ဒ်သိးနအါထိးစ့တယါနီၤ သံလၢ်မ့ၢ်တကျၢၤဘၣ်ဒီး ပှၤတညီဒီးယ့ၢ်ဘၣ် တၢ်သ့ၣ်တဖၣ်န့ၣ်မးနီၤ. သီခါတပၢ်မ့ၢ်ဒၣ်သီခါဖးဒိၣ်ကၠီထဲနာ်က့သ့ၣ်န့ၣ် တဟးအါထိးစ့တယါညီနုၢ်လၢသ့ၣ်ပူၤပှၢ်ပူၤနီၤ ဒီးကစၢၢ်ခိၣ်ကလိကျါဟးညီနုၢ်ဘၣ်မးနီၤ. ဆ့ၣ်နီၤကၠီထဲအီၣ်ဖၠၣ်ယိယိလီၤတဝဲ တဘျီန့ၣ်နီၤ မၤသးအကၠိတဆူၣ်ဘၣ် အကၠိတနၢၤဘၣ်လီၤန့ၣ်နီၤ မၤသးအဲၣ်ဒိးအိၣ်ဘၣ်သးယ့ၣ်နီၤ သနာ်က့ယီၢ်လီၤဝဲတန့ၢ်ဘၣ်နီၤ သ့ၣ်ညါဝဲတဘျီဃီလီၤဖဲန့ၣ်. တဘျီန့ၣ်တဲတကိးနၤဖးသးဂ့ၤလီၤနီၤ ကးဝဲဖးသးဂ့ၤအဂ့ၢ်အကျိၤနီၤ ဒီးဖုဖးဒိၣ်အဂ့ၢ်ကျိၤလီၤန့ၣ်နီၤ မၤသးလဲၤတၢ်တစ့ဖိလီၤနီၤ တဲလိာ်သးပှၤဒူဖိတဝီတဝီသူၣ်က့သးပှၢ်လီၤန့ၣ်တဝဲ က့ၤလီၤက့ၤဝဲလၢတဝီပူၤန့ၣ်လီၤ. ပှၤတသီဘၣ်တသီ တသီဘၣ်တသီနီၤ ခဲန့ၣ်နၤ ဘၣ်တနံၤနီၤ မၤသးပှၤဒီဖိပၢ်ခံဂၤတဝဲ ဖဲပကတဲမးနီၤ အဝဲဒၣ်အကၠီသံနီၤ ဒီဖိပၢ်ခံဂၤလၢကူၣ်အကူၣ်သီဖးသးဂ့ၤဒီးဖုန့ၣ် တဘျီန့ၣ်နၤ သံကွၢ်သံဒိးထီၣ်အပၢ်နၤဧၢ အိၣ်တမ့ၢ်ဘၣ်ပၢ် သီခါဖးဒိၣ်တဲနၤလီၤတူၢ်လီၤဆီ ဘၣ်သးရၤဘၣ်နၤ ကျဲၤထီၣ်အိၣ်တကိးကွၢ် ပကတဲမးနီၤ သီခါဖးဒိၣ်ဘျးဝါဒီး အုယၤအုယၤလဲၤထီၣ်အိၣ်တကိးကွၢ်မးနီၤ ပၢ်ဒုးတၢ်ဖံးတၢ်မၤအိၣ်ဒီးယံာ်တချုးဒီးယံာ်ဘၣ်တဝဲ တဘျီန့ၣ်လီၤ လဲၤထီၣ်အိၣ်တကိးဝဲတဝီသးပှၢ်လီၤန့ၣ်နီၤ ခဲန့ၣ်နၤ တဝီသးပှၢ်ဝဲလဲၣ်နီၤ သီခါဖးဒိၣ်လီၤန့ၣ် သံကွၢ်သံဒိးဝဲသီခါဖးဒိၣ်လီၤတဝဲ သီခါဖးဒိၣ်န့ၣ်သ့ၣ်ညါဝဲ သနာ်က့ယီၢ်ဝဲတန့ၢ်ဘၣ်မးနီၤ အဲၣ်ဒိးဃုဝဲတၢ်ဂ့ၤဝဲနာ်က့သ့ၣ် ယီၢ်ဝဲတန့ၢ်ဘၣ်မးနီၤ သီခါဖးဒိၣ်တပၢ်န့ၣ်တဝဲ တဘျီန့ၣ်ဘျီန့ၣ်နၤ ပှၤသံကွၢ်သံဒိးတၢ်တဝီသးပှၢ်လီၤန့ၣ် တဝီသးပှၢ်တဲဝဲ တကးဖိသံကွၢ်သံဒိးတၢ်ဒုး ဒ်သိးပကဲဝဲနီၤ ကးတၢ်ဘီယိယိဒုးဘၣ်တဲပၠးလီၤမးနီၤ တၢ်လီၢ်တၢ်ကျဲနီၤ အကစၢ်ဆူၣ်မးမးနီၤ သနာ်က့မ့ၢ်ဒ်သိးပှၤမုၢ်ဆ့ၣ်မုၢ်ဂီၤ ပှၤအိၣ်ဒီးတၢ်သ့တၢ်ဘၣ်မ့ၢ်ဆူၣ်ဒုး တၢ်လီၢ်တီၤန့ၣ် တၢ်ဂ့ၤတၢ်ဝါအိၣ်လီၤ တၢ်လီၢ်တီၤန့ၣ် မၤသးဒ်သိးပကတဲမးနီၤ တၢ်ဂ့ၢ်တၢ်ဝါလၢအလုၢ်ဒိၣ်ပှ့ၤဒိၣ်လီၤမးနီၤ, သနာ်က့အကစၢ်ဆူၣ်မး, သနာ်က့မ့ၢ်လၢပကတဲမးနီၤ ခံမံၤတမံၤအီၤန့ၣ် တၢ်သ့ၣ်တဖၣ်န့ၣ်ကဘၣ်အိၣ်လၢတၢ်ဂ့ၢ်တၢ်ဝါ ပကတဲမးနီၤ, ဒ်သိးဃုဝဲတၢ်ဂ့ၢ်တၢ်ဝါလီၤ. နမၤပိာ်ပိာ်ဒုးတညီဘၣ်တကးဖိနီၤ, တဲပျးနၤဒ်န့ၣ်ဒုးနအီၣ်ဘၣ်လီၤမးနီၤ, တမ့ၢ်လၢဖိဒံဖိသၣ်နမ့ၢ်လီၤယ့ၢ်လီၤမးနၤဧၢ. တဘျီန့ၣ်ကဲကျးလီၤခိၣ်ကျဲးကျဲးကျဲးလီၤနီၤ, ဘၣ်ဃးလၢပကတဲမးနၤတကးဖိဝဲ ပှၢ်တဘျီန့ၣ်နီၤ, ဖံမံသွ့ဝဲလဲၣ်နီၤ, မုၢ်ဂၤမံသွ့နီၤ, ကးဝဲဒၣ်ဖံဝါန့ၣ် နၢ်ဟူချုးဝဲတဝဲ, နၢ်ဟူချုးဝဲလီၤန့ၣ်နီၤ, ခွဲပျီဒၣ်ဃဲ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 တဝဲ, ပှၢ်မၤသးဒ်သိးပကတဲမးနီၤ, အဝဲထံၣ်ဝဲဖံမံသွ့နာ်က့သ့ၣ်န့ၣ် ကျ့လီၤဖံမံသွ့ဘျးဘျးလီၤတဝဲ, တဘျီန့ၣ်စံၣ်လီၤဘျီန့ၣ်တဝဲ, ကွၢ်ဃီၤဝဲဒၣ်ဖံဝဲလဲၣ်နီၤ, မုၢ်ဂၤမံသွ့န့ၣ်, တဘျီ မုၢ်ဂၤမံသွ့နၤအံၤ, တဘျီညါဒုး တဘျီန့ၣ်နၤ မုၢ်ဂၤမံသွ့န့ၣ် ကွၢ်အီၤဘျးဘျးနံၤဘၣ်ကမိၣ်မိၣ်လီၤနီၤ, မုၢ်ဂၤမံသွ့ဒုးဘၣ်ဃးလၢဃုက့ၤတၢ်ဂ့ၢ်တၢ်ဝါဒုးတုၤလီၤတီၤလီၤလံ, ဒ်သိးကဲဝဲဖံဝါတပၢ်သိးန့ၣ်မးနီၤ, ခဲန့ၣ်နၤ, ဖံမံသွ့လဲၣ်နီၤ, မုၢ်ဂၤမံသွ့န့ၣ် အိၣ်လၢကစၢ်ကျိၤကစၢ်ကျိၤလီၤမးနီၤ, ဒ်သိးကဲဝဲဖံဝါန့ၣ်တဝဲ, ဖိသၣ်န့ၣ်က့ၤလီၤတဝဲ, ဖိသၣ်ဝဲန့ၣ်က့ၤလီၤန့ၣ်နီၤ, တဲကျၢၤဘၣ်ဝဲအပၢ်တဝဲ, အပၢ်န့ၣ်တဲအီၤမၤကြီတဂ့ၤအီၤ တၢ်သ့ၣ်တဖၣ်န့ၣ် အိၣ်ဒီးကစူၤကစၢ်အဂီၢ်န့ၣ် နမၤကြီတဂ့ၤအီၤဒီးပျုၢ်ထီၣ်ရီၤထီၣ်အီၣ်ဖိခွါတဝဲ, ခဲန့ၣ်နၤကနၣ်ဝဲပၢ်ကလုၢ်ဒီးယ့ၤနီၤ, လၢခံဘျီန့ၣ်နၤ ပှၤဟးဃုဝဲသရၣ်နၤဧၢတဝဲ, ဟးဃုဝဲသရၣ်န့ၣ်နီၤ တဂၤဘၣ်တဂၤ, တဂၤဘၣ်တဂၤနီၤ ပှၤသရၣ်ဒုး ပှၤဃုလဲၤလိာ်နၤဧၢတဝဲဒၣ်, မၤသးပကတဲမးနီၤ တထံၣ်ဘၣ်နီတဂၤဘၣ်နၤဧၢ, သနာ်က့န့ၣ်နၤ ပှၤလဲၤသးလၢတၢ်စူၤလီၤဘျီန့ၣ်နီၤ ဘၣ်ဃးလၢပကတဲမးနီၤ ဖးသးဂ့ၤအိၣ်တၢ်လီၢ်တၢ်ကျဲဒီးန့ၣ်နီၤ, ပှၤဒူဖိတဝီထီၣ်ကၠီၤန့ၢ်အီၤ မ့ၢ်ခုၣ်ခိၣ်အနွဲၣ်ခိၣ်အနဲၣ် အခုၣ်ကလၢ်ဘီးကံၣ်အတကွံအနီၤ ဘၣ်ဃးလၢတၢ်တံၢ်တၢ်ဘိတၢ်သူတၢ်သၣ်သူသ့ၣ်တဖၣ်တဝဲ, ပှၤဒူဖိတဝီထီၣ်သူၣ်ဝဲဒီတဝီန့ၣ်တဝဲ ပှၤနကွၢ်ဒုးကဲထီၣ်ဃုာ်ဖးလဲၢ်တဘ့ၣ်ဒီးယ့ၤတဝဲ, တကွံကျီၤဖဲန့ၣ် ဘီးကံၣ်ကျီၤဖဲန့ၣ်နီၤ ခုၣ်ကလၢ်ကျီၤနဲကျီၤနီၤ ပှၤဘၣ်ဃးလၢခုၣ်နွဲၣ်ကျီၤတဝဲ သူၣ်လၢဃုာ်ဒီးပကတဲမးနီၤ တၢ်သူတၢ်သၣ်တခွးပနွဲၣ်တဘၣ်ဘၣ် သူၣ်အမျိုးမျိုးလီၤတဝဲ, ပှၤမၤသးသူၣ်ဝဲတၢ်ဝံၤနီၤ ပှၤလဲၤသးတစူၤဒီးယ့ၤ တၢ်မဲထီၣ်ဂ့ၤမး, သနာ်က့နီၤ လဲၤသးတစူၤနီၤလီၤဒီးတၢ်မဲထီၣ်နကွၢ်ဒုး ဘၣ်ဃးလၢခုၣ်သဲးနွဲၣ်သဲးဘီးကံၣ်သဲးဒုး ဘၣ်တဲန့ၣ်နီၤ အီၣ်သ့တနီၤလံတဝဲ, ဒ်သိးပကတဲမးနီၤ မၤသးလၢတကွံဒုးကဲထီၣ်ဒံးဘၣ်နၤဧၢ, ဟဲမိၢ်ကနီဖးကနီကယီဒီးယ့ၢ်ဘၣ်ကိးခိၣ်န့ၣ်တဝဲ ဖးသးဂ့ၤန့ၣ်ကွၢ်လီၤဝဲန့ၣ်, အဝဲလဲၤက့ၤသးနီၢ်တနံၣ်ဒီးဒုးအီၣ်သ့လီၤ, တၢ်သူတၢ်သၣ်သ့ၣ်တဖၣ်နီၤ ဘၣ်ဃးလၢတခိးပနွဲၣ်သ့ၣ်တဖၣ်ဒုးကဲထီၣ်ဒံးဘၣ် ကဘၣ်တဘျုးနံၣ်န့ၣ်မးနီၤ, ဖးသးဂ့ၤန့ၣ် ကနၣ်ထံတၢ်ယၢ်ကီ ယၢ်ကီနၤသူၣ်က့ၤသး, သးဝါဒီးသးမုာ်ဒီးယ့ၢ်လီၤနီၤ, ခဲန့ၣ်နၤကနၣ်ထံတၢ်ယၢ်ကီ ယၢ်ကီနၤ တဘျီညါဆိကမိၣ်လီၤသးယံၤမးနီၤ, သးသကိးနၢ်ထံၣ်ဧါဒီး ဟဲအိၣ်သကိးသးလဲၣ်, တဘျီညါအံၤနၤ အီၣ်တကွံသၣ်မံဆိမးပှၤ, တဘျီန့ၣ်နီၤ နၢ်ဟူထီၣ်လၢ ပကတဲမးနီၤ တၢ်ကလုၢ်သီၣ်ကသွံဒ်လၢနၢ်ကုပူၤနီၤ ဖီသီၣ်ဖီသီၣ်လီၤဝဲ ခွါဧၢ, သးဝဲဘၣ်ဒီးတယံာ်တမီၢ်ဒုး သးကပျၢ်ဘၣ်ပျီလီၢ်ပျီကျဲလီၤမးနီၤ, သးအိၣ်ဖဲအံၤ အနံၣ်အလါဒုးပှဲၤမးလံ, အဝဲသးကဘၣ်ပျီလီၤမးနီၤ, တချုးလၢသးပျီဘၣ်န့ၣ် သးကဟ့ၣ်တ့ၢ်နၤတၢ်တမံၤ, သးမ့ၢ်ဟ့ၣ်တ့ၢ်နၤတၢ်တမံၤန့ၣ် ဟးဟ့ၣ်နါစံၣ်နါစူၤကရီပှၤညီတဂ့ၤအီၤခွါဧၢ. ပှၤနၢ်ဟူဝဲလီၤန့ၣ် လီၤဂာ်ဖးနါထံကလုၢ်န့ၣ် ပှၤကွၢ်လီၤခံရီနၤ, သးသကိးနါထံဂၤ သးသအိၣ်သကိးတတုၤဘၣ်ဒုးဖးယံာ်လံ, ဒီးတၢ်ဖံးတၢ်မၤဒီးတၢ်သူၣ်တၢ်ဖျးနီၤ ဒီးတၢ်ဖဲးဃုာ်ဖဲးသံၣ်ပှၤ လီၤဘှံးလီၤတီၤဒီးယ့ၢ်တဝဲ တဘျီန့ၣ်နီၤ ပှၤပာ်လီၤသးပကတဲမးနီၤ တၢ်စူၤဒုးတၢ်စူၤဒ်သိးပှၤမၤဘုမၤဟုဒုးဝံၤလံ, တၢ်တလၢ်လၢ်ကပီၤလီၤကွံာ်ကၠိနၤ ပကၠီၤထံဒုး နၢၤနၢၤဒီးယ့ၢ်လီၤတဝဲ. ဖးသးဂ့ၤန့ၣ်နၤ ကၠီထီၣ်ဒီးပနဲတဘိနီၤ ထိၣ်လီၤခိၣ်ပကတဲမးနီၤ ဖဲဖးနါထံအိၣ်တၢ်လီၢ်တၢ်ကျဲတဝဲ. တဘျီန့ၣ်လီၤလံ တဘျီန့ၣ်လီၤ လီၤ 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 ဘျီန့ၣ်နၤ ကွၢ်ကၠိဝဲလၢထံကမျၢၢ်ကုာ်တကုာ်နီၤ ဒ်သိးဒၢအီၣ်ညီနုၢ်ထံန့ၣ်တဝဲ သနာ်က့ထံၣ်ကရီဖးနါထံဘၣ်တဝဲ. ဖးနါထံန့ၣ် ပၢၢ်ထီၣ်အိၣ်တဘျီဘျီလီၤနီၤ ဖးသးဂ့ၤတလဲၤဟးအိၣ်သကိးကြီသကိးဖးနါထံဒီးယ့ၢ်ဘၣ်တၢ်တဲဝဲန့ၣ်. တဘျီန့ၣ်နီၤ ထံၣ်ဝဲပှၤဆ့ၣ်နီၤတဂၤ ဃဲဃဲဃဲနီၤ မၤသးစုလိၤန့ၣ်တဝဲ အိၣ်ဒီးပကတဲမးနီၤ ဒ်သိးကၠီၤဝဲဒၣ်သးလၢဖျၢၣ်နၤဧၢတဝဲ ဒ့ၣ်ဒိးလီၤဝဲစုညါသးခံပၤန့ၣ် လၢဖျၢၣ်တဝဲ. ဖးနါထံမ့ၢ်ယၤနၤန့ၣ်, ခွါဧၢ, သးကပျီလီၤ နၤတဂၤဒုး, ပာ်မုၢ်ပာ်တကိးနၤလဲၤလိၤနၤဧၢ, နဒၢးထံဒၢးနိနီၤ လ့ၣ်လိၤလ့ၣ်ထီၣ်ထံနၤလီၤမးနီၤ, သနာ်က့နၤမၤတဘၣ်ဒီးယ့ၢ်ဘၣ်အံၤ, အဲၣ်ဘၣ်နၤဒုးဒိၣ်မး အီၣ်ဘၣ်စုလီၢ်ခီၣ်ခိၣ်တၢ်အီၣ်တၢ်အီဒီးက့ၤ, ဘၣ်စံးဘျုးစံးဖှိၣ်နၤဖးဒိၣ်ညါနၤဧၢ, ခံမံၤမံၤနီၤန့ၣ် ဘၣ်သ့ၣ်န့ၣ် တနၤညါဒုးသးကဘၣ်ပျီလီၤခွါဧၢ. တဘျီန့ၣ်နၤ ဖးပကတဲမးနီၤ သးဂ့ၤဒီးဆ့ၣ်နီၤဝဲန့ၣ်ဃဲဃဲဃဲနၤ, အံၤခွါ အဝဲတၢ်သးအိၣ်လီၤမ့ၢ်နီၤ, သးကပျီဒုး သးကပာ်တ့ၢ်နၤတဂၤလီၤ. ဘၣ်ဃးလၢတၢ်စုလီၢ်ခီၣ်ခိၣ်အဂုၤအဂၤတအိၣ်နီတမံၤဘၣ်. သးကဘၣ်ပျီဒုးတၢ်လီၢ်ယံၤမးလၢမုၢ်ထီၣ်တက့ၢ်န့ၣ်မ့ၢ်နီၤ, တၢ်လီၢ်တၢ်ကျဲဒုးတဘူးဒီးပှၤခူပှၤကညီလၢၤဘၣ်တဘျီညါအံၤ, အဝဲသးကဟ့ၣ်နၤတၢ်ဖျၢၣ်အံၤအီၤတဝဲ. ထုးထီၣ်ဝဲလၢဖျၢၣ်မးဧၢ, ဂီၤလါနီၤ, ဖးသးဂ့ၤကၠီၤထီၣ်ဝဲလၢဖျၢၣ်နၤ လ့ကွၢ်ဝဲဒီးလါန့ၣ်မ့ၢ်နီၤ, လါကပီၤန့ၣ်ထီၣ်ကွၢ်ဒီးလါန့ၣ်, ဝဲလၢဖျၢၣ်နၤဧၢတဝဲ, တယီၢ်ဂ့ၤဒီးဂ့ၤ, ကပီၤဒီးကပီၤတဝဲ. ဝ့ၢ်ခွါလၢဖျၢၣ်ဒုးလၢမတၤလဲၣ်, လၢဝဲအံၤ တၢ်ပိာ်လၢနကဘၣ်ကဲထီၣ်သ့ၣ်ခိၣ်ဝၣ်ဘိညါအီၣ်ခွါဧၢ, သနာ်က့န့ၣ် ဟးဟ့ၣ်နၤစံၣ်နၤကိၤကြီပှၤညီတဂ့ၤနၤဟိဧါ, နမ့ၢ်တ့ထီၣ်ဃိၣ်တ့ထီၣ်ဖံးယါမ့ၢ်ဂ့ၤန့ၣ်, အဝဲနပာ်ကဲလၢဃိၣ်သးန့ၣ်နီၤ န့ၢ်ဘူၣ်ဒိၣ်ကတၢၢ်လီၤခွါတဝဲ, မ့ၢ်ဒၣ်သးတၢ်လီၤမ့ၢ်နီၤ. တၢ်လၢတၢ်ဂ့ၤတၢ်ဝါသ့ၣ်တဖၣ်အံၤခွါဧၢ, အိၣ်ဝဲထံကျိတဘိန့ၣ်အိၣ်တဖျၢၣ်, နထံၣ်ကရီဘၣ် တၢ်ဘူၣ်တၢ်ကၣ်မ့ၢ်တဂ့ၤဘၣ်န့ၣ်, တၢ်တဟ့ၣ်ကရီနၤဘၣ်မ့ၢ်နီၤ. ထံကျိတဘိန့ၣ် အါတက့ၢ်လီၤအိၣ်လီၤ အဒိၣ်မ့မ့ၢ်အဆံး တၢ်လၢလၢသ့ၣ်တဖၣ်အံၤမ့ၢ်နီၤ. တဘျီန့ၣ်နၤ ဖးသးဂ့ၤနီၤ စံးဘျုးစံးဝဲနါထံလီၤန့ၣ်တဝဲ, နါထံန့ၣ်တဲဝဲကဲခွါဧၢ သးကဖျီလီၤ အံၤခဲမုၢ်ဆ့ၣ်ထံမုၢ်ဆူၣ်ထံဧါ, ဖးသးဂ့ၤကွၢ်ဝဲထံမုၢ်ဆူၣ်န့ၣ် ဟဲထီၣ်တဂ့ၤမးတဝဲ, ထံမုၢ်ဆူၣ်ဒုးထံခွါတဝဲ, ခဲမုၢ်ဆ့ၣ်န့ၣ် ထံပူၤတဆူအံၤကလီၤသံးလီၤ, ကိးက့ၤထံကျိတဘိလီၤမ့ၢ်နီၤ, ထံမုၢ်ဆူၣ်တအိၣ်လၢၤဘၣ်. ထံကျိတဘိနာ်က့သ့ၣ်န့ၣ် မၤသးလၢအကၠီၤခံန့ၣ်မ့ၢ်နီၤ, မၤသးအိၣ်ဒီးသ့ၣ်ဃံၣ်ဝၣ်တီၣ်အဃိန့ၣ် ထံကျိန့ၣ်ထံန့ၣ်အိၣ်လီၤ. သနာ်က့လၢထံကျိကပၤအိၣ်ဒီးထံမူဖဲသးအိၣ်တဆူအံၤကလီၤသံးလီၤခွါတဝဲ. ပှၤဖးသးဂ့ၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အၢယၤအၢယၤခွါဧၢ, တၢ်ဘျုးတၢ်ဖှိၣ်လီၤ, တဘျီညါန့ၣ် တၢ်ဒုးသးကဘၣ်အိၣ်လီၤတဲာ်တံၢ်တဂၤလီၤမုၢ်. သးနၢ်ပၢၢ်နၤလီၤခွါ ဘၣ်မနုၤအဃိလဲၣ်, နဖဲးဃုာ်ဖဲးသံၣ် နသူၣ်အီၣ်တၢ်ဖိတၢ်လံၤတၢ်သူတၢ်သၣ်သ့ၣ်တဖၣ်အံၤ, ခါဆူညါန့ၣ်မ့ၢ်နီၤ ပှၤကအီၣ်ဘၣ်နစုလီၢ်ခီၣ်ခိၣ်တကးဒံးဘၣ်, တၢ်ဖိတၢ်လံၤသ့ၣ်ကအီၣ်ဘၣ်နကန့ၢ်မုၢ်န့ၢ်မါဖးဒိၣ်လီၤခွါနၤအံၤ. ကဲ တဲတမံၤဘၣ်တမံၤ တၢ်ဆၢကတီၢ်ကဘၣ်န့ၢ်ယၤဒီးခွါ သးကဖျီတဝဲ. နါထံတဂၤနၤဧၢ ထံၣ်ပူၤနၢကျဲဘၣ်နၤဧၢ မုၢ်ဖးဆးတဖၣ်အဝးထီၣ်ဖဲတၢ်ဖီခိၣ်မုၢ်ထီၣ်တခီနီၤ တပီၤလၢ်သံၣ်ကျါဝၣ်ကျါန့ၣ်, ခီလီၢ်န့ၣ်သီၣ်ဝဲတဝဲ, ကဒၢကဒၢကဒၢလီၤမၢ်တဝဲ. ဖးသးဂ့ၤန့ၣ် ကၠီလၢလီၤန့ၣ်ဒီး ထိးလီၤကွဲဟဲက့ၤလီၤတဝဲ. ဖးသးဂ့ၤမံတန့ၢ်ဘၣ် ကနၣ်တၢ်ယၢ်ခီ ယၢ်ခီနီၤ တထံၣ်လၢၤပကတဲမးနီၤ, နီၢ်မုၢ်ချၢၣ်ဒီးအိၣ်တကိးဒီးက့ၤလၢၤဘၣ်, ကွၢ်ကၠိတၢ်ဖဲချၢၣ်ခိၣ်န့ၣ်နၤဧၢ, ဘၣ်ဘျီဘျီန့ၣ်နီၤ လဲၤပကတဲမးနၤ, တထံၣ်ဝဲလၢၤဘၣ်နာ်က့သ့ၣ်န့ၣ်နီၤ, ဒ်သိးတဆိကမိၣ်လၢခိၣ်နူာ်ကွၢ်ဖးသးဂ့ၤန့ၣ် ဘၣ်မနုၤအဃိလဲၣ် ပာ်ဝဲဒ်သိးတမူတကိးတဂၤအသိးလီၤမ့ၢ်နီၤ. ခဲန့ၣ်တုၤလၢမုၢ်ဆ့ၣ်ဝါလီၤန့ၣ်နီၤ ဖးသးဂ့ၤန့ၣ် ဆိကမိၣ်ကလဲၤကွၢ်ကွၢ်တဘျီဖိဝဲ, ဘၣ်ဃးလၢပကတဲမးနီၤ သးသကိးဖးနါထံအလီၢ်ကျဲန့ၣ်တဝဲ လဲၤကွၢ်ဝဲအသကိးဖးနါထံအလီၢ်ကျဲန့ၣ်တဝဲ ထံၣ်ဝဲတပှၢ်တၢၢ်တဝဲ, ထံမူတဆူန့ၣ်တၢ်တအိၣ်လၢၤဘၣ်တဝဲ, သနာ်က့န့ၣ် ထံကျိဖိတဘိန့ၣ်ဒုးအိၣ်လီၤ, မၤသးဖဲထံကျိကတီၢ်ထဲးအိၣ်ဒီးထံမူဖးဒိၣ်ဝဲန့ၣ်ဆူတဝဲ တၢ်တအိၣ်လၢၤဘၣ်. ဖးသးဂ့ၤကွၢ်လီၤတူၢ်လီၤဆီလီၤယဲၢ်, အ့ၣ်ဒီးသ့ၣ်ပှၢ်တီၢ်ယုၢ်နီၤနီၤ မနၤဂၤဒီးထံကလၤနီၢ်ကျိးကျးကျိးကျးနၤဧၢ, အဝဲဒီးထံတအိၣ်လၢၤဂၤထံယၤတဘၣ်လဲၣ်နၤ ဘၣ်ဒီးဒုးကမ့ၢ်လီၤ, ဒီးနါထံတဂၤသူၣ်က့သးဝါလီၤမုၢ်နီၤ, ဖးသးဂ့ၤန့ၣ်နၤ ကၠီထီၣ်ဝဲဝၣ်မူဝၣ်မီလီၤန့ၣ် ဒၢထံဒၢနိလီၤန့ၣ် က့ၤထီၣ်ဝဲလၢအကစၢ်လီၢ်ကစၢ်ကျဲန့ၣ်လီၤနီၤ. ပှၤမၤသးတၢ်စူၤဝံၤနီၤ တၢ်ယိာ်ထီၣ်န့ၣ်နၤဧၢ, ချၢခီၣ်ထံးမ့ၢ်ဂ့ၤ ဃူခီၣ်ထံးမ့ၢ်ဂ့ၤနီၤ, မၤသးတမၤပျီဘၣ်ဒ်န့ၣ်လီၤ, ဝၣ်လီၤဒီးဃဲၤတဘ့ၣ်မၤပျီလီၤတဝဲ မၤပျီ, မၤပျီ မၤပျီတၢ်ဒီဒီနံၤနီၤ, တဘျီန့ၣ်နၤ အိၣ်ဝဲဖဲနီၤ တသီဘၣ်တသီနီၤ, ပကတဲလီၤလၢနီၤ တၢ်သံနီၤ တဂၤန့ၣ်အဒ့ဖိန့ၣ်တဝဲ, ပှၤဃုဝဲသရၣ်န့ၣ်နၤဧၢ, လဲၤသးဒီးကၠိနီၤ ခီလီၤလၢတၢ်ယီၤလီၤန့ၣ်တဝဲ, လၢအဝဲသ့ၣ်တဝီလၢ်ခီန့ၣ်နီၤ တဝီဖိဃဲၤဒီးယဲၢ်လီၤတဝဲ တဝီဖျၢၣ်န့ၣ်, တဝီဖျၢၣ်ဒုးဘၣ်တဲန့ၣ်နီၤ ဟံၣ်ကဖျၢၣ်ဆံဘျဲၣ်ဘျဲၣ်လီၤတဝဲ, တဝီလၢတမ့ၢ်လၢတဝီပကတဲမးနီၤ လဲၤထီၣ်လဲၤထီတန့ၢ်ဘၣ်တဝဲ တဝီဖိဃဲလီၤလံၤဒ်န့ၣ်တဝဲ, ပှၤအိၣ်ဒီးသရၣ်မ့ၢ်တဂၤတဝဲ, သရၣ်တဂၤန့ၣ် ဘၣ်ဃးလၢမဲာ်နၢ်ဟူဝဲနီၤ တၢ်ကစူၤကစၢ်နီၤ မၤသးဒ်သိးလီၤတူၢ်လီၤဆီန့ၣ်တဝဲ, တၢ်သ့ၣ်တဖၣ်အါတက့ၢ်လၢတၢ်ဂ့ၤတၢ်ဝါအိၣ်လီၤတဝဲ, ဘၣ်မနုၤဃိလဲၣ် အဝဲသ့ၣ်န့ၣ်အိၣ်ခိးဝဲတၢ်ဂ့ၤတၢ်ဝါမ့ၢ်နီၤ သနာ်က့န့ၣ်နီၤ, နၢ်ဟူထီၣ်ဖိသၣ်မုၣ်ဂၤတဲတၢ်နီၤ သီၣ်ကဒၢကဒၢလီၤန့ၣ်တဝဲ လူၤဃုစးဝဲပှၤဒူဖိတဝီအိၣ်နၤဧၢ, ပှၤဒူဖိတဝီသ့ၣ်တဖၣ်တဲထီၣ်န့ၣ်နီၤ ဖိသၣ်ပှၤအိၣ်လၢတဝီထးခီနီၤ တဝီဝ့ၢ်ဒိၣ်ထီၣ်ဖျၢၣ်န့ၣ်တဝဲ, တဘျီန့ၣ်နၤ ပှၤကတဲာ်ကတီၤထီၣ်ဝဲနီၤ အတၢ်ဖိတၢ်လံၤနၤ ကလဲၤသံကွၢ်သံဒိးကွၢ်ဖိသၣ်တဂၤဒ်နီၤ မ့ၢ်ကလီၤတူၢ်လီၤဆီဖးဒိၣ်က့ၤဧါနၤ, တၢ်တနံၤန့ၣ်နီၤ အီၣ်မ့ၤအီထံမတၤဝံၤဘျီန့ၣ်တဝဲ ပှၤထိးလီၤခိၣ်န့ၣ် ထီၣ်ဝဲဒၣ်လၢတဝီဒိၣ်ထီၣ်နီၤ တဝီဝ့ၢ်တဖျၢၣ်န့ၣ်လီၤ. ပှၤတဘျီန့ၣ်နီၤ တၢ်အူတၢ်ပီသရၣ်ဖးဒိၣ်တဂၤနၤ, ဝံထီၣ်ဝဲဒီးထၢၣ်ဖျၢၣ်လီၤန့ၣ်နီၤ ထီၣ်ဝဲဒၣ်လၢတၢ်ကဲထီၣ်သးနီၤ ဖိသၣ်ဖိန့ၣ် အကၠီန့ၣ်နၤတဝီလီၤတဝဲ. တဘျီန့ၣ်နီၤ လဲၤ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 နၤ, ဘူးထီၣ်လၢမုၢ်လီၤယၢၤဘီဘီဘီလီၤနီၤ, နုာ်လီၤဖဲတဝီကတီၢ်ထံးနၤဧၢ, ဘၣ်ဃးလၢဖိသၣ်ဖိန့ၣ် အမံၤသၣ်န့ၣ်ဒီးတသ့ၣ်ညါဘၣ်နၤဧၢ, လူၤကးသံကွၢ်ဝဲနီၤ, ဒ်သိးတၢ်ကဲထီၣ်သးတတီဘၣ်တတီမ့ၢ်နီၤ, သနာ်က့ပှၤဘၣ်နီၤနီၤန့ၣ်နီၤ, နဲၣ်စုနဲၣ်ခီၣ်နၤဧၢ, တလဲၤဂုာ်ဒုတလဲၤဂုာ်ဘၣ်နၤဧၢ လဲၤကးစီးလဲၤကးစီးလီၤနၤဧၢ, တဘျီန့ၣ်နီၤ ဘူးထီၣ်ဘူးလီၤဒီးဖိသၣ်ဖိအဟံၣ်လီၤန့ၣ်, ပှၤနဲၣ်အီၤပှၤတမ့ၢ်ဘၣ်နၤ, သရၣ်ဖိသၣ်ဖိအဟံၣ်လၢတၢ်ကတီၢ်ထံးကဲမ့ၢ်နီၤ, နလဲၤသံကွၢ်သံဒိးတစဲးလီၤတုၤထီၣ်တယဲၢ်လီၤတဝဲ, လဲၤသံကွၢ်ဝဲဘူးထီၣ်ဘူးလီၤန့ၣ်နီၤ, တိၢ်နီၣ်သးဒီးဖိသၣ်ဖိန့ၣ်အပၢ်န့ၣ်တဝဲ ဒီးဖျီၣ်ဒူဟု, တၢ်ဖျဲၣ်အံၤဒီး ဖိသၣ်ဖိလၢညါတဂၤနီၤ တၢ်ကဲထီၣ်အသးဒီးအီၤဖဲဘီသိၣ်အ့ၣ်သံအီၤနၤဧၢ, သံလၢပှၢ်ယီၤမ့ၢ်နီၤ, သနာ်က့နၤတဟံၣ်ဖျဲၣ်ယၤဒီး, ပှၢ်တဘျီန့ၣ်နီၤ ဖိသၣ်ဖိခံဂၤတပၢ်န့ၣ်နၤဧၢ, ကွၢ်လီၤကၠိဝဲနီၤ သရၣ်န့ၣ်ယၢ်ခီယၢ်ခီနၤ, အပှၤမ့ၢ်လီၤမ့ၢ်လီၤနၤဒူဟု, ဟဲထီၣ်ဟဲထီၣ်အိၣ်ဘှံးအိၣ်သါတဝဲ တဘျီန့ၣ်နီၤ ဘၣ်ဃးလၢသရၣ်န့ၣ်နၤ လဲၤထီၣ်က့ၤနီၤ အိၣ်ဘှံးအိၣ်သါဝဲန့ၣ်ဃဲဃဲဃဲနၤ, ပာ်လီၤဝဲထၢၣ်ဖိမၤအိၣ်ဘျီန့ၣ်, ဖိသၣ်ဖိတဂၤပၢ်န့ၣ်နီၤ တဲထီၣ်ဝဲဘၣ်ဃးလၢ ပကတဲမးနီၤ ဖိခွါန့ၣ်ကဲဖိခွါဧၢ, လဲၤဟံးန့ၢ်ထံဟံးန့ၢ်နိလီၤနီၤ, ဟံးန့ၢ်ဒီးကၠီၣ်တကၣ်သ့ၣ်မတၤနီၤ ဒိးထီၣ်ထံကျီဒီးပာ်လီၤန့ၣ်, အဝဲဘၣ်လီၤသရၣ်ဖးဒိၣ်ဧါဒီးတဲတဘၣ်လီၤယဲၢ်ဘၣ်နၤ တဘျီန့ၣ်နီၤ ဖိသၣ်ဝဲလီၤဂာ်ဒ်သိးတၢ်သူၣ်ဖှံသးဖှံနီၤ တုၤအီၣ်တမံၤလီၤယဲၢ်တဝဲ, ကရီဟံးန့ၢ်ဝဲနၤကွံာ်အ့ၣ်နၤဧၢ, ကရီဒိးထီၣ်ဝဲထံချီဘိမတၤဘျီန့ၣ်, ပာ်လီၤန့ၢ်ဝဲသရၣ်န့ၣ် ကျီကျီကျါကျါနၤ တဘျီန့ၣ်နီၤ သရၣ်န့ၣ် အိးထီၣ်ဝဲထံချီနၤ မ့ၢ်ခံကွံာ်ဧါသၢကွံာ်ဧါလီၤယဲၢ်နီၤ ကနၣ်ထံတၢ်ယၢ်ခီယၢ်ခီနၤ, နၢ်ဟူတနၢ်ဟူတၢ်ဂ့ၢ်တၢ်ကျိၤဂၤအံၤ ဘၣ်သူၣ်ဘၣ်သးတမုာ်ဒီးက့ဝဲဒိၣ်ဖု, ဘၣ်ဃးလၢနဖိခွါဒိၣ်တဂၤနီၤ သံန့ၣ်တၢ်ဂ့ၢ်တၢ်ကျိၤမး မ့ၢ်တဲပၠးဘၣ်ကသ့ယၤဒီး, နၢ်ဟူတနၢ်ဟူဝဲတဲနၤ, ဘၣ်နီၤနီၤနီၤတဲလၢန့ၣ်တပူၤ, ဘၣ်နီၤနီၤဒီးတဲလၢန့ၣ်တပူၤ, အဝဲတိၢ်နီၣ်တိၢ်ကီလိာ်သးန့ၣ် ကစၢ်ယၤဒုး ကသံကွၢ်သံဒိးနုာ်ဘၣ်ဒုး, ကသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးတကဲးဖိ ပှၢ်တဘျီန့ၣ်ဒီး ဘၣ်ဃးလၢတၢ်ဖိသၣ်ဝဲအပၢ်န့ၣ်, လီၤဂာ်ဒ်သိးမဲာ်တမုာ်နါတမုာ်နီၤယဲၢ်ဘၣ်တဲဝဲ, ကနၣ်ထံတၢ်တဖျၢၣ်ဖိဘျီန့ၣ်နီၤ, တၢ်ဂ့ၢ်တၢ်ကျိၤလၢသးဒ်အံၤဒိၣ်ဖု, စ့ပံၤအဝဲနီၤ ဘၣ်ဃးလၢဖိခွါန့ၣ်နၤဧၢတဝဲ, လဲၤထီၣ်ဝဲဒၣ်ပကတဲမးနီၤ ဒုးလိာ်သးဒီးပကတဲမးနီၤ ဖးသးဂ့ၤန့ၣ် တတီဘၣ်တတီနၤ, တုၤလၢဟဲက့ၤလီၤန့ၣ်ဒီး သံတ့ၢ်ဝဲလၢပှၢ်ယီၤပူၤန့ၣ်, တဲပၠးဝဲတတီတတီနီၤ တုၤလၢကတၢၢ်ကတၢၢ်လီၤန့ၣ်နီၤ, ပှၢ်တၢ်အူတၢ်ပီသရၣ်နၤ ပှၢ်ဆဲးဖးန့ၢ်သးဒီးယလီၤတဲဝဲ, ဖှိၣ်လီၤဝဲဒၣ်ခါဆူၣ်ဃဲဃဲဃဲနၤ, ညီဝဲလဲၣ် ဖိသၣ်ဖိဂၤန့ၣ် နၢ်ဟူနၢ်ဟူဒီးယဲ အိၣ်ဒီးဖုတဂၤပှၤန့ၣ်, အဖုန့ၣ်မၤသးတၢ်အူတၢ်ပီသရၣ်ဖးဒိၣ်ဒီးယလီၤဒိၣ်ဖုတမ့ၢ်ယၤဒီး, အဝဲန့ၣ်ယၤ အိၣ်ဒီးဖုဖးဒိၣ်တဂၤပှၤန့ၣ်, ဖုဖးဒိၣ်တဂၤမ့ၢ်တအိၣ်ဘၣ်ဒုး မ့ၢ်ကစၢ်တဂၤဒုးကဲထီၣ်ဝဲလဲၣ်နၤဒိၣ်ဖု, ပှၤဝဲန့ၣ်ဘၣ်ဃးလၢတၢ်သ့တၢ်ဘၣ်နီၤ တၢ်ပံတၢ်ကျၢၤန့ၣ်, န့ၢ်ဝဲဒၣ်လၢအဖုဖးဒိၣ်တဂၤအိၣ်လီၤဒိၣ်ဖုဧၢ အဝဲန့ၣ်ယၤ အဝဲန့ၣ်ယၤ, နဘၣ်ကိၢ်ဘၣ်ဂီၤတဂ့ၤ, ကဲတၢ်ဖိဒိၣ် အဝဲအံၤ, ကတဲာ်ကတီၤထီၣ်တၢ်ဖိတၢ်လံၤနီၤမးဒီး ခဲမုၢ်ဆ့ၣ်န့ၣ်, ပကထီၣ်လိၤလိၤလၢတဝီဖိဖျၢၣ်လီၤမးဒီး, သနာ်က့နၤ ပှၤဘၢၣ်စၢၤဘၣ်ဖးယၤဒီး, တဘျီန့ၣ် ဖိသၣ်ဖိဂၤတဲဝဲ အပှၤဖါတံၢ် တဝီဖိဒၣ်ဒုး ဘၢၣ်စၢၤဒုးတမ့ၢ်လၢယံၤဘၣ် ဘၢၣ်စၢၤဘူးလီၤတဲဝဲ, အၢယၤအၢယၤ ဘၢၣ်စၢၤမ့ၢ်ဘူးဒုးဒီး လဲၤဘၣ်ဘူးယၤနၤ တၢ်တနံၤန့ၣ်နီၤ ဘၣ်ဃးလၢပကတဲမးနၤ သရၣ်ဖးဒိၣ်တဂၤန့ၣ်နီၤ, အိၣ်ဘှံးအိၣ်သါဝဲဒၣ်ဖဲပကတဲမးနီၤ တၢ်ဖိသၣ်ဖိဂၤန့ၣ်ဟံၣ်န့ၣ်လီၤတဲဝဲ, တၢ်ဖိသၣ်ဖိဂၤဒုးတၢ်တကိးပၠးမံၤလီၤယဲၢ်ဘၣ်နီၤ, တဘျီန့ၣ်နၤ ဟူထီၣ်သါလီၤလၢသီခါဖးဒိၣ်နၢ်ကုပူၤတဲဝဲ, ဟူထီၣ်သါလီၤလၢသီခါဖးဒိၣ်နၢ်ကုပူၤလီၤန့ၣ် ပှၤမၤသးလၢဟါလီၤခီနီၤ, ဒ်သိးဝဲဘါဝဲနီၤ, ဒ်သိးဝဲဘါတၢ်ဝံၤလီၤန့ၣ် သီခါဖးဒိၣ်န့ၣ် ကွဲထီၣ်လိာ်သးတပှဲၤဖိတပၤခံပၤနီၤယဲၢ်တဲဝဲ, တဘျီန့ၣ်ဒီး တဲထီၣ်က့ၤဝဲနၤ ဘၣ်ဃးလၢ မုၢ်ဂၤမံသူဝံၤန့ၣ်မးနီၤ, ကဲ ကဲ တကးမုၢ်မုၢ်ဂၤမံသူဧၢ, တနၤညါမံမဲဆိနီၤ ခဲမုၢ်ဆ့ၣ်ဒုး ဘၣ်လဲၤလီၤဒိးစိဂီၤတစဲးဖိ, အၢယၤ အၢယၤ ကစၢ်တဲဝဲ, တဘျီန့ၣ်နီၤ သီခါတပၤနၤ ထိၣ်လီၤခိၣ်လီၤနီၤ, လီၤဝဲဒၣ်လၢပကတဲမးနၤ ဖိသၣ်ဖိအဟံၣ်န့ၣ်လီၤတဲဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, တကးဖုပှၢ်, တကးဖုပှၢ် တကးဖုပှၢ်အိၣ်ယၤဒီး, ကစၢ်အိၣ်လီၤ အိၣ်လီၤ ကစၢ်အိၣ်လီၤ ပှၤဒီးဘူးထီၣ်ဘူးထီၣ်လၢကမံဒီးယဲၢ်လံ, ကအိၣ်သကိးကွၢ်သုတဘျးဖိဧါနၤ, တဘျီန့ၣ်နီၤ ခဲန့ၣ် ဖိသၣ်ဖိကဲလီၤဝဲဃီလီၤဒီးသီခါဖးဒိၣ်နီၤ ဒီးဆ့ၣ်နီၤဝဲဒီးတပှဲၤဖိတပၤခံပၤနၤ, ကွၢ်ဃီန့ၣ်နီၤ, ဘၣ်ဃးလၢသရၣ်တဂၤန့ၣ်နီၤ ဘၣ်ဒီးပှၤကညီ ပကတဲမးနီၤတမျိုးက့ၤနီၤ ဘၣ်ဃးလၢပှၤဂဲၤတၢ်သ့ၣ်တဖၣ်န့ၣ်တဲဝဲ, ကွၢ်ဝဲသီခါန့ၣ် ဘျးဘျးနီၤ လီၤဂာ်တပၤဒိၣ်ပၤထီသီခါဂၤန့ၣ် ဒိၣ်ဒိၣ်ဘၣ်တဲဝဲ, ခံမံၤတမံၤနီၤန့ၣ်နီၤ ဘၣ်ဃးလၢဟံၣ်ကစၢ်နၤ တၢ်ဖိသၣ်ဖိအပၢ်န့ၣ်တဲဝဲ, ပာ်ကဲဝဲသီဘူၣ်သီခါမူးမူးနီၢ်နီၢ်လီၤ. ခဲန့ၣ်နီၤ ဘါလီၤဝဲသီဘူၣ်သီခါမတၤဝံၤလၢဘျီနၤ, တၢ်ဖိသၣ်ဖိသံကွၢ်ဝဲဒၣ် ပၢ်ဂၤလၢပကတဲမးနီၤ, ဒိၣ်ဖုသရၣ်ဖးဒိၣ်တဂၤန့ၣ်, ဒီးဒိၣ်ဖုယလီၤတဘါသီခါအီၤ, ပတဝီန့ၣ် ပှၤဘါသီခါတအိၣ်ဘၣ် ဒိၣ်ဖု, အိၣ်ဝဲပမၤမုၢ်လုၢ်ပၢ်လၢ်နီၤ, အီၣ်ဃဲၤအီၣ်ကွါနၤဧၢ, အီၣ်မိၢ်အီၣ်ပှၤယိယိလီၤမးနီၤ. ခဲန့ၣ်သီခါဖးဒိၣ်တပၤန့ၣ် ကွၢ်ဃီၤနံၤနီၢ်ကမူၣ် ကမူၣ်ကမူၣ်နီၤ, အၢယၤအၢယၤတကးဖုပှၢ်ဘၣ်နီၤ ကဘၣ်မ့ၢ်ဒ်န့ၣ်, တဝီဘၣ်ကိးဖျၢၣ်ဖျၢၣ်န့ၣ် ဒီးဒ်သိးပကတဲမးနၤ, အဝဲသ့ၣ်န့ၣ် အိၣ်ဒ်သိးမုၢ်လုၢ်ပၢ်လၢ်အီၣ်ဃဲၤအီၣ်ဘှးလီၤမးနီၤ, အဝဲန့ၣ်ယၤ အဝဲန့ၣ်ယၤဒီး တဘျီန့ၣ်နၤ သီခါဖးဒိၣ်တပၤန့ၣ်နီၤ ကနၣ်ထံတၢ်ယၢ်ခီ ယၢ်ခီ ယၢ်ခီနၤ တဘျီသံကွၢ်သံဒိးထီၣ်ဝဲဘၣ်ဃးလၢသရၣ်တဂၤန့ၣ် နၢ်ဟူဒုနၢ်ဟူကဒၢကဒၢယဲၢ် တကးဖုပှၢ် မ့ၢ်နလဲၤတၢ်ဖးယံာ်ယၤဒီး သနာ်က့ဒီးကနၣ်ထံဒီးအီၣ်ချၢၣ်သၣ်ကနၣ်ချံသီၣ်လီၤယဲၢ်, သနာ်က့နီၤ တၢ်ခဲလၢာ်ခဲဆ့န့ၣ် မၤအီၤဒီးတချုးမၤအီၤန့ၣ် ဆိကမိၣ်အီၤမ့ၢ်လီၤတံၢ်လီၤဆဲး မ့ၢ်တုၤထီၣ်တုၤလီၤဘၣ်န့ၣ်မးနီၤ. တဘျီန့ၣ်နီၤ ပှၤဘၣ်ဃးလၢသရၣ်နီၤ ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, အကွၢ်အိၣ်ဝဲလဲၣ် နၤတဂၤအံၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နီၤ, ကျ့ဝဲသီခါဖးဒိၣ်န့ၣ်နၤ မဲာ်သၣ်မၤဟ့ညီတဝဲ, လီၤဂာ်သူၣ်ထီၣ်သးဟ့ဝဲဒၣ်သီခါဖးဒိၣ်နၤကယီယီနၤဧၢ, သီခါဖးဒိၣ်န့ၣ်နၤဧၢ မၤသးဆဲးဂၢၢ်မဲာ်သၣ်ကယီကယီနီၤ, သီခါဖးဒိၣ်တပၤအိၣ်လၢသးပူၤနၤ, တဲနၤတန့ၢ်ဘၣ် တၢ်လၢတၢ်ဂ့ၤတၢ်ဝါအလီၢ်န့ၣ် တၢ်အၢတၢ်သီဂဲၤကြီတန့ၢ်ဘၣ်မးနီၤ. သီခါတပၤန့ၣ် ဆူၣ်တီတၢ်လၢပကတဲမးနၤ ဖးသးဂ့ၤအဂီၢ်လီၤနီၤ. တဘျီန့ၣ်နီၤ ခဲန့ၣ် သီခါဖးဒိၣ်တပၤန့ၣ် တဲတဲပိၢ်ဒၣ်အီၤတဝဲ, စံၣ်လီၤဝဲဒီးတပှဲၤဖိကျီကျီကျါကျါနၤ ဆၢဂ့ၤဆၢဝါဟံၣ်ကစၢ်လီၤန့ၣ် က့ၤထီၣ်က့ၤဝဲလၢဖၠါလီၤတဝဲ. ပှၤတဘျီန့ၣ်နီၤ တၢ်အူတၢ်ပီသရၣ်တဲဝဲ ကွၢ်အိၣ်ဝဲလဲၣ် ဒိၣ်ဖုဘၣ်ကိၢ်ဘၣ်ဂီၤတဂ့ၤ, ပဝဲပကဲဒၣ်မိၢ်လုၢ်ပၢ်လၢ်အီၣ်ဃဲၤအီၣ်ဘှးနာ်က့သ့ၣ်န့ၣ် တၢ်ဘူၣ်တၢ်ဘါတအိၣ်ဘၣ်နာ်က့သ့ၣ်န့ၣ်, ဘၣ်ကိၢ်ဘၣ်ဂီၤတဂ့ၤ, တၢ်သ့တၢ်ဘၣ်လၢဒိၣ်ဒိၣ်ထီထီ, တၢ်သ့တၢ်ဘၣ်လၢပကတဲမးနီၤ ဒ်သိးဖံပဖုဟ့ၣ်သးတ့ၢ်ဘၣ်န့ၣ် အိၣ်တၢ်တၢ်လီၤ ဒိၣ်ဖု, အၢယၤအၢယၤ, ပှၤမၤသးဟံၣ်ကစၢ်န့ၣ် ပျံၤဘၣ်ကယီလီၤယ့ၣ်နီၤ တဲဝဲပိၢ်န့ၣ် တၢ်တနံၤန့ၣ်နၤ ဘၣ်တဲလၢတၢ်နၤန့ၣ်မးနီၤ, ပှၤမံသပ့ၤဝဲသးဘှ့ၣ်ဘှ့ၣ်ဘှီၣ်ဘှီၣ်အဆၢကတီၢ်န့ၣ်တဝဲ, ပှၤတဘျီန့ၣ်နီၤ ဘၣ်ဃးလၢ တၢ်အူတၢ်ပီသရၣ်တဂၤန့ၣ်နီၤ, ဘၣ်ဒီးသ့ၣ်ညါလီၤသးယ့ၣ် သီခါကသိၣ်အီၤသီမးနီၤ, အနီၢ်ကီၢ်န့ၣ် သီခါဖးဒိၣ်တအဲၣ်လဲၤမၤစိးဒၣ်ဖးသးဂ့ၤတၢ်လီၢ်တၢ်ကျဲဘၣ်, အနီၢ်ကီၢ်န့ၣ်နီၤ အဲၣ်ဒိးတၤလီၤသးအိၣ်ဒီးတၢ်သ့တၢ်ဘၣ်လီၤတဝဲ, ထုးထီၣ်ဝဲလၢအထၢၣ်ပူၤမတၤလဲၣ်တဲတဘၣ်ဘၣ်နၤဧၢတဝဲ, မၤသးဒ်သိးဟံၣ်ကစၢ်ဖိခွါတၢ်မံဒီးအီၤန့ၣ် သ့ၣ်ညါဝဲနၤဧၢ, အုၣ်ဒီးလီၤပျီဖါတံၢ်ဒၣ်မတၤဒုးဟိးလဲၣ်, သီၣ်သဲတဂ့ၤ, သီၣ်သဲတဂ့ၤ, မၤဂ့ၤမၤဝါထီၣ်တၢ်သ့တၢ်ဘၣ်တစဲးဖိနီၤ, မၤထီၣ်စိကမီၤတစဲးဖိတဝဲ, ရိထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိဒီးယ့ၣ်တဝဲ, တဘျီန့ၣ်နၤ ပကတဲဒီးလၢဖျၢၣ်ဒီးမးနီၤ ပှၤတၢ်သီၣ်မၤပြၤပြၤတဝဲ, လီၤဂာ်မးဒ်သိးပကတဲမးနီၤ တၢ်ဘှဲၣ်ဖျၢၣ်ခိၣ်ဒီးမဲာ်တဝဲ, သီၣ်မၤပြၤပြၤနၤဧၢ, ပှၤသီၣ်ဒုးသီၣ်ဖးဒိၣ်ယၤနၤ, တဘျီန့ၣ်တပှဲၤဖိနဲၣ်ဖိနၤဧၢ, တဝီဖျၢၣ်မတၤနီသးယ့ၣ်လီၤ ကျီကျီကျါကျါနၤဧၢ, အံၤဟံးစံၣ်လီၤကွၢ်ဒံးစံၣ်လီၤကွၢ်ဒံးနၤဧၢ, မတၤဒုးကွံာ်ထီၣ်ဖျၢၣ်ခိၣ်လဲၣ် တၢ်သီၣ်မၤပြၤပြၤပြၤခဲထံၣ်ယၤတဘၣ်ဝဲနၤဧၢ, တဘျီန့ၣ်ဒီးတဲထီၣ်သးဘၣ်နၢ်ဘၣ်နၢ်စံၣ်လီၤဝဲန့ၣ်, ကွၢ်ဝဲန့ၣ် ထံၣ်တၢ်နီတမံၤဘၣ်တဝဲ ပှၤတဘျီန့ၣ်ဒီး နၢ်ဟူဒၣ်ဝံၤသီခါဖးဒိၣ်တပၤန့ၣ် ကလုၢ်လၢဖၠၣ်ဝဲန့ၣ်, တကးဖိနဲၣ်ဖိတပှဲၤဖိဟးက့ၤထီၣ်ကိးဂၤဒဲး, အဝဲအိၣ်ခိးဆူပာ်စၢၤမးနီၤ ပကဘါတၢ်တဝဲ, တဘျီန့ၣ်နီၤ ခဲန့ၣ် ဖၠၣ်ခိၣ်န့ၣ်သီၣ်လီၤလီၤတၢ်, ကွံာ်ဒၣ်ဖၠၣ်ခိၣ်ဒီးလၢာ်ဒီးနီၣ်က့ဝၣ်က့သီၣ်မၤကျီကျီကျါကျါကယဲၢ်လီၤယ့ၣ်လီၤတဝဲ, တပှဲၤဖိနဲၣ်ဖိနီၤ ဒီးတဝီဖၠၣ်သ့ၣ်တဖၣ်န့ၣ် က့ၤထီၣ်တုၤဖဲဖၠၣ်ပူၤလၢာ်ဘျီန့ၣ်တဝဲ, ဘါထီၣ်ဝဲနီၤ, ဘူၣ်ထီၣ်ဘါထီၣ်ဝဲမတၤတၢ်မတၤဝံၤလီၤန့ၣ်တဝဲ, ဝ့ၢ်တၢ်ကွံာ်တၢ်ဖၠၣ်ခိၣ်မတၤတသီၣ်လီၤတဝဲ, ပှၤတဘျီန့ၣ်နီၤ, လီၤဂာ်ဒ်သိးတၢ်ကအုတဒုတဝဲ, ကအုမးရူရူနီၤ, တၢ်ကအုတဒုန့ၣ် ထိၣ်လီၤခိၣ်လၢတဝီန့ၣ်ဖျိးလီၤတဝဲ, အဝဲစးထီၣ်သးဖဲပကတဲမးနီၤ ကဲထီၣ်ဖဲဖၠၣ်လီၤတဝဲ, တဘျီန့ၣ်နၤဧၢ လၢပကတဲမးနၤ တၢ်ဖိသၣ်ဖိနီၤ ဖဲသရၣ်ဟဲမံအိၣ်တကိးနၤဟံၣ်န့ၣ်တဝဲ, တၢ်သီၣ်ဝဲပိာ်ပာ်ပိာ်ပာ်နၤဧၢ, ဝ့ၢ်တၢ်ဖိသၣ်ဝဲကၠီၣ်ထံမးသးယ့ၣ်လီၤနၤဧၢ, ထံၣ်မိၢ်လံၤမိၢ်ပှၢ်ဝဲတဝဲ, ပှၤတဘျီန့ၣ်နၤဧၢ, ဘၣ်ဃးလၢသရၣ်န့ၣ်တဲဝဲဟ့, ယမၤကွၢ်တၢ်လီၤနီၤ ယမၤကွၢ်တၢ်လီၤဝံသးစူၤ, မၤယၤဒ်တဂ့ၤတဝဲ ပှၤတဘျီန့ၣ်သရၣ်န့ၣ်လီၤဂာ်ပျံၤတၢ်ဖုးတၢ်နၤဧၢ, တုၤလၢဟံၣ်ကစၢ်နီၤ ပၢ်တဂၤန့ၣ်နီၣ်သးဘျီန့ၣ် ဒိၣ်အဲၣ်ထီၣ်ဝဲမ့ၢ်ဖးဆါနၤ, အံၣ်ဟ့ဒီးဆိကမိၣ်လၢအဖိခွါတဂၤအံၣ်ထီၣ်သရၣ်ဒုးမ့ၢ်ဝဲလဲၣ်, ဒီးဘျီဖိခွါဘၣ်မတၤလီၤဘၣ်တဲ, အပှၤတဲဘၣ်ဝဲနၤဧၢ ဖုသရၣ်တဂၤလီၤဂာ်ဒ်သိးတၢ်တီၢ်တၢ်ထိအီၤန့ၣ်တဝဲ လံကွၢ်ဝဲမုၢ်နီၢ်နီၢ်န့ၣ် အုၣ်အုၣ်လီၤဂာ်မးဒ်သိးပကတဲမးနီၤ မဲာ်တကွီၤန့ၣ် အုၣ်လၢအုၣ်လၢနၤဧၢ, လီၤဂာ်ပျံၤတၢ်ကယီကယီတဝဲ. ခဲန့ၣ်ဘျီဟံၣ်ကစၢ်န့ၣ် တဲထီၣ်ဝဲဒီး လီၤဒိၣ်ဖု, အပှၤတဲဘၣ်ဝဲနၤဧၢ, တနံၤညါဒီးသးဘုၣ်လီၤသးတၢ်မုၢ်ဃၢ်တဒုအဆၣ်ဒီး, မ့ၢ်တဘၣ်ဝဲကၠိကၠိဧါဒီးတဲတဘၣ်ဧါ, အဝဲသးတၢ်သ့တၢ်ဘၣ်ဒီးကစၢ်လီၤမးဒီး ဘၣ်ဒိဘၣ်ဒီးမံၤဘၣ်. အနီၢ်ကီၢ်န့ၣ်ဒီး, အမၢဝဲတၢ်သူသူတဒုန့ၣ်မးနီၤ လဲၤကွံာ်တၢ်ဖံးအခိၣ်ဒီး မဲာ်ဒီးနီၣ်က့ဒီးလၢာ်ဒ်န့ၣ်တဝဲ. သနာ်က့ သီခါန့ၣ်ဆူၣ်တီတၢ်လၢအဂ့ၤလီၤမးနီၤ, ခီဖျိတၢ်သ့တၢ်ဘၣ်သ့ၣ်တဖၣ်န့ၣ် ဟးက့ၤဂဲၤက့ၤအီၤလီၤတဝဲ. သနာ်က့ဂ့ၤလၢတၢ်တဟးဂီၤလီၤယ့ၢ်ဘၣ်မးနီၤ, သနာ်က့န့ၣ်နၤ တၢ်က့ၤသိၣ်က့ၤသီက့ၤလၢအကစၢ်မးနီၤ, တၢ်က့ၤထိက့ၤအကစၢ်ဒ်န့ၣ်, သနာ်က့န့ၣ် တဲဝဲလၢပကတဲမးနီၤ, ဒ်သိးတၢ်ဖိတၢ်လံၤလၢအကစၢ်ဒီး ကဲထီၣ်သးဒ်န့ၣ်လီၤ, တတဲဃုာ်တဲကၠိတၢ်နီတမံၤဘၣ်တဝဲ. ပှၢ်တဘျီန့ၣ် ဟံၣ်ကစၢ်န့ၣ်တဝဲ ပှၤဒိၣ်ဖု မၤမူနီၢ်ယ့ၤ ခဲကိးတဂၤဂဲၤဘၣ်ပှၤဒီးတၢ်ခါအံၤ, ဘၣ်ကိၢ်ဘၣ်ဂီၤတဂ့ၤ မံဂီၤမံဂီၤ, တဘျီန့ၣ်ဒီး စဲးမံဝဲန့ၣ်လီၤ တၢ်တနၤန့ၣ်တဝဲ, တုၤလၢမုၢ်ဆ့ၣ်ဝါဘျီန့ၣ်ဒီး တဲထီၣ်သးဘၣ်နၢ်ဘၣ်နၢ်နၤဧၢ, တၢ်ဖိသၣ်ဖိန့ၣ်နီၤ ဒီးပကတဲမးနၤ သရၣ်ဖးဒိၣ်တဂၤန့ၣ်ဒီး ထီၣ်ဝဲဒၣ်လၢထးခီတကုာ်ကွၢ်ကၠိလီၤထံကျိဖးဒိၣ်တဘိနီၤ. တဘျီန့ၣ်ဒီး စးထီၣ်ဝါဝဲချံလီၤ, တဲဝဲဝါတဝါ, ဝါတဝါနၤဧၢ, ပှၤဒူဖိတဝီဖိဒီး ဖဲထံကျိဖးဒိၣ်တဘိကၢၢ်န့ၣ် ဃုအီၣ်ဒ့ၣ်ဃုအီၣ်ညၣ်ဒုးအိၣ်လီၤနီၤ, သနာ်က့န့ၣ် ပှၤဘၣ်နီၢ်နီၢ်ကွၢ်ဝဲ, ထံၣ်လံၤထံၣ်လီၤဝဲနီၤ ဘၣ်နီၢ်နီၢ်ထံၣ်ဝဲ, တၢ်ဖုပှၢ်တဂၤမ့ၢ်ဒၣ်သရၣ်လီၤမးနီၤ မ့ၢ်ကထိလီၤခိၣ်ကလဲၤဖဲလဲၣ်ဒုး တဲလီၤတံၢ်တဘၣ်ဘၣ်နၤဧၢ, ပှၤဒူဖိတဝီဃုအီၣ်ဒ့ၣ်ဃုအီၣ်ညၣ်ဖဲထံကျိကန့ၢ်သ့ၣ်တဖၣ်ကွၢ်ဝဲသ့ၣ်န့ၣ်လီၤတဝဲ, ဝါဝါဝါတုၤလၢထံကျိဝါခီဘျီန့ၣ်, ကၢတံၢ်ဝဲဒၣ်နီၤ ခဲန့ၣ် အချံဖိမတၤဖိမတၤဝံၤ တဲထီၣ်ဝဲဒၣ်သရၣ်ဖးဒိၣ်န့ၣ် ကဲဖါတံၢ်ဧၢ, အဝဲဒုးထီၣ်လိၤလိၤဘျီန့ၣ်, မုၢ်လီၤယၢၤဘီ, ဘီဘီန့ၣ် ခိးလီၤဝဲလၢတဝီဖျဲၣ်လီၤ, တၢ်မၤသးဘၣ်မၤခီၣ်မ့ၢ်ချ့ဒံးယဲၢ်ဖိ, အုယၤအုယၤ, တဘျီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်လီၤန့ၣ်, ထီၣ်လီၤတဝဲ, တဘျီန့ၣ်နီၤ ထီၣ် ထီၣ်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 , တုၤလၢမုၢ်လီၤယၢၤဘီ, ဘီဘီလီၤန့ၣ်တဝဲ, ခိးလီၤဝဲဒၣ်ဖဲပကတဲမးနီၤ ဖါသးဂ့ၤအိၣ်ဝဲတဝီဖျဲၣ်န့ၣ်လီၤတဝဲ. ပှၤဝဲဒူတဝီထံၣ်ဝဲနၤဧၢ, ပှၤဆဲးသးမူနီၢ်လီၤယ့ၢ်လီၤတဝဲ, ဒီးဖဲဖိမတၤဖိနီၤ ဒီးပကၠီၣ်စုဒုၣ်တီၤလိၤ, ဝံၤဒီးထၢၣ်ဖျၢၣ်ဖးဒိၣ်ညါသရၣ်န့ၣ်ဝဲ, သံကွၢ်သံဒိးထီၣ်ဝဲပှၤဒူဖိတဝီဝဲန့ၣ်နၤဧၢ, အ့ဟ့နၤ, ဖိဒိၣ်ကၢ်လံ, ဒိၣ်ဖုသ့ၣ် တိသဝီသးပှၢ်ဝဲလဲၣ်နၤ, တဝီသးပှၢ်ဟ့ၣ်ယၤနၤ, ဒိၣ်ဖုန့ၣ်န့ၣ်, ကွၢ်စုနၢခိၣ်ထီလိၤလိၤန့ၣ်နီၤ နလဲၤကၢ်စီန့ၣ် တဝီသးပှၢ်ဟ့ၣ်ဖဲလီၤတဝဲ. ပှၤတဘျီန့ၣ်နီၤ ထိၣ်လီၤခိၣ်နၤ တၢ်ဖိသၣ်ဖိန့ၣ် ပှၤကွၢ်နီၣ်ဘၣ်ကယီကယီမးနီၤ. တဘျီန့ၣ် ဘၣ်တဲလၢအဖုၣ်န့ၣ်မးနီၤ ခဲန့ၣ်တၢ်ဖိသၣ်ဖိဂၤန့ၣ် ပှၤကွၢ်နီၣ်ဘၣ်ကယီကယီဘၣ်နီၤနီၤ ကွၢ်နီၣ်တဘၣ်အိၣ်ဒီးယံၤတဝဲ. သနာ်က့ပှၤတဲစိာ်အီၤမးနီၤ. သနာ်က့ပှၤဆိကမိၣ်လၢအဝဲန့ၣ်နၤ ဒ်သိးပကတဲမးနီၤ နဲၣ်လိၤနဲၣ်ဃီၤဝဲကျဲဒ်န့ၣ်လီၤ. တဘျီလဲၤကၢ်စီဝဲတဝီသးပှၢ်တတီၤတတီၤတတီၤလီၤန့ၣ်နီၤ တဝီသးပှၢ်ကွၢ်ကၠိဝဲနၤ ဒီးဖျီၣ်ဖိဒိၣ် ဟဲမၤပ့ၤပိာ်တၢ်ဒီးလံဧါအံၤ. အံၤ ဟဲမၤပ့ၤပိာ်တၢ်တမ့ၢ်ဘၣ် တဝီသးပှၢ်ဧၢ, အဝဲအံၤဒုးတဘၣ်ဆဲးဒီးယၤဘၣ်မးနီၤ. ကဲကဲကဲ ဖါတံၢ်တဲပၠးဒ်နၤဧၢ. တဘျီန့ၣ်ဒီး သရၣ်ဖးဒိၣ်န့ၣ် ကွၢ်ဃီၤဝဲတဝီသးပှၢ်မဲာ်န့ၣ်နၤဧၢ, နံၤထီၣ်ဝဲကမူကမူကမူနီၤ. ဘၣ်ကိၢ်ဘၣ်ဂီၤတဂ့ၤဒိၣ်ဖု, ပတၢ်ဖံးပတၢ်မၤတကစၢ်လီၤနီၤ. သနာ်က့န့ၣ် အဲၣ်ဒိးသံကွၢ်သံဒိးနၤတၢ်တမံၤမးနီၤ. ဒီးသံကွၢ်သံဒိးဝဲယၤ အဒိၣ်ဖု, သနာ်က့မ့ၢ်ဟဲလၢအဂ့ၤလၢအဝါဒုးဘၣ်နီတမံၤဘၣ်မးနီၤ. မ့ၢ်ဟဲလၢတၢ်အၢတၢ်သီ မၤတၢထီၣ်တၢလီၤတၢ်ဒုးတညီဘၣ် ဒိၣ်ဖုဧၢ, ဝဲပတဝီလၢပှၢ်ယီၤပူၤလီၤမးနီၤ. အလါ ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ လဲၤထီၣ်ဆ့ၣ်နီၤဖဲတဝီသးပှၢ်ဟံၣ်ပူၤန့ၣ် ကျီကျီကျးကျးဘၣ်န့ၣ်နီၤ. ခဲန့ၣ်ဘျီန့ၣ်နၤ ပှၤဒူပတဝီသ့ၣ်ညါဝဲန့ၣ်နၤဧၢ, ဟဲမၤဒီဒူၣ်ဒီထၢဒီးက့လီၤ. ပှၤမၤသးကၠီၤဝဲဒီးနီၣ်တီၢ်အိၣ်ဒီး ဘၣ်နီၤနီၤကျ့ဝဲသရၣ်န့ၣ်တဝဲ, ဒီးဖိသၣ်ပှၢ်နၤ မ့ၢ်သီၣ်မၤဟ့ညီဒီး ပှၤတဘျီန့ၣ်နီၤ ဖိသၣ်ပှၢ်လီၤဂာ်ပျံၤတၢ်ကယီကယီနၤဧၢ, တဲထီၣ်က့ၤဝဲဒၣ်ဘၣ်ဃးဒီး ဖါတံၢ်တဂၤန့ၣ်မးနီၤ. ပှၤဖါတံၢ်သရၣ်ဧၢ, အဝဲဒုးဘၣ်ဒီးသးက့ၤညီသးတဝီလီၤ. တနၤဃီဃီပှၤဒူပတဝီသ့ၣ်လီၤတူၢ်လီၤဆီဘၣ်သးရၤမးတဝဲ. လီၤတူၢ်အလီၤဆီဘၣ်နီတမံၤဘၣ်. ကဲတဝီသးပှၢ်, ဘၣ်ဃးလၢသးဟဲတဘျီညါအံၤမးနီၤ, တမ့ၢ်လၢတၢ်ဖိဒိၣ်ခွါတဂၤအံၤအတၢ်ကမၣ်ဘၣ်. တဘၣ်ဟံးန့ၢ်တၢ်ကမၣ်တဂ့ၤမးနီၤ. ခီဖျိလၢနတဝီအံၤသးဟဲတဘၣ်ဘၣ်အဃိန့ၣ်, သးမၢဖိသၣ်ဖိတဂၤဟဲနဲၣ်ပၠးလီၤမးနီၤ. မ့မ့ၢ်အပၢ်ဒုးတဟဲဘၣ် ဟဲဝဲဒၣ်ကစၢ်တဂၤလီၤမးနီၤ. ခံမံၤတမံၤဒီးန့ၣ် ဘၣ်ဃးလၢဖိသၣ်ဖိတဂၤအံၤ တဘၣ်မၤဆူးမၤဆါအီၤဒီးမၤဘၣ်ဒိဘၣ်ထံးအီၤတဂ့ၤ. တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ရဲၣ်တၢ်ကျဲၤလီၤ တဝီသးပှၢ်. တဘျီန့ၣ်နၤ တၢ်အူတၢ်ပီသရၣ်ဖးဒိၣ်န့ၣ်ဒီး ကွၢ်လီၤက့ၤဝဲဖဲ ကီၤလၤဒ့တဝီသးပှၢ်ဟံၣ်ခီၣ်ထံး ဟံၣ်ကတီၢ်ထံး ဃီခီၣ်ထံးသ့ၣ်တဖၣ်န့ၣ် ကဲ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  အဝဲဒိၣ်ဖုသ့ၣ်နီၤ ဖိဒိၣ်ကၢ်လံၤသ့ၣ် တဘၣ်ပာ်ဒ့ၣ်ပာ်ကမၣ် ဘၣ်ဃးလၢဖိသၣ်ဖိတဂၤတဂ့ၤ. သးဟဲဒၣ်ဟဲလၢအဂ့ၤအဝါလီၤမ့ၢ်နီၤ, သးကလဲၤထီၣ်ဒၣ်လၢတဝီထးခီဖျၢၣ်န့ၣ်, ယသ့ၣ်ညါသ့ၣ်ခီလိာ်သးဒီးဖုဖးဒိၣ်ဝဲတဂၤ, ဘၣ်ဃးလၢအိၣ်ဝဲဒၣ်လၢတဝီထးခီနီၤ, မၤသးအိၣ်ဒၣ်လၢလ့ကိပူၤဘၣ်န့ၣ် တဲပျးဝဲနီၤ တၢ်ဘုၣ်တညၣ်တၢ်ဖိတၢ်လံၤနီၤ တဲပျးဝဲတတီၤတတီၤလီၤန့ၣ်တဲဝဲ, ပှၤတဝီသးပှၢ်န့ၣ် ယုၢ်လီၤမၤထူၣ်ဝဲဒ်ကြီကျါနၤ, အ့ဟ့ တမ့ၢ်ဘၣ်နၤဒိၣ်ဖု, နဒီသကိးဒီးဖုသရၣ်ဖးဒိၣ်နၤနီၢ်ကီၢ်လီၤဧါဒီး, အလံၤခွါန့ၣ်ဘၣ်တၢ်ကိးလၢဖးသးဂ့ၤတမ့ၢ်ဧါဒီး, အၢယၤအၢယၤ အဝဲန့ၣ် အဝဲန့ၣ်, အလံၤခွါန့ၣ်ဘၣ်တၢ်ကိးလၢဖးသးဂ့ၤ, သးနၢ်ဟူန့ၣ် အဝဲအိၣ်ဖဲတၢ်လီၢ်တၢ်ကျဲဖဲနတဝီကတီၢ်ထံးအိၣ်ဒီးတၢ်လူၢ်ဒီးလူၢ်အိၣ်ဒီးဃိၣ်လီၢ်လံၤဘျီတမ့ၢ်ဧါဒီး, အၢယၤအၢယၤ အဝဲန့ၣ်ယၤ အဝဲန့ၣ် သနာ်က့န့ၣ် သးတလဲၤမၤပ့ၤပိာ်အီၤဘၣ်, ဘၣ်ဃးလၢသးဖိဒိၣ်ခွါဖးသးဂ့ၤန့ၣ်, သးကလဲၤထီၣ်အိၣ်သကိးဝဲဘၣ်ဃးလၢပကတဲမးနီၤ, သရၣ်ဖးဒိၣ်တဂၤလီၤ အဂုၤအဂၤတအိၣ်နီတမံၤဘၣ်, ခီဖျိလၢဖိသၣ်ဖိတဂၤနီၤ သ့ၣ်ညါဝဲတဝီဖျၢၣ်အံၤ, ဒ်သိးသ့ၣ်ညါပကတဲမးနီၤ ကျဲတၢ်အိၣ်သးတဝီတၢ်အိၣ်သးအဃိန့ၣ် ဟဲဆှၢယၤလီၤ, သးလိၣ်တၢ်မၤစၢၤအဃိန့ၣ် သးကိးအီၤလီၤ ဒိၣ်ဖု ပှၤတဘျီတဝီသးပှၢ်န့ၣ်နၤ သ့ၣ်ညါဝဲလၢပကတဲမးနီၤ, ဖုတဂၤန့ၣ် အဝဲသရၣ်တဂၤနီၤ ဒီသကိးဒီးဖုဖးဒိၣ်လီၤန့ၣ် တဲထီၣ်က့ၤပှၤဒူဖိတဝီဖိနၤဧၢ, တီၢ်ပြါသးတီၢ်ပြါသးနၤဧၢ, အဝဲမ့ၢ်ဒၣ်ဖုဖးဒိၣ်တဂၤန့ၣ်ဒီးဒီသကိးလီၤတဝဲ, အနီၢ်ကီၢ်န့ၣ် နမ့ၢ်ဒီသကိးဘၣ်မးနီၤ, ဒ်သိးပာ်မၤသးဒ်န့ၣ်လီၤတဝဲ ပှၤတဘျီန့ၣ်နီၤ ပှၤဒူဖိတဝီန့ၣ်သ့ၣ်ညါလီၤတံၢ်က့ၤလၢ သရၣ်ဖးဒိၣ်တဂၤနီၤ ဒီသကိးဖုဖးဒိၣ်လီၤန့ၣ်, ပှၤဘၣ်နီၤနီၤနီၤတပာ်သူၣ်ပာ်သးလီၤဘၣ်နီၤ, ပှၤဘၣ်နီၤနီၤဃ့ဝံသးစူၤအိၣ်နီၤဒီးက့ၤနီၤ, တီၢ်မုၢ်ပြံပြါသးလီၤန့ၣ် တဂၤလၢကစၢ်အံၤကစၢ်ဃီန့ၣ်လီၤတဝဲ ပှၤတုၤလၢတဲပျးဝဲတဝီသးပှၢ်နီၤ ဒီသကိးဒီးဖုဖးဒိၣ်လီၤန့ၣ်တဝဲ, ပှၤတဝီသးပှၢ်ပာ်လီၤဝဲဒၣ်ဧၢ မ့ၢ်တကွံသးမံၤအတၢ်သူတၢ်သၣ်ဘီးက့တံၢ်ချီ အခုၣ်ကလါတံၢ်ချီတဘၣ်ဘၣ်, ပှၤတၢ်အီၣ်တၢ်အီဒီးမုၢ်နီၢ်လီၤယ့ၢ်လီၤတဝဲ, ပှၤဖိသၣ်ဝဲန့ၣ်အီၣ်လဲၤလိာ်တယ့ၢ်လီၤ, အီၣ်တအီၣ် အီၣ်တအီၣ်တ တဘျီန့ၣ်ဘၣ်တဲလၢအဖုန့ၣ်နီၤ ခဲန့ၣ် တၢ်တနံၤန့ၣ်နီၤ မၤသးမုၢ်ဒီးလါဒီးဘၣ်န့ၣ် အဝဲသ့ၣ်မုၢ်နီၢ်လီၤယ့ၢ်လီၤတဝဲ, မ့ၢ်တ့ၢ်ဖဲတဝီသးပှၢ်ဟံၣ်န့ၣ်နၤဧၢ, ပာ်လီၤသးခဲမုၢ်ဆ့ၣ်ဒီး ပာ်မၤသးလၢကလဲၤထီၣ်ဝဲလၢဖုသရၣ်အိၣ်လီၤဒီး ပှၤမ့ၢ်မံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်နၤဧၢတဝဲ, တဘျီန့ၣ်နၤ ပှၤပကတဲလီၤလၢဖးသးဂ့ၤတဘျီဝဲဒီးနၤ, ဖးသးဂ့ၤန့ၣ်မံဒၣ်လၢအတၢ်လီၢ်တၢ်ကျဲဝဲနီၤ, တၢ်တနၤန့ၣ်နၤ ပှၤဘိၣ်သးမံဆိဒီးယ့ၢ်တဝဲ, မၤပျီဝဲနီၤ သူၣ်အီၣ်ဖျးအီၣ်ဒီးတၢ်မုၢ်တၢ်ဘိနီၣ်သ့ၣ်တဖၣ်တဝဲ တၢ်ကလုၢ်သီၣ်တခါဒီးလံနၤ, အၢ ကၠီ, အၢ ကၠီ, ကၠီသးဂ့ၤဂဲၤထၢဂဲၤထၢ, ကၠီသးဂ့ၤဂဲၤထၢတဝဲ, ပှၢ်တဘျီန့ၣ်ဖးသးဂ့ၤနၤဧၢ နီၢ်သးနၤဧၢ ဘၣ်လၢပကတဲဘၣ်နီၤ, အဝဲဒၣ်နီၢ်မုၢ်ချၢၣ်ကလုၢ်နၤဧၢ, အၢဒီးဖျီၣ်ဒ်မုၢ်, ခဲန့ၣ်နၤ, နီၢ်မုၢ်ချၢၣ်န့ၣ်တဲထီၣ်ဝဲဒ်လဲၣ်, ကၠီဧၢ, အဝဲနီၤ, အဲၣ်ဒိးဟ့ၣ်ပလီၢ်နၤ ပှၤကဟဲထီၣ်တဂၤခံဂၤမ့ၢ်နီၤ တမ့ၢ်ဟဲထီၣ်လၢတၢ်ဂ့ၤတၢ်ဝါဘၣ်, ကဟဲမၤအၢမၤသီတၢ်အီၣ်ကၠီဧၢ, ပလီၢ်နသးမ့ၢ်နီၤ မံတဂ့ၤ, အဝဲကထိလီၤခိၣ်နၤဧၢ, ကဟဲန့ၣ် ဟဲတမ့ၢ်ဟဲဂ့ၤဟဲဝါဘၣ်, ဟဲလၢပကတဲမးနီၤ, တၢ်အၢတၢ်သီကျဲလဲလီၤနၤ, ပှၢ်တဘျီန့ၣ်နီၤ ဖးသးဂ့ၤန့ၣ် ကွၢ်လၢနီၢ်မုၢ်ချၢၣ်န့ၣ် အၢဒီးဖျီၣ်ဒ်မုၢ် တထံၣ်ဘူးဘၣ်နၤနီတဘျီလၢၤလဲၣ်နၤအံၤလီၤမၢ်ပ့ၤ, အၢ သးဝဲနီၤ, တၢ်ဆၢကတီၢ်ဘၣ်ဒီးသးနဲၣ်ဖျါသးတဘျီတဘျီလီၤ, သနာ်က့ကက့ၤလီၤကၠီဧၢတဝဲ, နီၢ်မုၢ်ချၢၣ်န့ၣ် ထိလီၤခိၣ်ဝဲချၢၣ်ဝဲနီၤ ကလံၤအူဝဲကဖီကဖီဖီ, လီၤမၢ်ဝဲန့ၣ်လီၤ. တဘျီန့ၣ် ဖးသးဂ့ၤန့ၣ်နၤ ခးချံထီၣ်ဘၣ်ဘၣ်န့ၣ်နီၤ တမံလီၤနၤဧၢ, ခဲန့ၣ်ကွၢ်လီၤကၠိတၢ်ဖဲတဝီနီၤကျဲထီၣ်န့ၣ်တဝဲ, ပကတဲလီၤလၢတၢ်သးအူတၢ်ပီသရၣ်ဖးဒိၣ်တဂၤနီၤ တဘျီန့ၣ်တဝဲ, တၢ်သ့တၢ်ဘၣ်အိၣ်လီၤက့ၤတဝဲ, အူမံဝဲပှၤညီဒီတဝီတဝဲ, အူမံဝဲပှၤညီဒီတဝီန့ၣ်တဝဲ ပှၤမံလီၤယ့ၢ်လီၤ. ပှၤဝဲနီၢ်သးနီၢ်ဂၤဝဲတၢ်ဖိတၢ်လံၤထွံၣ်ဖိထီဖိမးတသီၣ်သဲလီၤဘၣ်တဝဲ, တဝီလၢလီၤဂာ်ဒ်သိးတၢ်သးသမူနီတမံၤဘၣ်န့ၣ် အိၣ်မးဘှ့ၣ်ယၢၤနီၤ. ပှၤတဘျီန့ၣ် ဝဲကိးဂဲၤထၢဝဲဘၣ်ဃးလၢတၢ်ဖိဒိၣ်တဂၤနၤဧၢ, ဖိဒိၣ် ဖိဒိၣ်, ဂဲၤထၢဂဲၤထၢဒ်တဲဂဲၤထၢဖိဒိၣ်ဂဲၤထၢ ပှၤဖိဒိၣ်ဝဲန့ၣ် ကၠူထီၣ်စု, ပှၤမံမုာ်တၢ်ဒုးဒီးဖါတံၢ်နၤအံၤ, တမံဘၣ် မံမုာ်မံမၤတဂ့ၤ ကွၢ်ဝဲဒ်ပှၤမံလၢာ်လံ, ဖါတံၢ်ရဲၣ်ကျဲၤဘၣ်ဖဲတဝီအံၤ ပှၤနီၢ်သးနီၢ်ဂၤလီၤဘၣ်, ပကဖျိးလီၤ ပကဖျိးလီၤ, လဲၤထီၣ်နဲဝဲဒ် တၢ်လူၢ်တလူၢ်န့ၣ် အိၣ်တၢ်လီၢ်တၢ်ကျဲဖဲလဲၣ်. ပှၤတဘျီန့ၣ်ဒီး ခဲန့ၣ်နၤ ဂဲၤထၢၣ်ဝဲကျီကျီကျးကျးနၤဧၢ, ဝံၤထီၣ်ထၢၣ်ဖိမးလီၤန့ၣ်နီၤ, စံၣ်လီၤဖဲကီးလီၤဒ့လီၤန့ၣ် တဲဝဲ, ဒိဝဲထီၣ်ဝဲဒီး ပကတဲမးနီၤ ကဝဲဘိန့ၣ်တဲဝဲ, ထီၣ်ဝဲဒၣ်ဖဲဖါသးဂ့ၤအိၣ်ဝဲတၢ်လီၢ်တၢ်ကျဲန့ၣ်တဲဝဲ, တဘျီန့ၣ်ဖျိးလီၤနၤဧၢတဲဝဲ, တဘျီန့ၣ်နီၤ ဖျိး, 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 န့ၣ် ဖါတံၢ်ဧၢ, လီၤကျဲတဝးလံနီၤ, အဝဲတဖံးအဝဲန့ၣ် ကဘၣ်ထီၣ်ဝဲတၢ်လူၢ်တလူၢ်လီၤ, ထီၣ်ဝဲတၢ်လူၢ်တလူၢ်လၢအဒီခိၣ်န့ၣ်, အိၣ်ဒီးချၢၣ်ကျိၣ်, ချ ချၢခိၣ်ဒီးကပိာ်ကပၤတဘိဒ်အံၤန့ၣ် အိၣ်ဒီးဃိၣ်လီၢ်လံၤဖျၢၣ်, ပှၤတဂၤန့ၣ် ဘၣ်တၢ်ကိးမ့ၢ်လၢဖးသးဂ့ၤန့ၣ်, အိၣ်ဖဲန့ၣ်လီၤဖါတံၢ်ဧၢ တဲဝဲ. အလါ ကွၢ်တအိၣ်ဘၣ် ကွၢ်တအိၣ်ဘၣ် ဘၣ်ကိၢ်ဘၣ်ဂီၤတဂ့ၤ. ပှၤတဘျီန့ၣ်နီၤ လဲၤထီၣ်ဝဲကျဲတဝးထီၣ်ဒၣ်တၢ်လူၢ်လီၤန့ၣ်နီၤ. ခဲန့ၣ်သရၣ်တဲဝဲ ကဲ ကဲ ကဲ, ပာ်လီၤနကၠိဝဲဘိဖဲအံၤနီၤ, အဝဲအံၤသးကပျၢ်လီၤဆိသးဖိသးလံၤဒံး, မ့ၢ်သးဖိသးလံၤဂဲၤကန့ၢ်ဧါတန့ၢ်ဧါ, သးဖိသးလံၤအိၣ်ဒီးအစိကမီၤ ဆူၣ်အိၣ်ဒီးအစိကမီၤကၢ်အိၣ်လီၤနီၤ. တဘျီန့ၣ်ဘၣ်တဲလၢအဖုၣ်န့ၣ်နၤ ခဲန့ၣ်နီၤ တၢ်အူတၢ်ပီသရၣ်ထုးထီၣ်ဝဲနၤ, ပှၤဘၣ်ကလၢမနၤကတၢ်ဒဲမဲာ်တဒုန့ၣ်ဝဲ, ရိးထီၣ်ဝဲတၢ်သ့တၢ်ဘၣ်လီၤန့ၣ် ပျၢ်လီၤလံတဲဝဲ. ပှၤပျၢ်လီၤဝဲလီၤနၤဧၢ, ပှၤထီၣ်လံတၢ်ဒုန့ၣ်ဝဲ, လဲၤထီၣ်မးတိ အိတိ အိတိနၤ, လဲၤထီၣ်ဘိးထီၣ် ဘိးထီၣ်န့ၣ်နီၤ, ဖးသးဂ့ၤကွၢ်လီၤဝဲန့ၣ် ဖုဘၣ်ဆၢဖု, ပြံဒုဝဲ မ့ၢ်သးချံဂီၤအိၣ်တဝဲ. ပှၤလူၤကွၢ်လီၤယၤခီယၤခီနၤဧၢ, အံးထီၣ်ပၠးမဲာ်န့ၣ် မဲာ်လီၤစဲးခီလီၤစဲးတဝဲ. ပှၤဖးသးဂ့ၤကွၢ်ထံထံလီၤနၤဧၢ, ထိၣ်လီၤခိၣ်လိၤလိၤဝဲဖးသးဂ့ၤအိၣ်န့ၣ်ဝဲ. ဖးသးဂ့ၤန့ၣ်နၤလၢကဖုလီၤလီၤန့ၣ်နီၤ ပှၤတဖိဝဲဖးသးဂ့ၤလီၤဝဲ. လၢတဖိဝဲဖးသးဂ့ၤလီၤန့ၣ် ပှၤမၤတဘၣ်ဘၣ် ဘၣ်ထိလီၤဝဲတဘျီန့ၣ်ထိလံတဝဲ. နၤထိယၤထိ နၤထိယၤထိနၤဧၢ, သီၣ်မးပံၤပူၤပာ်န့ၣ်တဝဲ. ပှၤတၢ်ဒုးန့ၣ်က့ထိထိနၤဧၢ, တၢ်အူတၢ်ပီသရၣ်န့ၣ်က့နၤ အရိးဆူထီၣ်ဝဲတၢ်ဒုးန့ၣ် အဂံၢ်ဘါလီၤယ့ၢ်လီၤတဝဲ. ရိးဒီးရိး ရိးဒီးရိး ရိးဒီးရိးနၤ ဖးသးဂ့ၤန့ၣ်ထိဒီးယ့ၢ်လီၤ ထိဒီးထိ ထိဒီးထိနၤ. ပှၤဖးသးဂ့ၤန့ၣ်နၤဧၢ, နီၢ်လၢအဖုနီၢ်လံၤတဘ့ၣ်န့ၣ်နီၤ, ပှၤဖးသးဂ့ၤနီၤ ပှၤဒီးကနိပၠး ဒီးရိးပၠးဝဲဖုတၢ်သ့တၢ်ဘၣ်ဂၤန့ၣ် ရိးဒီးရိး ရိးဒီးရိးနၤ. ပှၤဖျါဝဲလီၤနၤဧၢတဝဲ. ဖးသးဂ့ၤန့ၣ် အလိၤန့ၣ် လီၤဂာ်ဒ်သိးမ့ၣ်အူကဲထီၣ်တဝဲ. မ့ၣ်အူလၢ်ကဲထီၣ်နၤ အယီၢ်လၢအဖုဆဲးနီၤသ့ၣ်တဖၣ်န့ၣ်တဝဲ. တမ့ၢ်လၢယီၢ်သူသူသ့ၣ်တဖၣ်လီၤဘၣ်တဝဲ, ယီၢ်န့ၣ်ဒၣ် အိၣ်ကဲမ့ၣ်အူအ့ၣ်လီၤတဝဲ. ပှၤတၢ်ဖးဒိၣ်ဒ်န့ၣ်နၤ ဆူအူအီၣ်လံ ဖီၣ်ဝဲဖးသးဂ့ၤတဘူၣ်လီၤတဝဲ. ပှၤတဘျီန့ၣ်နၤ ကွၢ်ထံဝဲဖးသးဂ့ၤန့ၣ်နၤ ဆိးလီၤလီၢ်ခံလံတဝဲ. ဖးသးဂ့ၤကွၢ်ထံအီၤလီၤ ဟ့ဒီးမုၢ်ဂၤမုၢ်န့ၣ်ဟဲလဲၣ်, နအိၣ်ဖဲလဲၣ် တၢ်လီၢ်တၢ်ကျဲဒ်အံၤ တထံၣ်နၤနီတဘျီဘၣ်နၤ. ဖးသးဂ့ၤတဖိတအံၤအီၤနၤဧၢ, ထိဒီးဆူအီၣ်ဖးသးဂ့ၤဖီဃုတအံၤအီၤဒ်န့ၣ်ဒီး ပှၤဖီၣ်ဝဲဖးသးဂ့ၤတဘူၣ်ဘၣ်. တဘျီန့ၣ်နၤဧၢ, ဂုာ်ပလဲၤသးန့ၢ်လီၤတဝဲ. ဂုာ်ပလဲၤသးတန့ၢ်လီၤတပှၢ်တၢၢ်လီၤန့ၣ် ဖးသးဂ့ၤဖီၣ်တပှၢ်တၢၢ်န့ၣ် မ့ၣ်အူအီၣ်ဝဲဒီဂၤန့ၣ် တၢ်ဖးဒိၣ်ဒ်န့ၣ်နီၤ မ့ၣ်အူအီၣ်ဒီးတဘျီန့ၣ် လီၤမၢ်က့ၤဝဲဖဲန့ၣ်လီၤတဝဲ. ပှၤဖးသးဂ့ၤတုၤလၢအလိၤန့ၣ်နီၤ မ့ၣ်အူကဲထီၣ်လီၤန့ၣ်တဝဲ. လူၤကွၢ်တၢ်ဝး ဝးဝးဝးနီၤ, တၢ်လီၤတူာ်လီၤဆီနၤဧၢ, ဂၤဒုးထံၣ်တၢ်နီတမံၤဘၣ်တဝဲ. ဝ့ မုၢ်ဂၤလဲၣ်နၤ, ဟဲမၤပ့ၤပိာ်ဝဲသးတၢ်လီၢ်တၢ်ကျဲလီၤလံ. တၢ်ဝဲတမ့ၢ်လၢပှၤမၤအၢမၤသီဒီးပှၤဂဲၤလိာ်သးတၢ်သ့တၢ်ဘၣ်လီၢ်ကျဲတမ့ၢ်ဘၣ်. မ့ၢ်ဝဲတၢ်ဘူၣ်တၢ်ဘါဒီးဃိာ်ဖိဝၣ်ဖိနီၤ, နမ့ၢ်ဝဲတၢ်ဂ့ၤတၢ်ဝါလီၢ်ကျဲလီၤ. ဟ့ၣ်စီၤသူအစီၤဝါနၤဧၢ, နတၢ်သ့တၢ်ဘၣ်မ့ၢ်အိၣ်တဘၢဘၢန့ၣ်ဒီး နဟဲထီၣ်ဘၣ်တၢ်ကစၢ်ဒ် ပှၤဖးသးဂ့ၤကိးပသူန့ၣ်နၤဧၢ, တဘျီန့ၣ်အိၣ်မးဘှ့ၣ်ယုၢ်ဒီးလီၤတူာ်လီၤဆီအိၣ်နီတမံၤဘၣ်နၤ. ပကတဲလီၤလၢ သရၣ်တဂၤနၤ ကွၢ်လီၤတၢ်ဂီၤဖိန့ၣ် မ့ၣ်အူအီၣ်တၢ်နၤဧၢတဝဲ. ပူၤက့ၤပူၤခီနီၤ မ့ၣ်အူအီၣ်ဒီးမ့ၣ်အူအီၣ်တလၢာ်ဘၣ်. ပှၤကွၢ်လီၤတၢ်ဂီၤဖိဒ်န့ၣ် ဂ့ၤဂ့ၤမးခိၣ်လီၤယ့ၢ်လီၤ. ပှၤတဂၤဒုးတၢ်သ့တၢ်ဘၣ်တၢ်စိတၢ်ကမီၤဖးဆူညါမုၢ်. ကဲ ဖိဒိၣ်အဝဲအံၤနီၤ တဲလိာ်သးဘၣ်နၢ်ဘၣ်နၢ် မဲာ်သံသံဒ်သိး မဲာ်မူမူဒ်သိး နဆိကမိၣ်ဆိကမးဒ်လဲၣ်. အပှၤမ့ၢ်သးဒုးဘၣ်ဒီးသးသံတဘူၣ်ဘၣ်ဖါတံၢ်ဧၢ, အဝဲဒီးဆိကမိၣ်သးဒီးနၤအီၣ်နၤမူနီၢ်နီၢ်ဒီး ဒီးနတၢ်သ့တၢ်ဘၣ်အဂုၤအဂၤလီၤတူာ်လီၤဆီအိၣ်နီတမံၤလဲၣ်ယါ. အိၣ်လီၤအိၣ်လီၤဘၣ်ကိၢ်ဘၣ်ဂီၤတက့ၢ်. ပှၤတဘျီန့ၣ်ဒီး ပှၤထုးထီၣ်တၢ်သ့တၢ်ဘၣ်လီၤလံ, တဘျီန့ၣ်ဒီး ရိရိရိ ကွံာ်လီၤဝဲဒ်န့ၣ် နအိၣ်အံၤဘျါလဲၤလဲၤတဝဲ. ဘျါသ့ၣ်တဖၣ်န့ၣ်နီၤ မဲာ်သၣ်ချံဂီၤအိၣ်နီၤ ယိၤဝဲန့ၣ် အိၣ်မးဘ့ၣ်လၢ 10, 20 န့ၣ်တဝဲ. ထိလီၤခိၣ်ဖဲဖးသးဂ့ၤအိၣ်န့ၣ် ဘျါသ့ၣ်တဖၣ်န့ၣ်နၤ လဲၤယိၤန့ၣ် အိၣ်အံၤဖးသးဂ့ၤကွၢ်လီၤန့ၣ် သီၣ်မးဝါဝါတဝဲ. လဲၤယိၤဝဲဖးသးဂ့ၤအိၣ်ဘူးထီၣ် ဘူးထီၣ်ဘူးထီၣ်လီၤန့ၣ်ဒီး ဖးသးဂ့ၤလူၤဒဲလံနၤဧၢ, လူၤဒဲဘျါနၤဧၢတဝဲ. ဒီးထိဒီးတဲဒီးဒဲနၤဧၢ, လူၤပှီၤဝဲလဲၤလိၤဒီး ဒီးအလိၤန့ၣ်နီၤ မ့ၣ်အူကဲထီၣ်လဲၤလိၤလီၤတဝဲ. ဖးသးဂ့ၤကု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 ဒီးဖံးအါဝဲနၤဧၢ, ဘျါသ့ၣ်တဖၣ်နီၤ ဘၣ်တဘ့ၣ်ခံဘ့ၣ်လီၤတဲာ်လီၤမၢ်တဝဲ. မ့ၢ်ဘၣ်တဘ့ၣ်ဘ့ၣ်လီၤတဲာ်လီၤမၢ်ဖဲဘျီဃီလီၤနၤ. ဖးသးဂ့ၤကုဝဲဒီးဖံးအါဖိဒီးယ့ၤတဝဲ. တဖံးအါဖိဘျါတအိၣ်နီတဘ့ၣ်ဘၣ်တဝဲ အိၣ်မးဘှ့ၣ်ယုၢ်ဒီး ပှၤတဘျီန့ၣ်နီၤ ဖးသးဂ့ၤကနၣ်ထံၣ်ဒၣ်ယၢ်ခီယၢ်ခီနၤ. ပှၤဝဲဒုးအကစၢ်ကအိၣ်ဖဲ တဘူးတယံၤဖဲလီၤနီၤ အဂုၤအဂၤဒုးဘၣ်နီတအိၣ်ဘၣ်. တဘျီဖးသးဂ့ၤန့ၣ်နၤ ထိလီၤခိၣ်ဖဲ ပကတဲမးနီၤ ကျဲဟဲထီၣ်တဘိန့ၣ် ဖဲတဝီပူၤကျဲဘိန့ၣ် ဖးသးဂ့ၤန့ၣ်ဖျိတဝဲ. ဖးသးဂ့ၤန့ၣ်လီၤ လီၤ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 , ပှၤတဘျီန့ၣ်နၤဧၢ ထံၣ်ထီၣ်ဖးသးက့ၤလီၤန့ၣ် တဲဝဲ, မၤပဲာ်က့ၤမုၢ်ဖးဆးလၢပျီလီၤဝဲ, ပှၤဖိဒိၣ် ပှၤတဂၤဒုးဖါတံၢ်ဂဲၤတန့ၢ်လၢၤဘၣ်, အဝဲမ့ၢ်စဲးဂဲၤလဲၤလိာ်ဒုး မ့ၢ်သ့ၣ်ညါပှၤဒုး တညီဘၣ်, ပဟဲပခီၣ်လီၢ်အိၣ် ပက့ၤဒုးပခီၣ်လီၢ်လိၣ်လၢၤဘၣ်, ပှၤဖါတံၢ်ဒုးဖါတံၢ်ပျံၤတပှၢ်လီၤတဲဝဲ. ပှၤတဘျီန့ၣ် အိၣ်ခူသူၣ်ဝဲဘံၣ်ဘၢလီၤယလီၤ, ဖးသးဂ့ၤနီၤ ထိလီၤခိၣ်ဖဲတဝီလီၤန့ၣ်ဒီး, ဃုဝဲညီနာ်က့ ထံၣ်န့ၢ်ဝဲညီနီတဂၤဘၣ်တဲဝဲ, နုာ်လီၤဖဲတဝီလီၤန့ၣ် တၢ်မၤဘှ့ၣ်ယၢၤတဲဝဲ, တဝီဖျၢၣ်န့ၣ်ပူၤန့ၣ် လီၤဂာ်ဒ်သိးပကတဲမးနီၤ တၢ်သးသမူတအိၣ်ဘၣ်တဲဝဲ, အုၣ်ဒီးပှၤတဝီဖိသ့ၣ်တဖၣ်ယလီၤကလီၤဘှ့ၣ်ယၢၤတဂၤ မၤနီၢ်သူၣ်နီၢ်သးလီၤဘၣ်နၤဧၢ, အံၤဒီးမ့ၢ်လဲၤဖဲလဲၣ် ဖးသးဂ့ၤကွၢ်ဝဲကယီကယီန့ၣ်နီၤ, လီၤဂာ်ဝဲဆ့ဖိယၢ်ဖိသ့ၣ်မတၤအိၣ်လီၤဒီး သနာ်က့ပှၤသ့ၣ်တဖၣ်အိၣ်မးဘှ့ၣ်ယုၢ်ဂၤတယၤတဘၣ်န့ၣ်နၤ, ဖးသးဂ့ၤလူၤကိးပသူကဒံ လူၤကိးပသူကဒါနၤဧၢ, ပှၤနီၢ်သးနီတဂၤဘၣ်. ပှၤတဘျီန့ၣ်နီၤ သရၣ်န့ၣ်နၤဧၢ, ဟ့ၣ်ဟ့ၣ်ဖိဒိၣ်ဧၢ, ပှၤတဂၤလဲၤလီၤတဝီပူၤလံ, တဝီပူၤန့ၣ် ဖါတံၢ်အိၣ်မ့ၢ်ဝဲညီလံမးနီၤ, ပှၤနီၢ်သးနီတဂၤဘၣ်, ကဲကဲ ပကမၤသဲဖးဃိဖျၢၣ်ဒံး, ဃိဖျၢၣ်ပူၤဒုးဘၣ်ထီၣ်ဃိဒီးတၢ်ထူးတၢ်တီၤလီၤတံၢ်လံ, အပှၤမ့ၢ်နီၢ်က့ဖါတံၢ်တဲဝဲ ပှၤတုၤလၢဖးသးဂ့ၤနုာ်လီၤတဝီလီၤန့ၣ် တၢ်ပှၤတဘျီကဲအံၤလီၤလံ ဖဲတၢ်ကပၤလိၤတဲဝဲ, ကဲအံၤပှၤဃးထီၣ်ဝဲတီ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 န့ၣ် တဘျီန့ၣ်နၤဧၢ တီဃိလံဝဲ, ထုးထီၣ်ဒီးပကတဲမးနီၤ ဟဲကၠီၤဒီးတၢ်ဖိတၢ်လံၤနၤ, ဒ်သိးမၤသဲဖးဝဲဃိန့ၣ်တဲဝဲ ထုးထီၣ်ဒီးတိၤသ့ၣ်တဖၣ်န့ၣ်, တီလံ တီမးဃိပာ်ဒၣ်ဃိဖျၢၣ်န့ၣ်မ့ၢ်တဒိၣ်လီၤယဲၢ်ဘၣ်နီၤ ဃိလီၢ်လံၤဖီဃးလၢာ်လံတဲဝဲ, တဘျီန့ၣ်တီဝဲဃိဖျၢၣ်န့ၣ် ထဲ ထဲ ထဲနၤဧၢတဲဝဲ ပှၤဖးသးဂ့ၤအီၤန့ၣ် နုာ်လီၤဖဲတဝီလီၤန့ၣ် လူၤကိးပှၤညီတဂၤ ဂၤတဂၤဒီးပှၤနီၢ်သးနီတဂၤဘၣ်, အံၤဟ့ၣ်နၤကလဲၤဝဲလီၤတဝီသးပှၢ်ဟံၣ်ဒံးဟဲ, ဖးသးဂ့ၤန့ၣ် ထိလီၤကိးဝဲတဝီသးပှၢ်ဟံၣ်ပူၤန့ၣ်, ဧၢဖါတံၢ်, ဧၢဖါတံၢ်နၤ, ပှၤတဘျီန့ၣ်ဒီး ဖးသးဂ့ၤန့ၣ်နၤ သ့ၣ်ညါဝဲလံ အဝဲကဘၣ်မ့ၢ်မ့ၢ်လီၤတံၢ်လံ, ဖးသးဂ့ၤန့ၣ် မၤထီၣ်က့ၤတၢ်သ့တၢ်ဘၣ်နီၤ ဒ်သိးဖုရိးန့ၢ်အီၤလံာ်တဘ့ၣ်လီၤန့ၣ်တဲဝဲ, ရိးဝဲမ့ၢ်ခံဖျၢၣ်သၢဖျၢၣ်နၤဧၢတဲဝဲ, ပှၤတဘျီန့ၣ်နၤ တဝီသးပှၢ်နၢ်ဟူအကလုၢ်လံတဲဝဲ, ဧၢဖါတံၢ်, ဒီးဖျီဖိဒိၣ်သးဂ့ၤ ဒီးကၢ်လီၤကလီၤ, အပှၤဖျီဖါတံၢ်တဝီလၢအဘှ့ၣ်ယုၢ်, ပှၤတဝီသးပှၢ်န့ၣ်နီၤ ဂဲၤထီၣ်ကျီကျီကျါကျါနၤဧၢ, အၢဒီးမ့ၢ်ထီၣ်က့ၤ, ဒီးကၢ်လီၤကလီၤ နဲလီၤဖးယံာ်လံဧါ, ဒီးယကိးပသူကၠိထီၣ်ဖဲတဝီဝံၤဒီး, သီၣ်ဖးဒိၣ်ညါသုနီၢ်သးဝဲမ့ၢ်လဲၣ်, ပှၤတဘျီန့ၣ်နီၤ တဝီသးပှၢ်န့ၣ်နၤ ကွၢ်လီၤကၠိထီၣ်ဖဲဟံၣ်သၣ်လၢ်ပူၤန့ၣ် ပှၤခံဂၤန့ၣ်ထံၣ်ဝဲလၢၤဘၣ်တဲဝဲ ဒီးပှၤခံဂၤမၤပှၤမုၣ်ပှၢ်, ဒီးတဲဘၣ်နၤပှၤဖုပှၢ်, ပှၤခံဂၤဒီးမံဖဲသၣ်လၢ်ပူၤန့ၣ်မ့ၢ်အီၤ, ထံၣ်လၢၤဘၣ်နၤဧၢ, ပှၤဟဲခံဂၤအီၤဖါတံၢ်, ဟဲခံဂၤ, မၤသးဒ်သိးသရၣ်လိၤလိၤဘၣ်လိၤလိၤနၤဧၢ, တဲဝဲဒၣ်သ့ၣ်ညါဝဲဒၣ်ဒီးနဖုဖးဒိၣ်ယါတဲဝဲ, ကဘၣ်မ့ၢ်သရၣ်အၢလီၤဖါတံၢ်ဧၢ, လဲၤထီၣ်ဂဲၤသးလၢန့ၣ်တဖျၢၣ်လံ, ပျၢ်လီၤဘျါဖဲန့ၣ် ပျၢ်လီၤတၢ်မုၢ်ဃၢ်ဖဲန့ၣ် ပှၤသးကုလဲၤလိၤန့ၣ်, ဒီးခဲအံၤလဲၤဖျီၣ်, ဒီးတဲဘၣ်သးဃုဖဲလဲၤလိၤထံၣ်ဘၣ်နၤ တဘျီန့ၣ်နီၤ ပှၤဒူသဝီတီထီၣ်ကျိးလံ, တီထီၣ်ကျိးလီၤနီၤ ဘၣ်တဲလၢဖုန့ၣ်တဲဝဲ, တဝီသးပှၢ်န့ၣ် တီထီၣ်ကျိးလီၤန့ၣ် ပှၤဒူသဝီနီၤလီၤတဲဝဲ, ကျိးကျိးကျါကျါလီၤန့ၣ်နီၤ, ဒီးဖျီၣ်တဝီသးပှၢ်မုၢ်နၤဃီတီထီၣ်ကျိးတီထီၣ်ဝး, တဲဘၣ်ဘၣ် တဲဘၣ်ဘၣ်, အဝဲဒုး ပှၤတမှံၤတပျီၤဖဲသးဟံၣ်ခံဂၤလီၤဘၣ်လံ, အပှၤဖိဒိၣ်, ဘၣ်ထီၣ်လဲၤထီၣ်ကျီတၢ်လီၢ်တၢ်ကျဲန့ၣ် ဟဲလီၤကတီၢ်သဲဖးကျီဃိဒီး, တဝီသးပှၢ်တဲထီၣ်ဒ်န့ၣ်လီၤန့ၣ်နီၤ, ပှၤဖးသးဂ့ၤန့ၣ်ဒၣ် အိၣ်လၢသးဝဲအ့ၣ်ဟ့ၣ်မ့ၢ်ထီၣ်က့ၤ, ဖးသးဂ့ၤက့ၤထီၣ်စံၣ်လီၤန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, ထီၣ်စံၣ်ဘီခံဒီးယ့ၢ်လီၤ ဒီးကၠိဝဲဘိဒၣ်ဧၢ ဒီးဃဲဒီးကွၢ်ဒီးသ့ၣ်ကဝၢ်ကျိးတဝဲ, က့ၤထီၣ်စံၣ်မး တိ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 နၤ တဖျၢၣ်ဖိနၤဧၢတဝဲ, နၢ်ဟူထီၣ်လၢ ဘီသိၣ်ကိးတဒုတဝဲ, ဘီသိၣ်ကိးတဒုန့ၣ် နၢ်ဟူထီၣ်က့ၤလၢ ပှၤကိးပသူသီၣ်တဂၤဖိသၣ်ဖိကလုၢ်နီၤ, ကညၣ်ဘီန့ၣ် ဖးသးဂ့ၤတစဲးဖိတဝဲ မၤစၢၤက့ၤ မၤစၢၤက့ၤနၤ, ပှၤတုၤလၢပှၤနၢ်ဟူထီၣ်ဖိသၣ်ကလုၢ်လီၤန့ၣ် ဒီးဘီသိၣ်ကလုၢ်နၤဧၢ ဝ့ၢ်ပှၤဒူသဝီပတုာ်မၤခရူၣ်, ဖးသးဂ့ၤန့ၣ်တပတုာ်ဘၣ်, က့ၤထီၣ်စံၣ်ဝဲလီၤန့ၣ် နကွၢ်ကၠိလီၤဝဲန့ၣ် တၢ်လၤကပီၤပူၤက့ပူၤဃီယဲနီၤ တၢ်ယီၤထီၣ်ဒ်န့ၣ်တဝဲ, ကစၢ်ဧၢတဝဲ တၢ်အူတၢ်ပီသရၣ်န့ၣ် ဘီသိၣ်အ့ၣ်ဖိလၢာ်လံ, ဖိသၣ်ဝဲန့ၣ် သံဒံးဘၣ် ဘီသိၣ်အ့ၣ်တပှၢ်တၢၢ်န့ၣ်, ဒ်သိးခံတကိးန့ၣ် ဘၣ်တဲနီၤ ညၣ်ပျုၢ်ညၣ်ပြဲၤလၢာ်လံ ဘီသိၣ်ဒုးမ့ၢ်အိၣ်ဖဲလဲၣ်အိၣ်ဖျိးတဲတဘၣ်အီၤတဝဲ, မ့ၢ်သးအိၣ်မးဂီၤလါနီၤ တုၤလၢဖိသၣ်ဖိတဂၤန့ၣ်နီၤ, ဘီသိၣ်အ့ၣ်ဘၣ်အီၤဒိၣ်ဒိၣ်မုၢ်နၤဧၢ သံတသံတဂ့ၤဒံးဘၣ်, ဘၣ်ဒီးဖၠၣ်ဝဲကသံထီၣ်ယ့ၢ်လီၤ. ဘီသိၣ်န့ၣ် တုၤလၢထံၣ်ထီၣ်ဖးသးဂ့ၤလီၤန့ၣ်နီၤ, ကွၢ်ထံဝဲဖးသးဂ့ၤဂၢၢ်တပၢၢ်လီၤန့ၣ်, ညိထီၣ်လၢမုၢ်ထီၣ်တပၤန့ၣ် လီၤမၢ်ဝဲန့ၣ်လီၤတဝဲ. ပှၤဝဲဒူသဝီထီၣ်တဘူၣ်နီတဂၤဘၣ်နၤဧၢ, ဖးသးဂ့ၤန့ၣ်ဝါထီၣ်စုနၤ, ဟ့ၣ်ဖါတံၢ်ဧၢ သုဘၣ်န့ၣ်သုကၠွဲဘိနၤဧၢ, သနာ်က့ဟဲထီၣ်ထီၣ်ကွၢ်ကွၢ်ထံၣ်နၤဧၢ. ပှၤတဘျီတဝီသးပှၢ်ဒီးပှၤဒူသဝီသ့ၣ်တဖၣ် ကဲထီၣ်စံၣ်မးကျိၤကျိၤကျါကျါနၤ, ကွၢ်လီၤန့ၣ်တဝဲ သရၣ်ဒုးလီၤဘျဲးလၢာ်လံ ဘီသိၣ်အ့ၣ်ဖိတပှၢ်တၢၢ်န့ၣ်တဝဲ, ပ ဖိသၣ်ဖိတဂၤန့ၣ် နကွၢ်ဝဲဒၣ်ဖါသးကဲမဲာ်တဘူၣ်ဘၣ်, အခံတကိးဒုးလီၤဘျဲးလီၤလံတဝဲ တဖျၢၣ်ဖိနီၢ်နီၢ် ဒ်သိးတဲဒၣ်ခံဖျၢၣ်သၢဖျၢၣ်လီၤန့ၣ် ဖိသၣ်ဖိန့ၣ် သံက့ၤဝဲဖဲန့ၣ်လီၤတဝဲ. ပှၢ်တဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တဝီသူၣ်က့သးပှၢ်လဲၤလ့တဝၤဒူတဝီဖိန့ၣ် ဒီးကၢ်လီၤကီလီၤတၢ်ခဲအံၤဒီး ထံၣ်အတဘၣ်လဲၤတၢ်အံၤ ပှၢ်တဘျီန့ၣ်ဘၣ်တဲလၢအဖုၣ်န့ၣ်နီၤ ဖါသးဂ့ၤဂ့ၤဂ့ၤမးခိၣ်လီၤယ့ၢ်လီၤတဝဲ. ကွၢ်ကဒါလၢဃိၣ်ကပၤန့ၣ်နီၤ ဘၣ်တဲလၢဖုၣ်န့ၣ်တဝဲ, မၤသးဒ်သိးပကတဲမးနီၤ ဒ်သိးပှၤတီၢ်ဝဲအလီၢ်တဝဲ, တဝီသးပှၢ်သ့ၣ်ညါဝဲလံ. အါ ပှၤအဝဲဒုး တၢ်ထံတၢ်တီကစၢ်မၤစၢၤနၤလီၤ. အဝဲဒၣ်ဖိဒိၣ်ဧၢ, နကွၢ်ဝဲဒံး, ဘၣ်ကျီနဖုပျၢ်လီၤ တၢ်သ့တၢ်ဘၣ်နမံၤမံၤဒီးတဲတဘၣ်လီၤက့ဘၣ်. ခီဖျိလၢကဲခိၣ်ဝဲတၢ်ထူးတၢ်တီၤနီၤ ကတီၢ်သဲၣ်ဖးဝဲဃိၣ်ဝၣ်အဃိန့ၣ်, နဖုန့ၣ်နီၤ ကပျၢ်လီၤတၢ်သ့တၢ်ဘၣ်လီၤတံၢ်လံ. အဝဲန့ၣ်ယၤ, အဝဲန့ၣ်ယၤ အဝဲန့ၣ်ယၤ ဖါတံၢ်, မၤဂ့ၤယဲလီၤ ကဲ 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 ကဲ, တၢ်သွံၣ်တၢ်သွံၣ်လီၤစူၤလီၤကၠီတဘိဒ်ယဲဒီး ခိၣ်ခီၣ်ထံးယါတညီဘၣ်နၤဧၢ ကဲ တွံၢ်ထီၣ်တွံၢ်ထီၣ်. တဘျီန့ၣ်နီၤ နၤတွံၢ်ယၤတွံၢ်နၤဧၢ, လူၤထၢက့ၤဝဲသရၣ်နီၤ အက့ၢ်အခီနၤဧၢ လၢဘီသိၣ်အ့ၣ်ဖီသ့ၣ်တဖၣ်န့ၣ်ဝဲ, တုၤလၢပကတဲမးနီၤ ခဲလၢာ်ခဲဆ့လီၤန့ၣ်, ပှၤခိးလီၤက့ၤဝဲနီၤဖဲန့ၣ်, မ့ၢ်ဘၣ်တဲလၢဖုၣ်န့ၣ်နီၤ တဘိးတယံၤဖဲတၢ်ကတီၢ်ထံးဖဲန့ၣ်, သနာ်က့တဘိးဒီးဃိၣ်ဒီး ပကတဲမးနီၤ ဖါသးဂ့ၤတၢ်လီၢ်တၢ်ကျဲလီၤယ့ၢ်ဘၣ်တဝဲ တုၤလၢပှၤခူၣ်လီၤက့ၤဝဲနီၤ သရၣ်ဒီး ပကတဲမးနၤ ပျဲၢ်တဂၤဘျီန့ၣ်နီၤ, တဝီသးပှၢ်ဒီးပှၤဒူဖိတဝီန့ၣ် အိၣ်ဝးထီၣ်ဂဲၤမုာ်နီၤ ဖဲပကတဲမးနၤ ဖါသးဂ့ၤတၢ်လီၢ်တၢ်ကျဲန့ၣ်, ပှၤတုၤလၢမုၢ်ဝါလီၤန့ၣ်နၤ ခဲန့ၣ်ပှၤဒူဖိတဝီတဲထီၣ်ကဲ ကဲ ကဲ တဝီသးပှၢ် ကဲ ဖိဒိၣ်ဖါသးဂ့ၤ နဖုတထံၣ်ပၢၢ်ထီၣ်နီတထံၣ်လီၤယ့ၢ်လၢၤဘၣ်, မ့ၢ်တချုးတဒါဝဲဒီးတဲလီၤတံၢ်တဘၣ်နီတယ့ၢ်ဘၣ်. အဝဲနအိၣ်တဂၤယါတသ့ဘၣ်, နအိၣ်ဒီးတၢ်သ့တၢ်ဘၣ်နာ်က့သ့ၣ်န့ၣ်, ပှၤကညီန့ၣ်နီၤ အီၣ်မ့ၤန့ၣ်ဘၣ်ပာ်တၢ်ဒီး ပှၤကညီန့ၣ်ကဘၣ်အိၣ်ဒီးတကိးမးနီၤ. အဝဲနအိၣ်တဂၤယါအံၤန့ၣ် သနာ်က့န့ၣ်နၤ မ့ၢ်တဝီသးပှၢ်ဃုထၢထီၣ်န့ၣ်နီၤ ဖိသၣ်တယွဲၢ်ဃီနၤနီတဂၤခံဂၤ, သနာ်က့မ့တမ့ၢ်လိၤလၢနဒ့ဖိသ့ၣ်တဖၣ်န့ၣ်မးနီၤ ဟဲထီၣ်အိၣ်ဃုာ်နၤ, ဘှီဒိၣ်ထီၣ်ဒဲတစဲးဖိ, ဘၣ်မနုၤဃိလဲၣ် အဂၤမ့ၢ်အါနီၤနီၤ တၢ်မ့ၢ်ကဲထီၣ်သးတမံၤတမံၤ, သနာ်က့ဒ်သိးကလဲၤလီၤတဲကျၢၤဘၣ် တဝီသူၣ်က့သးပှၢ်ဒီးပှၤဒူဖိတဝီလၢတဝီပူၤကတုၤအဂီၢ်န့ၣ်, အဝဲမ့ၢ်ဒၣ်ဒ်သိးနပျဲၢ်နီၤ ပာ်ဒ်သိးနပျဲၢ်နီၤယ့ၢ်လီၤမးနီၤ. တဘျီန့ၣ် ဖါသးဂ့ၤကနၣ်ဝဲယၤခီ ယၤခီ ယၤခီနၤ အပှၤဘၣ်လီၤဖါတံၢ်ဧၢ, အိၣ်တဂၤယဲလီၤထဲတၢ်ခိတၢ်ခံတဘၣ်ဘၣ်, မုၢ်နၤခီဘှ့ၣ်ယုၢ်အဃိသတးန့ၣ်မးနီၤ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤနီၤ ဘၣ်တဲလၢဖုၣ်န့ၣ်တဝဲ, ဖါသးဂ့ၤနီၤ ပှၤဃုထၢထီၣ်န့ၣ်နီၤ ဖိသၣ်ဝဲခံဂၤတၢ်လိၤလၢဖုၣ်ဒ့လီၤယ့ၢ်တဝဲ, တၢ်တကိးပျးမံၤလီၤယ့ၢ်မးနီၤ သနာ်က့ပာ်ပုၢ်ပာ်ဝဲထီၣ်သးဒီးဖါသးဂ့ၤလီၤ. အိၣ်ဝဲဖဲန့ၣ်နီၤ သူၣ်ထီၣ်န့ၢ်ဝဲနၤဧၢ ဒီးဒဲဖိနီၤ သူၣ်ဒိၣ်ထီၣ်ကနးတဝဲ, အိၣ်က့ၤဖဲန့ၣ်သၢဂၤမးနီၤ. တနံၤဘၣ်တနံၤ တသီဘၣ်တသီဘျီန့ၣ်နီၤ, ဖါသးဂ့ၤန့ၣ် ပာ်လီၤသးလၢကလဲၤထီၣ်အိၣ်တကိးဝဲဖုလီၤန့ၣ်တဝဲ, လၢမုၢ်နၤခီန့ၣ်နီၤ အဖုန့ၣ်နီၤ ဆၢဟ့ၣ်န့ၢ်အီၤလၢတၢ်မံမီၢ်ပူၤမးနီၤ. ဟဲထီၣ်အိၣ်တကိးဖုတဂ့ၤ ဖုလံၤ, အိၣ်ဆိးပာ်စၢၤဖဲန့ၣ်, ဖုဟ့ၣ်နၤတၢ်သ့တၢ်ဘၣ်သ့ၣ်တဖၣ်လၢပှဲၤလံမးနီၤ. တယံာ်တမီၢ်န့ၣ် ဖုကကးထီၣ်က့ၤဝဲတၢ်ဘီလီၤ ဖုလံၤ, ဖုမ့ၢ်ကးထီၣ်တၢ်ဘီန့ၣ် ဖုကဆီလီၤက့ၤ လီၤဂၢၢ်ဂၢၢ်ကျၢၤဖဲန့ၣ် တၢ်ကီတၢ်ခဲဘၣ်ဃးလၢတၢ်ဘံဘူစၢၤသၢန့ၣ် တအိၣ်နီတမံၤလၢၤဘၣ်မးနီၤ. ခံမံၤမံၤန့ၣ် နတၢ်လဲၤတၢ်က့ၤတကတၢၢ်ဒံးဘၣ်နၤဖုလံၤ, ဖုကပျၢ်လီၤနၤတဝီအိၣ်ဖျဲၣ်ဒီးက့ၤ, တဝီဖျၢၣ်န့ၣ်နီၤ ဘၣ်ဃးလၢပှၤဂ့ၤဝဲတၢ်သ့တၢ်ဘၣ်မးနီၤ. ဒ်သိးပှၤကညီလၢပကတဲမးနၤ အူဝဲညီလိၤဝဲညီနီၤ, ဒ်သိးပကတဲမးနၤ ဂ့ၤဝဲတၢ်အူတၢ်ပီတဂ့ၤတဝါသ့ၣ်တဖၣ်န့ၣ်မးနီၤ. တဲပျးဝဲတတီၤတတီၤတဆီတဆီလီၤန့ၣ်ဒီး ဖါသးဂ့ၤန့ၣ် နီၣ်ထီၣ်သးနၤ, ကၠီထံသးယၢ်ခီ ယၢ်ခီ ယၢ်ခီ, ကွၢ်ကဒါလၢပုၢ်ဒ့ယဲနီၤ ဖီအီၣ်မ့ၤလံ ကျီကျီကျါကျါနၤ, ကွၢ်ကၠိဃီၤဒၣ်လၢကၠီသးဂ့ၤအိၣ်န့ၣ်နၤဧၢ, ဒီးဖျီၣ်ကၠီသးဂ့ၤနၤအံၤ ပှၤတဲဘၣ်ဝဲနၤ ဆိကမိၣ်သးက့ၤထီၣ်ဟးလၢဖုဖးဒိၣ်ဒီး ဖုဖးဒိၣ်ဂၤဒီး ပျဲက့ၤထီၣ်ဒံးဒီး ပှၤထံၣ်ယၤတဘၣ်လီၤယ့ၢ်ဘၣ်. ကၠီထီၣ်ဒီးပိာ်တူၢ်ကုတကုနီၤ ထိၣ်လီၤခိၣ်ဖဲသူၣ်တၢ်ဖျးတၢ်န့ၣ် မၤပျီလံတဝဲ, ဒ်သိးတကွံခီၣ်ထံးမ့ၢ်ဂ့ၤနီၤ, ဒ်သိးတၢ်မုၢ်တၢ်ဘိနၤဧၢ သူၣ်ဝဲသ့ၣ်တဖၣ်နီၤ နီၣ်မဲထီၣ်န့ၣ် ဖါသးဂ့ၤန့ၣ် မၤပျီလီၤ. တဂၤန့ၣ်နၤဒီးပိာ်တူၢ်က့တက့နီၤ ကဲရဲၣ်ရဲၣ် ကဲရဲၣ်ရဲၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤလဲၤသးမ့ၢ်ခံသီသၢသီဒီးက့ၤတဝဲ, ပှၤတဘျီန့ၣ်နၤဧၢတဝဲဒၣ်, နၢ်ဟူထီၣ်ဝဲလၢပှၤကိးပသူကၠိတၢ်တဂၤတဝဲ, အၢတကး, အၢတကးဖိတဝဲ, ဖါသးဂ့ၤန့ၣ်နၤ ပှၤနၢ်ဟူတၢ်ကလုၢ်ဂၤလီၤဂာ်ဖုဖးဒိၣ်ကလုၢ်န့ၣ်တဝဲ, ဃၣ်လီၤခိၣ်လီၤန့ၣ် ဒီးအုးကၠီတကလီၤ, ဖုဖးဒိၣ်တဂၤ ခိၣ်ဆူၣ်ထီၣ်လီၤဝဲ အဃိသတးယဆိကမိၣ်ကဒိကျိၤ, ကးဒီးတၢ်ဘီဒီးဖှံသယီၤတဘ့ၣ်တဲဝဲ လ့ၤပၠးဝဲဒီးဖဲသီခါဖဲတပျံၤဒီး ဝံၤဒီးထၢၣ်ဖးဒိၣ်ဖျၢၣ်နီၤ, ဟဲဘၣ်ကၠီဖု ကၠီဖုနီၤ, နၤန့ၣ်ယဖုဖးဒိၣ်မ့ၢ်ဧါဒီး, အဝဲအံၤ တၢ်ဆၢကတီၢ်ဘၣ်လံမ့ၢ်လၢကဘၣ်အးလီၤက့ၤနီၤ, ဘၣ်ဃးလၢတၢ်သ့တၢ်ဘၣ်ဒီးနၤခဲလၢာ်လီၤ. ဘၣ်ဃးလၢတၢ်လီၢ်တၢ်ကျဲတနီၤ, သးမၢပှၤဒူဖိတဝီဖိဒီး တဝီသးပှၢ်နီၤအိၣ်ခိးဃာ်လံ, ဘၣ်ဃးလၢသးဘုၣ်ညၣ်လီၢ်တၢ်ဖိတၢ်လံၤသ့ၣ်တဖၣ်န့ၣ် ဘၣ်ဃးလၢတၢ်လီၢ်တၢ်ကျဲတက့ၢ်န့ၣ်နီၤ တဝီသးပှၢ်ပှၤဒူဖိတဝီန့ၣ်နီၤ အိၣ်ခိးဃာ်ဝဲန့ၣ်လံ. တဘျီန့ၣ်နၤ တဲထီၣ်ဝဲဖါသးဂ့ၤနီၣ်လံ, ဖါသးဂ့ၤနၤဧၢ သ့ၣ်ညါဝဲလံ, သးဖုဖးဒိၣ်တဘျီညါအံၤ ထီၣ်က့ၤဝဲနဲပှၢ်လံမ့ၢ်နီၤ. ပာ်ထီၣ်စုဒ်သိးပှၤဘါဝဲသီခါန့ၣ်မ့ၢ်နီၤ ခဲန့ၣ် ဒီပုၢ်ဝဲၢ်သၢဂၤန့ၣ် ကွၢ်ဃီၤဝဲသရၣ်နီၤ ဖုနဲၣ်န့ၣ်နၤ တၢ်ကတီၢ်ဆ့ၣ်နီၤလၢဒဲပူၤန့ၣ် ဃဲ ဃဲ ဃဲ, ကဲ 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 ကိးနံၤနီၢ်ဂၤဒဲးနၤဧၢ ဟးက့ၤထီၣ်ဖဲလၢဒဲပူၤ က့ၤထီၣ်ဖဲဒဲပူၤလီၤန့ၣ်နီၤ, ခဲန့ၣ်နၤ နဲၣ်ပှၢ်နီၤ ဖုသရၣ်န့ၣ်တဲဝဲ ဆ့ၣ်နီၤနၤ, ထၢဖျၢၣ်န့ၣ်နီၤ ခဲန့ၣ် ကၠီၤထီၣ်လီၤန့ၣ် အံၤ အဝဲတကးကံနီၤ ဖါသးဂ့ၤ ထၢဖျၢၣ်အံၤ အါန့ၢ်နၤလၢာ်လံ, ဃါဃၢၤနအိၣ်နီတမံၤဘၣ်မ့ၢ်နီၤ သနာ်က့န့ၣ် ထၢဖျၢၣ်အံၤ ဒ်သိးလံာ်တဘ့ၣ်န့ၣ် ဘၣ်ထွဲထီၣ်သးဒီးယမၤလိနၤန့ၣ် ခဲလၢာ်လီၤ. နထုးထီၣ်နသူအီၤနီၤ, သနာ်က့ဘၣ်ဃးလၢတၢ်ဖံးတၢ်ကျၢၤတအိၣ်နလိၤယံၤ, ဘၣ်ဃးလၢတၢ်ဂ့ၤတၢ်ဝါလၢကလံၤကျါကလီကျါ ဒ်သိး ပှၤဂဲၤနၤနီၤ နဂဲၤဆၢဝဲညီအဂီၢ်နာ်က့သ့ၣ်န့ၣ် ကိၢ်ပာ်လၢာ်ကၠီလံမ့ၢ်နီၤ. အဝဲအံၤ ဘူးထီၣ်လၢပကတဲမးနီၤ ခီလီၤနၤဧၢ တၢ်ကိၢ်ဃါဆၢကတီၢ်ဘျီန့ၣ် တၢ်ကိၢ်ထီၣ်မူးနီၢ်နီၢ်လီၤန့ၣ် တၢ်ကပရၢပစၢၢ်နၤတဝီဖျၢၣ်မ့ၢ်နီၤ, နကလဲၤတဂၤလီၤမ့ၢ်နီၤ လဲၤမၤစၢၤတဝီဖျၢၣ်န့ၣ်, ခဲန့ၣ်အိၣ်ဒီးသရၣ်ဖဲတဂၤ, သရၣ်တဂၤန့ၣ် တၢ်ဖံးတၢ်ကျၢၤအိၣ်လီၤက့ၤ, ခံမံၤတမံၤန့ၣ် တၢ်သ့တၢ်ဘၣ်နၤဧၢ ဘၣ်ဃးလၢလီၤတိၢ်လီၤဆီအိၣ်လီၤက့ၤ, သနာ်က့န့ၣ် အီၣ်ဧၢ ပကတဲမးနီၤ သ့ၣ်ဃံၣ်ဝၣ်ဃံၣ်တၢ်တံၢ်တၢ်ဘိကဲလံအီၤ, သနာ်က့နၤအီၣ်တၢ်ဖံးတၢ်ညၣ်နီၤ အီၣ်တၢ်သွံၣ်တၢ်သွံတဂ့ၤ ဒ်သိးသးမၤလီၤတ့ၢ်တ့ၢ်နၤန့ၣ်နီၤ, စံးပံၤအဝဲနီၤ ဖါသးဂ့ၤတတီၤ တတီၤတတီၤနၤ တဆီတဆီလီၤန့ၣ် ပှၤဖါသးဂ့ၤသံကွၢ်ဝဲလီၤတံၢ်လီၤဆဲး သံကွၢ်သံဒိးဝဲတဘူးဒီးယံၢ်ဘၣ်နီၤ မ့ၢ်လဲၤထီၣ်ဝဲနဲၣ်ဖဲလဲၣ်နီၤ မ့ၢ်ကၤထီၣ်ဝဲတၢ်ဘီဖဲလဲၣ်မးန့ၣ်နီၤ ဖါသးဂ့ၤနၤ သးပ့ၤနီၣ်ကးလၢာ်ပျီၢ်တဝဲ ခိၣ်တိဝဲန့ၣ်ဖုန့ၣ်နီၤ ခိၣ်ဆူၣ်ဖးထီခါဆူၣ်ဝါမူနီၢ်လၢယံၢ်လီၤတဝဲ, တဘျီညါန့ၣ် ခါဆူၣ်ခိၣ်ဆူၣ်လူၤလၢာ်ပျီၢ်တဝဲ ခဲန့ၣ်နၤပှၤ အးလီၤက့ၤဝဲနီၤ တၢ်ဘိၣ်တၢ်စၢၤဒီး ဖါသးဂ့ၤမတၤဝံၤလၢာ်လီၤန့ၣ်, ကဲ အဝဲအံၤန့ၣ်နီၤ ဘၣ်ဃးလၢဒဲလၢအံၤန့ၣ် ပတပာ်လၢဒဲလၢၤဘၣ် ပကပာ်လၢဖံယါဖိတဖျၢၣ်ဒီးယဲၢ်လီၤမ့ၢ်နီၤ, အဝဲသုကဘၣ်ကဲဝဲတဝီဖံယါဖဲအံၤမ့ၢ်နီၤ သုခံဂၤအံၤ, တဘၣ်လ့ၣ်ထီၣ်လ့ၣ်လိၤနီၤ, ဒ်သိးမၤအၢမၤသီတၢ်နီတမံၤတဂ့ၤ သိၣ်ဝဲသီဝဲဖိသၣ်ခံဂၤနီၤ တီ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 လီၤန့ၣ်, ပှၤစးထီၣ်ဖဲနီၤ တဲထီၣ်သးဘၣ်နၢ်ဘၣ်နၢ်တၢ်ဧၢတဝဲ, ပီထီၣ်ဝဲနဲၣ်ပှၢ် ပကိးလၢနဲၣ်ပှၢ်လီၤမ့ၢ်နီၤ တမ့ၢ်သရၣ်လီၤဘၣ်တဝဲ, နုာ်လီၤဝဲဒၣ်လၢတဝီလီၤနၤဧၢ ဝ့ၢ် ပှၤဒူဖိတဝီကိးပူၤအီၣ်မဲာ်ကျိထီၣ်မၤယုၢ်လီၤတဝဲ, ထံၣ်ဝဲမနုၤလဲၣ်န့ၣ် ထံၣ်ဝဲဖုသရၣ်တဂၤဒီး တမ့ၢ်လၢပကတဲမးနီၤ, ဖုသရၣ်လီၤဘၣ် ကဲထီၣ်က့ၤနဲၣ်ပှၢ်တဝဲ, နုာ်လီၤဝဲတဝီလီၤန့ၣ် ခဲန့ၣ်နၤ တဝီသးပှၢ်န့ၣ်နီၤ ပှၤဒူဖိတဝီဖိန့ၣ်နီၤ, ဆ့ၣ်နီၤဘါလီၤတဂၤတဂၤနၤ, က့ၤထီၣ်အိၣ်ဘှံးအိၣ်သါဖဲတဝီသးပှၢ်ဟံၣ်လီၤန့ၣ်, တဝီသးပှၢ်န့ၣ်တဲပျးဝဲဘၣ်ဃးလၢပကတဲမးနီၤ တၢ်ကဲထီၣ်သးဘျီန့ၣ်, ဖုဖးဒိၣ်န့ၣ်တဲဝဲ တလိၣ်တဲပျးမ့ၢ်နီၤ, နဲၣ်ပှၢ်န့ၣ်တဲဝဲသးသ့ၣ်ညါလၢာ်လံ, တၢ်ဝဲအံၤမ့ၢ်ဒၣ်တၢ်ဒဲးဘးတၢ်ကစၢ်ခဲလၢာ်လီၤ ပှၤသ့ၣ်တဖၣ်န့ၣ်, တမ့ၢ်လၢပကတဲမးနီၤ ပမၤသံမၤပှၢ်အီၤတမ့ၢ်အီၤမ့ၢ်နီၤ, ခီဖျိလၢတၢ်ဒဲးဘးကိၢ်ထီၣ် ကိၢ်ထီၣ်ဖးလီၤတၢ်တမ့ၢ်တတီဘၣ်နီၤ မၤအၢမၤသီတၢ်အဃိန့ၣ်, တၢ်ဒဲးဘးတုၤအီၤဝဲသ့ၣ်လီၤနီၤ, စံးပျးဝဲတတီတတီနၤ ပှၤတဝီသးပှၢ်ယုၢ်မးထူၣ်ဖဲထံကြီကလါနၤဧၢ, ကွၢ်ဃီၤဝဲလၢပှၤသးဂ့ၤန့ၣ်နၤ, ပှၤတမ့ၢ်ဝဲနၤဖိဒိၣ်, နတဲပျးနဲၣ်ပှၢ်ဟီဒီး, ဒီးယတဲပျးနဲၣ်ပှၢ်ဝဲလဲၣ်, ဘၣ်ဃးလၢ ပှၤခံဂၤဝဲတီၢ်သဲၣ်ဖးဝဲဃိၣ်ကပၤန့ၣ်, ဘီသိၣ်န့ၣ်မ့ၢ်တၢ်သးတၢ်သ့တၢ်ဘၣ်လီၤမ့ၢ်နီၤ, တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်, ဘီသိၣ်လၢကလံၤကျါကလီကျါလီၤ, သးမၢလီၤလီၤန့ၣ် ပှၤခံဂၤန့ၣ်နီၤ သးသမူဟးဝဲလီၤ. အဝဲအံၤ သးကၤထီၣ်က့ၤတၢ်ဘီလံမ့ၢ်နီၤ, ဘၣ်ဃးလၢတၢ်အူတၢ်ပီမ့ၢ်ဂ့ၤနီၤ, ဘၣ်ဃးလၢတၢ်လၢကလံၤကလီကျါမ့ၢ်ဂ့ၤ, ဘၣ်ဃးလၢသးတၢ်သ့တၢ်ဘၣ်အိၣ်ဒီးသးမ့ၢ်ဂ့ၤ, သးအးလီၤက့ၤလၢဖါသးဂ့ၤနီၤတကးဖိအစုပူၤခဲလၢာ်လံနီၤ, သးကဖီၣ်လီၤက့ၤမူဒါလၢတၢ်ဂ့ၤတၢ်ဝါတကပၤယိယိလီၤမ့ၢ်နီၤ. တဲပျးဝဲပှၤဒူဖိတဝီတတီၤဘၣ်တတီၤတဆီဘၣ်တဆီဘျီန့ၣ်နီၤ, ပှၤဘၣ်လီၤနီၤတဲဝဲအပှၤမ့ၢ်ဒီးနဲၣ်ပှၢ်, ဟဲအိၣ်က့ၤလီၤတံၢ်လီၤဆဲးဖဲန့ၣ်နီၤ ပကသူၣ်ထီၣ်က့ၤဒီးဃိၣ်ဒီးဖၠၣ်မူးမူးနီၤနီၤ ပကမၤဂ့ၤထီၣ်က့ၤတၢ်လီၢ်တၢ်ကျဲကျဲမုၢ်ကဲဘိမ့ၢ်နီၤ. စးထီၣ်ဖဲန့ၣ်နီၤ ပှၤဒူဖိတဝီန့ၣ်တဲဝဲ သူၣ်ထီၣ်ဝဲဖၠၣ်နၤဧၢတဲဝဲ တ့ဒိၣ်ထီၣ်ဖၠၣ်ကယီကယီ, ကျ ကျဲမုၢ်ကျဲဘိနီၤ ဒ်သိးလိၣ်အါပ့ၤန့ၣ်မ့ၢ်နီၤ ကျီပျီတၢ်နၤဧၢ တဲဝဲ, ဒ်သိးတၢ်လီၢ်တၢ်ကျဲနီၤနီၤ ဒ်သိးကအိၣ်ကပျီဒုးနီၤ, အိၣ်လၢတဝီပူၤနၤဂ့ၤသ့ၣ် ကွၢ်ကၠူထီၣ်ဝဲကဖျါဂီၢ်န့ၣ်မ့ၢ်နီၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ, တနံၤဘၣ်တနံၤ တသီဘၣ်တသီမ့ၢ်နီၤ တနွံဘၣ်တနွံ ထီၣ်ဘးလၢ်လၢ်လီၤန့ၣ် တဲဝဲ, ပှၤဖံးအဖျၢၣ်န့ၣ်နီၤ ဒ်သိးဖါသးဂ့ၤအိၣ်ဝဲလၢညါဒဲဖိကၠီဖျၢၣ်န့ၣ်, တမ့ၢ်လၢဒဲဖိကၠီလၢၤဘၣ်, ဒီးကဲထီၣ်ဒ်သိးဖံးအ မူးမူးနီၢ်နီၢ်ဖျၢၣ်မ့ၢ်နီၤ အိၣ်ဒီးကျဲမုၢ်ကျဲဘိနၤဧၢ အိၣ်မးပျီဒုးနီၤ, ပှၤတံထီၣ်က့ၤဝဲဖဲ ချၢၣ်ခီၣ်ထံးဒီးနးစံဖျၢၣ်, ခါမ့ၢ်ဘၣ်န့ၣ် ပှၤလဲၤပာ်ထီၣ်ဝဲတၢ်သူတၢ်သၣ်ထံဖိ ထံဖိနိဖိသဲးမ့ၢ်နီၤ, အဃိန့ၣ် ပှၤကတဲာ်ကတီၤထီၣ်က့ၤဝဲနီၤ ခဲန့ၣ် ပှၤမၤဘၣ်ထီၣ်လီၤန့ၣ် တဲဝဲ, ပှၤအိၣ်မးပျီဒုးနီၤ, ဖါသးဂ့ၤလူၤစၢ်ကွၢ်ထီၣ်ဝး ဝးဝးန့ၣ် ပှၤ နံၤထီၣ်ကမူၣ် ကမူၣ်ကမူၣ်နီၤ ပှၤသူၣ်ဂ့ၤသးဝါထီၣ် စဲးဘိဖးဒိၣ်ညါနၤဧၢ, စးထီၣ်ဖဲနီၤ သရၣ်နီၤ ထီၣ်က့ၤဝဲ နဲၣ်ပှၢ်နီၤ ဟဲအိၣ်ဝဲတၢ်လီၢ်တၢ်ကျဲတက့ၢ်န့ၣ်ဝဲ, ပှၤယံာ်ထီၣ် ယံာ်ထီၣ်ယံာ်လီၤန့ၣ်နီၤ, ပှၤလီၤဝဲဒၣ်နံၣ်တဝးပၢပၢဒီးယံာ်တဲဝဲ ခဲန့ၣ်ဒၣ် တၢ်တနံၤနဲၣ်ပှၢ်န့ၣ် တဲထီၣ်ဝဲကဲ ကဲတကးဖိသးဂ့ၤ, ဟဲက့ၤလၢယအိၣ်ထံၣ်နၤဧၢ, တဘျီန့ၣ်ဖါသးဂ့ၤနီၤ က့ၤထီၣ်ဆ့ၣ်နီၤဖဲနဲၣ်ပှၢ်ခီၣ်ထံးန့ၣ် ဃဲ ဃဲ ဃဲ, ကဲ အဝဲန့ၣ် နတၢ်လဲၤတၢ်က့ၤစးထီၣ်သးသ့လံနၤဝါ, လဲၤလီၤဝဲဒၣ်တဝီလိၤလိၤ ဖဲတဝီဒိၣ်ထီၣ်အံၤ, လီၤဝဲဒၣ်လၢလၤတတီၤန့ၣ်မ့ၢ်နီၤ, နကတိၢ်နီၣ်ဒီးတၢ်ကီတၢ်ခဲနီၤ နကတိၢ်နီၣ်ဒီးတၢ်တမံၤမံၤနာ်က့သ့ၣ်န့ၣ် ပျံၤတၢ်ဖုးတၢ်နီတမံၤတဂ့ၤ, သနာ်က့န့ၣ် သံဒိၣ်ပှၢ်ဒိၣ်လဲၤလီၤ တၢ်သ့တၢ်လီၢ်တၢ်ကျဲအဝဲန့ၣ်မ့ၢ်နီၤ, တၢ်ဖိတၢ်လံၤလၢအဒူအကိးမးသံမ့ၢ် ညီသးသမူသ့နာ်က့သ့ၣ်အိၣ်လီၤ ပျံၤအီၤဖုးအီၤနီတမံၤတဂ့ၤ, ဘၣ်ဃးလၢနမၤတၢ်ဂ့ၤတပၤန့ၣ်နီၤ တၢ်ဂ့ၤကလူၤပိာ်ထွဲနၤလီၤ. ခံမံၤတမံၤန့ၣ် နမ့ၢ်တိၢ်ဒီးပကတဲမးနီၤ, ပှၤဖှီၣ်ဖိယာ်ဖိနၤဧၢ, ပှၤကညီလၢအီၣ်တအိၣ်အီတအိၣ်ဘၣ်န့ၣ် တိစၢၤမၤစၢၤအီၤ, သနာ်က့န့ၣ် အိၣ်ဒီးအီၤ မၤလၢအဂ့ၤကတၢၢ်မ့ၢ်နီၤ, အဝဲန့ၣ် နလဲၤတၢ်နီၤ ယံာ်ထီၣ်ယံာ်လီၤန့ၣ် နကတိၢ်တဝီဖျၢၣ် ဒ်သိးယတဲတ့ၢ်လီၤ ကဘၣ်ဘျုးသီညါမ့ၢ်နီၤ. တဘျီန့ၣ်နၤ ပှၤသီခါနီၤ ဘၣ်ဃးလၢနဲၣ်ပှၢ်တပၤနီၤ တဲပျးအီၤတတီၤတတီၤတီၤလီၤန့ၣ် ဖါသးဂ့ၤန့ၣ်နီၤ တဂ့ၢ်လိာ်ဝဲဘၣ်နီၤ, သံသမူနၤဧၢ ကမၤစၢၤတၢ်ဒီးကမၤတၢ်ဂ့ၤလီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ ဖါသးဂ့ၤန့ၣ် တဲဝဲ တၢ်တနံၤန့ၣ်နီၤ ခဲန့ၣ် နဲၣ်ပှၢ်အီၣ်စိမတၤဝံၤနီၤ အီၣ်မ့ၤအီထံလီၤန့ၣ် မံဆိမးအိၣ်ဘှံးသးဒီနံၤလီၤတဲဝဲ. မုၢ်ဝါထီၣ်ပံလ့လ့ ပံလ့လ့လီၤနီၤ တနီၣ်သးဒံးဘၣ် နဲၣ်ပှၢ်န့ၣ်ကိးကဲထီၣ်အီၤတဲဝဲ. နီၣ်သးလီၤန့ၣ် ပျၢ်မဲာ်ပျၢ်နါနီၤ ထိးမဲထိးခီမတၤဝံၤလီၤန့ၣ် ဘါလီၤဝဲနဲၣ်ပှၢ်နီၤ တဘျီန့ၣ် ကၠီၤထီၣ်ဝဲဒီးမ့ၤဘိၣ်တဘိၣ်လီၤန့ၣ် ထိလီၤကိၣ်န့ၣ် လီၤဝဲဒၣ်လၢတဝီလၢ်ခီလီၤနီၤ. တဘျီန့ၣ်ဖါသးဂ့ၤန့ၣ် ဖျိးလီၤတဲဝဲ. ဖဲဖျိးဝဲဆၢကတီၢ်န့ၣ်နီၤ နၢ်ဟူထီၣ်ဝဲတၢ်ကလုၢ်သီၣ်တခါနၤဧၢ, ဧၢ ကၠီဧၢ, ဧၢ ကၠီ, လီၤဂာ်ဒ်သိးနီၢ်မုၢ်ချၢၣ်ကလုၢ်လဲၣ်. ကွၢ်ကၠိလီၤဃဲဃဲလီၤန့ၣ် ထံၣ်ဝဲလၢနီၢ်မုၢ်ချၢၣ်, အၢ ဒီးဖျီၣ် နဟဲအိၣ်ခိးယခိၣ်ဖးယံာ်လံဧါဒီး အပှၤကၠီဧၢ, အဝဲနမ့ၢ်လဲၤတၢ်ဒုး ဒ့မုၣ်ဒုးကသးသယုၢ်နၤ, ဒ်သိးယဲယလုၢ်ယလၢ်အိၣ်သိးဒီး ယကဲဝဲဒၣ်ဒ်သိးချၢၣ်မုၣ်ဃါတဂၤအသိးန့ၣ် လဲၤတဘၣ်က့ၤတဘၣ်ဘၣ်, ဘၣ်မနုၤဃိလဲၣ်နီၤ ကဘၣ်အိၣ်ခိးဝဲဒၣ်တၢ်ချၢၣ်ဖဲ ပကတဲမးနီၤ ချၢၣ်တခိၣ်န့ၣ်လီၤ. အဝဲဒီး နမ့ၢ်လဲၤလၢအယံၤနာ်က့သ့ၣ် ဟဲက့ၤဟးအိၣ်တကိးဒၣ်နဖုနဲၣ် ဒီးတၢ်လီၢ်တၢ်ကျဲတဝီဖျၢၣ်တဘျီက့ၤအီၤ, ဘၣ်ကိၢ်ဘၣ်ဂီၤတဂ့ၤ, ဒ့မုၣ်သးတၢ်လဲၤဒုးတကတၢၢ်ကတၢၢ်ဒံးဘၣ်မးနီၤ. တဘျီန့ၣ် ချၢၣ်မုၣ်ဃါမုၣ်တဂၤနီၤ လီၤဂာ်မဲာ်တမုာ်နါတမုာ်ဘၣ်နၤဧၢ. တဘျီန့ၣ်နီၤ ဖါသးဂ့ၤန့ၣ် တဂ့ၢ်လိာ်တၢ်နီတမံၤဘၣ်နီၤ, ပာ်လီၤသးလၢကလဲၤန့ၣ်ကလဲၤလီၤတဲဝဲ. ပှၢ်တဘျီန့ၣ် ဘၣ်လၢပှၤဒူဖိတဝီဖိဒီး ကၠီၤထီၣ်ဒီးတကွံသၣ်မံနဲၣ်သၣ်မံနီၤ, ဒီးတၢ်သူတၢ်သၣ်သ့ၣ်တဖၣ်ကဲထီၣ်ဘၣ်ဘူၣ်လီၤလၢဖၠၣ်ဆၢကတီၢ်န့ၣ်နီၤ. တမ့ၢ်ဘၣ်နၤ သုကွၢ်ဝဲဒၣ် ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်, နဲၣ်ပှၢ်ပကတဲမးနီၤ တကးဖိဖါသးဂ့ၤတဂၤအံၤ တဲဒၣ်ဒီးမတၤလဲၣ် တထံၣ်ပှၤညီနီတဂၤလဲၣ်. တဘျီန့ၣ်နီၤ ကဲန့ၣ်နၤဧၢ, ပှၤလူၤကွၢ်ကယီကယီ ပှၤထံၣ်နီတဂၤဘၣ်တဲဝဲ. ပှၤထံၣ်ဝဲဖါသးဂ့ၤတဂၤလီၤမးနီၤ, သနာ်က့န့ၣ် တဲနမတၤလဲၣ်ဘၣ်န့ၣ် ပှၤထံၣ်ယၤတဘၣ်ဘၣ်နၤ. ပှၢ်တဘျီဖါသးဂ့ၤနီၤ တုၤလၢချၢၣ်မုၣ်ဃါမုၣ်ဂၤလီၤမၢ်လီၤန့ၣ်, ဖါသးဂ့ၤလီၤဝဲတဝီပူၤလီၤတဲဝဲ. ဖါသးဂ့ၤန့ၣ်လီၤ လီၤ လီၤ လီၤနၤ လီၤတုၤဝဲတဝီပူၤလီၤန့ၣ်တဲဝဲ. ဒီးဖျီၣ်ဖိဒိၣ်တၢ်အံၤ, ကွၢ်စုၣ်ကွၢ်လံနၤဒီးလီၤဂာ်ပျးစုၣ်ပျးခီၣ်နၤဧၢ, ဒီးနဲၣ်စုနဲၣ်ခီၣ်နၤ နကထိလိာ်ခိၣ်နကလဲၤဖျီၣ်အံၤ. အၢ နဲၣ်ပှၢ်မၢလီၤယၤ, သနာ်က့ကွၢ်ဖဲခိၣ်ကဒိနါကနၢလီၤမးနီၤ. ဒီးတိဖဲခိၣ်ကဒိနါကနၢန့ၣ်မ့ၢ်, ဒီးကၢ်လီၤခီလီၤဒၣ်အံၤ, ပျးစုၣ်ပျးခီၣ်တဲတၢ်တဂၤလီၤနၤ. တဲဒၣ်ဒီးသးဒ့မုၣ်ဧၢ, ဝံၤ ပှၤဒူဝဲဒီးခိၣ်သၣ်ကဖီထီၣ်ရၤ, ရၤရၤ, နတဲဒၣ်ဒ့မုၣ်ဒီးထံၣ်မုၢ်နၤတဂၤလီၤမုၢ်ဖိဒိၣ်, ပှၤတအိၣ်နီတဂၤလဲၣ်. အၢ သးတၢ်ဂ့ၢ်တၢ်ကျိၤ သးတၢ်ဂ့ၢ်တၢ်ကျိၤလီၤ ဖါတံၢ်သးကဖီထီၣ်တဝဲ. ဖါသးဂ့ၤန့ၣ် ထိလီၤခိၣ်လီၤဝဲတဝီလီၤန့ၣ်နီၤ. ပှၤကွၢ်စုၣ်အီၤယါတဂၤတဂၤလီၤနီၤ. ပှၤဘၣ်နီၤနီၤ တဲထီၣ်တဲလီၤတၢ်ဒီးက့ၤ ဒီးပျီၢ်ဖိဒိၣ် ဒီးထၢဖျၢၣ်ပျီဝဲလဲၣ် ကထိခိၣ်ဝဲလးခီတပၤလီၤနီၤ. ကွၢ်ဝဲခိၣ်ကတိၤနါကနၢလီၤနီၤ တဲထီၣ်ဝဲဒ်န့ၣ်လီၤတဝဲ. တဘျီန့ၣ် ဖးသးဂ့ၤန့ၣ် ဖျီလီၤနီၤ ဖျီ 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 ဖျီလီၤနီၤ. တုၤလၢမုၢ်လီၤယၢၤဘီ ဘီဘီလီၤန့ၣ်နီၤ တုၤလီၤဖဲ ပကတဲမးနီၤ တဝီဝဲလဲၣ်နီၤ ကွၢ်ကၠိဃီတဝီဖျါလီၤန့ၣ် တုၤဝဲထံကျိဖးဒိၣ်တဘိန့ၣ်နံၤန့ၣ် ပှၢ်ဒီးမၤသးမုၢ်ဘၣ်လါဘၣ်ဒ်န့ၣ်လီၤနီၤ ထံၣ်လၢဝါထိဝါချ့လ့ၣ်လိၤနီတဘ့ၣ်လီၤနၤ. ဖးသးဂ့ၤနၤ ဝံဝၣ်စုလဲၣ်လီၤနီၤ တၢ်ဘၢၣ်စၢၤယံၤနၤဧၢ ကိးပသူလိာ်သးဒုး မၤသးတနၢ်ဟူဘၣ်ဒီး ဒီးထိဒီးချံသ့ၣ်တဖၣ်ဒီး တဘ့ၣ်ဘ့ၣ်လီၤမၢ် တဘ့ၣ်ဘ့ၣ်လီၤမၢ်နၤ. မုၢ်လီၤနုာ်လၢကစၢၢ်ချၢနီၤ ထံၣ်လီၤက့ၤခီၣ်ထံးလီၤတဝဲ ကွၢ်ကၠိလီၤတၢ်ထံကျိဝၣ်ခီဒုး ဘၣ်ဒီးဖျါဒုး လါလီၤနီၤ. မ့ၢ်ပိာ်မုၣ်ဧါ မ့ၢ်ပိာ်ခွါဒုး နခါမၢ်တဘၣ်လၢၤဘၣ်. ပှၢ်ထံၣ်ဝဲလၢပှၤလီၤဆီတဂၤနၤဧၢ ဟဲဝါဒီးချံတဘ့ၣ်ဒီးယ့ၣ်တဝဲ ဟဲဝါဝဲကၠီၤဖု ကၠီၤဖု ကၠီၤဖုတဝဲ ဒိၣ်မုၢ်ဂၤလီၤ ဖိသၣ်လီၤဂာ်ဒ်သိး ပကတဲမးနီၤ ဝါချံနာ်က့န့ၣ် တကွၢ်လီၤဝဲဒၣ်ပကတဲမးနီၤ တကွၢ်လီၤဝဲဒၣ်ချံမဲာ်ညါဘၣ် မ့ၢ်ချံန့ၣ်နီၤ မ့ၢ်လိၤတလိၤဧါ တကွၢ်ချံမဲာ်ညါဝဲနာ်က့န့ၣ် ဝါတၢ်န့ၣ်လိၤလိၤဖးသးဂ့ၤလီၤတဝဲ ဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ်နီၤ ဖးသးဂ့ၤတပာ်သူၣ်ပာ်သးမနၤဧၢ လီၤဖုဒ့ ကၠီကလဲၤလၢထံကျိဝၣ်ခီမး ကၠီကသ့ဧါဒီး ကျဲကျးခိၣ်ကျဲ တတဲနီတမံၤဘၣ်တဝဲ အချံတဘ့ၣ်န့ၣ်သ့သ့ဘၣ်ဘၣ်ဒီးယ့ၣ်လီၤတဝဲ ဟဲဝဲဘူးထီၣ် ဘူးထီၣ်နီၤ ဖဲဖးသးဂ့ၤအိၣ်လီၤန့ၣ် ပတရူးတဝဲ ဖးသးဂ့ၤန့ၣ် ကရီဒၢးထီၣ်ချံဘျီနီၤ တဘျီန့ၣ်နၤ ဖိသၣ်ဖိန့ၣ်ဝါလီၤတဝဲ ဖိသၣ်ဖိတဂၤဝါဝဲချံတဖျဲၣ်ဘျီန့ၣ်နီၤ ဝါမၤသးတၢ်နၢကယီကယီနီၤ တၢ်နၢအုၣ်ဒ်သိးတၢ်နၢအုၣ်တဝဲ မ့ၢ်ဖဲချံပူၤမ့ၢ်တၢ်သံအုၣ်အိၣ်တခါခါဒီး ဖးသးဂ့ၤလူၤကွၢ်ဝဲကဒံကဒါနီၤ အဂုၤအဂၤဒ်သိးလီၤတူၢ်လီၤဆီဒုးတအိၣ်နီတမံၤဘၣ် ကွၢ်ဝဲလၢဖိသၣ်ဖိတဂၤနၤဧၢနီၤ သနာ်က့န့ၣ် ဖးသးဂ့ၤတဲတၢ်ဒီးနာ်က့သ့ၣ်နၤ မ့ၢ်ဘၣ်နၢ်န့ၣ် မ့ၢ်ဘၣ်နၢ်န့ၣ်ကဲကျးခိၣ်လီၤ မ့ၢ်တဘၣ်အီၤန့ၣ် ဂ့ၤဂ့ၤခိၣ် သနာ်က့န့ၣ် မၤထီၣ်ဖိသၣ်ဂ့ၤတဘူၣ်ဘၣ်တဝဲ တုၤဖဲထံကျိဝၣ်ခီဘျီဒီး မုၢ်ဟါညီတစဲးဖိဒီးက့ၤ ဖးသးဂ့ၤတဲထီၣ်ဝဲနၤဧၢ ကဲပုၢ်ဒ့တၢ်ဘျုးနီၤ ကျဲကျးခိၣ်ကျဲတဝဲ ဝါထီၣ်ဝဲချံန့ၣ် လၢထံကျိဝၣ်ခီန့ၣ်တဝဲ အိၣ်ဒီးထံကျိဝၣ်ခီဒီးတဝီတအိၣ်ဒီးတဝီလံဒီး ပှၤတဂၤက့ၤဝါမနုၤလဲၣ် ဖးသးဂ့ၤဆိကမိၣ်လၢပှၤဃုအီၣ်ဒ့ၣ်ဃုအီၣ်ညၣ်နီၤ မ့ၢ်ဒိးလီၤပာ်စၢ် ဖီဝါဒီးတဲတဘၣ်လီၤယ့ၣ်ဘၣ်မးနီၤ ဒိးလီၤပာ်ဘၢဒုးလီၤတံၢ် တဲလီၤတံၢ်တဘၣ်ဘၣ်တဝဲ ဖးသးဂ့ၤထီၣ်ဝဲတလၢထီၣ်ထံကျိတကုာ်လီၤန့ၣ်တဝဲ တၢ်နၢအုၣ်မီၤကီခါဒီး လီၤဂာ်ဒ်သိးတၢ်ဖိတၢ်လံၤသံအုၣ်တမ့ၢ်ဘၣ် ဖးသးဂ့ၤန့ၣ်က့ၤဆိကမိၣ်ကယီကယီလီၤန့ၣ် ပှၤဝၣ်ချံဖိသၣ်ဖိတဂၤန့ၣ် လီၤဂာ်ဘၣ်သးလၢ လဲၤထီၣ်တီၢ်ဟးဂီၤဝဲဃိၣ်ဒီး သရၣ်တဂၤလဲၣ်. ပှၤဖးသးဂ့ၤန့ၣ် ဆိကမိၣ်လီၤကယီကယီ မ့ၢ် အဆ့ကၤကူထဲကူန့ၣ်တဘ့ၣ်ဃီလီၤတဝဲ ဒ်သိးလဲၤတီၢ်ဟးဂီၤဝဲဃိၣ်ဒီး ပကတဲမးနီၤ သရၣ်အဝဲသရၣ်တဂၤန့ၣ်တဝဲ ဖးသးဂ့ၤသ့ၣ်ညါလံ ပှၤဝဲတဘၣ်နီၤမၤစၢၤယၤ တမ့ၢ်ကစၢ်လီၤဘၣ်မနီၤ မ့ၢ်ဒၣ်အဝံအကလၤလီၤ. ဖဲဘီသိၣ်အ့ၣ်သံအီၤနီၤ လဲၤတီၢ်ဟးဂီၤဝဲဃိၣ်န့ၣ်တဝဲ အဝဲန့ၣ်အကလၤ ဝၣ်ချံမၤစၢၤဘၣ်ဝဲဘၣ်ကဒီးဖးသးဂ့ၤဒံးတဝဲ ဖးသးဂ့ၤန့ၣ် ဆိကမိၣ်လီၤဝဲနၤဧၢ ဘံၣ်လီၤမဲာ်နီၤ ကွၢ်ကၠိရၣ်လၢထံကျိလီၤန့ၣ်တဝဲ ထံၣ်တၢ်နီတမံၤလၢၤဘၣ် ထိလီၤခိၣ်ပကတဲမးနီၤ ဖဲပကတဲမးနၤ တဝီန့ၣ်ဖျီတဝဲ တဘျီန့ၣ်ဖျီ ဖျီ ဖျီနီၤ တၢ်သ့ၣ်ညါသ့ၣ်ခီပှၤညီယဲဘၣ် သ့ၣ်ညါဝဲဒုးသ့ၣ်ညါတဝီသးပှၢ်လီၤမးနီၤ ဖးသးဂ့ၤန့ၣ် တမၤပံၤပိာ်ပှၤကညီဘၣ်နီၤ ထိလီၤခိၣ်လၢဖံယါန့ၣ်ဖျီတဝဲ ဖးသးဂ့ၤလီၤဝဲလၢဖံယါန့ၣ်နီၤ ခဲန့ၣ်နၤ လဲၤကွၢ်တၢ်ယၢ်ခီ ယၢ်ခီနီၤ ထံၣ်ဝဲတပှဲၤဖိနဲၣ်ဖိနီၤ ဒ်သိးတဝီဖၠါလိာ်ကွဲစံၣ် တဲနံၤတဲအ့ဒၣ်တဝီဖးဒိၣ်တဝီဝ့ၢ်ပူၤလံမးနီၤ တဘျီန့ၣ်နၤ သံကွၢ်သံဒိးဝဲတဝီဖၠါဖိဖဲတဂၤ ပလီၢ်ဝဲဒၣ်ပုၢ်ဒ့ သီခါဖးဒိၣ်ဝဲဒီး သီခါဖးဒိၣ်လီၤမုၢ်နၤကၠီလၢဖံယါပူၤန့ၣ် ဖးသးဂ့ၤန့ၣ်နီၤ ခဲန့ၣ်နၤ လဲၤထီၣ်ဝဲလၢဖံယါပူၤန့ၣ်နီၤ ကွၢ်လီၤဝဲဒီးသီခါဖးဒိၣ်လီၤန့ၣ်နီၤ တိၢ်နီၣ်တိၢ်ကီၢ်သးနၤဧၢ ဘူၣ်ထီၣ်ဘါထီၣ်ဝဲသီခါဖးဒိၣ်မတၤဘျီန့ၣ် သ့ၣ်ညါနၤလီၤ တကးဖိနီၤ နတၢ်လဲၤတၢ်က့ၤယံၤတမုာ် အဝဲဒီးနကမၤတဘျုးသီယၤ တၢ်လဲၤတၢ်က့ၤဒုးဘၣ်ဒီးကယံၤတစဲးဖိ ကွၢ်ဖဲခိၣ်ကဒိနါကနၢလီၤ ကစၢ်ဧၢ ဘၣ်မနုၤဃိလၢနီၢ်သးနဲၣ်ပှၢ်ဒီးမၢလီၤသး နၤန့ၣ်လၢညါကသရၣ်ဖးဒိၣ်တဂၤန့ၣ် အပျဲၢ်တမ့ၢ်ယၤဒီး နၤန့ၣ်ဖးသးဂ့ၤမ့ၢ်ယၤဒီး ကွၢ်နီၣ်နၤဘၣ်ကယီယီယဲနၤတကးဖိ မ့ၢ်လီၤမ့ၢ်လီၤ ကစၢ် သးန့ၣ်သရၣ်လၢညါတဂၤနီၤ အပျဲၢ်နီၤ ဘၣ်တၢ်ကိးမံၤလၢဖးသးဂ့ၤဒုးယၤလီၤတဝဲ ယၤ ယၤ မၤတၢ်ဂ့ၤထံၣ်တၢ်ဂ့ၤလီၤ သနာ်က့ဒီးလဲၤဒီးလဲၤလၢအဂ့ၤလၢအဝါပူၤဒုၣ်ပူၤဒါမးနီၤ တဘျီန့ၣ်နၤ နၢ်ဟူထီၣ်လၢပကတဲမးနီၤ မုၢ်ဂၤမံသွ့ကလုၢ်တဝဲ ပှၤကလုၢ်တဂၤန့ၣ် ဖးသးက့ၤကလုၢ်မ့ၢ်ဧါဒီး, မံလီၤ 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 ဖံဝါတဝဲ, ပှၤတဘျီန့ၣ်နီၤ ဖံဝါပကတဲမးနီၤ မုၢ်ဂၤမံသွ့န့ၣ် လဲၤထီၣ်နၤ, ထံၣ်လိာ်သးဒီးဖးသးက့ၤဘျီန့ၣ်နီၤ, မုၢ်ဂၤမံသွ့န့ၣ် မၤတၢ်ဘူၣ်တၢ်ဘါနီၤ, တုၤလီၤတီၤလီၤဂ့ၤမး စးထီၣ်ဖဲပကတဲမးနီၤ, ပကတဲမးနီၤ အဝဲဒၣ်သးဂ့ၤအသရၣ်နီၤ မၤဟးဂီၤက့ၤအတၢ်သ့တၢ်ဘၣ်န့ၣ်တဝဲ တဘျီန့ၣ်နီၤ ဘါလီၤဝဲသီဘူၣ်သီခါလီၤန့ၣ် ဆ့ၣ်နီၤတဲသကိးက့ၤဒၣ်ဒီး ပကတဲမးနီၤ ဖးသးဂ့ၤန့ၣ်, တဖံးအလီၤန့ၣ်နီၤ မုၢ်ဟါလီၤဒီး တဂၤလၢကစၢ်လီၢ်မံလီၢ်ဒါန့ၣ် မံတပ့ၤဘၣ်သးန့ၣ်လီၤ. တုၤလၢမုၢ်ဆ့ၣ်ဝီၤလီၤန့ၣ်နီၤ ပှၤအီၣ်ဆိမတၤဝံၤ, သီခါတပှဲၤဝဲနဲၣ်ဆိမးနီၤ, အီၣ်ဆိမတၤဝံၤလီၤန့ၣ် အိၣ်တ့ၢ်က့ၤတဝီဖံယၤ တဝီဖံယၤသ့ၣ်တဖၣ်နီၤ အီၣ်ဒီးပကတဲမးဖးသးဂ့ၤန့ၣ် အီၣ်လၢတဝီဖံယၤကျါလီၤတဝဲ, အီၣ်မ့ၤအီထံမတၤဝံၤ ဘၣ်တဲလၢဖုၣ်န့ၣ်နီၤ ဖးသးဂ့ၤန့ၣ်, ဘါလီၤက့ၤဝဲသီခါဖးဒိၣ်လီၤန့ၣ် ထိလီၤခိၣ်လီၤဝဲဒၣ်လၢတဝီလါခီလီၤနီၤ. တဘျီန့ၣ်နီၤ ဖးသးဂ့ၤန့ၣ်ဖျိလီၤ, ဖးသးဂ့ၤန့ၣ်ဖျိ, ဖျိ, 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 ဖျိလီၤတၢ်, ပှၤတုၤလၢမုၢ်လီၤယၢၤဘီ, အီၣ်ဘီဘီလီၤန့ၣ်, ဃုကျဲဃုကပိာ်တဘၣ်လၢၤဘၣ်, မ့ၢ်ကျဲအိၣ်ဝဲလဲၣ် မ့ၢ်ကပိာ်အိၣ်လဲၣ်တဲတဘၣ်ဘၣ်. ပှၤဝဲလဲၤဝဲလီၤတၢ်လီၢ်တၢ်ကျဲဒီးန့ၣ်တဝဲ, ဆံဖိကွ့မုၢ်ဒီး ကၠီလီၤဒံၣ်ဒီးမုၢ်ဒီးဒဲးမုၢ်န့ၣ် ပှၤတီပျံၤတဝဲကျဲတအိၣ်ဘၣ်. ဃါလံဒီးတပှီၤ, ဃါလံတပှီၤ, လဲၤမဲာ်ညါလိၤလိၤတပှီၤတဝဲ တပှီၤတီဒံးတဝဲ. ပှၤမၤတဘၣ်ဘၣ် ဖးသးဂ့ၤန့ၣ် ဝါလီၤယ့ၢ်လီၤ, ကွၢ်ဖဲခိၣ်ကတိၤနါကနဲန့ၣ် ဝါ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 နၤ, ဝါဖျိထီၣ်လီၤန့ၣ်, ကွၢ်ကၠိထံလၢတဝီဖိဖျၢၣ်, ဖဲတဝီဖိလၢအကတီၢ်ထံးန့ၣ် အိၣ်ဒီးကျဲတဘိတဝဲ ဒီးကျဲတဘိလၢန့ၣ်ဘၣ်ဒီး သဟဲဒၣ်ကျဲတဘၣ်လဲၣ်. ကျဲသံကွၢ်သံဒိးကွၢ်ဝဲညီဒ်နီၤ လူလၢ်ဂီၢ်န့ၣ်မ့ၢ်တဝီအိၣ်ယၤနီၤ တဲတဘၣ်လီၤယ့ၢ်ဘၣ်. ဖးသးဂ့ၤလဲၤလီၤဝဲနီၤ ဘူးထီၣ်, ဘူးထီၣ်ဘူးလီၤန့ၣ်တဝဲ, ပှၤဒီးဖျီၣ်မုၢ်ဂၤဖါတံၢ်, ဝံၤပှၤသ့ၣ်တဖၣ်လီၤဂာ်ဒ်သိးသီၣ်တသဲနီတဂၤဘၣ်တဝဲ. ကွၢ်လီၤဖးသးဂ့ၤတဂၤ, တဂၤတဂၤနၤဧၢ, လီၤဂာ်ဒ်သိးပကတဲမးနီၤ တဝီဖျၢၣ်န့ၣ် တၢ်ဘူးဒီးပှၤခိၣ်ပှၤကညီ တဝီလီၤယ့ၢ်ဘၣ်, ဟံၣ်ခိၣ်ဖဲအဖျၢၣ် 10 ဘျဲၣ်ဘျဲၣ်လီၤယ့ၢ်လီၤတဝဲ. လၢအကျါတဂၤနၤဧၢ, တဲဝဲနီၤ, သနာ်က့န့ၣ်နၤဒိၣ်တၢ်ဂ့ၤမးနီၤ, မၤသးညါပှၢ်န့ၣ်ဖးသးဂ့ၤဒ်တဝဲ, လူၤလၢဖးသးဂ့ၤနီၤမးနီၤ. ပုၢ်ဒ့နဟးဖျိးကျဲဒီးဒီး ဟးဖျိးကျဲနီၤတဝဲ, လဲၤထီၣ်အိၣ်ဘှံးအိၣ်သါလၢနီၢ်ဟံၣ်ပူၤန့ၣ်တဝဲ. ပှၤဒူဖိတဝီသ့ၣ်တဖၣ်ဒ်သိးပတဝီအလုၢ်အလၢ်အိၣ်သိးလီၤမးနီၤ, ပှၤဟဲကိးတၢ်မ့ၢ်ဂ့ၤ, ပှၤဟဲဟးဖျိးကျဲမ့ၢ်ဂ့ၤ, ပတဝီအံၤ ပှၤဒူဖိတဝီကွၢ်ဒ်န့ၣ်လီၤမးနီၤ. သနာ်က့န့ၣ် နီၢ်န့ၣ်ကဲဒၣ်တဝီခိၣ်ဖဲလီၤ ပုၢ်ဒ့တဝဲ. မ့ၢ်ဧါဒီးနီၤ, မ့ၢ်လီၤမ့ၢ်လီၤ. ပှၤဖးသးဂ့ၤကွၢ်မူးမူးနီၢ်နီၢ်န့ၣ်နီၤ, အိၣ်ဒီးဖဲးအီၣ်ဃုာ်ဖဲးအီၣ်သံၣ်တၢ်လီၢ်တၢ်ကျဲမူးနီၢ်ဒီးယ့ၢ်လီၤတဝဲ. ဖးသးဂ့ၤနီၤက့န့ၣ်, တၢ်ပိာ်မုၣ်ဝဲတူၢ်လိာ်လီၤန့ၣ် လဲၤထီၣ်ဆ့ၣ်နီၤဝဲန့ၣ်ဃဲနၤ. မုၢ်ဒီးလါဒီးဘၣ်ထီၣ်ကယီယီလံနီၤ, လဲၤစဲးလဲၤတၢ်ဒုးဆူညါဒုးဘၣ်ထီၣ်ဒုးတတုၤထီၣ်ထီၣ်လၢၤဘၣ်. ကဲအဝဲအံၤဒီးလၢလၢခီတပၤန့ၣ်မ့ၢ်တဝီအိၣ်ဖျၢၣ်လၢယၤနီၤ. လၢလၢခီတပၤန့ၣ်ဧါ တဝီဒုးဘၣ်ထီၣ်ကအိၣ်လီၤ. ပဝဲပတဝီအံၤတဟးကြီဒီးယ့ၢ်မးနီၤ, အိၣ်လၢသံၣ်ဒိၣ်ပှၢ်ဒိၣ်ယဲလီၤ. ဒ်သိးဘၣ်ခါဒီးလဲၤထီၣ်ပှ့ၤအီၣ်တၢ်လၢပကတဲမးနီၤ. အဝဲဒၣ်တဝီဒိၣ်ထီၣ်လၢထးတဘျီဘျီဒ်န့ၣ်လီၤ. တၢ်တနံၤန့ၣ်နီၤ, ဒ်သိးတဝီဖိဖျၢၣ်န့ၣ်တဲဝဲ, တၢ်ပိာ်မုၣ်န့ၣ်ကဲဒၣ်မုၣ်နီၤပှၢ်မးနီၤ, ကဲဒၣ်တဝီခိၣ်ဖဲန့ၣ်တဲဝဲ. သနာ်က့နၤ ဘၣ်ဃးလၢတၢ်သံတၢ်ဘၣ်န့ၣ်နီၤ အဲၣ်ဒိးစါဘၣ်သးဖးသးဂ့ၤဒီးယ့ၢ်တဲဝဲ. ဘၣ်မနုၤဃိအဝဲကဘၣ်ကဲဝဲတဝီခိၣ်လဲၣ်န့ၣ်, ပှၤကညီလၢညါနီၤ, ဒ်သိးမ့ၢ်သံတၢ်သံတၢ်ဘၣ်နၤဧၢ, မ့ၢ်အိၣ်အါတဂၤန့ၣ်နီၤ, အဲၣ်ဒိးကဲတဝီခိၣ်သ့ၣ်ကဲဘၣ်လီၤတဲဝဲ. ပှၤကညီလၢညါတဝီဘၣ်ကိးဖျၢၣ်ဖျၢၣ်အလုၢ်အလၢ်အိၣ်ဒ်န့ၣ်မးနီၤ. ကွၢ်ဝဲဖးသးဂ့ၤန့ၣ် တၢ်သံတၢ်ဘၣ်အိၣ်လီၤ, အဲၣ်ဒိးစါပၠးဝဲအဃိန့ၣ် တူၢ်လိာ်မုာ်ဝဲမးနီၤ. တဲဘၣ်ဝဲအပှၤဒူဖိတဝီဖိန့ၣ် တဘၣ်ကိးထီၣ်ဟံၣ်ပူၤနီတဂၤတဂ့ၤမးနီၤ. နမ့ၢ်ကိးထီၣ်ဟံၣ်ပူၤန့ၣ် ပှၤဘၣ်နီၤန့ၣ် အိၣ်ဒီးတၢ်သံတၢ်ဘၣ်အိၣ်ဒီးယ့ၢ်. ခဲန့ၣ်တူၢ်လိာ်ခီဆၢဝဲဖးသးဂ့ၤတၢ်အီၣ်တၢ်အီန့ၣ် ဖးသးဂ့ၤန့ၣ် တအီၣ်တၢ်အီတၢ်အီဘၣ်, အီၣ်ဝဲဘီးက့တံၢ်နီၤ, ဒ်သိးလၤမံၤသၣ်ဒ်န့ၣ်လီၤတဝဲ. တဘျီန့ၣ်ဃိန့ၢ်ဝဲဖးသးဂ့ၤ ဘုခ့သၣ်ဝဲလဲၣ်နီၤ, ဘီးက့တံၢ်ဒီးလၤမံၤသၣ်န့ၣ် မူးမူးနီၢ်လီၤယ့ၢ်လီၤတဝဲ. တဘျီန့ၣ်ဖးသးဂ့ၤန့ၣ် အီၣ်ဒီးယ့ၢ်လီၤနီၤ, အီၣ်ဘီးက့တံၢ်လၤမံၤသၣ်မတၤဒီး မုၢ်ဟါတၢ်ဒီးယ့ၢ်လီၤတဝဲ. ဒွဲၣ်ထီၣ်ဝဲနီၤ တဝီဖျၢၣ်န့ၣ် ပှၤဒွဲၣ်ဒၣ်ပကတဲမးနီၤ တမ့ၢ်ပနဲဒီးယ့ၢ်ဘၣ်, တမ့ၢ်ဝဲပကတဲမးနီၤ ကၠွဲဘိဒီးယ့ၢ်ဘၣ်တဝဲ. အဝဲသ့ၣ်လီခီနီၤ ဒ်သိးလၢၢ်န့ၣ် တဲဝဲဒၣ် သနာ်က့ပာ်လီၤဝဲဒၣ်စိဘ့ၣ်တဝဲ. ဒ်သိးစိနီၤ သ့ၣ်စိဘ့ၣ်န့ၣ် ကျီပျံၤလီၤန့ၣ် ဃါဝဲဒီးဃီသိဧါဒီးတဲတဘၣ်လီၤယ့ၢ်ဘၣ်မးနီၤ. သနာ်က့ကွၢ်ဝဲပိၢ်န့ၣ် ဃါဝဲဒီးဃီသိန့ၣ် ဒွဲၣ်ထီၣ်တၢ်ကဲၤဂ့ၤမးတဝဲ. သနာ်က့တသူဝဲပနဲ တသူဝဲကၠွဲဘိဘၣ်တဝဲ. အါတက့ၢ်လၢဟံၣ်ကိးဖျၢၣ်ဒဲးဖးသးဂ့ၤကွၢ်ဝဲန့ၣ် သူဒၣ်သိးလီခီလၢၢ်နီၤ ပာ်လီၤဝဲဒီးတၢ်ဝဲ စိဘ့ၣ်နီၤ ဒွဲၣ်ကဲၤထီၣ်တဲသကိးတၢ်ဒ်န့ၣ်လီၤတဝဲ. ဖးသးဂ့ၤကွၢ်လီၤဝဲဃဲဃဲဃဲနၤ, ပှၢ်တဝီလၢဒုး ဘှ့ၣ်ယုၢ်မးနီၤနီၤ ဘှ့ၣ်ယုၢ်မး. ပုၢ်ဒ့ဘၣ်တၢ်ကိးမံၤမတၤလဲၣ် နၤနီၤတဲဘၣ်နီၤ နကလဲၤတၢ်ဒီးထၢၣ်တမီၤဒုးဘၣ်ဒီးတၢ်လီၢ်ဖးယံၤနၤ. သးနဲၣ်ပှၢ်မၢလီၤယၤ နၤနီၤ, ကွၢ်ဖဲခိၣ်ကတိၤနၢ်ကနၢလီၤနီၤ, သနာ်က့တဲဝဲဒၣ်လဲၤတၢ်န့ၣ် ကဘၣ်ဘျုးသီန့ၣ်မ့ၢ်နီၤ အိၣ်ဒီးတဝီလီၤဆီဖျၢၣ်, တဝီလီၤဆီဖျၢၣ်နီၤ အိၣ်ဒီးပကတဲမးနီၤ ပှၤကူၣ်သူၣ်က့သးပှၢ်လၢအိၣ်ဒီးတၢ်သ့တၢ်ဘၣ်တၢ်ဆိကမိၣ်တတုၤဘၣ်ဒီးအိၣ်တနီၤလီၤက့ၤ, သနာ်က့မ့ၢ်လဲၤကွၢ်ကွၢ်မ့ၢ်နီၤ ခဲန့ၣ်နၤ ပှၤမုၣ်နီၤပှၢ်တဂၤနီၤ တၢ်နံၤနီၤဘၣ်ကမူၤ ကမူၤမူၤနီၤ, ဖးသးဂ့ၤတဲလၢကိးလီၤမံၤလၢဖးသးဂ့ၤ ဖးသးဂ့ၤလီၤမ့ၢ်နီၤ, တဘျီန့ၣ်နၤ ပှၤမုၣ်ကနီၤပှၢ်န့ၣ် မဲာ်ဆဲးလီၤသးလံနီၤ, သးဝဲအံၤဘၣ်ကိးလၢနီၢ်ပှၢ်နီၢ်ပှၢ်လီၤနီၤ အိၣ်ဝဲတဝီဖျၢၣ်အံၤ မ့ၢ်နၤတဝီခိၣ်တဝီနၢ်တဂၤအသိးလီၤယံလီၤတဝဲ တဘျီန့ၣ်နၤ ကျ့ၣ်ဝဲလၢဖးသးဂ့ၤအထၢၣ်တဝဲ, အဝဲဒၣ် သုဒ့နထၢၣ်ဖျၢၣ်ဒီး နမံတနၤညါအံၤ နပာ်ဖဲနမံခိၣ်ဒီးဧါ, မ့တမ့ၢ်နပာ်ဖဲနမံကပၤဒီး, သးထၢၣ်ဖျၢၣ်ဒုးသးပာ်ဖဲသးမံကပၤမးလီၤမး, ဝဲပတဝီလုၢ်လၢ်အိၣ်ဒ်အံၤ အဝဲဒၣ်ပုၢ်ဒ့, နထၢၣ်ဖျၢၣ်နီၤအံၤ ဘျးလီၤဖဲတၢ်ကပၤလိၤန့ၣ်တယၤ ဖဲအဝဲဒၣ်နီၢ်တံထီၣ်န့ၢ်ဝဲဒီးအလီၢ်န့ၣ် ဘျးလီၤဖဲန့ၣ်, မ့မ့ၢ်နကစၢ်နမံလၢသးလၢ်အိၣ်လၢထးတကုာ်မးနီၤ, ပဝဲပတဝီအလုၢ်အလၢ်အိၣ်ယၤမးနီၤ, အပှၤနီၢ်ဧၢ ဘၣ်ဒီးသ့ပၠးလဲၣ် ဒ်သိးသးဖုနဲၣ်တဲသးန့ၣ်, ထၢၣ်ဖျၢၣ်ကဘၣ်အိၣ်လၢမံကပၤထီဘိလီၤမးနီၤ, ပဝဲပထၢၣ်သ့ၣ်တဖၣ်အံၤ တမ့ၢ်ထၢၣ်ကလီကလးဝဲကတဲညီနၤလိၤလိၤလီၤနီၤ, သနာ်က့ပတဟးပာ်နါစံၣ်နါကိၤဝဲမးနီၤ တဘျီန့ၣ်နၤ ပှၤဝဲကနၣ်ထံတၢ်မဲာ်သၣ်ထီၣ်ဂၢၢ်ကယီယီလီၤက့ၤတဝဲ, မုၣ်ကနီၤပှၢ်န့ၣ်မးနီၤ ယုၢ်လီၤမၤထီၣ်ဝဲဒ်ကြီကျါနၤ, အၢယၤအၢယၤ မ့မ့ၢ်ဒ်န့ၣ်ဒ်န့ၣ်ယါနၤ, တဘျီန့ၣ်နၤ တဲတကိးထွဲက့ၤဒၣ်နီၤ သံကွၢ်သံဒီသးဂ့ၢ်ကျိၤလီၤန့ၣ် ဖးသးဂ့ၤန့ၣ် က့ၤဝဲလီၤဖဲသးလၢ်ပူၤနီၤ, မၤသးခိၣ်တခၢၣ်န့ၣ် မၤလၢသ့ၣ်ဒီဖျၢၣ်လီၤတဝဲ, ကျီန့ၢ်ဝဲသးခိၣ်တခၢၣ်န့ၣ်မးနီၤ ဖးသးဂ့ၤန့ၣ် တီလီၤဒီးဖီၣ်ဃုာ်ယၤဒီးထၢၣ်န့ၣ် တချုးမံဘၣ်န့ၣ် ဖးသးဂ့ၤန့ၣ်နီၤ ဘါလီၤဝဲအလီၢ်မံခိၣ်လီၤန့ၣ် မံတပ့ၤဘၣ်သးလီၤတဝဲ, ပှၤမုၣ်ကနီၤပှၢ်န့ၣ်နၤဧၢ, ကမၤထီၣ်တၢ်ဂ့ၤတၢ်ဘၣ်လီၤနီၤ, လိၣ်ဘၣ်ဖးသးဂ့ၤအထၢၣ်နၤဧၢတဝဲ အိၣ်တမတၤလဲၣ်ဒုး သ့ၣ်ညါဝဲလီၤမးနီၤ, ပှၤတဘျီန့ၣ်နီၤ မၤထီၣ်တၢ်သ့တၢ်ဘၣ်လံတဝဲ, ရိးထီၣ်ဝဲတၢ်သ့တၢ်ဘၣ်တဖျၢၣ်ဖိနၤဧၢတဝဲ ပှၤဖးသးဂ့ၤထၢၣ်ဖျၢၣ်န့ၣ် တန့ၢ်ဘၣ်ဒီးတန့ၢ်ဘၣ်တဝဲ, ပှၤမၤထီၣ်ဝဲတၢ်သ့တၢ်ဘၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ်တဝဲ, ထၢၣ်ဖျၢၣ်န့ၣ်တန့ၢ်ဘၣ်ဒီးတန့ၢ်ဘၣ်လီၤနီၤ, ပှၤတဘျီန့ၣ်ဝဲသးအ့န့ၢ်အီၣ်တၢ်နၤဧၢတဝဲ, ထုးထီၣ်န့ၣ်ဃဲၤပၢ်ဝၣ်တဘ့ၣ်နီၤ, ပှၤပကစၢၢ်ခိၣ်ဃဲၤပၢ်ဝၣ်သ့ၣ်တဖၣ်နၤဧၢ, တၢ်တဲဝဲနီၤ အ့ၣ်မးဃဲၤကျီ ပကတဲမးနီၤ ဃုာ်ကျီသ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ်သ့ၣ်တဖၣ်န့ၣ်ဝဲ ပှၤဝဲဒုးမံကမၣ်သးလံနီၤ ကိးဘိခီၣ်ထံးဒီးဃဲၤပၢ်ဝၣ်န့ၣ် အဃိသတးဃုကဘၣ်လီၤတဲာ်လီၤတံၢ်လံ, ပှၤနီၢ်ပှၢ်န့ၣ်နၤ ထုးထီၣ်ဃဲၤပၢ်ဝၣ်လီၤန့ၣ်နီၤ, ပှၤထုးထီၣ်ဝဲဒၣ်နံၣ်ဖးထီနီၤ, လဲၤဝဲဘူးထီၣ် ဘူးထီၣ်ဘူးထီၣ်နၤ, တယၢ်ဝဲဖးသးဂ့ၤကိးဘိန့ၣ် ကိးဘိခီၣ်ထံးဒီးကိးဘိခီၣ်ထံးန့ၣ်တဝဲ, ဆိးကလါ, ဖးသးဂ့ၤန့ၣ် အဃိသတးဃံလီၤတဲာ်ပၢၢ်တဝဲ ဖးသးဂ့ၤန့ၣ် အဃိသတးဃံလီၤတဲာ်ပၢၢ်လီၤန့ၣ်တဝဲ, ပှၤသွံၣ်ခးဖှီန့ၣ် နဂီၤတလါန့ၣ်တဝဲ, တဘျီန့ၣ်နီၤ ဟံးန့ၢ်ဝဲထၢၣ်လီၤန့ၣ် ပှၤကွၢ်လီၤဝဲဖးသးဂ့ၤထၢၣ်ပူၤန့ၣ် ဘၣ်ဃးလၢတၢ်သ့တၢ်ဘၣ်အိၣ်ဒီးလံာ်တဘ့ၣ်နၤဧၢတဝဲ, ပှၤဝဲဒုးမၤသံဝဲဘၣ်ဃးလၢပှၤအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်အံၤ, ယစိယကမီၤလၢကဆူၣ်ထီၣ်လီၤ ယန့ၢ်ဘၣ်တၢ်သ့တၢ်ဘၣ်အံၤမူနီၤ, ပှၤတဘျီန့ၣ်နီၤ အဝဲတူၢ်ဝဲဖးသးဂ့ၤအကၠိၣ်န့ၣ်တဝဲ ကၠီထီၣ်ဖးသးဂ့ၤအဃိသတးဃံလီၤန့ၣ်နီၤ, တဘျီန့ၣ်နၤ, တွံၢ်ခူသူၣ်ဝဲဒၣ်လၢပကတဲမးနီၤ ဒ်သိးအဟ့ၣ်ကတီၢ်ထံးအိၣ်ဒီးဆံဖိကွ့တီၢ်မးနီၤန့ၣ်, တခူၣ်လီၤဝဲဘၣ်နီၤ ပာ်ဝဲဖးသးဂ့ၤအကၠိၣ်ဖဲန့ၣ် မူမူနီၢ်နီၢ်လီၤ မၤနီၣ်မၤဃါဝဲဒီးယ့ၣ်တဝဲ, ဟံးန့ၢ်ဝဲဖးသးဂ့ၤထၢၣ်လီၤန့ၣ်နီၤ, ခဲန့ၣ်နၤက့ၤပာ်လၢဒၢးပူၤန့ၣ်တဝဲ, သံကစီဝဲဖးသးဂ့ၤအသွံၣ်အသွံနီၤ ဖဲဒီၣ်တိၤဝဲအဃိသတးဃံအသံလီၤတဝဲ, သံကစီဝဲအသွံၣ်အသွံမတၤဝံၤလၢာ်လီၤန့ၣ်နီၤ ပှၤအဝဲခဲမုၢ်ဆ့ၣ်ဒုး မၢသးပှၤဒူဖိတဝီခူၣ်လီၤလီၤ ပှၤဖျိးကျဲတဂၤယါန့ၣ် မၤသံနာ်က့သ့ၣ်တမံၤလၢၤဘၣ်သ့ၣ်ညါအီၤမးနီၤ, ပှၤနီၢ်ပှၢ်န့ၣ်မံမုာ်မး တဲဝဲလၢတၢ်မံပူၤန့ၣ်မးနီၤ, မံမံမံနၤဧၢ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုး တဲတဘၣ်ဘၣ်နၤဧၢတဝဲ, ပှၤတဘျီန့ၣ်ဝဲနီၢ်သးတဝဲ, အဝဲနီၢ်သးလီၤန့ၣ်နီၤ ပှၤတဘျီန့ၣ်နၤ, အဝဲကွၢ်လီၤဖးသးဂ့ၤထၢၣ်ဖျၢၣ်န့ၣ် တအိၣ်လၢၤဘၣ်, အဝဲကွၢ်တၢ်လၢသးလၢ်ပူၤန့ၣ် ဖးသးဂ့ၤမံကသါကြီကြီတဝဲ ဖီၣ်ဃုာ်ယၤဒီးထၢၣ်ဖျၢၣ်န့ၣ် ဝ့ၢ်ဒီးပှၤတဂၤဒီးမနၤကသါမၤသံအီၤလံဒီးကလီၤလီၤ, ဃိသးဃံတိၤလံဒီး, ကွၢ်ဝဲဒၣ်လၢဆံဖိကွ့နီၤ လဲၤတူၢ်ယဲဖးသးဂ့ၤအလီၢ်န့ၣ်တဝဲ, သနာ်က့န့ၣ် တထံၣ်ဝဲဖးသးဂ့ၤဘၣ်, ဖးသးဂ့ၤန့ၣ်မၤသးဒ်သိးမံကသါကြီကြီလီၤ မၤသးလီၤဘှံးလီၤတီၤဟးမံမုာ်လီၤယ့ၣ်တဝဲ ပှၤသ့ၣ်ညါလီၤသးလံနီၤ အဝဲသ့ၣ်မၤလိတၢ်သ့တၢ်ဘၣ်လၢညါအိၣ်ဒီးတၢ်ဒုၣ်တၢ်ထု ဒ်သိးပကတဲမးနီၤ ဖံဖုအမိၢ်ပၢ်သ့ၣ်သူၣ်အသီယံၤ, ပှၤသ့ၣ်တဖၣ်အံၤနဂဲၤအီၤနီၤ မ့ၢ်လီၤတူၢ်လီၤဆီဘၣ်နၤန့ၣ် တလိၣ်စဲးဂဲၤအီၤလၢၤဘၣ်မးနီၤ, နမ့ၢ်ဂဲၤအီၤန့ၣ် ကသံနၤကစၢ်လီၤမးနီၤ, ပှၤတဘျီန့ၣ်နီၤ, ဝဲဒုးသးကဘၣ်ဃ့ဝံသးစူၤအီၤလီၤနီၤ မနၤကသါကျီၢ်သံလံဒီးပှၤတဂၤအံၤ, ဒီးကလီကလီမံဒီးဖီၣ်ဃုာ်ယၤထၢၣ်ကသါကြီကြီခါထံးယါတဘၣ်လဲၣ်နၤ တဘျီန့ၣ်နၤ နီၢ်ပှၢ်န့ၣ်နီၢ်ကိးကဲထီၣ်ဖးသးဂ့ၤလံနၤဧၢ, ဝဲဒၣ်, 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 ကဲထီၣ်, ပှၤဖးသးဂ့ၤနီၢ်ဂၤယလီၤ, နီၢ်နဟံၣ်ဖျၢၣ်မ့ၢ်မံမုၢ်ဂၤလဲၣ်, ပှၤမံမီၢ်တၢ်ဒီးမုာ်ဒီးယ့ၤ နီၢ်ဧၢ နဟံၣ်ဖျၢၣ်အံၤနၤ, ပှၤတဘျီန့ၣ်ဘၣ်တဲလၢအဖုၣ်န့ၣ်နီၤ, နီၢ်ပှၢ်န့ၣ်နၤဧၢ ဃ့ဝံသးစူၤဝဲဖးသးဂ့ၤတဝဲ, အါ ပှၤပုၢ်ဒ့ဧၢ မနၤဂၢၢ်, ဝံသးစူၤနီၢ်, နတၢ်သ့တၢ်ဘၣ်ဒုးနီၢ်အ့ၣ်နၤတန့ၢ်ဘၣ်ပုၢ်ဒ့, ခဲန့ၣ်ဖးသးဂ့ၤန့ၣ် ကွၢ်ထီၣ်နံၤထီၣ်ကမူၣ်ကမူၣ်မူၣ်နီၤ, အဝဲန့ၣ်နသ့ၣ်ညါနီၤ မနၤဂၢၢ်န့ၣ် သးပာ်တ့ၢ်ဝဲသးဝံသးကလၤ, သးပာ်တ့ၢ်ဝဲနီၤ, ဒ်သိးသးတၢ်သ့တၢ်ဘၣ်နီၤ ဒ်သိးနကထံၣ်ဝဲသးကဲထီၣ်ပှၤကညီဒီတဂၤလီၤ. အနီၢ်ကီၢ်န့ၣ် သးအိၣ်ဒၣ်လၢနတပှၢ်ခိၣ်န့ၣ်ဒ်န့ၣ်, နတ့ထီၣ်တပှၢ်ခိၣ်ဒီးဝၣ်ခံဘိန့ၣ် သးကွၢ်လီၤနၤဃဲဃဲလီၤ. နထုးထီၣ်နဃဲၤတဘ့ၣ်နၤဧၢ နလီကီဝဲသးထၢၣ်ဖျၢၣ်မ့ၢ်ဧါနီၤ. ဒီးကလီကလီပှၤတဂၤအံၤ ကူၣ်ထီၣ်ဖးလီၤတၢ်ဒီးသ့ၣ်ညါဝဲခဲလၢာ်နၤ. ပှၤတဘျီန့ၣ်နီၤ ဃ့ဝံသးစူၤဝဲဖးသးဂ့ၤန့ၣ်နၤ ဒီးဟီၣ်ဒီးယၢတဝဲ, ပှၤတဘျီန့ၣ်နၤ ပှၤဒူသဝီနၢ်ဟူဝဲအံၤဒီး တဝီခိၣ်နီၢ်ပှၢ်တဂၤဒီးဟီၣ်မးဧၢ ဂၤတယၤတဘၣ်လဲၣ်နၤ. တဘျီန့ၣ် ပှၤဒူသဝီတဝီသ့ၣ်တဖၣ်နီၤ တဲသးဘၣ်နၢ်ဘၣ်နၢ်လီၤန့ၣ်နီၤ, လဲၤဝဲဒၣ်လၢနီၢ်ပှၢ်တဝီသးပှၢ်န့ၣ်တဝဲ. ခဲန့ၣ်ဘျီန့ၣ် ပှၤဒူသဝီတဲဝဲဒီးဖျီ တဝီသးပှၢ်နီၢ်ပှၢ်ဒၣ်အံၤဒီးဟီၣ်ဒီးယၢ, ဒီးသးဃ့ဝံသးစူၤဝဲပုၢ်ဒ့တဂၤအံၤ မနၤကဒီးကူၣ်အၢကူၣ်သီဘၣ်ဒီးက့တဝဲ. နီၢ်ပှၢ်တဘၣ်နီတမံၤဘၣ်နီၤ ကဲနီၢ်ပှၢ်ဧၢ, သးဝဲသးကတၢ်လဲၤအိၣ်ဒံးမ့ၢ်နီၤ, သးကဟဲထီၣ်ကိးသုလၢနီတဘျီဒီး, ပုၢ်ဒ့ဧၢ, သနာ်က့န့ၣ် ပုၢ်ဒ့ ပျၢ်နီတၢ်ကဘၣ်နီၤ ဆိကမိၣ်ဆိကမးတၢ်နီတမံၤတဂ့ၤ, ယၤဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်ဖးသးဂ့ၤန့ၣ် တတဲပိၢ်တၢ်ဘၣ်နီၤ, စံၣ်လီၤဝဲကိညီ ကိညီဘျီန့ၣ်နီၤ တဘျီန့ၣ်တဝဲ, ဖးသးဂ့ၤန့ၣ် ထိလီၤခိၣ်လၢလၤခီန့ၣ်ဖျိးလီၤတဝဲ. လဲၤဃီၤဝဲတကုာ်ဘျီန့ၣ် လၢလီၢ်ခံန့ၣ်နီၤ ပှၤဒူဖိတဝီအကလုၢ်သီၣ်ထီၣ်ဝဲဒ်လဲၣ်တဝဲ. ပြဲ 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 နီၢ်ပှၢ်ဟံၣ်အီၣ်လံ နီၢ်ပှၢ်ဟံၣ်အီၣ်လံတဝဲ. ပှ့ၢ်တဘျီန့ၣ် နီၤ, ဒၢန့ၣ်ထံလူလူလူ နီၢ်ပှၢ်တဂၤကလီကလီ နီၢ်ပှၢ်ဧၢ မ့ၢ်အီၣ်နဟံၣ်လံ ဖုလီၤတဝဲ. နီၢ်ပှၢ်ဒုးမ့ၢ်ပှၤတပှၤဒုးတဲတဘၣ်ဘၣ် လၢလီၢ်ခံန့ၣ် မ့ၢ်အီၣ်ဝဲဟံၣ်ကဲတပြုၢ်တပြီထီၣ်ဝဲဒ်န့ၣ်တဝဲ. တဘျီန့ၣ်ဖးသးဂ့ၤန့ၣ် ဂ့ၤဂုာ်မၤကိၢ်ဒီးယ့ၢ်လီၤနီၤ. ဘၣ်မနုၤဃိလဲၣ် တၢ်လၢပကတဲမးနီၤ ကူၣ်အၢကူၣ်သီပှၤညီန့ၣ် ဘၣ်တၢ်နကစၢ်လီၤနီၤ. ပှၤတမှံၤတပျီၤမ့ၢ်ဂ့ၤ ပှၤဒူဖိတဝီဖိ ဖဲနကစၢ်တဝီမ့ၢ်ဂ့ၤနီၤ ဒ်သိးပှၤအိၣ်ဒၣ်ယိယိဘျၢဘျၢပှၤဂ့ၤပှၤဝါမးနီၤ, နမ့ၢ်မၤပံၤပအီၣ်န့ၣ် တၢ်ဒဲးဘးဘၣ်နၤသ့လီၤမးနီၤ. တဘျီန့ၣ်ဖးသးဂ့ၤန့ၣ် တဆိကမိၣ်ဆိကမးနီတမံၤဘၣ်နီၤ တဘျီန့ၣ်ဖျိးလီၤတဝဲ. တဘျီန့ၣ်နီၤ ဖျိး ဖျိးသံဒိၣ်ပှၢ်ဒိၣ်ဝံၤလဲၤလဲၤနီၤ ပှၤ တဘျီန့ၣ် တၢ်အီၣ်တၢ်အီသ့ၣ်ဒုးတအိၣ်နီတမံၤလီၤတဝဲ. လဲၤကၠီအီၣ်မ့ၤဘိတဘိနၤဂ့ၤလၢကျဲဒုးအီၣ်ဝဲလၢာ်လံမး ဘၣ်တဲလၢဖုၣ်ဒံးမးနီၤ. ဟုဖၢဒုးကိးထီၣ်ကြူၤကြူၤလံနၤဧၢ ပဘၣ်ဃုအီၣ်ဝဲနီၤ တၢ်သူတၢ်သၣ်ဖဲလီၤ. ဖးသးဂ့ၤန့ၣ်နၤ လူၤကွၢ်ဝဲနီၤ ဒ်သိးလၤမံၤသၣ်နီၤ, ဒ်သိးတၢ်တံၢ်တၢ်ဘိနၤဧၢ လၢအီၣ်သ့နၤ, ထုးထီၣ်ဒီး ပကတဲမးနီၤ ဃဲၤတဘ့ၣ်ကျီဝဲဒၣ်နီၤ, ဒ်သိးဝၣ်ခိၣ်ဆၢၣ်ကျီဝဲဒ်သိးဘီကဆူန့ၣ်တဝဲ. ခူၣ်ဒီးယ့ၢ်လီၤနီၤ ခူၣ်ဒီးခူၣ် ခူၣ်ဒီးခူၣ်နၤဧၢ န့ၢ်အီၣ်တဘျုးလိၣ်ညါတဝဲ. တဘျီန့ၣ်နီၤ ဂိၤကဲၤထီၣ်ဝဲမ့ၣ်အူဖးဆါတလီၤန့ၣ် နၤကဲၤထီၣ်ဘျုးလီၤသ့လၣ်အူဝၣ်လၣ်အူသ့ဒ့ဝၣ်ဒ့နၤ, ကဲၤတဘျီလီၤဃိအီၣ်က့ၤဝဲနီၤ တၢ်တံၢ်တၢ်ဘိတၢ်သူတၢ်သၣ်ဖဲပှဲၤဂၤဝံၤန့ၣ်တဝဲ. အီၣ်ဝဲဒၣ်နၤ ပှၤမ့ၢ်ခံလိၣ်ဧါသၢလိၣ်ဧါနီၤ, ပှၤဘူၣ်သးအီထံလီၤယ့ၢ်နၤဧၢ. အီထံတကွံာ်နၤ တဘျီနီၤ ဝးလီၤဖဲထံမိၢ်တရိးန့ၣ်တဝဲ, ဃီဃာ် ဃီဃာ် ဃီဃာ်နၤ, တဘျီန့ၣ်နီၤ အီထံအီနိမတၤဝံၤလၢာ်ဘျီနီၤ, ဖးသးဂ့ၤထိလီၤခိၣ်စဲးလဲၤဝဲန့ၣ်နီၤ, တဝီတအိၣ်နီတဖျၢၣ်လၢၤဘၣ်, ခီလီၤသံဒိပှၢ်ဒိၣ်လဲၤလီၤ, အဝဲသးကဘၣ်မံတ့ၢ်လၢပှၢ်ပူၤလီၤ, အဝဲဒၣ်ကဘၣ်ဃုန့ၢ်လီၢ်လၢဘံၣ်ဘံၣ်ဘၢဘၢဒီးယ့ၢ်လီၤနၤဧၢ. ဖးသးဂ့ၤန့ၣ်ဖျိးလီၤနီၤ, ဖးသးဂ့ၤန့ၣ်ဖျိး, ဖျိးဖျိးနၤဧၢ, တုၤလၢမုၢ်လီၤယၢၤဘီဘီလီၤန့ၣ်, ကလဲၤစဲးလဲၤတၢ်ဒုး နီၢ်တသ့လၢၤဘၣ်နၤဧၢ, ကဘၣ်ဃုန့ၢ်လီၢ်မံလီၢ်ဒါလီၤနီၤ. တဘျီန့ၣ်နၤဟးဃုန့ၢ်ဝဲနီၤ ဒီးသ့ၣ်ကိးပူၤဒ်န့ၣ်တဝဲ, ဒ်သိးတၢ်ကၠိတၢ်အုၣ်နၤဂ့ၤသ့ၣ်နီၤ တဘၣ်နၤဒီးယ့ၢ်ဘၣ်နီၤနီၤ, ဒ်သိးပကၠီထံနၤဂ့ၤသ့ၣ်တဝဲ, တ့ထီၣ်န့ၢ်ဝဲန့ၣ်အလီၢ်မူးမူးနီၢ်နီၢ်နီၤ မၤကဲလီၤပယါဒီးမ့ၣ်အူတပူၤတဝဲ. ဆ့ၣ်နီၤနီၤမၤကူထီၣ်က့ၤဝဲတၢ်တံၢ်တၢ်ဘိသ့ၣ်တဖၣ်န့ၣ်နီၤ အီၣ်ဝဲဃဲဃဲဃဲတဝဲ. တဘျီန့ၣ်ကနၣ်တၢ်ယၢ်ခီယၢ်ခီနၤ, ဖဲကနၣ်တၢ်ဆၢကတီၢ်န့ၣ်တဝဲ, အဘၢၣ်စၢၤန့ၣ်သီၣ်ဖးယံာ်ညါတဝဲ. အသီၣ်မနုၤလဲၣ်န့ၣ် ကျိသီၣ်တထံၣ်တဝဲ, တီၢ်ပျိသီၣ်တထံၣ်နီၤ, ကျိသီၣ်ထံၣ်မုၢ် ဖးသးဂ့ၤန့ၣ်နီၤ ဟးထီၣ်ဝဲဖဲသ့ၣ်တခိၣ်န့ၣ်ကိးဘျီန့ၣ်တဝဲ, ဒီးဝဲနၢ်ယၢ်ခီ ယၢ်ခီယၢ်ခီနၤ ကျိသီၣ်ထံၣ်မုၢ်, လိၤဖဲလဲၣ် လီၤဂာ်ဒီးသးအိၣ်သ့ၣ်ကိးမုၢ်ကီၢ်ခါဒီး သးတနၢ်ဟူဂ့ၤဂ့ၤဘၣ်နၤ. တဘျီန့ၣ်နီၤ ဒီးဝဲနၢ်တဖျၢၣ်ဖိနၤ ကျိပိၢ်ဝဲထံၣ်ဒီးတဝဲ, ကျိပိၢ်ဝဲတထံၣ်န့ၣ်နီၤ တၢ်သီၣ်လိၤလိၤဖဲအဝဲကလဲၤ ခဲမုၢ်ဆ့ၣ်နီၤ ဂီၤခီကထိလီၤခိၣ်န့ၣ် တၢ်သီၣ်လိၤဖဲလီၤတဝဲ တဘျီဖးသးက့ၤကနၣ်ယၢ်ခီ ယၢ်ခီ ဘၣ်ဒီးဝးတဝီကိၣ်ဂဲၤဖျၢၣ်ဖျၢၣ်ဘၣ်သ့ၣ်သ့ၣ်မ့ၢ်နီၤ, အၢယၤအၢယၤ အဝဲဒုးဘူးထီၣ်ဘူးလီၤဒီး ပှၤဒူဖိတဝီဖိလံနီၤ ဒီးပှၤဒူဝးတဝီလံ. ဖးသးဂ့ၤနီၤ ဘၣ်တဲလၢဖုန့ၣ်နီၤ စဲးအိၣ်ဘှံးအိၣ်သါလီၤန့ၣ် မံသပ့ၤဘၣ်သးဖဲလီၤနီၤ. ဖးသးဂ့ၤန့ၣ် မံ မံ မံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုးတဲတဘၣ်ဝဲနၤဧၢတဝဲ. တဘျီနၢ်ဟူဝဲဒၣ်နၤဧၢ, တၢ်ကအုရူၤရူၤရူၤနီၤ, တၢ်ကအုရူၤရူၤတဒုန့ၣ်တဝဲ, သးတဖိမ့ၢ်အါစွံ စွံတဝဲ. ဖးသးဂ့ၤန့ၣ်နၤ ပှၤမၤသးနီၢ်သးကယီကယီကယီနီၤနၤ တၢ်တကသါဖးဒိၣ်ဝဲတဝဲ. ကၠီထီၣ်ဝဲအမဲာ်ဘျီန့ၣ်တဝဲ ထံၣ်ဝဲမနုၤလဲၣ်န့ၣ်, ထံၣ်ဝဲဘီသိၣ်ဒုတၢ်တမၤနီတမံၤဘၣ်, တၢ်ကွၢ်ထံအီၤတဝဲ. တၢ်သးတဖိမၤကအုယၤကယီကယီနီၤ, သးတဖိဒုမၤသီၣ်ဒိၣ်န့ၣ်ကအုဒံးတဝဲ. ဖးသးဂ့ၤကၠီထီၣ်ဝဲမဲာ်ကယီကယီလီၤန့ၣ် ထံၣ်ဝဲန့ၣ်တဝဲ, အတၢ်ကနၣ်ဃုာ်အီၤဘၣ်တဝဲ ဘီသိၣ်ဒုန့ၣ်. အတၢ်ထိၣ်လီၤခိၣ်နီၤ ပကတဲဘၣ်နၤလိၤလိၤဖဲ ဖးသးဂ့ၤ ပကတဲဘၣ်နီၤ ဟဲလီၤကျဲဒီးယံာ်လီၤတဝဲ. ဘီသိၣ်န့ၣ်လီၤမၢ်တဝဲ. ဖးသးဂ့ၤန့ၣ်နၤ, ဒီပုၢ်သးမံယၤဒိၣ်နၤဧၢ, တီၢ်ဒီးမံလီၤယံာ်လီၤတဝဲ. တုၤလၢမုၢ်ဝါလီၤန့ၣ် ဖးသးဂ့ၤန့ၣ် ဝံထီၣ်ဝဲထၢၣ်ဖိမီၤဖိဒီးကျိဒီးဝၣ်လီၤန့ၣ်, ဒီးကျိဒီးဝၣ်ဝဲလဲၣ်နီၤ, ထၢၣ်ဖိမီၤဖိနီၤ ကၠီထီၣ်က့ၤဝဲတၢ်တံၢ်တၢ်ဘိအိၣ်တ့ၢ်ဝဲတလိၣ်ခံလိၣ်န့ၣ် စဲးလဲၤထီၣ်လီၤတဝဲ. တဘျီန့ၣ်နီၤ ဖျီ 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 ဖျီနၤ, တဖျဲၣ်ဖိနၤဧၢ, နၢ်ဟူထီၣ်လၢ ဖါတံၢ်ကိးပသူကၠိတၢ်တဂၤနၤ, ဒိၣ်ဧၢ, အိၣ်ခိးက့ၤအိၣ်ခိးဖဲန့ၣ်, ပှၤလီၤဘှံးလီၤတီၤလၢာ်လံ လဲၣ်ဒီးထၢၣ်တဖျၢၣ်ခံဖျၢၣ်နၤဧၢ, ဒီးကျိတခိၣ်ခိၣ်ခံခိၣ်ခိၣ်နၤဧၢ, အၢယၤအၢယၤဒိၣ်ဖု သးအိၣ်ခိးနၤဖဲသ့ၣ်ဖးဒိၣ်တခိၣ်အံၤ, ဖဲပတ့ညီနုၢ်ဝဲဒၣ် ပကတဲဘၣ်နီၤ ထံမိၢ်တရိနၤ, လီၢ်လံၤဖီဃးလီၢ်ဒီးအံၤတဝဲ. ပှၤဖးသးဂ့ၤနၢ်ဟူဝဲပှၤကိးပသူကၠိန့ၣ်လီၤန့ၣ် အ့ဟ့ၣ် ပှၤသ့ၣ်တဖၣ်မ့ၢ်ကလီၤကလီၤကဲထီၣ်သးဒ်လဲၣ်, ဒီးဝံပၠးထၢၣ်နၤဧၢ ခံဖျၢၣ်သၢဖျၢၣ်, မ့ၢ်ဘၣ်ဒိတဂၤဝဲဒီး, ဖးသးဂ့ၤန့ၣ်နၤ မၤချံထီၣ်ဃီလံ ဆွး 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 ဆွးနၤဧၢ, လဲၤစံၣ်ဝဲဘူးထီၣ် ဘူးထီၣ် ဘူးထီၣ်နၤ, ကွၢ်ဝဲန့ၣ်ထံၣ်ဝဲဖါတံၢ်တဂၤနၤဧၢ, ဝံဒီးထၢၣ်ခံဖျၢၣ်သၢဖျၢၣ်, ဒီးကျိခံခိၣ်တဝဲ. ဖါတံၢ်, ဖါတံၢ်နၤ, ဒီးမတၤလဲၣ် ပရူကလါနၤ, မ့ၢ်ပှၢ်ကစူၤပှၢ်ကစၢ်ဒီး, ဖါတံၢ်ဧၢ ပှၤဂ့ၤဝါဝါလီၤဖါတံၢ်တဝဲ. ပှၢ်တဘျီဒီးဖါတံၢ်န့ၣ် ကွၢ်လီၢ်ခံလီၤန့ၣ် ထံၣ်လၢဖးသးဂ့ၤနၤဧၢ ဒီးဝံဒီးထၢၣ်ဖျၢၣ်တဝဲ. မ့မ့ၢ်ယၤနၤ ပှၤဂ့ၤဝါဝါ ဒီးကလီၤလီၤဒၣ်န့ၣ်, မ့ၢ်ကြီဘီသိၣ်ဝံနၤဒီး, အပှၤဘီသိၣ်ဝံနၤတမ့ၢ်ဘၣ်, နၤဖါတံၢ်ဧၢ ပှၤဂ့ၤဝါဝါလီၤတဝဲ. ပှၤမၤသးအဝဲအိၣ်တဂၤဒ်န့ၣ်လီၢ်ခံ တၢ်လီၢ်ခံန့ၣ် အဝဲကၠီၣ်ထံသးက့ၤ, အၢယၤ အၢယၤ, က့ၤလီၤက့ၤလီၤ က့ၤလီၤဘီအံၤခံနီၤ မၤဘိးဘိးဒံးတက့ၢ်အီၤပျံၤနၤ, သနာ်က့န့ၣ်, အဝဲဒၣ်သးသကိးလၢ အဝဲဒၣ်ကွၢ်ပူၤကစၢၢ်တလူၢ်ခီၣ်ထံးန့ၣ်မး တက့ၤလီၤထံၣ်လီၤသးဖဲန့ၣ်တဝဲ. ပှၤမၤသးဝဲပျံၤဝဲဖးသးဂ့ၤ ကွၢ်လီၢ်ခံဒ်ဒ် ကွၢ်မဲာ်ညါဒ်ဒ်နၤဧၢ ဟးဘၣ်ဒ်ဒ်ခီၣ်ဘၣ်တိၢ်လီၤက့ၤတဝဲ. က့ၤလီၤတုၤဝဲဖဲန့ၣ်နီၤ တဘိဒံးယံာ်လီၤန့ၣ် ဒီးဖျီ ကွၢ်က့ၤဝဲလၢ ပကတဲမးနီၤ အဒိၣ်ဖုတဂၤန့ၣ်, အဝဲဒၣ်ချၢဃံန့ၣ်နီၤ အိၣ်ဒီးပှၤပုၢ်ဖိသၣ်ဖိတဂၤဒီးယံာ်တဝဲ. ပှၤပုၢ်ဝဲဖိသၣ်ဖိတဂၤန့ၣ်နီၤ လီၤဂာ်ဒ်သိးဘၣ်နီၤ သ့လံတကသါလီၤဘၣ်တဝဲ. ဝ့ၢ်ဖးသးဂ့ၤယုၢ်လီၤမးတဝဲဒ်ကြီကလးနၤ. ပှၤတဘျီန့ၣ်နၤ ဖဲအဒိၣ်ဖုဂၤနီၤ ကၠီဒီးထၢၣ်ခံဖျၢၣ်သၢဖျၢၣ်နီၤ တုၤဖဲအဒိၣ်ဖုပုၢ်ဝဲဖိတဂၤန့ၣ် ခီၣ်ထံးလီၤန့ၣ်တဝဲ. ထုးထီၣ်ကျိလီၤန့ၣ် ပညိၣ်ဝဲလိၤလိၤဝဲဖးသးဂ့ၤအိၣ်န့ၣ်, ဟ့ ဟဲတဂ့ၤနီၤ ဟဲဒုးခးလီၤအံၤ. ဖါတံၢ်ဧၢ ဝံသးစူၤလီၤ ခးသးတဂ့ၤ သးကဲဒၣ်ပှၤဂ့ၤပှၤဝါလီၤမးနီၤ. ပှၤဂ့ၤပှၤဝါတဲတဘၣ်ဘၣ်နၤ, မနၤကဘီသိၣ်ဒုးအ့ၣ်သံက့ၤသပံးအဖိန့ၣ်တယၤအံၤ. ပှၤကွၢ်က့ၤဝဲလၢအကပၤလီၤဝဲတက့ၢ်န့ၣ် နဘီသိၣ်ဖှီတပှၢ်တၢၢ်န့ၣ်နၤဧၢတဝဲ, ညၣ်ပျုၢ်ညၣ်ပရဲးဟုဘၣ်ညၣ်လီၤလီၤ. သနာ်က့တၢ်န့ၣ် ဘီသိၣ်အ့ၣ်ဝဲတက့ၢ်လီၤနီၤ လီၤဝဲတက့ၢ်န့ၣ်, မၤသးဘၣ်ဒီးမနၤကကျိပိၢ်န့ၣ်ဒီး တဲတဘၣ်လီၤယုၢ်ဘၣ်မးနီၤ. ပှ့ၢ်ဖးသးဂ့ၤယုၢ်လီၤမးတဝဲဒ်ကြီကလးနၤ. တဘျီန့ၣ်မးဒီးသးအ့န့အီၤဒၣ်နီၤဒီးဖိသံလီၤန့ၣ်, ခးဝဲဖးသးဂ့ၤန့ၣ် တၢ်သီၣ်ကျဲတဝဲ. ဒီးပှၤတဂၤခးတပူၤယါလီၤ, ကဲဒိၣ်ဖုနခးဒ်တဝဲ. ပညိၣ်ဝဲဖးသးဂ့ၤသးနါပှၢ်လိၤလိၤန့ၣ် တၢ်သီၣ်ကျဲတဝဲ. ပှၢ်တဘျီန့ၣ်နၤ ဒိတကျိၤလီၤဘျါအ့ၣ်လံ, တအံၤလီၤဘျါအ့ၣ်လၢသီနၤ ရိးထီၣ်ပၠး ပဒိးပဒ့ၣ်မနုၤတဲဘၣ်ဝဲတဝဲ. ခွဲးထီၣ်တၢ်န့ၣ် တၢ်သီၣ်ကျဲ ပအိၣ်ဝဲတပအိၣ်ဝဲလီၤတဝဲ. ဖးသးဂ့ၤန့ၣ် ကွၢ်ဃီၤဝဲသ့ၣ်န့ၣ် တဲထီၣ်ဝဲဒ်လဲၣ်. ဖါတံၢ်ဧၢ, နၤအီၣ်သးမးနီၤ, သးမ့ၢ်ပှၤအၢပှၤသီဘၣ်, သးမ့ၢ်ပှၤဂ့ၤပှၤဝါလီၤ. သနာ်က့သုတဝီအံၤ, သနာ်က့န့ၣ်ဒီး မ့ၢ်ပှၤဂဲၤလၢတၢ်သ့တၢ်ဘၣ်အၢသီသီအိၣ်ယၤဒီး ပဟဲမၤစၢၤမၤပူၤဖျဲးတၢ်လီၤမးနီၤ. ဝ့ၢ်ခံဂၤန့ၣ် ကနၣ်ထံအီၤလံနၤဧၢ. အိ နဃုဝဲဒၣ်ကလီၤသရၣ်လၢမၤအၢမၤသီတၢ်န့ၣ်နီၤဖိဒိၣ်. အၢယၤ အၢယၤ ဃုသရၣ်လၢမၤအၢမၤသီတၢ်သ့ၣ်တဖၣ်န့ၣ်, အပှၤဖိဒိၣ်, လၢပတဝီဆၢလၢ်န့ၣ် တဝီအိၣ်ဖျဲၣ်ဖးဒိၣ်ဖိက့ၤ. သနာ်က့ဖဲန့ၣ် သရၣ်အိၣ်တဂၤနၤဧၢ. သရၣ်န့ၣ်ကိးလၢ ဘီသိၣ်ဂီၤ, ဘီသိၣ်ဂီၤ, ပှၤဘီသိၣ်ဂီၤန့ၣ် အိၣ်ဝဲညီလိၣ်ဝဲညီ, ပိာ်မုၣ်ဝဲတဝီပူၤန့ၣ်နီၤ, ဒိၣ်တၢ်မ့ၢ်ဂ့ၤန့ၣ် ပာ်က့ၤလၢမါကွၢ်န့ၣ်လီၤ, ကွၢ်မၤဘိးတဘူၣ်ဘၣ်ဝဲန့ၣ်, ဒူမးတဝီဒီတဖျၢၣ်နၤဧၢ, တဝီသးပှၢ်ဘၣ်ပျံၤဘၣ်အီၤဒံး, တဝီသးပှၢ်န့ၣ်နၤဧၢ, အိၣ်ဒီးတၢ်သ့တၢ်ဘၣ်ဒီးယဂ့ၤအီၤတန့ၢ်ဘၣ်, တဝီသးပှၢ်ဖိမုၣ်မးန့ၣ် ဘၣ်ကဲဝဲဒၣ် ဘၣ်ကဲဝဲအမါန့ၣ်မ့ၢ်နီၤ, အိၣ်ဒီးတၢ်ဖံးတၢ်ကျၢၤယ့ၢ်ပှၤန့ၣ် ပှၢ်ဆၢထၢၣ်တဲတၢ်ခံဂၤန့ၣ်နီၤ သ့ၣ်ညါဝဲလံ, အဝဲဒုးဖိဒိၣ်ခွါမ့ၢ်ဒၣ်ပှၤက့ၤဝါလီၤတံၢ်လံ တမၤဆၢပှၤနီတမံၤဘၣ်. ကဲကဲဖိဒိၣ်ဧၢ, အဝဲဒီးဝံသးစူၤ မ့ၢ်မၤကရူၢ်မၤကမၣ်နီၤနီၤ ပိာ်ထီၣ်ပခံအီၤ တကၠိၢ်ဝဲတဝီတုၤလီၤ. မနၤကဘီသိၣ်ဒုန့ၣ်နီၤ, သးဖိခွါသးတဲအီၤလံ, နထၢၣ်လီၤတဲာ်န့ၣ် မုၢ်နၤဃီစံၣ်လီၤတဂ့ၤ, ဆိကမိၣ်သးပှၢ်ဒီးပလ့ၣ်လိၤလ့ၣ်ထီၣ်ဃုအီၣ်ဃးအီၣ်ဒၣ်တုၤမးမးလီၤ. ဆိကမိၣ်သးတဘၣ်နီတမံၤဘၣ်နီၤ, သနာ်က့စံၣ်လီၤန့ၣ် ဘီသိၣ်ဒုပှီၤဝဲအီၤန့ၣ်, ဘီသိၣ်ပှီၤလီၤပခးဝဲကျိန့ၣ်, သုခးကျိန့ၣ်သိၣ်ပှဲၤထံၣ်လဲၣ်ဘၣ်တံၢ်, ခးခံထံၣ်, ခးခံထံၣ်န့ၣ် ဘီသိၣ်ဒုဒီးဘၣ်တဲလၢဖုၣ်န့ၣ်နီၤ, မ့ၢ်စံၣ်ဝဲလဲၣ်စံၣ်ဖီလီၤလီၤမးနီၤ. ဖးသးက့ၤန့ၣ်ထံၣ်ယၤဝဲဘၣ်လံဒီး ကဘၣ်မ့ၢ်ဖဲကျိပိၢ်ထီၣ်ခံထံၣ်နီၤ ဖဲအနၢ်ဟူဝဲန့ၣ်လီၤ. ဖးသးဂ့ၤန့ၣ်နီၤ ထိလီၤခူလီၤန့ၣ်နီၤ လဲၤဃီၤဝဲလၢဖါတံၢ်ခံဂၤ, ဒီးဖိသၣ်ဖိဂၤသံတဂၤန့ၣ်အိၣ်န့ၣ်လီၤ. ပှၢ်တဘျီန့ၣ်နီၤ ဖးသးဂ့ၤန့ၣ် ပိာ်ထီၣ်ဝဲဖါတံၢ်ယၤခံန့ၣ်နၤဧၢ, လီၤဝဲတဂၤဒုးယီၤပၠးဒီးတၢ်ဘိၣ်တၢ်စၢၤနၤ လီၤဝဲတဂၤပၢပၠးဒီးအဖိခွါတဝဲ တဘျီန့ၣ်နီၤ က့ၤလီၤဘူးထီၣ် ဘူးထီၣ်ဘူးထီၣ်ဒီး တဝီကတီၢ်ထံလီၤန့ၣ်တဝဲ, ပှၢ်ဝဲဒူဖိတဝီသ့ၣ်တဖၣ်န့ၣ် ဂဲၤထၢၣ်မးကျီကျီကျါကျါနၤဧၢ, ဘၣ်နီၤနီၤအိၣ်လၢဃုာ်ပူၤသ့ၣ်ဝဲနီၤ ကကၠီၤထီၣ်ခိၣ်ထီမးနၤ, အံၤဟ့နၤဒိၣ်ဖုဖဲလီၤဒိၣ်ဖုနၤအံၤ, အပှၤတဲဘၣ်လီၤဘၣ်ဒိၣ်ဖုဧၢ နကွၢ်ကွၢ်တဘျီဘိတဝဲ, ဘၣ်နီၤနီၤအိၣ်ဘူးသ့ၣ်တဖၣ်န့ၣ်နီၤ ကွၢ်ဃီၤဝဲန့ၣ်နၤ အပှၤဖုမးဆၢဖုနၤဧၢ ဒုးမတၤလီၤဒိၣ်ဖုတၢ်န့ၣ် ဘီသိၣ်အံၣ်ဒီးဘီသိၣ်ကွးနၤဧၢ တၢ်သူတၢ်ဃၣ်အံၣ်ဝဲဒီး, အဝဲန့ၣ်ယၤ ဒိၣ်ဖုတဲတဘၣ်လီၤမးနီၤ, မနၤကဘီသိၣ်ဒီးဖျဲၣ်ဒီးဖျဲၣ် ကျ့ဒီးကျ့နၤဧၢ, ခးဒုတချုးဒီးယဲၢ်ဝဲနၤဧၢ သးဖိတဂၤသံတ့ၢ်ညီနၤ, ပှၢ်ပှၤဘၣ်နီၤနီၤန့ၣ်နီၤ ဟဲကွၢ်အိၣ်တနီၤဒီး ပိာ်ထီၣ်ခံနၤဧၢ ဒီဒူၣ်ဒီထီနီၤ, တဝီဒုးဘၣ်တဲနၤဒိၣ်ထီၣ်ကယီကယီဒီးယဲၢ်ဝဲ တဘျီန့ၣ်နၤ ပှၤမၤတဘၣ်လီၤယဲၢ်ဘၣ်နီၤ, ခဲန့ၣ်ဘၣ်ဃးလၢပကတဲမးနီၤ, ဒိၣ်ဖုဝံဝဲတၢ်ဘိၣ်တၢ်စၢၤတဂၤန့ၣ်, တဲထီၣ်ဝဲဒိၣ်ဖုလၢပၢဝဲအဖိခွါတဂၤန့ၣ်, ကဲဒိၣ်ဖုဧၢ, နဝဲဒၣ်ဒုးနက့ၤဆိပာ်စၢၤမးနီၤ, အဝဲခဲကိးမးဒီး ဟဲအိၣ်တကိးသးနၤဧၢ, တနၤညါဒုးကဆိသီဒီးပကတဲမးနီၤ နသးဖိခွါဖဲအံၤ, အုယၤအုယၤ မ့မ့ၢ်ဒ်န့ၣ်, သးက့ၤပာ်ကၠိကျိဖိဝၣ်ဖိတပာ်ဖိအီၤဒိၣ်ဖု တဘျီန့ၣ်နီၤ ပှၤတဂၤကၠီထီၣ်ဝဲဒီးကျိထီၣ်ဝဲတၢ်ဘိၣ်တၢ်စၢၤလီၤန့ၣ်နီၤ က့ၤဘျီဃီလၢဟံၣ်လီၤတဝဲ, တဘျီန့ၣ်နီၤ ဘၣ်ဃးလၢပှၤပုၢ်ဝဲၢ်သံနီၤ ဖိခွါသံတဂၤန့ၣ်, တဲထီၣ်ဝဲဘၣ်ဃးလၢနၤ, ဖးသးဂ့ၤန့ၣ်မးနီၤ, ကဲကဲကဲဖိဒိၣ် နၤဒုးက့ၤပိာ်ထံခံအီၤ ဘၣ်ကိၢ်ဘၣ်ဂီၤနီတမံၤတဂ့ၤ, တဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်နီၤ ကွၢ်ထံၣ်ဝဲနီၤ ဖးသးဂ့ၤတဂၤတဂၤတဂၤ, ဖးသးဂ့ၤန့ၣ်နီၤ ပှၤကစၢ်ဒုးမၤသးမဲာ်ဆှးဒီးယဲနၤဧၢ တဝီလၢဒ်လဲၣ်ခီလဲၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်ထံကွၢ်ဆးမးတၢ်, လီၤဂာ်တထံၣ်ဘၣ်ပှၤကညီနီတဘျီဘၣ်ဒ်န့ၣ်တဝဲ, ဖးသးဂ့ၤန့ၣ်က့ၤဘူးထီၣ် ဘူးထီၣ်ဒီးတၢ်ဖိအဟံၣ်လီၤန့ၣ်နီၤ အမါန့ၣ်အိၣ်လၢဟံၣ်ပူၤန့ၣ်နၤ, ဒီးဖျီၣ်ဖုပှၤ နဖိခွါဘၣ်မနုၤလီၤ, တဲဘၣ်ဝဲ မုၢ်ပှၢ်ဧၢ, ကတဲပၠးနၤမ့ၢ်ဘၣ်လီၤဘှံးလီၤတီၤလၢာ်လံနၤ, တဘျီန့ၣ်နီၤ က့ၤတုၤဘၣ်ဟံၣ်ပူၤလီၤဒီးထီၣ်ဝဲပကတဲမးနီၤ ဟံၣ်သၣ်လၢ်ဝဲန့ၣ်တဝဲ, ပာ်လီၤဝဲဒၣ်အဖိခွါန့ၣ်ဃဲဃဲဃဲနီၤ, ပှၢ်တဘျီန့ၣ် အမါန့ၣ်ကွၢ်လီၤလီၤန့ၣ်, ဒီးဖျီၣ်, ဒိၣ်အဝဲဒၣ်ပှၤဖုပှၢ် နဖိခွါတဂၤဒီး, လီၤဂာ်တၢ်ဖှီၣ်တၢ်အံၣ်အီၤတၢ်ကွၢ်တဘၢဘၢမတၤယ့ၢ်လီၤ, ပှၢ်ဘီသိၣ် ဘီသိၣ်, တဘျီန့ၣ်နီၤ စ့ပၠးဝဲတဲပၠးဝဲနီၤ တၢ်ကဲထီၣ်သးဒီးဖိခွါန့ၣ်တဝဲ, တတီဘၣ်တတီ, တဆီဘၣ်တဆီလီၤန့ၣ်နၤ လဲၤဃုခးအီၣ်တၢ်ဒီးတၢ်လီၢ်တၢ်ကျဲတီၢ်န့ၣ်ဒီး, တၢ်ပလီၢ်ပဒီတအိၣ်နၤတကုကယၤနဖိခွါလဲၣ်. အဝဲဒုး တမ့ၢ်သးတၢ်ကမၣ်လီၤယဲၢ်ဘၣ်နီၤ တဲပၠးဝဲတၢ်ကဲထီၣ်သးလၢကတၢၢ်ကတၢၢ်လီၤန့ၣ်နၤ. ဖးသးဂ့ၤန့ၣ်ဒီး တဲစၢၤဝဲဒၣ်ဖါတံၢ်တဂၤနီၤယ့ၢ် တဲဝဲဒ်လဲၣ်. အဝဲန့ၣ်လီၤ မုၢ်ဂၤနီၤ အနီၢ်ကီၢ်တမ့ၢ်ဖါတံၢ်တၢ်ကမၣ်လီၤယဲၢ်ဘၣ်. ဒ်သိးသးထံၣ်ထွဲန့ၣ် မနၤကဘီသိၣ်န့ၣ်န့ၣ်, လဲၤတုၤလၢသးအိၣ်န့ၣ်နီၤ လူၤနၢတၢ်န့ၣ်နၤဧၢ, သနာ်က့န့ၣ်နီၤ မ့ၢ်နထံၣ်သးဟီဒီးတဲတဘၣ်လီၤယဲၢ်ဘၣ်နၤ တကနၣ်ဃုာ်သးဘၣ်တဝဲ ဘၣ်နီၤနီၤန့ၣ် ကွၢ်ထံၣ်ဝဲဒၣ်ဖးသးဂ့ၤဒ်န့ၣ်လီၤနီၤ. တဘျီန့ၣ် ဘၣ်ဘၣ်တဲလၢအဖုၣ်န့ၣ်နီၤ တၢ်တနၤန့ၣ်နၤဧၢတဝဲ, ပှၤစိာ်သီလံနီၤ ဒိးသ့ၣ်ဖီမ့ၤနၤဧၢ, တၢ်ဖုပှၢ်န့ၣ်ဘၣ်တဲနီၤ တမူတကိးဒီးအါထီၣ်ယဲၢ်တဝဲ, အံၤအုၣ်ထါနီၤ ပှၤကညီလၢခံလၢညါဒုးသ့ၣ်ညါတၢ်လီၤ. မ့ၢ်ဘၣ်ပှၤစိာ်သီမ့ၢ်ဂ့ၤနီၤ အီၣ်မူးအီၣ်ပှဲၤဒုး, အိၣ်ဝဲအံၤအုၣ်ထါသ့ၣ်တဖၣ်လီၤမးနီၤ. ပှၢ်တဘျီန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢတဝဲ, ထ ထွံၣ်န့ၣ်အိၣ်ယူၤထီၣ်လံတဲဝဲ, ထွံၣ်န့ၣ်အိၣ်ယူၤထီၣ်မ့ၢ်ခံထံၣ်ဧါ သၢထံၣ်ဧါဒီးယ့ၣ်တဲဝဲ, ပှၤတဘျီန့ၣ်နၤ ဘၣ်တဲလၢဖုၣ်န့ၣ်တဲဝဲ, ပှၤဒူဖိတဝီသ့ၣ်တဖၣ်နၤဧၢ ကနၣ်ထံတၢ်တဂၤတဂၤ, သံကွၢ်သံဒိးထီၣ်သးနၤ, ပှၤတမ့ၢ်ဘၣ်နၤ, ဘၣ်နီၢ်နီၢ်ဒိၣ်ဖု, နဒိးကွၢ်နၢ်ဒ် ထွံၣ်အိၣ်ယူၤဂၤလီၤဂာ်ဒီး လီၤတိၢ်လီၤဆီဘၣ်သးဒီးယ့ၣ်နၤ, ဒီးဝဲအနၢ်န့ၣ် ကနၣ်ထံတၢ်တဂၤတဂၤနီၤ, ဘၣ်နီၢ်နီၢ်န့ၣ်တဲဝဲ, အပှၤအဝဲဒၣ်တၢ်တဂ့ၤတဝါကနုာ်လီၤတဝီမံၤမံၤဧါဒီးတဲတဘၣ်လီၤယ့ၣ်ဘၣ်နၤဧၢ, တဘျီန့ၣ်နီၤ ဝဲကွၢ်ထံဝဲဖးသးက့ၤနၤန့ၣ် ဖးသးက့ၤဆ့ၣ်နီၤဝဲနီၤ, ဖဲပကတဲဘၣ်နၤ ဖါတံၢ်ဖဲဟးက့ၤပုၢ်ကဖိခွါနၤကပၤန့ၣ်ဝဲ တဘျီန့ၣ်နီၤ ဖးသးက့ၤနၤ ဖါတံၢ်ဟ့ၣ်လီၤတခွဲးနီၤ တမၤဘၣ် ဖးသးက့ၤန့ၣ်, အိၣ်ဒ်န့ၣ်လီၤနီၤ ဒ်သိးသူၣ်ဖှံသးဖှံ, ပှၤဘၣ်နီၢ်နီၢ်ပကတဲဘၣ်နီၤ, တအီတၢ်ဘၣ်နာ်က့သ့ၣ်ဖဲ ပှၤကပၤနီၤ သူၣ်ဖှံသးဖှံဃုာ်ဒီးပှၤကညီနာ်က့သံလီၤတဝဲ, ဖးသးက့ၤန့ၣ် ပှၤကညီဒ်န့ၣ်တကလုာ်န့ၣ်မ့ၢ်နီၤ ပှၤတဘျီန့ၣ်နီၤ ဒိၣ်ဖုလၢအကျါတဂၤနၤ ခွဲးတံၢ်ဝဲဒၣ်ဘၣ်ဃးလၢအဒိၣ်ဖုန့ၣ်, အပှၤတမ့ၢ်ဘၣ်အံၤ, ဒီးပှၤတမှံၤတပျီတဂၤဒီးနုာ်လီၤဒီး ဟးလီၤခီဒီးထွံၣ်အိၣ်ယူၤဘၢဘၢအံၤ, ဘၣ်ကီတၢ်ယိၤတၢ်ပျဲၤတၢ်ဝံတၢ်နါဒီးတဲတဘၣ်ဘၣ်နၤဧၢ, ပှၤတဘျီန့ၣ်နီၤ ခဲန့ၣ်နၤဧၢ, မၤသးလၢပှၤသံတဂၤန့ၣ်နီၤ, ကသါသီၣ်ထီၣ်လံတဲဝဲ, ကသါသီၣ်ထီၣ်တဖျါဖိနၤဧၢ, ပှၤမၤသးလၢအပၢ်န့ၣ်နီၤ ခိၣ်စိနၢ်စိလီၤယ့ၣ် ပှၤဒီးအီသံးသးဘၣ်ဖှီၣ်မူဒိၣ်လၢဒ်န့ၣ်တဲဝဲ, တမ့ၢ်ဘၣ်ဒိၣ်ဖုဧၢ, နကွၢ်ကွၢ်နဖိခွါတဂၤန့ၣ်, လီၤဂာ်အကသါလဲၣ်တဲဝဲ, တဘျီန့ၣ် ကကွၢ်ဃီၤကၠိလီၤအဖိခွါနီၤ ခဲန့ၣ်မံနီၤဝဲအလီၢ်န့ၣ်တဲဝဲ, ဒီးပှၤသံသံဒီးသါဒီးယလဲၣ်, တမ့ၢ်ဘၣ်တမ့ၢ်ဘၣ် အိၣ်ခိးအိၣ်ခိး, ကဲကဲ တဘၣ်လိၣ်ဘိလီၤသံးဘၣ်နီၤ ကနၣ်ဝဲဒံး, တၢ်မၤသးဘိးထီၣ်ဖီဖီမုၢ်နကွၢ်နၢ်လီၤဒီးပှၤက့ၤလီၤဆှးနီၤဒီးယ့ၣ်တဲဝဲ တဘျီန့ၣ် ဖးသးက့ၤနၤ ကွၢ်စူၣ်ဝဲဃဲဃဲလီၤန့ၣ်တဲဝဲ, အတၢ်န့ၣ်မၤသးတၢ်ကသါသီၣ်နၤဧၢ, အပှၤတမ့ၢ်ဘၣ်နၤ ဖါတံၢ်နဖိခွါလီၤကသါသီၣ်, သးနၢ်ဟူအံၤသးတမိၢ်ဘၣ်တဲဝဲ, အပှၤတမ့ၢ်ဘၣ်ဒိၣ်ဖု, နက့ၤအိးထီၣ်ကွၢ်နဖိခွါနၤဧၢ, အယၣ်ဖဲနကးဘီဘ့ၣ်ဒ်နၤဧၢ, လီၤဂာ်ကသါန့ၣ်တဲဝဲ ပှၢ်တဘျီဒီးအမါန့ၣ်လၢဒီးကိးပူၤန့ၣ်နီၤ ဟဲထီၣ်ဝဲကၠိငီကၠိငီနၤ, အၢ လီၤဂာ်သးဖိခွါကသါသီၣ်တဲဝဲ, အပှၢ်တဘျီန့ၣ်နၤ ကနၣ်ထံအီၣ်တဂၤတဂၤ, လဲၤအုၣ်ထီၣ်တဘူၣ်နီတဂၤဘၣ်တဲဝဲ, ပှၢ်ပှၤမၢလီၤအမိၢ်အမိၢ်လဲၤအုၣ်တဘူၣ်နီၤ ပှၤမၢလီၤဖါတံၢ်န့ၣ် ပၢ်ဒီးလဲၤအုၣ်ထီၣ်တဘူၣ်လီၤက့ဘၣ်, ပှၢ်ဖးသးက့ၤနၤဝံၤဘၣ်ဒီးထၢမူးနီၢ်လီၤန့ၣ်, ကဲကဲကဲ မ့မ့ၢ်ဒ်န့ၣ်နီၤ သးကလဲၤအီၣ်ကွၢ်တဘျီဝဲတဲဝဲ ဖးသးက့ၤန့ၣ်နီၤ ထိၣ်လီၤကိၢ်ဖဲဖိသၣ်နီၤဘၣ်ဒိနၤန့ၣ်တဲဝဲ, လၢအုၣ်ထီၣ်ဝဲအမဲာ်သၣ်ဖဲပှၤကးဘၢအီၤတယၣ်ဘ့ၣ်ဘျီန့ၣ်တဲဝဲ, ပှၢ်စုခံခီန့ၣ်နီၤ ကဲဝဲဒၣ်ဖးသးက့ၤကွၢ်န့ၣ်ညါကလၤနၤဧၢ, ဟဲ, လီၤဘဲအီၣ်တၢ်ကမါ, လီၤဘဲအီၣ်တၢ်ကမါနၤ, ပှၢ်ဖးသးက့ၤန့ၣ်ကွၢ်လီၤဧၢ မဲာ်သၣ်မၤဂီၤအိၣ်တဲဝဲ, ဟ့ ဖါတံၢ်ဧၢ နဖိခွါဒုးတၢ်ယိၤတၢ်ပျဲၤတၢ်ဝံတၢ်နါဒၢးလံကဲထီၣ်လီၤနၤ, ပှၢ်တဘျီန့ၣ်ပျံၤတၢ်ဖုးတၢ်သ့ၣ်တဖၣ်န့ၣ် ညိလီၤဘၣ်ကီးလၢဒ်ကၠီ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 နၤဧၢ, ဒီးထွံၣ်အိၣ်ယူၤနၤဧၢ, ဒီးကလံၤအိၣ်ယၤအိၣ်တၢ် ပှၢ်တဘျီန့ၣ်နီၤ အပၢ်န့ၣ်ကွၢ်ဃီၤနၤဧၢ, ဟ့ ဖိခွါဖျီ နသံလံဒီးနကဲထီၣ်ပှၤတမှံၤတပျီကီးလီၤကလဲၣ်နၤ, သံဝဲလဲၣ်, ကဘၣ်ကဲလီၤဒီး, ပှၤဝဲပှၤတဂ့ၤပှၤတဝါဘၣ်နၤဧၢ, နုာ်လီၤတဝီပူၤန့ၣ်သ့ၣ်ညါဒီး, ပှၢ်မိၢ်ဒီးအပၢ်န့ၣ်နီၤ ကွၢ်ဃီၤသးမဲာ်ယၤကီယၤကီယၤကီနၤ, နတသံလီၤယလဲၣ်ဖိခွါ နလီၤဘျဲးဒီတဂၤလံဒီးတသံဘၣ်ဒုးအိၣ်သ့ဝဲလဲၣ်နၤ, ပှၢ်တဘျီဖးသးက့ၤန့ၣ်နီၤ သ့ၣ်ညါဝဲလံ, အဝဲနီၤ ကဘၣ်မၤလီၤတမၤတညီဘၣ်နၤ တဘျီန့ၣ်ဖးသးက့ၤန့ၣ်နီၤ ဖီၣ်တံၢ်ဃာ်ဝဲဖဲအယီၢ်ဒ်န့ၣ်တဲဝဲ, ဖးသးက့ၤန့ၣ် ပဒိးပဒ့ၣ်အီၣ်တၢ်တဖျါဖိလီၤနၤ, ပှၢ်တဘျီန့ၣ်လီၤဂာ်လၢပကတဲမးနီၤ တၢ်သူသူဖဲလိၤန့ၣ်တဲဝဲ, ဟးထီၣ်ဝဲတဂၤနီၤ, ပှၢ်ခိၣ်ဖုရူနၢ်ဖးရါနၤဧၢ, တဘျီဖးသးက့ၤထုးထီၣ်ထၢၣ်ပူၤတဲဝဲ, တဝံၤအီၤဒီးပျံၤန့ၣ် ဖီကလါနၤဧၢ, ပျံၤန့ၣ်ဘံဘူၣ်ဖဲအခီၣ်ဒံလီၤန့ၣ်နၤ တၢ်တဒုလီၤဃ့ၢ်မးပြူ ပှၤဒူဖိတဝီအိၣ်ထံၣ်မးဒီးတဝီန့ၣ်နၤ ကိးပူၤအီၣ်မးယုၢ်လီၤနၤဧၢ, ဒီးကလီၤကလီ တၢ်တဒုအိၣ်လၢဖိသၣ်ဝဲဂၤလိၤနၤဧၢ, ကဘၣ်မ့ၢ်တၢ်ဝံတၢ်နါလီၤတံၢ်လံနၤ, ထွံၣ်အိၣ်ယူၤဒုးတကတၢၢ်တကတၢၢ်န့ၣ်ဝဲနၤဧၢတဲဝဲ တဘျီန့ၣ်နီၤ ဖးသးက့ၤတဲဝဲ ကဲမုၢ်ဂၤဧၢဖါတံၢ်, ဟဲအံၤဟဲက့ၤ ဟဲက့ၤ ဟဲက့ၤကးဘၢက့ၤနဖိခွါအံၤဒီး သးကွၢ်ကျဲၤကတၢၢ်ဒ်နၤ, တဘျီန့ၣ်ဖးသးက့ၤန့ၣ် ညီလီၤမးဆီကလါနၤ, တဘျီန့ၣ်နီၤ မၤထီၣ်တၢ်သ့တၢ်ဘၣ်လီၤန့ၣ်နီၤ, ဖီၣ်တံၢ်ဃာ်ဝဲတၢ်န့ၣ်အဃိသတးန့ၣ် ဆီကလါနၤ, ပှၢ်ထိၣ်ကဖးသးကမဲာ်အီၣ်တၢ်တဖျါဖိလီၤန့ၣ်တဲဝဲ တၢ်ဒုးန့ၣ်ကိးပသူထီၣ်လံနီၤ, ကလူၢ်န့ၣ်သီၣ်မးခံကထၢသၢကထၢ ခံကထၢသၢကထၢနၤဧၢ, ဖုလံၤဧၢ, ပျၢ်ဖု ပျၢ်ဖု, ကိၢ်လိာ်ကိၢ်လီၢ်ခိၣ်သၣ်ဃံအ့ၣ်ကၠိနၤဧၢ, ခိၣ်သၣ်ဃံဆါလၢာ်လံဖုလံၤဧၢ, ပှၢ်ဖးသးက့ၤန့ၣ်ကွၢ်လီၤနၤ ပျၢ်နၤဝဲလဲၣ်, နတၢ်တဂ့ၤတဝါလၢဃၢဝဲန့ၣ်အိၣ်လၢပှၤသိလၢဧၢ, အိၣ်လၢပှၤလိၤဒီးနဟဲထီၣ်လၢပှၤလိၤစ့လၢမၤသးထံၣ်ဘၣ်နၤ, ဖးသးက့ၤန့ၣ် ရီရီရီတဖျါဖိနၤဧၢ, ပျၢ် ပျၢ်ဖု ပျၢ်ဖုနၤ, ပျၢ်နၤဝဲလဲၣ် ကဘၣ်မၤလီၤမၢ်က့ၤနၤလီၤ. ပျၢ်ဖု ဖုကဘၣ်က့ၤကွၢ်ထွဲဒၣ်ဖိလံဒ့ ဖဲတၢ်လီၢ်တၢ်ကျဲတီၤန့ၣ်နၤဧၢ. သးအိၣ်န့ၣ်သးအိၣ်ဖဲတၢ်လီၢ်တၢ်ကျဲတီၤနီၤ ဖဲဖိသၣ်နၤ ဘီသိၣ်အ့ၣ်ဘီသိၣ်ကွၢ်အီၤန့ၣ် ဖုန့ၣ်ဒီးကိးလၢအိၣ်ဖဲန့ၣ်နီၤ အီၣ်ဘၣ်တၢ်တဘျဲ အီၣ်ဘၣ်တၢ်တဘျဲ ကဘၣ်လုၢ်အီၣ်ဒံၣ်လုၢ်အီၣ်ဖိနၤဧၢ. သနာ်က့န့ၣ် ဖုနုာ်လီၤလၢပှၤတဂၤအလိၤန့ၣ် ဆိကမိၣ်သးလၢဟံၣ်ဖျၢၣ်အပူၤနီၤ ပှၤတၢ်သံတၢ်ဘၣ်တအိၣ်နီတဂၤဘၣ်. ဆိကမိၣ်သးဃ့အီၣ်ကွၢ်တၢ်အီၣ်တၢ်အီ ကလုၢ်အီၣ်သးဖိသးလံၤနၤဧၢ. မၤတန့ၢ်ဘၣ်နၤဖုလံၤ နတၢ်စိတၢ်ကမီၤဆိကမိၣ်မးနၤ ပှၤတဘျီန့ၣ်နီၤ ဖးသးဂ့ၤန့ၣ်နၤ အရိရိတဖျၢၣ်ဖိနၤဧၢ, ပှၤလီၤဂာ်ဒီးတဲတၢ်တကဲဘၣ်နၤဧၢ. ဖုလံၤဧၢ ပျၢ်ဖု နမ့ၢ်တပျၢ်ဖုအဒုး သးဖိသးလံၤအိၣ်လၢလီၢ်ခံဒုးကလီၤဒိနၤ. တဘျီဖးသးဂ့ၤသံကွၢ်သံဒီးထီၣ်အမံၤန့ၣ်နၤဧၢ. ကဲ တဲပျးကွၢ်တပျၢ်ဖိ, နမံၤဘၣ်မတၤတဂၤလဲၣ်နၤ. သးဝဲအံၤ ဘၣ်တၢ်ကိးမံၤလၢ ဖုသူမဲ, ဖုသူမဲတဲဝဲ. ဝ့ၢ်တုၤလၢပှၤနၢ်ဟူထီၣ်ဝဲဖုသူမဲလီၤန့ၣ်နၤ အိၣ်ပှၤကိးမး ဒီးယလီၤလီၤ ဖုသူမဲသံဖးယံာ်လံဒီး ပှၤတဘျီန့ၣ်နီၤ ဖးသးဂ့ၤ ကွၢ်ဃီၤဝဲလၢ ဖိသၣ်သံအနၤမိၢ်ပၢ်နၤဧၢ, ကဲ မုၢ်ဂၤဖါတံၢ်, ဖုသူမဲန့ၣ်သုသ့ၣ်ညါဂၤတၢ်, အပှၤသ့ၣ်ညါဝဲယၤနၤဖိဒိၣ်, ဖုသူမဲဒီးသံတ့ၢ်အနံၣ်အလါဖးယံာ်လံ ပှၤကညီလီၤဒီးကၠိခံကၠိလံဒီး, ဒီးတသံဒီးတကတၢၢ်ထီၣ်တယၤတဘၣ်လဲၣ်နၤ. ပှၤတဘျီန့ၣ်နီၤ ဖုသူမဲတဲဝဲ ပျၢ်သးဖုလံၤ, ဖုဝဲန့ၣ်အိၣ်ဖဲလီၤမးနီၤ, သံနာ်က့န့ၣ် လဲၤတဘၣ်က့ၤတဘၣ်အီၤမးနီၤ ကဘၣ်အိၣ်ဖဲတၢ်လီၢ်တၢ်ကျဲတီၤလီၤ. ခဲန့ၣ်နီၤ တဲပျးဝဲနၤ တတီၤတတီၤနီၤ, တၢ်လၢဖုသူမဲန့ၣ်နီၤ, အိၣ်ဖဲတၢ်လီၢ်တၢ်ကျဲတီၤန့ၣ်နီၤ သံဝဲဒီဒၢးဒ်န့ၣ်, ပှၤကညီလၢညါနီၤ တၢ်သၣ်ဝံၤလီၤဒိအိၣ်မးနီၤ, သနာ်က့န့ၣ် ဘၣ်နီၤနီၤနီၤ အိၣ်ဖဲတဝီသူၣ်အီၣ်တၢ်ဖျးအီၣ်တၢ်မဲအလီၢ်န့ၣ် ကပံာ်အီၣ်တၢ်လီၢ်တၢ်ကျဲအဂၤနာ်က့န့ၣ်နီၤ ဘၣ်နီၤနီၤ လဲၤတကုာ်နီၤ ဒ်သိးဃုအီၣ်ဃုအီတၢ်တဘၣ်ဘၣ်, ဘၣ်နီၤနီၤလီၤဒိသံဒီဒၢးလၢကျဲတီၤလိၤ, ဒ်သိးပှၢ်မုၢ်သီထိဒီးအိၣ်ဒီးက့ၤတဲဝဲ. ဖုသူမဲနီၤ တဲပျးဝဲတတီၤတတီၤတတီၤလီၤန့ၣ်နီၤ, ခဲန့ၣ်နၤ ဖးသးဂ့ၤန့ၣ်နၤ ကျဲၤကျါခိၣ်ကျဲၤကျဲၤ, ကဲဖု နကဲဒၣ်တၢ်ဝံတၢ်ကလၤလီၤမးနီၤ နကဲဒၣ်ပျုၤမ့ၢ်နၢ်စၢၤလီၤ. အဝဲမၤတဘၣ်ဘၣ်လၢခံန့ၣ် မၤဆိမၤဆါဝဲဒူဖိတဝီယါတဂ့ၤ, သးကပျၢ်နၤလီၤဖုဧၢ. အပှၤဖုလံၤ တၢ်ဘျုးတၢ်ဖှိၣ်လီၤ, တၢ်ဘျုးတၢ်ဖှိၣ်လီၤနီၤ. တဘျီန့ၣ်ဒီး ဘၣ်ဃးလၢဖးသးဂ့ၤန့ၣ် ပျၢ်က့ၤဝဲနီၤ တၢ်ဝံတၢ်ကလၤဖုသူမဲတဂၤဘျီန့ၣ်တဲဝဲ. ဖုသူမဲန့ၣ်ဒီး ခဲန့ၣ် က့ၤထီၣ်ဝဲလၢအကစၢ်တၢ်လီၢ်တၢ်ကျဲလီၤဒီး ထွံၣ်အူယူၤဒီးတအိၣ်ဒီးယ့ၢ်လၢၤဘၣ်တဲဝဲ. ဒ်သိးကလံၤအူထီၣ်ကဖီ ကဖီဖီနာ်က့သ့ၣ်န့ၣ် တအိၣ်ဒီးယ့ၢ်လၢၤဘၣ်တဲဝဲ. ပှၤတဘျီန့ၣ်နီၤ ပှၤဒူဖိတဝီနၤ သ့ၣ်ညါဝဲလၢ ဖးသးဂ့ၤဒုး တမ့ၢ်ပှၤကလီကလၤဘၣ်နၤဧၢ, မ့ၢ်ဝဲသရၣ်ဖးဒိၣ်ဒီတဂၤယါနၤ, အဝဲဒုးအါကွၢ်ထါသ့လီၤနၤဧၢ. တဘျီန့ၣ်လၢပှၤပျံၤတၢ်ဖုးတၢ်နီၤ သ့သ့ၣ်တဖၣ်န့ၣ်တဲဝဲ, သုးဘိသးကယီကယီကယီနီၤ ကွၢ်ထံၣ်ဝဲဖးသးဂ့ၤတဂၤတဂၤတဂၤနၤ. တဘျီန့ၣ် ဖးသးဂ့ၤန့ၣ် က့ၤထီၣ်ဝဲလၢဖိသၣ်ဟံၣ်ပူၤန့ၣ်ဃဲဃဲနၤ, ဆ့ၣ်နီၤဘျီန့ၣ်နၤ, ကဲ ဖါတံၢ်တဲပျးဝဲဘျးဖိ, အပူၤကွံာ်လၢညါနီၤ ဖဲဖုသူမဲအစိၤန့ၣ်, ဒ်သိးတၢ်သၣ်ဝံၤလီၤဒိဒီးအိၣ်ထီၣ်က့ၤဧါဒီး, အပှၤတၢ်သၣ်ဝံၤလီၤဒိအိၣ်ထီၣ်ဝဲယၤဖိဒိၣ်, ဖဲဖုသူမဲအစိၤန့ၣ်, ပှၤသူၣ်အီၣ်ဘုသူၣ်အီၣ်ဟုတမဲ, ဘၣ်အီၣ်ဝဲတၢ်ကပီၤ အီၣ်တၢ်ကပီၤနာ်က့သ့ၣ်န့ၣ်, တုၤလၢဟုဘ့ၣ်ဟုသးတအိၣ်ဘၣ်လီၤန့ၣ် ဃုအီၣ်ဃုအီတၢ်ဒီးကၤထီၣ်က့ၤ ဘၣ်နီၤနီၤတဝီဖျၢၣ်အပူၤကွံာ်လၢညါန့ၣ်နီၤ, အိၣ်ထူလံၤဘၣ်ဃးလၢတၢ်အီၣ်တၢ်အီဘၣ်နီၤနီၤ ပာ်ခူသူၣ်ဝဲတနီၤ, ဘၣ်နီၤနီၤလၢပကတဲမးနီၤ တၢ်အီၣ်တၢ်အီစးသ့ၣ်တဖၣ်န့ၣ်, ပျီဝ့ၢ်ပျီဝီၤလၢတဝီဂၤအိၣ်ထီၣ်က့ၤ, ဘၣ်နီၤနီၤနီၤ ဒ်သိးဖုသူမဲတဲန့ၣ်, ဘၣ်နီၤနီၤနီၤ သူၣ်ဝံၤလီၤဒိဒီးအိၣ်ထီၣ်က့ၤ သံလၢကျဲတီၤလိၤအိၣ်လီၤ. ပှၤတဘျီန့ၣ်နီၤ ဘၣ်ဃးလၢဖးသးဂ့ၤနၤ ကနၣ်ထံတၢ်ယၢ်ခီ ယၢ်ခီ ယၢ်ခီ, အၢယၤအၢယၤ မ့ၢ်ဒ်န့ၣ်မၤတဘၣ်လီၤယဲဘၣ်, အဝဲဒီးက့ၤလၢကစၢ်လီၢ်ကစၢ်ကျဲလံ, မ့ၢ်လၢမၤပံၤပိာ်ဝဲဒူဖိတဝီဖိတဘူၣ်လီၤနၤ. ပှၤတဘျီန့ၣ်နီၤ ခိၣ်တိခါဖဲ ဖုသူမဲဒၢးဝဲနီၤ တၢ်ဖိသၣ်ဖိသံယၤဆၢကတီၢ်န့ၣ်တဲဝဲ, ပှၤဒီဒူၣ်ဒီထၢနၤဧၢ ပှၤဒီဒူၣ်ဝဲလဲၣ်နီၤ, ဒ်သိးနၤညိလီၤညါညိလီၤနၤဧၢ ပျံၤတၢ်ဒ်န့ၣ်တဲဝဲ. တုၤလၢပကတဲမးနီၤ သ့ၣ်ညါက့ၤတၢ်လီၤတံၢ်လီၤဆဲးနၤဧၢ ဘၣ်ဃးလၢဖးသးဂ့ၤန့ၣ်, ပှၤဆိကမိၣ်လၢသရၣ်ဖးဒိၣ်နီၤ ကဲဒၣ်သရၣ်ဖးဒိၣ်တဂၤဒီးယလီၤမးနီၤ. တဘျီန့ၣ်နၤ ပှၤသံလီၤန့ၣ် အပူၤန့ၣ်ပှဲၤပှဲၤနၤဧၢ, ဟဲတဲမုာ်တၢ်ဒီးဖးသးဂ့ၤအိၣ်တနီၤနီၤ, ဒ်သိးပတြၢၤဝဲဒၣ်ဖးသးဂ့ၤအိၣ်တနီၤဒီး ဖးသးဂ့ၤန့ၣ်တဲထီၣ်ဝဲဒၣ်က့ၤ ဘၣ်ကိၢ်ဘၣ်ဂီၤတဂ့ၤ မုၢ်ဂၤဖါတံၢ်ဒ့, ဖဲအသံသံဒီးယလီၤမးနီၤ, သနာ်က့မ့ၢ်လၢအဒိၣ်အထီဒုးမၤတန့ၢ်လီၤယဲဘၣ် အဝဲမၤတဘၣ်လီၤယဲဘၣ်. စးထီၣ်ဖဲန့ၣ်နီၤ ပှၤစိာ်သီဝါထီၣ်က့ၤဝဲမုၢ်လီၤန့ၣ်နီၤ, တုၤလၢမုၢ်ဆ့ၣ်ဝီလီၤ ပှၤဘုၣ်အီၣ်ဘုၣ်အီမ့ၤဖိထံဖိနီၤ, ခဲန့ၣ်ပှၤယီၤထီၣ်ဝဲတၢ်ဖိသၣ်ဖိလၢတဝီကတီၢ်ထံးန့ၣ် ခူၣ်ဘံၣ်ခူၣ်ဘၢလီၤဝဲနီၤ, ပှၤကိးန့ၢ်ပှၤသူၣ်က့သးပှၢ်လၢအီၣ်န့ၢ်ပှၤသံမ့ၤသ့ၣ်တဖၣ်န့ၣ်, ဒ်သိးလုၢ်ထီၣ်ဝဲနီၤ ဒ်သိးပကတဲဘၣ်နၤ သ့ၣ်ခိၣ်ဆၢၣ်ဝါခိၣ်ဆၢၣ်နီၤ ဒ်သိးမိၢ်လုၢ်ပၢ်လၢအိၣ်ဝဲသိးလၢခံတပျၢၤန့ၣ်မ့ၢ်နီၤ. တဘျီန့ၣ် တၢ်တနံၤန့ၣ်နီၤ ဝံၤဝဲတဲဝဲလီၤ တဲဝဲ တုၤလၢမုၢ်ဆ့ၣ်ဝီတနံၤလီၤနၤ ဖးသးဂ့ၤကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ကဲ ကဲ ဖါတံၢ်ဧၢ အဝဲဒီးဝံၤဝဲတဲဝဲလံ သးတၢ်လဲၤတၢ်က့ၤတကတၢၢ်ဒံးဘၣ်နၤ. ပှၢ်တဘျီန့ၣ်နီၤ ဖါတံၢ်တဂၤခံဂၤနၤဧၢ ခွဲးတံၢ်ဝဲဘၣ်ဃးလၢပှၤသံတဂၤန့ၣ်အပၢ်န့ၣ် ကဲ ကဲ ဒိၣ်ဖု တဲပျးဖိဒိၣ်ခွါတဂၤတဘျီဖိ အတၢ်သ့တၢ်ဘၣ်ဒုးမုာ်နီၢ်လီၤ ကတိၢ်နီၣ်သးဒီး ပကတဲဘၣ်နီၤ ဘီသိၣ်ဂီၤဒီးတဲတဘၣ်လီၤယဲၢ်ဘၣ်နၤ. ပှၢ်တဘျီန့ၣ် ဖါတံၢ်ဂၤနၤ ခွဲးတံၢ်ဝဲဒၣ် ဖးသးဂ့ၤနၤ ကဲဖိဒိၣ်ဧၢ လၢနထံၣ်တံၤသီသီနီၤ မဟါတဟါကန့ၣ် သနာ်က့န့ၣ် ဖါတံၢ်တဲပျးန့ၣ်ဝဲ လီၤတၢ်လၢတဝီဆၢလၢ် တဝီဒိၣ်ထီၣ်အိၣ်တဖျၢၣ်, တဝီဒိၣ်ထီၣ်တဖျၢၣ်န့ၣ် အိၣ်ဒီးပကတဲဘၣ်နီၤ သရၣ်အၢသံလိၢ်သံတဂၤ အိၣ်ဒီးတၢ်သ့တၢ်ဘၣ်ဒီးယ့ၢ်ဖိဒိၣ်ဧၢ, ဘၣ်တၢ်ကိးမံၤလၢ ဘီသိၣ်ဂီၤ ဘီသိၣ်ဂီၤနီၤ, ဖဲတဝီဖျၢၣ်န့ၣ်ပူၤန့ၣ် အဝဲန့ၣ်ဒိၣ်စိကတၢၢ်လီၤမ့ၢ်နီၤ. ဒိၣ်စိမ့ၢ်ဂ့ၤ တဒိၣ်စိမ့ၢ်ဂ့ၤ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ, ပဝဲပမၤတၢ်ဂ့ၤပလဲၤလၢတၢ်ဂ့ၤတၢ်ဝါကျဲလီၤမ့ၢ်နီၤ. ကဲဖါတံၢ် တဲနမံၤဘၣ်နမံၤ စံးဘျုးစံးဖှိၣ်ဒိၣ်မးနီၤ, လၢနတူၢ်လိာ်ခီဆၢယၤလၢနဒူနတဝီအံၤ, ပှၤဖိဒိၣ်ဧၢ နမ့ၢ်ဟဲက့ၤထီၣ်ဒုး ဟဲက့ၤအိၣ်သကိးဖါတံၢ်ယီၤ, ယၤ ယၤ မ့ၢ်ဟဲက့ၤထီၣ်ဒုး ကဟဲက့ၤအိၣ်သကိးဒီးပှၤတၢၢ်လီၤဖါတံၢ်တဲဝဲ. တဘျီန့ၣ်နီၤ ဖးသးဂ့ၤန့ၣ်နၤ ဝံၤထီၣ်ဝဲဒီးထီၣ်မီၤဘျီန့ၣ် လီၤတၢ်လၢတဝီလၢ်ခီလီၤ. တဘျီန့ၣ်နီၤ ဖးသးဂ့ၤန့ၣ် ဖျိတဲဝဲ ဖျိ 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 ဖျိနၤ, ထီၣ်တလူၢ်လီၤတကွၢ်ဒၣ်ဧၢနၤ, သံဒိၣ်ပှၢ်ဒိၣ်လဲၤလဲၤနၤဧၢ ထံၣ်ဒူထံၣ်တဝီနီတဖျၢၣ်ဘၣ်တဲဝဲ. တဝီအံၤမ့ၢ်ဘၢၣ်စၢၤဘၣ်လီၤတၢ်လၢလၢ်ခီတပၤဒီးတဲတဘၣ်ဘၣ်နၤဧၢ. ခဲန့ၣ်ဖးသးဂ့ၤဆိကမိၣ် ဘၣ်ဒီးဒုးကဘၣ်ယံာ်တယဲၢ်မးနၤ. တဘျီန့ၣ်ကစၢ်န့ၣ်စဲးလဲၤဒီးလီၤနီၤ. တဘျီန့ၣ်လဲၤလဲၤနၤ ကွၢ်ကၠိလၢအယံၤန့ၣ်ဝဲ, ဘၣ်ထီၣ်ဝဲတၢ်လူၢ်တလူၢ်န့ၣ်နၤ ဖးထီပူၤညါတဲဝဲ. တဘျီန့ၣ်နီၤ ဖးသးဂ့ၤန့ၣ် ထီၣ်ဝဲတၢ်လူၢ်တလူၢ်န့ၣ်နီၤ ပျိခိၣ်န့ၣ်နၤဧၢ, ထီၣ်တလူၢ်နၤလၢတၢ်လူၢ်ဒီခိၣ်န့ၣ်နၤ, ကွၢ်ကၠိလီၤတၢ်တဖျၢၣ်ဖိလီၤနၤဧၢ, ထံၣ်ဝဲတဝီဖျၢၣ်တဲဝဲ. တဝီလၢဒုးမ့ၢ်လဲၤဒုးမၤသးမုာ်ဒုးဘၣ်လီၤကယီကယီ, နာ်က့ကွၢ်က့ၤဝဲလၢလီၢ်ခံန့ၣ်နီၤ တဝီဖျၢၣ်အံၤဒီး တဝီမုၢ်ထီၣ်တဖျၢၣ်န့ၣ် ဘၢၣ်စၢၤဒုးအိၣ်ပှၢ်ဖးဒိၣ်ဒီးတၢ်လူၢ်ဘျၢလူၢ်ညါနၤဧၢ. ဒ်သိးဖါတံၢ်တဂၤတဲဒုးဘၣ်ဒီးကမ့ၢ်တဝီဖျၢၣ်လီၤနီၤ အဝဲမၤတဘၣ်ဘၣ်. တဘျီန့ၣ်နီၤ လီၤလီၤ တဲဝဲလီၤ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 နၤ, တုၤဝဲတၢ်လူၢ်တလူၢ်န့ၣ်ခီၣ်ထံးလီၤန့ၣ် စဲးလဲၤဝဲတကုာ်တဲဝဲ. စဲးလဲၤဝဲတကုာ်လီၤန့ၣ်နၤ ပှၤကျဲအိၣ်သးဒီးလ့ကျိၤတဲဝဲပျီဒုးနီၤ, ကွၢ်ဝဲန့ၣ်ကျီၢ်ခီၣ်လီၢ်ပနၢ်ခီၣ်လီၢ်နီၤ, ဒ်သိးတၢ်ဖိတၢ်လံၤပှၤကညီခီၣ်လီၢ်တအိၣ်လီၤတဲဝဲ. ကပိာ်ထီၣ်ကွၢ်တၢ်တဘိလိၤလိၤဒ်နၤ, ဖးသးဂ့ၤနီၤနုာ်လီၤဝဲကျဲဘၣ်ဒိၣ်လီၤန့ၣ် ဖျီလီၤဝဲ. တဘျီန့ၣ်နီၤ ဖျီ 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 ဖျီနီၤ, လဲၤလီၤဘူးထီၣ်ဒီး ပကတဲမးနီၤ မုၢ်ဘၣ်တဘျီန့ၣ်တဲဝဲ. ပှၤမၤသးလၢလီၢ်ခံနၤဧၢ, ကသ့ၣ်ဟဲက့ၤစံၣ်တဒုတဲဝဲ. ကသ့ၣ်ဟဲက့ၤစံၣ်တဒုန့ၣ်ဒီး ပှၤကၠီၤထီၣ်ကျိတဂၤနၤဧၢ, ခိၣ်ဖုရူနၢ်ဖးရါနၤဧၢ ဝဲတဂၤန့ၣ် ပှၤဒိၣ်ပိာ်ခွါနၤဧၢ ဖးန့ၢ်လီၤယ့ၢ်လီၤ. ကွၢ်ဃီၤဝဲဒၣ်ဖးသးဂ့ၤနၤဧၢ, တၢ်ပျုၢ်တၢ်ပျုၢ် ပျဲပျဲတၢ်ပျုၢ်, ပျဲပျဲတၢ်ပျုၢ် သးနီၢ်ကသ့ၣ်ကဘၣ်နၤနၤဧၢတဲဝဲ. ပှၤတဘျီန့ၣ် ဖးသးဂ့ၤန့ၣ် ကွၢ်လီၢ်ခံနၤဧၢ, ဝ့ၢ်, ပှၤတဂၤန့ၣ် ကၠီၤဒီးကျိနီၣ်ပၠးကသ့ၣ်တဲဝဲ. သနာ်က့လၢကသ့ၣ်လီၢ်ခံန့ၣ်နီၤ ကၢတံၢ်ဝဲဖိသၣ်ဖိတဂၤညၣ်ဘီဘီဖိလီၤနီၤ, ကိးဝဲ 18 19 တဲဝဲတၢ်တကွ့ၢ်တကွီၢ်န့ၣ်လီၤနၤဧၢ. ဖိသၣ်ဖိတဂၤန့ၣ် ခိၣ်တဲနၢ်တဲနၤဧၢ, ဘၣ်အၢကန့ၢ်ဟီၣ်ခိၣ်ကမူၣ်လီၤတဲဝဲ, ဆ့ကၤမတၤနီၢ်ညါပြူၢ်ညါပြဲၤလၢာ်လံနၤဧၢ. ပှၤတဘျီန့ၣ်နီၤ နုာ်လီၤဖဲတဝီဘျီန့ၣ် ဒီးကသ့ၣ်ကိးနၤဒီး ကံၣ်တူၢ်ယၤဖိသၣ်ဂၤလီၤန့ၣ်တဲဝဲ. တဘျီန့ၣ်နၤ တၢ်မုၣ်ပှၢ်ဟဲကံၣ်တဂၤတဲဝဲ. ဟ့ ဖိဒိၣ် ဖိဒိၣ်ဘီသိၣ်ဂီၤ ဘၣ်လံဘၣ်လံနီၤ, မုၢ်ဂၤဒီးဖိတဂၤလီၤနီၤ မ့ၢ်သံဒုး မုၢ်ဂၤ အံးထွဲကွၢ်ထွဲက့ၤမုၢ်ဂၤလဲၣ်, မုၢ်ဂၤဒီးကဲဒၣ်မုၣ်ကမဲလီၤနၤဧၢ. ပှၤခးပအူထီၣ်ပၠးကျိလၢမူခိၣ်ထံၣ်နၤဧၢ, မုၢ်ဂၤတဘၣ်တဲဟးတဲပိၢ်တၢ်တဂ့ၤ, နဖိခွါန့ၣ်အစ့တဂ့ၤဘၣ်နၤဧၢ, ဟုၣ်ဒၣ်ဘျါနၤနၤ တပီၤကျိတပီၤကျဲနၤဧၢ, အဝဲဒုးကဘၣ်ဘၣ်သံက့ၤလီၤမးနီၤ, လဲၤဟုၣ်သးလၢာ်ဒီဖျၢၣ်ညါဒုးသးသးမံဝဲနၤ. တဘျီန့ၣ်နီၤ ကံၣ်တူၢ်ယဖိသၣ်ဂၤလီၤန့ၣ်နီၤ ဖိသၣ်ဝဲနၤအမိၢ်န့ၣ်နၤဧၢ ဟီၣ်လဲၤလိတဝဲ. ပှၤဖးသးဂ့ၤကွၢ်နၤဧၢ, အဝဲဒုးတဘၣ်လၢၤဘၣ်နၤ, ကဘၣ်မၤစၢၤလီၤ, မ့ၢ်တမၤစၢၤဒုးဖိသၣ်ဒုးသံ. ပှၤတဘျီဖးသးဂ့ၤနီၤ ခဲန့ၣ် ထုးထီၣ်ထဲကူဖးထီဒီးယံာ်လီၤတဝဲ, ကွၢ်ဃီၤကၠိဝဲဒၣ်ဖဲပှၤဒၢးကသ့ၣ်တဂၤန့ၣ်တဝဲ. ဟ့ ဒီးနအၢသံလိၣ်သံတဘၢဘၢညါဒီး, ဘၣ်ကံၣ်တူၢ်ညီဒီးဖိသၣ်ဒီးကသ့ၣ်တဘၢဘၢ ဖိသၣ်သံဝဲသု. ပှၤဖးသးဂ့ၤကိးထီၣ်ဝဲဒၣ်မ့ၢ်ခံဖၠၣ်သၢဖၠၣ်နၤဧၢ, ပှၤကွၢ်လီၢ်ခံနၤဧၢ, ပှၤနံၤထီၣ်မၤကၤကၤကၤနၤ. ကဲ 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 ကဲ, အိၣ်ဝဲဒူအိၣ်ဝဲတဝီဖျၢၣ်အပူၤအံၤ ပှၤတဲဘိးတဲကွံယၤတဘူၣ်နီတဂၤမးနီၤ, လၢနၤတဂၤနၤ တဲအါတၢ်ရၤလဲၣ်နၤ. တဘျီန့ၣ်နီၤ ပာ်ပတုာ်ဝဲကသံၣ်လီၤန့ၣ် တဲဝဲ, ကိးထီၣ်ဝဲဒီးပှၤဒူဖိတဝီဖဲတဂၤနၤဧၢ, ကဲဖါတံၢ် နဖီဃးန့ၢ်ယၤကသံၣ်ဒ်နၤ. ပှၤတဂၤကဲဒၣ်ပှၤတမှံၤတပျီၤလၢတဝီကိၢ်ထီၣ်ဒီးတဲတဘၣ်ဘၣ်နၤ, ဟဲလီၤတဲအါတဲပိၢ်ဒၣ်ယၤဒုးကဲထီၣ်ဝဲလဲၣ်. တဘျီန့ၣ်နီၤ စံၣ်လီၤဝဲကူညီ, ကူညီလီၤန့ၣ်နီၤ လဲၤဃီၤဝဲလၢဖါသးဂ့ၤအိၣ်န့ၣ် ဘူးထီၣ်ဘူးထီၣ်နၤ. ပှၤထီၣ်ဝဲဖါသးဂ့ၤဒီးကျိန့ၣ်နၤဧၢ, အဲၣ်ဒိးသံဧါဒီးနအဲၣ်ဒိးမူဧါအံၤ, အဝဲကဲဒၣ်ပှၤတမှံၤတပျီၤလီၤနီၤ တမ့ၢ်နအိၣ်တဝီဖဲဘၣ်နၤဧၢ. မ့ၢ်မၤသံတၢ်တနံၤညါအံၤန့ၣ် နကသံတနံၤညါဘျီဃီလီၤနၤ. ဖါသးဂ့ၤန့ၣ်နီၤ ဖုလဲၤထီၣ်ခိၣ်သၣ်ဃံနၤဧၢ, ကွၢ်ဃီၤဟ့ၣ်တံၢ်လီၤယဲလီၤ. ခးကွၢ်ယၤ နၤကွၢ် မၤတဘၣ်ထီၣ်ယဲဘၣ်. တဘျီန့ၣ်နီၤ ဘၣ်ဒီးသူၣ်ချ့သးချ့ဒီးယဲနၤဧၢ, ဘၣ်ဃးလၢပကတဲမးနီၤ ဘီသိၣ်ဂီၤတဂၤန့ၣ်ဝဲ, ပညိၣ်ဝဲဖါသးဂ့ၤသးနါပှၢ်လိၤလိၤဒီးကျိန့ၣ် တၢ်သီၣ်မၤကျါကျါနၤဧၢ တီပျိတဝဲ. ဝ့ၢ်ဝဲကွၢ်လီၤကျိခိၣ်ထီၣ်ဒီး ဝဲကွၢ်လီၤနၤဧၢ, အမ့ၣ်ဖိဒီးဘျါအ့ၣ်န့ၣ် ဘၣ်ဒီးတၢ်တကူဘၣ်ဒီးတဲတဘၣ်ဘၣ်. ကဲ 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 သးခးနီၤမူကီးတပိၢ်ဘၣ်နီၤ, ဘၣ်လၢသးဘျါအ့ၣ်ဘၣ်ဒီးတကူဘၣ်ဒီးတဲတဘၣ်တယဲဘၣ်. ဖါသးဂ့ၤန့ၣ် ဆၢထၢၣ်ဘျၢတံၢ်ဖဲအလိၤလိၤလီၤ တဲဝဲ. တဘျီန့ၣ် ပညိၣ်ဝဲဒီးလံနၤဧၢ, လိၤလံဧါ လိၤလံန့ၣ် တၢ်သီၣ်မၤကျါကျါနၤ. ပှၢ်တဘျီန့ၣ်နီၤ ကွၢ်ဃီၤဝဲဖါသးဂ့ၤန့ၣ် အမဲာ်သၣ်ထီၣ်ဂၢၢ်မးကယီကယီဒီးယဲလီၤတဝဲ. ကဲ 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 နကလဲၤဖဲလဲၣ်, နက့ၤဖဲလဲၣ်ကွၢ်အံၤ, ဖဲတဝီဖျဲၣ်ပူၤဒုးဘၣ်ဃးလၢခးဝဲညီတီပျိတၢ်ကဲလၢပိၢ်လီၤမးနီၤ. လၢနၤတဂၤနၤ တီပျိတပိၢ်ဘၣ်နၤဧၢ, မ့ၢ်အိၣ်ဒီးတၢ်ဂ့ၤတၢ်ဝါဒီးတဲတဘၣ်လီၤယဲဘၣ်. ဖါသးဂ့ၤန့ၣ် ကွၢ်ထီၣ်နီၤ နံၤဘၣ်ကမူၣ်ကမူၣ်လီၤနၤဧၢ, သးတၢ်ဂ့ၤတၢ်ဝါတအိၣ်နီတမံၤဘၣ်. သးဝဲကွၢ်ဖဲခိၣ်ကတိၤနၢ်ကနၢလီၤနီၤ, မ့ၢ်တုၤတဝီဒီးဃ့အိၣ်ဘှံး, ပှၤဒူဖိတဝီမ့ၢ်တူၢ်လိာ်ဒီးအိၣ်ဘှံးလီၤ. ပှၤဒူဖိတဝီမ့ၢ်တူၢ်လိာ်ဘၣ်န့ၣ် တအိၣ်ဘှံးယံာ်ဘၣ်လီၤမးနီၤ, သနာ်က့သးဂ့ၢ်သးကျိၤအိၣ်ဝဲဒ်န့ၣ်လီၤမးနီၤ. တဘျီန့ၣ်နၤ ပှၤဝဲနီၣ်ထီၣ်ကသံၣ်လီၤန့ၣ်နီၤ, ထိးလီၤခိၣ်လီၤန့ၣ်နၤ, အဝဲကျီတဲာ်က့ၤဝဲပျံၤလၢကံၣ်တွံၢ်အဖိသၣ်တဂၤဘျီန့ၣ် က့ၤလီၤက့ၤဝဲလၢတဝီပူၤလီၤ တဲဝဲ. ပှၢ်တဘျီန့ၣ် ပှၤကွၢ်ထံမးဖါသးဂ့ၤတဂၤ, တဂၤတဂၤနၤဧၢ, ဘၣ်နီၤနီၤနၤဧၢ, ဟဲစံၣ်နၤဧၢ, သံကွၢ်သံဒိးထီၣ်ဝဲနၤ, ပှၢ်တမ့ၢ်ဘၣ်နၤဖိဒိၣ်, နမ့ၢ်သရၣ်ဖးဒိၣ်ဧါဒီး, သရၣ်ဖးဒိၣ်မ့ၢ်ဘၣ်, သးဝဲကဲဒၣ်ဖိၣ်ဃဲလီၤမးနီၤ, မိၢ်တအိၣ်ပၢ်တအိၣ်ဘၣ်နၤ, ကွၢ်ဖဲခိၣ်ကတိၤနၢ်ကနၢလီၤ. ပှၢ်ဖိဒိၣ်, ပှၢ်တဂၤန့ၣ် တဲဘူးတဘူၣ်ဘၣ်နၤ, တိတနၤဒ်ကတဲပျးနၤဂ့ၢ်ကျိၤစဲးဝီ, ပှၢ်ဖါတံၢ်, ပှၤဂ့ၢ်ပှၤကျိၤတဲလၢတၢ်ပျီယါကျိၤဝဲလဲၣ်, ကဲ မ့မ့ၢ်ဒ်န့ၣ် နဟံၣ်အိၣ်ခိၣ်လိၤဝဲလဲၣ်, က့ၤတဲပၢၢ်တဲပီလၢနဟံၣ်န့ၣ် အ့စ့စ့လီၤဖါတံၢ်တဝဲ. ပှၢ်တဘျီန့ၣ်နီၤ ဖါတံၢ်အနၤသးဆူၣ်ကီၢ်စဲးဝဲနၤဧၢ, တဘျီန့ၣ်နီၤ ကွၢ်ကၠိဃီၤဝဲလၢဘီသိၣ်ဂီၤက့ၤန့ၣ်တဝဲ, ခံတဒၢလံနၤဧၢ, ကဲ ကဲ ပိာ်ထီၣ်ဖါတံၢ်ခံ ပိာ်ထီၣ်ဖါတံၢ်ခံ. တဘျီန့ၣ်ဖါသးဂ့ၤန့ၣ် ပိာ်ထီၣ်ဖါတံၢ်အခံန့ၣ်တဝဲ. ပိာ်ထီၣ်ဝဲဖါတံၢ်တဂၤခံဘျီန့ၣ်နီၤ ပှၤမုၢ်ဂၤလၢ ပကတဲမးနီၤ ဘီသိၣ်ဂီၤကံၣ်တွံၢ်အဖိတဂၤန့ၣ်တဝဲ, ဟ့ ဖိဒိၣ်ဧၢ, အိၣ်ခိး အိၣ်ခိး ဖိဒိၣ်ခိး, အိၣ်ခိးတဘျီဖိဒိၣ်ဝဲ. ပှၢ်တဘျီန့ၣ်နီၤ မုၢ်ဂၤတဂၤန့ၣ် ဟဲနၤဧၢ, ကဘါလီၤဖါသးဂ့ၤလီၤန့ၣ်, ဟ့ ဟ့ မုၢ်ဂၤဧၢ, လီၤဖျးယၤညၣ်ပှၤန့ၣ်ယၤဒ် ဘါလီၤယၤတဂ့ၤ မုၢ်ဂၤဧၢ. နမၤစၢၤသးဖိခွါလီၤ, နမ့ၢ်တမၤစၢၤသးဖိခွါဒုးဘၣ်ဒီး ကံၣ်တွံၢ်သးဖိခွါဒုးသံလီၤတဝဲ. ပှၤမုၢ်ဂၤဘၣ်ကိၢ်ဘၣ်ဂီၤတဂ့ၤ တဘၣ်နီတမံၤဘၣ်. ကဲ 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 ဖါတံၢ် လၢနဟံၣ်န့ၣ်က့ၤအီၤ, ကဲ မုၢ်ဂၤတဘၣ်နီတမံၤနီၤ သးကလဲၤပိာ်ဝဲဖါတံၢ်အခံဝဲ. တဘျီန့ၣ် ဘီသိၣ်ဂီၤန့ၣ်နီၤ ပိာ်ထီၣ်ဖါတံၢ်အခံနီၤ တုၤလၢဖါတံၢ်အဟံၣ်လီၤန့ၣ်နီၤ. ကဲ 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 ဖိဒါ ပာ်လီၤ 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 ပာ်လီၤတၢ်အီၣ်တၢ်အီသ့ၣ်တဖၣ်န့ၣ်တဝဲ. တဘျီန့ၣ်နီၤ တၢ်ပိာ်ခွါဖိအနၢ်လိၤဒီး ပာ်လီၤတၢ်အီၣ်တၢ်အီမနၤကျိၤကျိၤကျါကျါလီၤန့ၣ်တဝဲ. ပှၢ်ဖိဒိၣ် အီၣ်တၢ်အီတၢ်အံၤ အိၣ်ဘှံးအိၣ်သါ ဖါတံၢ်ဟံၣ်လီၤဘၣ်ကိၢ်ဘၣ်ဂီၤတဂ့ၤ. အဝဲန့ၣ်ကွၢ်ကၠိလၢဘီသိၣ်ဂီၤဟံၣ်ဒုးတဖျါဘၣ် တဝီဒုးဒိၣ်ထီၣ်စဲးဖိ, အဟံၣ်န့ၣ်န့ၢ်တၢ်လၢတဝီလၢ်ခီတစဲးဖိမးနီၤ သနာ်က့န့ၣ် အဟံၣ်ပူၤန့ၣ်ဒ်လဲၣ်ဃီလဲၣ် တဲတဘၣ်အီၤနၤဧၢ. ဖိဒိၣ် အိၣ်ဒီးတၢ်သ့တဘၣ်န့ၣ်နီၤ ပသ့ၣ်ညါလံ တဲပအိၣ်မးတဘူၣ်ဘၣ်. တဝီသးပှၢ်ဖိမုၣ်ဖဲန့ၣ် ပှၤဒိၣ်တၢ်ဂ့ၤဂ့ၤနီၤ လိၣ်ဘီဘီသ့ၣ်တဖၣ်န့ၣ် လဲၤကဲန့ၣ်အမါကိးဂၤဒဲးလီၤ. မၤဝဲတၢ်သ့တၢ်ဘၣ်ဒီးတဲတဘၣ်ဒီးယဲၢ်ဘၣ်နၤ. သနာ်က့သးတၢ်ဆိကမိၣ်မ့ၢ်တကမၣ်ဘၣ် ဒ်သိးတဲန့ၣ်မ့ၢ်ဒီးယဲၢ်လီၤဖါတံၢ်ဧၢ. ဒ်သိးလၢသးအိၣ်ထီၣ်တဝီထးခီသးဟဲလီၤန့ၣ် သးနၢ်ဟူအဂ့ၢ်အကျိၤအံၤ ဒ်အံၤဒီးယဲၢ်လီၤ. ဒ်သိးသုတဲယၤယဲၢ်လီၤမးနီၤ. ပှၤဖိဒိၣ် တၢ်သ့တၢ်ဘၣ်မ့ၢ်န့ၣ် စးဖၠးကွၢ်တၢ်သ့တၢ်ဘၣ်လီၤဒံး. ပှၤဝဲအံၤနၤဧၢ မၤဟးဂီၤပှၤညီ, မၤသံပှၤညီနၤ, မၤဟးဂီၤပှၤပိာ်မုၣ်ပိာ်မၢၤစှၤလံဘၣ်တဲဝဲ. ယၤ ဖါတံၢ်ကိးကွၢ်တနၤညါမးနီၤ. စးပၠးထဲလဲၣ် တစးပၠးထဲလဲၣ် နကထံၣ်ဘၣ်လီၤမးနီၤ. သးဟဲဒၣ်အံၤ သးဟဲမၤဂ့ၤမၤဝါတၢ်လီၤဖါတံၢ်. သနာ်က့န့ၣ်နၤ တချုးသးဟဲအခါန့ၣ် အိၣ်ဒီးသးနဲၣ်ပှၢ်တပၤမးနီၤ, ပျၢ်လီၤသးအဃိန့ၣ် သးကဘၣ်ဟဲမၤစၢၤသုလီၤဒီး အဝဲန့ၣ် ဖိဒိၣ်ဧၢ, ပဃ့ဝဲဒၣ်နီၤလၢတၢ်ထံတၢ်တီကစၢ် ပလုၢ်ဝဲဒၣ်ပာ်နာ်က့သ့ၣ်န့ၣ် ပလိၣ်ဝဲလၢသရၣ်ကနၢၤဝဲဘီသိၣ်ဂီၤတဂၤလီၤနၤဧၢ. တဝီလၢဘီသိၣ်ဂီၤမ့ၢ်တအိၣ်ဝဲဒုးဘၣ်ဒီးဒုး တဝီဒုးကမုာ်ခုၣ်ထီၣ်ဖးဒိၣ်နၤဖိဒိၣ်. ယၤ အဝဲန့ၣ်ယၤ ဖါတံၢ်. ပှၤတဘျီန့ၣ်နီၤ ပှၤဟဲဒၢးကသ့ၣ်ခံဂၤဒီးယံၤတဝဲ, တီၢ်ကျီၢ် တီၢ်ကျီၢ်နၤဧၢ, ဖါတံၢ်, ပှၤနမှံတဘျီဂၤအိၣ်ဝဲန့ၣ်မ့ၢ်ဧါဒီး, ဖိဒိၣ်ဧၢ လၢန့ၣ် ဘီၣ်သိၣ်ဂီၤပျဲၢ်ဟဲကးတၢ်လံတဝဲ, ဘီၣ်သိၣ်ဂီၤဒီး ဘီၣ်သိၣ်ဂီၤနီၤ ပျဲၢ်ဟဲကးလီၤန့ၣ် ဖါသၣ်ဂ့ၤန့ၣ် ကွၢ်ထီၣ်ကၠိတၢ်လၢကသ့ၣ်က့ၤဒုးဟဲန့ၣ်နၤဧၢ သးအိၣ်ဖါတံၢ်ဧါ ဟံးလီၤမုၢ်ပုၢ်ဒ့, လၢပကတဲမးနီၤ ဖါတံၢ်ဂၤတူၢ်လိာ်ကီၢ်ဆၢယၤနၤဧၢ, တဲဝဲဒၣ်တနၤညါအံၤန့ၣ် နကဘၣ်ပလီၢ်ပဒီသးအီၣ်တဝဲ, သံလီၤသံလီၤ ဘၣ်ကိၢ်ဘၣ်ဂီၤပုၢ်ဒ့တဝဲ, တဘျီန့ၣ်ပုၢ်ဒ့ကဲနီၤ ထိလီၤခိၣ်က့ၤဆၢကတီၢ်န့ၣ်နီၤ, ပှၤတဘျီန့ၣ်ဘၣ်ဃးလၢပကတဲမးနီၤ ဖါသၣ်ဂ့ၤန့ၣ် ကိးဃီကၠိဂီၤဒ်န့ၣ်, ဧၢ ပုၢ်ဒ့, ဧၢ ပုၢ်ဒ့, အိၣ်ခိးအိၣ်ခိးပုၢ်ဒ့ အိၣ်ခိးဘျးဖိတဝဲ ပှၤတဘျီန့ၣ်နီၤ ကသ့ၣ်ခံဒုန့ၣ်နၤဧၢ, ဃၣ်တရံးသးခိၣ်လီၤန့ၣ်, ဟဲဝဲလၢဖါသၣ်ဂ့ၤအိၣ်ဘူးထီၣ်ဘူးထီၣ်နၤ, ဘၣ်မနုၤလဲၣ်နၤဧၢ, တနၤညါ မ့ၢ်မုၢ်သးစးပၠးတၢ်သံတၢ်ဘၣ်တဘၢဘၢအံၤဒုတခီတဂၤမးနီၤ, သနာ်က့တမ့ၢ်မၤလၢပလဲၣ်မးမးနီၤ, မ့ၢ်ဘူၣ်န့ၣ်တခီတဂၤလီၤတဝဲ, အါ သးသရၣ်ဒုခံဂၤတဂၤတခီတဂၤသ့ၣ်န့ၣ်လီၤတဘၣ်နီတမံၤဘၣ်, သနာ်က့တနၤညါအံၤ အိၣ်ပလီၢ်ပဒီသးဒ်န့ၣ်လီၤ အိၣ်ကတီၤသးန့ၣ်, ဖါသၣ်ဂ့ၤန့ၣ်လီၤကမူးကမူးနီၤ ကျဲကျါခိၣ်ကျဲတဝဲ တဘျီန့ၣ်နီၤ ကသ့ၣ်ခံဒုန့ၣ် ထိလီၤခိၣ်ဒီးက့ၤလီၤဝဲဒၣ်လၢ ပကတဲမးနၤ တဝီလၢ်ခီလီၤတဝဲ, ပှၤတဘျီန့ၣ် ဖါတံၢ်ဧါ မဲာ်သၣ်လီၤဝါထီၣ်ကယီကယီဒ်နၤဧၢ, အါ ပှၤဖိဒိၣ်ဧၢ, မ့ၢ်နတၢ်သံတၢ်ဘၣ်တၢ်စိတၢ်ကမီၤကနၢၤဧါ တုၤလၢဟဲကးနၤယါအံၤ, ပှၤဝဲအိၣ်ဒီးတၢ်သံတၢ်ဘၣ်ကွၢ်တၢ်ဖျါဆှံဆှံလီၤ, ဘၣ်ကိၢ်ဘၣ်ဂီၤတဂ့ၤဘၣ်နီတမံၤဘၣ်နၤ, အပျဲၢ်န့ၣ်ကအိၣ်ပှဲၤဂၤန့ၣ်နၤဖါတံၢ် အပျဲၢ်န့ၣ် တၢ်သံတၢ်ဘၣ်တအိၣ်သးအီၤဘၣ် အိၣ်ခံဂၤဖဲဒၢးကသ့ၣ်န့ၣ်လီၤ, အိၣ်ဟံၣ်ဖျၢၣ်တပူၤန့ၣ် အိၣ်ဝဲဝဲဖီအီၣ်တံၢ်အီၣ်တၢ်နီၤ ဒီးအဖိအမါညၣ်ဘီၣ်ဘီၣ်သ့ၣ်တဖၣ်န့ၣ်, ဒီးဖိသၣ်ဖိခံဂၤလီၤ, အဂုၤအဂၤတအိၣ်နီတမံၤဘၣ် သနာ်က့ခီဖျိလၢအိၣ်ဒီးတၢ်သံတၢ်ဘၣ်ပှၤမၤအီၤတန့ၢ်ဘၣ်အဃိန့ၣ်, တဝီသးပှၢ်ဒီးပှၤဒူဖိတဝီကမၤအီၤဒီးမဂဲၤအီၤတန့ၢ်ဘၣ်, ပှၤဒူဖိတဝီမ့ၢ်ဂဲၤအီၤတဂၤန့ၣ် မုၢ်နၤခီန့ၣ်နၤဧၢ, အိၣ်ဝဲတၢ်တမုာ်ဘၣ် လီၤဂာ်တၢ်ထိၣ်တၢ်တဲာ်တၢ်တီၢ်ဒ်န့ၣ်တဝဲ, တထံၣ်မိၢ်လံၤမိၢ်ပှၢ်ဘၣ်နၤ တဘျီန့ၣ်နီၤ ဖါသၣ်ဂ့ၤကနၣ်တၢ်ယၢ်ခီ ယၢ်ခီ ယၢ်ခီ အၢယၤအၢယၤဖါတံၢ် အဝဲန့ၣ်ဘၣ်ကိၢ်ဘၣ်ဂီၤတဂ့ၤ, တဘျီန့ၣ်ဘၣ်တဲလၢအဖုန့ၣ်နီၤ အီၣ်တၢ်အီတၢ်မတၤလီၤန့ၣ်, ကဲဖါတံၢ်ဧၢ, မ့ၢ်သံကွၢ်သံဒိးယၤန့ၣ်, တဲအီၤလၢသးလဲၤဟးလၢပကတဲမးနီၤ, ပှၤဟံၣ်ဃၣ်ဃၢၤတဖျၢၣ်အီၤ, သးလဲၤဟးလၢပှၤဟံၣ်ဃၣ်ဃၢၤတဖျၢၣ်န့ၣ် ပှၤတဂၤန့ၣ်သးတသ့ၣ်ညါအီၤဘၣ်နီၤ သးလဲၤအိၣ်တကိးဒ်န့ၣ်တဲလီၤ, တဲအီၤလၢပှၤဟံၣ်ဖျၢၣ်န့ၣ် သးတသ့ၣ်ညါဝဲဒ်န့ၣ်ကဲလီၤဖါတံၢ်ဧၢ အါ ပှၤနဘၣ်အိၣ်ဒီးဖါတံၢ်ဧါသု, မ့ၢ်ဟဲမ့ၢ်နထံၣ်ဘၣ်ဒုး ဖဲဖါတံၢ်ဒုးဘျးဒ်နၤ, ဘၣ်ကိၢ်ဘၣ်ဂီၤတဂ့ၤ သးအိၣ်ဖဲနကပၤလီၤဖါတံၢ်တဝဲ, ပှၤဖါသၣ်ဂ့ၤနီၤ အိၣ်ဘၣ်က့ၤဝဲမုၢ်မုၢ်နီၢ်နီၢ်န့ၣ် တဖျၢၣ်ဝဲနၤ စံၣ်လီၤဖါတံၢ်ဂၤကိးတန့ၢ်လီၤတဝဲ, မ့ၢ်လဲၤဖဲလဲၣ်က့ၤဖဲလဲၣ်နၤဧၢ, ထိလီၤခိၣ်ဖဲတဝီဃၢၤလီၤမၢ်လီၤတဝဲ ပှၤတုၤလၢမုၢ်ဟါလီၤမုၢ်မုၢ်နီၢ်နီၢ်လီၤန့ၣ်နီၤ ပှၤဘၣ်ဃးလၢဘီၣ်သိၣ်ဂီၤန့ၣ်နၤ, တချုးစးပၠးတၢ်သံတၢ်ဘၣ်ဒီးပကတဲမးနီၤ, အဝဲဒၣ် ဖါသၣ်တဂ့ၤဒံးဘၣ်ဆၢကတီၢ်န့ၣ်နၤ, ပှၤအမါလဲၤလဲၤနၤဧၢ, ညၣ်ဘီၣ်ဘီၣ်ဖိလီၤတဂၤဂၤတဂၤနီၤ, တၢ်စံၣ်အီၤတၢ်ဘ့ၣ်အီၤနၤဧၢ, တၢ်ဖုလဲၤဖုသူအီၤနီၤ, တၢ်နၢမူနၢဆံးအီၤနၤဧၢတဝဲ တဘျီန့ၣ်ကွၢ်ဃီၤဝဲအပျဲၢ်ယဲနၤ, ကဲပျဲၢ် သုအီၣ်မ့ၤအီထံဝံၤလံမ့ၢ်ဧါဒီး, အပှၤမ့ၢ်သရၣ်အီၣ်မ့ၤအီထံဝံၤလံ, ကဲအီၣ်မ့ၤအီထံမ့ၢ်ဝံၤန့ၣ် လဲၤကးဝဲဒ်ဖါတံၢ်အဟံၣ်န့ၣ် မ့ၢ်ပှၤနကတဲာ်ကတီၤသးလံဧါဒီး, ပှၤတဘျီန့ၣ်နီၤ ဟးလီၤခီဝါ မၤလၢကသံၣ်လီၤတဝဲ ဒၢးထီၣ်ဝဲကသံၣ်လီၤန့ၣ် နညိလီၤမၤဆီနီၤ, ထိလီၤခိၣ်လီၤနၤဧၢ လဲၤလၢဖါတံၢ်အဟံၣ်တဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဧၢဖါတံၢ်, ဒီးပှၤတမှံၤဂၤလဲၤဖဲလဲၣ်နၤ, အပှၤဖိဒိၣ်ဧၢ ပှၤတမှံၤဂၤဒုး လဲၤဖဲလဲၣ်တဲတဘၣ်ဘၣ်, အဝဲဒုးဖါတံၢ်တပၣ်ဘၣ်အီၤ, ဟ့ ပှၤတမှံၤန့ၣ်အိၣ်လီၤဒုးပၣ်တပၣ်တဲဘၣ်ဘၣ်နၤ, ကဲကဲကဲ ဖါတံၢ်ဧါန့ၣ်မူလီၤမူလီၤ ပှၤတဘျီန့ၣ် ပှၤကမူလီၤဖါတံၢ်ဧါန့ၣ် အဖိဒီးအမါဖ့ၣ်ထုးအီၤနၤ, ဖိဒိၣ်ခွါဧၢ, ပှၤတမှံၤဂၤန့ၣ်လီၤ တမ့ၢ်နဖါတံၢ်ဘၣ်နၤဧၢ, အပှၤတဲဟးတဲဖိတၢ်တဂ့ၤ, ဒ်သိးပသရၣ်ပျၢ်လီၤပမူပဒါအိၣ်န့ၣ် ဘၣ်မးလီၤတဝဲ, တဘျီန့ၣ် ကၢထီၣ်ဝဲပကတဲမးနီၤ, ဖါတံၢ်ဧါခီၣ်ကတွံၢ်ကသံၣ်လီၤန့ၣ်တဝဲ, လၢဖါတံၢ်အလီၢ်ခံအကပၤတစဲးဖိနီၤ ထံၣ်ပှၤဟဲတဂၤတဝဲ ဟ့ ပျၢ်ဂ့ၤပျၢ်ဂ့ၤနီၤ, တမၣ်မၤဘံဘူစၢၤသၢပှၤညီနီတစဲးတဂ့ၤနၤ, ကွၢ်ဃီၤဝဲန့ၣ် ဘၣ်လၢဖါသးဂ့ၤနၤဧၢ, ဖဲဃုနၤမ့ၢ်ဂီၤ, ဒီးနတအိၣ်ဟံၣ်ဖျၢၣ်အံၤလဲၣ်, အဝဲဒုးကဘၣ်ကွၢ်ကျဲၤနၤလီၤနၤဧၢ, က့က့ ပှၤတဂၤဖီၣ်စၢၤထီၣ်ဖီၣ်စၢၤထီၣ်တဝဲ, ပှၤလၢကဖီၣ်စၢၤထီၣ်ဖါသးဂ့ၤလီၤန့ၣ် ခံဂၤန့ၣ်နၤဧၢ, လီၤဂာ်နီၤဟိတန့ၢ်ဂဲၤန့ၢ်ဘၣ်နၤဧၢ, ကနီၣ်ကသ့ဒီးနီၤကသံၣ်တလဲၤတဝဲ, ကနီၣ်ဆူၣ်ထီၣ်ကသ့ၣ်ဒီးကသံၣ်တဟးလၢလီၤတဲာ်လံဖဲကသံၣ်လိၤတဝဲ ကွၢ်ဝဲဒၣ်လၢဖါသးဂ့ၤနီၤအနီၤန့ၣ်နီၤ ဖါသးဂ့ၤပဒိးပဒ့ၣ်မနုၤလဲၣ်တဲဘၣ်အီၤတဝဲ, ပှၤတဘျီသ့ၣ်ညါဝဲလံ ကဘၣ်မ့ၢ်တၢ်အူတၢ်ပီလီၤတံၢ်လံ. ပှၤတဘျီန့ၣ်နီၤ တုၤလၢပှၤခံဂၤလီၤတဲာ်လီၤန့ၣ်နီၤ ကသ့ၣ်နာ်က့သ့ၣ်နၤဧၢ လဲၤတက့ၤဘၣ်နီတကၠိၢ်လီၤတဝဲ ကသ့ၣ်ခံဒုန့ၣ် ကိးလဲၤလိာ်တဘျီန့ၣ်နၤ လၢပကတဲမးနီၤ ဘီသိၣ်ဂီၤဟံၣ်န့ၣ်တဝဲ ဘီသိၣ်ဂီၤန့ၣ်နၤဧၢ နၢ်ဟူဝဲကသ့ၣ်ကိးတဝဲ ကသ့ၣ်ခံဒုဒု မ့ၢ်ဒၣ်သးပျဲၢ်ကသ့ၣ်လီၤမုၢ် ကိးလဲၤလိာ်ယၤဒု မ့ၢ်ပှၤဖီၣ်ဃံးအီၤမ့ၢ်ဂ့ၤဒီးတဲတဘၣ်မးနၤ တဘျီန့ၣ်နီၤ ဂဲၤထီၣ်ဝဲကယီကယီနီၤ ကူထီၣ်ကၤထီၣ်လီၤနၤဧၢ စံၣ်လီၤဝဲကိညီကိညီနၤ ထိၣ်လီၤခိၣ်လီၤလဲၤထီၣ်ဝဲလၢကသ့ၣ်ကိးတဝဲ ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဝဲ ကွၢ်ဃီၤဝဲဒၣ်ဖးသးဂီၤန့ၣ်နၤဧၢ ပျၢ်က့ၤသးပျဲၢ်သးဘီၣ်န့ၣ် ပျၢ်က့ၤသးကသ့ၣ်သ့ၣ်တဖၣ်န့ၣ် တဘၣ်မၤပ့ၤပိာ်သးပျဲၢ်သးဘီၣ်သးကသ့ၣ်တဂ့ၤ မ့ၢ်စၢ်ပျးတၢ်သ့တၢ်ဘၣ်န့ၣ် စၢ်ပျးထီၣ်သးအိၣ်အံၤနၤ ကွၢ်နံၤထီၣ်မး ဟၢ ကွၢ်မၤတံၢ်လီၤယလီၤတဝဲ တဘျီန့ၣ်ဖးသးဂ့ၤန့ၣ်နၤ ဘုးလီၤထီၣ်ပူၤဃဲဃဲနီၤ ကွၢ်တဘျီန့ၣ်နီၤ ဘၣ်ဃးလၢပကတဲမးဘီသိၣ်ဂီၤန့ၣ် ကွၢ်ဃီၤဝဲဖးသးဂ့ၤနၤ တဘၣ်ဘုးလီၤထီၣ်ပူၤနီတကဲတဂ့ၤနၤ ကွၢ်တဘျီန့ၣ်နီၤ ရိးထီၣ်တၢ်သ့တၢ်ဘၣ်လံနီၤ ဘၣ်ဃးလၢဘီသိၣ်ဂီၤန့ၣ်ဝဲ ဒီးဖးသးဂ့ၤန့ၣ်နီၤ ဝၤကွၢ်န့ၣ် ပှၤခံဂၤဒု မူနီၢ်လီၤနၤဧၢ ပှၤဝၤဒူဖိတဝီဖိဒု အဲၣ်ဒိးထံၣ်ဝဲခါအံၤခါအံၤလီၤတဝဲ ခံဂၤန့ၣ်နၤ ရိးနၤရိးယၤရိးနၤရိးယၤရိးနၤဧၢနၤ ပှၤဂဲၤထီၣ်သးတၢ်သ့တၢ်ဘၣ်ဒီးတၢ်အူတၢ်ပီနီၤ ကွၢ်ဖဲကထုးထီၣ်တၢ်အူတၢ်ပီတၢ်သ့တၢ်ဘၣ်နာ်က့သ့ၣ်န့ၣ်တဝဲ တန့ၢ်နီတဂၤဘၣ်နၤ ပှၤဂဲၤဖးသးဂ့ၤဒီးတန့ၢ်နီၤ ဖးသးဂ့ၤဂဲၤအီၤဒီးတန့ၢ်တဝဲ ပှၤခံခီယၢ်ပၤန့ၣ်နီၤ ဆဲးထုလိာ်သးလဲၤလိာ်တဝဲတၢ်သ့တၢ်ဘၣ်န့ၣ် ပှၤတဘျီန့ၣ်နီၤ ဘီသိၣ်ဂီၤန့ၣ် နသးအ့န့အီၣ်ယံၤနၤဟ့ၣ် ပှၤတဂၤလၢဃဲဝဲတၢ်သ့တၢ်ဘၣ်တမီၢ်ဃီဒီးယၤယလီၤမုၢ် ပှၤတဘျီန့ၣ် ကွၢ်ကၠိဃီၤဝဲဖးသး ဖးသးဂ့ၤနၤဧၢ ကဲ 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 အဝဲအံၤန့ၣ်ဒီး ဘၣ်ဃးလၢတၢ်သ့တၢ်ဘၣ်လၢကလံၤကလီကျါန့ၣ် ပဂဲၤလိာ်သးထဲလဲၣ်ထဲလဲၣ်ဘၣ်ဆၣ်နာ်က့ မၤတန့ၢ်ဘၣ်မ့ၢ်နီၤ စးဂံၢ်စးဘါဒံၣ်အါဒီးခွါတဝဲ စးဂံၢ်စးဘါနာ်က့သ့ၣ်န့ၣ်လီၤမုၢ် ပှၤတဘျီန့ၣ်နီၤ ဖဲဝဲကၢတံၢ်ဃာ်နီၤ ခီဒီးကသ့ၣ်နၤဧၢ ဖါတံၢ်တဂၤန့ၣ်နၤဧၢ ဖးသးဂ့ၤတဝဲကဲ ဖါတံၢ်ဧၢ သးထၢၣ်လၢအံၤ ဝံဆိပာ်စၢၤနီၤ ပှၤမ့ၢ်ဃ့နတၢ်န့ၣ် ဟ့ၣ်လီၤနီတဂၤတဂ့ၤအီၤ ပှၤဟဲကၠီလံ ဟဲကၠီလံနၤဧၢ ဖိဒိၣ်ဖါတံၢ်ကဝံနၤဒ်ဝဲ ပှၤတဘျီန့ၣ် ဖါတံၢ်ဂၤန့ၣ် ဝံထီၣ်ဝဲနီၤ ဖးသးဂ့ၤထၢၣ်န့ၣ် ဖုကၠီညီတဝဲ ဖးသးဂ့ၤန့ၣ်နၤ တဘျီခးချံထီၣ်ဘၣ်ဘၣ်နီၤ ဘီသိၣ်ဂီၤနာ်က့သ့ၣ်န့ၣ် ခးချံထီၣ်ဘၣ်ဘၣ်လီၤတဝဲ တဘျီန့ၣ်ဒီး ခံဂၤန့ၣ်နၤ တၢခံသၢနီၤ တဘျီတငီၢ်သးလံ နအိၣ်အံၤပှၤဒူဖိတဝီကြးလံနၤဧၢ အၢအၢအၢနၤ ကွၢ်ဃီၤတၢ်လၢပကတဲမးနီၤ ဘီသိၣ်ဂီၤပျဲၢ်ခံဂၤန့ၣ်နီၤ ပျံၤတၢ်ဖုးတၢ်နၤဧၢ ကနီၤနီၤကယုၢ်ယုၢ်နၤဧၢ လိာ်ကွၢ်က့ၤဝဲကသ့ၣ်နာ်က့သ့ၣ်န့ၣ်နီၤ တထံၣ်လၢကသ့ၣ်လၢၤဘၣ်တဝဲ တဘျီန့ၣ်နီၤ တိၢ်ကီၢ်လိာ်သးခံဂၤန့ၣ်နၤဧၢ ဖးန့ၢ်နၤတဝဲ ဘၣ်ဃးလၢဘီသိၣ်ဂီၤဒီးဖးသးဂ့ၤန့ၣ် ထိလံတဝဲ ပှၤဖးသးဂ့ၤထိထိ ဘီသိၣ်ဂီၤထိထိ ဘီသိၣ်ဂီၤထိထိ ဖးသးဂ့ၤထိထိနၤဧၢတဝဲ နၤထိယၤထိ နၤထိယၤထိနၤဧၢ ဖီၣ်ကွံာ်လိာ်သး ဖီၣ်ကွံာ်လိာ်သးနၤ ပှၤဖျိးပူၤဖူလီၤယံၢ်လီၤတဝဲ ထိဘီသိၣ်ဂီၤတဘၣ်နီတမံၤဘၣ် ဘီသိၣ်ဂီၤထိဖးသးဂ့ၤတဘၣ်နီတမံၤဘၣ်တဝဲ နၤထိယၤထိ နၤထိယၤထိနၤဧၢ ပှၤတဖျါဖိနၤဧၢတဝဲ ကွၢ်ဃီၤလၢပကတဲမးနီၤ ဘီသိၣ်ဂီၤတတ့လီၤတိၢ်န့ၣ်တဝဲ ဖးသးဂ့ၤတနီၤ ခဲန့ၣ် က့ၤလၢဘျီဃီလၢပကတဲမးနီၤ ဖါတံၢ်အထၢၣ်န့ၣ်တဝဲ ဖါတံၢ်ဝံၤန့ၣ်ထၢၣ်န့ၣ်နၤ ပှၤဘီသိၣ်ဂီၤတဝဲ ဟ့ၣ် တဘၣ်ဘိၣ်လိာ် တဘၣ်ဘိၣ်လီၤထၢၣ်တက့ၢ်နၤဧၢ တဂၤလၢတၢ်သ့တၢ်ဘၣ်အိၣ်လီၤနၤဧၢ ပှၤတဘျီန့ၣ်နီၤ ဝဲရိးထီၣ်တၢ်သ့တၢ်ဘၣ်နာ်က့သ့ၣ်န့ၣ် တန့ၢ်လၢၤဘၣ်တဝဲ ဖးသးဂ့ၤထုးထီၣ်ဝဲနၤဧၢ လုၢ်တဘိနၤ လဲၤစံၣ်မးတိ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 နၤဧၢ ဘီသိၣ်ဂီၤသ့ၣ်ညါဝဲလံ ကွဲဒုးသးဒုး ပှၤဂဲၤသးန့ၢ်လံနၤဧၢ စံၣ်တပူၤလၢၤဘၣ်တဝဲ တဘျီဖးသးဂ့ၤနၤဧၢ ပျ့ၤတၢ်အံၤဃာ်ဆ့ကၤ ထုးတၢ်အံၤဃာ်အီၤ ကိးဘိလိာ်ဒီးပျံၤန့ၣ် ဖးသးဂ့ၤစၢလံတဝဲ ဖးသးဂ့ၤစၢတဘျီန့ၣ်နီၤ ဘၣ်ဃးလၢဘီသိၣ်ဂီၤန့ၣ် ကိးပသူတၢ်မၠါကဲကျီၢ်န့ၣ်တဝဲ ကိးပသူအဆၢကတီၢ်န့ၣ်နီၤ ကိးပူၤန့ၣ်ကပီၤထီၣ်သိးမ့ၣ်အူန့ၣ်တဝဲ ကိးပူၤန့ၣ်ကပီၤထီၣ်သိးမ့ၣ်အူမးတကးဘၣ်နီၤ ဘၣ်ဃးလၢတၢ်သ့တၢ်ဘၣ်နီၤ အိၣ်ဖဲအလိၤသ့ၣ်တဖၣ်န့ၣ် ဟးထီၣ်လံ ခုထီၣ်မးနၤဧၢ သူသူသူတဝဲ ဝံၣ်ပှၤဒူဖိတဝဲကွၢ်ကိးပူၤအီၣ်မးတဂၤတဂၤနၤဧၢတဝဲ ဘၣ်နီၢ်နီၢ်နီၤ ထးခိၣ်အီၣ်တပှၢ်တၢၢ်သၣ်ဘုလါကၠီၣ်လီၤမးန့ၣ် နၤတနီၣ်သူၣ်နီၣ်သးလီၤတဝဲ ဘၣ်နီၢ်နီၢ် ဒီးဖျီဘီသိၣ်ဂီၤတဂၤအံၤ လၢဃုာ်ဝဲနၤ အကိးပူၤနီၤ မိၢ်ပှၢ်အိၣ်န့ၣ် တၢ်တဂ့ၤတဝါလဲၤလီၤ မ့ၢ်ဟးထီၣ်တၢ်သ့ၣ်တဖၣ်န့ၣ်တဝဲ ဟးထီၣ်လၢာ်လီၤန့ၣ်တဝဲ ဖးသးဂ့ၤန့ၣ် ထုးတပျးက့ၤလုၢ်နီၤ လီၤကရၤပီၤတဝဲ အဂံၢ်ဘါတအိၣ်လီၤတဝဲ ကဲ နကစၢ်ပယၤတၢ်ဂံၢ်တၢ်ဘါဒီးယၤဖၠၣ်ဒံးနၤ ပှၤဂဲၤဆၢထၢၣ်န့ၣ်လီၤဂာ်လီၤဘှံးလီၤတီၤနၤဧၢ အဂံၢ်ဘါတအိၣ်ဘၣ်တဝဲ သ့ၣ်ညါလီၤသးလၢအဂံၢ်ဘါတအိၣ်ဘၣ်နီၤ တၢ်သ့တၢ်ဘၣ်သ့ၣ်တဖၣ်န့ၣ် ဖးသးဂ့ၤမၤလီၤမၢ်လၢာ်လံတဝဲ ပှၤခွါဧၢ ဝံသးစူၤလီၤ အဝဲဒုးတၢ်သ့တၢ်ဘၣ်သ့ၣ်တဖၣ်ဒုး တနၢၤနၤဘၣ် ဟးဂီၤလၢာ်လံ ပှၤတဘျီန့ၣ်နၤဧၢ တၢ်ကလၢာ်ကမၢထီၣ်လၢဘီသိၣ်ဂီၤ အိၣ်ဝဲဟံၣ်လီၤတဝဲ ဝ့ၢ် ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ်ဧၢ လီၤဂာ်က့ၤနီၣ်ထီၣ်က့ၤသးတဝဲ, က့ၤနီၣ်ထီၣ်က့ၤသးလီၤန့ၣ် ဟ့ၣ်ခွါမုၣ်ဖျီအိၣ်လၢဘီသိၣ်ဂီၤဟံၣ်အီၤ, အ့ ခွါမုၣ်ဧၢ သးတသ့ၣ်ညါလီၤယ့ၢ်ဘၣ်, မ့ၢ်သးဟဲတုၤစံးလဲၣ်မးန့ၣ် ထံၣ်တဘၣ်အီၤတဝဲ, ပှၤတဘျီန့ၣ် အိၣ်ဝဲတဘူၣ်လၢၤဘၣ်နီၤ ညိလီၤမး ကျီကျီကျါကျါ ကျီကျီကျါကျါနၤဧၢတဝဲ, တဘျီန့ၣ်နၤဧၢ က့ၤစံၣ်ဝဲနီၤ လၢတဂၤကစၢ်ဟံၣ်ကစၢ်ဃီန့ၣ်, က့ၤသံကွၢ်ဒီးအမိၢ်အပၢ်နာ်က့ၤသ့ၣ်န့ၣ်, အမိၢ်အပၢ်န့ၣ် တတဲပျးဝဲသ့ၣ်ဒံးဘၣ်မးနီၤ. ပှၤတဘျီန့ၣ်နီၤ ပှၤဒူသဝီသ့ၣ်တဖၣ်သ့ၣ်ညါလၢဘီသိၣ်ဂီၤ, ဘီသိၣ်ဂီၤနီၤ တၢ်သ့တၢ်ဘၣ်တအိၣ်ဘၣ်လီၤန့ၣ်တဝဲ, ပှၤဒူသဝီဖိအိၣ်ဆိးတ့ၢ်ဂၤလံနၤဧၢတဝဲ, ဖီစၢၤထီၣ် ဖီစၢၤထီၣ် ဖီစၢၤထီၣ်နၤ, အါ ပှၤဖါတံၢ်ဧၢ အိၣ်ခိးအိၣ်ခိး, ဖီဆိလၢအပျဲၢ်ယၤန့ၣ်နၤဧၢ, ပှၤတဘျီန့ၣ်နၤ, နၤဖီၣ်ယၤဖီၣ်နၤဧၢ သၢဂၤန့ၣ်တဝဲ, စံၣ်တပူၤနီတဂၤလၢၤဘၣ် တၢ်သ့တၢ်ဘၣ်တအိၣ်လီၤယ့ၢ်လီၤနၤဧၢ. တဘျီန့ၣ်နီၤ ပှၤလဲၤမိၢ်ဒၣ်လၢဖါသးကမဲာ်ညါန့ၣ်နၤ, ခဲန့ၣ် ပှၤမၢချံးလီၤခီနၤဧၢ, ဆ့ၣ်နီၤ ဆ့ၣ်နီၤ ဆ့ၣ်နီၤချံးလီၤခီမုၢ်နီၢ်နီၢ်နၤ, ပှၤတဘျီန့ၣ် ပှၤပိာ်မုၣ်ပိာ်မၢၤသ့ၣ်တဖၣ်နၤဧၢ ကွၢ်ဃီၤဝဲနီၤ ဖဲသဝီခၢၣ်သးန့ၣ်နၤ, ပှၤအိၣ်ဖှိၣ်ရိဖှိၣ်ဒီဒူၣ်ဒီထၢခါထံၣ်ယၤတဘၣ်လဲၣ်နၤ, တဘျီန့ၣ်နီၤ တဲနီၢ်သးဘၣ်နၢ်ဘၣ်နၢ်နၤဧၢ လဲၤကွၢ်ဝဲန့ၣ်တဝဲ, လဲၤကွၢ်ဝဲန့ၣ် ထံၣ်လၢဘီသိၣ်ဂီၤနၤဧၢ. တဘျီန့ၣ်နီၤ သ့ၣ်ညါလီၤသးလံ ဘီသိၣ်ဂီၤမၤဝဲသ့ၣ်တၢ်သ့တၢ်ဘၣ်မးနီၤ, ပှၤတဘျီန့ၣ်နၤ ထီၣ်အိၣ်ဒီးနီၢ်က့ၤနီၢ်တီနၤဧၢ, ဟဲန့ၣ်လီၤဂာ်တၢ်ပလီပဒီတအိၣ်ဘၣ်မးနီၤ ပှၤဒူသဝီသ့ၣ်တဖၣ်တဝဲ, ဖိသၣ်မုၣ်ညၣ်ဘီဘီသ့ၣ်တဖၣ်အိၣ်လွံၢ်ဂၤယဲၢ်ဂၤနၤဧၢ, တီၢ်ဖှိၣ်အိၣ်ဝဲဒၣ်ပကတဲမးနီၤ ဘၣ်ဃးလၢဘီသိၣ်ဂီၤန့ၣ် ဖိသၣ်ဃ့န့ၣ် ထီၣ်ထါထီၣ်ထါနၤဧၢ, ပှၤတဘျီန့ၣ်နီၤ သံၣ်လီၤလံရဲၣ်ရဲၣ်နၤ, ပှၤတဘျီန့ၣ် ဖါသးဂီၤတဲဝဲ ကဲကဲကဲ ပြဲပြဲ တဘျီန့ၣ်နီၤ ဘၣ်ဃးလၢဖါသးဂ့ၤနီၤ ကဲန့ၣ်ကွၢ်ဃီၤန့ၣ်တဝဲ, ကဲ ပြဲစၢၤ ပြဲစၢၤ ဖါတံၢ်ပြဲစၢၤ, ကဲကဲ ဒ့မုၣ်ဧၢ အိၣ်ဂီၤဆိပာ်စၢၤမးနီၤ. တဘျီန့ၣ်နီၤ ပှၤဒူဖိတဝီပြဲက့ၤဝဲတၢ်ပိာ်မုၣ်သ့ၣ်တဖၣ်လီၤန့ၣ် ပှၤတီၢ်လီၤဘီသိၣ်ဂီၤလီၤယ့ၢ်လီၤတဝဲ. တဘျီန့ၣ် ဖါသးဂ့ၤန့ၣ် ကွၢ်လီၤဝဲဃဲ ဃဲဃဲနၤ ကဲ ကဲကဲ ခွါ နတၢ်သ့တၢ်ဘၣ်မူနီၢ်လီၤမးနီၤ, နသူၣ်အီၤကျဲလၢတဂ့ၤတဝါဘၣ် နသူၣ်အီၤကျဲသ့ၣ်တဖၣ်အံၤ မ့ၢ်ဝဲတၢ်ဒဲးဘးကျဲလီၤမးနီၤ. အံၤ ပှၤပိာ်မုၣ်ပှၤပိာ်မၢၤသ့ၣ်တဖၣ် တနီၣ်သူၣ်နီၣ်သးနၤဧၢ, နမံဃုာ်အီၣ်ဃုာ် နပာ်ကဲလၢနမါ, နပျိးတံၢ်ဟံးဃာ်နီၤ နတၢ်သ့တၢ်ဘၣ် နတၢ်အူတၢ်ပီ, တကးဒံးဘၣ် နလိၤန့ၣ်အိၣ်ဒီးတၢ်ပံတၢ်ကျၢၤနီၤ လၢကျီတနုာ်ခးထီၣ်ဘၣ် ဖးဆူညါမးနီၤ. ခီဖျိနမၤတၢ်သးအံၤသ့ၣ်တဖၣ်အံၤတကြၢးဘၣ်, နတၢ်အံၤအၢထီၣ်ရုၢ်ရုၢ်လီၤမးနီၤ. အဃိန့ၣ် ကဘၣ်မၤဟးဂီၤက့ၤနတၢ်လီၤခွါဧၢ. မ့ၢ်တမၤဟးဂီၤနတၢ်ဘၣ်န့ၣ် ပှၤဒူဖိတဝီပိာ်မုၣ်ပိာ်မၢၤ လၢပှၤဒူဖိတဝီဖိနီၤ သ့ၣ်တဖၣ်န့ၣ်နီၤ ကဘၣ်သံကဘၣ်ဟးဂီၤလၢနစုပူၤန့ၣ် ဒီဒူၣ်ဒီထၢဒံး, ခဲအံၤသးမၤဟးဂီၤက့ၤနတၢ်လံမးနီၤ. ပှၤတဘျီန့ၣ်နီၤ သၢဂၤန့ၣ်နၤဧၢ ဃ့ကညးတၢ်လံတဝဲ, ကဲခွါဧၢ ပျဲပူၤဘၣ်မးနီၤ, နမ့ၢ်ပျဲပူၤဘၣ်ဒီး ပှၤဒူဖိတဝီဒီး ကတီၢ်သံဝဲကမၤသံဝဲလီၤတံၢ်လံ. ကဲ မ့ၢ်ဘၣ်န့ၣ်န့ၣ် ဖါတံၢ်ကလၢၤဂီၤတၢ်ဆၢကတီၢ်လီၤမးနီၤ, ပျၢ်ပူၤက့ၤ ကွၢ်လၢကလဲၤကွၢ်လၢကက့ၤ, တၢ်သ့တၢ်ဘၣ်သ့ၣ်တဖၣ်န့ၣ်အိၣ်လီၤမးနီၤ ဟးဂီၤလၢာ်လံ. ကလဲၤတဝီတဖျၢၣ်ဖျၢၣ်နာ်က့သ့ၣ်န့ၣ် ကမၤဝဲဒ်သိးအလီၢ်လီၢ်ဒ်သိးတဝီဖျၢၣ်အံၤတန့ၢ်လၢၤဘၣ် ဖါတံၢ်. ပှၤတဘျီန့ၣ်နီၤ ပှၤဒူဖိတဝီန့ၣ်နၤဧၢ ကတၢၢ်ထီၣ်လံ ပလၢပၢ်လါနၤ, ဟ့ ဖိဒိၣ်ဧၢ ပှၤတဂၤဘၣ်မၤသံလီၤ, မ့ၢ်နမၤသံဘၣ်ဒီးကဲထီၣ်ဘၣ်နၤဧၢ မၤဆါဘၣ်သးဖိမုၣ်လီၤ. ဘၣ်နီၤနီၤ ဟ့ နၤဖိဒိၣ်, ပှၤတဂၤဒုးမၤဆါဘၣ်နၤဧၢ သးဆွေသးမျိုးဒုးကဲထီၣ်ဝဲလဲၣ်နၤ. ကဲ ကဲ ဖါတံၢ်ဧၢ သုမ့ၢ်မၤသံပှၤတဂၤအံၤန့ၣ် ခံဂၤသၢဂၤအံၤမးနီၤ, ကကဲထီၣ်န့ၣ် သုတၢ်ဒဲးဒိးတၢ်ဒဲးဘးခီလီၤလီၤ ပျၢ်ပူၤက့ၤအီၤ, အကစၢ်တၢ်ဒဲးဘးမ့ၢ်တုၤအီၤန့ၣ် သံတၢ်တၢ်လီၤ ဖါတံၢ်နဘၣ်လိၣ်ဆၢသံဝဲမးနီၤ. ပှၤဖးသးဂ့ၤမဲာ်ညါလီၤန့ၣ်နီၤ ပှၤဒူဖိတဝီဖိန့ၣ် ပျၢ်က့ၤဝဲဘၣ်ဃးလၢဘီသိၣ်ဂီၤဒီးပျဲၢ်ခံဂၤန့ၣ်လီၤနီၤ. က့ၤလီၤစ့ၢ်တၢ်လၢတဝီလၢ်ခီတက့ၢ်အီၤနၤဧၢ, ပျံၤတၢ်ဖုးတၢ်နၤ, တနီၣ်ဟံၣ်တနီၣ်ဃီနၤဧၢ, တဘျီန့ၣ်နီၤ ပျံၤတၢ်ဖုးလီၤစ့ၢ်ဝဲ ပကတဲမးနီၤ ပှၢ်လၢ်ကျါလီၤမၢ်တဝဲ. ခဲန့ၣ်ဖးသးဂ့ၤနၤ ကနၣ်တၢ်ယၢ်ခီ ယၢ်ခီယၢ်ခီနၤ, ကဲ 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 အဝဲအံၤန့ၣ် ဒီးမုၢ်ဒီးလါဒီးဘၣ်လီၤလံ, ကဘၣ်ဟံးန့ၢ်တၢ်အိၣ်ဘှံးအိၣ်သါလံမးနီၤ. ကဲ တဂၤလၢကစၢ်ဟံၣ်ကစၢ်ဃီတီၢ်ပြၢသးဟီမးနီၤ, တၢ်သ့ၣ်တဖၣ်ဟးဂီၤလၢာ်လံ. ဘၣ်နီၤနီၤန့ၣ်နီၤ တက့ၤလၢဟံၣ်ဘၣ်နၤဧၢ, ပိာ်ထီၣ်ဖးသးဂ့ၤခံန့ၣ်နီၤ အဲၣ်ဒိးစံးဘျုးစံးဖှိၣ်ဝဲဖးသးဂ့ၤဒီးက့ၤတဝဲ. ပှၤဖိဒိၣ်ကလဲၤတဲတကိးနၤဘၣ်ကသ့ဧါဒီး, သ့လီၤသ့လီၤဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ, ကဲ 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 ပိာ်ထီၣ်သးခံတဝဲ. တဘျီန့ၣ် ပိာ်ထီၣ်ဖးသးဂ့ၤခံနီၤ ဖဲဖါတံၢ်ဟံၣ်န့ၣ်ဝဲ. ပှၤဖါတံၢ်န့ၣ် ကွၢ်ဃီၤဝဲဖးသးဂ့ၤနၤဧၢ, အ့ ဖိဒိၣ်ဧၢ, နတၢ်သ့တၢ်ဘၣ်ဂၤမ့ၢ်လဲၤန့ၢ်ဖဲလဲၣ်. ဘီသိၣ်ဂီၤဘၣ်န့ၣ် တၢ်သ့တၢ်ဘၣ်န့ၣ်နီၤ ဖးဆူညါနၤဧၢ, အံၣ်နၤတန့ၢ်ဒံးဘၣ်နၤ. အုၣ်ယၤအုၣ်ယၤဘၣ်ကိၢ်ဘၣ်ဂီၤတဂ့ၤ, ဖါတံၢ် အဝဲဝံၤဝဲတဲာ်ဝဲလံ. မ့ၢ်ဃးလၢတဝီဖျၢၣ်ဒ်သးဆိကမိၣ်န့ၣ် ပှၤတဂၤတအိၣ်ဘၣ်ဒုးဒ်သိးပှၤဒူဖိတဝီတၢ်တံၢ်န့ၣ်, တဝီဖျၢၣ်ဒီးကအိၣ်က့ၤကမုာ်ခုၣ်လီၤမးနီၤ. ပှၤတဘျီန့ၣ် တဝီသးပှၢ်ပၢထီၣ်လံ, ဒီးဖိမုၣ်န့ၣ်နီၤ ဖိမုၣ်န့ၣ်ဒီးဟီၣ်ဒီးယၢတဝဲ. တဘျီန့ၣ်ဟဲဝဲဘူးထီၣ် ဘူးထီၣ်နၤ, ခဲန့ၣ်ဖါတံၢ်ဧါထံၣ်ဆိဝဲနၤဧၢ. တဘျီန့ၣ်နၤ ဖါတံၢ်ဧါတဝဲ ကဲဖိဒိၣ် ကိးန့ၣ် လၢတဝီသးပှၢ်အံၤလံတဝဲ. တဝီသးပှၢ်ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ, ပှၢ်ဖိဒိၣ်ဖးသးဂ့ၤ တၢ်ဘျုးလီၤ. အံၤနီၤ ခဲအံၤဒီးသးဖိမုၣ်နီၣ်က့ၤသးလံ, ဟဲက့ၤတုၤလၢသးအိၣ်လံမ့ၢ်နီၤ, သးတဲပၠးလၢဘီသိၣ်ဂီၤတၢ်ဖံးတၢ်မၤမ့ၢ်နီၤ, တၢ်မၤအီၤဒီးတၢ်အူတၢ်ပီ, တၢ်ဘၣ်မဲာ်အဃိန့ၣ် အကစၢ်န့ၣ်နီၤ အက့ၢ်အဂီၤကဘၣ်ဟးဂီၤက့ၤလၢဘီသိၣ်ဂီၤအိၣ်လီၤ. အဝဲဒုးနမၤပူၤဖျဲးကန့ၢ်လံ, တၢ်ဘျုးတၢ်ဖှိၣ်လီၤဖါတံၢ်ဧၢ. ဘၣ်ကိၢ်ဘၣ်ဂီၤတဂ့ၤ ဖါတံၢ်, အဝဲမၤတဘၣ်နီၤ က့ၤထီၣ်ဘူးသးလံပှၤတဝဲ. တဘျီန့ၣ်နီၤ တၢ်တနၤန့ၣ်နၤ ပှၤစံးဘျုးစံးဖှိၣ်နီၤ ဘၣ်ဃးလၢဖးသးဂ့ၤဒီတဝီလီၤတဝဲ. ပှၤတူၢ်လိာ်ခီဆၢနီၤ ဖးသးဂ့ၤဒီးတကွံသးမ့ၢ်အမ့ၢ်နဲသးနီၤ တၢ်အီၣ်တၢ်အီတမံၤမံၤလီၤယလီၤတဝဲ. တဘျီန့ၣ်နီၤ ဘၣ်တဲလၢဖုၣ်န့ၣ် တဝဲနီၤ လဲၤပူၤကွံာ်သးတနၤတဝဲ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်ဧၢနီၤ တၢၣ်ပီၣ်တၢၣ်ပီသးဒီဒူၣ်ဒီထၢတဝဲ. ဟဲဘျီဃီလၢပကတဲမးနီၤ ဖးသးဂ့ၤအိၣ်န့ၣ်တဝဲ. ဟၢဖိဒိၣ်, ဟၢဖိဒိၣ်နၤ ဟၢဒိၣ်ဖု, ဖိဒိၣ်ပှၤနမုၢ်ညါန့ၣ်မး, အ့ၣ် အိၣ်လီၤ အိၣ်လီၤ ဖါတံၢ်အိၣ်လီၤတဝဲ. အါပှၤ မၤဟးဂီၤနပျၢ်ပှၤသၢဂၤန့ၣ်ဘၣ်ဒီး ဒ်လဲၣ်ခီလဲၣ်တဲတဘၣ်ဘၣ်တဝဲ. ကဲထီၣ်သးဒ်လဲၣ်. အဝဲတဂၤန့ၣ် အသးနါပှၢ်လိၤန့ၣ် ဒီးအိၣ်သၢဘ့ၣ်. အဝဲခံဂၤန့ၣ် လီၤဂာ်တၢ်ကိးကီးန့ၣ် ဘူၣ်ကတဲာ်အီၤနီၤ, မ့ၢ်စီၤသူဧါ မ့ၢ်စီၤဝါနၤဧၢ မ့ၢ်မတၤမၤသံလဲၣ်ဒုးတဲတဘၣ်ဘၣ်. တဘျီန့ၣ်နီၤ တဝီသးပှၢ်န့ၣ် ပၢထီၣ်လံ လၢပှၤကျါန့ၣ်နၤ မတၤဒုးတၢ်ဂ့ၢ်တၢ်ကျိၤလဲၣ်နၤဧၢ. အဝဲန့ၣ်နီၤ ပှၤဒူတဝီတဲပၠးဝဲတဝီသးပှၢ်န့ၣ်, တဘျီန့ၣ်တဝီသးပှၢ်န့ၣ် ထံၣ်ယၤဝဲဘၣ်လံမ့ၢ်နီၤ. အဝဲဒုးသးမ့ၢ်တဲသုလိၤလိၤန့ၣ်မ့ၢ်နီၤ, ကဘၣ်မ့ၢ်ဖဲပပှၤဒူဖိတဝီပှၤကလါတၢ်ဒိၣ်ဒူၣ်လီၤ. ကွၢ်ဝဲဘီသိၣ်ဂီၤတမံၤန့ၣ် ဖးယံၤလံမ့ၢ်နီၤ, ဖိသၣ်သးစၢ်ဘၣ်နီၤနီၤန့ၣ်, ဘီသိၣ်ဂီၤန့ၣ်နၤဧၢ မၤဟးဂီၤဝဲသ့ၣ်ဖိသၣ်မုၣ်, မၤဘၣ်မဲာ်ဝဲသ့ၣ်ဖိသၣ်မုၣ်မ့ၢ်နီၤ. သနာ်က့န့ၣ် ကွၢ်ဝဲဘီသိၣ်ဂီၤတန့ၢ်ဘၣ်န့ၣ် ဖးယံၤလံ. ခီဖျိလၢဘီသိၣ်ဂီၤန့ၣ် အိၣ်ဒီးတၢ်သ့တၢ်ဘၣ်အဃိန့ၣ် ပှၤဂဲၤအီၤတန့ၢ်ဘၣ်အဃိန့ၣ်, အဝဲတဘျီညါတၢ်သ့တၢ်ဘၣ်တအိၣ်ဘၣ်ဒီး သးသမူထီဘၣ် ဒ်သိးသးတၢ်ဆိကမိၣ်န့ၣ်မ့ၢ်နီၤ, သးဘၣ်န့ၣ် သူၣ်ကံၢ်သးလဲအိၣ်န့ၣ် သးသးတမုာ်အီၤနၤဧၢ. တဘျီန့ၣ် ဖးသးဂ့ၤသံကွၢ်သံဒီးပှၤဒူဖိတဝီန့ၣ် ကဲ မ့မ့ၢ်ဒ်န့ၣ် ဘၣ်ဃးလၢပှၤကၠိၣ်သၢဂၤန့ၣ်နီၤ အိၣ်ဖဲလဲၣ်, အိၣ်ဖဲတဝီလၢ်ခီလီၤတဝဲ. ကဲ မ့ၢ်ဒီးကလဲၤကွၢ်ကွၢ်တဘျီဖိ. တဘျီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်နီၤ ထိၣ်လီၤခိၣ်ဖဲတဝီလၢ်ခီန့ၣ် ဖျိးလီၤတဝဲ. တဘျီန့ၣ်နီၤ ပလၢပလၢ ပလၢပလၢနၤဧၢတဝဲ, လီၤ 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 လီၤတုၤလၢတဝီလၢ်ခီလီၤန့ၣ်တဝဲ. လၢပှၤစံာ်နီၤ ဒ်သိးပှၤစံာ်နၢၣ်နီၤ ဒ်သိးထံဘီကတီၢ်ထံးတဝဲ, ပှၤပာ်ဝဲဒၣ်ဖဲတၢ်တိာ်ကြီပူၤန့ၣ်မ့ၢ်နီၤ. သနာ်က့ဘၣ်ဃးလၢပကတဲမးနၤ ဘီသိၣ်ဂီၤတဂၤန့ၣ် ပှၤအုၣ်ထီၣ်ကွၢ်သးနါပှၢ်န့ၣ်မ့ၢ်နီၤ ဒီဖိသၢဘ့ၣ်တဝဲ, ဒီဖိသီဃဲၤဖိဆံးဝဲပိာ်န့ၢ်ဝဲန့ၣ်မ့ၢ်နီၤ. မ့မ့ၢ်လၢအပျဲၢ်ခံဂၤဒုး ကွၢ်ဒုးကိးဘိ ဘူၣ်ကထီၣ်တဲာ်ဝဲနၤဧၢ သွံၣ်လီၤပှီၤယုၤဖဲန့ၣ်. ခဲနံၤဘျီန့ၣ်နီၤ ဘၣ်ဃးလၢဖးသးဂ့ၤန့ၣ် ကွၢ်လီၤန့ၣ်ဂ့ၤဂ့ၤမးကိၢ်ဒီးယ့ၢ်လီၤနီၤ. တဲထီၣ်ဝဲဒၣ်ဘၣ်ဃးလၢပကတဲမးနီၤ ဘီသိၣ်ဂီၤန့ၣ် ကဲခွါဧၢ, အဝဲဆိကမိၣ်ဒီးပာ်ဒ့ၣ်ပာ်ကမၣ်ယၤတဂ့ၤနီၤ. အဝဲနတၢ်ဖံးတၢ်မၤနကစၢ်ဒီး နတၢ်ဒဲးဘးတုၤအိၣ်နၤလီၤန့ၣ်, နမၤဆိးမၤဆါဘၣ်ပှၤညီသ့ၣ်တဖၣ်အံၤ နကဘၣ်သံစုမဲာ်ကဲၤမဲာ်ဒံးလီၤ ဖိဒိၣ်. အဝဲဒၣ်ပကတဲမးနီၤခွါ မၤစၢၤနၤဒီးအဂုၤအဂၤ တဘၣ်နီတမံၤဘၣ်မ့ၢ်နီၤ. ကဲကဲကဲ ဖါတံၢ် ပှၤကညီသၢဂၤမ့ၢ်ဒၣ်ပကတဲမးနီၤ ပှၤကညီလီၤ တမ့ၢ်တၢ်ဖိတၢ်လံၤဆၣ်ဖိကီၢ်ဖိဘၣ်. ကဲကဲကဲ ကၠီထီၣ်ကၠီထီၣ် ခိၣ်ဘံၣ်ခိၣ်ဘီလီၤမူနီၢ်တဝဲ. တဘျီန့ၣ် ပှၤဒူဖိတဝီနီၤ က့ၤထီၣ်ဟံးဝဲပိာ်တူအကွဲၢ်ကၠီတနီၤနၤဧၢတဝဲ. ဘၣ်နီၢ်နီၢ်နီၤ ကၠီထီၣ်ဝဲဘီသိၣ်ဂီၤဒီးပှၤသၢဂၤန့ၣ် ခိၣ်ဘံၣ်ခိၣ်ဘၢလီၤဝဲနီၤ မူမူနီၢ်နီၢ်နီၤ မၤဂ့ၤမၤဝါဝဲမူနီၢ်နီၤက့ၤတဝဲ. လဲၤပူၤကွံာ်သးဖဲတနၤဒီးနၤဧၢ, တဘျီန့ၣ်နီၤ ဖးသးဂ့ၤနၤ အိၣ်ဘှံးအိၣ်သါဖဲတဝဲ. တုၤလၢမုၢ်ဆ့ၣ်ဝါန့ၣ်နီၤ အီၣ်တၢ်အီတၢ်လီၤန့ၣ် ဖးသးဂ့ၤသံကွၢ်သံဒီးဖါတံၢ်ဖဲအိၣ်ဝဲဟံၣ်ဂၤန့ၣ် ဒီးတဝီသူၣ်ကံၢ်သးပှၢ်န့ၣ်မ့ၢ်နီၤ. လၢလၤခီန့ၣ်နၤ မ့ၢ်တဝီကိးဖျၢၣ်ဖျၢၣ်အံၤနၤ, ပှၤလၤခီဒုတဝီဒုတဝီဒုအိၣ်လီၤဖိဒိၣ် တဘိဘၣ် ဘၣ်တသီသီဘျဲၣ်ဒီးက့ၤ. သနာ်က့န့ၣ်နၤ နတၢ်အံၤဒု နတၢ်လဲၤတၢ်က့ၤဒုဘၣ်နီတကတၢၢ်ဒံးဘၣ်နၤဖါတံၢ်တဲ, တၢ်လဲၤတၢ်က့ၤဒုတကတၢၢ်ဒံးဘၣ်နၤဖါတံၢ်. သနာ်က့လၢတဝီလၤခီဒုကလဲၤကွၢ်ကွၢ်တဘျီမ့ၢ်နီၤ မ့ၢ်သုတုၤရီယၤ ဒီးတၢ်ဘၢၣ်စၢၤယံၤ ဒီးသံၣ်ဒိၣ်ပှၢ်ဒိၣ်ပူၤ, ဘၣ်ပျံၤဘၣ်ဒီးဘီသိၣ်တၢ်ကဝဲၤဒီးယံၤ, လဲၤဒုလဲၤတုၤတဘျီဘျီမ့ၢ်နီၤ သနာ်က့တမ့ၢ်လၢလဲၤဝဲဒၣ် တနံၣ်ဘၣ်ကတုၤလီၤတဘျီဒ်န့ၣ်လီၤ နဖိဒိၣ်ဘၣ်မနုၤဃိလဲၣ်, တၢ်လိၣ်တၢ်လဲၤတၢ်လ့တၢ်က့ၤဒီးတအိၣ်ကြီတၢ်အါဒီးယံၤဘၣ်. အၢယၤအၢယၤ မ့မ့ၢ်ဒ်န့ၣ်နီၤ သးကလီၤလီၤ တဝီမ့ၢ်အိၣ်န့ၣ် ကွၢ်ဖဲခိၣ်ကတိၤနါကနၢလီၤ. တဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်နၤဧၢနီၤ ကိးအိၣ်တ့ၢ်ဝဲဖးသးဂ့ၤဖဲန့ၣ်, ခံမံၤတမံၤန့ၣ်နီၤ မၢဝဲဒၣ်ဖးသးဂ့ၤအိၣ်ဖဲန့ၣ်မ့ၢ်နီၤ, ကတ့ထီၣ်န့ၢ်ဝဲဒီးဟံၣ်အဃီနီၤ ကလုၢ်အီၣ်လုၢ်အီမူနီၢ်နီၢ်လီၤ. သနာ်က့ဖးသးဂ့ၤန့ၣ်နီၤ စံးဘျုးစံးဖှိၣ်အဝဲသ့ၣ်လီၤ တဲထီၣ်ဝဲသ့ၣ်လၢသးတၢ်လဲၤတၢ်က့ၤဒုတကတၢၢ်ဒံးဘၣ်မ့ၢ်နီၤ. တၢ်တနံၤန့ၣ်နၤ ပှၤလဲၤဆှၢဝဲဒၣ်ဖါသၢဂ့ၤလၢတဝီကတီၢ်ထံးနၤ, ဖါသၢဂ့ၤန့ၣ် ထိၣ်လီၤခိၣ်လၢတဝီလၢ်ခီလီၤနီၤ, ဖျီလီၤလီၤနၤဧၢ, နၤတဘျီန့ၣ်နီၤ, ဖျီအီဖျီဖျီနၤ, တဘျီန့ၣ်နီၤ ထီၣ်တလူၢ်လီၤတကွၢ်နၤဧၢ, လီၤတကွၢ်ထီၣ်တလူၢ်နီၤ သံဒိၣ်ပှၢ်ဒိၣ်လဲၤနၤဧၢ တဲဝဲ တဘျီန့ၣ်နၤ ပှၤလီၤဘှံးလီၤတီၤလီၤယ့ၤနီၤ, ဟဲလီၤဘၣ်ပှၤတဝီတဖျၢၣ်ခံဖျၢၣ်နၤ ပှၤဘၣ်တဲဖုၣ်န့ၣ်နၤဧၢ, ဘၣ်ဒီးကစၢ်ဒီးလီၤဘှံးလီၤတီၤယ့ၤနၤဧၢ, ထီၣ်ဝဲဒၣ်လၢပကတဲမးနီၤ ကစၢၢ်ကပၤလိၤန့ၣ်နၤ ကလံၤဟဲကသုကသုကသုတဲဝဲ, မၤသးလၢဘူၣ်သးမံနၤဧၢ တဲဝဲ တနံၤညါလၢကစၢၢ်ကပၤလိၤဂၤလၢသးဘူၣ်သးမံလဲၣ်, ကမံလိာ်ကွဲပှၤတဘျးဝဲ, တဘျီန့ၣ်နီၤ ဖဲသ့ၣ်ဖးဒိၣ်တခိၣ်န့ၣ် ကတီၢ်ထံးန့ၣ်ဝဲ, ဝၤပျီန့ၢ်ဝဲသ့ၣ်လၢ်အိၣ်ဝါလၢ်အိၣ်မူးမူးနီၢ်နီၢ်လီၤန့ၣ် ဒ်သိးပကတဲမးနီၤ ဘီတနံၤနီၢ်သးဒီးသ့ၣ်ကပၤလီၤန့ၣ် ကးဘၢထီၣ်ပကတဲမးနီၤ အမဲာ်သၣ်ဒီးသ့ၣ်လၢ်အူတဘ့ၣ်တဲဝဲ, ဝ့ၤထီၣ်ဝဲနီၤ ဆဲးထီၣ်ဝဲဒ်သိးခိၣ်မီၤတဲဝဲ, ကးဘၢထီၣ်မဲာ်သၣ်လီၤန့ၣ် ဖါသၢဂ့ၤန့ၣ်မံလီၤတဲဝဲ ဖါသၢဂ့ၤန့ၣ်မံ မံမံနၤဧၢ, ပှဲၤနၣ်ရံၣ်ပှဲၤနၣ်ဖီလဲၣ် ဒုးတဲတဘၣ်အီၤနၤဧၢ တဲဝဲ, ပှၤနၢ်ဟူထီၣ်ဝဲလၢကျိပိၢ်ဝၣ်ပိၢ်နၤဧၢ တဲဝဲ, ကျိပိၢ်ဝၣ်ပိၢ်ညါထီထါ, ထီထါထီထါနၤဧၢ, ပှၤတဘျီန့ၣ် ကစၢ်န့ၣ်ကဲထီၣ်မးရီကျါနၤ, အ့ဟ့ ကျိပိၢ်ဝၣ်ပိၢ်ဝဲခိၣ်လိၤဖဲလဲၣ်, ဒီးဝဲနၢ်မူးမူးနီၢ်နီၢ်လီၤန့ၣ် တဲဝဲ, တၢ်သီဖဲကလဲၤဝဲလၤခီတဖၣ်န့ၣ်နၤဧၢ, ပှၤတဘျီန့ၣ်နီၤ ဝံၤထီၣ်ဝဲဒီးထၢၣ်လီၤန့ၣ် လဲၤထီၣ်စ့လၢတၢ်လူၢ်ပျိၢ်ခိၣ်တဲဝဲ, လဲၤထီၣ်စ့မး တီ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 လီၤန့ၣ် တဲဝဲ ကွၢ်ကၠိလီၤဝဲန့ၣ်နီၤ ပှၤဘၣ်လၢပှၤလူၤခးအီၣ်တၢ်မံၤလၤတဲဝဲ, ဒ်သိးပှၤလူၤနီၣ်တၢ်မံၤလၤဒ်န့ၣ်မးနီၤ, ဟ့ ဒိၣ်ဖုဧၢ တရီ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 နၤ, ဟ့ ဒိၣ်ဖုဧၢ လၢန့ၣ်ပာ်နီၤ လၢန့ၣ်ပာ်နီၤ တရီတရီ က့ၤလံ က့ၤလံနၤ, ပှၤတဘျီဖါသၢဂ့ၤန့ၣ်နၤ ပှၤတဘျီန့ၣ်နီၤ လၢသ့ၣ်ဖးဒိၣ်ကျါန့ၣ် ကွၢ်ဟုၣ်တၢ်ဃဲဃဲနၤ, ပှၤမိၤဆိသ့ၣ်တဖၣ်အိၣ်မးဃုဂၤနွံဂၤလီၤယ့ၢ်တဲဝဲ, ပှၤစံၣ်လိတရီဝဲတၢ်ဖိတၢ်လံၤန့ၣ်နၤ, ပှၤတၢ်ဖးတဝီန့ၣ်စှၤဘၣ်တဲဝဲ အိၣ်မးဒုဆံးဆံးဘျဲၣ်တဲဝဲ, ပှၤစံၣ်ညါအိၣ်မးနၤဧၢ သ့ၣ်ကပၤဝၣ်ကပၤနၤဧၢ ကစၢၢ်ကလိနီၢ်ကလ့ကပိာ်လ့ကပၤတဲဝဲ, ပှၤတၢ်ဖးဒိၣ်ဘၣ်တၢ်ကပၤသ့ၣ်တဖၣ်နၤ ပှၤစံၣ်ချ့မးသ့ၣ်တၢ်သ့ၣ်တဖၣ်တဲဝဲ ပှၤတဘျီန့ၣ်နီၤ တရီတရီခးဘၣ်တဒုနၤဧၢ, တရီတရီခးဘၣ်တဒုနၤ, ပှၤဖါသၢဂ့ၤကွၢ်ဃဲဃဲဧါ ပှၤဘၣ်ဒီးတဝီခဲဘျၣ်ဒီးတဲတဘၣ်ဘၣ်နၤ, ပှၤတဘျီန့ၣ်နီၤ ဘၣ်ဃးလၢတၢ်ဖးသ့ၣ်တဖၣ်န့ၣ်နီၤ, ဘၣ်ဒီးအကျိၤဒီးန့ၣ် ဘၣ်ဒီးကွဲးပဲနီၤယ့ၢ်တဲဝဲ, စံၣ်ကဒါလၢပကတဲမးနီၤ လ့ဝၢ်တပၤညိလီၤန့ၣ်တဲဝဲ, မိၤဆိလွံၢ်ဂၤယဲၢ်ဂၤဃုဂၤန့ၣ် လူၤဝဲချုးလီၤဝဲ, ခးန့ၢ်ဝဲဒုခံဒုယ့ၢ်မၤသးလၢဒိၣ်ဒိၣ်လီၤမးနီၤ ပှၤတဘျီန့ၣ်နီၤ တဲဒၣ်ကလုၢ်သီၣ်နၤဧၢ ကသွံကသွံနီၤ မၤသးဖီနၢ်ဟူဒီးယ့ၢ်လီၤ, ကဲကဲကဲ ဒိၣ်ဖုဧၢ အိၣ်ဘှံးအိၣ်သါက့ၤအီၤနၤ, န့ၢ်အီၣ်ခံဒုကဲလံနီၤ ပဒီသကိးဃုဂၤအံၤ, သၢဂၤတဒု သၢဂၤတဒုဝံၤလီၤ ဘၣ်ဒီးတဝီခိၣ်ဖျၢၣ်လီၤတံၢ်လံနၤဧၢ, ဘၣ်ဒီးတဝီလၢပှၤတဲတနံၤဒီး တမူထူၣ်ဖျၢၣ်န့ၣ်ဒီးတဲတဘၣ်ဘၣ်နၤ, ဖါသၢဂ့ၤန့ၣ်ဖျီဒီးယ့ၢ်လီၤနီၤ တဘျီန့ၣ်ဖျီဖျီဖျီလီၤနၤ, ဖဲအဝဲသ့ၣ်နီၤ တွံၢ်ဝဲဒၣ်တၢ်ဖးခံဒုန့ၣ်မးနီၤ, ဆ့ၣ်နီၤအိၣ်ဘှံးအိၣ်သါ တံၤလီၤကျိတံၤလီၤဝၣ်, ကီထံအီၣ်နိၣ်ဆၢကတီၢ်န့ၣ်တဲဝဲ မၤသးဒိၣ်ဖုလၢအကျါတဂၤနၤ, ကွၢ်လၢတံၤတကံ တံၤတကံနီၤ, တံၤတကံန့ၣ်တဲဝဲပှၤတမ့ၢ်ဘၣ်နၤ, သုကွၢ်လၢန့ၣ်တဂၤလီၤတူၢ်လီၤဆီတၢ်လီၤ, ဘၣ်လီၤပှၢ်ကယၢ်ဒီး မ့ၢ်ဝဲဂ့ၤဝဲအၢဒီး, ပှၤတဘျီန့ၣ်နီၤ မိၤဆိဃုဂၤနၤ ကဲထီၣ်မးကျီကျီကျါကျါနၤဧၢ, ဒီးဖျီၣ်ဒၣ်အံၤ သးဝဲဒုး ကွၢ်ဖဲခိၣ်ကတိၤနၤကနၢလဲၣ်ဖါတံၢ်, သုဃုအီၣ်ဃာ်ဝဲဒၣ်သုကဲမိၤဆိမုၣ်သုဒၣ်အံၤ, ကဲမိၤဆိမုၣ် ပှၤဂ့ၤဝဲအၢအံၤ, ပှၤဝံပှၤနၢ်ပှၢ်ကယၢ်လိၣ်ထီၣ်သးလၢ ပှၤကညီဒုးက့ၤနီၣ်ဘၣ် ခးနၤတီၢ်ပျိတဝဲ, အပှၤဖါတံၢ်ဧၢ သးဝဲတမ့ၢ်ပှၢ်ကစိၤပှၢ်ကယၢ်နီၤ, တမ့ၢ်တၢ်ကစိၤတၢ်ကယၢ်နီတမံၤဘၣ်နၤဧၢ, ကွၢ်ဖဲခိၣ်ကတိၤနၤကနၢလီၤမးနီၤ ပှၤတဘျီန့ၣ်နီၤ မိၤဆိဃုဂၤန့ၣ်နၤဧၢ, ကွၢ်ထံကွၢ်ဆးသးယၢ်ခီ ယၢ်ခီယၢ်ခီနၤ, ပှၤတဘျီန့ၣ်နီၤ လၢကျါတဂၤနၤဧၢ, ဘၣ်ဒီးတံၤတကံန့ၣ်တဝဲ, တံၤတကံန့ၣ်နၤ ပှၤပှၤပာ်ဂံၢ်ပာ်ဘါအီၤယံၤနီၤ မိၤဆိဃုဂၤအကျါန့ၣ်, တတဲတၢ်နီတဖျၢၣ်ဘၣ်နၤဧၢ, ခွဲးတံၢ်ဝဲတံၤတကံလီၤန့ၣ်, တံၤတကံတကဲဖိဒိၣ်ဧၢ, မ့မ့ၢ်ဒ်န့ၣ်, နဲဖီၣ်ကွၢ်သးဒီတဘ့ၣ်ထံၣ်မးနီၤ ဒီမနုၤလဲၣ်နၤဖါတံၢ်, ဒီဝဲအံၤဒီယိယိလီၤမးနီၤ နဖီၣ်ကွၢ်မးနီၤ သနာ်က့နစုကမၤသးဒ်လဲၣ်. တဘျီန့ၣ်နီၤ ဖါသးဂ့ၤလဲၤဝဲဘူးထီၣ် ဘူးထီၣ်ဘူးထီၣ်တဲဝဲ, ပှၢ်မၤသးလၢပကတဲမးနီၤ တံၤတကံထၢၣ်ပူၤန့ၣ်တဲဝဲ ထုးထီၣ်ဝဲလၢဒီဖိတဘ့ၣ်နၤဧၢတဲဝဲ, ပှၢ်ဒီတဘ့ၣ်န့ၣ်မၤသးသူတကြ့ဒီး ဒ်သိးလၢၢ်န့ၣ်တဲဝဲ, ပှၢ်နဲကၠိဃီၤဝဲဒၣ်ဘၣ်ဃးလၢဖါသးဂ့ၤဃဲ တဘျီဖါသးဂ့ၤလဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်ဒီး ဖါသးဂ့ၤန့ၣ်ဖီၣ်ကွၢ်ဃဲတဲဝဲ, အတၢ်တဘၣ်နီတမံၤဘၣ်နၤ, ပှၢ်တဘျီန့ၣ်နီၤ ဖါတံၢ်တကံသ့ၣ်ညါဝဲလံ, ပှၢ်ဝဲမ့ၢ်ဒၣ်ပှၤကညီယိယိလီၤမးနီၤ, တမ့ၢ်တၢ်ဝံတၢ်နါတၢ်ကစိၤကစၢ်လၢလိၣ်သးတမ့ၢ်ဘၣ်, သးဒီတဘ့ၣ်အံၤ, ဘၣ်ဃးလၢပှၢ်ဆူၣ်ပှၢ်ကိးမ့ၢ်ဂ့ၤနီၤ ပှၢ်လၢကစိၤကစၢ်, ဒ်သိးလိၣ်ထီၣ်သးနီၤ ကဟဲမၤအၢမၤသီဘၣ်န့ၣ်, သး သးဒီတဘ့ၣ်အါတက့ၢ်လီၤနီၤ နၢၤဒၣ်ကိးဘျီဒဲးလီၤမ့ၢ်နီၤ. တဘျီန့ၣ်နီၤ တံၤတက့ၢ်တဲဝဲကဲ ဒိၣ်ဖုဧၢ အဝဲမ့ၢ်ဒၣ်ပှၤဂ့ၤပှၤဝါလီၤမ့ၢ်နီၤ, ဘၣ်ဃးလၢပကတဲမးနၤဖိဒိၣ်ခွါတဂၤအံၤ ပှၤဝါသီတမ့ၢ်ဘၣ် နကွၢ်ဒီတဘ့ၣ်ဖီၣ်ဝဲတဘၣ်နီတမံၤဘၣ်. ကဲကဲ မ့မ့ၢ်ဒ်န့ၣ် ဖိဒိၣ်အဝဲဒီးကွၢ်ဖဲခိၣ်ကတိၤနၢကနၢဒီးပၢၢ်ထီၣ်တံၢ်ခံ, အဝဲဒုးပကဲဝဲဒၣ်ပှၤဃုဃီဃာ်တၢ်ဖိလီၤမ့ၢ်နီၤ. တဘၣ်နီတမံၤဘၣ်ဖါတံၢ် ပကဲထီၣ်ပှၤကညီန့ၣ် ကဘၣ်လူၢ်ထီၣ်သးသမူတၢ်ဃုဃီဃာ်လီၤ. ပှၤပိာ်ထီၣ်ဝဲဒီးတံၤတက့ၢ်အခံန့ၣ်တဲဝဲ, တဘျီန့ၣ်လီၤဝဲတၢ်ကပၤန့ၣ် ပှၤတၢ်ကပၤလီၤဆှီလီၤ ကျဲဒုးကျဲတအိၣ်ဘၣ်. တၢ်န့ၣ်လူၤဝဲတၢ်ဖးဆၢကတီၢ်ဒုးဘၣ်ဒီး နကစံၣ်လူၤယၤကစံၣ်လူၤနီၤ မိၤဆိလၢညါပှၢ် ညိဒ်ဒ်အယၤလီၤယလီၤ လူၤတၢ်ဖိတၢ်လံၤတၢ်တဲဝဲ. တဘျီန့ၣ်နီၤ လီၤလီၤ တဲဝဲတဘျီန့ၣ်နၤ လီၤလီၤလီၤနီၤ ဖဲပကတဲမးနီၤ တဘိတယံၤနၤ ကစၢၢ်ကထီၣ်ကစၢၢ်ဖးဒိၣ်ဘျီန့ၣ် ခီၣ်ထံးလီၤန့ၣ်တဲဝဲ ထံမိၢ်တြီယွၤလီၤသီၣ်မးအီၤ တဲဝဲ, ဖဲထံမိၢ်တြီယွၤလီၤသီၣ်အဆၢကတီၢ်န့ၣ်တဲဝဲ, ပှၤမၤသးလၢပကတဲမးနီၤ မုၢ်လံၤမုၢ်ပှၢ်ဖိဒံဖိသၣ်နၤဧၢ, မၤသးသူၣ်က့သးပှၢ်ဝဲတဂၤခံဂၤ တဲတၢ်သီၣ်လီၤယံၤတဲဝဲ, လီၤဒိၣ်ဖု ကဲထီၣ်လံဧါဒီး, အပှၤဒိၣ်ဖုဧၢ ခံဒုလီၤခံဒုလီၤတဲဝဲ, အပှၤကဲလံကဲလံ ခံဒုဒုပတဝီလၢယဲလံတဲဝဲ, ပှၤတဘျီန့ၣ်လီၤလီၤနီၤ လီၤလီၤလီၤ, တဖျဲဖိနၤဧၢ, ထံၣ်ဝဲပှၤမုၢ်လံၤမုၢ်ပှၢ်အိၣ်လွံၢ်ဂၤယဲၢ်ဂၤနီၤ, ဒ်သိးပှၤဖုပှၢ်အိၣ်ခိးတၢ်ခဲန့ၣ် အိၣ်သၢဂၤလွံၢ်ဂၤနီၤယံၤတဲဝဲ ဒီးဖိဒံဖိသၣ်သၢဂၤလွံၢ်ဂၤနီၤယံၤတဲဝဲ တဲတၢ်ပၢလၢပၢ်လၢ်နၤဧၢနီၤ သနာ်က့န့ၣ် ဃုအီၣ်ဃုအီတၢ်လၢညါနီၤ, တဝီတဖျၢၣ်ဖျၢၣ်ဃုအီၣ်ဃုအီတၢ်ဘၣ်သကိးဒ်န့ၣ်တဲဝဲ, သနာ်က့န့ၣ် ကုဝဲတၢ်ဒိးတၢ်လၢ်နၤဧၢ မ့ၢ်ထိၣ်ဖိလံၣ်ဝဲဒုးပာ်လီၤတဲဝဲ, တဘျီန့ၣ်နီၤ ပှၤထံၣ်ဝဲဖးသးက့ၤလီၤန့ၣ်တဲဝဲ ပှၤကွၢ်ဝဲဖးသးက့ၤတဂၤ တဂၤတဂၤဒ်န့ၣ်လီၤတဲဝဲ, တဘျီန့ၣ်နီၤ ပှၤသံကွၢ်သံဒိးထီၣ်ဝဲနၤဧၢ ဒီးဖျီၣ်ဒိၣ်ဖုတခံ, ဖိဒိၣ်ခွါတဂၤန့ၣ် လဲၤထံၣ်ဒီးလဲၤန့ၢ်ဖျီၣ်, ဖိဒိၣ်ခွါတဂၤန့ၣ် မ့ၢ်ဟးဖျိးကျဲဧါဒုးတဲတဘၣ်လီၤက့ဘၣ်နၤဧၢ, သနာ်က့ကွၢ်ဖဲခိၣ်ကတိၤနၢကနၢလီၤတဲဝဲ, ခဲန့ၣ်ဖးသးက့ၤနၤ ကွၢ်လီၤဃီၤဝဲနီၤ, ခဲန့ၣ်နၤ ဖါတံၢ်မုၢ်ဂၤသ့ၣ်တဖၣ်နံၤနီၤကမူၤကမူၤ, အဝဲန့ၣ်ယါ ဒ်သိးဖါတံၢ်နီၤ တကံတဲန့ၣ်မ့ၢ်လီၤ မုၢ်ဂၤဖါတံၢ်, သးဝဲဒီးကွၢ်ဖဲခိၣ်ကတိၤနၢကနၢလီၤမးနီၤ တဘျီန့ၣ်နီၤခဲန့ၣ် တုၤဖဲထံကျိကတီၢ်ထံးလီၤန့ၣ် ဃုန့ၢ်သ့ၣ်ဃုန့ၢ်ဝၣ်နၤဧၢတဲဝဲ, ဃိဒီးကွၢ် ကွၢ်ဒီးဃိ ဃိဒီးကွၢ်နၤဧၢ, တဘျီန့ၣ်နီၤ ကိးလီၤကါလီၤဘျီန့ၣ်, တံၤတကံန့ၣ်တဲဝဲကဲ မၤခီၣ်မံချ့အီၤ, အဝဲအံၤတၢ်လီၢ်တတီၤန့ၣ် အကစၢ်ဆူၣ်မးမးနီၤ, ပက့ၤဒုးကဘၣ်ဖဲအကတီၢ်ထံးန့ၣ်, မ့မ့ၢ်အဂုၤအဂၤဒုးကျဲတအိၣ်နီတဘိဘၣ်တဲဝဲ ကဲဖိဒိၣ် အဝဲပိာ်ထီၣ်ဖါတံၢ်ခံအီၤ, သနာ်က့ တလၢထီၣ်ဝဲန့ၣ်ဧါ တၢ်လိၣ်တလိၣ်န့ၣ် တပှၢ်တဘ့ၣ်လီၤန့ၣ် ပတဝီတုၤလီၤ. အတမ့ၢ်ဘၣ်နၤဖါတံၢ် အဲၣ်ဒိးသံကွၢ်သံဒိးတမံၤနၤ, သံကွၢ်သံဒိးဘၣ်နီတမံၤဘၣ်. သနာ်က့တဝီဖျၢၣ်နၤဧၢ ဘၣ်ဝဲကတဲမးနီၤ တသီဒီးမုၢ်ထူၣ်ကျဲယံၤနၤ, အဝဲတဒုးန့ၣ်လၢပတဝီဆၢလၤမးနီၤ ကိးဝဲတဝီပၢၤ တဝီပၢၤ, ဝဲပတဝီန့ၣ်ကဒၣ်ကစၢၢ်ခိၣ်တဝီလီၤ နကွၢ်မး ပှၤကစၢၢ်ခိၣ်ဃုအီၣ်ဃုအီတၢ်ဒ်လီၤ. အိၣ်မ့ၢ်စ့ဒီးသုတဝီဒၣ်ဧၢ, လီၤဒၣ်တဝီဆၢလၤလၢန့ၣ်တဝီပၢၤနီၤ, မ့ၢ်လီၤဖိဒိၣ်တဝီပၢၤ, ဝဲပတဝီအံၤနၤဧၢ ပှၤဟဲတတုၤထီၣ်ဘၣ်လၢကစၢၢ်ခိၣ်ကလိလါလီၤမးနီၤ. တဘျီန့ၣ်မၤတဘၣ်ဘၣ်လီၤလီၤတဲဝဲနီၤ ခဲန့ၣ်လီၤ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 န့ၣ် ထီၣ်လီၤတဲဝဲ ထီၣ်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 , တဘျီန့ၣ်နၤ ဘၣ်တဲလၢဖုန့ၣ်နီၤ ဘၣ်လၢတံၤတကံန့ၣ်နၤဧၢ ကဲ ယတဲအါတဲပိၢ်သုလီၤနီၤ ကွၢ်ဖဲခိၣ်ကတိၤနၢကနၢန့ၣ် က့ၤလိၤလိၤန့ၣ်နီၤ သနာ်က့န့ၣ် တဘၣ်ဟးပ့ၤဟးပိာ်တၢ်နီတက့ၢ်. ဒ်သိးပကတဲမးနီၤ ဟးဖှံန့ၣ် ဟးဖှံကရီတဂ့ၤအီၤ. ပှၤတဘျီနၤ တံၤတကံန့ၣ်နီၤ တဲပၠးဝဲတတီၤတတီၤတတီၤလီၤန့ၣ်တဲဝဲ ဖီထီၣ်ကျဲလိၤလိၤတဲဝဲ, ကျဲတအိၣ်ဘၣ်နီၤ မၤသးဒ်သိးတၢ်ပၢၤနီၤ ဟးဘၣ်ညီတယဲၢ်ဖိတဲဝဲ. တဘျီန့ၣ် ဖီဖျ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 ီတဲဝဲ, ပှၤတၢ်မုၢ်ပှၢ်လၢအကျါတဂၤနၤဧၢ လီၤဂာ်တနီၤထီၣ်တဲဝဲ, တနီၤထီၣ်မး ပှၤတံၤတကံန့ၣ် ကွၢ်လီၤက့ၤနၤဧၢ, ဝဲဒုးဂဲၤဝဲညီတဂၤလံနၤဧၢ, ကဲကဲ ပာ်လီၤတၢ်ဖိတၢ်လံၤ ပာ်လီၤတၢ်ဖိတၢ်လံၤနၤ. ပှၤတဘျီတံၤတကံန့ၣ်နီၤ ထုးထီၣ်ဒီးဒီတဘ့ၣ်နၤဧၢ, ဒီးနဲၣ်ကၠိဃီၤဝဲတၢ်မုၢ်ပှၢ်ဝဲတၢ်တနီၤနၤတဲဝဲ, မ့မ့ၢ်လၢဝၤဒုး ဟ့ ပှၤမုၢ်ပှၢ်တဘၣ်မတၤလဲၣ်, ပှၤမုၢ်ပှၢ်တဘၣ်မတၤလဲၣ်နၤ. တံၤတကံန့ၣ်တဲဝဲ ဟ့ ကၠါစိးတၢ်တဂ့ၤနၤဧၢ, တဲနၤလံမ့ၢ်ယၤနၤ ကၠါထံကၠါခိၣ်တၢ်တဂ့ၤနၤ. တံၤတကံလဲၤဝဲဘိးထီၣ်ဘိးထီၣ် ဟ့ တဘၣ်မၤပ့ၤပိာ်ဝဲညီနီတဂၤတဂ့ၤနီၤ, ဘၣ်မနုၤအဃိနဘၣ်ဟဲဒၢးဝဲညီလဲၣ်, အဝဲနီၤ ဒီဘ့ၣ်ထံအံၤ နဒီတဘ့ၣ်တပျံၤနၤဘၣ်, အဲၣ်ဒိးအီၣ်သးပှၤကညီတၢ်မုၢ်ပှၢ်ဖးအံၤလံ, စးထီၣ်နံၤညါဃုအီၣ်ဃုအီတၢ်နၤဧၢ, ဟးဖှံဖဲသးတၢ်လီၢ်တၢ်ကျဲအံၤနၤဧၢ, တပာ်လံာ်ပာ်ကဲသးတၢ်လီၢ်တၢ်ကျဲဘၣ်. လဲၤဟးဖှံန့ၣ် ဘၣ်လၢသးဖိသးလံၤလီၢ်ထီၣ်ဆိနၤဧၢ, အဝဲဒုးကဘၣ်ကဲကိးက့ၤလီၤမ့ၢ်နီၤ, တနံၤညါအံၤတနၤညါအံၤနၤ ပှၤတံၤတကံန့ၣ်သ့ၣ်ညါဝဲလၢနီၤ တၢ်ဒၢးလီၤန့ၣ် တံၤတကံန့ၣ်တချုးမၤတဘၣ်န့ၣ် မၤသးဃ့ကညးအီၤမ့ၢ်နီၤ. ကဲကဲကဲ မ့ၢ်ဖုဧါမ့ၢ်ဖံဧါ, အံၤမ့ၢ်တၢ်ကစူၤတၢ်ကစၢ်နၤ, အဝဲအံၤမ့ၢ်ဒၣ်ဒိၣ်မုၢ်ပှၢ်လီၤမ့ၢ်နီၤ, သးအိၣ်ဖဲတၢ်လီၢ်တၢ်ကျဲတက့ၢ်အံၤ, ဘၣ်တၢ်ကိးမံၤလၢဖံဃီဖံဃီမ့ၢ်နီၤ, မုၢ်ဂၤဃီသ့ၣ်ဘၣ်လီၤယလီၤ တၢ်လီၢ်တၢ်ကျဲတက့ၢ်ယဒိၣ်ကတၢၢ်လီၤ. သနာ်က့န့ၣ် တၢ်မုၣ်ပှၢ်ဟးဖိအံၤ တပာ်လံာ်ပာ်ကဲသးအဃိန့ၣ် သးကဘၣ်က့ၤကိးက့ၤလီၤနၤ. အပှၢ်မၤညါတဂ့ၤနၤ ဒိၣ်မုၢ်ပှၢ် ပကတဲမးနီၤ မုၢ်ဂၤဃီတဝဲ အဝဲအိၣ်ဒီးအဖိဆံးလၢဟံၣ်လၢဃီအိၣ်ဒီးက့ၤနီၤ ဃုအီၣ်ဃးအီၣ်တၢ်တဘျီခီၣ်ဒီး ခီဖျိလၢနီၤ လၢၢ်သံခၢၣ်ပတာ်ဘၣ်ဝဲ အိၣ်သးဟးဖှံအစ့ၢ်ဒိၣ်နီၤ ဟးဖှံဘၣ်ဝဲဒီး ပျၢ်တၢ်ကမၣ်နီတဘျီနၤ. ပျၢ်ကဲဝဲ ပျၢ်ကဲဝဲ ကဘၣ်က့ၤကိးက့ၤလီၤတဝဲ. ပှၢ်တံၤတကံတနၤ ထုးထီၣ်ဒီးဘျီနဲၣ်နၤကသ့ၣ်တပျံၤဘၣ်တဝဲ. ပှၢ်တံၤတကံတနီၤ မၤထီၣ်ဝဲတၢ်သ့တၢ်ဘၣ်လီၤယံၤတဝဲ. တဘျီန့ၣ်နီၤ နဲၣ်ဃီကၠိဝဲနၤ တၢ်မုၣ်ပှၢ်တၢ်ဒုးငါဒီးဒီန့ၣ်တဝဲ. ပှၢ်လီၤဂာ် ပကတဲမးနီၤ တံၤတကံန့ၣ် အစုန့ၣ်ထုးထီၣ်ဒီန့ၣ်လီၤယံၤဝဲနၤ. တဘျီန့ၣ် တဲထီၣ်ဝဲဒိၣ်ဖုသ့ၣ်တဖၣ်န့ၣ် တဲထီၣ်ဝဲဒၣ်ဘၣ်ဃးလၢဖးသးဂ့ၤန့ၣ်နၤဧၢ. ဟ့ စံၣ်ဟီ စံၣ်ဟီတဘၣ်နီတမံၤဘၣ်နၤဧၢ. က့ၤဖိဒိၣ်ခွါန့ၣ် နက့ၤစံၣ်ပိာ်ဝဲဒူသဝီခံန့ၣ်နၤ. ဖးသးဂ့ၤကွၢ်ဃီၤဒၣ်လၢ တၢ်မုၣ်ပှၢ်တၢ်ဒုးတဂၤန့ၣ် ကဲ ဖံဃီ ပျၢ်က့ၤ ပျၢ်က့ၤဖံဃီနီၤ မၤနူၤမၤနးဝဲညီဒ်တဂ့ၤ. အဝဲကစၢၢ်ခိၣ်ကလိဒၣ် ပှၤဃုအီၣ်ဃးအီၣ်တၢ်တဘျီခီၣ်ဒီး ပှၤကလဲၤသၢ လုၢ်သ့ၣ်ခၢၣ်ပတာ်ဘၣ်အိၣ်လီၤမးနီၤ ထဲတဘျီဖိနာ်က့သ့ၣ်နၤ ကပျၢ်ဝဲတၢ်ကမၣ်ကသ့ယၤနၤ. ဖိသၣ်ညၣ်ဘီၣ်နီၤ နၤ ယမ့ၢ်တဲတၢ်န့ၣ်နၤ ထီန့ၢ်ယၤတထါတထါတဂ့ၤနီၤ တၢ်သ့တၢ်ဘၣ်အိၣ်ထဲလဲၣ်နၤ. ပှၢ်ဝံသးစူၤလီၤ ဖံဃီတဝဲ ဝံသးစူၤ ဝံသးစူၤတဂ့ၤနၤ. ပှၢ်တၢ်ပိာ်မုၣ်ပှၢ်လီၤဂာ်မဲာ်ကျိၣ်ထီၣ်တၢ်ကဲၣ်ကီးန့ၣ် တၢ်ဒုးနၤတဝဲ. ပှၢ်တဘျီန့ၣ်နီၤ ဘၣ်ဃးလၢပကတဲမးနၤ တံၤတကံန့ၣ် အဒီလီၤတဲာ်ပၢတဝဲ သနာ်က့န့ၣ်တဝဲ တံၤတကံန့ၣ်နီၤ ပျံၤတၢ်ဖုးတၢ်နၤဧၢ ဘၣ်ယိၣ်ဘၣ်ဘှီတၢ်လၢပကတဲမးနီၤ ဖးပကတဲမးနၤသးဂ့ၤအဂီၢ်လီၤယံၤ. ဖးသးဂ့ၤတဝဲကဲ ဘၣ်ကူဘၣ်ဂီၤတဖါတံၢ် အိၣ်ဝဲသးလီၢ်ခံတဝဲ. ပှၢ်ဖးသးဂ့ၤနီၤ မၤထီၣ်က့ၤနီၤ ဘၣ်ဘၣ်နၤဧၢတဝဲ. တဘျီန့ၣ် ရိးရိးရိးတဖျါဖိလီၤယံၤတဝဲ. ပှၢ်တဘျီန့ၣ်နီၤ ဘၣ်ဃးလၢဖံဃီန့ၣ်တဝဲ အ့ နတၢ်သ့တၢ်ဘၣ်အိၣ်ယမုၢ်နၤ, အ့ ယပျံၤနၤလံ ယပျံၤနၤလံနၤ. ပှၢ်တဘျီန့ၣ် တၢ်မုၣ်ပှၢ်လီၤဃံၤဝဲနီၤ တနီၣ်သူၣ်နီၣ်သးလီၤတဝဲ. တဘျီန့ၣ်နၤဧၢ မုၢ်ဂၤဝဲတၢ်ဒုးဂၤန့ၣ် နလီၤဃံၤဝဲန့ၣ် ပရၢ ဒီးတၢ်ဒိးတၢ်လၢ်ကူန့ၣ်ပှဲၤပှဲၤတဝဲ. တဘျီန့ၣ် ဖးသးဂ့ၤလဲၤဖီထီၣ်ဝဲစုဃဲဃဲ, ကဲဖါတံၢ်မူၤထီၣ်မူၤထီၣ် တၢ်ကပာ်လိၤယၤသးမူၤတဂၤလၢတညီနီၤက့ၤဝဲနၤဧၢ, ခဲကီးခီၣ်တပျၢ်ကလီၤတဲာ်လၢကွၢ်လၢ်ပူၤဒီး ပှၢ်တဘျီန့ၣ်နီၤ တံၤတကံန့ၣ် ကွၢ်ဃီၤဝဲပကတဲမးနီၤ, ဖးသးဂ့ၤန့ၣ်နၤဧၢ ကိးပူၤအီၣ်မးဒီးယ့ၢ်လီၤနၤဧၢ. အ့ ဖိဒိၣ် တၢ်သ့တၢ်ဘၣ်ဝဲတကဘှၢမုၢ်နၤဖါတံၢ်တဲ, အ့ မၤတစဲးအီၣ်စဲးအံၤလီၤ မူၤကရီမူၤကရီမုၢ်ဒီးဟးအီၣ်ယံၤလံ. တဘျီန့ၣ်နီၤ ကရီမူၤထီၣ်ဝဲဘၣ်ဃးလၢမုၢ်ဂၤတဂၤန့ၣ်လီၤ. က့ၤလီၤမူၤဝဲတဖျါဖိဒီးယံၤတဝဲ, တလၢထီၣ်ဝဲတၢ်လီၢ်တၢ်ကျဲတီၤဘျီန့ၣ်တဝဲ, လၢၢ်ဖးဒိၣ်လၢအိၣ်ဖဲလဲၣ် တဲဘၣ်ဝဲနၤဧၢ, လီၤတၢ်လ့ၣ်မး တုံကျိ တုံကျိ တုံကျိနၤ. ပှၢ်တဘျီန့ၣ်နၤ ဖးသးဂ့ၤဆိကမိၣ်မ့ၢ်ဃးဃံၤနၤ, ကဲဖါတံၢ်နဖီၣ်ဃးမုၢ်ဂၤဂၤဒ်နၤ. ဖးသးဂ့ၤန့ၣ်နီၤ ခိးလီၤဝဲလၢၢ်ဖးဒိၣ်န့ၣ် ဃ့ၢ်ခီၣ်ဒီးလံလီၤတဝဲ. လီၤတဲာ်ဝဲလိၤလိၤဖဲအိၣ်န့ၣ်တဝဲ, ဖးသးဂ့ၤဖီၣ်ဝဲဆဲးကျါနၤ ဖးသးဂ့ၤတဝံဖျိးတဘိဝါတဝဲ. ပှၢ်လီၤတဲာ်မးဖဲတၢ်ကပာ်လိၤန့ၣ်နၤဧၢ, ဘၣ်ဝဲသ့ၣ်ဘျ့ဝၣ်ဘျ့နၤဧၢ, သ့ၣ်ဒ့ဝၣ်ဒ့လီၤတဖှံလီၤကယၤန့ၣ်ဝဲ. ဖးသးဂ့ၤန့ၣ် ကွၢ်လီၤကၠိတၢ်လိၤလိၤဖဲနီၤ လၢၢ်လီၤရ့အလီၢ်တဝဲ. အ့ဟ့ နဃးဃံနၤ, နဲၣ်ဖျါသးလၢကစၢ်မူနီၣ်ဒ်, ဘၣ်ကွံာ်လီၤလၢၢ်ကွံာ်လီၤလ့ဟးဒၢးဝဲညီယဲနၤ. ပှၢ်တၢ်မၤဘှ့ၣ်ယၢၤ, တဘျီတၢ်တသီၣ်သဲနီတမံၤဘၣ်တဝဲ. ပှၢ်တဘျီန့ၣ်နီၤ ကလံၤန့ၣ်အိၣ်ထီၣ်ဟိလီၤန့ၣ် တဘျီန့ၣ်နၤ, ဘၣ်ဃးလၢတၢ်ခဲလၢာ်ခဲဆ့နီၤ, တၢ်လီၤတူၢ်လီၤဆီတအိၣ်နီတမံၤလီၤနၤ. ဖိဒိၣ်, ဝ့ၢ်ဒီးနၤတဂၤယလီၤလီၤ, လၢၢ်ဒီဖျၢၣ်ညါလဲၤဖီၣ်တဝံၤဒ်နၤ, ကဲကဲကဲဖါတံၢ် က့ၤမူလီၤမုၢ်ဂၤဂၤတဝဲ. တဘျီန့ၣ်မူလီၤတဝဲ မူမူတဖျါဖိကွၢ်ကၠိဝဲလၢအယံၤတဝဲ, အိၣ်ခိးထီၣ်ဖဲန့ၣ်နၤဧၢ တဖိးဝဲစှၤဘၣ် မိၤဆိဒီးတၢ်ဖးညၣ်နၤဧၢတဝဲ, ဒဲးကုၢ်ဒဲးဃဲဒီးကွၢ်နၤဧၢ အဝၤန့ၣ်ကွၢ်ကၠိဒၣ်လံနၤဧၢ, ဒီးဖျီ ဒိၣ်ဖုကံကဲထီၣ်လံဧါဒီး, အပှၤကဲထီၣ်တကဲထီၣ်ကွၢ်မးအံၤ, အဝဲနမါဒုတဘၣ်နီတမံၤလီၤမးနီၤ, နီၢ်သူၣ်နီၢ်သးကယီယီလံတဝဲ, ပှၢ်တဘျီန့ၣ်မုၢ်ဂၤနၤ ဖီၣ်လီၤဝဲသ့ၣ်ဃဲဃဲနၤ, ပှၢ်သးဘၣ်မတၤလီၤ, လီၤဂာ်သးလီၤဃံၤဘၣ်ဒီး, တနီၢ်သူၣ်နီၢ်သးလီၤဘၣ်နၤဧၢ လီၤဂာ်မဲာ်ခံသူလီၤနၤ, က့ၤလီၤမ့ၢ်တုၤလၢတဝီမးကတဲပၠးနၤ ဒိၣ်မုၢ်ပှၢ်နၤ, ဖါတံၢ်တကံန့ၣ် တၢထီၣ်ဝဲဒ်န့ၣ်တဝဲ တဘျီန့ၣ်နီၤ က့ၤလီၤတုၤဖဲပှၤတဖှဲးန့ၣ်အိၣ်န့ၣ်နီၤ ပှၤတသ့ၣ်ညါလၢဖးသးဂ့ၤ, ဖးသးဂ့ၤတၢ်မၤဂ့ၤအီၤမးနီၤ, ပှၤဆိကမိၣ်ဝဲလၢပကတဲမးနီၤ, ဖါတံၢ်တကံတၢ်ဖံးတၢ်မၤလီၤတဝဲ. ဖိဒိၣ်, သးပ့ၤနီၣ်လၢဒီတဘ့ၣ်န့ၣ်လဲၣ်. ဖါတံၢ်န့ၣ်မုၢ်ဟါလံဒီး လဲၤဃုထံၣ်ပူၤနၢကျဲဒီး, ကဲကဲ ကွဲဘိပၢ်နီၢ်ကျိၤယၤနၤ, ကွဲဘိပၢ်, ကွဲဘိပၢ်လၢကျဲအဂီၢ်လီၤ. နမ့ၢ်လဲၤဃုဒီဘ့ၣ်လီၤ က့ၤဒၣ်လၢ တဝီဒီးကွဲဘိအိၣ်ဖဲလဲၣ်. ကမၣ်ပျီဒီး ဖဲမုၢ်ကီးဒီး သးပ့ၤနီၣ်ထၢထီၣ်သးဒီတဘ့ၣ်န့ၣ်, ကဲ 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 ဘၣ်သးဂ့ၤတဲဝဲ ဖါတံၢ်ဘၣ်ကိၢ်ဘၣ်ဂီၤတဂ့ၤ, ခဲမုၢ်ဆ့ၣ်ဟဲဃုာ်နၤသံလီၤနၤဧၢ, ကဲ မ့ၢ်က့ၤဒွဲၣ်ထီၣ်ကၠွဲဘူဖျိးလီၤတဲဝဲ တဘျီန့ၣ်နီၤ ဒွဲၣ်ထီၣ်ဝဲကၠွဲဘူတၢ်လီၤန့ၣ်နီၤ, ထိလီၤခိၣ်ဘျီန့ၣ် တဘျီန့ၣ်က့ၤလီၤတဲဝဲ, တဘျီန့ၣ်နီၤ က့ၤ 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 က့ၤနၤ, ဘျၢမုၢ်ဟါဆှံလီၤယ့ၢ်လီၤနၤဧၢ, ကွၢ်ကၠိလီၤလၢ ကစၢၢ်ခိၣ်ကလိကျါနီၤ လၢသံဒိၣ်ပှၢ်ဒိၣ်တဝီလဲၣ်တဲဝဲ, ဟံၣ်ဒုးကိးဖဲဖျၢၣ် 20 ဘျဲၣ်ဘျဲၣ်လီၤက့ၤနီၤ, ပှၤထူအီၣ်စံထူအီၣ်ပှဲၤတအိၣ်ဟးအိၣ်လၢပှၤမၤအီၣ်ဃုာ်မၤအီၣ်သံလီၤ, ဒ်သိးကစၢၢ်ခိၣ်ကလိကျါတပၤန့ၣ်မ့ၢ်နီၤ ဟးသးဂ့ၤတဲဝဲ ပှၤဖါတံၢ်သုတဝီလဲၣ်ဒုး မ့ၢ်ဟဲဘၣ်နီတဘျီဘၣ်ဒုး ဟဲဘၣ်ဘၣ်ဝဲလဲၣ်ဒ်အံၤ, လၢကစၢၢ်ခိၣ်ကလိကျါကျါဒါနၤဒ်အံၤ, ဘၣ်လ့ၣ်လိၤလ့ၣ်ထီၣ်ဒ်အံၤ တညးယမုၢ်နၤ တၢ်ကပာ်လိၤကစၢၢ်လီၤဘံလဲလဲနၤ, မၤတဘၣ်ဘၣ် ဖိဒိၣ်ဖါတံၢ်တဲ ကစၢၢ်ခိၣ်ကလိကျါတဝီဒံးလီၤ, အဝဲဒုးပှၤဖါတံၢ်ဒုး အဲၣ်ဒိးမၤလိတၢ်သ့တၢ်ဘၣ်နအိၣ်ယဲနၤဖိဒိၣ် မၤလိလၢခံသ့လီၤနီၤ ကဲ က့ၤတဲတကိးနၤလၢဟံၣ်အီၤဖါတံၢ်တဲဝဲ, တဘျီန့ၣ်နီၤ က့ၤလီၤတုၤဖဲတဝီလီၤန့ၣ်, ဖါတံၢ်တက့ၢ်န့ၣ်ဝဲကဲဖိဒိၣ်ဧၢ လဲၤအိၣ်ကိးဖါတံၢ်လၢဖါတံၢ်ဟံၣ်နီၤ, ကဲ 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 အဝဲတၢ်ဖံးတၢ်ညၣ်ဟးနီၤလိာ်သးတဲဝဲ, တဘျီန့ၣ်တီၢ်ပြၢလီၤန့ၣ်နီၤ ဟးနီၤလီၤတၢ်ဖံးတၢ်ညၣ်တနီၤတဲဝဲ, ဘၣ်နီၤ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  နီၤလိာ်သးတၢ်ဒိးတၢ်လၣ်လီၤန့ၣ်, ဟံၣ်အဖျၢၣ် 20 ဘျဲၣ်ဘျဲၣ်န့ၣ်နီၤ တၢ်ဖးညၣ်တဂၤတကပၤန့ၣ်နၤ ဝါညီက့ၤတဲဝဲ, ဒီးတၢ်ဒိးတၢ်လၣ်နီၤ တဂၤစဲးတဂၤစဲးဒ်န့ၣ်တဲဝဲ တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နီၤ တၢ်တပှဲၤန့ၣ်ဝံၤလီၤန့ၣ်တဲဝဲ, ခဲန့ၣ်နီၤ ဘၣ်ဃးလၢဖါသးဂ့ၤနီၤ ပိာ်ထီၣ်ဖါတံၢ်တကံဂၤန့ၣ်အခံန့ၣ်တဲဝဲ, ဖါတံၢ်တကံန့ၣ်နီၤ ကွၢ်ထံမးဖါသးဂ့ၤနၤဧၢ, ဘၣ်ဒီးလၢအဂီၢ်လီၤကမၢကမၣ်ဖးဒိၣ်တဲဝဲ, တဘျီန့ၣ်တုၤလၢပကတဲမးနီၤ ဖါတံၢ်တကံဟံၣ်လီၤန့ၣ်တဲဝဲ ပှၤအိၣ်ဒီးပိာ်မုၣ်ဖိတဂၤ ဒိၣ်တၢ်ဂ့ၤမးတဲဝဲ, ကးဒီးဆ့ကၤမိၢ်ဝါနီၤ ခိၣ်သူလီၤစဲးဖးထီတဲဝဲ, ဆ့မိၢ်ဝါတဘ့ၣ်န့ၣ်နီၤ ထီထီန့ၣ် တုၤလၢပကတဲမးနီၤ ဘူၣ်ကဘၢခီၣ်နၢၣ်ခံအီၤတဲဝဲ, ပၢ်ဒီးကၠီဖိတဂၤမုၢ်ပၢ်, အပှၤကၠီဖိတဂၤ ဒါလီၤန့ၣ်အလီၢ် ဒါလီၤန့ၣ်အလီၢ်န့ၣ်, ပာ်လီၤပာ်လီၤပာ်လီၤထံပာ်လီၤနိဖိမုၣ်ဧၢ, တဘျီန့ၣ်နီၤ တၢ်ပိာ်မုၣ်ဝဲကနၣ်ဝဲဘၣ်ကလုၢ်ထီၣ်ယ့ၣ် ဒါလီၤချီၣ်ပာ်လီၤထံပာ်လီၤနိလီၤန့ၣ်တဲဝဲ တဘျီန့ၣ်ဖါသးဂ့ၤနီၤ ဒီးဆ့ၣ်နီၤဝဲန့ၣ်ဃဲဃဲနၤ, ပာ်လီၤဝဲဒီးပကတဲမးနီၤ, ဒ်သိးပကတဲမးနၤ, လၢခွးပူၤမးနီၤ, ဒ်သိးမံခွဲးဒၢန့ၣ်နီၤ တ့ထီၣ်ဝဲကကနးနီၤယ့ၣ်လီၤတဲဝဲ, တဘျီန့ၣ်တဲတကိးန့ၣ်နီၤ ဒီးဖျီၣ်ကၠီနတၢ်အံၤ, သးဒူသးတဝီတထံၣ်လီၤပှၤနမှံၤတဘျီဟဲတုၤကလီၤဝဲတဲဝဲ ကၠီန့ၣ်မ့ၢ်တဲနၤလၢတၢ်တဲန့ၣ် ကွၢ်ဖဲခိၣ်ကတိၤနါကနၢလဲၣ်ဒ့မုၢ်, သနာ်က့တိၢ်နီၣ်နၤတပၢ်မးနီၤ ဘၣ်လၢသုလူၤအီၣ်တၢ်မံၤလၢ်လီၤဒီးတိၢ်နီၣ်တၢ်တကျဲန့ၣ်, အီ ဒ်န့ၣ်ဟီဒီး ကဘၣ်မ့ၢ်ဒ်န့ၣ်သးဆိကမိၣ်န့ၣ်, တဘျီန့ၣ်နီၤ ဘၣ်ဃးလၢတံၤတကံတနၤ ကဲဖိမုၣ်နီၤ, နစံၣ်ဃါက့ၤတၢ်ဖံးတၢ်ညၣ်ဃဲတယီနီၤ ဒီးအံသၣ်လၢာ်န့ၣ်, သးဃ့ပာ်ဖဲဃ့ခိၣ်န့ၣ် နဝဲခဲမုၢ်ဆ့ၣ်မးဒီးကဖီဂုာ်အီၣ်နကၠီတဲဝဲ ပှၤဖးပကတဲမးနီၤ သးဂ့ၤန့ၣ် နီၢ်ကီၢ်တအီၣ်တၢ်ဖံးတၢ်ညၣ်ဘၣ်နီၤ တဲတၢ်နီတမံၤဘၣ်တဲဝဲ, တဘျီန့ၣ်နီၤ ဖါတံၢ်တဲဝဲကဲ, ဖိဒိၣ်ဧၢ, လၢတံၤဟံၣ်လီၢ်ခံန့ၣ်မးနီၤ, ဒ်ပာ်ဃာ်ထံကျိး, ပျၢ်မဲာ်ပျၢ်နါသ့စုသ့ခီၣ်မဲာ်တဲဝဲ, တဘျီန့ၣ်နီၤ ဘၣ်ဃးလၢဖါသးဂ့ၤနီၤ ခဲန့ၣ် လၢတံၤတကံန့ၣ်နၤတဲဝဲ, သဲဃၢၤစုသဲဃၢၤခီၣ်ဘျီနီၤ ဘၣ်တဲလၢဖုၣ်န့ၣ်တဲဝဲ က့ၤဆ့ၣ်နီၤအိၣ်ဘှံးအိၣ်သါလၢတံၤတကံပူၤန့ၣ် ဃဲဃဲဃဲနၤ, ကဲ ဖါတဝဲဒၣ်ဖိဒိၣ်အဝဲနီၤ, ဘၣ်တၢ်ကိးမံၤလၢဖါသးဂ့ၤမ့ၢ်ဧါဒီး, ဖါသးဂ့ၤလီၤမုၢ် ဖါတံၢ်တဲန့ၣ်ဘၣ်လီၤ, ကဲ အံၤသးဖိမုၣ်နီၤ အဝဲအိၣ်ဒၣ်တဂၤလီၤ နီၢ်အမိၢ်သံသဒၣ်လၢနီၢ်ဆံးဂၤလံ နၤဧၢဖိဒိၣ်တဲဝဲ, ကိးမံၤလၢနီၢ်ကစၢၢ် နီၢ်ကစၢၢ်လီၤမးနီၤ, သနာ်က့ဖဲတဝီလၢအပှ့ၤနီၤ ပတဝီအံၤသ့ၣ်ညါတၢ်လီၤဖိဒိၣ် မ့ၢ်ဒၣ်ပကတဲမးနီၤ ကစၢၢ်ခိၣ်ကလိကျါလၢသံဒိၣ်ပှၢ်ဒိၣ်လီၤ, ကဲ အဝဲဒၣ်လီၤဘဲမံၤလီၤဘဲထံလၢဒီး, ကဲဖိမုၣ်နီၤ ဘုးလီၤမံၤဒံးပၢ်တဲ, အဝဲနကၠီတဂၤလီၤဘဲလံဒီးတဲတဘၣ်အီၤနၤ, ပှၤတဘျီန့ၣ်နီၤ ဘၣ်ဃးလၢနီၢ်ကစၢၢ်ဂၤန့ၣ်ဒီး က့ၤဝဲဒၣ်လၢသးလၢ်ဝဲန့ၣ်နီၤ, ဘုးလီၤမံၤလၢခွးဘျီန့ၣ်တဲဝဲ, နီၢ်တၢၤသ့ၣ်တဖၣ်တ့ဝဲလၢသ့ၣ်ဂ့ၤမး, ခွးသ့ၣ်တဖၣ်တဘ့ၣ်ဘ့ၣ်နီၤ တ့ဝဲလၢသ့ၣ်ဂ့ၤမးတဲဝဲ ပာ်လီၤဝဲကျီကျီကျါကျါနၤဧၢ, ဒီးတၢ်ညၣ်ကၣ်ဃ့ဖဲန့ၣ်နီၤ, မ့ၢ်ယုၢ်ကၣ်ဃ့ဧါနၤဧၢ, မ့ၢ်ဆွဲဧါ မ့ၢ်သဒၣ်နီၤ, ဟံးဆိထံဧါ တမိၢ်ဂ့ၤတူၢ်ဧါ ဒိၣ်လိၣ်တဲလီၤဘၣ်တဲဝဲ, ကဲကဲဖိဒိၣ် အတူၢ်အနၢ်တဂ့ၤနီၤ, အဝဲပာ်ဒ်သိးကစၢ်ဟံၣ်ကစၢ်ဃီ ကစၢ်ဒူကစၢ်တဝီန့ၣ်ဝံၤလီၤတဲဝဲ, အပှၤဖါတံၢ်ဧၢ သးကတဲညီနၤလိၤလိၤလီၤမးနီၤ, ဆိကမိၣ်ဆိကမးတၢ်နီတမံၤတဂ့ၤနၤ, သးဝဲသးအီၣ်ဒၣ်မ့ၤဖိ တၢ်ဒိးတၢ်လၣ်ယိယိမိၢ်ဂ့ၤတူၢ်လီၤမးနီၤ, ဘၣ်ဃးလၢတၢ်ဖံးတၢ်ညၣ်တကပၤဒုး သးတမၤဘၣ်ဖါတံၢ်, ဆိကမိၣ်ဆိကမးတၢ်နီတမံၤတဂ့ၤအီၤ ပှၤတဘျီန့ၣ်နီၤ ဘၣ်ဃးလၢတံၤတကံန့ၣ်တဲထီၣ်ဝဲဒ်လဲၣ်, အဝဲတပနၢ်ပၢၢ်သ့လီၤနၤဖိဒိၣ်, ပ ကဲဝဲကစၢၢ်ခိၣ်နီၤ နာ်က့သ့ၣ်န့ၣ် ပှၤကညီအီၣ်တၢ်ဖံးတၢ်ညၣ်အိၣ်တနီၤ ဘၣ်နီၤနီၤပှ့ၤလၢညါတအီၣ်လီၤက့ဘၣ်. ပှၤကညီလၢပကတဲဘၣ်နီၤ တအီၣ်တၢ်ဖံးတၢ်ညၣ်ဝဲဒုးဘၣ်နီၤဒီးပံအီၣ်ဒီးအိၣ်တနီၤယ့ၤ လဲၤလီၤအိၣ်လၢတဝီပၢၤဖဲ ကးဝဲဒၣ်တဝီပၢၤဖျၢၣ်န့ၣ် ဖိဒိၣ်တဝဲ အၢယၤအၢယၤကဲ ဘၣ်ဒုးတဘၣ်နီတမံၤဘၣ်ဖါတံၢ်ကအီၣ်လီၤမ့ၢ်ယ့ၤ. ခဲန့ၣ်နီၤ နီၢ်ကစၢၢ်နီၤဒီး ပၢ်တကံ ဒီးပကတဲမးနီၤ ဖါသးဂ့ၤန့ၣ် တၢ်တနၤန့ၣ်နီၤ အီၣ်သကိးအီသကိးဝဲမ့ၤန့ၣ်လီၤ. အီၣ်မ့ၤအီထံမတၤဝံၤဘျီနီၤ တဘျီန့ၣ်နၤ ဆ့ၣ်နီၤတဲသကိးက့ၤဒၣ်နီၤ ဘၣ်ဃးလၢ ခဲမုၢ်ဆ့ၣ်န့ၣ် ဖါသးဂ့ၤန့ၣ် ပာ်လီၤကလဲၤဝဲဒၣ်လၢတဝီပၢၤန့ၣ်မ့ၢ်နီၤ. တဘျီန့ၣ်နၤ ပှၤသံကွၢ်သံဒိးထီၣ်ဝဲနီၤ ဘၣ်ဃးလၢပကတဲမးနၤ တံၤတကံန့ၣ် ကဲ တံၤတကံဧၢ, ခီလီၤဖဲနတဝီဒုး ဘၣ်သးမုၢ်ဒုးလါဒုးဘၣ်ထီၣ်လံ, နာ်က့န့ၣ်နၤ ခဲမုၢ်ဆ့ၣ်န့ၣ် ကထိလီၤကိၣ်လၢတဝီပၢၤန့ၣ်နၤ ကျဲအိၣ်လီၤမ့ၢ်ယၤဒီးဖါတံၢ်, ကျဲအိၣ်လီၤမုၢ်ဖိဒိၣ်အံၤ, ကွၢ်ဖဲနီၤအံၤ စုဖါတံၢ်စုနၢခိၣ်ထီၣ်လိၤလိၤန့ၣ်, အဝဲန့ၣ်ကျဲလီၤ ကျဲဘျၢတ့ၢ်လီၤနီၤ, သနာ်က့တုၤမုၢ်ထူၣ်ထီၣ်ဝဲန့ၣ် ကတုၤဖဲတဝီပၢၤလီၤဒီး တဝီပၢၤလၢတဝီဒိၣ်လီၤတက့ၢ်ဝဲနၤဖိဒိၣ်တဝဲ အၢယၤအၢယၤ မ့မ့ၢ်ဒ်ဒုးပရၢပစၢၤဝဲဒ်န့ၣ် ဖါတံၢ် တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲဖါတံၢ်ဧၢ တဲတမံၤဘၣ်တမံၤနီၤ ဘိၣ်သးမံဒီး ဘိၣ်သးမံဒိၣ်ဒိၣ်လံနၤဧၢ. တဘျီန့ၣ်နီၤ ဘၣ်ဃးလၢ ပကတဲမးနၤ နီၢ်ကစၢၢ်တဂၤန့ၣ် အပၢ်တဲအီၤဒ်လဲၣ်. ကဲ ဖိမုၣ်နီၤဧၢ အဝဲအံၤနီၤ က့ၤဟံးန့ၢ်ဝဲဒၣ်ဘၣ်ဃးလၢ ယၣ်နထါပာ်သီသီသ့ၣ်တဖၣ်န့ၣ် ဟ့ၣ်လီၤနကၠီနီၤ ပကတဲမးဖါသးဂ့ၤနီတဘ့ၣ် ဒီးခိၣ်တခၢၣ်နီတဖျၢၣ်နီၤ ဖဲနတ့ထီၣ်ဒီးအဘဲန့ၣ်နၤဧၢ. တဘျီန့ၣ်နီၤ ပှၤမၤသးလၢပကတဲမးနီၤ နီၢ်ကစၢၢ်အဂီၢ်န့ၣ် ဆူၣ်တီဝဲဒီးက့ၤဒီး ပှၤကညီလၢညါနီၤ ဒ်သိးမုၣ်ကနီၤသ့ၣ်တဖၣ်န့ၣ် ဆူၣ်တီဝဲဒီးက့ၤ သးစုလီၢ်အံၤနီၤ ဘၣ်ဃးလၢပာ်ဃာ်လၢ ပကတဲမးနီၤ အဖီအချံအသၣ်ကတုၤဒ်သိးကထီၣ်ပှၢ်န့ၣ်တဝဲ ပာ်ဃာ်ဝဲနီၤ မ့ၢ်ဆ့ကၤဆ့ကၤ မ့မ့ၢ်ယၣ်ဒီးယၣ် မ့ၢ်ခိၣ်တခၢၣ်ဒီးခိၣ်တခၢၣ်တဝဲ တၢ်တနံၤန့ၣ်နီၤ သ့သ့ဘၣ်ဘၣ်ဒီးယံၤနီၤ နီၢ်ကစၢၢ်န့ၣ်နၤ ဆိကမိၣ်ဒၣ်ယၢ်ခီယၢ်ခီနၤ တဲဃီၤဝဲဒၣ်အပၢ်နီၤ ဖါတကံန့ၣ် တမ့ၢ်ဘၣ်နၤပၢ်, ဘၣ်ဃးလၢအဝဲဒၣ်ယၣ်တဘ့ၣ်ဒီးခိၣ်တခၢၣ်တဖျၢၣ်န့ၣ် ယဲယပာ်ဃာ်လၢခါဆူညါအဂီၢ်မ့ၢ်နီၤ ပၢ်နာ်က့နဆိကမိၣ်ဆိကမးဒ်လဲၣ်နၤ. အါလါ ပှၤတမှံတပျီၤအံၤ နဘၣ်ဟ့ၣ်လၢဝဲလၢအသီန့ၣ်မ့ၢ်နီၤ, နကၠီဂၤန့ၣ်မ့ၢ်ပှၤကလီကလးဘၣ် မ့ၢ်ဝဲဒၣ်ကၠီမိၢ်မူနီၢ်နီၢ်တဂၤလီၤ. ဟ့ၣ်လီၤအီၣ်တခိၣ်တခၢၣ်တဖျၢၣ်ဒီးယၣ်တဘ့ၣ်န့ၣ်ဝဲ. တဘျီန့ၣ်နီၤ ဘၣ်ဃးလၢပကတဲမးနၤ နီၢ်ကစၢၢ်န့ၣ် အပၢ်တဲထီၣ်န့ၣ်ဒီးကနၣ်ဝဲပၢ်ကလုၢ်လီၤ တဲဝဲနီၤ တဝံဒိၣ်ခံဃၢဘၣ်တဝဲ. က့ၤလီၤဝဲဒၣ်လၢအဒၢးပူၤန့ၣ်နီၤ ထုးထီၣ်န့ၢ်ဝဲခိၣ်တခၢၣ်ဘဲတဖျၢၣ်တဝဲ. ဒီးယၣ်ထါဘဲတဘ့ၣ်နီၤ ပှၤလၢာ်ယ့ၤနီၤ ယၣ်ထါဘဲသ့ၣ်တဖၣ်တဝဲ. တဘျီန့ၣ်နီၤ နဲၣ်ကၠိဃီၤဝဲဒၣ်နၤ ဖါသးဂ့ၤန့ၣ်တဝဲ. ဖါသးဂ့ၤန့ၣ် ဖီၣ်ထီၣ်ဝဲနီၤ ခိၣ်တခၢၣ်ဒီးယၣ်တဘ့ၣ်လီၤန့ၣ်တဝဲ. ပှၤမၤသးလၢအဝဲကၠူၣ်ခံထီၣ်တဝဲ. ကၠူၣ်ခံထီၣ်ကယီ ကယီကယီနီၤ. တဘျီန့ၣ်နီၤ ဘၣ်ဃးလၢပကတဲမးနၤ မုၢ်ကစၢၢ်န့ၣ်နီၤ ကွၢ်ဃီၤဝဲဖါသးဂ့ၤန့ၣ် မၤသးအမဲာ်အနါနီၤ မၤသးဒ်သိးတမုာ်ဒိၣ်ဒိၣ်ဝဲတဝဲ. ခဲန့ၣ်ဘျီန့ၣ်နၤ ပှၤဖါသးဂ့ၤန့ၣ် သံကွၢ်သံဒိးထီၣ်ဝဲဘၣ်ဃးလၢနီၢ်ကစၢၢ်န့ၣ်, ဒီးဖျီၣ်ဒ့မုၣ်နီၢ်ကစၢၢ်နဒၣ်အံၤ နမ့ၢ်နယၣ်ဒီးခိၣ်တခၢၣ်တအိၣ်လၢၤဟီဒီး နယၣ်ဒီးခိၣ်တခၢၣ်နမံမ့ၢ်တအိၣ်ဘၣ်န့ၣ် အတဘၣ်နီတမံၤဘၣ် ကၠီလိာ်ထီၣ်ထဲကူဒီးကၠီမံလီၤနၤ. ခဲန့ၣ်နီၢ်ကစၢၢ်န့ၣ် ကွၢ်ဃီၤကဒါနီၤ ဟ့ၣ်ထီၣ်ဝဲတၢ်နံၤကမှံလီၤန့ၣ်, လိာ်အီၤလိာ်အီၤ ကၠီတဘၣ်နီတမံၤဘၣ်နီၤ သနာ်က့ဒ်န့ၣ်လီၤတဝဲ. တဘျီန့ၣ်နၤ ပှၤလီၤဘှံးလီၤတီၤလီၤယံၤနီၤ ဖဲတီၢ်လီၤခိၣ်တခၢၣ်နၤ လိာ်ထီၣ်ယၣ်ဆၢကတီၢ်န့ၣ်တဝဲ. ပှၤတၢ်မၤဘၣ်နီၤ ဘၣ်ဃးလၢဖါသးဂ့ၤအသးန့ၣ် မံတန့ၢ်လၢၤဘၣ်တဝဲ. ဃၣ်သးယၢ်ခီ ယၢ်ခီနီၤ နီၢ်ကစၢၢ်န့ၣ် တဲတကိးဒၣ်ပၢ်ဖၠါဖိနီၤဒၣ်, ကဲဖိမုၣ်နီၤဧၢ ပၢ်ကမံလီၤမးနီၤ ပှၤပၢ်လီၤဘှံးလီၤတီၤက့ၤ, တနံၤညါလူၤအီၣ်ဒီးတၢ်ဖိလံၤဖိဂၤနၤဧၢ. အပှၤဖိဒိၣ် မ့ၢ်နမံလံဧါဒီးတံၤတဲ, မံတမံဒံးဘၣ်နၤဖါတံၢ်. မံမ့ၢ်တမံဘၣ်န့ၣ် ဖိဒိၣ်ဧၢ, ခဲမုၢ်ဆ့ၣ်နီၤ နလဲၤထီၣ်ဂုၤကွၢ်ဖါတံၢ်ဒံးဧါလဲၣ် ပကတဲမးနီၤ ဖံဃီ ပကတဲမးနီၤ တၢ်လီၢ်တၢ်ကျဲဒီးန့ၣ် ဖဲဖါတံၢ်ဒီလီၤတဲာ်တဘ့ၣ်န့ၣ်နၤဧၢ. တိစၢၤမၤစၢၤကွၢ်ဖါတံၢ်တဘျီဖိ အဝဲတမ့ၢ်ဖါတံၢ်ဒီးလဲၤဒုးဘၣ်ဒီးတညီဘၣ်နၤဖိဒိၣ်. ခဲန့ၣ်နီၤ ဘၣ်ဃးလၢပကတဲမးနၤ ဖါသးဂ့ၤန့ၣ် ကနၣ်တၢ်ဖၠါဖိနၤ, အၢယၤအၢယၤ သနာ်က့မံဂဲၤထီၣ်မ့ၢ်နီၤ ကးဒုးနကိးဂဲၤထီၣ်သးအီၣ်ဖါတံၢ်ဧၢ. အါ ကွၢ်တအိၣ်ဘၣ်ဖိဒိၣ်ဘၣ်ကိၢ်တၢ်ဃီတဂ့ၤ. ကဲကဲကဲ မ့မ့ၢ်ဒ်န့ၣ် နမ့ၢ်တိစၢၤမၤစၢၤဖါတံၢ်တပှၢ်တၢၢ်န့ၣ် ဖါတံၢ်ကမံလီၤ. တဘျီန့ၣ်နီၤ တံၤတကံန့ၣ် က့ၤဝဲလၢအလီၢ်န့ၣ် မံဝဲန့ၣ်လီၤဒီး နီၢ်ကစၢၢ်န့ၣ်နီၤ ဆ့ၣ်နီၤဒီးပကတဲမးနီၤ မံခွဲးဒၢလၢာ်တဝဲ, မံခွဲးဒၢနီၤ တံၤထီၣ်ဝဲဒ်သိးပကတဲမးနၤ မိၢ်မိၢ်နီၢ်နီၢ်ယဲလီၤနီၤ တၢ်ပှၤကစၢၢ်ခိၣ်သ့ၣ်တဖၣ်န့ၣ်တဝဲ, ကွၢ်ဃီၤဝဲန့ၣ် အလၣ်ထီၣ်ဂၢၢ်မးနၤ တၢ်အိၣ်မးဘှ့ၣ်ယၢၤတဝဲ. နီၢ်ကစၢၢ်န့ၣ် ကွၢ်ဃီၤကၠိတၢ်လၢပကတဲမးနီၤ တဝီပူၤတဖျၢၣ်ဖျၢၣ်ဖဲ ပကတဲမးနီၤ ကၠီဖါသးဂ့ၤအိၣ်တဖျၢၣ်ဖျၢၣ်တဝဲ. ခဲန့ၣ်ဘျီန့ၣ်နီၤ ဆိကမိၣ်လီၤသးယ့ၤနီၤ သးဆူၣ်တီတဂၤဒုး ဘၣ်ညီမ့ၢ်အနီၢ်ကီၢ်ဒီးတဲတဘၣ်လီၤယဲၢ်ဘၣ်နၤ, အဝဲကတဲညီဒ်နီၤ ဘၣ်မနုၤဃိလဲၣ် ပှၤကညီလၢညါတဲတထံၣ်မးတထံၣ်လီၤတဝဲ. ပှၤမ့မ့ၢ်လၢပကတဲမးနီၤ ဖါသးဂ့ၤဒုး တပာ်သူၣ်ပာ်သးဘၣ်နၤဧၢ, ဃၣ်သးယၢ်ခီယၢ်ခီဒီးတကၠီၣ်ထီၣ်မဲာ်ဘၣ်တဲဝဲ, တၢ်တနၤညါလီၤတူၢ်လီၤဆီယံာ်ဒီးနၤ မံတမံတန့ၢ်ဘၣ်ခဲထံၣ်ယၤတဘၣ်လဲၣ်နၤ, ဃၣ်သးခိၣ်ထံထံၣ်ခံထံၣ်ထံၣ်နၤဧၢ, ကပၤထံထံၣ်နီၤ ဒ့ခံထံၣ်ထံၣ်နၤဧၢ, ခဲန့ၣ်ဘျီန့ၣ်နၤ ပှၤတုၤလီၤဝဲကၠီၣ်ထီၣ်ဝဲမဲာ်ဘျီန့ၣ်နီၤ, မ့ၣ်အူတလီၤပ့ၤန့ၣ်မုၢ် မ့ၢ်မတၤလဲၣ် သးပ့ၤနီၣ်မ့ၣ်အူဒၢဟးဒီး တဘျီန့ၣ်နီၤ အဝဲကွၢ်ဟုၣ်ဝဲလၢမ့ၣ်အူဒၢလီၤန့ၣ် ထံၣ်ဝဲဒၣ်လၢနီၢ်ကစၢၢ်န့ၣ်နၤ, ဆ့ၣ်နီၤကွၢ်ဝဲမ့ၢ်ကွဲးဒၢထံထံန့ၣ် လီၤဂာ်ဒ်သိးသီၣ်တသဲဘၣ်နီၤ, ဟးသးဂ့ၤကွၢ်ဝဲဒၣ်ပကတဲမးနီၤ နီၢ်ကစၢၢ်တဂၤန့ၣ်တဲဝဲ ပှၤလီၤသူၣ်ကညီၤသးကညီၤဒီးယ့ၣ်တဲဝဲ, အိၣ်ဒ်န့ၣ်လီၤနီၤ ဒီးဆ့ကၤမိၢ်ဝါတဘ့ၣ်နၤ ခိၣ်ဆူၣ်ဘျၢတ့ၢ်နီၤ ဒိၣ်ပိာ်မုၣ်ဂ့ၤဒီးယ့ၣ်တဲဝဲ ပှၤဒ်လဲၣ်ခီလဲၣ်နၤ ဒ်မုၢ်တဂၤပာ်က့ၤမံဒီးအိၣ်ယဲလဲၣ်လိၤဒုး, မ့ၢ်မံတန့ၢ်ဂ့ၤန့ၢ်ဘၣ်ဒီးတဲတဘၣ်ဒီးယဲၢ်ဘၣ်နၤ, အပှၤဒီးသးမံတန့ၢ်ဂ့ၤတန့ၢ်ဘၣ် ဒ်ဒုးဘၣ်ပိာ်လီၤယဲၢ်လီၤ ဘၣ်ဒီးဘၣ်တဲတကိးညီတၢ်တဖၣ်နၤ, တဘျီန့ၣ်ဖးသးက့ၤန့ၣ်နၤ ထီၣ်အူထီၣ်က့ၤဝဲယၢ်က့ၤန့ၣ်ဃဲနၤ, ဒီးဖျီၣ်ဒ်မုၢ်မံတယၤကၠီတဲ, ကၠီ ဆိကမိၣ်သးနမံလၢမ့ၢ်ဧါဒီး, ကၠီမံတန့ၢ်ဘၣ်နၤ, ပှၤတနၤညါဒ်လဲၣ်ခီလဲၣ်တဲဘၣ်ဝဲ ဒ်မုၢ်ကၠီမံန့ၢ်ဘၣ်ကထံၣ်ယၤတဘၣ်ဘၣ်နၤ, ဃၣ်ခိၣ်ထံထံၣ်ခံထံၣ်ထံၣ်နၤဧၢ, ထံၣ်ယၤတဘၣ်ဘၣ်နၤဧၢ, အၢယၤအၢယၤ မံမ့ၢ်တန့ၢ်ဘၣ်ဒီးတဲတကိးလၢယၤကၠီတဲဝဲ တဘျီန့ၣ်ဒီး ဘၣ်ဃးလၢဖးသးဂ့ၤန့ၣ်နၤ ပာ်ဘၣ်ထီၣ်က့ၤဝဲထၢၣ်လၢမိၢ်မိၢ်နီၢ်နီၢ်နီၤ တဘျီန့ၣ်နၤ လဲၤတဲတကိးလၢဒီးနီၢ်ကစၢၢ်န့ၣ်ဝဲ, နၤတဲယၤတဲ နၤတဲယၤတဲနၤဒီးဖံးအါဖိဒီးယ့ၣ်တဲဝဲ, ပှၤတဘျီန့ၣ်နီၤ ပၢ်န့ၣ်နၤ ဘၣ်လၢပှၤသူၣ်က့သးပှၢ်သ့ၣ်ညါတလီၤနီၤ ဘၣ်ကိးထံထံၣ်နၤ မံဒီးကၠီထီၣ်ဘၣ်ဖုးမဲာ်ဒီးယ့ၣ်တဲဝဲ, ကွၢ်ဃီၤဝဲလၢပကတဲမးနီၤ မံခွဲးဒၢန့ၣ်တဲဝဲ ဒီးယလီၤဃီလီၤ ဖိဒိၣ်ခွါတမံၤဘၣ် တဲတကိးသးဖိမုၣ်ဂၤနၤ, ခဲန့ၣ်ဘျီန့ၣ်နၤ ပၢ်န့ၣ်နီၤ ဆၢထၢၣ်ကွၢ်ဝဲန့ၣ်လီၤ ထံထံလီၤတဲဝဲ, တဘျီန့ၣ်နီၤ ဘၣ်ဃးလၢပကတဲမးနီၢ်ကစၢၢ်န့ၣ် ကွၢ်ဃီၤလၢအပၢ်ဒၢးပူၤန့ၣ် အပၢ်န့ၣ်ပ့ၤတကးလံ သနာ်က့နၤ, ကွၢ်ဃုာ်ဒၣ်လၢဖုဒါကဆိးဒုဖျါလီၤတဲဝဲ သနာ်က့တထံၣ်အပၢ်ဘၣ်မးနီၤ အပၢ်န့ၣ်ထံၣ်အီၤလီၤတၢ်, တဘျီန့ၣ်နီၤ ပှၤနီၢ်ကစၢၢ်န့ၣ် ကွၢ်ဃီၤဝဲပကတဲမးနီၤ, အဝဲဒၣ် ဖးသးဂ့ၤမဲာ်သၣ်န့ၣ်နၤဧၢ နံၤနီၣ်ဝဲကမူၣ်ကမူၣ်မူၣ်နီၤ ဒိၣ်တၢ်ဒုးဂ့ၤတပှၢ်လီၤကွၢ်, တမ့ၢ်ဘၣ်ကၠီ အဲၣ်ဒိးတဲနၤတၢ်တမံၤ သူၣ်ထီၣ်သးဟံးယါတဂ့ၤ အဝဲသးစူၢ်တီဘၣ်မူၣ်နီၢ်လီၤမးနီၤ တဲသုနၤ ဒ်မုၢ်နဆူၣ်တီမတၤလဲၣ် ကၠီတဲဘၣ်ကိၢ်ဘၣ်ဂီၤတဂ့ၤ, အဝဲအံၤနၤဧၢ န့ၢ်န့ၢ်ထံၣ်ဧါန့ၣ် န့ၢ်န့ၢ်ဖဲနမံအလီၢ်န့ၣ်, အုဒီးဘၣ်မတၤလီၤ ဒ်မုၢ်ဖဲသးမံလီၢ်န့ၣ် အိၣ်ဝဲယၣ်တခိၣ်တခၢၣ်န့ၣ်, အုတၢ်တခါန့ၣ် ကၠီယၣ်တခိၣ်တခၢၣ်န့ၣ်, ပှၤတဘျီန့ၣ် မၤသးဒ်သိးမဲာ်ဆှးနီၤ စိခိၣ်စိနၢ်နၤဧၢ ကွၢ်ထီၣ်ကွံာ်ဖးသးဂ့ၤမဲာ်တဘူၣ်ဒိၣ်ဘၣ်တဝဲ ဖးသးဂ့ၤန့ၣ် ကွၢ်ဝဲအလီၢ်မံန့ၣ်နီၤ အိၣ်ဝဲကစၢ်ထၢၣ်တဖျၢၣ်နၤဧၢ အိၣ်ဝဲခိၣ်တခၢၣ်တဖျၢၣ်ဒီးယၣ်တဘ့ၣ်လီၤတဝဲ တမ့ၢ်ဘၣ်ဒ်မုၢ်တဲပျးကွၢ်ကၠီတဘျီဖိနီၤ ဘၣ်ကိၢ်ဘၣ်ဂီၤတဂ့ၤ မဲာ်ဆှးတဂ့ၤမးနီၤ ကၠီန့ၣ်နၤဧၢ မၤယိအီၣ်တီလီၤ တဲညီနၤလိၤလိၤလီၤကၠီဧၢ သနာ်က့နၤကွၢ်ကိၢ်ကွၢ်ဃၢၤနၤဧၢ တၢ်လီၤတူၢ်လီၤဆီနၤ, တၢ်တအိၣ်ဒီးမံၤအလီၢ်န့ၣ် ဆိကမိၣ်လၢပၢ်မံလံတဝဲ ပှၤကၠီဧၢ ဘၣ်ဒီးနၤဒုး ဘၣ်ကျီသးချံသးဖီၣ်သးသၣ်ဒီးတဲတဘၣ်ဒီးယဲၢ်ဘၣ်, ခံမံၤတမံၤနီၤကၠီဧၢ, ဘၣ်ဃးလၢခိၣ်တခၢၣ်ဖျၢၣ်ဒီးယၣ်တဘ့ၣ်န့ၣ် သးထါပာ်, ဖဲသးထါဝံၤအဆၢကတီၢ်န့ၣ် သးစူၢ်တီဒီးက့ၤ သးမ့ၢ်ထီၣ်ပှၢ်နီၤ သးချံသးသၣ်မ့ၢ်အိၣ်မ့ၢ်ထီၣ်ပှၢ်သီန့ၣ်, သးကလုာ်ဝဲဒၣ်ယၣ်တဘ့ၣ်အံၤမးနီၤ သးစူၢ်တီမူၣ်နီၢ်လီၤ. ပိာ်ခွါလၢမ့ၢ်လုာ်ဘၣ်ယၣ်တဘ့ၣ်အံၤ ဒီးသးန့ၣ်မးနီၤ, ကဘၣ်မ့ၢ်ဝဲသးချံသးဖီသးသၣ်လီၤ. အဝဲဒ်န့ၣ်မးနီၤ သးစူၢ်တီဒၣ်မ့ၢ်တီဖုးတလၢဒီးတဲတဘၣ်လီၤယဲၢ်ဘၣ်နၤ ပှၤတဘျီန့ၣ် ပှၤကစၢၢ်ခိၣ်နူာ်သ့ၣ်ညါတလီၤနီၤ တဲဒၣ်ပျီပျီဟိဟိလီၤနၤဧၢ, သနာ်က့နၤ တဲတထံၣ်မးထံလီၤနၤ. ပှၤတဘျီန့ၣ်နီၤ ဘၣ်ဃးလၢတံၤတကံန့ၣ်နၤ နၢ်ဟူဘၣ်ဝဲလၢညါဒီးက့ၤ အဖိမုၣ်တဲပျးဘျီမးနီၤ, ထါဝဲဒၣ်ယၣ်တဘ့ၣ်ဒီးခိၣ်တခၢၣ်ဖျၢၣ်န့ၣ်တဝဲ. ပှၤတဘျီန့ၣ်နီၤ တံၤတကံနၢ်ဟူထီၣ်ဝဲန့ၣ်နီၤန့ၣ် ကွၢ်ခိၣ်ကွၢ်နၢ်လံနၤဧၢ, အံၤဟံးတၢ်ခါလီၤတူၢ်လီၤဆီလီၤက့ၤနၤ, ဂဲၤထီၣ်ဝဲကိညီ, ကိညီနီၤ ကိဘၣ်ထီၣ်ဝဲထဲကိမိၢ်မိၢ်နီၢ်နီၢ်ဒီးယဲၢ်လီၤတဝဲ. ထိၣ်လီၤခိၣ်လီၤနီၤ လီၤဝဲဒၣ်လၢဖိသၣ်ခံဂၤန့ၣ် ဒီးလီၤဒ်တမံၤလၢၤ, အပှၤဖိဒိၣ်ဧၢ တံၤကတဲညီနၤလိၤလိၤလီၤနီၤ, သးဖိမုၣ်ဒုး မၤယိအီၣ်တီလီၤ အိၣ်ဝဲတဝီဖျၢၣ်ပူၤအံၤမးနီၤ, ဘၣ်ဃးလၢတၢ်အဲၣ်တိၤတၢ်အဲၣ်တီပိာ်ခွါပိာ်ခွါဒုး တအိၣ်နီတဘျီဒံးဘၣ်, ပဝံၤလၢညါနီၤ တဝီပၢၤဒုးဖိသၣ်ခွါအိၣ်တဂၤခံဂၤက့ၤ, ဟဲထီၣ်ဟးအိၣ်ဒုးတုၤမးမးလီၤ, စးထီၣ်နၤဖဲတၢ်စူၤဂၤဆၢကတီၢ်ဒုးထံၣ်ကြီနီၤ, လ့ၣ်လိၤလ့ၣ်ထီၣ်လၢၤဘၣ် တုၤလၢတၢ်ယီၤထီၣ်ထံၣ်ကြီပိာ်ဒံးပိာ်ခွါတဂၤခံဂၤနီၤ ဟဲထီၣ်တကိးသးဖိမုၣ်လၢၤဘၣ်နၤ ယၣ်တဘ့ၣ်ဒီးခိၣ်တခၢၣ်နီၤ ဖဲနမံတခၢၣ်ဒီးနလုာ်ယၣ်တဘ့ၣ်န့ၣ် သးဖိမုၣ်ထါဝဲဝံၤန့ၣ် ဆူၣ်တီပာ်ဝဲဒီးက့ၤ တဲယၤတဘျီ, ပၢ်ဧၢ ယၣ်တဘ့ၣ်ဒီးခိၣ်တခၢၣ်ဖျၢၣ်အံၤနီၤ သနာ်က့သးကဆူၣ်တီလၢ ပကတဲမးနီၤ သးချံသးသၣ်အဂီၢ်လီၤ. ပိာ်ခွါလၢမ့ၢ်လုာ်ဘၣ်ယၣ်တဂၤအံၤနီၤ နီၣ်ဂံၢ်တၢတဂၤန့ၣ် မ့ၢ်ဒၣ်သးဖိသးချံသးသၣ်လီၤ. ဆူၣ်တီဝဲဒ်န့ၣ်မူးမူးနီၢ်နီၢ်လီၤန့ၣ် ဒီးသးဒီးသးတပာ်သူၣ်ပာ်သးဒီးက့ၤဘၣ်, ဆိကမိၣ်သးဒီးလီၤဘှံးလီၤတီၤမုၢ်နၤဒီးယီၤလီၤလံ. သနာ်က့ဒီးသးတဲဘၣ်အီၤက့ၤနီၤ ကဟံးန့ၢ်ယၣ်တဘ့ၣ်ဒီးခိၣ်တခၢၣ်တဖျၢၣ်, သနာ်က့ခိၣ်တခၢၣ်အဂုၤအဂၤဒုး မ့ၢ်ဘၣ်တဲန့ၣ်မးနီၤ, အိၣ်ဒုးအိၣ်လီၤမ့ၢ်နီၤ. သနာ်က့န့ၣ်နၤ လီၢ်လံၤဖီဃး ဆိကမိၣ်သးလၢတဒုးလိာ်နၤဘၣ် တဒုးခိၣ်တခၢၣ်နၤဘၣ်မ့ၢ်နီၤ. အဝဲနခိၣ်တခၢၣ်ဘၣ်တၢ်တဖျၢၣ်အံၤဒုး ဒီးယၤတဘ့ၣ်ဒုး ဖိဒိၣ်ဧၢ ဖါတံၢ်ကဒဲညီလိၤလိၤလီၤ. နၤဒုးဘၣ်ကြီသးဖိမုၣ်အချံအဖီသၣ် ဒီးတဲတဘၣ်ဒီးယဲၢ်မးဒၣ်. ပှၢ်တဘျီန့ၣ်နီၤ ဘၣ်ဃးလၢ ပကတဲမးနၤ ဖါသးက့ၤယုၢ်လီၤမးထူၣ်ဝဲထံကြီကလးနၤ, ပှၢ်တဲဒၣ်တဘၣ်နီတစူၢ်လီၤနၤဧၢ, ကထုးအီပီငီငါလၢာ်ဘျီလီၤဝဲ. ပှၢ်ဖါတံၢ်ဒၣ်အံၤကလိညါဒီးဒၣ်အံၤ သးတၢ်လဲၤတၢ်က့ၤဒုးတကတၢၢ်ဒံးဘၣ်အံၤ, ကဘၣ်လဲၤစဲးဆူညါနီၤဒံး. ပှၢ်လဲၤစဲးဆူညါဒုး ကတဲညီနၤလိၤလိၤလီၤ ဘၣ်ဒီးဒုးတသ့ဘၣ်နၤဖိဒိၣ်. ပှၢ်ပှၤကစၢၢ်ခိၣ်တဝီမးဒီး ဆူၣ်တီထံၣ်မးထံၣ်လီၤ. ပှၢ်တဘျီန့ၣ်နီၤ ဘၣ်ဃးလၢ ပကတဲမးနၤ မုၢ်ကစၢၢ်န့ၣ်နီၤ ကွၢ်ဃီၤဝဲဖါသးက့ၤန့ၣ်, မ့ၢ်လီၤကၠီဧၢ, ပတဝီအံၤနီၤ ဒ်သိးဆူၣ်တီဒ်န့ၣ်မးဒ်န့ၣ်လီၤ. မ့ၢ်တဲလၢအဲၣ်တအဲၣ်လီၤမးနီၤ, မ့ၢ်တဲလၢတအဲၣ်ဘၣ်တအဲၣ်ဘၣ်လီၤအံၤ. သးထါပာ်ယဲၢ်ဒီးခိၣ်တခၢၣ်န့ၣ်မးနီၤ လၢ သးချံသးဖီသးသၣ်အဂီၢ်လီၤကၠီဧၢနီၤ. ပှၢ်တဘျီန့ၣ်နီၤ ဖါသးက့ၤန့ၣ် ကွၢ်ခိၣ်ကွၢ်နၢ်နီၤ ထံၣ်ယၤတၢ်တဘၣ်ဒီးယဲၢ်လီၤဘၣ်နၤ, အ့ဟ့ၣ်တၢ်ဒီးကွၢ်ဒီးဒိတၢ်ဂ့ၤယဲၢ် ထံၣ်သးနၤ ထံၣ်လဲၤလိာ်ဒီးယီၢ်တဝဲ. ပှၢ်မ့ၢ်ကဘၣ်အဲၣ်ယၤတအဲၣ်ယၤနၤ ပှၢ်ကွၢ်ကၠိကွၢ်ကၠးဒီးယဲၢ်နၤဧၢ, ကဘၣ်လဲၤတၢ်နီၤ တၢ်လဲၤတကတၢၢ်ကတၢၢ်ဒံးဘၣ်နၤဧၢ, တိၢ်နီၣ်လၢပိာ်မုၣ်တဂၤဒုး ဘၣ်ဒီးက့ၤထီၣ်ပၠးလီၤ. ဘၣ်ကိးထံထံၣ်ကွၢ်ဝဲနီၤ ဘၣ်ဃးလၢနီၢ်ကစၢၢ်န့ၣ်နၤ သူၣ်အိၣ်သးအိၣ်ဝဲကယီနီၤယဲၢ်တဝဲ. ခဲန့ၣ်ဘျီန့ၣ်နီၤ တံၤတက့ၢ်န့ၣ်တဲထီၣ်ဝဲကဲ ဖိဒိၣ်ဧၢ, အဝဲနီၤ မ့ၢ်သ့မ့ၢ်ဘၣ်ဒီးခဲမုၢ်ဆ့ၣ်န့ၣ်နီၤ, အဝဲဖဲတဝီဖျၢၣ်ပူၤအံၤ ဖါတံၢ်မ့ၢ်တၢ်ဒ်သိးတဝီခိၣ်တဝီနၢ်ဂၤအသိးလီၤနီၤ, တဝီခိၣ်တဝီနၢ်အဂၤဒုးအိၣ်ဒီဒူၣ်ဒံးနီၤ ဖဲတဝီအံၤ, ကဘၣ်တၢၣ်ပီၣ်တၢၣ်ပီၣ်ဒီးသူၣ်က့သးပှၢ်လၢညါပှၢ် ဒ်သိးပကတဲမးနီၤ တၢ်ဆိကမိၣ်တၢ်သ့တၢ်ဘၣ်အါန့ၢ်ပှၤသ့ၣ်တဖၣ်န့ၣ် မ့ၢ်မၤဂ့ၤမၤဝါသုဒီး မၤဂ့ၤမၤဝါသုလီၤ ဖိဒိၣ်ဧၢ, ပတဝီအံၤမ့ၢ်တၢ်လၢသံခိၣ်ပှၢ်လါကျါလီၤမးနီၤ မၤယိအီၣ်တီလီၤ တဲနၤလိၤလိၤလီၤ ဖိဒိၣ်တဝဲ. ပှၤတဲကဒံတဲကဒါန့ၣ်န့ၣ်လီၤန့ၣ်နၤ ပှၤဖါသးက့ၤန့ၣ် ဂ့ၢ်လိာ်သးတသ့လၢၤဘၣ်နီၤ, အကစၢ်န့ၣ်နီၤ တဲတထံၣ်မးတထံၣ်ဒီးယဲၢ်လီၤတဝဲ. ကဲကဲ မ့မ့ၢ်ဒ်န့ၣ် ဖါတံၢ်နီၤ ဘၣ်ဒီဒုဒ်သိးသုတၢ်ဆိကမိၣ်ဒီးသုတၢ်တဲဒုဘၣ်ဒီးကမ့ၢ်ဧါဒီးတဲတဘၣ်ဒီးယဲၢ်ဘၣ်. တဘျီန့ၣ်တံၤတက့ၢ်န့ၣ်နၤ မၤသူၣ်အိၣ်သးအိၣ်ဘၣ်ဝဲနီၤ ဖါသးဂ့ၤကယီယီလီၤက့ၤ. တဲထီၣ်ဝဲဖါသးဂ့ၤန့ၣ် မ့ၢ်လီၤ ဖိဒိၣ်ဧၢ ဖါတံၢ်ကဒဲညီနၤလိၤလိၤလီၤမးနီၤ. ကဲ မ့မ့ၢ်ဒ်န့ၣ် ဖါတံၢ်တၢ်တိၢ်အါနၢ်ဒီးယဲၢ်လီၤဘၣ်နီၤ, မ့ၢ်သ့မ့ၢ်ဘၣ်ဒီးကျဲကတၢၢ်ညီဖဲလီၤ. ပကတဲမးနီၤ ပာ်ကဲညီနၤ နဖိမုၣ်အသးမါယဲၢ်ဝဲ. ကဲ မ့မ့ၢ်ဒ်န့ၣ် နတၢ်လဲၤတၢ်က့ၤဒုး ကဘၣ်ကတၢၢ်ဖဲလီၤ ဖိဒိၣ်နီၤ ဖါတံၢ်ကတဲညီနၤလိၤလိၤလီၤ. ကဲ အဝဲခဲမုၢ်ဆ့ၣ်န့ၣ် ပကတၢၣ်ပီၣ်တၢၣ်ပီၣ်လီၤနီၤ တဝီသူၣ်က့သးပှၢ် တဝီခိၣ်တဝီနၢ်လီၤန့ၣ် ပကကံၣ်န့ၢ်သုစုလီၤမးနီၤ. အဝဲတလၢအါဘၣ်ဖိဒိၣ် လၢဝဲသ့ၣ်တကိးဒီးဆီခံဘ့ၣ်နီၤ လုၢ်ဖိနဲၣ်ဖိဒီးမ့ၤဖိထံဖိန့ၣ်ဝံၤလီၤ. ဖါသးဂ့ၤန့ၣ် အၢၣ်လီၤအီလီၤဘၣ်က့ၤဝဲနီၤ နီၢ်ကစၢၢ်ဖဲ နီၢ်ကစၢၢ်တဝီန့ၣ်လီၤ. ပှၢ်တဘျီန့ၣ်နီၤ နီၢ်ကစၢၢ်ပၢ်သးခုနီၤယ့ၣ် နီၢ်ကစၢၢ်ပကတဲမးနီၤ နီၢ်ကစၢၢ်သးခုနီၤယ့ၣ် နီၢ်ချံအဖီသၣ်ဒုးအီၤလံ ထါပာ်ဝဲနီၤ ယၣ်တဘ့ၣ်န့ၣ်ဆူၣ်တီဝဲန့ၣ်တဝဲ. မ့ၢ်ဘၣ်တဲလၢအဖုန့ၣ်နီၤ လဲၤပူၤကွံာ်သးတနၤတဝဲ. တုၤလၢမုၢ်ဆ့ၣ်ဝီလီၤန့ၣ် နီၢ်ဖါသးဂ့ၤန့ၣ် ကွၢ်လီၤကၠိတၢ်လၢ တဝီလၢ်ခီကျဲန့ၣ်နၤထံၣ်လီၤတဝဲ. တမံၤမီၢ်တၢ်နီတမံၤလဲၣ်, တနၢ်ဟူလၢၤနီၤ သးဖုနဲၣ်ပှၢ်တပၤအံၤ တသီၣ်သဲလၢၤဘၣ် တယၤတဘၣ်လဲၣ်ဒၣ်. အံၤဟံးနၤ မၤတဘၣ်ဘၣ် ဘျးထီၣ်ဝဲထၢၣ်ဖဲအမံခိၣ်ဒီနီၤ မနၤကန့ၣ် ဘိၣ်ထီၣ်ဝဲမူးနီၢ်နီၢ်ဃဲနၤ. တဘျီန့ၣ်နီၤ ခဲန့ၣ် ဘၣ်ဃးလၢနီၢ်ကစၢၢ်န့ၣ်နီၤ အိၣ်ဝဲဒၣ်ဒီးဟံၣ်ပူၤဒီးဖါသးဂ့ၤတဝဲ. ဆ့ၣ်နီၤတဲတၢ်လီၤမးနီၤ လၢကဖံးကမၤကအီၣ်အဂီၢ်လီၤနီၤ. တဘျီန့ၣ်နီၤ တံၤတက့ၢ်န့ၣ် နုာ်လီၤဖဲတဝီပူၤန့ၣ် လူၤတဲကျၢၤဘၣ်လံနၤဧၢ, ပှၤသူၣ်က့သးပှၢ်လၢကံၣ်န့ၢ်ပှၤစုနီၤ ကွဲန့ၢ်ပှၤကလၤနၤ, ဒ်သိးဒုးတ့ဒုးဖျီပှၤညီသ့ၣ်တဖၣ်တဝဲ. လူၤကီလူၤကီလူၤကီနၤ ပှၤအိၣ်ဘၣ်လွံၢ်ဂၤယဲၢ်ဂၤဒီးယ့ၣ်နၤဧၢ, ပှၤတုၤလၢပှၤနၢ်ဟူသီၣ်ဝံသဲကျါနၤ ကစၢၢ်ခိၣ်တဝီဖျၢၣ်န့ၣ် ဒီဒူၣ်ဒီထၢသု ဃူဒီးယ့ၣ်တဝီဖျၢၣ်တဝဲ. အ့ဟ့ၣ်မ့ၢ်ဧါဒီး ဒိၣ်ဖုတက့ၢ်, ဘျီညါဒုး နကထံၣ်ဘၣ်လံၤလီၤသုနၤ. ပှၤတဲဘၣ်ဒီးယ့ၣ်ဘၣ်နၤ အဝဲမ့ၢ်ဒၣ်တၢ်ဘူၣ်တၢ်ကၢ်လီၤမးနီၤ. ပှၤတံၤတက့ၢ်န့ၣ်နၤ ထုးထီၣ်ပၠးဒီး ပကတဲမးနီၤ ထဲကူန့ၣ်ဖးထီနီၤ ကွံာ်ပၠးကလံၤဃဲဃဲဃဲတဝဲ. ကဲကဲကဲ ကိးညီပကတဲမးဖါသးဂ့ၤလၢဖိမၤဝဲ. ကဲဖိမၤဧၢ လူၤကိးဖိဝၤဖိနၤ ပှၤသူၣ်က့သးပှၢ်လၢ ကဒံးတုဒုးဖျီသုမးနီၤ ကံၣ်စုအီၣ်မူဒုးဝံၤလံအံၤ. တဘျီန့ၣ် ပှၤသူၣ်က့သးပှၢ်သ့ၣ်တဖၣ်နီၤ လဲၤထီၣ်ဝဲဖဲဖါသးဂ့ၤနီၤ ပကတဲမးဒီး နီၢ်ကစၢၢ်ဟံၣ်ဖိန့ၣ် ကျီကျီကျါကျါလီၤန့ၣ် တၢၣ်ပီၣ်တၢၣ်ပီၣ်လံတဝဲ. ကဲကဲကဲ ဖိဒိၣ်မုၣ် အဝဲဒ်သိးန့ၣ် ယၣ်တဘ့ၣ်တဆူၣ်တီန့ၣ်နီၤ ဒ်သိးပတဝီလုၢ်အလၢ်အသိးန့ၣ် ဘၣ်ဒီးဒုးကမ့ၢ်လီၤ နချံနဖီနသၣ်ဒုး တူၢ်အိၣ်နၤလံ. နကဘၣ်ချံနဘၣ်ဖီနဘၣ်သၣ်ထီၣ်လံမးနီၤ. ကဲ ဖိဒိၣ် လၢနၤဘီတမံၤမတၤလဲၣ်နၤ. ပှၤကဲန့ၣ်နီၤ ဖါသးဂ့ၤန့ၣ် ကွၢ်လီၤဝဲဃဲဃဲနၤ ပှၤသးဒုးဘၣ်တၢ်ကိးသးမံၤလၢဖါသးဂ့ၤလီၤဖါတံၢ်. တဘျီန့ၣ်ဖုသးပှၢ်ဝဲန့ၣ်ဂၤဒီးက့ၤနီၤ သံကွၢ်သံဒိးထီၣ်ဝဲနီၤ ဖးသးက့ၤအမံၤလီၤန့ၣ် အဝဲန့ၣ်မ့ၢ်ဒၣ်ပှၤကံၢ်စုအီၣ်မိာ်မးနီၤ. တဘျီန့ၣ်နၤ တၢ်တနံၤန့ၣ်နီၤ ခဲမုၢ်ဆ့ၣ်န့ၣ် ပှၤကံၢ်န့ၢ်ဝဲဒၣ်ဘၣ်ဃးလၢ ပကတဲမးနီၤ နီၢ်ကစၢၢ်ဒီး ဖးသးက့ၤအစုလီၤတဝဲ. ပှၤခဲန့ၣ်နီၤ လဲၤပူၤကွံာ်သးတနၤ တုၤလၢမုၢ်ဆ့ၣ်ဝါလီၤန့ၣ် ကြီထီၣ်ဆီဒိသ့ဖီမ့ၤလံတဝဲ. တဘျီန့ၣ်နၤ ခဲန့ၣ်နီၤ နီၢ်ကစၢၢ်န့ၣ် ထါပာ်ဝဲဒၣ်ဒီး ဆ့ပျိၢ်ဖးထီတဘ့ၣ်ဒီးက့ၤတဝဲ. ထါပာ်ဝဲမိၢ်မိၢ်နီၢ်နီၢ်ဒီးယလီၤတဝဲ. တဘျီန့ၣ် ဒုးကၤထီၣ်ဝဲနီၤ အဝၤပကတဲလၢအဝၤလီၤမးနီၤ တၢ်ကမၤကအီၣ်ဒီးယလီၤတဝဲ. ဒုးကၤထီၣ်ဝဲဖးသးက့ၤဆ့ပျိၢ်န့ၣ်နီၤ အကစၢ်န့ၣ် ကိးထီၣ်ကၤထီၣ်ဝဲဆ့ကၤမိၢ်မိၢ်နီၢ်နီၢ်န့ၣ်နီၤ ဆ့ၣ်နီၤဝဲဒၣ်ဖဲ လီခီခွးသံၣ်ပူၤန့ၣ်ဃဲနီၤ ဒီးဆီဒီးမ့ၤဒီးလုၢ်တဝဲ. ဒီးပနဲဒီးနီၢ်ဒိကွၢ်နီၤ သ့ၣ်တကိးဒီးယ့ၤတဝဲ ကၤဘၢဝဲအခိၣ်ဒီးသ့ၣ်လၣ်အူန့ၣ်တဝဲ. ကဲ အၢၣ်လီၤအီလီၤသုသးနီၤ ပီလိာ်သုသးတုၤလၢမဲာ်ဘ့ၣ်ခီၣ်ခိၣ်ဝါခီၣ်ညိၣ်အီၤ, အဝဲပာ်တံၢ်လိာ်သးဒီး အ့ၣ်လိာ်ဆိးက့လိာ်သုသးတဂ့ၤ, မၤသံအီၣ်အိၣ်မၤန့ၢ်အီၣ်ထီၣ်ပူၤဒုၣ်ပူၤဒါနၤ. တကျီဝဲနီၢ်ဒိကွၢ်န့ၣ်နီၤ ပှၤကွဲန့ၢ်ဝဲသ့ၣ်ကလၤနီၤ ပှၤကံၢ်န့ၢ်ဝဲသ့ၣ်စုတဝဲ. အီသံးအီမ့ၤနီၤ တၢ်တနံၤန့ၣ်နၤ ဝံၤဝဲန့ၣ်လီၤတဝဲ. ပှၤနီၤလီၤဝဲနီၤ ဖးသးဂ့ၤနီၢ်ကစၢၢ်လၢဒၢးကိးပူၤန့ၣ်လီၤနီၤ. တဘျီဒီးယၣ်တဘ့ၣ်လၢာ်ဘၣ်က့ၤယၤလံ ဘၣ်တဲလၢဖုၣ်န့ၣ်မးနီၤ. ပှၤဖးသးဂ့ၤန့ၣ်နၤ ခဲန့ၣ်နီၤ လဲၤပူၤက့ၤတနၤဒီးယ့ၢ်တဝဲ. ပှၤနီၢ်သးလၢဂီၤခီတဝဲ နီၢ်သးဂီၤခီကွၢ်ဂီၤဝဲထၢၣ်ဖျၢၣ်န့ၣ်ထံၣ်ဝဲလၢၤဘၣ်တဝဲ. ဒီးယလီၤထၢၣ်ဖျၢၣ်တအိၣ်ဖျီတထံၣ်လဲၣ်. ပှၤတဘျီန့ၣ်နီၤ ကွၢ်ဃီၤအမါန့ၣ် အမါဒုးမံတဂ့ၤထၢၣ်ဒံးဘၣ်နၤ. ကွၢ်ဃီၤလၢအမံၤပှၢ်န့ၣ်နီၤ လၢဟံၣ်ဖီလာ်န့ၣ်နၤ ကျီသ့ၣ်မုၢ်ဃဲဃဲဃဲ. ဒီး ဟၢဖါ ဟၢဖါ လ့ဖၠၣ်ပၢ်တဝဲ. ပှၤတဘျီန့ၣ်နီၤ တံတကံၢ်တလၢအဖိမၤကီဒ်နီၤ တံတကံၢ်တနၤ ကဲန့ၣ် ဟဲက့ၤထီၣ်ဝဲကိညီကိညီနၤ. ကွၢ်ဃီၤဝဲအဖိမၤမဲာ်န့ၣ် ဒီးဘၣ်မံၤမံၤအဖိမၤ တမ့ၢ်ဘၣ်ပၢ် ဖဲမဟါကသါထၢၣ်ဖျၢၣ်န့ၣ်နၤဧၢ သးပာ်ဖဲ သးဟဲတုၤန့ၣ်ဟံၣ်သီသီခါနီၤ ဖဲတၢ်ကတီၢ်ထံးတၢ်ဖီခိၣ်န့ၣ်အိၣ်ဖဲလဲၣ်. အပှၤထံၣ်ဘၣ်အဖိမၤ တထံၣ်ထၢၣ်လီၤလီၤလဲၣ်. အတသးဘျါထီၣ်ဖဲတၢ်ကပၤလိၤန့ၣ်အပၢ်တဝဲ. အပှၤထံၣ်ဘၣ်အဖိခွါထံၣ်ဘၣ်. နမ့ၢ်ထံၣ်ဘၣ်ဒီး လိာ်ကးကွၢ်နပှၤဒူဖိတဝီဝဲဒ်နီၤ မ့ၢ်ဟံးဘၣ်သးထၢၣ်အဂၤဒီး ထၢၣ်ဖျၢၣ်န့ၣ်မ့ၢ်ထွဲကလီကလၤဘၣ်နၤဧၢ. ပှၤတဘျီန့ၣ်နီၤ တံတကံၢ်တၢ်မ့ၢ်တၢ်မၤအီၣ်ဒီးယ့ၢ်နီၤ အဖိမၤကးထီၣ်ဝဲဒ်လီၤ မၤတဘၣ်လီၤယ့ၢ်ဘၣ်နၤဧၢ. နုာ်လီၤဝဲဒၣ်ဖဲပကတဲဘၣ်နီၤတဝီပူၤန့ၣ်တဝဲ. လူၤကးဝဲနီၤ ပှၤဒူဖိတဝီဖိတဂၤ ဘၣ်တဂၤတဂၤဘၣ်တဂၤဘျီန့ၣ် ပှၤတဟံးဘၣ်နီတဂၤဘၣ်တဝဲ. ပှၤတဘျီန့ၣ်နီၤ ဘၣ်တဲလၢဖုၣ်န့ၣ် ဟးဃုဝဲထၢၣ်တဘၣ်လၢၤနီၤ ကျဲကတၢၢ်ဒီးဟုသးလၢညီဖဲနီၤ ယ့ၢ်လီၤဖးသးဂ့ၤနၤတဝဲ. အိၣ်ဝဲမ့ၢ်တသီဧါခံသီဧါဒီးယ့ၢ်နီၤ တဘျီန့ၣ်နၤ ဘၣ်တနၤတဝဲ. လၢတၢ်မံမီၢ်အပူၤန့ၣ်မ့ၢ်နီၤ ကဲန့ၣ် မံမီၢ်ဝဲဒၣ်လၢပကတဲဘၣ်နီၤ နဲၣ်ပှၢ်တပၤန့ၣ်တဝဲ. ကဲ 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 အဝဲအံၤ တကးဖိနီၤ နကျဲကတၢၢ်လံ. တၢ်ဂ့ၤတၢ်ဝါလၢယဟ့ၣ်လီၤနၤသ့ၣ်တဖၣ်အံၤ နသူအီၤမ့ၢ်သ့ဒီးသူ သူမ့ၢ်တသ့အီၤဒီး အဝဲဒုးမၤတဘၣ်လီၤဘၣ်မ့ၢ်နီၤ. နစုတလံၤခီၣ်တပျၢ်လံ နထံသူၣ်ထံသးန့ၢ်ဘၣ်ဒၣ်အံၤ. နမ့ၢ်ထံသူၣ်ထံသး နမ့ၢ်ဂ့ၢ်လိာ်နီၢ်တစဲးအဃိန့ၣ် ဝံၤလီၤကပူၤနၤလီၤမ့ၢ်နီၤ. နကလဲၤစဲးဆူညါန့ၣ် နကဘၣ်မၤစၢၤတၢ်အိၣ်ဒီဒူၣ်ဒီး အဝဲမၤတဘၣ်လီၤဘၣ်မ့ၢ်နီၤ. ကမၢလီၤက့ၤပှၤကညီလၢအသီလီၤ. ထၢၣ်ဖျၢၣ်အံၤ တဘၣ်ဃုဒီးတဂ့ၤ တဘၣ်စးလီၤထၢၣ်ဖျၢၣ်တၢ်ဂ့ၢ်တၢ်ကျိၤတဂ့ၤ. ထၢၣ်ဖျၢၣ်သးလဲၤဟံးန့ၢ်လံ. ထၢၣ်ဖျၢၣ်တုၤလၢအဝဲကတဲမးနီၤ သးအိၣ်လံမ့ၢ်နီၤ. တဘျီန့ၣ်နီၤ ခဲန့ၣ်နၢ်ဟူထီၣ်လၢအမါကိးနီၤ ဒီးအမံၤပှၢ်န့ၣ်နၤဧၢ, ဖိမါ ဖိမါနၤ, ဧၢ ကၠီ ကဒီးကဒီး ကၠီဧၢ ကဒီးအီၣ်မ့ၤတဝဲ. တဘျီန့ၣ်နီၤ ဖးသးဂ့ၤထီၣ်ဝဲကယီကယီကယီနီၤ ကွၢ်ဃီၤန့ၣ် အမါဒီးပကတဲမးနီၤ အမံၤပှၢ်ပိာ်ခွါန့ၣ် ဘုးလီၤမ့ၤလီၤတဝဲ. ဘုးလီၤမ့ၤဖဲကအီၣ်မ့ၤဆၢကတီၢ်န့ၣ်တဝဲ ပှၤမိာ်ဆိလၢပကတဲမးနီၤ ပိာ်ညီနုၢ်ဝဲတံတကံ တံတကံအခံသ့ၣ်တဖၣ်န့ၣ်တဝဲ. ဒိၣ်ဖုတကံ, ဒိၣ်ဖုတကံနၤ, နဘၣ်လီၤအီၣ်မ့ၤအီၣ်မ့ၤ ဒိၣ်ဖုအီၣ်မ့ၤ, အီၣ်မ့ၤအီၣ်မးတဂ့ၤနၤဧၢ, အ့ဟ့ ပြံဒုဘၣ်နၤဧၢ, မတၤဒုပြံဒုဘၣ်လဲၣ်, အံၤအတဝီတလါခီဖဲတၢ်ကတီၢ်ထံးန့ၣ်, မၤသးပကတဲမးနီၤ နဒီပျံၤကွီၤလီၢ်လံဒီးန့ၣ်, ပှၤဘၣ်ဝဲဘီသိၣ်ဒုဆံးဘၣ်ဒိၣ်ဖုဧၢတဝဲ, အ့ဟ့ကမ့ၢ်ယါနၤ, လီၤတံၢ်လီၤတံၢ်, ကဲကဲကဲဖိမါ အဝဲမၤတဘၣ်ဘၣ် ပိာ်သးခံ ပိာ်သးခံတဝဲ. ပှၤတဘျီန့ၣ်နီၤ ကွၢ်ဃီၤဝဲဖိမုၣ်န့ၣ် ကဲကဲကဲဖိမုၣ်နီၢ်ကစၢၢ်ဧၢ အိၣ်ခိးဆိပာ်စၢၤနီၤ ကလဲၤလီၤကွၢ်ဘီသိၣ်ဒုတဘျီတဝဲ. တဘျီန့ၣ်နီၤ မၤတဘၣ်ဘၣ် ကဲထီၣ်ပှၤမၤလံလီၤန့ၣ်နီၤ ပှၤကိးဒီးကဘၣ်ကဲထီၣ်မိာ်ဆိဒီးယ့ၢ်လီၤ ညီအိၣ်လီၤလံနၤဧၢ ပိာ်ထီၣ်မံၤပှၢ်ခံဒီးယ့ၢ်လီၤ ထုးထီၣ်ထဲကူဖးထီနီၤ, ပကတဲမးနီၤ ဖးသးဂ့ၤတဝဲ. ပိာ်ထီၣ်ဝဲမံၤပှၢ် ပကတဲမးနီၤ ဖးတကံအခံန့ၣ်နၤ ပိာ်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  တၢ်ဖံးယၤဝဲနၢ်ဟူဒနၤဧၢ ဘီသိၣ်နၤဧၢ ပှၤဘၣ်ဒီးပျံၤကွီၤနၤ သးအ့န့ၢ်ထီၣ်တၢ်ဖးဒိၣ်ညါဘၣ်ဒီး အ့ၣ်တမှံအ့ၣ်ကၠီၤကျီတၢ်ဖဲန့ၣ်နၤဧၢ ကလူၢ်သီၣ်မးငီၤငီၤငါငါနၤဧၢ. တဘျီန့ၣ်နီၤ အ့ၣ်ဝဲအပျံၤတဘိနီၤ အ့ၣ်ဒီးအ့ၣ်ဒီးအ့ၣ်နၤ တံၤတကံကွၢ်ဝဲ အ့ၣ်ဟ့ နသုထံၣ်နသုတခးဆိဘၣ်လဲၣ်နၤဧၢ. ဒီးပဆိကမိၣ်သးဒီးတီပျိတဘၣ်ဘၣ်, ကဲကွၢ်ကွၢ်ဒ်လီၤ, ဆိကမိၣ်သးမ့ၢ်ကဘၣ်ညီပကတဲမးနီၤ, တၢ်ဟိတၢ်ဃီဒုဒုဧါနီၤ, မ့ၢ်ဘၣ်တၢ်ဖိတၢ်လံၤလၢယိယိဖိဒီးပကတီၤသံဒီးက့ၤယီၤထီၣ်လီၤ, အံၤဒီးကွၢ်ဒီးဘၣ်လီၤဘီသိၣ်ဒုနၤဧၢ, ကျိတဘၣ်ဘၣ်က့ၤကိးနၤတဝဲ ပှၤမၤတဘၣ်လီၤနီၤ, တ့လီၤသးဘၣ်နၢ်ဘၣ်နၢ်လီၤနၤတဘျီန့ၣ်နီၤ, ပညိၣ်လီၤလံ, တီပျိခံခိၣ်သၢခိၣ်န့ၣ် ပာ်အိၣ်ထီၣ်လံနၤ. တဘျီန့ၣ်နီၤ, ဘီသိၣ်တဒုန့ၣ် ဝံၤလီၤဖဲန့ၣ်, လူၤအ့ၣ်တမှံအ့ၣ်ကၠီၤချီၤတၢ်နာ်က့သ့ၣ်နၤဧၢ, တမ့ၢ်လၢကံၣ်ယံၤဘၣ်ဒီး, တၢ်ခီၣ်ဒ့နီၤဘၣ်ဒီးပျံၤကွီၤနၤဧၢ, တဘျီန့ၣ်နီၤ ကိးက့ၤဝဲဘ့ၣ်ခံဖံးဧါသၢဖံးဧါနီၤ, ဘီသိၣ်တန့ၣ် သံက့ၤဝဲဖဲန့ၣ်တဘျီဃီလီၤတဝဲ. ပှၤတံၤဘၣ်ဃးလၢပကတဲမးနီၤ, တံၤတက့ၢ်န့ၣ်နၤ တဲဝဲကဲ အဝဲအံၤန့ၣ် ဟ့ၣ်လီၤလိာ်သးနီၤတဂၤစဲးဖိတဂၤစဲးဖိ အဃံအကွဲအပျံၤဧါနီၤ, အမဲအခါဆူၣ်ဧါမးနီၤ, အဘ့ၣ်အကုဧါနီၤ, တၢ်သ့ၣ်တဖၣ်အံၤ ဂ့ၤတမံၤနီၤယ့ၢ်လီၤမးနီၤ. တဘျီန့ၣ်နီၤ ခဲန့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဒၣ်ဖၠၣ်ဖိဒီးက့ၤနီၤ, တဘျီန့ၣ်နၤ အီၣ်မီထိၣ်မီကွၢ်ဘျီန့ၣ် ကဲဖိမး အဝဲမၤတဘၣ်ဘၣ်, အဒုဒိၣ်ယါဒုး တမ့ၢ်လၢပတွံၢ်လီၤလၢတၢ်ကွၢ်အိၣ်ဒုးဘၣ်ဒီးတတုၤလၢၤဘၣ်. ကဲ တဘျီန့ၣ်နီၤ ကိးလီၤကါလီၤလံ, နၤကိးလီၤယၤကါလီၤနီၤ, သူၣ်အပှ့ၤတမၤဝဲတဝဲ, ကၠီၤထီၣ်ဝဲပကတဲမးနီၤ, တဂၤတက့ၢ်တဂၤတခီနၤ, ခဲန့ၣ်ဖးပကတဲမးနီၤ, သးဂ့ၤန့ၣ် အမံၤပှၢ်မၢကၠီၤဝဲခိၣ်သၢဂ့ၤလီၤ, ကၠီၤထီၣ်ဘီသိၣ်ခိၣ်သၢဂ့ၤလီၤနီၤ, ယ့ၢ်လီၤတဝဲ. တဘျီန့ၣ်နီၤ က့ၤက့ၤက့ၤနၤ က့ၤဒီးတုၤလၢတဝီဘျီန့ၣ်နီၤ, ပှၤအီၣ်ဘီသိၣ်ညၣ်နၤဧၢ, တဝီန့ၣ်အီၣ်ဘီသိၣ်ညၣ်တဝဲ မၤတဘၣ်ဘၣ်နီၤ, တဘျီန့ၣ်နၤ က့ၤတုၤဘျီနၤဧၢ, တဂၤလၢကစၢ်ကစၢ်ဃီနီၤ, ဒီးဃိဒီးကွၢ်ဒုးမၤဝဲဘၣ်လီၤမးနီၤ. ခဲန့ၣ်နၤ ဘၣ်ဃးလၢပကတဲမးနီၤ, တံၤတက့ၢ်န့ၣ်တဝဲ ဟံးဝဲဘီသိၣ်ခိၣ်သၣ်ဃံလၢာ်တဝဲ, ပာ်လီၤဖဲဃီထံခိၣ်န့ၣ်ဃဲ ကဲဖိမးဧၢ, ဘီသိၣ်ခိၣ်သၣ်ဃံဖျၢၣ်အံၤ နကဘၣ်ဃိနဘၣ်ကွၢ်နီၤ, အပျံၤတဘ့ၣ်န့ၣ်ထုးထီၣ်န့ၢ်ယၤ, ထုးထီၣ်န့ၢ်ယၤပျံၤတဘ့ၣ်န့ၣ်မ့ၢ်ဝံၤလီၤန့ၣ် ပာ်ဃာ်န့ၢ်သးဖဲနၤဝဲ ပှၤဂ့ၢ်လိာ်တသ့လၢၤဘၣ်နီၤ, ကဲထီၣ်ဝဲမၤလံ, ပှၤမၢတဘၣ်မၤလီၤယ့ၢ်လီၤ. ကဲ မ့မ့ၢ်ဒ်န့ၣ်ဒီး အီၣ်မ့ၤအီထံဝံၤမးသု နၤပၢ်တဝဲ သးကမၤမးနီၤ, ဘၣ်နီတမံၤဘၣ် အီၣ်မ့ၤအီဖိမးတဝဲ. တဘျီန့ၣ်နီၤ သ့ဃၢၤစုသ့ဃၢၤကီၢ်နၤဧၢ, အီၣ်မ့ၤအီထံမတၤဝံၤနီၤ, ဖးသးဂ့ၤနၤ မါန့ၣ်အဲၣ်လီၤယ့ၢ် တိစၢၤမၤစၢၤအီၤဒီးယ့ၢ်နၤဧၢ, နီၢ်ကစၢၢ်န့ၣ်နီၤ မၤကဲထီၣ်မ့ၣ်အူဖဲလီၢ်ဆီခီၣ်န့ၣ်နၤ ဖးသးဂ့ၤန့ၣ် ဃိဒီးယ့ၢ်လီၤ, ဃိဒီးဃိ, ကွၢ်ဒီးကွၢ်, ဃိဒီးဃိ, ကွၢ်ဒီးကွၢ်နၤ. ဖးသးဂ့ၤနီၤ ဆိကမိၣ်လိာ်သးကယီကယီကယီနီၤ, သးဝဲတမၤသံတၢ်ဘၣ်, တၢ်ဖိလံၤဖိဃၣ်ဃၢၤအံၤ တဃိဘၣ်ဒီးယ့ၢ်ဘၣ်နၤဧၢ, ဃိဘီသိၣ်ခိၣ်သၣ်ဃံဖျၢၣ်အံၤနီၤ ကွၢ်လီၤဝဲမူးမူးနီၢ်နီၢ်တဝဲ, ပှၤလီၤအီၣ်လီၤအီဘၣ်ဟီနၤဧၢ, နၢမူနၢဆှီတဝဲ. ပှၤတဘျီန့ၣ်နီၤ ကွၢ်ဃီၤဝဲမံၤပှၢ်န့ၣ် မံၤပှၢ်တအိၣ်ဘၣ်ဒီး လဲၤဟးလၢပှၤဟံၣ်ဖျၢၣ်ဒီးတဲတဘၣ်ဘၣ်နၤ, ဃိဝဲကွၢ်ဝဲဘီသိၣ်ခိၣ်သၣ်ဃံဖျၢၣ်ဒီးမၤခံဂၤလီၤ. ပှၤဒ့မုၣ်, ဘီသိၣ်ခိၣ်သၣ်ဃံတဖျၢၣ်အံၤနၤ သးကွၢ်တဃိလဲၤလိၤဒီးဘူၣ်သးအီၣ်ညီတက့ၢ်နၤဧၢ, ဒီးနအီၣ်ဝဲမးကၠီ, တၢ်လၢဘီသိၣ်ညၣ်အံၤနမ့ၢ်အီၣ်န့ၣ် ဒ်သိးနကဲထီၣ်မီၤဆိနီၤ နယၤဒူတမျိုးယ့ၢ်, နလူၤတၢ်ဖိတၢ်လံၤ လူၤဆဲးခးအီၣ်တၢ်ဖိတၢ်လံၤနာ်က့န့ၣ် ချ့မးကၠီတဝဲ, ကမၤဒ်ကမၤဒ်နၤ. ဖးသးဂ့ၤန့ၣ် ထုးထီၣ်ဒီး ပကတဲမးနီၤ မံၤပှၢ်ဒီနီၤ ဖဲတၢ်ကပၤလိၤတဘ့ၣ်တဝဲ, ကိးဝဲဘီသိၣ်နၢ်ကုတပၤနၤဧၢ, ဃိဝဲဒၣ်မံမံလီၤန့ၣ် အီၣ်လံတဝဲ, အီၣ်မးပိာ်ငါ, ပိာ်ငါပိာ်ငါနၤဧၢ, တဘျီန့ၣ်ကိးတပၤဒီးတဝဲ, အီၣ်မးပိာ်ငါ, ပိာ်ငါပိာ်ငါနၤလၢပျီတဝဲ, ပှၤဃုဝဲကညီကဲနၤဧၢ, ဒၢန့ၣ်ကၠီထံတခွးဒ့မုၣ်တဝဲ. တဘျီန့ၣ်နီၤ နီၢ်ကစၢၢ်န့ၣ် ဘျၢန့ၣ်အဝၤနီၤ ဖးသးဂ့ၤထံလီၤန့ၣ်နၤ ဖးသးဂ့ၤအီၣ်မးကြီကြီဒီး မံၤပှၢ်က့ၤတုၤလီၤယ့ၢ်လီၤ. တဘျီ သုဃိဘီသိၣ်ခိၣ်သၣ်ဃံတဖျၢၣ်အံၤဒီး ကၢ်လီၤခီလီၤတၢ်အနၢ်ကုအီၣ်လၢာ်ဒီး, ပၢ်ဧၢ အနၢ်ကုအီၣ်တမ့ၢ်ဘၣ်ပၢ် အနၢ်ကုခံခီအံၤ နမၤအီၣ်လၢာ်လံတဝဲ. ဖိမးဘျီ အီၣ်လၢာ်လံအီၤ မ့ၢ်ဧါဒီး နမၤတဲဒ်, မ့ၢ်ဝဲ ပၢ်သးအီၣ်လၢာ်လံတဝဲ. ပကဲမီၤဆိဒီး န့ၢ်မၤယါဒုးကဲဝဲသု. ပှၤတဘျီန့ၣ်နီၤ တံၤတက့ၢ်န့ၣ် ဒဲစုပီၢ်ခီၣ်လဲၤလိာ်နီၤယ့ၢ်လီၤတဝဲ. တဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ဃိဝဲဘီသိၣ်ခိၣ်သၣ်ဃံလီၤနီၤ ဘျိးဝဲဘ့ၣ်ကၠီကၠီနီၤ, ဖီထီၣ်ဝဲဘ့ၣ်တကပၤ ခိၣ်သၣ်ဃံလဲၤလီၤန့ၣ် ပာ်ထီၣ်ဝဲလၢတပှၢ်ခိၣ်န့ၣ်ဃဲနၤ. ဖးသးဂ့ၤကွၢ်ဝဲနီၤ ဘၣ်ဃးလၢမံၤပှၢ်ပာ်ထီၣ်ဝဲနီၤ တၢ်ခိၣ်ကိသ့ၣ်တဖၣ်န့ၣ်တဝဲ, တၢ်အုးခိၣ်ကိဒီးပာ်ထီၣ်က့ၤနီၤ ဂုၢ်ကလီၤပျိၢ်ဃံဒီးပာ်ထီၣ်က့ၤတဝဲ. တၢ်ခိၣ်သၣ်ဃံကုဖဲန့ၣ် အိၣ်တဘျုးမျိုးညါနီၤ ကဲအီၣ်မီၤဆိဖးဒိၣ်တဂၤဒီးယ့ၢ်လီၤတဝဲ. တဘျီန့ၣ်နီၤ ဖီဘီသိၣ်ညၣ်နီၤ တဘျီန့ၣ် ဘၣ်ဃးလၢဖးသးဂ့ၤန့ၣ်နီၤ အီၣ်ဘၣ်က့ၤဝဲတၢ်ဖံးတၢ်ညၣ်လံနီၤ. မ့ၢ်အတၢ်သ့တၢ်ဘၣ်ဒီး ကအိၣ်ဒီးအဒုးတဲလီၤတံၢ်တဘၣ်လၢၤဘၣ် အကစၢ်န့ၣ် ဆိကမိၣ်သးလၢတၢ်သ့တၢ်ဘၣ်ဒီးဟးဂီၤလံမးနီၤ. တၢ်အိၣ်ဒီးသ့ၣ်တဖၣ်န့ၣ်တဝဲ, မၤသးဝဲသးပ့ၤနီၣ်ဒီးသးပ့ၤနီၣ်ဘၣ်မးနီၤ. တဘျီန့ၣ်နၤ မံၤပှၢ်တဲဝဲကဲဖိမးဧၢ, ခဲမုၢ်ဆ့ၣ်န့ၣ် ပကတိၤလီၤကိလၢတၢ်လီၢ်ဖဲနီၤ ဖံဃီတၢ်လီၢ်တီၤန့ၣ် ကလဲၤဟံးန့ၢ်က့ၤသးဒီတဘ့ၣ်ဒံးတဝဲ. ဘၣ်ကိၢ်ဘၣ်ဂီၤဝဲလဲၣ်နၤပၢ်တဝဲ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လဲၤပူၤကွံာ်သးနးနးတဝဲ တုၤလၢမုၢ်ဆ့ၣ်ဝါလီၤဒီး ခဲန့ၣ်ဂီၤမး ဒီမံၤပှၢ်နီၤ ခံဂၤန့ၣ်တဝဲ. ဖ ဖျီလီၤ တဲဝဲဖျီဖျီနၤ လီၢ်ခံဒိၣ်ဖုခံဂၤကိးနၤယလီၤ အဲၣ်စံၣ်ဒီးတိၢ်ဖျိတခိၣ်နၤ တိၢ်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 နၤ ဒိၣ်ဖုတက့ၢ် အိၣ်ဃီအိၣ်ဃီ ဒိၣ်ဖုအိၣ်ဃီနၤ ဒီးလဲၤကိးသုမၤဟါဒီး သုတတဲသုဟဲနၤဧၢ ဒီးဟဲဝဲသုနၤနဂၤအံၤ တဘျီန့ၣ်နီၤ အိၣ်ခိးလိာ်သးတတီၤ တတီၤတီၤလီၤန့ၣ်နီၤ ထံဖီသးန့ၣ် ထီၣ်ဖဲပကတဲဘၣ်နီၤ ဖံဃီတၢ်လီၢ်တၢ်ကျဲတီၤန့ၣ်ဝဲ တဘျီန့ၣ်နီၤ ဖျီ ဖျီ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 လီၤနၤ ပှၤကွၢ်ကၠိဝဲလၢအယံၤန့ၣ်နီၤ မၤသးဒုး ဒီတၢ်လီၢ်တၢ်ကျဲနီၤဒုး ဘူးထီၣ်ဘူးလီၤလံတဲဝဲ အိၣ်အံၤ တၢ်ဖးဒုးနၤဧၢ အနၢၤအိၣ်မးဝၣ်လိကိန့ၣ်တဲဝဲ အနၢၤန့ၣ် အဝၣ်လိကိန့ၣ်မ့ၢ်လီၤတဲဝဲ သနာ်က့အနၢၤကၠူကၠူခံဘိန့ၣ်တဲဝဲ အိၣ်လိၤလိၤဖဲအမဲာ်ညါန့ၣ်တဲဝဲ မဲာ်သၣ်ချံဂီၤအိၣ်နီၤ အီၣ်ပၠးနီၣ်န့ၣ်ထံကၢကၢဒုးအါယံၤအါဂ့ၤမးနီၤ ပှၢ်ပျံၤဒုးမးသူပ့ၤတဲဝဲ ကွၢ်ကၠိလီၤဝဲဖါသးဂ့ၤဒီးမံၤပှၢ်နၤဧၢ ဒီးမိၤဆိသ့ၣ်တဖၣ်တဲဝဲ ပှၢ်ဖါသးဂ့ၤပတုာ်မၤကရုနၤ ဒိၣ်ဖုဧၢ အဝဲဒုးသုတံၢ်လီၤဘၣ်သုကျိဝံၤလံဧါ မ့ၢ်သးဒုးသးတံၢ်လီၤသးကျိဝံၤလံတဲဝဲ ပှၢ်ဖါသးဂ့ၤဒုး မၤသးကျိတပၣ်ဘၣ်နၤဧၢ ဒီးမၤဟ့ၣ်လီၤဒီးဃဲၤလီၢ်လံၤဖီဃးတဘ့ၣ်ဒုး ဖီဃးဘုးဘုးဒီးယလီၢ်တဲဝဲ တဘျီန့ၣ်နီၤ ပှၢ်ကလဲၤဒီး မၤသးတၢ်ဖးဒုးန့ၣ်ဒုး တၢ်ဒိၣ်တဒိၣ်လီၤဆီဒီးယဲတဲဝဲ တဘျီန့ၣ်နီၤ တီၢ်ပြၢသး တီၢ်ပြၢသး အိၣ်တဖိးလိၣ်ယၤဒုးတညီဘၣ်နၤဧၢ ပှၢ်တဘျီန့ၣ် ဝဲတံၢ်ဝဲတၢ်ဖးဒုးလံတဲဝဲ လွံၢ်ဂၤန့ၣ်ဒီး အဝဲတံၢ်ဝဲတၢ်ဖးန့ၣ် ယၢ်ခီ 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 ယၢ်ခီနၤဧၢတဲဝဲ တဘျီန့ၣ်တၢ်ဖးဒုးန့ၣ်နၤ ကလူၤဘျၢလၢဖါသးဂ့ၤဒီးအမံၤပှၢ်တဖိနၤဧၢတဲဝဲ ကတဘျၢလၢမံၤပှၢ်ဒီးမိၤဆိညါတဖိနၤဧၢ ပှၢ်မၤသးဝဲခးတချုးထီၣ်ယံာ်ဝဲနၤဧၢတဲဝဲ အိၣ်ကၠိအိၣ်ကဲတသ့ဘၣ် ဖဲကစၢၢ်ခိၣ်န့ၣ်ဒီး ဖုန့ၣ်ထံထံလ့ၣ်ထံထံနၤနၤ ခးတချုးထီၣ်ယံာ်ဝဲတဲဝဲ အ့ဟ့ဒိၣ်ဖုဧၢ အဝဲမဲာ်သၣ်မဲာ်တဖိဒီးမဲာ်လူၤသးခးအီၤတဲဝဲ တဘျီန့ၣ်နီၤ တံၤတက့ၢ်လၢကတဖိနၤ တၢ်ဖးန့ၣ်ကတဖိလီၤန့ၣ် ကျိလီၢ်လီၢ်ခံခံခိၣ်န့ၣ် အပၣ်အိၣ်ထီၣ်လံနၤဧၢတဲဝဲ ဘၣ်တီတီကိးဘိခီၣ်ထံးထံၣ်ဒီး သးနါပှၢ်ထံၣ်နၤဧၢ ပှၢ်မၤသးလီၤဃံၤမၤပြိနၤ ကဲထီၣ်လံဒိၣ်ဖုနၤဧၢ လၢကလဲၤလီၤန့ၣ် နဂဲၤထၢၣ်နၤဧၢ ဖါသးဂ့ၤန့ၣ်တပလီၢ်ပဒီသးဘၣ်နၤဧၢ တၢ်ဖးန့ၣ်တဖိလီၤဖဲတၢ်လီၤဘံန့ၣ် ဘၣ်ဝဲဖါသးဂ့ၤသးနါပှၢ်န့ၣ်ဖးအီၤလီၤနၤ လီၤတလ့ၣ်လံ ဒီးတၢ်ဖးဒီးဖါသးဂ့ၤန့ၣ် နကျီမိကျီမိတၢ်ကစၢၢ်လီၤဘံထီစိလူၤဒ်န့ၣ်တဲဝဲ ပှၢ်လီၤညါခုၣ်လံလူန့ၣ် တၢ်ဟ့ဒိၣ်ဖုဧၢ တံၢ်လီၤကျိ တံၢ်လီၤကျိ လူၤတဖိက့ၤသးမၤတဂၤဒ်တဲဝဲ တံၢ်လီၤကျိ တံၢ်လီၤဝါလီၤနၤ တၢ်ဖိလီၤဝဲဒၣ်ဖါသးဂ့ၤလီၤ ထိၣ်လီၤဖိသးရီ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  ပှၢ်မၤသးအိၣ်ဒီးတၢ်ပၢၤတကုာ်ဖိနီၤ ဒ်သိးတၢ်လူၢ်ထီနာ်က့သ့ၣ် ဘၣ်ကိးခါခါအိၣ်ဒီးတၢ်ပၢၤပူၤကွဲၤပူၤကွဲၤတဲဝဲ တၢ်ဖးဒုန့ၣ်နီၤ လီၤတဲာ်မၤဖဲဖါသးဂ့ၤအိၣ်န့ၣ်နီၤ ကဖးအိၣ်နၤဧၢ ဂဲၤဆၢထၢၣ်ကဘျၢၣ်ဖါသးဂ့ၤလီၤန့ၣ် ဝ့ၢ်ဖါသးဂ့ၤကွၢ်လီၤဃဲၤဘ့ၣ်ဒုး အိၣ်ဖဲလဲၣ်တဲတဘၣ်ဝဲနၤဧၢ ထံၣ်လီၤဘၣ် ဖီဝဲအနၢၤခံဖးန့ၣ်တဲဝဲ ပှၢ်ဖါသးဂ့ၤန့ၣ် ဆိကမိၣ်သးလၢအတၢ်သ့တၢ်ဘၣ်န့ၣ် အတၢ်ဟးဂီၤလံတဲဝဲ ပှၢ်ဟးဂီၤနၤဧၢတဲဝဲ ဖီဝဲတၢ်ဖးလၢခိၣ်သၣ်ဃံန့ၣ်နီၤ ဝံၤမးကိးဘီန့ၣ် လီၤဃံမးပြိ ဝံၤလၢအစ့ၢ် လီၤဃံမးလၢအစ့ၢ်န့ၣ်ပြိနၤတဲဝဲ ဝံၤကဒံ ဝံၤကဒါ ဝံၤကဒံ ဝံၤကဒါနၤ အံၤဟ့ၣ်ဃာ်ဃံနၤ ဖီဒ့ထုးဝဲခိၣ်သၣ်ဃံနၤဧၢ ပၢဖျံလီၤဝဲတၢ်ဖးဒုန့ၣ် ဖီ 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 တဘျီန့ၣ်တၢ်ဖးဒုန့ၣ် သံက့ၤဝဲဖဲဘျီဃီလီၤတဲဝဲ ပှၢ်မိၤဆိနီၤဒီး ပကတဲမးနၤ ဖါသးဂ့ၤမံၤပှၢ်နၤ ပကတဲမးနီၤ တံၤတကံန့ၣ် ကိးပူၤအီၣ်မးလီၤယ့ၢ်လီၤနၤ အ့ဟ့ၣ်ဖိမး နဒုးမိၤဆိဒုး ပကတဲမးနီၤ ပၢ်ပၢ်ပာ်ပနီၣ်နၤဘူၣ်လံနီၤ ကဲ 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 နဃဲၤအိၣ်နီတဘ့ၣ်ယၤဒီး ဒီးနဘၣ်ဟ့ၣ်နၤဃဲၤတဘ့ၣ်န့ၣ်မး ဃဲၤတဘ့ၣ်န့ၣ်ဒုးဃုတဘၣ်လီၤဘၣ် ကဲ ဟံးန့ၢ်ယၤဃဲၤတဘ့ၣ် သးကိးသွံဒံး အီၣ်ဘူးအါဒီး အီၣ်ဘူး ပှၢ်တဘျီန့ၣ် မိၤဆိလၢကျါတဂၤနၤ ထုးထီၣ်ဃဲၤတဘ့ၣ်နၤဧၢ အ့ဟ့ၣ်ဖိဒိၣ်တဝဲ ဖါသးဂ့ၤဟံးန့ၢ်ဃဲၤနၤဧၢ မၤသးသံလံမးဒီး သနာ်က့သံကိၢ်ကိၢ်လၢၤလၢၤဒံးဒုး နကိးကိးလၢသံထီၣ်လီၤဝဲ တဘျီန့ၣ် ဖါသးဂ့ၤကိးလံနၤဧၢ ကိးဒီးကိး ကိးဒီးကိးနၤ ပှၢ် ဖါသးဂ့ၤနီၤ ဖဲဃဲၤလီၢ်န့ၣ် ဒ်သိးတၢ်အ့ၣ်ဝဲတၢ်ကိးဘိန့ၣ်ဝဲ သဝံၤမးဝဲတၢ်ဖးဒုန့ၣ် အသွံၣ်န့ၣ် ကြီ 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 ပှၢ်တၢ်ဖးဒုဘၣ်ဒီးသွံၣ်လၢညီနၤဧၢ ပှၢ်ဖါသးဂ့ၤဘၣ်ဒိၣ်ညီတကဲးဖိနၤ ကဲပၢ်ဧၢ အဝဲဒုးအသွံၣ်ဒုးသးအီၣ်လၢာ်လံမးနီၤ ကဲ အဝဲသုက့ၤထီၣ်စံၣ်တွံၢ်သၢဂၤနီၤ လၢတၢ်လူၢ်ဒီခိၣ်န့ၣ် သုတွံၢ်ကန့ၢ်ဧါဒီး အပှၢ်တွံၢ်န့ၢ်ဝဲလၢဖိမး ကဲ တွံၢ်မ့ၢ်န့ၢ်ဘၣ်န့ၣ် ဃုက့ၤသးဃဲၤတဘ့ၣ်နီၤ သးကယီၤထီၣ်တၢ်ဖးဒုယံၣ်တဝဲ တဘျီန့ၣ်ဒီး တံၤတကံဒီးမိၤဆိခံဂၤန့ၣ် ဃုဝဲအမၤဖါသးဂ့ၤဃဲၤလီၢ်န့ၣ် ဖါသးဂ့ၤန့ၣ် ယီၤထီၣ်ဝဲတၢ်ဖးဒုန့ၣ် ထီၣ်ကစၢၢ်လီၤဝဲ ထီၣ်ကစၢၢ်ဒုးဖှံကၠီညီလီၤယ့ၢ်လီၤ တဲဝဲနီၤ ထီၣ် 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 တုၤလၢတၢ်လူၢ်ဒီခိၣ်လီၤနီၤ ပာ်လီၤဖဲန့ၣ်ဃဲဒၣ် ပှၢ်မၤသးလီၤဘှံးညီကယီကယီယ့ၣ်ဒၣ် ဖါသးဂ့ၤသးတဘျီညါအံၤနီၤ တစူၤဒိၣ်ဒိၣ်လီၤဘၣ်တဲဝဲ ပှၢ်အီၣ်ဝဲတၢ်သွံၣ်အီၣ်ဝဲဘီသိၣ်ညၣ်ဒံးတနၤဧၢတဲဝဲ မၤသးလဲၤလၢသွံၣ်ထံကျါနီၤ ကဲထီၣ်သးဒ်လဲၣ်ဒုးတဲတဘၣ်ဘၣ် သးဒုးအိၣ်လၢကမၤသံတၢ်ဖိတၢ်လံၤလဲၤလဲၤနီၤ ယလီၤနၤဧၢတဘျီညါအံၤတဲဝဲ တ တဘျီန့ၣ်နီၤ ပှၤအိၣ်ခိးဝဲမ့ၤပှၢ်နၤဧၢ, မ့ၤပှၢ်နီၤဒီးသကိးခံဂၤဃုဝဲဃဲၤတဖျၢၣ်ဖိဒီးထံၣ်ဒီးယလီၤတဝဲ ထီၣ်လူၤပီၢ်ကၠိၣ်ဝဲနီၤ ဖးသးဂ့ၤန့ၣ် ကိညီ ကိညီနီၤ ထီၣ်တၢ်လူၢ်တဖျါဝဲပျိၢ်တကိး တကိးတကိးတဝဲ, တၢ်ဝဲဖးသးဂ့ၤလီၤန့ၣ် ပှၤတနံၤညါဒုးတၢ်ဘူၣ်တၢ်ကါဂ့ၤဒီးက့ၤနၤဒိၣ်ဖု, ဂ့ၤလၢသးမၤလီၤယလီၤ မ့ၢ်တဂ့ၤလၢသးမၤဒုးဘၣ်ဒီးတၢ်ဖးဒုးဘၣ်ဒီးပလူၤချုးလီၤဘၣ်နၤ, ကဲဖိမါဧၢ ဖါတံၢ်ဂၤအိၣ်ခိးဘၣ်စၢၤဒၣ်ဝဲတၢ်ဖးဖဲအံၤနီၤ, ပကလဲၤဃုဝဲဃဲၤတဘ့ၣ်ဒံး တဖျၢၣ်ဖိပလဲၤတကၢးကတုၤနီၤလီၤ, ဒီးလဲၤယၤပၢ်ဘၣ်နီတမံၤဝဲလဲၣ်တဝဲ တဘျီန့ၣ်ဒီး ကိးထီၣ်လိာ်သးနၤ ဒီဖိမါခံဂၤနၤ ဖျီဖျီဖျီလီၤနၤ ဖျၢၣ်ဖိတုၤဒီးယလီၤတဝဲ, ဃုဝဲဃဲၤတဘ့ၣ်န့ၣ်ဖျၢၣ်ဖိဃုဝဲဘၣ်ဒီးယလီၤတဝဲ, ဃုဝဲဃဲၤတဘ့ၣ်န့ၣ်ဖျၢၣ်ဖိဝံၤလီၤဒီးထိလီၤကွၢ်က့ၤဝဲတၢ်ဖးန့ၣ်တဝဲ, ကျီန့ၢ်ဝဲသ့ၣ်ပျိၢ်ဘျၢတ့ၢ်နီၤ ယီၤထီၣ်ဝဲတၢ်ဖးဒုးန့ၣ်လွံၢ်ဂၤတဝဲ, မဲာ်ညါန့ၣ်ခံဂၤလီၢ်ခံဒီးခံဂၤတဝဲ ယီၤထီၣ်လီၤ တဘျီန့ၣ်နီၤ ယီၤယီၤနၤက့ၤဒီးက့ၤ က့ၤဒီးက့ၤနီၤ တုၤလၢမုၢ်လီၤယၢၤဘီဘီဘီလီၤန့ၣ်နီၤ, ခီလီၤဝဲဒၣ်ဖဲအဝဲသ့ၣ်တဝီလီၤ နအိၣ်အံၤပှၤကွၢ်လီၤတၢ်ဖးဒုးဒိၣ်လီၤဆီနၤဧၢ, အဝဲသ့ၣ်တဝီန့ၣ်ဒီး ဃုအီၣ်ဃုအီတၢ်ဖိတၢ်အံၤလၢညါတၢ်ဖးဒုးန့ၢ်အီၤလီၤမးနီၤ သနာ်က့အဒိၣ်ယၤဒုးအိၣ်ထီၣ်ဘၣ်တဝဲ ဖးသးဂ့ၤမ့ၢ်ပှၢ်တဲဝဲကဲ အဝဲအပျံၤမ့ၢ်ဂ့ၤနီၤ ဘၣ်ဃးလၢအဘ့ၣ်မ့ၢ်ဂ့ၤ ဘၣ်ဃးလၢအဃံနီၤ တၢ်သ့ၣ်တဖၣ်ဂ့ၤတမံၤယ့ၤ ကသံၣ်တမံၤနီၤယလီၤမးနီၤ, အံၤခါနာ်က့သ့ၣ်ဂ့ၤကသံၣ်တမံၤနီၤယလီၤ တၢ်သ့ၣ်တဖၣ်အံၤ ပှၤတဲလိာ်သးဘၣ်နၢ်ဘၣ်နၢ်နီၤ က့ၤလီၤတုၤဝဲတဝီလီၤန့ၣ်နီၤ ပာ်လီၤဝဲလၢပကတဲဘၣ်နီၤ တံၤတက့ၢ်ဟံၣ်ခီၣ်ထံးန့ၣ်ဃဲနီၤ, ပှၤနီၢ်ကစၢၢ်န့ၣ်ကွၢ်လီၤဝဲနၤဧၢ, အံၤဒီးမုၢ်ဂၤခးန့ၢ်လီၤ, ပှၤခးန့ၢ်နီတဂၤဘၣ်ဖိမုၣ်ဧၢ နဝၤဝံၤဝဲကိးသံတဘျီဃီတဝဲ, မ့ၢ်ဟးကၠီတဝဲ ဒီးမ့ၢ်အသုနီၤ ပၢ်ပၢ်တဲန့ၣ် တၢ်မၤတဘၣ်က့ၤတၢ် အဝဲဘျၢသးဒီးလီၤတလ့ၣ်နၤဧၢ, ကဘျၢသးဒီးသးလၢသးစံၣ်တဘၣ်ဒီးယလီၤနီၤ သးဖီၣ်မုၢ်ကနၢၤခံခီန့ၣ် သးဝံၤမုၢ်ဒ်သံညီတဝဲ ပှၢ်တဘျီန့ၣ်နီၤ နီၢ်ကစၢၢ်န့ၣ်နၤဧၢ တုၤလၢအဝၤတဲအီၤဒ်န့ၣ်လီၤနၤ ပှၤအဲၣ်ဖုလဲၤအဲၣ်ဖုသိဝၤဒီးယလီၤတဝဲ, တဘျီန့ၣ်နီၤ ဃိလံနၤ ဃိကွၢ်ကွၢ် ဃိဃိကွၢ်နီၤ ဖံအဝဲနၤ အိၣ်မးဘီကံတဝဲ ဒီးလီၤလံ တဘျီန့ၣ်နီၤ ဒီးသဲဃၢၤဒီးဒီၣ်ဒီးကိးတကါဝံၤညီက့ၤ, ကဲ တဂၤတကပၢၤလီၤဒီးအံၤ တမ့ၢ်အါကပၢၤဘၣ် သးဒုးသးကမၤခိၣ်သၣ်ခံဘျီလီၤ, တဘျီန့ၣ်နီၤ ဖးသးဂဲၤမံၤပှၢ်န့ၣ် ဟံးဝဲခီၣ်ခံတကပၤဒီးခိၣ်သၣ်ခံဘျီတဝဲ တဘျီန့ၣ်နီၤ တၢ်တနံၤန့ၣ်နီၤ ဖီအီၣ်တ့အီၣ်တၢ်နၤ အီၣ်မ့ၤအီထံမတၤဝံၤလီၤန့ၣ် လဲၤပူၤဂၤတနၤတဝဲ, တုၤလၢမုၢ်ဆ့ၣ်ဝီလၢနၤ ပှၤတၢ်ဖံးတၢ်မၤဒုးတအိၣ်လၢၤဘၣ် အိၣ်ဘှံးက့ၤလီၤနီၤ, တနံၤဘၣ်တနံၤ တသီဘၣ်တသီနီၤ ထီၣ်ဘးဒုး တဘျုးသီလီၤက့ၤတဝဲ ခဲနံၤဘျီန့ၣ်နၤ အံသၣ်တအိၣ်လၢၤဘၣ်နီၤ အဝဲသ့ၣ်အိၣ်ကစၢၢ်ခိၣ်တဝီန့ၣ်နီၤ ကဘၣ်လဲၤလီၤပှ့ၤအီၣ်ဝဲအံသၣ်လၢတဝီဒိၣ်ထီၣ်န့ၣ်တဝဲ ပၢၤတဝီနီၤ ကိးဝဲတဝီပၢၤတဝဲ, အဝဲသ့ၣ်တဝီန့ၣ် ကိးလၢကစၢၢ်ခိၣ်တဝီမးနီၤ တၢၣ်ပီၣ်တၢၣ်ပီၣ်လံနီၤ မိၤဆိသ့ၣ်နီၤ ဒီးတဝီသူၣ်က့သးပှၢ်န့ၣ်နၤ ကိးဖှိၣ်ဝးဖှိၣ်လိာ်သးန့ၣ် အိၣ်ဃိးဂၤခွံဂၤဒီးယ့ၣ်တဝဲ, ကဲ ခဲမုၢ်ဆ့ၣ်ဒုးကလဲၤဂီၤဂီၤလီၤမးနီၤ ကဘၣ်လဲၤမံတ့ၢ်ဖဲ ပကတဲမးနၤ တဝီကတီၢ်ထံးတနၤ ခဲမုၢ်ဆ့ၣ်ဒီးပကထိလီၤခိၣ်ဂီၤဂီၤဖဲတဝီလီၤန့ၣ် ပှ့ၤအီၣ်ဝဲအံသၣ်မတၤ တၢ်လီၢ်လိၣ်လီၤန့ၣ် ဟးက့ၤထီၣ်လီၤ တဲလိာ်သးဘၣ်နၢ်ဘၣ်နၢ်နီၤ ခဲန့ၣ်နၤဧၢ မ့ၢ်ဘၣ်တဲလၢဖုၣ်န့ၣ်မးနီၤ ကတဲာ်ကတီၤထီၣ်သးနၤ တၢ်ဘိၣ်တၢ်စၢၤမတၤဝံၤတဝဲ, တုၤလၢမုၢ်ဝါထီၣ်ဂီၤဂီၤန့ၣ်နီၤ အီၣ်မ့ၤအီထံမလီၤန့ၣ် ထံဖိလိာ်သးနၤဧၢ, ဖးသးဂ့ၤပၣ်ထီၣ်က့ၤနၤဒီးဃးဘျၢၣ်တဝဲ, မ့ၢ်ပှၢ်ဟ့ၣ်လီၤဒီးတီၢ်ပျိတခိၣ်ဒီးက့ၤ တီၢ်ပျိလီၢ်လံၤဖီဃးတခိၣ်တဝဲ တဘျီန့ၣ်နီၤ ထိလီၤခိၣ်န့ၣ်နီၤ ဖျိလီၤတဝဲ, တဘျီန့ၣ်နီၤ ဖျိ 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 ဖျိနၤ ပှၤတုၤလၢမုၢ်လီၤယၢၤဘီ ဘီဘီလီၤန့ၣ် ကွၢ်ကၠီဝဲတဝီဖျါလံတဝဲ, ပှၢ်တဝီပၢၤလၢဒုးဒ်သိးပကတဲမးနီၤ မ့ၢ်ပှၢ်တဲဒုးတဝီပၢၤမူနီၤနၤ ပၢၤငီတဝဲ, တၢ်ထူၣ်ဃီၤထူၣ်သဲးထူၣ်နီၤ ဘၣ်ဃးလၢပကတဲမးနၤ တဝီဒုး စ့အိၣ်မးတဘ့ၣ်တဘ့ၣ်ဘ့ၣ်နီၤ ဖးလဲၣ်တဝဲ စ့တဘ့ၣ်ဘ့ၣ်ဒီး အါယၤပၢ်ယၤက့ၤမးနၤဧၢတဝဲ, နုာ်လီၤဝဲဒၣ်လၢတဝီကတီၢ်ထံးန့ၣ်နီၤ အိၣ်ဒီးပှၤလံၣ်ထီၣ်လံၣ်လိၤကျဲကပၤန့ၣ် ပှၤသူၣ်ထီၣ်ဒီးတၢ်အိၣ်ဘှံးလီၢ်ဖျၢၣ်တဝဲ, တၢ်အိၣ်ဘှံးလီၢ်ဖျၢၣ်နီၤ ပှၤသူၣ်ထီၣ်ဝဲဒီးတၢ်အီထံလီၢ်ဒီးအိၣ်ထီၣ်က့ၤ ကမျၢၢ်ဒီးအိၣ်ထီၣ်က့ၤတဝဲ, ပှၤတမှံၤတပျီၤလံၣ်လိၤလံၣ်ထီၣ်နီၤ မုၢ်မ့ၢ်ဘၣ်န့ၣ် အဝဲသ့ၣ်ဒ် အဝဲသ့ၣ်န့ၣ်မံတ့ၢ်မ့ၢ်န့ၣ် အိၣ်ဒီးက့ၤနီၤ အိၣ်ဒီးပှၤဖီတ့ၢ်အီၣ်တၢ်လီၢ်လီၢ်လံၤလၢၢ်ဆီခီၣ်ဒီးအိၣ်ဒီးက့ၤတဝဲ ဒီးမုၢ်ဘၣ်န့ၣ် အဝဲသ့ၣ်တမၤတဘၣ်နီၤ တၢ်တနၤန့ၣ်နၤ ကဘၣ်အိၣ်ဘှံးအိၣ်သါနီၤ ဖီတ့ၢ်အီၣ်မ့ၢ်လီၤတဝဲ, အိၣ်ဘှံးအိၣ်သါဖီတ့ၢ်အီၣ်မတၤဝံၤနီၤ တဖျါဖိနီၤ ဆ့ၣ်နီၤအီၣ်ဝဲမိၤထူမိၤခွးလီၤနၤ တဘျီန့ၣ် ဖးသးက့ၤမံၤပှၢ်နီၤ ဖးတကံၢ်န့ၣ်နၤ သုးဘူးန့ၣ်ညါသိးထၢၣ်ဃဲဃဲဃဲနၤ, ကဲဖိမါအံၤ, တၢ်လၢပကဲပိာ်ခွါန့ၣ် ဘၣ်လီၤပိာ်ခွါလီၤ ကစၢၢ်ခိၣ်န့ၣ် ကဘၣ်လီၤကစၢၢ်ခိၣ်လီၤ, အံၤ မိၤကျိသ့ၣ်လၢအိၣ်ဝဲဖျၢၣ် ပာ်တ့ၢ်နီၢ်နၤဝံၤလံမ့ၢ်နီၤ အီတဝဲ ဖးသးဂ့ၤန့ၣ်နၤ မၤတဘၣ်ဒီးယံၤမးနီၤ ထုးထီၣ်ဒီးမိၤကျိသ့ၣ်လၢဖျၢၣ်နၤဧၢ, မံၤပှၢ်ဟ့ၣ်လီၤန့ၣ်တဝဲ, သံလီၤဒီးညါသိးတကၠူၣ်နၤဧၢ, ခဲန့ၣ်နီၤ ဆံးထီၣ်ဒီးမံစံာ်နီၤ ဒ်သိးမံစံာ်လၢလၢညါသ့ၣ်တဖၣ်တဝဲ, သဝံးမးခံဖၢ သၢဖၢနၤဧၢ ကိးမးခဲခဲခဲနၤ, ဒီးဖျီ အဝဲဒၣ်ဒိၣ်ဖုတကံ နမါတဂၤဒီးအီၣ်မၢမီထူဒီးကြၢးကိးဒီးကဆဲးဒီးတဲထံးတဘၣ်လဲၣ်နၤ, အပှၤဖါတံၢ်ကိးယိၤဃဲလၢပျီဖါတံၢ်နၤအံၤ, ပှၤဖါတံၢ်သးတအီၣ်မီထူနီတဘျီဘၣ်နီၤ မိၤကျိန့ၣ်တဲတဂ့ၤနၤဧၢ, အီၣ်ဘၣ်တၢတဘျီညါအံၤလီၤတဝဲ အၢယၤ အၢယၤ ဘၣ်ဒီးကဘၣ်မ့ၢ်ဒ်အံၤ ဖိဒိၣ်ဖါတံၢ်ကွၢ်နၤန့ၣ်, သဝံးနၤဧၢ မ့ၢ်ခံဖၢသၢဖၢကိးထၢတလူၤလဲၤလိၤလီၤနၤ, အီၣ်ဝဲဒီးမိၤကျိတဖျၢၣ်ခံဖျၢၣ်လီၤက့ၤတဝဲ ပှၤလၢတဝီပူၤန့ၣ်နၤဧၢတဝဲ, အိၣ်ဆီကြီအကွဲဘိနၤဧၢ ကပီၤကပြုၢ်ပာ်တဝဲ, ဟဲထီၣ်မးအၢ အၢ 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 နၤဧၢ, ဟ့ တဘျီဒိၣ်ဖု, နကွၢ်ကွၢ်ဒ်ပှၤဒူဖိတဝီထိလီၤခိၣ်လီၤဘိဒီဒူၣ်ဒီထၢတယၤတဘၣ်လဲၣ်နၤ, ခဲန့ၣ်ဘျီန့ၣ် တံၤတကံန့ၣ်နၤ သ့ၣ်ညါဝဲလံ အဝဲပှၤကလူၤတၢ်တမံၤမံၤလီၤတံၢ်လံ ကဲန့ၣ်နၤ တံၤကံတဝဲကဲ တဘၣ်စံၣ်နီတဂၤတဂ့ၤနီၤ အိၣ်ခိးသဂၢၢ်အီၤခါတံၢ်တံၢ်န့ၣ် တဘၣ်နီတမံၤဘၣ်. တဘျီန့ၣ်နီၤ အိၣ်ခိး အိၣ်ခိးတဖျၢၣ်ဖိနၤဧၢ, တိၢ်နီၣ်သးနၤဧၢ ပှၤဒူဖိတဝီအိၣ်မးဂၤ 10 ဘျဲၣ်ဘျဲၣ် 20 နီၤယ့တဝဲ ဝ့ၢ် သုကဲတၢ်ဘျၣ်သု သုကဲတၢ်ဘျၣ်ဒီး, ပှၤတံၤတကံန့ၣ်ကွၢ်ဃီၤနၤဧၢ, အကဲတၢ်ဘျၣ်ဝဲလဲၣ်, အိၣ်တဝီလၢတဝီကစၢၢ်ခိၣ်န့ၣ်မ့ၢ်နီၤ ဟဲလီၤပှ့ၤအီၣ်တံၤသးလၢသုတဝီဟဲဒိၣ်ဖုတဝဲ ကလီၤတံၢ်ယၤဒီး အံၤပလူၤတၢ်ဘျၣ်ယၤနၤဧၢ ထိလီၤကျဲလိၤဖဲလီၤတဝဲ, အထံၣ်တၢ်ဘျၣ်နီတဂၤဘၣ်နၤဒိၣ်ဖုတဝဲ, ကလီၤတံၢ်ယၤလံယၤတဂ့ၤ, ပှၢ်မၤသးလၢကျါတဂၤနီၤ ကွၢ်နီၣ်ဝဲတံၤတကံဘၣ်နီၤ တံၤတကံန့ၣ်လီၤပှ့ၤအီၣ်အံသၣ်မ့ၢ်တမးလီၤတဝဲ, အပှၢ်တမ့ၢ်ဘၣ်နၤ အဝဲဒၣ်တဝီသးပှၢ် တၢ်တဂၤန့ၣ် တံၤတကံမ့ၢ်ဧါ နကွၢ်မူးမူးနီၢ်နီၢ်တဝဲ, ကွၢ်ဃီၤဝဲမူးနီၢ်န့ၣ် တၢ်မၤသးတံၤတကံနီၤ, တဟဲလီၤဝဲဒီဒီနံၣ်လီၤ ခါဆူၣ်ထီထီၣ် ခိၣ်ဆူၣ်ထီထီၣ် ဖုရူဖါရါဒ်န့ၣ် တဝီသးပှၢ်ကွၢ်နီၣ်တဘၣ်ဒီးယ့ၢ်ဘၣ်တဝဲ နၤန့ၣ်တံၤတကံယၤဒီး, ဒီးသးမုၢ်တံၤတကံ, မုၢ်တဝီသးပှၢ်သးကွၢ်နီၣ်နၤဘၣ်ဒီး နကွၢ်နီၣ်သးတဘၣ်လဲၣ်, အီၣ်အီၣ်တံၤတကံ ဝံသးစူၤဝံသးစူၤနၤဧၢ, လူၤတၢ်ဘျၣ်ခံဂၤ ထီၣ်ဝဲဟံၣ်ပူၤန့ၣ် လၢတဝီပူၤန့ၣ် တၢ်ကလၢၤကမၢသုနၢ်ဟူမ့ၢ်ယၤဒီး, ဒီးပတဲဒၣ်ဒီးနံၤကြးပယၤဒီး သးမၤတဂၤနီၤ အီၣ်ပယၤမီထူခုၣ်လံလူအံၤနၤဧၢ, ဒီးနံၤဒီးကြးနၤဧၢ တၢ်ကလၢၤကမၢဘၣ်နၢ်ဟူဧါ, ထံၣ်ဝဲသုဟဲထီၣ်ဒီး ဒီးကွဲဘိအိၣ်ဆီကြီကပီၤဒ်အံၤတဝဲ တဘျီန့ၣ် တဝီသးပှၢ်ဒီးလူၤကွၢ်တၢ်ဖဲန့ၣ် ယၢ်ခီယၢ်ခီနၤဧၢ ကဲကဲဖိသ့ၣ်လံၤသ့ၣ်မၤတဘၣ်ဘၣ် ထိလီၤခိၣ်က့ၤလီၤတဝီပူၤလီၤတဝဲ, တဝီသးပှၢ်ဒီးပှၤသ့ၣ်တဖၣ်န့ၣ်နီၤ တဲနီၣ်သးဘၣ်နၢ်ဘၣ်နၢ်လီၤန့ၣ်တဝဲ, ထိလီၤခိၣ်လီၤနီၤ က့ၤလီၤက့ၤဝဲလၢတဝီပူၤလီၤတဝဲ, တဘျီဒ်နီၤ တံၤတကံန့ၣ်နၤ, တဂ့ၤလၢတဝီသးပှၢ်သ့ၣ်ညါအီၤနီၤ တဝီသးပှၢ်မ့ၢ်တသ့ၣ်ညါဝဲဒုး, တံၤတကံမ့ၢ်တပၣ်ဒုးဘၣ်နီၤ ပှၤဂဲၤဖးဒိၣ်တၢ်နၤဧၢ, ခဲန့ၣ်နီၤ ဘၣ်ဃးလၢ ဖးပကတဲမးနီၤသးဂ့ၤန့ၣ်တဝဲ, အီၣ်ဝဲမီထူဃဲ အီၣ်ဝဲမီကျိ ပကတဲမးနီၤသ့ၣ်လၣ်ဖျဲၣ်န့ၣ်ဃဲ ဃဲဃဲနၤ ပှၢ်ခိၣ်မူနၢ်မူဂၤမးနၤဧၢ ပၢ်သးကမံညီနမီအံၤတဝဲ, တၢ်လၢနအီၣ်ညၣ်သိးသီသီခါဒံးယါလီၤ ဖိမးတဘၣ်နီတမံၤဘၣ်ကဲမံက့ၤ, ဖးသးဂ့ၤန့ၣ်နီၤ တီၢ်လီၤဒီးမံဝဲန့ၣ်လီၤတဝဲ, တဘျီန့ၣ်နီၤ ဘၣ်တဲလၢအဖုၣ်န့ၣ်နၤ ဘၣ်ဃးလၢတံၤတကံန့ၣ်နီၤ, မၤသးပာ်ကဖၢလၢသးနီၤ ဒ်သိးမၤကနၤသူၣ်ဆူၣ်သးဂဲၤတမံၤနီၤက့ၤ, အမၤန့ၣ်တမ့ၢ်ပှၤကလီကလၤဘၣ်သ့ၣ်ညါဝံၤလံမ့ၢ်နီၤ သနာ်က့န့ၣ်, အဝဲတမၢကြီန့ၢ်ဆူၣ်န့ၢ်ကၠီနီၤ, ဒ်သိးအဝဲတမၤဆူၣ်မၤကၠီအမၤဒီးယ့ၢ်ဘၣ်, နီၢ်ကီၢ်န့ၣ် အဲၣ်ဒိးသ့အဲၣ်ဒိးသ့ဝဲနီၤ တၢ်သ့တၢ်ဘၣ်လၢအမၤအိၣ်ဒီးယ့ၢ်တဝဲ တဘျီန့ၣ်နီၤ ခဲတ့ၢ်တဲနီၣ်သးဘၣ်နၢ်ဘၣ်နၢ်နီၤ ဒီးမ့ၣ်အူတပိၢ်န့ၣ်နီၤ ဖဲလၢဆီခီၣ်န့ၣ်လီၤကယၤလီၤန့ၣ်နီၤ စဲးမံဝဲန့ၣ်လီၤတဝဲ, တုၤလၢမုၢ်ဆ့ၣ်ဝီလီၤနီၤ တဘျီန့ၣ်နၤ မၤသးဒ်သိးနၤ ဂဲၤထီၣ်ဖီဒၣ်လံတဝဲ, ကျီကျီကျးကျးနီၤ နၤဖီယၤဖီ နၤဖီယၤဖီ နၤဖျဲးအီၣ်မံနီၤယလီၤဝဲ အီၣ်မ့ၤအီထံဝံၤ မုၢ်ထီၣ်လၢကစၢၢ်ကျၢၤဂီၤဂီၤလီၤန့ၣ် ဝံၤထီၣ်ဒီးဃးဂၤဘျၢၣ် ဝံၤထီၣ်ထၢၣ်မီၤဖိဒီးတီၢ်ပျိၢ်န့ၣ်တဝဲ, နုာ်လီၤလၢတဝီပူၤန့ၣ်လီၤ. နုာ်လီၤဝဲဒၣ်လၢတဝီပူၤနီၤ တဘျီန့ၣ်နၤ ဘၣ်တဲလၢဖုၣ်န့ၣ်မ့ၢ်နီၤ လဲၤလီၤလံလၢပှၤဆါဝဲနီၤ ဒ်သိးဟုဘ့ၣ်ဟုသးမ့ၢ်ဂ့ၤနီၤ ဒ်သိးပှၤဆါပအံၤနၤဧၢ, ပှၤဆါတၢ်မျိုးမျိုးလီၤတဝဲ တီၢ်ပျိၢ်သ့ၣ်ပှၤဆါဒီးယလီၤတဝဲ, လဲၤပှ့ၤအီၣ်ဝဲအံသၣ်ဖဲန့ၣ်မ့ၢ်နီၤတဝဲ, ပှ့ၤအီၣ်ဝဲနီၤ အံသၣ်ဖိမတၤဖိနၤဧၢ, လူၤစၢ်တရံးတၢ်ဖဲတဖျၢၣ်ဖိလီၤနၤပှၤ, မၤသးလိၤညါဒီးယ့ၢ်တဝဲ တဘျီန့ၣ်လၢအကျါတဂၤနၤ, မၤသးပှၤကဲဒိၣ်ကဲထီဒီးယ့ၢ်လီၤတဝဲ, ဟဲတဂၤနၤဧၢတဝဲ, ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, ကဲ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  ပှၤကိးဝဲဒၣ်တံၤတကံ တံၤတကံန့ၣ်ဖဲလဲၣ်ဂၤလဲၣ်တဝဲ, ခဲန့ၣ်ဝဲစးတၢ်န့ၣ် ဘၣ်ခိၣ်ထံဒီးယ့ၢ်လီၤဒီး လဲၤစးဝဲဒီးတၢ်ဘၣ်ညီတံၤတကံဒီးယ့ၢ်တဝဲ, သးအံၤတံၤတကံလီၤမ့ၢ်ဒိၣ်ဖု, အီၣ်အီၣ်မံၤအါဒီး လံၣ်သးတဂ့ၤအီၤ, အ့ တံၤတကံလီၤတဝဲ အပှၤတံၤတကံ အဝဲအံၤနီၢ်တလါဒီးမ့ၢ်နီၤ သးကမၤဒူးတ့ဒူးဖျီဝဲသးဖိခွါမ့ၢ်နီၤ, အဝဲအံၤထီၣ်ယိယိအံၤနၤဧၢ, မၤသးဒုးအီၣ်ညီနုၢ်ဒံးဒီး ပှၤမၤသးလီၢ်ဒီးယ့ၢ်လံ, အဝဲသးကမၤဝဲလၢထီၣ်မံၤနီၢ်တဒုနီၤ ထီၣ်မံၤအဖးမ့ၢ်ဂ့ၤ အမိၢ်မ့ၢ်ဂ့ၤ မၤလၢထီၣ်မံၤဖးဒိၣ်န့ၣ်, သနာ်က့န့ၣ် ကွၢ်ဖဲန့ၣ်ဃ့သးန့ၣ်မ့ၢ်နီၤ အဘူးအလဲန့ၣ် ပှၤတဘျီတံၤတကံန့ၣ် ကွၢ်ဃီၤဝဲဖိမၤမဲာ်နီၤ ဖးသးဂ့ၤမဲာ်တဖျါဖျါဒီး အဒိၣ်ဖုခံအမဲာ်တဖျါဖျါတဝဲ, ကဲကဲကဲ မ့မ့ၢ်ဒ်န့ၣ် မၤတဘၣ်ဘၣ်နီၤ, ပဟဲဒၣ်ဒုးဒီသကိးခွံဂၤအံၤဒုးနၢ်ဟူကိးဂၤဒဲးလီၤ. သနာ်က့န့ၣ် မ့ၢ်သုဆိကမိၣ်ဆိကမးဒ်လဲၣ်ဒိၣ်ဖုဒိၣ်ဝဲ တဘျီဒ်နီၤ ခဲန့ၣ်အကျါအိၣ်တဂၤခံဂၤဒီးက့ၤ ထီၣ်မံၤဒုး ဒိၣ်ဖုတက့ၢ် ဖဲမီၢ်လီၢ်လံၤဖီဃာ်ဒီးန့ၣ် ထီၣ်မံၤဖးဒိၣ်လ့ၣ်လိၤလ့ၣ်ထီၣ်အိၣ်ဖဲန့ၣ်ဒုး သနာ်က့န့ၣ် ပတလဲၤဘၣ်ဝဲတၢ်လီၢ်တီၤန့ၣ်ဖးအံၤလံ. လၢညါတဲယၤတဘျီဒ်ယၤ အဝဲမ့ၢ်ချုးဒီးပကဟဲစၢ်ကွၢ်နီတဘျီ အီၣ်မ့ၤဒီးက့ၤ ထီၣ်တဒုန့ၣ်ဘၣ်သ့ၣ်ဒီးကဟဲဆီလီၤလီၤလီၢ်ကျဲဖဲဟးဒီးတဲတဘၣ်ဝဲနၤ အၢယၤအၢယၤအဝဲန့ၣ်ယၤဒိၣ်ဖုဒိၣ်ဝဲ ပှၤတဘျီန့ၣ်နီၤ တံၤတက့ၢ်န့ၣ်ဝဲပှ့ၤကထဲန့ၣ်ထဲန့ၣ် ကဲတံၤတက့ၢ် မ့မ့ၢ်ဒ်န့ၣ် အဝဲဒၣ်သးကဘၣ်ဟ့ၣ် ကဟ့ၣ်ဆိနၤက့ခဲမ့ၢ်နီၤ. အၢ တလိၣ်ဘၣ်တလိၣ်ဘၣ် နမ့ၢ်ဟ့ၣ်ပှၤက့ခဲ ခဲကီးဝဲကျ့ၣ်မ့ၢ်နီၤ ပဃုအီၣ်ဃုအီၣ်တၢ်တဘၣ်ဘၣ်. အဝဲဒီးပခးအီၣ်တၢ်မ့ၢ်န့ၢ်ဘၣ်နီၤ ပမ့ၢ်လီၤယီၤဝဲဒၣ်ထီၣ်မံၤဒ်န့ၣ်ဘၣ်န့ၣ် အဝဲဒီးနဟ့ၣ်လီၤဝဲက့န့ၣ်ဝံၤလီၤတဝဲ ကဲ မ့မ့ၢ်ဒ်န့ၣ်ဒိၣ်ဖုဧၢ ကဘၣ်တံာ်တာ်ပှဲၤသီလဲၣ်နီၤ အဝဲနီၢ်တလါဒီးဒုး ဘၣ်သ့ၣ်သးကမၤဂ့ၤမၤဝါသးဖိဝါလီၤမ့ၢ်နီၤ. နတၢ်အံၤဒီး လါဒုး အိၣ်တ့ၢ်တဘျုးသီန့ၣ်မ့ၢ်နီၤ ဘူးဒီးတနွံတနွံဘျဲၣ်ဒုး ထီၣ်မံၤဒုးဖးဒိၣ်ဒုးဃုဘၣ်လီၤဒိၣ်ဖု အၢၣ်လီၤအီလီၤဝဲပကတဲမးနီၤ သထ့န့ၣ်ဂၤဘျီန့ၣ် တဝဲ သထ့န့ၣ်က့ၤတူၢ်လိာ်ခီဆၢဝဲသ့ၣ်လၢဟံၣ်ပူၤန့ၣ်နီၤ ကွၢ်နီၣ်ကွၢ်ဃာ်ဝဲဟံၣ်အီထံချီအီနိလီၤန့ၣ် အံၤနီၤ ဒိၣ်ဖုတက့ၢ် သးဟံၣ်အံၤမ့ၢ်နၢ်တၢ်ဖျၢၣ်လီၤမ့ၢ်နီၤ မ့ၢ်နံၣ်ထီၣ်န့ၣ် ဟဲလီၤဘျီဟဲဘျီဃီတဝဲ တဘျီန့ၣ်နၤ တံၤတက့ၢ်တနီၤ အီထံအီနိမတၤဝံၤနီၤ ဝံၤထီၣ်ဝဲတၢ်ဖိတၢ်စၢၤဒီးအံသၣ်ဃာ်လီၤန့ၣ်တဝဲ စံၣ်လီၤဝဲဖဲသထ့အဟံၣ်ပူၤနီၤ ဖဲက့ၤလီၤန့ၣ်နီၤ ပှၢ်သထ့န့ၣ်ဖိခွါဒုးတဲအီၤဒ်လဲၣ်ဒုးတဲတဘၣ်ဘၣ် ပှၢ်ဒိၣ်ဖုအိၣ်ခိးအိၣ်ခိးဒိၣ်ဖုအိၣ်ခိးတဝဲ တဘျီဒံးဒၣ်တံၤတက့ၢ်န့ၣ်အိၣ်ခိးဒီးယံလီၤတဝဲ ဒီးဘၣ်မ့ၢ်မ့ၢ်ဒီးဒိၣ်ဖုလၢဟံၣ်ကဘၣ်က့ၤထီၣ်ဒီးတၢ်ဘၢၣ်စၢၤယံၤဘၣ်ဒီး အဝဲအံၤသးဖိခွါတဲဝဲမ့ၢ်သ့ဘၣ်န့ၣ်နီၤ မၤလၢအဝဲဒၣ်အမူန့ၣ်မ့ၢ်နီၤ ကၢတံၢ်ဂၤန့ၣ် သုသကိးခွံဂၤဒုး ထီၣ်မံၤဒုးယီၤန့ၢ်နၤဟီ သနာ်က့ကဟ့ၣ်အါထီၣ်သုအပှ့ၤတစဲးဖိ သးဖိခွါအသကိးန့ၣ် ကအဲၣ်ဒိးအီၣ်ဒၣ်ထီၣ်မံၤသွံၣ်နီၤ ကယဲၢ်ထီၣ်ဝဲတၢ်ညဲၤသံန့ၣ်န့ၣ်တဝဲ အၢ သ့လီၤသ့လီၤ ဘၣ်နီတမံၤဘၣ် ပှၤတဘျီန့ၣ်နီၤ ဝံၤထီၣ်ဝဲဒီးဃးလီၤန့ၣ် စဲးက့ၤဝဲလီၤဒီး တဘျီန့ၣ်နီၤ က့ၤ က့ၤ က့ၤနီၤ က့ၤအိၣ်ဘှံး က့ၤအိၣ်ဘှံးတဝဲ ဘူးထီၣ်လၢမုၢ်လီၤယၢၤဘီ ဘီဘီန့ၣ်ဒီး ထိလီၤခိၣ်တုၤဝဲဒၣ်ဖဲအဝဲသ့ၣ်ကစၢ်တဝီန့ၣ်လီၤတဝဲ တုၤဝဲဒၣ်ဖဲအဝဲသ့ၣ်ကစၢ်တဝီလဲၣ်နီၤ တဘျီန့ၣ်တဂၤလၢကစၢ်ဂံၢ်ကစၢ်ဃီတီပြးသးလီၤတဝဲ တဘျီန့ၣ်နီၤ ဘၣ်ဃးလၢနီၢ်ကစၢ်န့ၣ်နၤ ဖီဒၣ်န့ၣ်နီၤ ဘၣ်တဲလၢဖုၣ်န့ၣ်တဝဲ ပှၤဘံလၢထီၣ်ယလီၤတဝဲ ခဲန့ၣ်ဒီမံၤပှၢ်ခံဂၤနီၤ အီၣ်မ့ၤအီထံမတၤဝံၤနီၤ ခဲန့ၣ်ဘျီန့ၣ်နၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲဃဲဃဲနၤ ဖိမး တၢ်လၢထီၣ်မံၤဖးဒိၣ်တမူန့ၣ်နီၤ ပှၤသနာ်က့နဖီၣ်ကရီတန့ၢ်ညီညီဘၣ် တၢ်သ့ၣ်တဖၣ်အက့နဘၣ်ဒိးပျံၤကွီၤ မ့တမ့ၢ်နကဘၣ်ဒိးတၢ်အပူၤမ့ၢ်နီၤ အဝဲဒုးထံၣ်နီၣ်ပာ်လီၢ်တခါနၤ ဘၣ်လဲၤဒီဒီန့ၣ်လီၤက့ၤ တၢ်လီၢ်နီၤထီၣ်မံၤအိၣ်ဝဲလီၢ်အါဒီးယ့ၢ်လီၤ မ့ၢ်ခူၣ်ဒုးတၢ်ပူၤ တကးဒံးဘၣ် ကဘၣ်ဒိးတပျံၤကွီၤ မ့ၢ်ခးတကျိတညီဘၣ်မ့ၢ်နီၤ ကစၢ်ဒုးလီၢ်တမူမးသးအလဲၤဂ့ၤကဲးဖိ ခဲန့ၣ်နီၤ ခဲန့ၣ် ဘၣ်ဃးလၢနီၢ်ကစၢ်န့ၣ်နီၤ ကနၣ်ထံတၢ်ယၢ်ခီယၢ်ခီနၤ အဝဲန့ၣ်ဒုး ပၢ်တၢ်အံၤ ဘၣ်ဘျုးသီသု ထီၣ်မံၤတမူဒ်န့ၣ် ထီၣ်မံၤတမူဒုးအပှ့ၤဂ့ၤဟဲဖိမုၣ် အဝဲမၤတဘၣ်ဒီးယဘၣ်မ့ၢ်နီၤ သနာ်က့နၤတဝီပၢၤအီၤဒုး တဝီသးပှၢ်ဒုးသ့ၣ်ညါသးဒီး ပကတဲမးနၤပၢ်မ့ၢ်နီၤ သနာ်က့န့ၣ် ပကမၤန့ၢ်အီၤအဝဲသ့ၣ်ပှၤဒူဖိတဝီဖိလၢအဂ့ၤကတၢၢ်လီၤ တဘျီန့ၣ်နီၤ တဲနီၣ်သးဘၣ်နၢ်ဘၣ်နၢ်နီၤ ခဲန့ၣ် လဲၤပူၤကသးနၤဒီးယ့ၢ်တဝဲ တၢ်တနံၤနီၤ ကတဲာ်ကတီၤထီၣ်ဝဲနီၤ ဒီးကျိဒီးဝၣ်ဒီးဘီတဝဲ ကတဲာ်ကတီၤထီၣ်ဝဲနီၤ ဒီးပိာ်တူနီၤ ဒီးတၢ်ခူၣ်တၢ်သ့ၣ်တဖၣ်န့ၣ်တဝဲ ကတဲာ်ကတီၤထီၣ်သးမိၢ်မိၢ်နီၢ်နီၢ်နီၤ ခဲန့ၣ်နၤ ဘၣ်ဃးလၢနီၢ်ကစၢ်န့ၣ် ပၢ်တဲအီၤဒီးယ့ၢ် ကဲ ဖိမုၣ်နီၤ အိၣ်ဟံၣ်န့ၣ် ဟးနၢ်စံၣ်နၢ်ကိၤတဂ့ၤအီၤ အဝဲအံၤ နဝၤအိၣ်ဒံးမ့ၢ်နီၤ ဒ်သိးထီၣ်ပှၢ်သီန့ၣ် နဘၣ်ဟးနၢ်စံၣ်နၢ်ကိၤတဂ့ၤမ့ၢ်နီၤ အပၢ်ဒ်နီၤ တဲအီၤမိၢ်မိၢ်နီၢ်နီၢ်နီၤ သူၣ်အီသီအဘျီန့ၣ်တဝဲ တဘျီန့ၣ်နီၤ လဲၤပူၤဝဲသးနၤတဝဲ ပှၢ်ခွံဂၤတဝဲ ခဲလၢာ်ခဲဆ့နီၤဒီးဖးသးဂ့ၤတဂၤတဝဲ ထိလီၤခိၣ်လီၤန့ၣ်တဝဲ န့ၢ်ဒၣ်လၢတဝီနီၤ ကလံၤစိးတက့ၢ်န့ၣ်တဝဲ တဘျီန့ၣ်နီၤ ဖျိလီၤ တဲဝဲတဘျီန့ၣ်နၤ ဖျိ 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 ဖျိနီၤ ထီၣ်တလူၢ်လီၤတကွၢ် လီၤတကွၢ် ထီၣ်တလူၢ်လီၤယလီၤတဝဲ တဘျီန့ၣ် ဘၣ်တဲလၢအဖုၣ်န့ၣ်နီၤ မ့ၢ်ဘၣ်တဲန့ၣ်နၤ မုၢ်ဒုးမၤသးတဘၣ်လီၤတဝၢ်ဒံးဘၣ်တဝဲ ကဲ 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 အဝဲဒီးဖီမ့ၤဖီထံလီၤနီၤ အီၣ်မ့ၤအီထံမ့ၢ်ဘျီဒံး တနၤညါပကလဲၤမံလူ ပကတဲမးနီၤ သ့ၣ်ကၢ်တဲာ်ကျဲအိၣ်တကိး သ့ၣ်ကၢ်တဲာ်ကျဲအမဲာ်ညါလီၤန့ၣ် တဘၣ်သီၣ်တဘၣ်သဲလီၤတဂ့ၤအီၤ ပကခူၣ်လီၤန့ၢ်တၢ်ပူၤ ပကစးထီၣ်ဒိးပျံၤကွီၤဖဲန့ၣ်လီၤ. ပှၤတဘျီန့ၣ်နီၤ ဖီအီၣ်တံၢ်အီၣ်နၤ အီၣ်မ့ၤအီထံမတၤဝံၤနီၤ စဲးလဲၤဝဲနၤဧၢ တဘျီန့ၣ်နီၤ လၢပှၢ်တဘ့ၣ်န့ၣ် ကတီၢ်ထံးန့ၣ် မံတ့ၢ်ဝဲနၤနၤတဝဲ တုၤလၢမုၢ်ဆ့ၣ်ဝီလီၤနီၤ တဘျီန့ၣ်နၤတဝဲ ကတဲာ်ကတီၤသးတဂၤတၢ်ဖံးတၢ်မၤန့ၣ် ပှၤကညီလၢခူၣ်တၢ်ပူၤသ့ၣ်တဖၣ်န့ၣ်နီၤ ပှၤပာ်တ့ၢ်ဝဲသ့ၣ်ဃုဂၤတဝဲ မ့မ့ၢ်လၢပကတဲမးနီၤ ပှၤဃု ဒ်သိးပှၤဃုလူၤဝဲဒၣ်ဒ်သိးထီၣ်မံၤခီၣ်လီၢ်မးနီၤ ကွၢ်ဝဲထိးအိၣ်တၢ်လီၢ်နီၤ ဒ်သိးစံၣ်ကျိၤလဲၤဟးက့ၤအကျိၤသ့ၣ်တဖၣ်တဲဝဲ သၢဂၤမ့ၢ်နီၤ. ဖးသးဂ့ၤဒီးအမံၤပှၢ်နီၤ တဲဝဲန့ၣ် တံၤတက့မ့ၢ်နီၤ. ဒီးပကတဲမၤဒိၣ်ဖဲတဂၤတဲဝဲ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် လၢခိၣ်တၢ်ပူၤဒုးခိးလီၤတဲဝဲ. မ့မ့ၢ်လၢပကတဲမးနီၤ ဟးဃုဒီးပျံၤကွီၤဒုးဒီးလီၤတဲဝဲ ဟးဃုတဖျၢၣ်ဖိနၤဧၢ. ဒီးလီၤဝဲပျံၤကွီၤမတၤဝံၤဒီး ဟဲက့ၤဒၣ်ဝဲလၢပှၤခိၣ်တၢ်ပူၤလီၢ်န့ၣ်တဲဝဲ ပှၢ်ဂၤအါဒ်န့ၣ်လီၤလၢပှၢ်လီၤတဘျုးပျၢ်ယံၤတဲဝဲ. ဖးသးဂ့ၤန့ၣ် ကွၢ်န့ၣ်သးလဲၤမိၢ်မှံမိၢ်မှံတဲဝဲ. ကဲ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  ဖါတံၢ် အိၣ်ဘှံးအိၣ်သါတတဲာ်တီၤဖိနီၤ သးကဝၢ်လီၤဖျးဒ်တဲဝဲ. ဖးသးဂ့ၤန့ၣ်နၤ ဃဲလီၤဆ့ကၤမိၢ်မိၢ်နီၢ်နီၢ်လၢနီၤ ပှၢ်ပာ်လီၤဝဲဒီးထိၣ်မီၤလီၤန့ၣ်တဲဝဲ. ဃုလီၤဖဲတၢ်ပူၤခိၣ်တဂၤလီၤတဲဝဲ. ဖးသးဂ့ၤခိၣ်တၢ်ပူၤန့ၣ်နီၤ ခိၣ်ဒီးခိၣ် ခိၣ်ဒီးခိၣ် ခိၣ်ဒီးခိၣ်နၤဧၢ ပှၢ်မံၤပှၢ်တဲဝဲ ကဲဖိမၤဧၢ နကပၢၤလီၤကၠီၣ်ဒီဒုလံအိၣ်ဘှံးက့ၤနၤ. ပှၢ်မုာ်ဘၣ်ဖၢလဲၣ်ပၢ်တဲဝဲ. ထီၣ်မံၤသၣ်ကလိတမူဒံးဒ်တဲဝဲ. ပှၢ်ကၠီၣ်ထံသးတဂၤတဂၤနီၤ. ပှၤကၠီၣ်ထံသးဝဲသု တၢ်ဖးသးဂ့ၤပှၤထံၣ်လၢညါဖးန့ၣ်ဒီး ဖးသးဂ့ၤခိၣ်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 နၤ ပှၢ် ဘူးထီၣ်လၢမုၢ်ထူၣ်ထီၣ်လီၤန့ၣ်တဲဝဲ. ပှၢ်လီၤညါဒုး ပှၤခိၣ်နီၤ အဂၤအါမ့ၢ်န့ၣ် လီၤတပျၢ်ခံပျၢ်လီၤ. ဖးသးဂ့ၤခိၣ်တပှၢ်ဒီး လီၤမးလွံၢ်ပျၢ်ယဲၢ်ပျၢ်န့ၣ်တဲဝဲ. ခဲန့ၣ်ပှၤစဲးခူၣ်ဝဲတဖျၢၣ်ဖိလီၤန့ၣ် ကဲကဲဘၣ်လံဘၣ်လံ အဝဲကးဘံၣ်ကးဘၢက့ၤနီၤ ဒီးသ့ၣ်လၢဝၣ်လၢဝၣ်လၢဃ့သ့ၣ်တဖၣ်အံၤ တဘၣ်ကျီပ့ၤပိာ်သ့ၣ်သံသိဝၣ်သံသိတဂ့ၤတဲဝဲ. တဘျီန့ၣ်နီၤ ကျီန့ၣ်ဝၣ်လၢအယံၤန့ၣ် ထံထီၣ်န့ၣ်ဃ့နီၤ ဒ်သိးဃ့ဆါ ဒ်သိးဘူဘူဖိသ့ၣ်တဖၣ်န့ၣ်ဝဲ ဒါလီၤဝဲဖဲဖီခိၣ်န့ၣ်ဃဲ ခဲန့ၣ်ဘျီန့ၣ်နီၤ ကးဘၢဒီးသ့ၣ်လၢအူသ့ၣ်ဒ့ဝၣ်ဒ့လၢဃ့သ့ၣ်တဖၣ်န့ၣ်ဝဲ မူမူနီၢ်နီၢ်လီၤန့ၣ်နီၤ ကဲ အဝဲလူၤစၢ်ကွၢ်လီၤနီၤ ထီမံၤအိၣ်တၢ်လီၢ်တၢ်ကျဲ ဘၣ်ဃးလၢဒ်သိးပကတဲမးနၤ ခိၣ်လီၤတၢ်ပူၤဒီးဒီပျံၤကွီၤအံၤ အဝဲအံၤမ့ၢ်နီၤ မၤပ့ၤပိာ်နီတဂၤတဂ့ၤတဲဝဲ. တၢ်တနံၤန့ၣ်နီၤ ထီၣ်တလူၤလီၤတကွၢ်နီၤ လူၤဃုဝဲနၤဧၢ တၢ်ဖိတၢ်လံၤတဖျၢၣ်ဖိနၤဧၢ ဒိၣ်ဖုလၢအကျါတဂၤနၤ ဟ့တက့ ဒိၣ်ဖုတက့နၤ လ့လ့ဒိၣ်ဖုလ့လ့န့ၣ် ပှၢ်မၤသးကိးတၢ်သီၣ်ဒိၣ်ဒိၣ်တဘူးဒီးယီၤတဲဝဲ. တဘျီန့ၣ်နီၤ လဲၤစံၣ်မးတိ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 နၤ ကွၢ်လီၤလီၤန့ၣ်တဲဝဲ. ပှၢ်ထီမံၤဒုးဖးဒိၣ်တဲဝဲ ခီလီၢ်န့ၣ်သီကံၣ်ပၢလီၤနၤဧၢ. အခီလီၢ်န့ၣ် ပိာ်ထီၣ်ဝဲပကတဲမးနီၤ ထံမိၢ်တြီၤလၢတၢ်လူၢ်ကဆိးနီၤ မ့ၢ်ဘၣ်တဲနၤခီလီၢ်သီသီလီၤတဲဝဲ. ဘၣ်ဒီးက့ၤထီၣ်တလၢဒုးဘၣ်ဒီးမ့ၢ်တဲလၢဖုၣ်န့ၣ်မ့ၢ်နီၤ တမ့ၢ်လၢယံၤတဘၣ်နၤ ကဲအဝဲအံၤနီၤ ပကတီၢ်ပြါသးယၢ်ခီယၢ်ခီ ခဲအံၤန့ၣ်နီၤ ဘၣ်ဃးလၢဖးသးဂ့ၤဘၣ်တဲပိာ်ဘၣ်ခံနီၤ ကဲ နသုပကတဲမးနီၤ လွံၢ်ဂၤန့ၣ် ထီၣ်လိၤလိၤဖဲနီၤ အိၣ်တ့ၢ်က့ၤသ့ၣ်တဖၣ်အံၤ အိၣ်ခိးနီၤ အိၣ်ခိးနီၤအံၤ ပျံၤဖဲပကတဲမးနီၤ သးဟ့ၣ်သုဟ့ၣ်သုသ့ၣ်တဖၣ်န့ၣ်မ့ၢ်နီၤ ဒိးလီၤဖဲအံၤတဲဝဲ ဒိးလီၤလီၤန့ၣ် မ့ၢ်ဝၢ်လီၤန့ၣ် ထုးဘျီဃီနၤဝါ ပှၢ်လီၤန့ၣ် ကၢတအံၤဝဲပျံၤနၤသ့ၣ်ဖးဒိၣ်တခိၣ်န့ၣ်ဝဲ ဒိးလီၤဝဲဃဲ ဃဲဃဲဃဲနၤ ဖးသးဂ့ၤဒီးမံၤပှၢ်န့ၣ်ထီလီၤ လၢန့ၣ်လွံၢ်ဂၤထီလီၤတဲဝဲ တဘျီန့ၣ်နီၤ တရံးဒၣ်ယၢ်ခီ ယၢ်ခီ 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 ယၢ်ခီနၤ ပှၢ်တဖျၢၣ်ဝဲနၢ်ဟူလံတဲဝဲ ထီဒုးန့ၣ်ကိးမး ခရိ ခရိနၤဧၢ ထီမံၤဖါတံၢ်သ့ၣ်တဖၣ်တဲဝဲ ပှၢ်ကိးနၤဧၢ ဝံၣ်ဖးသးဂ့ၤဆိကမိၣ်တၢ်ဒုးဒုးဘၣ်ဒီးဖးဒိၣ်နၤဧၢ ကဲကဲကဲသီတဂ့ၤနီၤဖိမးဧၢ ပှၢ်လူၤပကၠီၤတၢ်ဒ်သိးပှၤဟုၣ်တၢ်ဒီးယ့ၢ်လီၤနီၤ ဘၣ်ယိၣ်လီၤတၢ်ဖိတၢ်လံၤကနၢ်ဟူတဲဝဲ ပှၢ်တဘျီန့ၣ်နီၤ လဲၤထီၣ်ဝဲလၢထးခီန့ၣ်နီၤ ဟဲက့ၤနီၣ်စိးဝဲဒၣ်နၤဧၢ တဲဝဲ ဟဲက့ၤနီၣ်စိးဝဲနာ်က့သ့ၣ်န့ၣ်နီၤ အကလုၢ်န့ၣ်မၤသးကိးဒ်သိးဆၣ်ဖိကီၢ်ဖိန့ၣ်မ့ၢ်နီၤ တကိးဒ်သိးပှၤကညီကလုၢ်ဘၣ်တဲဝဲ ဒိၣ်ဖုလွံၢ်ဂၤန့ၣ် ခဲန့ၣ်ဖးသးဂ့ၤမံၤပှၢ်နာ်က့သ့ၣ်နၤ ကိးဝဲဒ်သိးတၢ်ဖိတၢ်လံၤကလုၢ်နီၤယ့ၢ်လီၤတဲဝဲ ပှၢ်ဖးသးဂ့ၤကွၢ်ဝဲနၤအုး သးမံၤပှၢ်တဂၤဒီးမၤထီၣ်စုနီၤ ဒ်သိးပကတဲမးဘီးထီၣ်ကိာ်ဘိလီၤန့ၣ် အကလုၢ်လီၤဂာ်ဒ်သိးတၢ်ကိးတၢ်ဒီးတၢ်ဖိတၢ်လံၤကိးတမံၤတဲဝဲ ဖးသးဂ့ၤကွၢ်ဒ်န့ၣ်လီၤ တသီၣ်တသဲဘၣ်တဲဝဲ တဘျီန့ၣ်နီၤ ထီမံၤဒုန့ၣ်ဒီး တၢ်တပျံၤဝဲသ့ၣ်ဘၣ်တဲဝဲ သီၣ်မးခရိခရိလီၤတဲဝဲ ပှၢ်တဘျီန့ၣ်နီၤ ဖးသးဂ့ၤမံၤပှၢ်န့ၣ်နၤဧၢ ထီမံၤဒုတုၤလၢပှၤနီၣ်ဒံးတပျံၤတၢ်ဘၣ်ဒုးဘၣ်ဒီး တမ့ၢ်ထီမံၤကလီကလးဘၣ်ထီမံၤသ့ၣ်တဖၣ်အံၤ တဘျီန့ၣ်နီၤ ကကွံထီၣ်ကလံၤဟ့ၣ်ဝဲဆဲးလီၤန့ၣ်နီၤ ဟဲလီၤဘူးထီၣ်တစဲးဖိဒ်န့ၣ်တဲဝဲ ပှၢ်တဘျီန့ၣ်နီၤ ဖးသးဂ့ၤအမံၤပှၢ်ဒီးဒိၣ်ဖုလွံၢ်ဂၤန့ၣ် တၢ်တ့ထီၣ်သးဘၣ်နၢ်ဘၣ်နၢ်နီၤ ထံၣ်ထီၣ်သီန့ၣ်တဲဝဲ နီၣ်လီၤဝဲထံမီၤတရူးပူၤလီၤတဲဝဲ ပှၢ်နီၣ်လီၤ နီၣ်လီၤ နီၣ်လီၤ နီၣ်လီၤဘျီန့ၣ် ပှၢ်တဖျဲၣ်ဖိနၤဧၢ ထီမံၤန့ၣ်တၢ်ကွၢ်ဃီၤတၢ်လၢအဝဲသ့ၣ်အိၣ်န့ၣ်ဝဲ ပှၢ်မ့ၢ်သီမၤဂီၤဘီတဲဝဲ ပှၢ်တဒွံဝဲမတၤလဲၣ် တဲတဘၣ်ဘၣ်နၤဧၢ အီၣ်ဝဲတၢ်ဂံၢ်တၢ်ဘိသ့ၣ်တဖၣ်နီၤ ကွၢ်ဒုး ဆိတီတံၢ်နၤဧၢတဲဝဲ စုၣ်လီၤပျိၢ်ဒီးကပ့ၤန့ၣ် နခးဒုးနုာ်ဘၣ်တဲဝဲ မ့ၢ်သံမ့ၢ်ဘၣ်နကိးဝံၤဒီးဘီဘိးဘိးဝဲတနုာ်ဘၣ်တဲဝဲ တၢ်ထီမံၤဒိၣ်ပၠးနီၤဒီးဆူၣ်တီၢ်နၤ စုၣ်လီၤသးလၢကပ့ၤကျါဒ်န့ၣ်လီၤဒီးပှၢ် မ့ၢ်ဘၣ်တဲနၤဧၢ တီတံၢ်တဒုနီၤယ့ၢ်လီၤတဲဝဲ တဘျီန့ၣ်တၢ်တပျံၤဝဲသ့ၣ်လၢၤဘၣ်ဘျီန့ၣ်နီၤ ပှၢ်ဖးသးဂ့ၤမံၤပှၢ်န့ၣ်ခိၣ်နူာ်သးဒီးယ့ၢ်လီၤ မ့ၢ်ခးဒီးတီပျိၢ်ဒီးနီၤ မ့ၢ်ဘၣ်ဒီးကသံဒီးနၤဧၢ, သနာ်က့ထိးမံၤဒုဒုဘၣ်ဒီဒု တသံဘၣ်နၤ ခးနာ်က့သ့ၣ်မ့ၢ်တနုာ်ဘၣ်. ကဲ မ့မ့ၢ်န့ၣ်န့ၣ်ဒိၣ်ဖု ပှၤခးတၢ်ဒီးတီပျိၢ်ဒံး က့ၤလီၤဒၣ်ဝဲလၢဒိၣ်ဖုဒီးပျံၤကွီၤသ့ၣ်တဖၣ်ဒု ကကဲထီၣ်လံနၤဧၢ. တ့လိာ်သးဘၣ်နၢ်ဘၣ်နၢ်နီၤ ပညိၣ်ဝဲနၤဧၢ, ခးတၢ်ထီၣ်ဝဲနၤ တီပျိၢ်ဒုပိာ်ဒိၣ်မးနီၤ သီၣ်ထံၣ်အါဘျီန့ၣ်တဲဝဲ. ပှၤထိးမံၤဒုန့ၣ်လီၤဖဲပကတဲမးနီၤ, ထံမိၢ်တြိၤလၢပကတဲမးနီၤ အဝဲသ့ၣ်ပိာ်ထီၣ်ဝဲခီၣ်လီၢ်တဟံၣ်လီၤတဲဝဲ. တဘျီန့ၣ်နီၤ ဖးသးဂ့ၤမံၤပှၢ်န့ၣ်နၤဧၢ, ကိးပသူထီၣ်ဝဲက့ၤလီၤလံ, က့ၤလီၤလံဒိၣ်ဖုဧၢ က့ၤလီၤလံနၤ. လၢက့ၤလီၤလံလီၤနၤပှၤ ခဲန့ၣ်နၤတဂၤခံဂၤနၤ အိၣ်ခိးလီၤဘၣ်ပံသးလီၤယံၣ်လီၤတဲဝဲ. ထိးမံၤဒုန့ၣ်နၤဧၢ, တၢ်ဘူၣ်တၢ်ကၢ်တဂ့ၤဘၣ်ဖးနးဒီးယံၣ်တဲဝဲ. က့ၤလီၤလီၤန့ၣ် အကိာ်ဘိန့ၣ်နီၤ လၢတဖိဝၣ်ဝဲပျံၤကွီၤလီၤန့ၣ် တၢ်ဝဲဒိးတဲာ်ကျဲဒ်န့ၣ်တဲဝဲ. လၢဝၣ်ပျံၤကွီၤန့ၣ် ဘၣ်ဝဲန့ၣ်တဲဝဲ. ပှၤဘၣ်တဘျီန့ၣ် သ့ၣ်ဖးဒိၣ်ဒီးအခိၣ်န့ၣ်နၤ တရုၤထီၣ်မၤသးဒီးယံၣ်လီၤတဲဝဲ. ပှၤခဲန့ၣ်နၤ ကိးပသူလံနီၤ, ခြိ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 နၤဧၢ, အိၣ်ယတခိစ့ၣ်ကၠိနၢ်ကၠိညီအိၣ်ထီၣ်ဘျံးကၠိနၤဧၢ, ပှၤ ပျံၤတဘိန့ၣ်ပျံၤဖးကျၢၤညါတဲဝဲ. တဘျီန့ၣ်နီၤ လၢနတဂၤခံဂၤနၤ ကိးပသူထီၣ်လံနၤဧၢ, ဒိၣ်ဖုတခံဧၢ, ကဲထီၣ်လံ ကဲထီၣ်လံ ကဲထီၣ်လံနၤ, ဟ့ ကဲထီၣ်လံဧါ, ဟ့ ဖိမါက့ၤလီၤ ကဲဒိၣ်ဖုက့ၤလီၤ က့ၤလီၤတဲဝဲ. တဘျီန့ၣ်က့ၤလီၤလံနၤ က့ၤလီၤ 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 က့ၤလီၤနၤ, က့ၤလီၤဝဲတဘိတယံာ်မး ဘိးဘူၣ်ဒီးယံာ်ဘၣ်နၤ ပှၤ ခဲန့ၣ်ဘျီန့ၣ် ဖးသးဂ့ၤမံၤပှၢ်တဲဝဲကဲ အဝဲမၤတဘၣ်နီၤ ဘၣ်မၤလီၤဘှံးဆိအီၤတဲဝဲ. ပှၤဝးဝၣ်လိကိမးနီၤ ဝၣ်လိကိဘျီန့ၣ် လူၤမၤတၢ်ဝဲတဲဝဲ. နၤမၤတၢ်ယၤမၤတၢ် နၤမၤတၢ်ယၤမၤတၢ် နၤဆိယၤဆိနၤ, ထိးဘံဒုန့ၣ် နၤဒီးပျံၤကျၢၤပၠးနၤဧၢ, ပျံၤမ့ၢ်ကျၢၤဒုပျံၤတဲတဲဝဲ. တၢ်ဖိမုၣ်ထီၣ်ထံၣ်မုၢ်နုာ်ထံၣ်နၤဧၢ, စံၣ်ခွ့ခွါလဲၤလိာ်နၤဧၢ. ပှၤတၢ်ဒဲးဘိးထီၣ်လၢမုၢ်လီၤယၢၤဘီဘီလီၤဒံးတဲဝဲ. ထိးမံၤဒုန့ၣ်တဲဝဲနၤ တဟိးတဝးလၢၤဘၣ် လီၤဘှံးဒီးယံၣ်တဲဝဲ. ပှၤလီၤဘှံးနာ်က့ ပှၤလဲၤမဲဘိးန့ၣ်နၤ ပှၤဆဲးခရူၤခရူၤသးဒီးယံၣ်လီၤတဲဝဲ. တဘျီန့ၣ် ဖးသးဂ့ၤတဲဝဲကဲ မ့မ့ၢ်ဒ်န့ၣ် သုဒၣ်ဒုမုၢ်ဒုလီၤယၢၤဘီလီၤလံနၤ ပှၤသးလီၤဘှံးအီၣ်မ့ၤယီၤယ့ၤ ကဲမ့ၢ်ယသးကဖီၣ်စၢၤထီၣ်ဒံးတဲဝဲ. ပှၤဖိမါကလူၤညါဒီး လူၤညါလီၤ လူၤညါလီၤ. ဖးသးဂ့ၤန့ၣ် ဘၣ်ယိၣ်လၢဆ့ကၤကဘၣ်အၢ နီၢ်မါထါပာ်န့ၢ်အီၤဆ့ပျိၣ်တဘ့ၣ်နၤဧၢ, ကးဝဲခံသီသၢသီနၤဧၢ. တဘျီန့ၣ်ဒီး ဃဲလီၤဝဲဆ့ပျိၣ်မ့ၢ်န့ၣ် ဃဲဃဲတဲဝဲ. လဲၤဃီၤလၢထိးမံၤဒိၣ်န့ၣ်ဃဲတဲဝဲ. တဘျီန့ၣ်လၢတဖိထိးမံၤနၤဧၢ, ထိးမံၤဒုမၤသးဂဲၤထၢၣ်ဒုတန့ၢ်ဒိၣ်ဒိၣ်လၢၤဘၣ်ဒီးလီၤဘှံးတဲဝဲ. တဘျီန့ၣ်သ့တၢ်အံၤဝဲကိာ်ဘိဃ့ဃ့ဘျီန့ၣ်နၤ ထိးမံၤဒုန့ၣ်ကိးမး ပျံၤလံဘၣ်တဲဝဲ. တဘျီန့ၣ်နၤ ပကတဲဘၣ်နီၢ်တံၤတက့ၢ်တဲဝဲ ဟ့ၣ်ဖိမါဧၢ ဘ့ၣ်ကယီယီ ပကစၢထီၣ်ကၠိကၠူဒီးခီၣ်ဒံးတဲဝဲ. ပှၤတဘျီန့ၣ်ထုးထီၣ်ပျံၤလံ စၢတၢ်အံၤဝဲ ပကတဲမးနီၢ် ထိးမံၤဒုန့ၣ် အစုအခီၣ်မတၤဝံၤလၢာ်လီၤန့ၣ် စၢတံၢ်ဝဲလၢအကိာ်ပူၤမးနီၢ် တၢ်မဲဖးထီညါနၤဧၢတဲဝဲ. စၢတံၢ်ဝဲကိာ်ပူၤမူးမူးနီၢ်နီၢ်ဘျီနီၢ် တဘျီန့ၣ်တဲဝဲ. ပှၤတတဲဘၣ်ဒီးကြၢးဘၣ်နၤဧၢ ယီၤထီၣ်ယီၤထီၣ်ယီၤထီၣ်နၤ ကျီထီၣ်သ့ၣ်ဒ့ဝၣ်ဒ့နၤဧၢ ဒီးတဘျီန့ၣ်နီၢ် လၢကျၢၤကျၢၤန့ၣ်နၤ ယီၤထီၣ်လံတဲဝဲ. တဘျီန့ၣ်နီၢ် က့ၤယီၤဝဲလၢအဝဲသ့ၣ်မံတ့ၢ်ဝဲနီၢ် ဖဲပကတဲမးနၤ ပှၢ်ကတီၢ်ထံးန့ၣ် မုၢ်ဟါလီၤယံလီၤတဲဝဲ. တဘျီန့ၣ် ဘၣ်တဲလၢဖုၣ်န့ၣ်ပနီၢ်က့န့ၣ် တၢ်တနၤန့ၣ်နၤ ဂဲၤအီၣ်ဂဲၤအီဝဲနီၢ် မ့ၢ်အိၣ်ဘူးသးဖဲလီၤဒီး ဖးသးဂ့ၤလၢအသးပူၤန့ၣ်နီၢ် တၢ်ကကဲထီၣ်သး တၢ်ကကဲထီၣ်သးနၤ ပှၢ်တၢ်ကကဲထီၣ်သးခါအံၤဒုလၢမနုၤဃိလဲၣ်ဒု တဲတဘၣ်အီၤနၤဧၢ. တဘျီန့ၣ်ကွၢ်ဒုမုၢ်ဒုဟါမူနီၢ်နီၢ်လံနီၢ် အီၣ်မ့ၤအီထံဒုဝံၤလံ အိၣ်တ့ၢ်က့ၤအီၣ်မီၤထူမီၤကွၢ်နီၢ် ဒ်သိးတဲနံၤတဲအ့က့ၤလီၤနီၢ် က့ၤလီၤတုၤမ့ၢ်တဝီလီၤကပာ်မံဖဲနနၤ ခဲမုၢ်ဆ့ၣ်လီၤနီၢ် ဘၣ်တဲလၢဖုၣ်န့ၣ်နီၢ် အဝဲသ့ၣ်န့ၣ်တဲဝဲ ကလဲၤလီၤယီၤဝဲလၢတဝီပၢၤလီၤမးနီၢ် ဖးသးဂ့ၤအသးန့ၣ်မၤသးဃၢဃၢနီၢ် တၢ်ကကဲထီၣ်သးဒုမတၤလဲၣ်ဒုဒီး ထံၣ်ယၤဝဲတဘၣ်ဝဲနီၢ် လၢသူၣ်ကံၢ်သးလဲပူၤတၢ်ကကဲထီၣ်သးလီၤတဲဝဲ. တဘျီန့ၣ်နီၢ် ခဲန့ၣ်နၤ တုၤလၢမုၢ်နၤယီၤလီၤန့ၣ်နီၢ် ကဲ မံလၢသံၣ်ဘိပှၢ်ဝဲဒ်အံၤ ဘၣ်မံဒီးကလဲၤမးနီၢ် တံၤတကံန့ၣ်တဲထီၣ်ဝဲ တံၤတကံန့ၣ်နီၢ် ထုးထီၣ်ဝဲဒၣ်ဒီတဘ့ၣ်ဃဲဃဲဃဲနီၢ် ကဝီၤတၢ်အံၤဃာ်ဝဲစံကွီၤဖးလဲၢ်နၤဧၢတဲဝဲ. တဘျီန့ၣ်နီၢ် မၤထီၣ်တၢ်သ့တၢ်ဘၣ်တဖျၢၣ်ဖိနၤဧၢ ဆဲးလီၤဝဲဒီဘ့ၣ်န့ၣ်ဖဲစံကွီၤကတီၢ်ထံးန့ၣ်ဃဲနၤ ကဲ ဒီပုၢ်ဧၢ, အဝဲပကမံမးနီၢ်, ကမံမုာ်မုာ်အိၣ်ဘှံးသးလီၤတဲဝဲ. တဘျီန့ၣ်နီၢ် သနာ်က့နၤ ဆဲးတံၢ်ဃာ်ဒီနာ်က့သ့ၣ်န့ၣ်တဲဝဲ အိၣ်ခိးတၢ်ဒီးအိၣ်ခိးတၢ်နီၢ်. ခဲန့ၣ်နၤ ဖးသးဂ့ၤတဲဝဲ ကဲပၢ်ဧၢ, မ့ၢ်ဘူၣ်သးမံမံနီၢ် သးဒုးသးတမံဒံးဘၣ်တဲဝဲ. တဘျီန့ၣ်နီၢ် ဖးသးဂ့ၤမံပှၢ်ဂၤနီၢ်ဒီး ဒိၣ်ဖုခံဂၤသၢဂၤန့ၣ် မံလီၤယံလီၤတဲဝဲ အိၣ်ခိးတၢ်ဒုးဖးအါညါတဲဝဲ. တဲနံၤတဲအံၤနီၢ် ခဲန့ၣ်နၤ ဖးသးဂ့ၤနီၢ် အဝဲဒၣ် ဖါတံၢ်တဖၣ်တဲထီၣ်အီၤမးနီၢ် နအဲၣ်ဒိးသ့ၣ်ညါဘၣ်ဂၤလၢ နမံၤပှၢ်ပိာ်မုၣ်ပူၤကွံာ်လၢညါသံယၤဒီး, သးမံၤပှၢ်ပိာ်မုၣ်သံတၢ်ဂ့ၢ်တၢ်ကျိၤ သးထီၣ်ပှၢ်ဒီးသးမါဒုးဘၣ်ဒီး တဘျုးသီလံဧါ ဖါတံၢ်, တတဲပျးသးနီတဘျီဘၣ်နၤ. တ တၢ်လၢပကတဲမးနီၤ နမ့ၢ်ဘၣ်ပိာ်မုၣ်န့ၣ် ဖဲပကတဲမးနီၤ တဝီဖျၢၣ်အံၤ ဟံၣ်တအါဒံးဝဲဆၢကတီၢ်မးနီၤ. တၢ်တနံၤန့ၣ်လီၤဆီဒီးယ့ၢ်လီၤနီၤ ဒ်လဲၣ်ကီလဲၣ်တဲတဘၣ်ဒီးယ့ၢ်ဘၣ် ဘၣ်ဒီးဒုးကလီၤဘၣ်သံဒီး ကလီၤဘၣ်သံယၤဒီးတဲတဘၣ်ဘၣ်. ဒဲတဖျၢၣ်န့ၣ် ခီၣ်ဖးထီညါမးနီၤ ဒ်သိးဖါတံၢ်တကံတ့ထီၣ်ဝဲန့ၣ် ဘၣ်လၢအမိၢ်န့ၣ်ဒၢမးနီၤ. အမိၢ်န့ၣ်ဒၢထီၣ်ဝဲနီၢ်ကစၢၢ်ဆၢကတီၢ်န့ၣ် ဘၣ်လၢပှၤကိးဘုမးနီၤ. ခဲန့ၣ်ဒီးပှၤကဆိကမိၣ်တၢ်ကဲသးနီတဂၤဒီးယ့ၢ်ဘၣ် သနာ်က့ဒီးလၢတဂၤလၢကစၢ်ဘုကစၢ်ဟုကိးလီၤ. ဖဲကိးဘုကိးဟုဝံၤ ဘူးထီၣ်လၢကဝံၤဒီးယ့ၢ်လီၤ. ဝံၤဒုတဝံၤဘၣ်မးနီၤ သနာ်က့ဘူးထီၣ်လၢဟါလီၤခီဟဲက့ၤအိၣ်ဘှံးအိၣ်သါက့ၤဆၢကတီၢ်န့ၣ်ဝဲ လၢတံၤတကံနီၤ ဟံၣ်ပူၤန့ၣ် ဒီးဒဲခီၣ်ဖးထီဖျၢၣ်န့ၣ်ပူၤန့ၣ် ဘီသိၣ်ကိးတဒုနီၤ ဘီသိၣ်ကိးတဒုန့ၣ် ကလူၢ်သီၣ်မး ခြိခြိခြိနၤဧၢ ငီၤငါဘၣ်တဝဲ. တဘျီနၢ်ဟူထီၣ်ဝဲနီၤ နီၢ်ပကတဲမးနၤကစၢၢ်မိၢ်ကလူၢ်န့ၣ် ဖုပှၢ်ဧၢ ယီၢ်ဧၢ ဘီသိၣ်အံသးတဝဲ. လၢဘီသိၣ်အံသးဘျီနၤ တဘျီန့ၣ်နၤ တၢ်ဝဲဃုာ်ဘိးဒီးအိၣ်ယံၤ နၤနၢ်ဟူထီၣ်ဘီသိၣ်ကလူၢ်ဘျီတဖိလီၤတဝဲ. တဖိန့ၣ်တဝဲ အ့ၣ်က့ၣ်ကၠီဝဲပကတဲမးနီၤ နီၢ်ကစၢၢ်အမိၢ်တဂၤန့ၣ်နၤဧၢ ပှၢ်မၤသးနတံၤတကပကတဲမးနီၤ နမံၤပှၢ်တကံန့ၣ် ချ့မးဖိဒိၣ်ဒံးဒဲး ပှၢ်လိၤဝဲ ပကတဲလိၤဝဲဘီသိၣ်န့ၣ်လီၤ. လိၤလိၤလိၤနၤခးဝဲနၤဧၢ ဘီသိၣ်န့ၣ် အဘၣ်ဖဲကတဲတၢ် အဝဲပကတဲမးဖဲနၢ်ပာ်ထံးနီၤ ဘၣ်တပျၢ်တခၢၣ်ခၢၣ်ဘၣ်တဝဲ. ခဲန့ၣ်ဒီးခးလီၤက့ၤဝဲပကတဲမးနီၤ နီၢ်ကစၢၢ်အမိၢ်နီၤယ့ၢ်လီၤတဝဲ. သနာ်က့န့ၣ်တဝဲ ဘီသိၣ်န့ၣ်ပျံၤတၢ်ဖုးတၢ်ဘျီန့ၣ် ဒီးပှၤဒူတဝဲလိၤအီၤဒ်န့ၣ်လီၤဒီး ထီၣ်ဖဲသံၣ်ဘိပှၢ်ပူၤနီၤ ဘီသိၣ်န့ၣ်လီၤမၢ်လီၤ. ခဲန့ၣ်တံၤတကံန့ၣ်နီၤ တုၤလၢထံၣ်ထီၣ်အမါလီၤန့ၣ်နီၤ ပှၤတၢ်န့ၣ်တသါလီၤဘၣ်သံလံတဝဲ. ဘီသိၣ်အံၤဖဲကိာ်ဘိအံၤဆံဆိလီၤဒီး အကိာ်ပူၤသွံၣ်လဲၣ်လဲၣ် နၤဒ်ခံသွံၣ်လီၤနၤ မဲာ်သၣ်တဘ့ၣ်န့ၣ် ညါသွံၣ်လီၤပှီၤယုၤ ကွၢ်ဒုတလီၤဂာ်ဝဲပကတဲမးနီၤ ဖါတံၢ်တကံအမါလၢၤဘၣ်. တဘျီန့ၣ် ဖါတံၢ်တကံန့ၣ် ဟီၣ်ဟံးသးဝဲလီၤ. ဒီးဟီၣ်ဒီးဆိၣ်ဒီးထုဒီး နမံၤဘၣ်ပိာ်ခွါဆိၣ်ကြီတၢ်ဘၣ် မ့ၢ်ထံၣ်ဘၣ်တၢ်နးပှၢ်ဖီၣ်ဒိၣ်ဒိၣ်မုၢ်ဆိၣ်ကြီတၢ်ဒီးယ့ၢ်ပှၤအံၤ တဘျီန့ၣ်န့ၣ် နမၤတဘၣ်ဘၣ်နီၤ မါဒုသံလံတဝဲ. ကွၢ်ဃီၤဝဲဖိလၢဟုဖၢပူၤတဂၤန့ၣ် တၢ်ဟိးလီၤတဝဲ. ခဲန့ၣ်ဘျီန့ၣ်နၤ ပှၤတဲထီၣ်ဝဲနၤဧၢ ဒိၣ်ဖုမၤဒီတဘ့ၣ် သးမါဒုသံလံနၤဧၢ သးဖိတဂၤဒုသံဘၣ်နၤဧၢ သးကဘၣ်ဖှဲးထိးထီၣ်လီၤနၤ. တဘျီန့ၣ်နၤ ထုးထီၣ်ဝဲပကတဲမးနီၤ ဒီနၤဧၢ ဖှဲးဝဲမါဟၢဖၢန့ၣ် ဖှဲးဝဲမါဟၢဖၢန့ၣ် တၢ်အဖိန့ၣ်ဘၣ်လါလံမးနီၤ. မ့ၢ်နီၢ်တလါဒီးတသီခံသီတဘၣ်ဒီးကအိၣ်ဖျဲၣ်ဒီးယ့ၢ်လီၤ. ခဲန့ၣ်ထုးထီၣ်ဝဲနၤတၢ်ပိာ်မုၣ်ဖိနီၤ ယုၢ်လိာ်ယုၢ်ဃီန့ၣ်ဝဲမ့ၢ်နီၢ်ကစၢၢ်န့ၣ် တဘျီန့ၣ်နၤကစၢ်န့ၣ် ခိၣ်ဘံၣ်ခိၣ်ဘၢနီၤ မၤဂ့ၤမၤဝါက့ၤဝဲအမါဝံၤလီၤဒီး မ့ၢ်ဘၣ်တဲလၢဖုၣ်န့ၣ် လုၢ်ဒိၣ်ထီၣ်က့ၤဝဲနီၤ ဖိမုၣ်ဖိတဂၤန့ၣ် ဒုးအီဒီးမ့ၢ်တလဲၤနုၢ်ထံနီၤ ဒီးမ့ၤထံနီၤ စံၣ်န့ၢ်ဝဲမ့ၤ ယံာ်ထီၣ်ယံာ်ထီၣ်နၤ ပှၤမ့ၢ်ပိာ်ခွါအံၤကနၤလီၤ. ဖိဒိၣ်နီၤ လုၢ်ဝဲဒၣ်နီၤ ဒ်သိးဖိမုၣ်နီၢ်ကစၢၢ်တဂၤအံၤ ဒ်သိးပှၤမုၢ်ပှၢ်ဂၤနီၤ အိၣ်လၢဟံၣ်ကွၢ်ဖိတဂၤလီၤ တုၤလီၤတီၤလီၤက့ၤမး ကဲဒၣ်မိၤဆိတဂၤပှဲၤ ခဲန့ၣ်ဖါသးဂ့ၤန့ၣ်နီၤ ကနၣ်ဒၣ်ယၢ်ခီ ယၢ်ခီယၢ်ခီနၤ သးမံၤပှၢ်အဲၣ်သးဖးဒိၣ်ညါနၤဖါတံၢ် သးဒ်သးဂံၢ်သးကျိၤမ့ၢ်သ့ၣ်ညါဝဲဒုးဘၣ်သ့ၣ်သ့ၣ်န့ၣ်နီၤ ကစၢ်ကကၠီၣ်ထံသးက့ၤ သးတတဲညီမုာ်လၢၤဘၣ်မးနီၤ. တဘျီန့ၣ်ဘၣ်တဲလၢအဖုၣ်န့ၣ်နီၤ ပှၤလဲၤသးတစ့ၢ်နီၤက့ၤတဝဲ တုၤလၢပကတဲမးနီၤ ဘူးထီၣ်မုၢ်ဝါလီၤန့ၣ်တဝဲ နီၢ်ကစၢၢ်ပၢ်နီၤ တံၤတက့ၢ်န့ၣ်ဂ့ၤ ထၢဝဲနီၤသကိးမံၤသ့ၣ်တဖၣ်န့ၣ်ဝဲ ကျီကျီကျးကျးနီၤ တဘျီန့ၣ်နၤ ဘၣ်တဲလၢဖုၣ်န့ၣ်နီၤ ဖါသးဂ့ၤဒီး ပှၤအိၣ်ခိးတၢ်သ့ၣ်တဖၣ်န့ၣ် က့ၤမံက့ၤဝဲလီၤတဝဲ ပှၢ်တဘျီန့ၣ်နီၤ နီၢ်ကစၢၢ်ပၢ်ဒုးနၤ ဒီးတကိးတဂၤခံဂၤနီၤ န့ၢ်ထီၣ်ထိးမံၤဖးဒိၣ်ဒုဒု ဝဲဒုးကိၢ်ပှ့ၤနီၢ်ပှ့ၤနီၤ အံသၣ်ပှ့ၤညါသိးပှ့ၤဒုးကန့ၢ်တၢ်ဟီနၤဧၢ တကဲးနမှဲဘိ တဘျီန့ၣ်တဲဝဲတၢ်ဂ့ၢ်တၢ်ကျိၤအဝဲန့ၣ်လီၤမးနီၤ ဖါသးဂ့ၤန့ၣ် မံကမၣ်သးတဖျၢၣ်ဖိဒီးက့ၤတဝဲ ပှၢ်ဟဲဒ်သိးမိၤဆိတဂၤဒီးယ့ၢ်လီၤတဝဲ သနာ်က့န့ၣ်နၤ ဝံတပျၢ် ဝံတပျၢ်ဘိမုၢ်နီၢ်ဒီးယ့ၢ်လီၤတဝဲ တကိး တကိး ပှၢ်တဘျီန့ၣ်နီၤ မၤဘၣ်သးလၢဖါသးဂ့ၤအဂီၢ်န့ၣ်တဝဲ လၢတၢ်မံမီၢ်ဝဲန့ၣ်နီၤ တၢ်န့ၣ်ထိးလီၤကိၢ်လိၤလိၤဖဲပကတဲမးနီၤ အဝဲသ့ၣ်လူၤတရီးဝဲထိးမံၤအလီၢ်နီၤတဝဲ ဝ့တကိးနၤ ပှၢ်လူၤကိးဝဲလီၤန့ၣ်နီၤ ပှၢ်ဒီးဖါသးဂ့ၤနၤလၢတၢ်မံမီၢ်န့ၣ် ပှၤတဂၤနီၣ်ဖးဒိၣ်ဖးထီတဝဲ ခိၣ်သူခိၣ်လၢ်နၤ ပှၢ်တလီၤဆီဒီးပှၤဘီမွ့ပျၢ်သ့ၣ်တဖၣ်န့ၣ်ဘၣ်တဝဲ ခဲန့ၣ်လူၤကိးဝဲတကိးလီၤန့ၣ်နီၤ ပှၢ်ခဲန့ၣ်ထံၣ်ဝဲဒၣ်ဘၣ်ဃးလၢပှၤခီၣ်လီၢ် ဒီးထိးမံၤခီၣ်လီၢ်လီၤန့ၣ်နီၤ ဖဲပှၤလူၤကိးဝဲဝ့တကိးတဂၤန့ၣ် တဝဲဒၣ် ကွၢ်ဃီၤဝဲထိးမံၤခီၣ်လီၢ်န့ၣ် ပှၢ်သကိးဧၢ နၤဒုးပှၤဖီၣ်နၤချုးလံဒၣ်သု ပှၢ်တဘျီန့ၣ် ပိာ်ထီၣ်ဝဲဒၣ်ပကတဲမးနီၤ ထိးမံၤခီၣ်လီၢ်န့ၣ်ဝဲ ပိာ်ထီၣ်ဝဲထိးမံၤခီၣ်လီၢ်တဖျၢၣ်ဖိနၤ ကွၢ်ကၠိဝဲလၢအယံၤနီၤ ထံၣ်ဝဲလၢပှၤဒိးပျံၤကွီၤလီၢ်နၤဧၢ ဖဲထိးမံၤဒုန့ၣ် ပှၤဒိးဘၣ်အီၤန့ၣ်နီၤ ကၠံတမှံကံၣ်ကၠီကလီၤသ့ၣ်ဘျ့ဝၣ်ဘျ့နၤဧၢ တၢ်ထိးဒိၣ်တဝဲ မၤသးဒ်သိးပကတဲမးနီၤ နီၣ်ဧိၤမံၤဧိၤဘျ့ဒီးယံၤတဝဲ ပှၤတဘျီန့ၣ် ဝဲကွၢ်လီၤဝဲနီၤ ထိးမံၤတဒုဖဲပှၤဒိးတပျံၤကွီၤဘၣ်လီၢ်န့ၣ် ဒီး ဂ့ၤဂ့ၤမးခိၣ်လီၤယ့ၢ်လီၤနၤဧၢ ပှၤသကိးဧၢ, နဟဲလၢပှၢ်တဘ့ၣ်ဒုး သးလူၤနၤဒုးဘၣ်ဒီး လူၤန့ၢ်နသးသမူတန့ၢ်လၢၤဘၣ် နၤဧၢ. အဝဲအံၤတမ့ၢ်လဲၤဘၣ်လၢပှၢ်လၢအဂၤနီၤ တၢ်တဘ့ၣ်န့ၣ်ဒုး သးလဲၤလူၤဒုးမၤစၢၤနၤကန့ၢ်လီၤ. တၢ်လီၢ်တၢ်ကျဲဒီးဒုးမၤစၢၤနၤတန့ၢ်ဘၣ်. မိၤဆိသ့ၣ်တဖၣ်အလီၢ်ဒါအလီၢ်ကျဲဖဲမ့ၢ်နီၤ သနာ်က့န့ၣ် မၤတဘၣ်လီၤဝဲနီၤ ကလူၤကွၢ်တုၤလၢအန့ၢ်လီၤဝဲ တဘျီန့ၣ်နၤ ပှၤ ပအီၣ်ထီၣ်ဝဲပကတဲမးနီၤ ဝၤယီၤထီၣ်ဝဲထိးမံၤသ့ၣ်တဒုန့ၣ် အခီၣ်လီၢ်ဒီးယ့ၢ်လီၤဝဲ. တဘျီန့ၣ်နၤ ပီ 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 ပီနၤ ပီတဖံးအဝဲဒီးယ့ၢ်လီၤဝဲ. ပှၤ ဖးသးဂ့ၤသ့ၣ်ညါဝဲလံ အဝဲဒုးဟဲလူၤက့ၤတကိးလီၤတံၢ်လံ. ဖးသးဂ့ၤနီၣ်လီၤန့ၣ်တဝဲ မၤသးလၢမုၢ်ဝါထီၣ်ပံလံလံပံလံလံတဝဲ. ဖးသးဂ့ၤန့ၣ် အမံၤပှၢ်န့ၣ် ကွၢ်လီၤဒီးဖျီဖိမး အမံဖုးဒီးယါအံၤ တမ့ၢ်ဘၣ် ထုးနီၣ်သုကျိန့ၣ် သုတံၤလီၤတီၢ်ပျိၢ်ဝံၤလံဒီး တံၤလီၤတီၢ်ပျိၢ်ဝံၤလဲၣ် ကတီၤပာ်သးလံ. အ့ဟ့ ပှၤကဟဲတဂၤ ဟးဃုတကိး ဘၣ်ဒီးထိးမံၤဒုးအါဒီးတဲတဘၣ်ဒီးယ့ၢ်ဘၣ်နၤ. အ့ဟ့ ကမ့ၢ်နၤဖိဒိၣ် မ့ၢ်မ့ၢ်မ့ၢ် ပညိၣ်ဃီလိၤလိၤဖဲတဝဲ. တဘျီန့ၣ်နီၤ ကွၢ်ကၠိဝဲလီၤ အံၤန့ၣ်နၤဧၢ တဝဲဖျါသိသိနၤ ဝဲ ထိးမံၤဒုးဒၣ်ဒိၣ်န့ၣ် ပကတဲမးနီၤ အဝဲသ့ၣ်ယီၤဝဲဒုးန့ၣ်တဝဲ. ပှၤတဘျီန့ၣ်နီၤ ပှၤပညိၣ်လိၤလိၤဘျီနီၤ ပတုာ်မၤကရူၢ်တဝဲ. ပတုာ်ခရူၢ်ဘျီန့ၣ်နီၤ ပှၤတသီၣ်တသဲဘၣ်နၤ ကွၢ်ထံဝဲနီၤ ဖးသးဂ့ၤဒီးမံၤပှၢ်အိၣ်တဖှဲးဒၣ်ပှၤကညီနီၣ်ဂံၢ်အါမ့ၢ်နီၤ ဒီးတီၢ်ပျိၢ်ဒ်န့ၣ်လီၤနၤ ပှၤဝဲကၠီၣ်ထံသးဒီးယ့ၢ်တဝဲ. ထိးမံၤဒုးန့ၣ်နီၤ လၢတၢ်ကစုဒုအပူၤလီၤန့ၣ်နီၤ ထိးလီၤခိၣ်က့ၤဝဲဒၣ်လၢပှၢ်ယီၤပူၤလီၤတဝဲ. ဖးသးဂ့ၤပကတဲမးနီၤ ပှၤ ဖိမးလဲၤသ့ၣ်ညါတၢ်ဒ်လဲၣ် တဲပျးကွၢ်ပၢ်ဘျးဖိနၤ မ့ၢ်လၢနီတဂၤတဂ့ၤ ဘၣ်အိၣ်ခိးတၢ်လီၤဝဲ ဘူးထီၣ်တစဲးဝဲဒီးမုၢ်ကဝါလီၤတဝဲ. တဘျီန့ၣ်နီၤ ဖးသးဂ့ၤနၤ တဲပျးဝဲတၢ်မံမီၢ်န့ၣ်မ့ၢ်နီၤ လူၤဃုဝဲတကိးတဝဲ ထိးမံၤဖဲပန့ၢ်ဒုးဘၣ်ဒီးတကိးဒီးတဲတဘၣ်ဘၣ်နၤ ဘၣ်ဒီးမ့ၢ် တၢ်သ့ၣ်တဖၣ်အံၤ တၢ်လၢထိးမံၤဖါတံၢ်သ့ၣ်တဖၣ်အံၤနီၤ ဒ်သိးနီၤ ပှၢ်လီၤဆီတဂၤတဘ့ၣ်တဂၤတဘ့ၣ်နီၤ အီၣ်ဝဲန့ၣ် မုာ်လိာ်သးအိၣ်ဒီးက့ၤ အီ မ့ၢ်မ့ၢ်ဒိၣ်ဖုသိးတဲန့ၣ် ခဲန့ၣ်တဖှဲးန့ၣ်နီၤ တမံလၢၤဘၣ် တဲဝဲနီၤ အိၣ်ဝးထီၣ်က့ၤမုၢ်ဖဲလီၤတဝဲ တုၤလၢမုၢ်ဆ့ၣ်ဝါလီၤနီၤ တဲလိာ်သးဘၣ်နၢ်ဘၣ်နၢ်နီၤ ယီၤထီၣ်ဝဲထိးဒုန့ၣ် က့ၤထီၣ်ကဒါဝဲလၢတဝီပူၤန့ၣ်လီၤ. ပှၢ်တဘျီန့ၣ်ဒီး ပှၤဒူသဝီသ့ၣ်နၤဧၢ ဒီးဖးသးဂ့ၤနၤဒီးမံၤပှၢ် ပကတဲမးနီၤ တံၤတကံၢ်န့ၣ်ဒီး က့ၤလီၤတုၤဝဲဒၣ်လၢအကစၢ်တဝီဂ့ၤဂ့ၤဘၣ်လီၤဒီး ပှၢ်ပှၤဒူဖိတဝီဖိသ့ၣ်တဖၣ်နၤ ကွၢ်လီၤဝဲနၤဧၢ ထိးဒုထိးမူနီၢ်လီၤနၤဧၢ ဘၣ်ယီၤညါဒီဒူၣ်ဒီထၢနၤဧၢ ခဲန့ၣ်ဘၣ်နီၤ တဲဝဲဒီးဖျီသုဒၣ်အံၤ သုတမၤသံအီၤထိးဒုအံၤ အပှၤမၤသံဝဲလဲၣ်နၤ တံၤတကံၢ်န့ၣ်တဲလီၤဝဲ အဝဲသထံလၢတဝီပၢၤန့ၣ်နီၤ မၢလီၤဝဲနၤဧၢ ဘၣ်လဲၤတွံၢ်လီၤန့ၣ်အတမူလီၤ ကဘုၣ်ဘှါထီၣ်နီၢ်တသီခံသီမ့ၢ်နီၤ တဘျီန့ၣ်နီၤ က့ၤကၢဝဲဒၣ်ထိးဒုန့ၣ်လၢတံၤတကံၢ်ဟံၣ်ခီၣ်ထံးနီၤ အိၣ်ဒီးသ့ၣ်ဖးဒိၣ်ခိၣ်န့ၣ်နၤ ဖျ့န့ၢ်ဝဲဒၣ်အပျံၤမိၢ်မိၢ်နီၢ်နီၢ်နီၤ ကၢဝဲဒၣ်ဖဲန့ၣ်ဃဲနၤ ပှၢ်တဘျီန့ၣ် ဖးသးဂ့ၤနၤ ပာ်ထီၣ်ကျိပာ်ထီၣ်ဝါဃဲဃဲဃဲနၤ ကွၢ်ဃီၤဝဲထိးဒုန့ၣ်နီၤ ထိးဒုန့ၣ်ကွၢ်ထံဘၣ်ဝဲဖးသးဂ့ၤနၤဧၢတဝဲ ဖးသးဂ့ၤန့ၣ်နၤဧၢ ကွၢ်ဃီၤဒၣ်လၢမံၤပှၢ်အိၣ်န့ၣ်နၤ ပှၢ်တမ့ၢ်ဘၣ်နၤဧၢ ပၢ် ဘၣ်ဃးလၢထိးဒုစးထီၣ်လၢသးဟးက့ၤနၤဧၢ ကွၢ်ထံဘၣ်သးကတၢၢ်တၢၢ်ကျဲကါလီၤတူၢ်လီၤဆီရၤမးနၤဧၢ အဟၢ တဘၣ်နီတမံၤဘၣ်ဖိမး တၢ်လၢထိးဒီးဘၣ်ဘျီတၢ်ဖိတၢ်လံၤဒီးကွၢ်တၢ်ဒ်လီၤတဝဲ တဘျီန့ၣ် ဘၣ်တဲလၢအဖုန့ၣ်နီၤ ကၢက့ၤဝဲထိးန့ၣ် မိၢ်မိၢ်နီၢ်နီၢ်လီၤန့ၣ်နီၤ တံၤတကံၢ်တဲဝဲကဲ အဝဲမၤတဘၣ်ဘၣ်နီၤ အဂၤပှဲၤဒီးကဘၣ်နီၤအီၣ်လိာ်သးပှဲၤသီသီလီၤ တၢ်ဆံးဒီးပံၣ်ဒွံးအီၣ်နီၤ တၢ်ဒိၣ်ဒီးနီၤအီၣ်လိာ်သးနၤဧၢ ဘၣ်မၤဒ်လီၤ မၤတဘၣ်ဘၣ် အဝဲတချုးလၢလဲၤလီၤလၢတဝီပၢၤဒံးဘၣ်န့ၣ် အဝဲအံၤ ပကမၤဘှါထီၣ်ဆိနီၢ်သီခံသီ ဒ်သိးကသ့ၣ်ညါပှၤကွၢ်နီၣ်ဘၣ်ကဘၣ်ဒ်သိးပှၤမူ ဒ်သိးအဝဲန့ၣ်နီၤ တစံၣ်ဖျ့ဖျိသးအဂီၢ်ဘၣ်မး တဲလိာ်သးဘၣ်နၢ်ဘၣ်နၢ်နီၤ စးထီၣ်ဖဲန့ၣ်တဝဲ တနံၤဘၣ်တနံၤ တသီဘၣ်တသီနီၤ ဘုၣ်ဝဲထိးဒုန့ၣ် တၢ်ဘှါထီၣ်ကယီကယီလီၤက့ၤတဝဲ ပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ ဖးသးဂ့ၤန့ၣ် ကွၢ်ဃီဃဲဃဲဃဲ ထိးဒုအတၢ်ဘှါထီၣ်လံတဝဲ တဘျီန့ၣ်နီၤ ပှၤဒူဖိတဝီဖိနီၤ မၤသးတၢ်ဆၢကတီၢ်န့ၣ် ဂီၤခီဒ်န့ၣ်တဝဲ ဟးက့ၤစံၣ်မးတဂၤနၤဧၢ ပှၤဖုလံၤဖုပှၢ်နီၤ မၤသးညၣ်ကပှၤန့ၣ် ပကတဲမးနၤ တံၤတကံၢ်တကဲအိၣ်လီၤက့ၤတဝဲ ဟးက့ၤစံၣ်မးတူတူနီၤ ဘၣ်လၢပကတဲမးနၤ ဖးသးဂ့ၤန့ၣ် ဖီတၢ်န့ၣ် မၤလၢဖးကပူၤတဝဲ ဧၢဖိဒိၣ် ဧၢဖိဒိၣ်နၤ ဧၢဒီးဖျီဖါတံၢ်ဘၣ်မံၤဧါဒီး တမ့ၢ်ဘၣ်နၤဖိဒိၣ်ဧၢ နပၢ်ဂဲၤထၢၣ်လံဧါဒီး ဒီးဂဲၤထၢၣ်ဒံးဘၣ်နၤ မံဒီးနီၤကၢ်ဒီးယ့နၤဧၢ တနံၤညါအံၤနၤဧၢ ဘၣ်ဒီဒုဒီးလီၤမ့ၢ်မံၤဧါ ဘၣ်ကိးနီၣ်နၤနၤ ဖါတံၢ်တဝဲ ဒီးနကိးနီၣ်ကွၢ်တဘျီဖိနၤဧၢ ပှၤတဘျီန့ၣ် ကွၢ်ဃီဝဲပကတဲမးနီၤ ဖးသးဂ့ၤဘျးဘျးဒီးအမါဘျးဘျးတဝဲ တဘျီန့ၣ်နီၤ ဖါသဂ့ၤနၤဧၢ က့ၤဃီၤဝဲဒၣ်ဖဲအမံၤပှၢ်ဒၢးခါပူၤန့ၣ်နီၤ ကိးဝဲဒၣ်ဖံအဝဲနီၤသးဒီးလီၤဝဲ, ဒီးဘၣ်လီၤဖိမးတဲဝဲ, တမ့ၢ်ဘၣ်နၤဧၢ အဝဲဒၣ်ဖါတံၢ်တဂၤနၤဧၢ, လိၣ်ဘၣ်နၤ မတၤဒုးတၢ်ဂ့ၢ်တၢ်ကျိၤလၢဒုးတဲလီၤတံၢ်တဘၣ်ဘၣ်နၤဧၢ ပၢ်တဲဝဲ. တဘျီန့ၣ် ဖါသဂ့ၤမံၤပှၢ်န့ၣ် နီၣ်ထီၣ်သးကယီကယီနီၤ ကွၢ်ကွၢ်ကၠိတၢ်လၢ ဃီထီၣ်ထံးကအိၣ်တဲဝဲ, ဒီးဘျီဒိၣ်ဖု အပှၤဒိၣ်ဖုတမ့ၢ်ဘၣ် သးထံၣ်ထီၣ်မံၤလီၤတူၢ်လီၤဆီဒုနၤဧၢ, အ့ဟ့ၣ် ထံၣ်ထီၣ်မံၤလီၤတူၢ်လီၤဆီဒုဖဲလဲၣ်. ထီၣ်မံၤတဒုန့ၣ်နီၤ သးထံၣ်ဝဲလိၤလိၤဖဲနဃုာ်ခိၣ်ဒီန့ၣ်နၤ လူၤနၢဝံၤလၢလူၤနၢဝီၤတၢ်ဖဲန့ၣ်နၤဧၢ. အိၣ်တဘျီန့ၣ်နီၤ ဖါသဂ့ၤနၤ မံၤပှၢ်ဂၤ ပကတဲမးနီၤ တံၤတကံၢ်န့ၣ် ကွၢ်ခိၣ်ကးနီၣ်တဖျၢၣ်ဖိနၤဧၢ, ဒီးသးဃုာ်ကတီၢ်ထံး ဒီးသးလူၤစၢ်ကွၢ်တၢ်ဘၣ်မး ဒီးသးထံၣ်ညီထီၣ်မံၤခီၣ်လီၢ်နီတဒုလဲၣ်ဒိၣ်ဖု, အပှၤတမ့ၢ်ဘၣ်ဒိၣ်ဖုဧၢ နလဲၤထီၣ်ကွၢ်ကွၢ်တဘျီ, လီၤတူၢ်လီၤဆီရၤမးထီၣ်မံၤဒုအံၤ မၤသးထဲသိးနကၢတံၢ်ဒုယံၤနၤဧၢ. ပှၤတဘျီန့ၣ် ဖါသဂ့ၤန့ၣ် ကနၣ်ထံတၢ်ယၢ်ခီ ယၢ်ခီ ယၢ်ခီဘျီန့ၣ်နီၤ, တဲထီၣ်ဝဲမံၤပှၢ်နၤ တမ့ၢ်ဘၣ်နၤဧၢ မံၤပှၢ်တဲဝဲ, ဘၣ်ကြီထီၣ်မံၤတဒုဃီ ဖဲပကတဲမးနၤ, ဟဲလူၤဃုက့ၤတကိးတဒုန့ၣ်ဧါ ဒီးတဲတဘၣ်လီၤက့ဘၣ်နၤဧၢ. အပှၤတဲဘၣ်ဒီးက့ဘၣ်နၤ ဖိမၤတၢ်န့ၣ်, ကဲကဲကဲ ဒိၣ်ဖုနထံၣ်န့ၣ်ဘၣ်ဒီး, မ့ၢ်အက့ၤဒၣ် မ့မ့ၢ်အအိၣ်ဝဲဃုာ်ကတီၢ်ထံးဧါဒီး, အအိၣ်ဝဲဃုာ်ကတီၢ်ထံးလီၤ လူၤစၢ်ကွၢ်တၢ်နၤဧၢ. သးအိၣ်လၢကစၢၢ်ဒီခိၣ်သးကွၢ်လီၤကၠိတၢ်န့ၣ် ထံၣ်သးနၤဧၢ ဘၣ်ဒီးနၢဘၣ်သးကၠိယၤဒီးတဲတဘၣ်လီၤက့ဘၣ်နၤဧၢ. ကွၢ်စုတၢ်မဲာ်သၣ်မၤဂီၤအိၣ်ဒံးဒိၣ်ဖု, ဖဲနဃုာ်ကတီၢ်ထံးတဘိတယံၤဖဲန့ၣ်တဲဝဲ. ပှၤတဘျီန့ၣ်ဒီး ဖါသဂ့ၤတဲဝဲကဲမံၤပှၢ်ဧၢ ပလဲၤကွၢ်ကွၢ်တဘျီဖိတဲဝဲ. တဘျီန့ၣ်ကွၢ်ဃီၤဝဲအမါနီၤ ဘၣ်ဃးလၢပကတဲမးနီၢ်ကစၢၢ်န့ၣ်, က့ၤဒ်မုၢ်ဧၢ နဂဲၤအီၣ်ဂဲၤအီဆိပာ်တၢ်တဂၤနီၤ ကလဲၤကွၢ်ကွၢ်ထီၣ်ဒုတဘျီဖိဒီးပၢ်ပၢ်ဒ်တဲဝဲ. တဘျီန့ၣ် ဖါသဂ့ၤန့ၣ် ကၠီထီၣ်ဒီးကျိတခိၣ်ဒီးယဲနီၤ အမံၤပှၢ်န့ၣ် ဝံထီၣ်ဝဲဒီးဘျးအ့ၣ်ထၢၣ်ဒီးကျိဒီးဝၣ်လီၤန့ၣ်တဲဝဲ. လဲၤထီၣ်ဝဲဒၣ်လၢပကတဲမးနၤဃုာ်တဲဝဲ. လဲၤထီၣ်ဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဲဝဲ. ပှၤတဘျီန့ၣ်နီၤ မၤသးနၢ်ဟူထီၣ်ဝဲတၢ်ကိးသီၣ်တဲဝဲ. ကိးသီၣ်မး ခရူ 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 ခရူနၤဧၢ. အပှၤတမ့ၢ်ဘၣ်နၤ ဖိမါ နနၢ်ဟူဧါဒီး, န့ၢ်ဒၣ်လၢဃိာ်ခိၣ်ဒီဘၣ်ဒီး ဖဲဖါတံၢ်ထံၣ်ထီၣ်န့ၣ်ဧါဒီး တဲတဘၣ်လီၤယဲဘၣ်နၤ. အၢယၤ အၢယၤ လဲၤထီၣ်ကွၢ်ကွၢ်ဘျီဖိ. ကဲကဲကဲ ပၢ်ဧၢ ပဟးတကြဲးဒဲယါတသ့ဘၣ်နၤဧၢ. ဟးတကြဲးဒဲတသ့ဘၣ်န့ၣ်မ့ၢ်လီၤ သနာ်က့ပလီၢ်သးနီၤ တၢ်ဒုးလီၤတူၢ်လီၤဆီရၤမး. တုၤလၢဟဲလီၤလၢတဝီကတီၢ်ထံး ဘူးထီၣ်ဘူးလီၤလူၤနၢပခီၣ်လီၢ်ဒီး တဲတဘၣ်လီၤယဲဘၣ်နၤ. ဒီးမံၤပှၢ်ဂၤခံဂၤနီၤ တဲထီၣ်သးဘၣ်နၢ်ဘၣ်နၢ်ဘၣ်န့ၣ်ဒီး ပှၤလူၤစၢ်ဒၣ်လံနၤဧၢ ဖဲဃုာ်ကတီၢ်ထံးတဲဝဲ. ထီထီၣ်လီၤလီၤနီၤ ပကၠီထီၣ်ဒီးယဲလီၤ နမၤသးနၤ ထီၣ်မံၤဖါတံၢ်ဒ်န့ၣ်လီၤ နကလူၤဒူဒူတဘူးဒီးယဲဘၣ်တဲဝဲ. ပှၤတဘျီန့ၣ်နီၤ မ့ၢ်တၢ်ဆၢကတီၢ်ဒီးပူၤသးတကၠိဒီးယဲတဲဝဲ. ပှၤဘၣ်ဃးလၢပကတဲမးနီၤ ဖါသးဂ့ၤန့ၣ် ကျိပာ်အိၣ်ထီၣ်ထံနၤဧၢ, နၢ်ဟူထီၣ်အပၢ်န့ၣ်, တဲနၢ်ဟူထီၣ်အပၢ်နီၤ အမံၤပှၢ်န့ၣ်ဝဲ. အ့ ဘျးလံဘၣ်ဧၢ ဘျးလံ ဘျးလံ ဘျးလံ, အ့ဟ့ၣ်လဲၤဘျးလီၤဖဲလဲၣ် လ့လ့လ့. ပှၤတဘျီန့ၣ်နီၤ အမံၤပှၢ်လဲၤကံၣ်မး တိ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 , ပှၤက့ၢ်ဃဲၤဒီးက့ၢ်တဲဝဲ ထီၣ်မံၤဒုန့ၣ် တၢ်ဘျးတဲဝဲ. ဘၣ်ဝဲဒၣ်တီတီဖဲကံၣ်လၢ်အပူၤန့ၣ်နီၤ သွံၣ် ဒ်သိးခးဘၣ်ဝဲကိၢ်ကိၢ်လၢၤလၢၤဒ်န့ၣ်လီၤနၤ ဖဲအစုဒုၣ်တီၤလိၤန့ၣ်နီၤ တဘျီန့ၣ်နၤ သွံၣ်န့ၣ်ခးဖီထီၣ်သးဖီဖီ အီဖီဖီနၤ. ပှၤကွၢ်ဃီဝဲဖါသးဂ့ၤဒ်ဒီး ပှၤထီၣ်တၢ်ဒုးနၤဧၢ ဖးဒိၣ်ဝဲဒီးခးဝဲနုာ်ခံမံၤတမံၤန့ၣ်တဲဝဲ. ဖါသးဂ့ၤန့ၣ်ဘၣ်ဒီးလီၤဂာ်ဒီးထီၣ်ဒုးန့ၣ်နီၤ ကထိဝဲဘၣ်ဒီးဘျုးထံၣ်ညါနၤဧၢ. အပှၤတမ့ၢ်ဘၣ်နၤဖိမး နတၢ်လီၤတူၢ်လီၤဆီရၤလီၤ. အဝဲဘၣ်ဒီးဘၣ်တီတီဖဲစုနၤဧၢ အဃိသတးက့ၤလီၤကပၤလီၤလီၤ တယၤတဘၣ်န့ၣ်နၤ. ဒီးတဲဘၣ်မးနၤ သးခးဆၢကတီၢ်ဒီးမၤသးစံၣ်ဘၣ်နၤဧၢ သးလူၤပိာ်ဒ်ချုးညီမံၤပှၢ်တဲဝဲ. သးလူၤပိာ်ဒ်ချုးဒီဒုဘၣ် သးဖီၣ်ချုးလၢအခီၣ်နၤဧၢ သးယိဒီး လီၤတဖိလၢသးအိၣ်ဒီး ကဘျၢၣ်သးသးပလဲၣ်နၤဧၢ သးဖီၣ်ဝဲခိၣ်သၣ်ဃံသးထိးမုၢ်ထံခံထံနၤဧၢ. ပှၤတဘျီန့ၣ်နီၤ မံၤပှၢ်န့ၣ်ကွၢ်ဃီယၢ်ခီ ယၢ်ခီယၢ်ခီနၤ. အပှၤဖိမး နတၢ်အံၤဒုး ဖးဒိၣ်ဖိဒုးယီၤန့ၢ်အဒီးခံဂၤအံၤ, တဘၣ်နီတမံၤဘၣ် ပှၤသးကယီၤတဂၤလီၤတဲဝဲ. ဖါသးဂ့ၤန့ၣ်နီၤ သ့ၣ်ညါလီၤသးကယီယီနီၤ တၢ်သ့တၢ်ဘၣ်အိၣ်ဒီးသ့ၣ်တဖၣ်န့ၣ် ပံပံကျၢၤကျၢၤထီၣ်ကယီယီဒ်နီၤ, မၤသးဒ်သိးတၢ်ဒုးအဂံၢ်အဘါဆူၣ်ဒ်သိးလၢညါလီၤဘၣ်. ဘၣ်မနုၤဃိလဲၣ်နီၤ လၢသံၣ်ခၢပတာ်ဝဲဘၣ်ဃးလၢတၢ်သိၣ်တၢ်သီ, ဒ်သိးပကတဲဘၣ်နီၤ ဖုနဲၣ်ပှၢ်ဟ့ၣ်အီၤတၢ်သ့ၣ်တဖၣ်န့ၣ် လူၤပိာ်ထွဲဝဲတန့ၢ်ခဲလၢာ်ဘၣ်မ့ၢ်နီၤ, မၤသးတၢ်သ့တၢ်ဘၣ်ဒုးအိၣ်ဒီးယ့ၤ, မၤသးထီၣ်ဖးဒိၣ်ဒုးယီၤန့ၢ်တဂၤဒုးဖးဆူၣ်ဒီးယ့ၤတဲဝဲ. တဘျီန့ၣ်မံၤပှၢ်ကုၢ်ကၠီလဲၤလိာ်ဒီးယ့ၤလီၤနီၤ, ကၠီထီၣ်အခီၣ်ဖဲန့ၣ် ကၠီထီၣ်စုဖဲန့ၣ်နၤဧၢ ဃၣ်ဝံၤဃၣ်ဝီၤနၤ. တဘျီန့ၣ်ဖါသးဂ့ၤမၤသးကစၢၢ်ကပၤလိာ်ဒ်န့ၣ်နီၤ စိတကူလီၤဖုၣ်လိာ်သးတစဲးလီၤန့ၣ်တဲဝဲ. ယီၤထီၣ်ဝဲထီၣ်မံၤန့ၣ်ဝဲ ဖုကၠီညီဒီး အမံၤပှၢ်ဘၣ်ဃးလၢ တံၤတက့ၢ်န့ၣ် ကွၢ်မၤကိးပူၤအီၤမးဒီးယ့ၢ်လီၤတဝဲ. မူနီၢ်မုၢ် ဖိမၤဒၣ်အံၤ မ့ၢ်ပၢ်ပၢ်ဒုးခံဂၤသၢဂၤမးယီၤန့ၢ်ဘၣ်နၤ. ဘၣ်ကိၢ်ဘၣ်ဂီၤတဂ့ၤ, ဝံၤန့ၣ်သးကျိၤသးဝီန့ၣ်ကဲလီၤပၢ်တဝဲ. တဘျီန့ၣ်ဘၣ်တဲလၢအဖုၣ်န့ၣ်ဒီး က့ၤလီၤနၤ က့ၤတက့ၤ က့ၤတက့ၤနၤ ပှၤ မၤသးဒုးဘၣ်စဲးအိၣ်တစဲးဘျီယဲနီၤ ဘၣ်ဃးလၢဖးသးဂဲၤမံပှၢ်ဃုာ်လီၤဝဲ တုၤလီၤဝဲဒၣ်လၢ တဝီကတီၢ်ထံးလီၤန့ၣ်ဒီး ပှၤဆၢထၢၣ်ကွၢ်မးတဂၤတဂၤနၤ, ဖးသးဂ့ၤ ဖးသးဂ့ၤ တၢ်ဂံၢ်တၢ်ဘါဂၤလဲၣ်န့ၣ်ဖဲလဲၣ် ဒုးတဲလီၤတံၢ်တဘၣ်အီၤနၤဧၢ. ပှၤဒိၣ်ဖုန့ၣ်နၢ်ဟူထီၣ်လၢ ဖးသးဂ့ၤဒီးမံပှၢ်နီၤ ခးန့ၢ်ဝဲဖဲအဃုာ်ကတီၢ်ထံး, ပကတဲမးနၤ ထီၣ်မံဖးတံၢ်တဒုလီၤန့ၣ် ဆၢထၢၣ်မးကျီကျီကျါကျါနၤဧၢ, ကၠီထီၣ်ဒီးကျိ ကၠီထီၣ်ဒီးဝၣ်နၤဧၢ, တဘျီန့ၣ်ဒီး ဟဲကံၣ်လီၤမးတိၤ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 , တဘျီဒိၣ်ဖု တၢ်ကဲထီၣ်သးဒီးတခွဲးတံၢ်သးနီတစဲး, ခွဲးတံၢ်လိာ်သးဝဲလဲၣ်ဒိၣ်ဖု, အဝဲဒီးမၤတဘၣ်လီၤယံၢ်ဘၣ်ဒီးကရီကဒါအံၤ, ဘၣ်ကိၢ်ဘၣ်ဂီၤလၢအံၤ သးမၤခးန့ၢ်ဝဲဒီးသးမၤယီၤဝဲတဂၤလီၤတဝဲ. တဘျီန့ၣ် ပှၤလီၤကမၢကမၣ်ဒီတဝီဒီး ထီၣ်မံဖးဒိၣ်ဒီဒုဝဲယီၤတဂၤန့ၣ်ဒီး, ပှၤလီၤဘှံးဒုတလီၤဘှံးနီတစဲးဘၣ်တဝဲ. ပာ်လီၤဝဲဖိဒီး, ဖးသးဂ့ၤမံပှၢ်ဘၣ်ဃးလၢတံၤတက့ၢ်တဝဲကဲ အဝဲမၤတဘၣ်ဘၣ်, တၢ်ဘူၣ်တၢ်ကါဂ့ၤနီၤယ့ၢ်လီၤ န့ၢ်နသးမၤဖိတဂၤအံၤ, ခံမံၤတမံၤန့ၣ် အဝဲဘၣ်ဃးလၢတၢ်ဒုဒုပကဘၣ်နီၤလိာ်သးဖဲပဒူပတဝီပူၤလီၤ. အိၣ်တ့ၢ်ကဲတၢ်တမူဒံးဒုဒုဘၣ်သ့ၣ်ခဲမုၢ်ဆ့ၣ်န့ၣ် ပကထိလီၤကိၣ်လီၤန့ၣ် ပကလဲၤဆါန့ၢ်က့ၤဘၣ်ဃးသထ့တဂၤလီၤဒီး တဲလိာ်သးဘၣ်နၢ်ဘၣ်နၢ်နီၤ, တၢ်တနံၤန့ၣ် ကိးလီၤကါလီၤက့ၤဝဲနီၤ, ထီၣ်မံဒုန့ၣ် မူနီၢ်နီၢ်လီၤန့ၣ်တဝဲ. နီၢ်အီၣ်လိာ်သးနီၤ, ဟံၣ်ဖျၢၣ်ဘၣ်ဖျၢၣ်ဝးဝးလီၤန့ၣ် ပှၤတၢ်လၢညီက့ၤတဝဲ. တဘျီန့ၣ်နီၤ, တုၤလၢပူၤကွံာ်သးတနၤတဝဲ, တုၤလၢမုၢ်ဆ့ၣ်ဝီလီၤန့ၣ် ကိးလိာ်သးဘၣ်နၢ်ဘၣ်နၢ်နီၤ ကတဲာ်ကတီၤသးနၤဧၢ, ဒီးကျိဒီးဝၣ်ဒီးယ့ၢ်တဝဲ. မူထီၣ်ဝဲထီၣ်မံဒုန့ၣ် လီၤဝဲဒၣ်လၢတဝီပၢၤန့ၣ်လီၤဒီး တဘျီန့ၣ်နီၤ ဖျိးလီၤ လဲၤခီခီ အိၣ်ဘှံးခီခီနီၤ ဒ်သိးညီနုၢ်အသိးတဝဲ. တုၤလၢမုၢ်လီၤယဲၢ်ဘီ ဘီဘီလီၤနီၤ ခီလီၤဒၣ်ဖဲတဝီပၢၤလီၤတဝဲ. ပှၤကွၢ်လီၤမးတဂၤတဂၤနီၤ ထီၣ်မံဒီးဒုဒုဝဲ ကၢတအံၤဝဲကိာ်ပူၤမူနီၢ်လီၤတဝဲ. မၤသးအမဲာ်သ့ၣ်ဝဲသ့ၣ်ဘိၣ်ဘၢဒီးယ့ၢ်နီၤ ဘၣ်မနုၤဃိလဲၣ် ထီၣ်မံတၢ် မၤသးဖးပှၢ်ထီၣ်လံမး. တဘျီန့ၣ်နီၤ လဲၤလီၤတုၤဝဲလၢ ပကတဲမးနၤ သထ့အဟံၣ်လီၤန့ၣ်နီၤ သထ့အဟံၣ်န့ၣ် ပှၤပှဲၤပှဲၤတဝဲ. သထ့အဆၢထၢၣ်မးရီကလၤနၤ အ့ဟ့ သးဒူၣ်ပှဲၤလံမုၢ်, ဟဲလီၤဆါန့ၢ်သးထီၣ်မံဒု အတိၢ်အါယၤက့ၤမးနၤဧၢ. တဘျီန့ၣ် စံၣ်လီၤဝဲပကတဲမးနီၤ ဒ်သိးသထ့အိၣ်ဖှိၣ်ရိဖှိၣ်ဝဲနီၤ ဒုးတ့ဒုးဖျီဝဲအဖိန့ၣ်ဝဲ. တဘျီန့ၣ်နီၤ ပှၤစံးလီၤဝဲဒိၣ်ဖုနၤဧၢ ကဲဒိၣ်ဖု အဝဲဒုးအပှ့ၤစံးယါလဲၣ်နၤအံၤ အပှ့ၤဒုးနကွၢ်မး အဂၤပှဲၤဒုးဒီးဒိၣ်ဒီးအပှ့ၤဂ့ၤယဲဒိၣ်ဖု အမဲာ်ဆံးဒုးအပှ့ၤဘၣ်လီၤယလီၤမးနီၤ. ကဲ မ့မ့ၢ်တၢ်ဒုးဒုးအပှ့ၤထဲန့ၣ်ထဲန့ၣ်ဒိၣ်ဖုကဲ သးဆိကမိၣ်ဒုးနမၤကဲလီၤမးနီၤ. အပှၤမၤကဲဝဲသုဒိၣ်ဖုတၢ်ဒုးဖးဒိၣ်ဖုညါဒီး ပှၤတဘျီန့ၣ်ဒီး ဟ့ၣ်လီၤဝဲဒၣ်ဘၣ်ဃးလၢဖးသးဂ့ၤမံပှၢ်ကံမတၤဝံၤလီၤန့ၣ်တဝဲ. ဝံၤထီၣ်ဒီးတီၢ်ပျိၢ်မတၤလီၤန့ၣ်နီၤ တဘျီန့ၣ်နၤ ဟဲက့ၤအိၣ်ဘှံးအိၣ်သါဝဲလၢတဝီဃုာ်နီၤ ဒ်သိးသရိာ်ဝဲသူၣ်ထီၣ်တၢ်အိၣ်ဘှံးန့ၣ်လီၤတဝဲ. ဃုအီၣ်ဃုအီက့ၤဝဲတၢ်ဒိးတၢ်လၣ်ဖဲတစဲးတမှဲးဖိနီၤ ဖီက့ၤဝဲဒ့ၣ်ဖိညၣ်ဖိနၤဧၢ. တဘျီန့ၣ်နီၤ မ့ၢ်တ့ၢ်ဝဲတနၤတဝဲ တုၤလၢမုၢ်ဆ့ၣ်ဝီလီၤန့ၣ် က့ၤဝဲလၢအကစၢ်ဒူကစၢ်တဝီလီၤဒီး ပှၤစးထီၣ်န့ၢ်ဝဲထီၣ်မံၤခံဒုန့ၣ်နီၤ ဒီးအီၣ်ဘၣ်ဝဲတဒုဒီး ဆါက့ၤဝဲတဒုလီၤန့ၣ်တဝဲ. တဘျီန့ၣ်အိၣ်ဘှံးအိၣ်သါလံနီၤ အိၣ်ဘှံးအိၣ်သါဝဲဒၣ်မ့ၢ်ခံသီသၢသီဒီးက့ၤတဝဲ. ပှၤဘၣ်တနၤနၤဧၢတဝဲ မံမီၢ်ဝဲဒိၣ်ဖုတဂၤလီၤက့ၤတဝဲ. ဒိၣ်ဖုတဂၤဒုး နီၢ်ဖးဒိၣ်ဖးထီဒီး မၤသးဒ်သိးနၤဧၢ, ဟးလၢသံၣ်ပူၤပှၢ်ပူၤန့ၣ်လီၤတဝဲ. လၢတၢ်မံမီၢ်ပူၤန့ၣ်ဒီး တဲထီၣ်ဝဲဘၣ်ဃးလၢဖးပကတဲမးနီၤ သးဂ့ၤနၤမံပှၢ်ဒ်လဲၣ်. ကဲ တၢ်ဖိဒိၣ်, နသုဒီမံပှၢ်ဟံၣ်ယၤအံၤ ဟဲဝဲတၢ်လီၢ်တၢ်ကျဲတက့ၢ်နီၤ အဲၣ်ဒိးထံၣ်သုတဘျးဝဲမးနီၤ. သနာ်က့န့ၣ် အဝဲမၤတဘၣ်ဘၣ်. သးဖိသးလံၤဒုးအိၣ်ခံဒုလီၤဒီး တၢ်ခံဒုမ့ၢ်ဒၣ်တဃ့လီၤမးနီၤ. ပာ်လိာ်သးဒ်သိးဒီပုၢ်ဒီဝဲၢ်တကးဒံးဘၣ် ပာ်လိာ်သးတမူတကိးလီၤ. ထီၣ်ခံဒုအံၤနၤဧၢ, သးပာ်ဒ်သိးသးတမူတကိးလီၤမးနီၤ. အဝဲသးသကိးတအိၣ်ဒီးယ့ၢ်လၢၤဘၣ်. အဝဲဘၣ်ဃးလၢတၢ်ဖိတၢ်လံၤလၢအဒူအကိး ဘၣ်ဃးလၢသးမၢလီၤတၢ်လီၢ်တၢ်ကျဲသ့ၣ်တဖၣ်အံၤ နသုကွၢ်ကျဲက့ၤလၢာ်လံမးနီၤ. အဝဲအဲၣ်ဒိးထံၣ်သုတဘျး အဲၣ်ဒိးထံၣ်သုတဘျီန့ၣ် သနာ်က့ဖဲတၢ်လီၢ်တၢ်ကျဲအဝဲအံၤမးနီၤ, ဖဲနသုဒိးဝဲဒၣ်ထီၣ်မံၤအလီၢ်ဘၣ်ဒီးပျံၤကွီၢ်မဲာ်ညါတကုာ်ဖိန့ၣ်, အဝဲန့ၣ်တထံၣ်သးဖဲလီၤနီၤ သးအိၣ်ခိးသုဖဲတၢ်ကပၤလိၤန့ၣ်လီၤ. ဟဲမဲဆိတစဲးဖိနီၤ, မၤသးဖဲမုၢ်ဆါခီဒ်န့ၣ်နသုကထံၣ်သးလီၤဒီး ပှၤဖးသးက့ၤန့ၣ် မံမီၢ်ဝဲဒ်န့ၣ်လီၤန့ၣ်နီၤ, ပှၤလၢလီၢ်မံခိၣ်န့ၣ်နၤ, မၤသးမုၢ်ဒုတဝါဒိၣ်ဒိၣ်ဒံးဘၣ်တဝဲ ကနၣ်တၢ်ယၢ်ခီ, ယၢ်ခီ ယၢ်ခီနၤ, တၢ်မံမီၢ်ဂၤလီၤတူၢ်လီၤဆီတၢ်လီၤ. ဃၣ်သးတဖျဲၣ်ဖိတၢ်ဖုဒါဒုတမံဒုသီလီၤမးနီၤ, ကြီကြီကျဲကျဲနၤဧၢ, တဘျီန့ၣ် အမါနီၢ်ကစၢၢ်န့ၣ် နီၢ်သးလီၤယံၤလီၤနၤဧၢ, ဒီးဘၣ်မံၤမံၤဧါဒီးဒၣ်အံၤ, အဝဲဒၣ်ကၠီ မံတန့ၢ်ဂဲၤတန့ၢ်နၤဧၢ, ဃၣ်သးယၢ်ကီယၢ်ကီ, ပှၤမံမီၢ်တဂၤလီၤတူၢ်လီၤဆီရၤမးနၤဒ်မုၣ်တဝဲ, အံၤဟံး မံမီၢ်မတၤလဲၣ်, မံမီၢ်လၢထီးမံၤတဒု, ထီးမံၤခံဒုန့ၣ်နီၤ မ့ၢ်အကစၢ်ဒီးတဲတဘၣ်လီၤယ့ၢ်ဘၣ်နၤဧၢ, အိၣ်ခိးသးဖဲတၢ်လီၢ်တၢ်ကျဲအဝဲန့ၣ်အဝဲန့ၣ်နၤဧၢ, မၢပလဲၤထံၣ်အီၤမးနီၤ, လဲၤမဲဆူတစဲးဖိ မုၢ်ဆါခီန့ၣ် ကအိၣ်ခိးဖဲတၢ်လူၢ်ကပၤလိၤန့ၣ်, ဖးသးဂ့ၤနီၤ တဲပျးဝဲဒ်သိးပကတဲဘၣ်နၤ မံမီၢ်ဝဲအသိၣ်န့ၣ်တဝဲ တဲပျးဝဲတတီၤတတီၤတဆီတဆီလီၤန့ၣ်နီၤ, တဘျီန့ၣ်နၤ ဘၣ်ဃးလၢအမါန့ၣ်နၤ ကွၢ်ဃီအမဲာ်န့ၣ် နံၤလီၤကမူကမူကမူ, အဝဲနပိာ်နမံၤကွၢ်ခံမုာ်လၢ ဃုအီၣ်ဃုအီတၢ်နီၤ ဘၣ်ဒ်အံၤ, ဘၣ်သ့ၣ်နဆိကမိၣ်ထွဲက့ၤဒီးတမံမီၢ်ဒံးလီၤ ကၠီ ဘၣ်သ့ၣ်ဒီးတမ့ၢ်တၢ်အဂုၤအဂၤအီၤမးနီၤ ကွၢ်ခိၣ်ကွၢ်နၢ်နၤ ဖးသးဂ့ၤနီၤ ကနၣ်ထံတၢ်တဖျၢၣ်ဖိနၤ လီၤတူၢ်လီၤဆီတအိၣ်နီတမံၤလီၤန့ၣ်, ပှၤတဘျီန့ၣ်ဂဲၤထီၣ်ဂီၤဘၣ် ဒီမါခံဂၤတဝဲ, ဂဲၤအီၣ်ဂဲၤအီဝဲတဖျၢၣ်ဖိဒီးယ့ၢ်တဝဲ, တဘျီန့ၣ်နီၤ ပှၤအမံၤပှၢ်နီၣ်သးယ့ၢ်လီၤတဝဲ, မံၤပှၢ်န့ၣ်နၤ ကွၢ်ဃီဝဲဖးသးဂ့ၤအမဲာ်န့ၣ်နီၤ မၤသးအမဲာ်ဂၢၢ်ကယီယီလီၤယ့ၢ်တဝဲ, ကဲဖိမး ဝါဃီၤစုလၢမံၤပှၢ်န့ၣ် လဲၤဖျါတဝဲ, တဘျီန့ၣ်ဖးသးဂ့ၤလဲၤဝဲဘူးထီၣ် ဘူးထီၣ်ဘူးထီၣ်နၤ မနၤဂၤမ့ၢ်တမံမီၢ်မံၤမံၤယါဒီးအဖိမး, မံမီၢ်တမံၤနၤဘၣ် သနာ်က့န့ၣ်နၤဧၢ သးတဲသးမါတဂၤအံၤဒီး, သးမါဒီးတဲသးလၢမ့ၢ်သးဃုဃးအီၣ်တၢ်ဒီးသးမံၤပှၢ်မုာ်တလၢ, ခးအီၣ်န့ၢ်တၢ်ဖိတၢ်လံၤဒီးမ့ၢ်သးမံမီၢ်ဒီးတဲတဘၣ်လီၤက့ဘၣ်, ကဲကဲကဲ ဖိမးတဲပျးကွၢ်တဘျီဖိနၤဧၢ, ဖးသးဂ့ၤမံၤပှၢ်နီၣ်တံၤတကံန့ၣ် ထီၣ်အုးထီၣ်နၤဧၢ ထဲကူခီၣ်ဖးထီဒီးယ့ၢ်လီၤတဝဲ ဆ့ၣ်နီၤဝဲဃဲကျါနၤ တဘျီန့ၣ်ဖးသးဂ့ၤတဲပျးဝဲနီၣ် ဒ်သိးမံမီၢ်တၢ်မနၤဂၤန့ၣ်နီၤ တဲပျးဝဲအမါတတီၤတတီၤတတီၤနၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ, အပှၤဖိမးနမံမီၢ်တဂၤဒုး, ဒ်သိးသးမံမီၢ်လီၤမုၢ် ဖိမးဧၢ အဝဲကလဲၤကွၢ်ကွၢ်ဘျီဖိနီၤ, ဘၣ်ကြီတၢ်ကစူၤတၢ်ကစၢ်နၤဧၢ ဘၣ်သ့ၣ်သ့ၣ်နၤဧၢ နဂ့ၤအီၤမ့ၢ်န့ၢ်န့ၣ် န့ၢ်တၢ်ဂ့ၤတၢ်ဝါသ့လီၤ, အပှၤကလူၤညါဒီးပၢ်ဒၣ်အံၤ လဲၤဒီးခဲကိးလဲၤခီလီၤဟးက့ၤခီလီၤလီၤန့ၢ်ဒီဒီမံၤအဒုးတက့ၢ်ထီၣ်ဝဲလဲၣ်, တၢ်မံမီၢ်ဒုးနၤအီၣ်သ့ကိးဘျီဒဲးဘၣ်ပၢ်ဧၢ ပှၤတဘျီန့ၣ်နီၤ ဖးသးဂ့ၤမံၤပှၢ်န့ၣ် တဟးနၢ်စံၣ်နၢ်စူၤဘျီတဂၤဘၣ်နီၤ တဲထီၣ်ဝဲဒၣ်ဖးသးဂ့ၤန့ၣ်, ကဲဖိမးဧၢ နအိၣ်ခိးဆိဖဲနီၤ ပၢ်ကလဲၤအိၣ်တကိးကိးကိး သးသကိးတဘျီဖိတဝဲ, ဖးသးဂ့ၤပကတဲမးနီၤ မံၤပှၢ်ပိာ်ခွါန့ၣ် လီၤမၢ်တဖျၢၣ်ဖိလီၤယ့ၢ်တဝဲ, ဟဲက့ၤသးဖှံမး ထုးထီၣ်ထဲကူဖးထီတဝဲ, ဟဲက့ၤဝဲဘူးထီၣ်ဘူးထီၣ်နီၤ ကီၢ်ကံၣ်ဒုၣ်လိၤဒုး မီကဲသးဂီၤပှဲၤထးလီၤယ့ၢ်လီၤ နၤအီၣ်သးမီၤဆိတဂၤလီၤယ့ၢ်လီၤတဝဲ တံၤကံန့ၣ် ကဲကဲကဲ ဖိမးဧၢ အီၣ်မ့ၤအီထံလီၤကတဲာ်ကတီၤသးနီၤ ဘၣ်ကဖျိးလီၤ အံၤဟ့ၣ်ဖျိးဖဲလဲၣ်, လဲၤဖဲမံမီၢ်တၢ်လီၢ်တီၤန့ၣ်တဝဲ, အပှၤကလူၤညါဒီးပၢ်တၢ်န့ၣ်, လူၤညါလီၤလူၤညါလီၤတဘၣ်နီတမံၤဘၣ် တၢ်နီတၢ်မံမီၢ်န့ၣ်နၤ မ့ၢ်လၢထီၣ်ပှဲၤထီၣ်န့ၣ်, အဝဲဒီးပကအီၣ်ဘၣ်ပကတဲမးနီၤ, မ့ၢ်အဂုၤအဂၤကိးကျဲတဘိဘိယၤဒီးတဲလီၤတံၢ်တဘၣ်ဘၣ် ကဲကတီၤသးန့ၣ် ကတီၤသးဝံၤလီၤတဝဲ တဘျီန့ၣ်တဂၤလၢကစၢ်ကျိၤကစၢ်ဝါန့ၣ် မီၤဆိသ့ၣ်တဖၣ်ကတီၤသးန့ၣ်လီၤ. တဘျီန့ၣ်နီၤ အီၣ်မ့ၤအီထံဝံၤ ဘိထီၣ်မ့ၤဘိထီၣ်ထံလီၤန့ၣ်, ဖးသးဂ့ၤမံၤပှၢ်န့ၣ်ဒီး လူၤတဲကျၢၤဝဲဟံၣ်ကိးဖျၢၣ်ဒဲးလီၤမးနီၤ, ပှၤလီၤတူၢ်လီၤဆီ သနာ်က့န့ၣ်, နသုမ့ၢ်ထံၣ်ဘၣ်နီတဘျီဘၣ်န့ၣ်နီၤ, သနာ်က့တမုၢ်မ့ၢ်ဟါလီၤန့ၣ်, မ့ၢ်ဝၣ်ဃီၤစု မၢသုစံၣ်လီၤဖဲဟံၣ်ဃီထံးန့ၣ်, စံၣ်လီၤနီတဂၤတဂ့ၤအီၤ တဘၣ်နီတမံၤဘၣ်, ဟ့ၣ်ပလီၢ်ပာ်စၢၤသုဒ်အံၤနီၤ သးပ့ၤနီၣ်သးတဂ့ၤအီၤ ကဲ ဖိမုၣ်နီၢ်ကစၢၤ တဲနၤန့ၣ် နကနၣ်လံမ့ၢ်ယၤ, မံဟံၣ်တဂၤမ့ၢ်တဘူၣ်ဘၣ်န့ၣ် လဲၤမံဒီးနမုၢ်ဂၤန့ၣ်နီၤ, တဘျီန့ၣ်နီၤ တဲမၢလိာ်ပိာ်ထွဲက့ၤဝဲအဖိမုၣ်ဒ်န့ၣ်လီၤန့ၣ်တဝဲ တဘျီန့ၣ်ဖျိးလီၤလံနၤ ပအီၣ်ထီၣ်လိာ်သးက့ၤတတီပျိန့ၣ်နီၤ လဲၤထီၣ်ကျဲတဘိန့ၣ်နၤ အီၣ်မီၤထူတခုၣ်လံလူတဝဲ တဘျီန့ၣ်နီၤ ဖျိး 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 ဖျိးလီၤနၤ ပှၤ လဲၤထီၣ်ဘၣ်ဝဲဒၣ်ဖဲဃုအီၣ်ဃးအီၣ်တၢ်အလီၢ်လီၤန့ၣ်တဝဲ မုၢ်ဒုးမၤသးထူထီၣ်လံနၤဧၢ, ကွၢ်စၢဃီၤဖဲမံမီၢ်ဝဲတၢ်လီၢ်တၢ်ကျဲတီၤန့ၣ်, တုၤဒုတတုၤဒံးဘၣ်နၤဧၢတဝဲ. တဘျီန့ၣ်ဘၣ်တဲလၢအဖုၣ်န့ၣ်နီၤ, စဲလဲၤဝဲတကုာ်ဘျီန့ၣ် တုၤဝဲဒၣ်ဖဲပကတဲမးနၤ ဒိးဝဲထီးမံၤအလီၢ်န့ၣ် အလီၢ်အကျဲဒုးထံၣ်ဝဲလီၤတဝဲ. လဲၤထီၣ်ဝဲလၢဆူညါတကုာ်ဘျီန့ၣ်နီၤ, ပှၤတဘျီန့ၣ်နီၤ ကွၢ်စၢဃီၤဝဲလၢအယံၤန့ၣ်တဝဲ. ဒ်သိးမံမီၢ်ဝဲနီၤ ပှၤတဂၤအိၣ်ခိးန့ၣ်တဝဲ, တထံၣ်ဝဲလၢၤဘၣ်တဝဲ. တထံၣ်ဝဲလၢၤဘၣ်လီၤန့ၣ်နၤ ပှၤမၤသးပကတဲမးနီၤ လဲၤထီၣ်ဝဲတၢ်ကပၤကိညီကိညီန့ၣ်, လူၤပကၠီဒီးလူၤဃုကွၢ်တၢ်လီၤက့ၤတဝဲ. ကလံၤန့ၣ်အူထီၣ်ဟီဟိန့ၣ်တဝဲ, နၢမးလၢထီးမံၤအကၠိန့ၣ်တဝဲ. ပလီၢ်သးနီၤ ပလီၢ်သးနီၤ ထီးမံၤဒုးအိၣ်တဘိးတယံၤဖဲဒီးတဲတဘၣ်လီၤက့ၤဘၣ်တဝဲ. လၢပလီၢ်သးလီၤန့ၣ် ဒၣ်ဒိၣ်ဖုဧၢ ပြံဒုဝါခးနၤ, လၢဒိၣ်ဖုဧၢ ပြံဒုဝါခးလီၤန့ၣ် တီပျိန့ၣ် ပာ်အိၣ်လီၤလံနၤဧၢတဝဲ. တီ တီပျိန့ၣ် ပၢၢ်ထီၣ်တၢ်ဂ့ၢ်သ့ၣ်န့ၣ်နီၤ ပှၤဘၣ်ဒိတဘၣ်နီတမံၤဘၣ်နၤဧၢ တဲဝဲ တၢ်ကပာ်လိၤန့ၣ်နီၤ မၤသးဖးတံၢ်တၢ်ဘူၣ်တၢ်ကါတဂ့ၤဘၣ်တဲဝဲ အသကိးဒုးအိၣ်လၢပကတဲမးနီၤ တၢ်လူၢ်ပျိခိၣ်န့ၣ် ကွၢ်ကၠိလီၤနီၤအံၤ ဒိၣ်ဖုဧၢ လီၤဖဲနအိၣ်လံတဲဝဲ ဒိၣ်ဖုဧၢ လီၤဖဲနအိၣ်လီၤန့ၣ် တဘျီန့ၣ်နီၤ ခွဲးဝဲဒိၣ်ဖုဂၤန့ၣ်နၤဧၢ ခီၣ်ခံဒုညါပြးလီၤဝဲ ပှၤမၤသးပလဲၤချံဒီးယံာ်လီၤ ပှၤကညီလၢညါနီၢ်ဒိၣ်နီၢ်ထီယံာ် ပလဲၤမဲာ်ချံဘၣ်ဒီးမှဲဝဲန့ၣ် ဃီမံၤဒုန့ၣ် တၢ်ဘူၣ်တၢ်ကါတဂ့ၤနီၤယံာ်ဝဲနၤဧၢ တဘျီန့ၣ်နီၤ ခဲန့ၣ်နၤ ပှၤ တဖိဝဲပှၤတဂၤမုၣ်ကီၤန့ၣ် ခွဲးဝဲန့ၣ်တဲဝဲ အမဲာ်န့ၣ်လဲၤဘျၢဝဲလၢပကတဲမးနီၤ သ့ၣ်တခိၣ်နၤဧၢတဲဝဲ မဲာ်ခံဘ့ၣ်နီၤ လၢပကတဲမးနၤ အစ့ၣ်တပၤတဘ့ၣ်န့ၣ်တဲဝဲ အမဲာ်ကၠိဝဲန့ၣ် ပှၤ ပကတဲမးဘၣ်တဲလၢဖုန့ၣ်မးနီၤ ဘုးတၢ်လံ တဘျီန့ၣ်နီၤ ဖးသးဂ့ၤအမံၤပှၢ်တဖးသးဂ့ၤန့ၣ် ဟ့ၣ်ဖးတံၢ်ဧၢ ဒိၣ်ဖုဧၢ ခါခါ တံၢ်လီၤ တံၢ်လီၤ တံၢ်လီၤသုကျိန့ၣ်တဲဝဲ ပှၤတဘျီန့ၣ်နီၤ ကရီတံၢ်လီၤကျိတံၢ်လီၤကွၢ်နၤဧၢ ထီမံၤဒုဒုန့ၣ်နီၤ ဘီးကၢ်က့ၤဝဲမဲာ်လီၤန့ၣ် စံၣ်ဝဲလၢတၢ်လီၢ်အယံၤန့ၣ်လီၤတဲဝဲ ပှၤဖးသးဂ့ၤမံၤပှၢ်တဖးသးဂ့ၤန့ၣ်နၤ လိာ်ပိာ်ထွဲဝဲခံနၤဂ့ၢ်န့ၣ် ချုးလီၤဝဲနၤဧၢ တၢ်ဖိတၢ်လံၤနၤ တၢ်မံၤလၤဒ်န့ၣ် စံၣ်ချံမးတဲဝဲ စံၣ်က့ၤဝဲနီၤ ကိးပသူက့ၤဝဲနၤ သီၣ်ကဒၢ ကဒၢကဒၢနီၤ လူၤဒုတချုးလီၤဘၣ်တဲဝဲ ပှၤဖိမးဧၢ တၢ်တဒုအံၤခးဘၣ်ယၤတဘၣ်နီတမံၤလဲၣ်. ပှၤတဲဘၣ်စံးဘၣ်ပၢ် နတဲခးဃာ်ဒီးသးခးနီၣ်ယံာ်လီၤ ခးဒီးကွၢ်လီၤလီၤတဘၣ်နီတမံၤဘၣ်နၤ. အဆိမးလီၤဂာ်တဘိမး ပကတဲမးဒီးလီၤတဲာ်မးနၤဧၢ. ကဲ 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 က့ၤကွၢ်ဝဲဒ်သ့ၣ်တခိၣ်န့ၣ် မ့ၢ်အဘီအမဲအလီၤဂာ်အဘီအမဲန့ၣ်တဲဝဲ. ပှၤတဲထီၣ်သးဒီမံၤပှၢ်က့ၤအဘၣ်နၢ်ဘၣ်နၢ်နီၤ ထိလီၤခိၣ်လီၢ်ခံလီၤန့ၣ်တဲဝဲ ကွၢ်ကဒီးလၢထိးမံၤဘျၢၣ်ဝဲနီၤ သ့ၣ်ခိၣ်န့ၣ် အမဲာ်ဘုးတၢ်လီၤန့ၣ်တဲဝဲ ဒိၣ်ဖုသ့ၣ်တဖၣ်န့ၣ် ကျီဝဲသ့ၣ်ကပၤတဲဝဲ. ကျီဝဲသ့ၣ်တကပၤတီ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 နၤဧၢတဲဝဲ. တဘျီဒိၣ်ဖု မဲာ်ဘုးတၢ်ဒီး အပှၤမဲာ်ဘုးတၢ်ဒိၣ်ဖုဧၢ, မဲာ်တဘ့ၣ်ဖးဒိၣ်ညါဖးထီတၢ်. အ့ဟ့ၣ် ဘၣ်ကြီမဲာ်ပ့ၤယၤဒီး မ့ၢ်ပ့ၤယၤ တပ့ၤယၤဒုးတၢ်န့ၣ် တဲလီၤတံၢ်တဘၣ်ဝဲနၤဒိၣ်ဖုတဲဝဲ. ကဲ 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 မ့မ့ၢ်ဒ်န့ၣ်နီၤ ကွၢ်စၢ်ဘျးဘိတၢ်. တဘျီန့ၣ်က့ၤထီၣ်ဝဲဘူးထီၣ်ဘူးထီၣ်န့ၣ်နီၤ ကွၢ်ထံကွၢ်ဆးဝဲနၤ သ့ၣ်တခိၣ်န့ၣ်ကပၤမုၢ်မုၢ်နီၢ်နီၢ်န့ၣ်တဲဝဲ. ပှၤထိးမံၤတဒုန့ၣ်နီၤ အမ့ၢ်နဘၣ်တဲလၢဖုန့ၣ်နၤဧၢ, ကျီဒီးဃဲၤဒုးဘၣ်ဒီးဒုး ကဘၣ်ညါဒီဒီနံၤညါနၤဧၢ သ့ၣ်ခိၣ်န့ၣ်ဖးဒိၣ်ညါတဲဝဲ. ကဲ အဝဲ ဆိကမိၣ်ဆိကမးယဲလဲၣ်နၤ ကညီထိးမံၤမဲာ်ဒ်ဧါ, အကဝဲသု, ကဲ နၤကျီယၤကျီတဲဝဲ. တဘျီန့ၣ်နီၤ နၤကျီ ယၤကျီ နၤကျီ ယၤကျီလီၤနၤ ပှၤတဘျီန့ၣ်ဘၣ်တဲလၢဖုန့ၣ်နီၤ နံၤညီက့ၤတဲဝဲ. ပှၤထဲသိးကီၢ်မုၢ်န့ၣ် နအိၣ်ညါတထါဘျဲၣ်န့ၣ်တဲဝဲ. အိၣ်မးဘီဃးနၤ, ပှၤဘီကၢ်လီၤဝဲဒ်န့ၣ်အပူၤတအိၣ်ဘၣ်နၤဧၢ ထိးမံၤတဒုန့ၣ်အမဲာ်န့ၣ်တဲဝဲ. သနာ်က့တၢ်ဃၢမးတယၢၢ်ဂ့ၤမးတဲဝဲ, ဃၢဒ်သိးထးန့ၣ် ပှၤဖးသးဂ့ၤမံၤပှၢ်န့ၣ် ကွၢ်လီၤယၤခီ ယၤခီ ယၤခီနၤ ကဲအဝဲန့ၣ်န့ၣ် ဒိၣ်ဖုဧၢ, ဘၣ်ကြီမ့မ့ၢ်လၢထိးမံၤမဲာ်အဂ့ၤ ထိးမံၤမဲာ်မဲာ်ပ့ၤန့ၣ် အဝဲဒုး အီၣ်ဒ်သိးလီၤဒီး သူၣ်ဆးသးဆးလိာ်သးဒီး ကူလိာ်သးကူသံကူပှၢ်သးန့ၢ်ဘၣ်အီၤ. အပှၤဒိၣ်ဖု မ့ၢ်ကဂ့ၤယၤကဂ့ၤယၤဒုးဘၣ်စးပၠးယၤနၤ, ကဲ ဘၣ်စးပၠးဒ်လဲၣ်နၤ. ဖးသးဂ့ၤမံၤပှၢ်န့ၣ် တဲနီၣ်ဒ်လဲၣ် ကဲအဝဲန့ၣ်နီၤ မုၢ်နၤဃီန့ၣ် ပကပာ်အီၤဒီဒီနၤလီၤ. ကျီတဲာ်တကွံန့ၣ် ကျီတဲာ်တကွံန့ၣ်နီၤ တၢ်လၢတကွံန့ၣ်နီၤ နကျီန့ၣ် တနၤတီၢ်ဧိၤန့ၣ် အဝဲမဲထီၣ်လီၤ. တုၤလၢတကွံတခိၣ်န့ၣ် နကျီတဲာ်အီၤဝံၤလံ မဲတမဲဘၣ်န့ၣ် အဝဲဒုးကဲထီၣ်ကိးထံၣ်လီၤဒိၣ်ဖုဧၢ, နခးဒီးကျိနာ်က့သ့ၣ်တပိၢ်ဘၣ်တဲဝဲ. အၢယၤအၢယၤ ပှၤတဲနီၣ်သးဘၣ်နၢ်ဘၣ်နၢ်နီၤ တၢ်တနၤန့ၣ်နၤဧၢ, မၤဖဲပကတဲမးနီၤ တၢ်ကပၤလိၤန့ၣ် ဃုအီၣ်ဃးအီၣ်က့ၤ, မံတံၢ်ဝဲလီၢ်ခံတနၤနၤဧၢ, တၢ်လီၤတူၢ်လီၤဆီတအိၣ်နီတမံၤလီၤဝဲ. မုၢ်ဆ့ၣ်ဝါလီၤန့ၣ်ဒီး ဖးသးဂ့ၤန့ၣ်နၤ နီၣ်ထီၣ်သးနၤဧၢ, ကၠီၣ်ထံတၢ်တဖျၢၣ်ဖျၢၣ်နၤဧၢ, ကွၢ်စုၣ်ဃီၤတၢ်လၢပှၢ်ဖးဒိၣ်တဖျၢၣ်ဖျၢၣ်နၤ. ကဲဖိမးဧၢ, နဆိကမိၣ်ဒၣ်ကၠီၣ်ထံတၢ်တဘၢဘၢ ဝံထီၣ်က့ၤတၢ်ညၣ်ကါဃံန့ၣ်ဖျိးလီၤ. ခဲကိးဒီးမုၢ်လါကဘၣ်န့ၣ်ပှၤ က့ၤဂီၤက့ၤဘၣ်တၢ်ခုၣ်နၤ. ပှၤမံမီၢ်နီၤလံနၤဧၢ ပၢ်တဲဝဲ. အ့ဟ့ မံမီၢ်နၤလဲၣ်ဖိမး. မံမီၢ်လၢထိးမံၤတဒုတဲဝဲဒ်လဲၣ်. နသုအံၤနသုနီၤ ကိးနသုဒီး သုဒီမံၤပှၢ်ခံဂၤလီၤ. သနာ်က့နၤသုဟဲဒီအူဒီထၢအဃိန့ၣ် ကဘၣ်ဟ့ၣ်သုမဲာ်တဘ့ၣ်လီၤမးနီၤ. အနီၢ်ကီၢ်န့ၣ် လၢညါပူၤကွံာ်ခံဒုန့ၣ်မးနီၤ သုမၤန့ၢ်လံ. အဝဲတၢ်တဒုဒီး ပကအးလီၤလၢနစုပူၤနီၤယ့ၢ်လီၤမးနီၤ. သနာ်က့န့ၣ် သုကိးသးဒီဒူၣ်ဒီထၢလီၤန့ၣ် မၤတဘၣ်ဘၣ် ဟ့ၣ်သုအမဲာ်တဘ့ၣ်လီၤ. အမဲာ်တဘ့ၣ်အံၤ သုမၤမ့ၢ်သ့ သုအီၣ်သ့လီၤမးနီၤ. နသုမၤမ့ၢ်တသ့ဘၣ်န့ၣ် သုအီၣ်တသ့ဘၣ်နၤ. ပှၤတဘျီန့ၣ်နီၤ ဖးသးဂ့ၤမံၤပှၢ်န့ၣ် ကနၣ်ယၤခီ ယၤခီ ယၤခီနၤ, ကွၢ်ဃီၤဝဲဒိၣ်ဖုနီၤ တဂၤဘၣ်တဂၤ တဂၤဘၣ်တဂၤန့ၣ် တဲထီၣ်ဝဲဒ်လဲၣ်နၤ. ကဲဒိၣ်ဖု, ဒ်သိးသးဖိမၤတဲနၤဂၤတဘၣ်ဒီးကလိညါနၤအီၤလဲၣ်. အမံၤကီး ကဲ အဝဲပကဖျိးလီၤတဝဲ. တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ်က့ၤလီၤ တဲဝဲက့ၤ က့ၤ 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 က့ၤနၤ. တုၤလၢအတဝီန့ၣ်မ့ၢ်နီၤ. တဘျီန့ၣ်နၤ ဒ်သိးပကတဲမးနၤ ဖးသးဂၤမံၤပှၢ်န့ၣ်တဲဝဲ အိၣ်ဘၣ်က့ၤဝဲမုၢ်နီၤ အီၣ်မ့ၤအီထံဘျီန့ၣ် ကျီတဲာ်ဝဲဝဲနကတဲနၤတကွံမ့ၢ်နီၤ တကွံဝါတဲဝဲ ကျီတဲာ်ဝဲဆှး တကွံမိၢ်ကနီသ့ၣ်တဖၣ်တဲဝဲ ပာ်ထီၣ်က့ၤဝဲဖဲကတဲမးနီၤ ခိၣ်ဆၢဃိန့ၣ်ဃဲတဲဝဲ တဘျီန့ၣ်နီၤ ပှၤလဲၤပူၤကွံာ်သးတနၤနီၤ ဒ်သိးတကွံမိၢ်ကနီနီၤ ဒိၣ်ခိၣ်သၣ်ထီၣ်ဒံးဘၣ်သ့ၣ်တဖၣ်န့ၣ်တဲဝဲ ပှၤတကွံတခိၣ်န့ၣ်တဲဝဲဒၣ် ကျီဝဲမနၤဂ့ၤန့ၣ်နီၤ မ့ၢ်ဘၣ်တဲန့ၣ်နၤ တကွံသ့ၣ်တဖၣ်န့ၣ် ကျီမုၢ်နၤဃီမဲာ်လီၤတဲဝဲ ဒ်သိးတိၢ်ထီၣ်သးနီၤ ကအိၣ်ဖဲတထါခံထါဒ်န့ၣ်တဲဝဲ တကွံတခိၣ်န့ၣ်တဲဝဲဒၣ် အတတိၢ်ထီၣ်သးဘၣ်မ့ၢ်နီၤ ခံဘံတမံၤန့ၣ်တဲဝဲဒၣ် ဒ်သိးတမဲထီၣ်ဘၣ်နၤ ဖးသးဂ့ၤမံၤပှၢ်နံၤထီၣ်ကမူးကမူးနီၤ ပဒူပတဝီအံၤ တၢ်ဂ့ၤတၢ်ဝါတုၤအိၣ်ပှၤလံမုၢ် က့ၤဖိမးနကွၢ်နမၤသးဒ်လဲၣ်အံၤ ပှၤကိးန့ၢ်ဝဲဒိၣ်ဖုသ့ၣ်တဖၣ်ဟဲကွၢ်တဂၤဘၣ်တဂၤ တဂၤဘၣ်တဂၤနီၤ လီၤတူၢ်လီၤဆီဒုးဘၣ်တဲနၤဧၢ လီၤတူၢ်လီၤဆီဖးဒိၣ်တဝဲ ခဲန့ၣ်ဘျီန့ၣ်နီၤ ပာ်သးကအိၣ်ဘှံးအိၣ်သါနီတတဲာ်တတီၤဖိမ့ၢ်နီၤ လဲၤပူၤသးနၤ တသီဘၣ်တသီ တသီဘၣ်တသီန့ၣ်နီၤ ပှၤမၤသးတဝီပၢၤဃီန့ၣ်နီၤ ပှၤကညီဘၣ်နီၤ တၢ်လဲၤခီဖျိဘၣ်ဃးလၢတၢ်မဲဂ့ၤ ဒ်သိးလၢၢ်ဖိလ့ဖိနာ်က့သ့ၣ်ဒံး ဃုသ့ၣ်ညါအိၣ်တနီၤနီၤက့ၤနၤ ပှၤတၢ်တနံၤနီၤ ဖါတံၢ်တဂၤနၤဧၢ ကိးဒၣ်မံၤလၢတံတၢ်ဖီ တံတၢ်ဖီနၤ ပှၤဝဲကိးဒၣ်မံၤတံတၢ်ဖီဒုးလဲၤနီၤယ့လီၤ တၢ်ဖီဒီတဂၤနၤဧၢ ဝံၤဒီးထၢၣ်ဖးဒိၣ်ဖျၢၣ်ဒီးမၤသံအီၣ်အိၣ်ဒီးယ့ၢ်တဝဲ တဘျီန့ၣ်နၤ အဝဲကွၢ်ခိၣ်ကွၢ်နၢ်နၤ ထံယါတဖျၢၣ်ဖိယ့ၢ်နၤ ကလဲၤအိၣ်တကိးကွၢ်တဝီသးပှၢ်တဘျီဖိဝဲနၤ မၤသးတဝီဖျၢၣ်နီၤ ဟဲထီၣ်ပျီဝဲဒုးတမ့ၢ်လၢန့ၣ်လါယံၤတဘၣ်နၤဧၢ မၤသးနၢ်ဟူဝဲကဒၢကဒၢနီၤ ပှၤန့ၢ်ဝဲထိးမဲတဘ့ၣ်နၤဧၢ လၢကစၢၢ်ခိၣ်တဝီဒီး န့ၢ်ဒၣ်လၢကစၢၢ်ခိၣ်တဝီတပၤန့ၣ် သနာ်က့တဝီဖျၢၣ်န့ၣ်နီၤ အိၣ်လီၤဖဲလဲၣ်န့ၣ် ကလဲၤသံကွၢ်သံဒိးဝဲတဝီသးပှၢ်တဝဲ တဘျီန့ၣ်နီၤ က့ၤလီၤဝဲဒီးထၢၣ်ဖျၢၣ်နၤဧၢ အမါတဲထီၣ်ယ့ၢ် ကလဲၤဖုပှၢ်န့ၣ်ကလဲၤ တမ့ၢ်ဝဲနၤမုၢ်ပှၢ် တနံၤညါဒီးတၢ်ဖံးတၢ်မၤတအိၣ်နီတမံၤဘၣ် အိၣ်ကလီဒံးလီၤ ကလဲၤအိၣ်တကိးတဝီသးပှၢ်တဘျီဖိတဝဲ တဘျီန့ၣ်ဒီးထိၣ်လီၤကိၣ်ဖဲတဝီသးပှၢ်အံၤန့ၣ် ဖျိလီၤတဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ တဝဲဖျီ အိၣ်ယဲလဲၤဒိၣ်ဖု ယအိၣ်တကိးနၤအံၤ ဟဲထီၣ် ဟဲထီၣ်ဒိၣ်ဖု ဟဲထီၣ်တဝဲ လီၤဆ့ၣ်နီၤဖဲန့ၣ် ဃဲ ဃဲ ဃဲဒၣ် ကနၣ်တၢ်တဖျၢၣ်ဖိလီၤယ့ၢ်တဝဲ တၢ်လိၣ်တၢ်လဲၤအိၣ်မံၤဧါဒီး အဝဲဒိၣ်ဖုတၢ်ဖိ မၤတဘၣ်လီၤယ့ၢ်ဘၣ်နၤ အဝဲအံၤတဝီသးပှၢ်နၤဧၢ သးနၢ်ဟူကဒၢကဒၢနီၤ မ့ၢ်နၢ်ဟူယၤဒီး အ့ဟ့နၤဒိၣ်ဖု နၢ်ဟူဒ်လဲၣ် တနၢ်ဟူတၢ်လီၤတူၢ်လီၤဆီဖဲနီတမံၤလဲၣ် အဝဲန့ၣ် နၤကစၢၢ်ခိၣ်တဝီအိၣ်ဖျၢၣ်နၤဧၢ ပှၤတဲတၢ်မဲသီၣ်ဝံသဲကလးဘၣ်ယၤတခါနၤဧၢ အီၣ်တၢ်မဲတဘ့ၣ်န့ၣ်ဧါ အ့ဟ့ဒိၣ်ဖုသးပ့ၤနီၣ်သးနၤဧၢ ဖဲနတဲယၤခဲလီၤ မဟါတဟါန့ၣ် သးဆိကမိၣ်ဒီဒီန့ၣ်နီၤ တၢ်မဲဘ့ၣ်န့ၣ်ဘၣ်ကျီဂ့ၤအဝါဒီးတဲတဘၣ်လီၤယ့ၢ်ဘၣ်နၤ မ့ၢ်သံမ့ၢ်ဘၣ်ဒီးတဲနီၣ်သးဘၣ်နၢ်ဘၣ်နၢ်နီၤ ပကလဲၤထီၣ်ကွၢ်ကွၢ်တဘျီဖိဒီးတၢ်မဲတဘ့ၣ်န့ၣ် ဘၣ်သ့ၣ်သ့ၣ်ဂ့ၤရီသ့ဧါဒီးတဲတဘၣ်လီၤယ့ၢ်ဘၣ် ဘၣ်သ့ၣ်သ့ၣ်အဂ့ၤထဲလဲၣ်တဂ့ၤထဲလဲၣ်န့ၣ်ဒီး သးမ့ၢ်ထံၣ်လီၤသးကွၢ်တဘျီဖိန့ၣ် သးသ့ၣ်ညါတၢ်တၢ်လီၤ အဝဲအံၤ မ့မ့ၢ်တၢ်မဲလၢအဂ့ၤ မ့ၢ်ပံမ့ၢ်ကျၢၤနီၤ မ့ၢ်တၢ်မဲလၢပကတဲမးနၤဂ့ၤဝါဝါန့ၣ် အဝဲအံၤသးဃ့ပှ့ၤအီၤဒ် ကဆါန့ၢ်သးပှ့ၤထဲလဲၣ် ဘၣ်ဃးလၢအဘူးလဲၣ် ကၠိဘူးခီၣ်လဲၣ် လဲၤဂုၤသး နပရၢပစၢၤသးတဝီဖျၢၣ်န့ၣ် လဲၤဖဲတုၤန့ၣ်ကဲလီၤဒိၣ်ဖု နကၠိဘူးခီၣ်လဲၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ အဲၣ်ဒိးဟံးဘၣ်သးဘၣ်ဃးလၢပကတဲမးနၤကျီၢ်တခိၣ်ဧါ ကျီၢ်ခံခိၣ်ဧါနီၤ သးကျီၢ်သ့ၣ်ညါတၢ်လီၤ အိၣ်ဒီဒူၣ်လီၤနၤ ပှၤတဘျီန့ၣ် ဝဲကနၣ်တၢ်ယၤခီ ယၤခီ ယၤခီနီၤ တဝီသးပှၢ်တၢ်ဘၣ်န့ၣ်အနၢ်လီၤယ့ၢ်တဝဲ မ့ၢ်ကွၢ်လၢမုၢ်မဲာ်လါမဲာ်ဒုးဘၣ်ဒီး တၢ်ဆၢကတီၢ်တအိၣ်လၢၤဘၣ်နၤဒိၣ်ဖု အဝဲမၤညီခဲမုၢ်ဆ့ၣ်န့ၣ်ဧါ ဂီၤဂီၤန့ၣ်တဲဝဲ ကမၤဝဲဒ်ဂီၤဂီၤဒ်ဒိၣ်ဖုတဲဝဲ တဲလိာ်သးဘၣ်နၢ်ဘၣ်နၢ်နီၤ တချုးလၢတံတၢ်ဖီက့ၤဒံးဘၣ်န့ၣ် မၢလီၤထွဲတဝီသးပှၢ်ထံၣ်ဒံးတဲဝဲ ကဲဒိၣ်ဖုဧၢ လံၣ်အီၣ်သးတဂ့ၤအီၤ ခဲမုၢ်ဆ့ၣ်ဒုး လီၤတံၢ်လီၤမ့ၢ်ယၤဒီး အပှၤလီၤတံၢ်ဝဲသ့ၣ်ဒိၣ်ဖု တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် တီၢ်ပြၢလၢတဂၤကစၢ်လီၢ်ကျဲန့ၣ်လီၤဒီး ပှၤတံတၢ်ဖီန့ၣ်နီၤ ကွၢ်ဃီၤဝဲမနၤ ဖိပကတဲဘၣ်နီၤ ဖိအလံၤသ့ၣ်တဖၣ်န့ၣ် ဟဲက့ၤမူလီၤကျီၢ်ဖဲကရၢၢ်န့ၣ် ဒီဒူၣ်ဒီထၢနၤဧၢ ဘၣ်လၢဟါလီၤခီကွၢ်ကျီၢ်ဟဲက့ၤဒီးယ့ၢ်လီၤ တဘျီန့ၣ် တဲထီၣ်ဝဲမါလီၤယ့ၢ်ကဲပှၤမုၢ်ပှၢ်ဧၢ ခဲမုၢ်ဆ့ၣ်ဒုး တၢ်လိၣ်တၢ်လဲၤအိၣ် ပကတဲမးနီၤတခါမး ကမံတ့ၢ်လၢတနၤမးနီၤ အ့ဟ့ တၢ်လဲၤတၢ်က့ၤတအိၣ်နီတဘျီဒီး နကလဲၤဖဲလဲၣ်နၤ ပှၤဖုပှၢ်နၤ ကလဲၤထီၣ်လၢကစၢၢ်ခိၣ်တဝီဖျၢၣ်န့ၣ် ကလဲၤအိၣ်တကိးကွၢ်နီၤဒိၣ်ဖုတဂၤခံဂၤ ကလဲၤထီၣ်ကွၢ်ကွၢ်တၢ်လီၢ်တၢ်ကျဲအဝဲန့ၣ်နီၤ ဘၣ်သ့ၣ်သ့ၣ်ကစၢၢ်ခိၣ်တဝီဖျၢၣ်န့ၣ် ဒ်သိးတဝီသးပှၢ်သးလၢကီးန့ၣ် တဲပှၤတၢ်လီၢ်မုာ်မး ပှၤဖုပှၢ် အၢယၤအၢယၤဟးဃုယၤနီၤ နၤအီၣ်ဒုးနၤအီၣ်နၤလီၤတက့ၢ်လီၤနၤ ပှၤဖုပှၢ်တဝဲ ပှၤတံတၢ်ဖီန့ၣ်နီၤ တဲလိာ်သးဒီးမါ ဘၣ်နၢ်ဘၣ်နၢ်ဘၣ်နၢ်ဂ့ၤမးနၤဧၢ တဘျီန့ၣ်ဒီးလဲၤပူၤဝဲဒၣ်နၤ မုၢ်ဝါထီၣ်ဂီၤဂီၤဒီးတဝီသးပှၢ်န့ၣ်နီၤ ကိးထီၣ်လိာ်သးဒီးပှၤဒူဖိတဝီတဂၤခံဂၤနၤဧၢတဝဲ ဝံၤထီၣ်ဒီးတဃဲးဒီးကွၢ်တီၢ်ပျိၢ်တခိၣ်အံၤခိၣ်ဒီးယ့ၣ်တဝဲ, လဲၤထီၣ်ဝဲလၢပကတဲဘၣ်နီၤ ဘၣ်ဃးတံၤတကံနီၤ ဖးသးဂ့ၤအမံၤပှၢ်တဝီန့ၣ်တဝဲ, ထိၣ်လီၤခိၣ်လိၤလိၤလီၤန့ၣ် ထီၣ်လီၤတဝဲ တဘျီန့ၣ်ဖျီ ဖျီ ဖျီ ဖျီနီၤ, လဲၤအိၣ်ဘှံး လဲၤအိၣ်ဘှံးနီၤ တုၤလၢမုၢ်လီၤယၢၤဘီ ဘီဘီလီၤနီၤ, ကွၢ်ကၠိလီၤန့ၣ်နၤ ပှၢ်ဒီးမုၢ်လီၤယၢၤဘီပယၤဒီးကလံၤဖိလီၤပယၤန့ၣ်နၤ, ဒီးမုၢ်ပကတဲမးနီၤ တၢ်ကပီၤဆဲးကပြုၢ်လီၤနၤ လီၤနုာ်ပယၤဒ်န့ၣ် နကွၢ်နၤကစၢၢ်ခိၣ်တဝီလၢနၤ စူၣ်ခ့ဂ့ၤတမံၤယ့ၣ်တဝဲ, မ့ၢ်ဘၣ်တဲလၢတၢ်တဲဒုး စူၣ်ခ့ဒုး စ့တံၤဒီးယ့ၣ်လီၤတဝဲ တဘျီန့ၣ်နၤ တဝီသးပှၢ်တဝဲ ကဲ ကဲ အိၣ်ဘှံး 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 ဒိဖုသ့ၣ်ကဲမၤတဘၣ်ဝဲအံၤ အိၣ်ဘှံးအိၣ်သါတဲတီဖိဒုးကထိလီၤခိၣ်ဒီး ဘၣ်ဃးလၢပကတဲမးနီၤ အဝဲဒၣ်တံၤပကတဲမးနၤ တံၤတံၤတကံန့ၣ်နီၤ သ့ၣ်ညါသ့ၣ်ခီသးဒံးယါလီၤ သနာ်က့န့ၣ်နၤ ကလဲၤမံအိၣ်တကိးအိၣ်ဘှံးအိၣ်သါဖဲဟံၣ်န့ၣ် တဘျီန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ဖိနၤ ပှၤတံၤတၢ်ဖိန့ၣ် သုးဘိသးလၢတဝီသးပှၢ်န့ၣ် ဃဲဃဲနၤ, တမ့ၢ်ဘၣ်နၤ အဝဲဒၣ် တဝီသးပှၢ် ဘၣ်ဃးလၢတံၤတကံ တံၤတကံန့ၣ်ဒီး နၢ်ဟူဝဲဒၣ်ပှၤဃုအီၣ်ဃုအီတၢ်မီၤဆိတဂၤဒီးက့ၤဘၣ်န့ၣ်, မ့ၢ်ဘၣ်ကွၢ်ဒီးမီၤဆိဃုအီၣ်ဃုအီတၢ်တဂၤဒီးက့ၤ, ခံမံၤတမံၤဒုး သ့ၣ်ညါသ့ၣ်ခီသးလီၤသးဒီးယၤလီၤတံၢ်လီၤဆဲးလဲၣ်နၤ, အ့ဟ့ကမ့ၢ်ဧါနၤတဝီသးပှၢ်, အလီၤတံၢ်လီၤ သ့ၣ်ညါသ့ၣ်ခီသးဒီးယၤမူးမူးနီၢ်နီၢ်လီၤပှၤန့ၣ် တဘျီန့ၣ်နီၤ နၤတဲယၤတဲ ထူအီၣ်ဒီးမီၤထူမီၤခွါလီၤနီၤ တဘျီန့ၣ်နၤ တဲလိာ်သးဘၣ်နၢ်ဘၣ်နၢ်န့ၣ် လီၤက့ၤဝဲကစၢၢ်လီၤတဝဲ, လီၤက့ၤဝဲတလူၢ်လဲၤက့ၤဒၣ်တကွၢ်လီၤန့ၣ် ခီလီၤဖဲတဝီကတီၢ်ထံးလီၤနီၤ, ပှၤဒူဖိတဝီဖိသ့ၣ်တဖၣ်နၤဧၢ, ဆၢထၢၣ်ကွၢ်မၤတၢ်တဂၤတဂၤနီၤ ကစၢၢ်ခိၣ်တဝီန့ၣ်သ့ၣ်ညါတၢ်လီၤနၤဧၢ, ဘၣ်နီၢ်နီၢ်ဝံၤညီထံလၢဝါမီပူၤနီၤ ဟးက့ၤထီၣ်ဒီဂ့ၤဒီဂ့ၤဒီးအိၣ်တနီၤတဝဲ တဘျီန့ၣ်တဝီသးပှၢ်န့ၣ်နၤ ပှၤမၤသးတတုၤဝဲဒၣ်လၢတံၤတကံအိၣ်ဘၣ်နီၤ မၤသးနံၣ်ဒုးယံာ်နီၢ်ဒီးယံာ်တဝဲ, ကွၢ်နီၣ်ကွၢ်ဃါဝဲတံၤတကံဟံၣ်တဘၣ်လီၤဘၣ်, မ့ၢ်သူၣ်ပျီဟံၣ်ဧါ, မ့ၢ်ဟံၣ်နီၤ မ့ၢ်သူၣ်အီၣ်သူၣ်အီတၢ်နီၤ နီၢ်ခဲဘၢ မ့ၢ်တၢ်ဖိတၢ်လံၤထီၣ်ထီလၢအဒုးတဲတဘၣ်ဘၣ် လဲၤသံကွၢ်သံဒိးဝဲပှၤဒူတဝီဖဲန့ၣ်လီၤန့ၣ် ပှၤဒူတဝီလၢပရၢပစၢၢ်နီၤ တံၤတကံဟံၣ်န့ၣ်အိၣ်ဖဲန့ၣ်ဖဲန့ၣ်ဖဲန့ၣ်တဝဲ, လဲၤကၢစီ လဲၤကၢစီဘျီနီၤ ပှၤတုၤဒီးယံာ်လီၤ တံၤတကံဒုးဘၣ်လၢတဲတကိးဒၣ်ဖိမၤနၤဧၢ ဒီးဒိၣ်ဖိတဂၤခံဂၤ, ဒီးပကတဲမးနီၤ ဒီးပကတဲမးနၤဖိမုၣ်နီၢ်ကစၢၢ်န့ၣ်တဝဲ ဒီးဖျီၣ်အံၤ တံၤတကံဟံၣ်ဧါဒီးဒိၣ်ဖု, တံၤတကံဟံၣ်လီၤမုၢ်ဒိၣ်ဖု, ဒီးတဝီသးပှၢ်လၢခီဧါ တဝီပၢၤဧါအံၤ, အီၣ်မ့ၢ်လီၤ တဝီပၢၤ တဝီပၢၤ, အၢယၤအၢယၤ, ပှၤတဘျီန့ၣ်နီၤ တူၢ်လိာ်ခီဆၢဝဲတဝီပၢၤတဝီသူၣ်ကံၢ်သးပှၢ်ဒီးပှၤဒူတဝီလၢခံဂၤလီၤန့ၣ်နီၤ, ဆ့ၣ်နီၤတဲတကိးဒၣ်ဃဲ ဃဲဃဲနၤ ပှၤတမ့ၢ်ဘၣ်တဝီသးပှၢ်န့ၣ် ကးထီၣ်ဝဲဒိၣ်ဖုကတဲညီနၤလိၤလိၤလီၤနီၤ, အဝဲဒီးအီၣ်မ့ၤအီထံတဝံၤဒီးဘၣ် တနၤညါတကဘၣ်အိၣ်ဘှံးအိၣ်သါဖဲလီၤ, ခံမံၤတမံၤဒီးဂဲၤအီၣ်ဂဲၤအီညီဖဲနဟံၣ်နဃီနီၢ်တနၤဖိဘၣ်ကသ့ဧါဒီး, အပှၤသ့ဝဲလၢ, ကဲဖိမုၣ်နီၤဖိမး က့ၤဖီတဝီသးပှၢ်မ့ၤဒံးတဝဲ ပှၤဘၣ်တဲလၢအဖုၣ်န့ၣ်ဒီး ဖးသးက့ၤဒီးမါန့ၣ်ဝီလီၤဖဲဖၣ်ကပူၤန့ၣ် ဒိၣ်ထီၣ်မ့ၤဒိၣ်ထီၣ်ထံနီၤယံာ်လီၤတဝဲ, တဘျီန့ၣ် ဘၣ်တဲလၢဖုၣ်န့ၣ်နီၤ အီၣ်မ့ၤအီထံမတၤဝံၤဒီး ပှၤမၤသးတၢ်မုၢ်ဟါလီၤမိၢ်မိၢ်နီၢ်နီၢ်လီၤယံာ်လီၤတဝဲ တဘျီန့ၣ်နီၤ တဝီသးပှၢ်န့ၣ်နၤ အိးထီၣ်ဒီးမီၤထူဘျၢနၤ ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, တမ့ၢ်ဘၣ်နၤဒိၣ်ဖု မ့ၢ်နၢ်ဟူသီၣ်ဝံသဲကလၤတဂၤအံၤ မ့ၢ်အနီၢ်ကီၢ်ဧါဒီး မ့ၢ်နၢ်ဟူလၢပှၤဒူတဝီတဲကြီဧါဒီး တဲလီၤတံၢ်တဘၣ်ဝဲမးနီၤ, ယံာ်ဒီးဟဲထီၣ်အိၣ်တကိးနၤတုၤဒုး မ့ၢ်သံကွၢ်သံဒိးနၤဒုးဘၣ်ဒီးကသ့ၣ်ညါဘၣ်လီၤသုဒိၣ်ဖု အပှၤသ့ၣ်ညါဝဲသုဒိၣ်ဖုဘၣ်ကိၢ်ဘၣ်ဂီၤဝဲလဲၣ်, ကဲနၢ်ဟူဒံးဒိၣ်ဖု တဲတမံၤဘၣ်တမံၤနီၤ မ့ၢ်ဒီးမ့ၢ် မ့ၢ်တမ့ၢ်တဘၣ်နီတမံၤဘၣ်နီၤ တၢ်ကိၢ်တၢ်ဂီၤဒုးအဂုၤအဂၤတအိၣ်ဘၣ် နၢ်ဟူသုန့ၢ်ဝဲဒၣ်ထိးမံၤလီၤတူၢ်လီၤဆီတဘ့ၣ်ဧါနီၤ ဒိၣ်ဖုဒၣ်အံၤ, ပှၤတဘျီန့ၣ်နီၤ တံၤတကံန့ၣ်ကွၢ်ဃီၤဝဲဒိၣ်ဖုနၤ ဖဲကစၢ်ဒူကစၢ်တဝီနီၤဒီးအဖိခွါ, ပကတဲမးနၤ, အဖိမုၣ်အဝၤနီၤ ဖးသးဂ့ၤနၤဧၢ ကနၣ်ထံၣ်တဖျၢၣ်ဒီးက့ၤ န့ၢ်ဒုးန့ၢ်တဘ့ၣ်ဒိၣ်ဖု ဆိကမိၣ်ဒုးထိးမံၤယိယိ ထိးမံၤမဲယိယိလီၤသုနီၤ ကဲထီၣ်သးအဂ့ၢ်အကျိၤနီၤ တဲပျးဝဲနီၤ တၢ်ဘုးတၢ်ဒ်ဒီး ဒ်သိးကျီဒီးမၤန့ၢ်ဘျီဒီး ကဲဝဲဒၣ်ထိးမံၤအမဲယိယိလီၤမးနီၤ တဲထီၣ်ဝဲဒ်န့ၣ်လီၤတဝဲ, မၤသးလၢတၢ်ပ့ၤတၢ်ဂ့ၤအီၤဒုး တအိၣ်ဃံလီၤမဲာ်ဘၣ် တံၤတကံန့ၣ်ဝဲ တဘျီန့ၣ်ဒၣ်ပှၤ မၤသးတံၤတၢ်ဖီန့ၣ်နီၤ ခွဲးတံၢ်ဝဲတဝီသးပှၢ်မ့ၢ်ခံဖျၢၣ်သၢဖျၢၣ်ဒီးယ့ၣ်တဝဲ, ကဲအဝဲမၤတဘၣ်ဘၣ်, ဒိၣ်ဖုတကံနီၤ တဝီပၢၤမ့ၢ်ဂ့ၤ တဝီလးမ့ၢ်ဂ့ၤနီၤ မ့ၢ်ဒၣ်ပှၤကညီကဒဲကဒဲလီၤ. အဝဲတၢ်မ့ၢ်တဘ့ၣ်ကွၢ်ကွၢ်နီတဘျီဝဲဒိၣ်ဖုဘၣ် ကသံယၤနၤ မ့ၢ်နဟ့ၣ်ဘၣ်တၢ်ခွဲးတၢ်ယာ်တတဲတီဘၣ်ကသံယၤဒီး ကွၢ်ပယၤဒ်လီၤနီၤ ဆိကမိၣ်ဆိကမးဒုးတၢ်တဃၣ်ဃၢၤတအိၣ်နီတမံၤဘၣ်ဒိၣ်ဖုတဝဲ တဘျီန့ၣ်နီၤ တဲထီၣ်ဝဲဖိမုၣ်န့ၣ် ကဲဖိမုၣ် ကဟံးန့ၢ်ပၢ်ညါသိးထၢၣ်ဖျၢၣ်ဒံးတဝဲ တဘျီန့ၣ်နီၤ ဖိမုၣ်နီၤ နီၢ်ကစၢၢ်န့ၣ် ကဟံးန့ၢ်ပၢ်ညါသိးထၢၣ်ဖျၢၣ်လီၤန့ၣ်တဝဲ. ပှၢ်စုမၤသးကိၢ်လိာ် ကိၢ်လိာ် ကိၢ်လိာ်တဝဲ, သးပာ်ထၢဖျၢၣ်ကိၢ်လိာ်တၢ်လီၤ, ကွၢ်ဝဲန့ၣ် လီၤတူၢ်လီၤဆီလိာ်နီတမံၤဘၣ်တဝဲ, ပာ်လီၤန့ၣ်ဖဲအပၢ်မဲာ်ညါန့ၣ် ဃဲ ဃဲဃဲနၤ, တဘျီဒ်နီၤ ဖါသးဂ့ၤန့ၣ် ကွၢ်ဃီၤဝဲနၤ, ပှၤဒူဖိတဝီဖိပှၤတမှံၤတပျီၤသ့ၣ်တဖၣ်တဂၤဘၣ်တဂၤန့ၣ် အိၣ်ဒၣ်ယိယိဒီးယလီၤတဝဲ တဘျီန့ၣ်နီၤ ဘၣ်ဃးလၢတံၤတကံၢ်နနၤ ဘုးလီၤဝဲဒၣ်လၢပကတဲမၤနၤထၢပူၤန့ၣ်နီၤ တ့ထီၣ်ဝဲဒ်သိးညါသိးမီတဝဲနီၤ လၢဝၣ်မီန့ၣ်, ပှၤကညီလၢညါထံတၢ်နီၤ, ဘၣ်ဃးလၢစုတၢ်စုသ့ခီၣ်ဘၣ်နၤဧၢ ထံခိၣ်မီထံတၢ်သ့ၣ်ကနၤလီၤတဝဲ, အညါသိးဒၢလၢန့ၣ်ကစၢ်ထံဝဲလီၤနီၤ အိၣ်မးဃံးဃီဒီဒီယ့ၢ်လီၤတဝဲ, ထုးထီၣ်ဝဲလၢပကတဲမၤနီၤထၢပူၤန့ၣ်ဃဲ ဃဲဃဲ, တဘျီန့ၣ်နီၤ အိးထီၣ်ဝဲခိၣ်နၤဧၢ ထုးထီၣ်ဝဲလၢ ပကတဲမၤနီၤ ညါသိးအိၣ်ဒၣ်အမီပူၤသ့ၣ်တဖၣ်နၤဧၢ, တခါဘၣ်တခါ, တခါဘၣ်တခါလီၤန့ၣ်နီၤ အိၣ်ဒီးတၢ်မဲတဘ့ၣ်နၤ ပှၤဖးထီပူၤညါနၤဧၢ, ပှၤဖါတံၢ်တၢ်ဖီန့ၣ် ကွၢ်လီၤဝဲထီၣ်မံၤမဲတဘ့ၣ်နၤဧၢ, ပှၤမဲာ်ကျိထီၣ်မးယ့ၢ်လီၤတဝဲ တဘျီန့ၣ်နၤ ပှၤဘၣ်ဃးလၢတံၤတကံၢ်တဝဲကဲ အဝဲမၤတဘၣ်ဘၣ်နီၤ, တဂၤဒီးတဂၤဒုးပာ်လံာ်ပာ်ကဲလိာ်သးက့ၤမးနီၤ ကဲအံၤ အဲၣ်ဒိးကွၢ်ကွၢ်သ့လီၤတဝဲ, တဘျီတံၤတကံၢ်န့ၣ် ပာ်လီၤဖဲတၢ်မဲာ်ညါန့ၣ်နီၤ ဖီၣ်ကွၢ်ဝဲတဂၤဘၣ်တဂၤ, တဂၤဘၣ်တဂၤနၤ, တုၤလၢတံၤတၢ်ဖီကလဲာ်လီၤန့ၣ် တံၤတၢ်ဖီကွၢ်ဝဲဃဲ ဃဲဃဲနၤ နတၢ်မဲတဘ့ၣ်ဒိၣ်ဖု အဝဲဒီးမ့ၢ်တဲညီနၤလိၤလိၤဒီးနၤ ဆါကွၢ်န့ၢ်ယၤဒ်ယၤဒီး, ပှၤတၢ်မဲဘ့ၣ်ဒိၣ်လီၤကီဒုလီၤကီနၤ, ထီၣ်မံၤမဲယါန့ၣ် ဃုကြီတဘၣ်ကျီဘၣ်နၤဧၢ, ကဲမ့ၢ်ယဲၢ်နၤကိးပှ့ၤထဲလဲၣ်အံၤ, မ့ၢ်ဘၣ်ပှ့ၤဒီးပှၤကပှ့ၤလီၤအံၤ, ကျိဖိစ့ဖိဒီးသးဟဲဝံပာ်ဒီးအိၣ်ဒီးယဲၢ်လံဝဲ အပှၤတၢ်ဒုး ကလိညါဒီးဒိၣ်ဖု, တထံၣ်လိာ်သးတနံၤညါဒီးတပီၢ်တပီၢ်ကွၢ်တၢ်တကၠိဝဲယါနၤဧၢ, တဘျီန့ၣ်ဘၣ်တဲလၢအဖုန့ၣ်နီၤ ဘၣ်ဃးလၢတံၤတကံၢ်န့ၣ်နီၤ လူၤထၢဖှိၣ်ဝးဖှိၣ်က့ၤဝဲနီၤ ဘၣ်ဃးလၢပှၤဃုထီၣ်မံၤနီၤ, ဒ်သိးလဲၤမၤန့ၢ်ဝဲတပူၤဃီသ့ၣ်တဖၣ်န့ၣ် တၢ်ကအိၣ်ညီဃိးဂၤခွံဂၤဒီးယ့ၢ်တဝဲ ထံဖိလိာ်သးဖဲတံၤတကံၢ်ဒီး ဟံၣ်ပူၤန့ၣ်ပှဲၤပှဲၤတၢ်, တံၤတကံၢ်န့ၣ်ဝဲကဲ အဝဲမၤတဘၣ်အီၤနီၤ ဒ်သိးပတၢ်ဆၢမုၢ်လၢ်ဒုး ဘၣ်ဒီးလၢပှဲၤလံဒီးတဲတဘၣ်လီၤယ့ၢ်ဘၣ်, ကဲ ပတကိးလၢမၤန့ၢ်ဝဲထီၣ်မံၤမဲသ့ၣ်တဖၣ်အံၤကိးနံၤနီၢ်ဂၤဒဲးန့ၣ်ဘၣ်နီၤ ကဲ ကနၣ်ကွၢ်ကွၢ်တဘျီဖိ, အဝဲအံၤ ကကိးညီပှ့ၤထဲအံၤထဲဒ်နၤဧၢ ဒိၣ်ဖု နမၤက့ၤအါဒီးတဝဲ ပှၤဖးဘၣ်ဃးလၢတံၤတၢ်ဖီန့ၣ်နီၤ ကနၣ်ဝဲယၢ်ခီယၢ်ခီနၤ, ထီၣ်မံၤမဲတဘ့ၣ်အံၤ သးမ့ၢ်ပှ့ၤပှ့ၤထဲန့ၣ် သးမ့ၢ်ဆါအီၤဒုး အမံၤလၢသးဂီၢ်ဒုးပၢပၢလီၤ, ဆိကမိၣ်ပှၤကစၢၢ်ခိၣ်တဝီဒုးတကျၢၤဘၣ်ဒ်န့ၣ်တဝဲ မၤတဘၣ်ဘၣ်နီၤ တၢ်တနံၤန့ၣ် ဘၣ်ဃးလၢပကတဲမၤနီၤ တံၤတၢ်ဖီန့ၣ် အူဂ့ၤတဲန့ၣ်ဂ့ၤနီၤယ့ၢ်လီၤနီၤ စ့တပၣ်နီတဘၣ်ဘၣ်တဝဲ, တဲဝဲဒၣ်လၢကဟ့ၣ်စ့ကမုၢ်ဆ့ၣ်မးနီၤ, သနာ်က့ထီၣ်မံၤမဲတဘ့ၣ်အံၤန့ၣ် နသုပာ်ဃာ်ဆိသုအိၣ်န့ၣ် ကပှ့ၤသုပှ့ၤထဲန့ၣ်ထဲန့ၣ်, အၢၣ်လီၤအီလီၤလိာ်သးနီၤ တဂၤဘၣ်တဂၤ တဂၤဘၣ်တဂၤလီၤန့ၣ်, ခဲမုၢ်ဆ့ၣ်န့ၣ်နီၤ ပာ်လီၤသးကဆါဝဲထီၣ်မံၤမဲလီၤန့ၣ်, တံၤတကံၢ်န့ၣ် ကဟ့ၣ်အီၤ တံၤတကံၢ်ဝဲလၢနီၤ တံၤတၢ်ဖီန့ၣ် ကဟ့ၣ်အီၤစ့ခဲမုၢ်ဆ့ၣ်တဝဲ ပှၤကစၢၢ်ခိၣ်ဒီးနးဝဲဒၣ်ညီလီၤယ့ၢ်လီၤနီၤ, ဘၣ်တဲန့ၣ်နၤ မၤယိအီၣ်တီဒီးပှၤတဲတထံၣ်နးထံၣ်လီၤယ့ၢ်လီၤတဝဲ, တဘျီန့ၣ်နီၤ တၢ်တနၤန့ၣ် တံၤတၢ်ဖီဒီးပှၤဒူဖိတဝီဖိဒီးတဝီသးပှၢ်န့ၣ် မံအိၣ်သကိးဝဲတံၤတကံၢ်လီၤတဝဲ, ပှၤဘၣ်ဃးလၢပကတဲမၤနီၤ တံၤတၢ်ဖီန့ၣ်နီၤ ပှၤကွၢ်ဃီၤဝဲတံၤတကံၢ်နၤဧၢ, တမ့ၢ်ဘၣ်နၤဒိၣ်ဖုတကံၢ် အဝဲမၤတဘၣ်ဘၣ်, ဒီးမံတန့ၢ်တဘၣ်ကစၢ်လီၢ်ကစၢ်ကစၢ်ဃီဒီးတဲတဘၣ်လီၤက့ဘၣ်, ဖဲသုတဝီအံၤမ့ၢ်ပှၤဆါသ့းမ့ၢ်မ့ၢ်ပှၤဒိသ့းအိၣ်ယၤဒီး သ့ၣ်ဖိမ့ၤဖိဒုး တၢ်ဆၢကတီၢ်ဘၣ်လံဒံးဒုး မ့ၢ်ကလိညါနၤ မ့ၢ်ပှၤကစၢ်မံလၢအဒီးတဲတဘၣ်လီၤက့ဘၣ်, အပှၤအံၤဟ့ၣ်နၤက့လဲၤဟံးန့ၢ်တဘၣ်နီတမံၤဘၣ် ကမၤတကိးလီၤ, အီတကိးတဝီသူၣ်က့သးပှၢ်ဒီးပှၤဒူဖိတဝီကဲဝံၤလီၤ တဘၣ်နီတမံၤဘၣ်, တံၤတကံၢ်န့ၣ်နီၤ ဘၣ်တဲလၢအဖုန့ၣ်နၤ မၤသးပကတဲမၤနီၤ ဖဲတဝီဖျၢၣ်ပူၤဒုး အါတက့ၢ်လၢဘၣ်ပာ်ကဲထီၣ်သးလီၤမးနီၤ တၢ်ဆၢကတီၢ်ဒုးမၤသးတအိၣ်လၢၤဘၣ်တဝဲ, တံၤတကံၢ်န့ၣ်ဝဲကဲ မ့မ့ၢ်ဒ်ဒီး မၤခဲမုၢ်ဆ့ၣ်လီၤမးနီၤ တၢ်ဆၢကတီၢ်ဒုးတအိၣ်လၢၤဘၣ်တဝဲ တဘျီန့ၣ်နီၤ တဂၤလၢကစၢ်လီၢ်မံလီၢ်ဒါနီၤ ဘၣ်ဃးလၢပကတဲမၤနီၤ ဖါသးဂ့ၤဒီးမါန့ၣ် မံက့ၤဝဲန့ၣ်လီၤနီၤ တၢ်တနၤတဝဲ, ပှၤဘၣ်ဃးလၢတံၤတကံၢ်န့ၣ်နီၤ တနီၣ်သူၣ်နီၣ်သးဘၣ် မ့ၢ်ဘၣ်တဲလၢဖုန့ၣ် ဘၣ်ဃးလၢပကတဲမၤနီၤ တံၤတၢ်ဖီန့ၣ် သ့ဝဲတၢ်သ့တၢ်ဘၣ် ဘၣ်ဃးလၢမၤမံမၤညီတဝဲ ပှၤတဘျီန့ၣ်နီၤ ကနၣ်ဖဲဖီဖီမုၢ်တကွၢ်နါန့ၣ်နီၤ ပှၤတနီၣ်သူၣ်နီၣ်သးဘၣ်န့ၣ်တဝဲ, မၤထီၣ်တၢ်သ့တၢ်ဘၣ်လံတဝဲ, မၤထီၣ်တၢ်သ့တၢ်ဘၣ်လီၤန့ၣ် နတဝီပူၤနၢ်ဘှ့ၣ်ယုာ်နီၤ ပှၤတနီၣ်သူၣ်နီၣ်သးနီတဂၤဘၣ်တဝဲ, ပှၤတဘျီန့ၣ်နီၤ ကနၣ်ဖဲပှၤမံလၢာ်ပှၤနီၣ်သူၣ်နီၣ်သးဘၣ်န့ၣ်တဝဲ, တံၤတကံၢ်န့ၣ်နီၤ ပှၤဂဲၤထၢၣ်ဝဲ တံၤတကံၢ်ဝဲလဲၣ်နီၤ တံၤတၢ်ဖီန့ၣ် ဂဲၤထၢၣ်ဝဲကယီကယီကယီလီၤန့ၣ်တဝဲ, ထိလီၤခိၣ်န့ၣ်နီၤ လဲၤဝဲဒၣ်လၢပကတဲမၤနၤ တံၤတကံၢ်အလီၢ်မံန့ၣ်တဝဲ, တ တဘျီဒ်နီၤ လဲၤဝဲဘူးထီၣ် ဘူးထီၣ်ဘူးထီၣ်လၢနၤ လူၤကွၢ်တၢ်လံနၤဧၢ, ပှၤလီၤဆီသးမံၤအသူတဒ်လီၤယဝဲတဝဲ, ကွၢ်ကဒံကွၢ်ကဒါ လူၤဃုကဒံ လူၤဃုကဒါနၤဧၢ, ပှၤကွၢ်ဝဲဒၣ်နၤဧၢ, တံၤတက့ၢ်ထၢၣ်န့ၣ်လၢ မံခိၣ်ဒီန့ၣ်နီၤ မံတခၢၣ်ဝဲတဝဲ ပှၤတဂၤဒုးမူနီၢ်မုၢ်နၤ, ဆိကမိၣ်သးထၢၣ်ဒီးဘျးညီဖဲတၢ်ကပၤနၤဧၢ, ပာ်လၢမံခိၣ်ဒီနီၤနၤဧၢ, အဝဲဒုးဟုၣ်ဒုးဟုၣ်တန့ၢ်ဘၣ်နၤဧၢ. တဘျီဒ်နီၤ ကွၢ်ဃီၤဝဲမူနီၢ်နီၢ်န့ၣ် အကွဲးတအိၣ်လၢၤဘၣ်, မ့ၢ်လဲၤဒုးတံၤ ပကတဲဘၣ်နီၢ်တက့ၢ်ဒုးကနီၣ်သးလီၤတံၢ်လံ. တၢ်မံလၢခိၣ်တခၢၣ်ဖီလာ်နီၤ ကၢတအံၤဃာ်ဝဲဒၣ်စုဒ်အထၢၣ်န့ၣ် အထၢၣ်ပျံၤန့ၣ်တဝဲ ပှၤတဘျီန့ၣ် ကွၢ်ခိၣ်ကွၢ်နၢ်နီၤ တံၤတၢ်ဖီန့ၣ် သူၣ်သးကယီကယီကယီလီၤန့ၣ်နီၤ, တဘျီန့ၣ် ဟဲက့ၤမံဝဲဖဲအလီၢ်လီၤတဝဲ. တုၤလၢမုၢ်ဆ့ၣ်ဝီလီၤန့ၣ်နီၤ ပှၤတံၤတက့ၢ်န့ၣ်နီၤ ကွၢ်ဃီၤဝဲတံၤတၢ်ဖီန့ၣ်, ကဲဒိၣ်ဖုဧၢ, အဝဲဒုးနၤအီၣ်နၤတသ့ဘၣ်မ့ၢ်နီၤ, ဘၣ်ဃးလၢတၢ်မဲတဘ့ၣ်န့ၣ် တဆါန့ၢ်နၤလၢၤဘၣ်ဒိၣ်ဖုတဝဲ. နၤအီၣ်ယၤတသ့လၢၤဘၣ် တဆါန့ၢ်ဘၣ်ဒ်လဲၣ်ဃီလဲၣ် ဒိၣ်ဖု. အဝဲဒီးပကဟ့ၣ်နၤကျိၣ်ဖိစ့ဖိလၢလၢပှဲၤပှဲၤဒီး အပှ့ၤထဲန့ၣ်ထဲန့ၣ်မ့ၢ်ဧါဒီး သဝီသးပှၢ် ယကတဲညီနၤလိၤလိၤလီၤမ့ၢ်နီၤ, ပှၤဝဲဒုးတယိတဘျၢဘၣ်, ပှၤဝဲယမ့ၢ်ကွၢ်လိၤလိၤန့ၣ် တၢ်ကဲထီၣ်သးမတၤကန့ၣ် သးထံၣ်သးသ့ၣ်ညါခဲလၢာ်လီၤ. ခံမံၤတမံၤလီၤန့ၣ် ပှၤဒ်တကလုာ်အံၤ အါတက့ၢ်လၢဟးလံၣ်အီၣ်လီအီၣ်တၢ်နီၤ ဟးဖျးအီၣ်တၢ်နၤဧၢ, အါတက့ၢ်လၢပကတဲမးနီၤ လံၣ်အီၣ်လီအီၣ်တၢ်အီၣ်ဘၣ်ဝဲလီၤ. မ့ၢ်တလံၣ်အီၣ်လီတၢ်ဘၣ်န့ၣ် တအီၣ်ဘၣ် ပှၤသ့ၣ်တဖၣ်အံၤ အိၣ်လၢကဘၣ်လံၣ်အီၣ်လီဒီးကဘၣ်အီၣ်သ့ၣ်တဖၣ်လီၤ. အဝဲန့ၣ်ကဲထီၣ်တၢ်ဒဲးဒိးတၢ်ဒဲးဘးသ့မ့ၢ်နီၤ. အဝဲအံၤ မၤတဘၣ်ဘၣ်မ့ၢ်နီၤ တူၢ်လိာ်ခီဆၢသုလၢမ့ၤဖိထံဖိဒီးသ့လီၤက့လီၤမး. က့ၤလီၤက့ၤလၢသုကစၢ်ဒူကစၢ်ကတဝီန့ၣ်မ့ၢ်နီၤ, တဝီသးပှၢ် သးမ့ၢ်တဲဒၣ်ဒ်န့ၣ်နနၢ်ပၢၢ်လီၤမ့ၢ်ဧါဒီး ပှၤတဝီသးပှၢ်န့ၣ်သ့ၣ်ညါဝဲနီၤ တံၤတက့ၢ်အနံၤလီၤက့နီၤ ကဲဝဲမီၤဆိတဂၤလီၤယ့လီၤတဝဲ. ခဲန့ၣ်တဝီသးပှၢ်န့ၣ် ကွၢ်ဃီၤဝဲတံၤတၢ်ဖီန့ၣ်နၤ ပှၤတမ့ၢ်ဘၣ်ဒိၣ်ဖု, မ့ၢ်နမၤကမၣ်ဝဲသးဒိၣ်ဖုမ့ၢ်မ့ၢ်ဧါဒီး သးမၤကမၣ်ဝဲလဲၣ်, နဒိၣ်ဖုတဂၤနၤ ဒီးသူၣ်က့ၣ်သးကါဘၣ်ယၤဒုးကဲထီၣ်ဝဲလဲၣ်. ကဲကဲ ပက့ၤအီၣ်တဝီသးပှၢ် တူၢ်လိာ်ခီဆၢပှၤတမၤဆိတဝဲ. ပှၤမၤသးပကတဲဘၣ်နီၤ တဝီသူၣ်က့ၣ်သးပှၢ်နာ်က့သ့ၣ်န့ၣ် ဃ့ဝံသးစူၤဝဲတံၤတက့ၢ်လဲၤလီၤယ့လီၤ တံၤတက့ၢ်တဝဲတဘၣ်နီတမံၤဘၣ်ဒိၣ်ဖု. အဝဲန့ၣ်က့ၤကးလၢကျဲန့ၣ်ကသ့ၣ်ညါလီၤမ့ၢ်နီၤ တဘျီန့ၣ်နၤ တဲထီၣ်သးဘၣ်နၢ်ဘၣ်နၢ်နၤဧၢ, တံၤတၢ်ဖီဒီးတဝီသးပှၢ်ဒီးပှၤဒူတဝီန့ၣ် ထိၣ်လီၤခိၣ်က့ၤတၢ်လၢအကစၢ်တဝီလီၤတဝဲ. တဘျီန့ၣ် တဝီသးပှၢ်န့ၣ် တတဲတၢ်နီတဖျၢၣ်ဘၣ်နၤဧၢ, မ့ၢ်ပကတဲမးနီၤ ကဲထီၣ်သးဒ်လဲၣ်ဒီး တၢ်ကမၣ်ဒ်လဲၣ် မၤကမၣ်တအိၣ်နီတမံၤဘၣ်တဝဲ. က့ၤလီၤလၢကျဲခါနၤ သံကွၢ်သံဒိးထီၣ်ဝဲနီၤ ဘၣ်ဃးလၢတံၤတၢ်ဖီန့ၣ်, တမ့ၢ်ဘၣ်နၤ ဒိၣ်ဖု, မ့ၢ်နမၤကမၣ်ဘၣ်နီၤ မီၤဆိတကံမ့ၢ်မ့ၢ်ဧါဒီး, ပှၤဝဲအတၢ်သ့တၢ်ဘၣ်အိၣ်ဒီးက့ၤ တဘျီန့ၣ်နီၤ ဘၣ်ဃးလၢတံၤတၢ်ဖီန့ၣ် ကွၢ်ဃီၤဝဲတဝီသးပှၢ်မဲာ်န့ၣ်တဝဲ, နံၤထီၣ်ဝဲကမူၣ်ကမူၣ်ကမူၣ်နီၤ. ပှၤဝဲအတၢ်သ့တၢ်ဘၣ်အိၣ်ဒုး သးသ့ၣ်ညါတၢ်တၢ်လီၤမ့ၢ်နီၤ သနာ်က့မနၤကကဲထီၣ်သးဒ်အံၤ. သနာ်က့န့ၣ် အဝဲအံၤန့ၣ်နီၤ နမ့ၢ်ပျၢ်တၢ်ကမၣ်ဒီးပျၢ် မ့ၢ်ပျၢ်ဒီးဘၣ်နီတမံၤဘၣ်ဒိၣ်ဖု. တဲအီၤ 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 ဖးတၢ်ဖီ တဘျီန့ၣ်နီၤ တံၤတၢ်ဖီန့ၣ် ကွၢ်ဃီၤဝဲတဝီသးပှၢ်မဲာ်န့ၣ် မၤသးမိၢ်လံၤလံၤ မိၢ်လံၤလံၤလီၤဝဲ. ပှၢ်မနၤကဒုး မၤထီၣ်ညီတၢ်သ့တၢ်ဘၣ်တစဲးဖိကဲ ဒိၣ်ဖု, မၤထီၣ်ဒ်သိးဖုတၢ်အူဖိတဖျၢၣ်ခံဖျၢၣ်နၤ. ပှၢ်ဝဲတဂၤသ့ၣ်ညါတၢ်ဒ်လဲၣ်ဃီလဲၣ် တဲတဘၣ်လီၤယဲၢ်ဘၣ်နၤဧၢ. မံတခၢဝဲထၢၣ်တၢ်မဲတဖျၢၣ်န့ၣ်နၤ လၢလီၢ်မံဖီလာ်န့ၣ်, ခိၣ်တခၢၣ်ပာ်ကဲသိးခိၣ်တခၢၣ်န့ၣ်မ့ၢ်နီၤ. ခံမံၤတမံၤန့ၣ် အထၢၣ်လီၢ်န့ၣ် ကၢတံၢ်ဝဲခိၣ်ဃံးမး ကၢတံၢ်ဝဲဒၣ်စုန့ၣ်, အပှၢ်ဆိကမိၣ်သးဒီးကဟုညီဒ်အဒိၣ်ဖုအတၢ်အံၤဒီး သ့သ့ဘၣ်ဘၣ်လီၤယဲၢ်လီၤဝဲတဂၤအံၤ. အါ, လိၣ်ရှါဝဲလဲၣ်, တလိၣ်မၤကွၢ်ဒ်န့ၣ်ဘၣ်. အဝဲန့ၣ်မ့ၢ်ဒၣ်ပှၤအိၣ်ဒီးပှၤတၢ်သ့တၢ်ဘၣ်လီၤ မီၤဆိပှၤသ့ၣ်တဖၣ်န့ၣ်, ဃုအီၣ်ဃးလၢသံပူၤပှၢ်ပူၤမ့ၢ်နီၤ. အဝဲအံၤပှၤမုာ်နီၢ်လီၤ နမၤယါဒုး ကစၢ်ဒုးဘၣ်ဒီး သ့ၣ်ညါချုးဝဲဒ်န့ၣ် ဘၣ်ဒီးတၢ်ကဲထီၣ်သးဒ်အံၤ. အဝဲဒီးထံၣ်ယါတၢ်တဘၣ်လီၤယဲၢ်ဘၣ်ဒိၣ်ဖုဒၣ်အံၤ မကၠီမကၠါဒီးတံၤတကံတဂၤထံၣ်ယါတဘၣ်ဘၣ်နၤဧၢ, နီၢ်က့ၤနီၢ်လဲၤပှၤတူၢ်လိာ်ခီဆၢပှၤတသ့လၢၤဘၣ်နၤဧၢ, နတၢ်ဒုးမဲာ်သၣ်အံၣ်လီၤလၢာ်ဒိၣ်ဖုတဝဲ. ဖါတၢ်ဖိန့ၣ်နီၤ ကွၢ်ဃီၤဝဲတဝီသးပှၢ်ယၢ်ခီ ယၢ်ခီနီၤ မဲာ်သၣ်အံၣ်လီၤ မဲာ်သၣ်လဲၢ်နီၤ တဲတဘၣ်လီၤယဲၢ်ဘၣ်ဒိၣ်ဖုကဲ အဝဲတမၤတဘၣ်ဘၣ်. အဝဲဒီးပတဲပျးပကတဲမးနီၤ ဒၣ်ဒ်လီၤမ့ၢ်နီၤ တမ့ၢ်လၢပဟုၣ် ပစံၣ်ကၠီနီၤ ကစၢ်ဘၣ်လူၤဃုယါတမ့ၢ်ဘၣ်တဝဲ. တဘျီန့ၣ်နီၤ က့ၤလီၤက့ၤဝဲနၤ ကၠီၤဖု ကၠီၤဖု ကၠီၤဖုနီၤ. တဘျီန့ၣ်ဒီး တုၤလၢမုၢ်လီၤယဲၢ်ဘီဘီ ခီလီၤဖဲတဝီပၢၢ်လီၤတဝဲ. တုၤဖဲတဝီပၢၢ်လီၤန့ၣ်နၤ ပှၤတဝီသးပှၢ်န့ၣ်နီၤ ကွၢ်ဃီၤဝဲတံၤတၢ်ဖီတဂၤအံၤ ပှၤဝဲဒုးဘၣ်ဒီးနးလီၤသ့လၢၤဘၣ်နီၤ. မၤသးပှၤဒူဖိတဝီယါန့ၣ် ရ့ကွၢ်ရ့ကွၢ်လီၤယဲၢ်လီၤတဝဲ. အိၣ်ဝဲမ့ၢ်ခံသီဧါ သၢသီဧါနီၤ ပှၤတၢ်မၤဘၣ်တဝီသးပှၢ်သးဒ်လဲၣ် ဒုးတဲတဘၣ်ဘၣ်တဝဲ. တဝီသးပှၢ်န့ၣ်နီၤ ပာ်လီၤသးလၢကလဲၤအိၣ်သကိးဝဲတံၤတၢ်ဖီတဝဲ. လဲၤအိၣ်သကိးဝဲတံၤတၢ်ဖီလီၤန့ၣ် တံၤတၢ်ဖီတအိၣ်ဘၣ်နၤဧၢတဝဲ. ဒီးဖိခွါဒိၣ်တဂၤမ့ၢ်နီၤ တအိၣ်ဘၣ်တဝဲ. တဘျီန့ၣ် တဝီသးပှၢ်န့ၣ် သံကွၢ်သံဒိးထီၣ်ဝဲတံၤတၢ်ဖီလီၤက့ၤမ့ၢ်နီၤ. အတမ့ၢ်ဘၣ်နၤ အဝဲပကတဲမးနၤ ဒိၣ်မုၢ်ပှၢ် သးဒိၣ်ဖုတံတၢ်ဖိလဲၤဖဲလဲၣ်, တံတၢ်ဖိတအိၣ်ဘၣ်, လဲၤလီၤလၢတဝီလၢခီနီၤ, ကဘၣ်က့ၤတၢ်ဘၣ် တသီတသီတမုၢ်ထူၣ်လီၤယ့ၤ ပတဝီလီၢ်လံၤဖီဃးလၢညါန့ၣ်, အ့ဟ့ တတဲကျၢၤသးနီတစဲးလဲၣ်ပှၤတဂၤအံၤ, ဒီးတဲဘၣ်တဲဒီးယသးတထံၣ်ယမုၢ် တဝီသးပှၢ်မ့ၢ်ကဒီးတဲလၢက့ၤဟးလၢတဝီလီၢ်လံၤတဝဲ ပကတဲဒီးလၢတံတၢ်ဖိတဘျီဖိနီၤနီၤ ဒီးဖိခွါဒူၣ်ဟံၣ်န့ၣ်နီၤ က့ၤလၢကျဲနၤ ကူၣ်ထီၣ်ဖးလီၤတၢ်နၤဧၢ, ကလီကီဝဲဒၣ်ပကတဲမးနီၤ တံတက့ၢ်တၢ်မဲမ့ၢ်လီၤ ကဘၣ်ကူၣ်ဒ်လဲၣ်န့ၣ်, ကဘၣ်က့ၤလီၤဟံးန့ၢ်ဝဲနီၤ တၢ်စုသ့ၣ်ခီၣ်ဘၣ်လီၤက့ၤတဝဲ တဘျီန့ၣ်နီၤ က့ၤလီၤတုၤဝဲလၢကစၢ်တဝီန့ၣ်နီၤ တၢ်မၤသးပကတဲမးနၤ သ့ၣ်ညါသ့ၣ်ခီပှၤညီအိၣ်ဒီးက့ၤတဝဲ, တဘျီန့ၣ်နီၤ ဟးကရၢကရိန့ၢ်ပှၤညီန့ၣ်တဝဲ ပှၤအဂၤ 10 ဘျဲၣ်နီၤက့ၤတဝဲ, ပှၤကညီလၢအိၣ်ဒီးတၢ်သ့တၢ်ဘၣ်တနီၤနီၤ ပှၤကညီလၢပကတဲမးနၤ ဘၣ်ဃးဒီးသ့ၣ်ညါဝဲတၢ်မဲတဘ့ၣ်န့ၣ် ဘၣ်ဖီၣ်တရံးဒ်လဲၣ်, ဒ်သိးပကတဲမးနီၤ တဝီဖျၢၣ်န့ၣ်နီၤ ဒ်သိးပမၤတၢ်ဘံၣ်ဘံၣ်ဘၢဘၢအဂီၢ်န့ၣ် ဘၣ်မၤဒ်လဲၣ်နီၤ လူၤကရၢကရိထီၣ်န့ၢ်ဝဲနီၤ ပှၤမၤသးပှၤကအီၣ်ဘၣ်ပိာ်ခံဒ်န့ၣ်လီၤဒီး ဘၣ်နီၤနီၤနီၤ နတဲထီၣ်တၢ်ဒီးဘၣ်နၢ်ကုညီညီနီၤယ့ၣ်လီၤတဝဲ, ပှၤတဘျီန့ၣ်နီၤ ဘၣ်တဲလၢဖုၣ်န့ၣ်တဝဲ, တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ်နၤ က့ၤထီၣ်ဝဲဒၣ်လၢပကတဲမးနၤ တဝီပၢၤန့ၣ်လီၤဒီး ပှၤကိးတံတကံတဂၤဒီး နီၤလီၤ တံတကံန့ၣ်နီၤ ပှၤမ့ၢ်ကးနကသ့ၣ်န့ၣ် တဲထီၣ်ဝဲနီၤ ကစၢ်အစၢၤသွဲၣ်ဒ်န့ၣ်လီၤမးနီၤ ဘၣ်ဃးလၢတၢ်မုာ်ဒီးခွါဒီပုၢ်ဒီဝဲၢ်လီၤ အဂုၤအဂၤတအိၣ်နီတမံၤဘၣ်တဝဲ, အဝဲသ့ၣ်တဖၣ်န့ၣ် ပှၤကွၢ်န့ၣ်လီၤဂာ်ဒ်ပကတဲမးနီၤ ပှၤဆါကျီၢ်ဆါပနၢ်နၤဧၢ ပှၤကူၣ်လဲၤမၤကၤဒီးက့ၤ, အနီၢ်ကီၢ်န့ၣ် ကကူၣ်ဝဲတၢ်မဲတဘ့ၣ်န့ၣ်မးနီၤ လၢတံတကံအိၣ် တံတကံအတဝီန့ၣ်တဝဲ ဟဲထီၣ်တုၤဖဲန့ၣ်ဘျီန့ၣ်နီၤ ပှၤတဘျီန့ၣ်ဘၣ်တဲလၢအဖုၣ်န့ၣ်နီၤ အိၣ်ဝဲမ့ၢ်တသီခံသီဒီးက့ၤတဝဲ, မၤသးလၢပကတဲမးနီၤ တံတၢ်ဖိန့ၣ်နီၤ အဝဲန့ၣ်တလီၤမၢ်ဘၣ်တဝဲဒၣ် လၢပှၤတမှံၤတပျီၤဒီး ဟဲကိးဝဲသ့ၣ်တဖၣ်န့ၣ် တၢ်လီၤမၢ်ကိးဂၤဒဲးလီၤတဝဲ, အဖိခွါနာ်က့သ့ၣ်တလီၤမၢ်လီၤယံၤဘၣ်မးနီၤ တဝီသးပှၢ်မ့ၢ်သံကွၢ်သံဒိးန့ၣ် တဲဝဲလၢဒိၣ်ဖုသ့ၣ်တဖၣ်နီၤ ဒီးတမုၣ်တခွါဟဲအိၣ်တကိးဒီးက့ၤလီၤလံမးနီၤ တဲဝဲန့ၣ်လီၤတဝဲ ပျၢ်လီၤဝဲပကတဲမးနီၤ ပှၤကညီဂၤ 10 န့ၣ်တဝဲ, ပှၤမၤသးပကတဲမးနီၤ တလီၤဆီဒီးတၢ်ဒီၣ်ကိးလီၤယံၤဘၣ်တဝဲ, ဘၣ်မနုၤဃိလဲၣ်နီၤ လီၤကီဝဲတၢ်မဲဘ့ၣ်န့ၣ် အပှ့ၤဂ့ၤတဝဲ, တဘျီန့ၣ်နီၤ ပှၤသ့ၣ်တဖၣ်အဂၤ 10 န့ၣ် ထီၣ်လီၤ ထီၣ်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  ပှၤဘၣ်ဃးလၢပကတဲမးနီၤ ဖးသးဂ့ၤန့ၣ် တၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ အနီၢ်ကီၢ်န့ၣ် ကစၢ်န့ၣ် ဆိကမိၣ်လၢလီၤမၢ်လံ တလီၤမၢ်အါဒံးဘၣ် အိၣ်ဒံးနီၤ လၢအလိၤန့ၣ်တက့တခီဖိတဝဲ မၤဘၣ်သးသးတၢ်ကကဲထီၣ် တၢ်ကကဲထီၣ်နီၤ တဘျီန့ၣ်နၤ ကွၢ်ကၠိတၢ်လူၢ်တပူၤအခိၣ်န့ၣ်တဝဲ, ပာ်ထီၣ်ဝဲဒ်သိးပှၤ ဘဲအလီၢ်မ့ၢ်ဂ့ၤနီၤ ဒ်သိးပကတဲမးဖးကျၢၤညါနၤဧၢ, မုၢ်တမုၢ်ဟါလီၤကယီကယီလံမးနီၤ တဲထီၣ်ဝဲအမါဒ်လဲၣ်နီၤ ကဲ ဒ်မုၢ်ဧၢ တၢ်တနၤညါတၢ်ကဲထီၣ်သးမ့မ့ၢ်အဒီးတဲတဘၣ်လီၤယိာ်နၤ, တဘျီန့ၣ်နီၤ လဲၤဆ့ၣ်နီၤလၢမံၤပှၢ်ဃဲန့ၣ်ဃဲ ဃဲဃဲ, ကဲမံၤပှၢ်ဧၢ, နထၢဖျၢၣ်န့ၣ် ဝံမ့ၢ်ဘုးအီၤ တၢ်ကဲထီၣ်သးမ့မ့ၢ်အဒီးတဲတဘၣ်လီၤယိာ်ဘၣ် မၤဘၣ်သးသးကလးမးတဲဝဲ ပှၤတဘျီန့ၣ်ဒီးမံၤပှၢ်န့ၣ်နၤဧၢ သံကွၢ်သံဒိးတၢ်ဖံးအါဒီးနီၤ, ခဲန့ၣ်ဖးသးဂ့ၤတဲပျးမံၤပှၢ်ဒ်လဲၣ်, သးဝဲသးသူၣ်ကံၢ်သးလဲဝံၤမ့ၢ်ကဲထီၣ်သးန့ၣ် အါတက့ၢ်လၢကဲထီၣ်လီၤ မံၤပှၢ်ဧၢတဲဝဲ တဘျီန့ၣ်ဘျီန့ၣ်နီၤ ဘၣ်တဲလၢဖုၣ်န့ၣ်တဲဝဲ အမံၤပှၢ်န့ၣ် လိၤတဲကျၢၤဘၣ်က့ၤဝဲနီၤ, ပှၤဒူဖိတဝီပူၤန့ၣ် ထုးထီၣ်က့ၤဃီအိၣ်ဒီးတၢ်ကတဲာ်ကတီၤမးနီၤ, ခံမံၤတမံၤန့ၣ် အိၣ်ဒီးတၢ်ပလီၢ်ပဒီ ဒုးလီၤတိၢ်တၢ်ပလီၢ်တဂ့ၤမးနီၤ တဘျီန့ၣ် တုၤလၢမုၢ်ဟါတုၤဘျီန့ၣ်နီၤ ပှၤဒူဖိတဝီဖိကစၢၢ်ခိၣ်တဝီလၢတၢ်မၤဘှ့ၣ်ယုာ်ဒီး ကွၢ်ကၠိဝဲတဝီခိၣ်ဃၢၤမ့ၢ်ဂ့ၤနီၤ, မ့ၢ်တၢ်လီၤတူၢ်လီၤဆီမ့ၢ်မ့ၢ်ယါ, ကွၢ်ကၠိလီၤဖဲတဝီပူၤမ့ၢ်ဂ့ၤ, မ့ၢ်တၢ်လီၤတူၢ်လီၤဆီမ့ၢ်မ့ၢ်ယါနၤ, တၢ်လီၤတူၢ်လီၤဆီဒ်သိးဂုၤဂၤအိၣ်နီတမံၤဘၣ်တဲဝဲ ပှၤမၤသးဒ်သိးပှၤဒူဖိတဝီဖိနီၤ မၤသးနၢ်ကုလဲၤတယၢတယၢဆၢကတီၢ်န့ၣ်တဲဝဲ, ပှၤဘၣ်ဃးလၢပကတဲမးနီၤ ဖးသးဂ့ၤန့ၣ် ကွၢ်ဒၣ်လၢပကတဲမးနီၤ တဝီခိၣ်ထီၣ်တက့ၢ်န့ၣ်တဲဝဲ, ပှၤပှၤသ့ၣ်တဖၣ်ဖျါမၤသူ သူသူနီၤ ဟဲပကၠီၤဒၣ်လီၤကဘၣ်ဟုၣ်အီၣ်ဘျါအီၣ်ဒၣ်န့ၣ်တဲဝဲ ဖးသးဂ့ၤန့ၣ်နၤ ကွၢ်ဃီၤဝဲမဲာ်ညါလိၤလိၤန့ၣ်ဧၢ, တၢ်မံၤပှၢ်ဃဲၤကါလံအိၣ်ယဲၢ် ဃဲၤဖဲးဃုာ်ကါလံတမ့ၢ်အံၣ်မးဒံးဘၣ်, ထုးထီၣ်ဝဲဃဲၤနၤဝံၤ, မၤသးလၢမံၤပှၢ်န့ၣ်ထံၣ်ချုးဝဲနၤ, တဘျီဖိမးနဃဲၤဒီးကွၢ်နၤဧၢ, တမံၤဘၣ် ထုးထီၣ်ဆိ ထုးထီၣ်ဆိတီဖျိန့ၣ်ဝဲ, ပှၤတဘျီဒီးမံၤပှၢ်န့ၣ် ထုးထီၣ်တီဖျိလီၤယံၤလီၤဒီး ပှၤကွၢ်ဝဲအမါပကတဲမးနီၤ ဖးသးဂ့ၤညါဘျးဘျးလီၤတဲဝဲ တဘျီန့ၣ်နၤဧၢ လၢပှၤဒူဖိတဝီဖိပကတဲမးနီၤ ဟံၣ်ပကတဲမးနၤ တချုးတုၤဝဲဒၣ် ဖးသးဂ့ၤမံၤပှၢ်နီၤ တံတကံဟံၣ်တဘၣ်န့ၣ်, ဟံၣ်တဖျၢၣ်န့ၣ် ကိးပသူနီၢ်ဒ်လဲၣ်နၤ, အ့ တကလီၤကလီၤပှၤသ့ၣ်တဖၣ်အံၤ မ့ၢ်ဘၣ်ဆၣ်တဘၣ်နၤဧၢ ပှၤဟုၣ်အီၣ်တၢ်ဘျါအီၣ်တၢ်ဒီးနၤ ပှၤတဘျီန့ၣ် ပှၤညိထီၣ်ဝဲပကတဲမးနီၤ ဖးသးဂ့ၤဟံၣ်န့ၣ် ကျီကျါကျီကျါနၤ, ကွၢ်တဘျီန့ၣ် တံၤကံနၤဖျဲၣ်ဖျဲၣ်ချံဒီးယဲလီၤ နလိၤလိၤဝဲဃီထံးခိၣ်န့ၣ် တီပျိန့ၣ် ပာ်အူထီၣ်ဘျံးသးဖဲဒုးတဝဲ, အသးဂ့ၤဖုလီၤဘျီန့ၣ် နကျီလီၤယဲလီၤတဝဲ ကွၢ်ပှၤဒူသဝီသ့ၣ်တဖၣ်ဒီး ဒုးတနၢ်ဟူထီၣ်ဝဲနီၤ တံၤကံဒီး ဖးသးဂ့ၤနၤ တငိၢ်လီၤလံလီၤန့ၣ် ညိလီၤမး ကၠီကၠီကၠၢ်ကၠၢ်နၤဧၢ, ထူထီၣ်ဒီးတီပျိလီၤန့ၣ် နဝဲမ့ၢ်စီၤသူၣ်အစီၤဝါနၤဧၢ ထဲယၤကွၢ်န့ၣ်ဒ်န့ၣ်လီၤတဝဲ, ကွၢ်မ့ၢ်လီၤဂာ်ပကတဲမးနီၤ တံၤကံဒီး ဖးသးဂ့ၤန့ၣ်တခးဝဲတဝဲ, မၤသးကနၣ်ဖဲလီၤတူၢ်လီၤဆီန့ၣ် တီပျိန့ၣ် ပာ်အူထီၣ်လီၤယဲလီၤတဝဲ ပှၢ်ဘျံးသးဖဲဒုး, တဒုတဒုနီၤ ပှၤသ့ၣ် အိၣ်တ့ၢ်သ့ၣ်တဖၣ်န့ၣ်နၤဧၢ, ဘၣ်ဒီးပျံၤတၢ်ဖုးတၢ်ဒီးတဲတဘၣ်တဲဝဲ, ကံၣ်မုၢ်ပြံပြါနၤဧၢ, လီၤမုၢ်လီၤမၢ်လၢပျီၢ်တဝဲ, တဘျီန့ၣ်နီၤ တံၤတကံန့ၣ် တဲထီၣ်ဝဲအဖိမါနီၤ ဖးသးဂ့ၤန့ၣ် ဒွဲၣ်ထီၣ်မ့ၣ်အူ ဒွဲၣ်ထီၣ်မ့ၣ်အူ, ဖိမုၣ်ဧၢ ကံၣ်နီၤ ဒွဲၣ်ထီၣ်မ့ၣ်အူဒ်တဝဲ ပှၢ်တဘျီန့ၣ်နီၤ တၢ်ပှၤကစၢၢ်အိၣ်နီၤ တံၤပာ်ကွဲဘိဒီးယဲနီၤ, ပာ်ဃာ်ဖဲ ပကတဲမးနၤ ဖီတံၤဝဲတၢ်လီၢ်ကပၤန့ၣ် ကွဲဘိတဘိ တဘိတဘိတဝဲ, တဘျီန့ၣ် ထီၣ်ထီၣ်န့ၢ်ဝဲကွဲဘိသ့ၣ်တဖၣ်ဒီး ဒွဲၣ်ထီၣ်မုၢ်နီၢ်လီၤန့ၣ်တဝဲ, ဖးသးဂ့ၤကျီကိာ်ဘိနၤဧၢ, ဃိသးဂ့ၤလီၤကက့ၤတဂၤနၤဧၢ, မၤသးအဃံဒီးအထူၣ်ဒုးတဲာ်လံအိၣ်တ့ၢ်ကဲဘ့ၣ်လီၤတဝဲ, ကွၢ်က့ၤလၢဃီထံးခိၣ်န့ၣ်နီၤ တံၤတကံခးတဂၤနၤဧၢတဝဲ, ပှၢ် ဘၣ်ဝဲပကတဲမးနီၤ သးနါပှၢ်န့ၣ် ဝံၤလီၤဖဲလီၤတဝဲ ပှၢ်တဘျီန့ၣ် ဘၣ်တဲလၢဖုၣ်န့ၣ်နီၤ ပှၢ်သံဒုသံတဘျုးဂၤညါတဝဲ, မၤသးလၢပကတဲမးနီၤ ပှၤဒူသဝီလူၤကွၢ်က့ၤဝဲအသွံၣ်ကျိၤသ့ၣ်တဖၣ်န့ၣ် ဘၣ်ဒီးသံတက့ၤဘၣ်နၤဧၢ, မ့ၢ်က့ၤနီၤစံၣ်ပီၤသကိးခံချၢအကျၢၤဒုးတဲတဘၣ်ဘၣ် တဘျီန့ၣ်နီၤ ပှၢ်တၢ်ကိၢ်တၢ်ဂီၤထီၣ်လီၤလံနၤ တဝီဒုးမၤသံအီၤညီလံနၤဧၢ, အဝဲဒုးတမ့ၢ်လၢပတၢ်ကမၣ်မးနီၤ ဟဲနုာ်လီၤပတဝီဒုး ပှၤမ့ၢ်တဲဒုးဘၣ်စံးတၢ်ဂ့ၢ်တၢ်ကျိၤလီၤနၤဧၢ, ပကတဲလီၤလၢ ပကတဲမးနၤ တံၤတၢ်ဖီမၢလီၤဝဲသ့ၣ်တဖၣ်န့ၣ်နီၤ ပှၢ်တၢ်ဖံးတၢ်မၤတကဲအီၤလီၤန့ၣ် က့ၤအိၣ်ဘှံးလၢ ပကတဲမးနီၤ တဝီကတီၢ်ထံးန့ၣ် မၤသးမုၢ်ဝါထီၣ်ပံလံလံတဝဲ ကွၢ်လီၤဝဲပကတဲမးအလိၤန့ၣ် စုဘျိးကီၢ်ဘျိးနီၤ ထဲညါဆံညါဒီးယ့ၢ်လီၤတဝဲ, သ့ဃၢၤဝဲပကတဲမးနီၤ စုအခီၣ်မူးမူးနီၢ်နီၢ်ဘျီနီၤ ထိလီၤခိၣ်ကံလီၤတဝီဧိၤ, ပှၤဒူတဝီတပာ်သူၣ်ပာ်သးဒီးယ့ၢ်ဘၣ်နီၤ ပှၤကွၢ်ဝဲပီသးကံနၤဧၢ, ယဲၢ်ဂၤဃုဂၤနီၤဖျါသူ သူသူဒ်န့ၣ်လီၤမးဒီး တဘျီန့ၣ်နီၤ က့ၤထီၣ်လၢတံၤတၢ်ဖီအံၤန့ၣ် တံၤတၢ်ဖီလၢဆိကမိၣ်ဝဲ တဘျီညါန့ၣ်အီၣ်မံၤလံနီၤ, ပှၢ်တံၤတၢ်ဖီန့ၣ်နီၤဧၢ ပှၢ်မၤသးဘူၣ်သးမံခ့နာ်က့ၤသ့ၣ်နၤ မဲာ်တပှၢ်လၢပျီတဝဲ, တဘျီကွၢ်က့ၤထီၣ်အဒီး, အပှၢ်က့ၤထီၣ်ဝဲခွါဧၢ, သံတ့ၢ်လၢန့ၣ်အိၣ်တဂၤခံဂၤနၤဧၢ, အဝဲဒုးဘၣ်ဒီးက့ၤထီၣ်ဝဲ ပှၤသ့ၣ်ညါထံၣ်ထွဲပခံလံတဝဲ သံတ့ၢ်လၢန့ၣ်အီၤ, ကလီၤတံၢ်ယၤဒီး, လီၤတံၢ်ဝဲ, ဒီးသုလဲၤတၢ်ဒ်လဲၣ် ကစၢၢ်ခိၣ်တဝီဒီးဟံၣ်အိၣ်ခံဖျၢၣ်သၢဖျၢၣ်ဒီး, သုဒီဒူၣ်ဒီထၢဒီးသုမၤတၢ်ယဲလဲၣ်နၤ, အပှၢ်, တၢ်လၢပကတဲမးနီၤ, တၢ်ထံတၢ်တီကစၢ်ကွၢ်ဝဲသ့ၣ်ယၤဒီးတဲတဘၣ်ဘၣ်နၤဧၢ, လီၤဂာ်ဒ်သိးပလဲၤတၢ်န့ၣ်နီၤ ခိၣ်ဒိကါဒုး, မၤသးလီၤဂာ်သိးပှၤမံလၢာ်လံ တၢ်အိၣ်မးမူအံၤလီၤ ပှၢ်တဘျီန့ၣ်နီၤ တံၤတၢ်ဖီန့ၣ် ဂံၢ်ဂုာ်မၤခိၣ်ဒီးယ့ၢ်လီၤဒီး, တံၤတၢ်ဖီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤကညီန့ၣ် ကဲဒၣ်ပိာ်က့ၤလၢညါတမျးခိၣ်တဂၤဒီးယ့ၢ်လီၤ. မၤသးဘၣ်မနုၤဃိလဲၣ်ဒီး အဝဲန့ၣ်စးထီၣ်ဖဲအမါအိၣ်မၤသံအီၣ်အိၣ်လီၤန့ၣ်, ဘၣ်ဃးလၢတၢ်ဟုၣ်တၢ်ဘျၣ်နီၤ တမျးတၢ်မၤန့ၣ်မၤဝဲလၢၤဘၣ်တဝဲ တဘျီန့ၣ်နီၤ ကွၢ်ကၠိဝဲလၢပကတဲမးနၤ, ဟံၣ်ဒူၣ်ကပၤလိၤန့ၣ်နီၤ အိၣ်ဒီးပကတဲမးနၤ နၤဘုလၣ်ဖးထီတဘ့ၣ်နၤဧၢ, အဝဲဒုးဘၣ်ဒီးဒုးကဘၣ်စးထီၣ်ဒီးတၢ်ဖံးတၢ်မၤဒီးတဲတဘၣ်လီၤယဲၢ်ဘၣ်နၤဧၢ, ခဲန့ၣ်နီၤ ပှၤလၢပှၤကညီလၢဘၣ်ဒိဘၣ်ထံးနီၤ စံၣ်ပျံၤတၢ်သ့ၣ်တဖၣ်န့ၣ် တဲထီၣ်ဝဲတံၤတၢ်ဖီဒ်လဲၣ် ကဲအဝဲအံၤ ပမၤယါတသ့ဘၣ် ဒိၣ်ဖုဧၢ နမ့ၢ်လီၤကီဝဲသးတၢ်မ့ၢ်တဘ့ၣ်လီၤတံၢ်လီၤဆဲးလီၤန့ၣ်, ပကစးထီၣ်ပတၢ်ဖံးတၢ်မၤလီၢ်လံၤတဝီပူၤလၢန့ၣ်, ပကဝဲတံၢ်အီၤဝးဆွးလီၤန့ၣ် ပကကျဲၤအီၤလၢအဂ့ၤကတၢၢ်လီၤ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်ဒီး ဆ့မုၢ်နံၤဖးမုၢ်သီလီၤတဲဝဲ, ဆ့မုၢ်နံၤဖးမုၢ်သီဆၢကတီၢ်န့ၣ် တဝီသူၣ်ကံၢ်သးပှၢ်ဖဲတဝီပၢၤန့ၣ် တသ့ၣ်ညါဘၣ်တဲဝဲ တဘျီန့ၣ်နၤ ပှၤတုၤလၢမုၢ်ဆ့ၣ်ဝီလီၤန့ၣ်ဒီး ပှၤလဲၤခူၣ်လီၤက့ၤဝဲပကတဲမးနီၤ ပှၤသံတ့ၢ်ဖဲ မၤအါကၢၤသ့ၣ်တဖၣ်တဲဝဲ, ပှၤခူၣ်ဘံၣ်ခူၣ်ဘၢလီၤမတၤဝံၤလီၤန့ၣ်ဒီး, ခဲန့ၣ်နၤ တံၤတကံန့ၣ်နီၤ တမၤလၢတဝီပၢၤလၢၤဘၣ်တဲဝဲ, ပျၢ်လီၤဝဲဒၣ်အပှၤမ့ၢ်တဂၤခံဂၤဒီး ယမ့ၢ်လဲၤတဲကျၢၤဘၣ်တဝီသးပှၢ်မးဒီး, မ့ၢ်တဝီသးပှၢ်ဟဲထီၣ်အိၣ်တကိးတဘျီဘိတဲဝဲ လၢခံလီၤနၤ တံၤတကံန့ၣ်ပျၢ်လီၤနီၤ ခဲန့ၣ်လီၤဒီးတကိးသ့ၣ်တဖၣ်လဲၤလီၤဝဲန့ၣ်နီၤ တဲကျၢၤဘၣ်တဝီသးပှၢ်လီၤန့ၣ်, မ့ၢ်တသီအခံသီနီၤ တဝီသးပှၢ်န့ၣ် ချုးလီၤဒီးလဲၤထီၣ်ဝဲလၢကစၢၢ်ခိၣ်တဝီလဲၣ်တဲဝဲ, ထံၣ်လိာ်သးဒီးတဝီသးပှၢ်လီၤန့ၣ် တဲလိာ်သးဘၣ်နၢ်ဘၣ်နၢ်နီၤ တဝီဖျၢၣ်ဒုးပအိၣ်တသ့လၢၤဘၣ်မးနီၤဒိၣ်ဖု, ဘၣ်မနုၤဃိလဲၣ် မၤသံအီၣ်ညီစုမဲာ်ကဲမဲာ်လံ, တဲပျးဝဲဒ်သိးတၢ်ကဲထီၣ်သးတတီတတီနီၤ, တဆီတဆီလၢကတၢၢ်ကတၢၢ်လီၤန့ၣ်တဲဝဲ တံၤတကံန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤ ဒီးပှၤဒူဖိတဝီဝဲန့ၣ်နီၤ ဘူးထီၣ်လၢပှၤကဖဲဃုာ်ဖဲသံၣ်အဆၢကတီၢ်န့ၣ်တဲဝဲ, ရိၣ်က့ၤဝဲအဝဲသ့ၣ်ဟံၣ်နီၤ ဒွဲၣ်ထီၣ်က့ၤဝဲအဝဲသ့ၣ်ဟံၣ်တဲဝဲ, ပကတဲမးနီၤ ဘၣ်တဲလၢအဖုၣ်န့ၣ်နီၤ ဝံထီၣ်က့ၤဝဲနၤ ဟုဖိဘုဖိနီၤ တၢ်အီၣ်တၢ်အီလီၤန့ၣ်တဲဝဲ, သုးထီၣ်သးလၢ ပကတဲမးနီၤ ဒီးဝဲထိးမံၤအလီၢ်န့ၣ်နၤ, တၢ်လူၢ်တလူၢ်အကွၢ်လၢ်န့ၣ်နီၤ ကွၢ်မၤသးဘၢၣ်စၢၤဒုး ဘၣ်တစဲးအိၣ်နီၤက့တဝဲ ဖဲးအီၣ်က့ၤဃုာ် ဖဲးအီၣ်က့ၤသံၣ်နီၤ သူၣ်အီၣ်ဖျးအီၣ်က့ၤဝဲနၤ သူၣ်ထီၣ်ဟံၣ်သူၣ်ထီၣ်ဃီ ကဲထီၣ်တဝီဖိဖျၢၣ်သိး ကစၢၢ်ခိၣ်တဝီန့ၣ် အိၣ်ဝဲဒ်န့ၣ်လီၤတဝဲ. ပကတဲဒီးလၢတံၤတၢ်ဟးဖှီန့ၣ်နီၤ ပှၤတံၤတၢ်ဟးဖှီဒ်လဲၣ်ဃီလဲၣ်ဒုးတဲတဘၣ်ဘၣ်တဝဲ. တဘျီန့ၣ်နီၤ ကရၢကရိထီၣ်သးနၤဒီးပှၤလီၤန့ၣ်တဝဲ. တၢ်တနၤန့ၣ်နီၤ မၤသးလၢမုၢ်ဟါလီၤန့ၣ်တဝဲ ပိာ်လိာ်သးခံဒီဒူၣ်နၤဧၢ အိၣ်ဂၤခံခံဘျဲၣ်ဘျဲၣ်န့ၣ်တဝဲ. လဲၤထီၣ်ဝဲဒၣ်လၢပကတဲမးနီၤ တံၤတကံတၢ်လီၢ်တဝဲ. လဲၤထီၣ်တုၤဝဲတံၤတကံတၢ်လီၢ်လီၤန့ၣ်နၤ ပှၤထံၣ်လီၤပှၤကူပှၤကညီနီတဂၤလီၤ ပှၤထံၣ်ဝဲပှၤဒိၣ်ဝဲဟံၣ်ဃီအလီၢ်တဝဲ. ပှၤလီၤကမၢကမၣ်လီၤယ့နီၤ ပှၤကွၢ်ခိၣ်ကွၢ်နၢ်နၤဧၢ. တဘျီန့ၣ်ဘၣ်ဃးလၢပကတဲမးနီၤ ဖးသၣ်ဂ့ၤန့ၣ်နီၤ တၢ်ကမၤသး တၢ်ကမၤသးနၤဧၢတဝဲ. အဝဲကမၤကွၢ်တၢ်သ့တၢ်ဘၣ်ဒ်မးဒီး မ့ၢ်ကကဲထီၣ်ကဲဒီးတဲတဘၣ်လီၤက့ဘၣ်တဝဲ. တဘျီန့ၣ်နီၤ ဖဲတၢ်တနၤန့ၣ်နီၤ မၤသးဘၣ်ဒီး အဝဲသ့ၣ်လဲၤထီၣ်ပံအီၤလီၤန့ၣ် ဝၤခီၣ်လီၢ်အိၣ်လီၤ. မၤသးပကတဲမးနီၤ တမျၢ်ပကတဲမးနၤ တံၤတၢ်ဖှီန့ၣ် ပိာ်ထီၣ်အဝဲသ့ၣ်ခံလီၤန့ၣ်တဝဲ ကလဲၤဃုဝဲအဝဲသ့ၣ်တဝီမးနီၤ ကပံအီၤတၢ်လီၢ်တၢ်ကျဲဖဲလဲၣ် လီၤကီဝဲတၢ်မဲတဘ့ၣ်ဒိၣ်ကတၢၢ်လီၤတဝဲ ကဲထီၣ်တမျၢ်မး. တဘျီဘျီန့ၣ်နၤ ပှၤဘၣ်တဲလၢဖုၣ်န့ၣ်နီၤ ကဲန့ၣ် ဘၣ်ဃးလၢဖးသၣ်ဂ့ၤန့ၣ် မၤထီၣ်ဝဲတၢ်သ့တၢ်ဘၣ်လီၤန့ၣ်တဝဲ ခွဲးဘၢဝဲတဝီနီၤ ကိးဝဲဒၣ်သ့ၣ်ကစၢ် ဝၣ်ကစၢ် ပှၢ်ကစၢ်မးနီၤ မၢခွဲးဘၢတဝီတဝဲ ဒ်သိးပှၤဟဲမၤအၢမၤသီပှၤတန့ၢ်ဘၣ်န့ၣ်မးနီၤ. တဘျီန့ၣ် တဲဝဲဒၣ်နီၤ ပှၤဘၣ်ဃးလၢအဝဲဒၣ်တံၤပကတဲမးနီၤ တၢ်ဖှီန့ၣ် ဒီးအဖှဲးသူၣ်ဖှဲးသးသ့ၣ်တဖၣ်န့ၣ်နီၤ ဆိကမိၣ်ဝဲဒ်အဝဲတဝီဒုတမ့ၢ်လၢဘၢၣ်စၢၤယံၤဘၣ်မးနီၤ ဘၢၣ်စၢၤဘိလီၤတဝဲ. နုာ်လီၤဝဲန့ၣ် ကွၢ်ကၠိဝဲလၢအယံၤန့ၣ် မ့ၣ်အူကပီၤမးနီၤ မ့ၣ်အူကပီၤဖျၢၣ်တဖျၢၣ်ဖျၢၣ်နီၤ ဒ်သိးတဝီဖိတဖျၢၣ်လီၤတဝဲ. ပှၤတဲထီၣ်သးဒီးပှၤဘၣ်နၢ်ဘၣ်နၢ်နၤဧၢ အဝဲတဝီဖျၢၣ်လီၤ တုၤလံ. ပှၤသ့ၣ်တဖၣ်ပံအီၤတၢ်လီၢ်တၢ်ကျဲတယံၤမုၢ် ပှၤတဲထီၣ်သးဘၣ်နၢ်ဘၣ်နၢ်လီၤန့ၣ် တဘျီန့ၣ်နီၤ ပှၤအိၣ်ဘှံးအိၣ်သါအီၣ်မီၤထူအီၣ်မီၤခွါနၤဧၢ, မၤကူထီၣ်သးဒီးသံးဖိမ့ၤဖိလီၤန့ၣ်တဝဲ, နုာ်လီၤဖဲတဝီဖိလီၤတဝဲ, နုာ်လီၤဘျီန့ၣ် တဲဝဲဒၣ် ကလီၤဃီလီၤ, ကွၢ်ထံလီၤသးတဂၤတဂၤကိးပူၤအီၤတဝဲ, နုာ်လီၤတၢ်န့ၣ် တဲဝဲဒၣ် တမ့ၢ်တဝီလၢၤဘၣ်, က့ၤဒၣ်လၢပှၢ်ဖးဒိၣ်ပူၤတဝဲ, ကလီၤဃီလီၤ, ပှၢ်ဖးဒိၣ်ပူၤန့ၣ် လီၤဘီလီၤမုၢ်လီၤယံၤလီၤတဝဲ တမ့ၢ်ဘၣ်နၤ အဝဲဒုးကမၣ်လံအသိး, ကဲကဲကဲ ပလဲၤဝဲလၢညါတကုာ်နၤတဲဝဲ, တဝီဖျၢၣ်ဒီးမ့ၢ်ကအိၣ်ဖဲဒီးနုာ်လီၤကဲလၢပှၢ်ပူၤဒုးထံၣ်တဘၣ်လၢၤနၤ, လဲၤစဲးလဲၤဝဲတကုာ်နာ်က့သ့ၣ်န့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဝဲ, တၢ်ဝၣ်ဖျိးဝဲအဝဲသ့ၣ်နီၢ်ဆိတဝဲ, တၢ်ဝၣ်ဖျိးဝဲအဝဲသ့ၣ်န့ၣ် တဲဝဲဒၣ် လဲၤလဲၤဟးက့ၤဘၣ်ဝဲန့ၣ် လဲၤလဲၤဟးက့ၤဘၣ်ဝဲန့ၣ်တဝဲ ဒီဒီနၤ တမံဘၣ်တဂဲၤဘၣ် တအီၣ်ဘၣ်တအီလီၤန့ၣ်နၤ, ဘၣ်ဃးလၢပကတဲမးနီၤ တံၤအဝဲဒၣ် တၢ်ဖှီဒီးပှၤဂၤခံဆံန့ၣ် လီၤဘှံးလီၤတီၤလၢာ်ဘျီတဝဲ, ဖဲအိၣ်ဘှံးအိၣ်သါဆၢကတီၢ်န့ၣ်နီၤ ဘၣ်ဃးလၢဖးသးဂ့ၤဒီးမံၤပှၢ်တဝဲ, ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ပညိၣ်လီၤအဝဲသ့ၣ်တီၢ်ပျိန့ၣ် ဝးဆွးလံ. ဖးသးဂ့ၤန့ၣ်နၤ ဝံၤဒီးပကတဲမးနီၤ ဃဲးကါလ့တဘ့ၣ်ဒီးတီၢ်ပျိဃးယုၢ်တခိၣ်နၤဧၢ, ကွၢ်လီၤဝဲဒၣ်တံၤတၢ်ဖှီန့ၣ်နၤ တဘၣ်စံၣ်နီတဂၤတဂ့ၤနီၤ, စံၣ်ဒုးပိထီၣ်လီၤအံၤ ပိထီၣ်လီၤတဝဲ. ခဲန့ၣ်တံၤတၢ်ဖှီန့ၣ်နီၤ ဒီးပှၤသ့ၣ်တဖၣ်န့ၣ် ကွၢ်ဃီၤဝဲန့ၣ် စံၣ်တဘူးလၢၤဘၣ်, တၢ်မနၤကဒီဒီနၤမးနီၤ, ဟးဟးဝံၤဝီဒီး ဘၣ်ဖဲသံၣ်ပူၤဘှၢ်ပူၤန့ၣ် အနီၢ်ကီၢ်န့ၣ် ဘၣ်ဖဲတဝီပူၤလီၤမးနီၤ, တၢ်န့ၣ်နၤ ပှၤပာ်လီၤဘှံးဝဲသ့ၣ်န့ၣ်လီၤတဝဲ. ပှၤသ့ၣ်ညါဝဲလံနီၤ အဝဲဒုးမၤတန့ၢ်ဘၣ်, ခံမံၤတမံၤန့ၣ်နီၤ ပှၤအိၣ်ဒီးတၢ်သ့တၢ်ဘၣ်နီၤ ပှၤအိၣ်ဒီးပကတဲမးတၢ်ဂ့ၤတၢ်ဝါဒုးကဘၣ်အိၣ်တဂၤဂၤဒီး တဘျီန့ၣ်တံၤတၢ်ဖှီန့ၣ် တဲဝဲကဲ အဝဲမၤတဘၣ်ဘၣ်နီၤ, အဝဲဒိးဖုသ့ၣ်ဖိဒိၣ်ကၢ်လံၤကိးနံၤနီတဂၤဒဲး, အဝဲဒုးပတူၢ်စိသုလံမးနီၤ, ပကူၣ်အကူၣ်သီဒီးသုထဲလဲၣ်ထဲလဲၣ်, အဝဲဘၣ်ဒီးတၢ်ထံတၢ်တီကစၢ်မးနီၤ, အဝဲအိၣ်ဒီးသု တိစၢၤမၤစၢၤသုအဒီးတဲတဘၣ်လီၤက့ဘၣ်, အဝဲနုာ်လီၤသုတဝီပူၤဒုးထံၣ်သုတဝီလီၤ, သနာ်က့နၤ နုာ်လီၤတုၤဖဲတဝီလီၤန့ၣ် တမ့ၢ်လၢတဝီလၢၤဘၣ်, ကဲထီၣ်ဒ်သိးပှၢ်ဖးဒိၣ်ဒီဘ့ၣ်လီၤမးနီၤ, ဟးမနၤဒီဒီနၤလီၤဘှံးလီၤတီၤလၢာ်လံ, သနာ်က့နၤဝံသးစူၤလီၤ, သုမၤသံဘၣ်ဒိကသံခီလီၤလီၤမးနီၤ. တဘျီန့ၣ်နၤ ပှၤဘၣ်ဃးလၢဖးသးဂ့ၤန့ၣ်နီၤ ကွၢ်ဃီၤက့ၤအမံၤပှၢ်န့ၣ်, ကဲမၤဒ်လဲၣ်ဖးအံၤ ဒ်သိးပကတဲဘၣ်နီၤ တံၤတၢ်ဖှီဃး တၢ်ဖှီတဘ့ၣ်တဲဒၣ်န့ၣ်, တဘျီန့ၣ်နီၤ ပှၤဘၣ်ဃးလၢတံၤတကံန့ၣ်နီၤ ပသူၣ်ပသးဒီးယလီၤတဝဲ ပသူၣ်ပသးကယီ ကယီကယီနၤ ကဲမ့မ့ၢ်ဒ်န့ၣ် အဝဲအံၤတၢ်တဘျီညါကပျၢ်သုတၢ်ကမၣ်န့ၣ်မးနီၤ, နီၢ်တဘျီဒီးဒုးဘၣ်သ့ၣ်န့ၣ် ပတပျၢ်သုတၢ်ကမၣ်လၢၤဘၣ် ဒိၣ်ဖုဧၢ, အဝဲအံၤမးနီၤ ဒ်သိးပအိၣ်လၢကစၢၢ်ခိၣ်တဝီနီၤ ပလုၢ်ပလၢ်အိၣ်အသိးန့ၣ် ယိယိဘျၢဘျၢလီၤ. ပတမၤပ့ၤပိာ်မၤဆူးမၤဆါပှၤညီဘၣ်, မ့ၢ်န့ၢ်န့ၣ်အီလီၤ, မ့ၢ်တန့ၢ်ဘၣ်ဒီး အိၣ်ဒံးလီၤ အိၣ်ဒံးလီၤမးနီၤ. ကဲ က့ၤက့ၤဘၣ်လံမးနီၤ. ပှၤတဘျီန့ၣ် ပျံၤတၢ်ဖုးအါထီၣ်ယံၤတဝဲ, ဒီဒီနၤလီၤဝါလၢာ်တဝဲ တမံအါဒံး, တမံအါဝဲဒ်န့ၣ်လီၤန့ၣ်တဝဲ. အိးထီၣ်လီၤသးဂံၢ်နၤဧၢ, ဂဲၤထၢၣ်မၤကျီကျီကျါကျါနီၤ, ကၠီထီၣ်ကျိကၠီထီၣ်ဝၣ်လီၤန့ၣ်ဒီး ထိလီၤခိၣ်လီၤန့ၣ် က့ၤလီၤက့ၤလၢအဝဲသ့ၣ်ကစၢ်တဝီပၢၤန့ၣ်လီၤဒီး က့ၤလီၤတုၤလၢတဝီပၢၤတဝီကတီၢ်ထံးလီၤန့ၣ်ဒီး ပှၤမၤသးဒုး မုၢ်ဒုးမၤသးဘၣ်ထီၣ်ကယီထီၣ်က့ၤတဝဲ. တဝီသးပှၢ်န့ၣ်ကွၢ်ဃီၤဝဲ, ပှၤသ့ၣ်တဖၣ်လီၤဂာ်မး ပကတဲမးနၤ တၢ်မဲာ်ညါတဂၤအံၤမးနီၤ, လီၤဂာ်လၢဒိၣ်ဖုတၢ်ဖိလဲၣ်. ကွၢ်ထံကွၢ်ဆးဝဲမူးမူးနီၢ်နီၢ်ဘျီနီၤ, ပှၤဘၣ်တဲလၢဖုၣ်န့ၣ်တဝဲ. တံၤတၢ်ဖိကဲဃဲၤဒီးယ့ၢ်လီၤ, ဒီးမ့ၢ်ဘၣ်တဲလၢဖုၣ်န့ၣ်နၤ, တဝီသးပှၢ်န့ၣ်နီၤခဲန့ၣ်, တၢၣ်ပီၣ်တၢၣ်ပီၣ်ဒီးတံၤတၢ်ဖိန့ၣ် တဘျီသုတၢ်အံၤ ဒီဒူၣ်ဒီထၢဒီးကျိဒီးဝၣ်နၤ. ပှၤဒိၣ်ဖု အဝဲဒုးလီၢ်ခံတၢၢ်တဘျီညါလီၤ, တဝီလၢဒုးမၤဘူးတဘူၣ်လီၤတဝဲ. က့ၤထီၣ်သးဒ်လဲၣ် သးဒိၣ်ဖုပကတဲမးနီၤ, တံၤတကံတဝီန့ၣ်တဝဲ. တဲပျးဝဲသိးတၢ်ကဲထီၣ်သးနီၤ ခံမံၤတမံၤန့ၣ်နီၤ, မၤသးကဲထီၣ်သးလီၤဘီလီၤမုၢ်လၢအဝဲသ့ၣ်ဂီၢ်တဘျီညါဖးဒိၣ်ညါမးနီၤ, အိၣ်တ့ၢ်လၢပှၤကမၤသံဝဲသ့ၣ်လီၤနီၤ, ဃ့ဝံသးစူၤဝဲဘၣ်ဃးလၢ အဝဲဒၣ်တံၤတကံဒီးမၤ ပကတဲမးဖးသးဂ့ၤန့ၣ်, မၤသးဝဲဒၣ်ပကတဲမးနီၤ တၢ်ပျၢ်န့ၢ်ဝဲသ့ၣ်တၢ်ကမၣ်ဒံးတဝဲ. တဲပျးဝဲတတီၤ တတီၤတတီၤနီၤ, တဆီတဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်, တံၤပကတဲမးနီၤ ဘၣ်ဃးလၢတဝီသးပှၢ်တဲဝဲဒ်လဲၣ်နၤ, အဝဲန့ၣ်ယၤ အဝဲန့ၣ်ယၤ တၢ်လၢနကူၣ်အၢကူၣ်သီပှၤညီနကစၢ်န့ၣ်, တၢ်လၢနကူၣ်အၢကူၣ်သီပှၤညီန့ၣ် ဘၣ်ဒၣ်နကစၢ်လီၤမးနီၤ. အဝဲဘၣ်ဃးလၢနတၢ်ဖံးတၢ်မၤနၤ ခိၣ်နူာ်သူၣ်ကံၢ်သးလဲပူၤတဂ့ၤတဝါသ့ၣ်တဖၣ်န့ၣ်, စူးကွံာ်ညိကွံာ်ခဲလၢာ်န့ၣ် ဒိၣ်ဖုမၤလီၤတဂ့ၤမးနီၤ. ဂုာ်ကျဲးစၢးမၤအီၣ်က့ၤလၢနတၢ်ဖိတၢ်လံၤ ဘုၣ်အီၣ်ဖံးအီၣ်မၤအီၣ်က့ၤလၢစံအိၣ်ပှဲၤအိၣ်န့ၣ်, မ့ၢ်တၢ်လၢပကတဲမးအဂ့ၤကတၢၢ်လီၤမးနီၤ. ပှၤစးထီၣ်ဖဲန့ၣ်တဘျီန့ၣ်ဒီး ပှၤ ဖဲတၢ်စူၤလီၤမ့ၢ်ဂ့ၤမးနီၤ, ဖဲတၢ်ယီၤထီၣ်သီသီန့ၣ်တဝဲ, ပှၤတထံၣ်လၢကစၢၢ်ခိၣ်တဝီလၢနီၤ ပှၤဒူဖိတဝီတဟဲဒီးယံလၢၤဘၣ်. ပှၤတထံၣ်လၢပကတဲမးနီၤ ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်. ပှၤမၤသးတံၤတၢ်ဖိန့ၣ်နီၤ အဲၣ်ဒိးလဲၤကွၢ်ပျးဝဲဒီးယ့ၢ်တဝဲ, ကိးထီၣ်လိာ်သးပှၤဒူဖိတဝီအိၣ်တဘျုးဂၤညါတဝဲ. သနာ်က့နၤ တဝီသးပှၢ်တလဲၤဘၣ်မးနီၤ, လဲၤထီၣ်ဃုအီၣ်တၢ်ဒိးတၢ်လၣ် မ့ၢ်ဘၣ်တဲနီၤ လဲၤထီၣ်ပာ်မၤသးဒီးယ့ၢ်လီၤနီၤ ကလဲၤထီၣ်ကွၢ်ဒ် မ့ၢ်တဝီဖျၢၣ်မၤသးဒ်လဲၣ်မးနီၤ. လဲၤထီၣ်ဝဲတုၤလၢမုၢ်လီၤယဲၢ်ဘီ ဘီဘီလီၤန့ၣ် ကွၢ်ကၠိဝဲတဝီလီၤန့ၣ် တဝီအိၣ်လီၤတဝဲ. တၢ်ကဲထီၣ်ညီပှၢ်ဖးဒိၣ်ဒီဘ့ၣ်တဝဲ. မ့ၢ်ကယူၤပှၢ်ကိးဧါနၤ, ပှၤမ့ၢ်ထိၣ်ဖိလံၣ်ဖိကိးဧါနၤဧၢ, တၢ်အုးတၢ်သီၣ်လၢဃုာ်ဒီး ဘီသိၣ်တၢ်ကဝဲၤန့ၣ်တဝဲ. ပှၢ်လီၤသယုၢ်သညိလီၤယ့ၢ်လီၤပှၢ်ဘ့ၣ်တဝဲ. ပှၢ်ကိးပူၤအီၤ မၤတဂၤတဂၤနၤဧၢ, ဘၣ်ဃးလၢတံၤတၢ်ဖိန့ၣ်နၤ မၤသးခါဆူဝးထီၣ်ပူၤဘိဘိဒ်တဝဲ. အံၤဟ့ၣ် နကလီၤခီလီၤ တဝီလၢအံၤ ခိၣ်တိဂၤဒီးကစၢၢ်ခိၣ်တဝီအိၣ်ခဲဖျၢၣ်ဒီး ကဲဒီးတဝီတအိၣ်နီတဖျၢၣ်လီၤ တယၤတဘၣ်လဲၣ်နၤ. ပှၢ်လဲၤဘူးလီၤဝဲတကုာ်ကွၢ်ဝဲန့ၣ် တမ့ၢ်တဝီလၢၤဘၣ်ပှၤတဝဲ. ဟဲက့ၤဝဲဖဲတဝီလီၢ်လီၢ်လံၤန့ၣ် တဝီအိၣ်လီၤတဝဲ. တဝီအိၣ်နာ်က့သ့ၣ်အိၣ်ဝဲပှၤဒွဲၣ်ဝဲနီၤ ဒ်သိးနၤ မ့ၣ်အူဖးဆါအီၣ်ဝဲဒၣ်ပှၤဟံၣ်အလီၢ်တဝဲ. တဘျီန့ၣ်နၤ သးတမုာ်ဘၣ် တံၤတၢ်ဖိန့ၣ်နီၤ ဃုအီၣ်ဃးအီၣ်တၢ်ဒီးပှၤဒူဖိတဝီဖဲန့ၣ်နၤဧၢ, မၤသးလဲၤပူၤသးဒီဒီနၤညါတဝဲ. တုၤလၢမုၢ်ဝါလီၤဝံၤနီၤ တၢ်ဖံးတၢ်ညၣ်ဆီမံၤထိၣ်ဂ့ၤန့ၣ်လီၤယ့ၢ်လီၤတဝဲ. ဟဲက့ၤတဲကျိဘၣ်တဝီသးပှၢ် တဝီသးပှၢ်တနာ်ဘၣ်နီၤ လၢခံတဝီသးပှၢ်ကိးသးပှၤဒူဒီဒူၣ်ဒီထၢတဝဲ. လဲၤထီၣ်ကွၢ်လီၤန့ၣ်တဝဲ ကစၢၢ်ခိၣ်ဂီၤလီၤန့ၣ် ကဲထီၣ်ဝဲသးပှၢ် ဖးသးဂ့ၤဧါ တံၤတကံဧါနီၤ မ့ၢ်ဘၣ်တဲနၤဧၢ တဝီလၢပှၤထံၣ်နီတဂၤလၢၤဘၣ်. စးထီၣ်ဖဲန့ၣ်ဘျီန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်တဝဲ, ဘၣ်တနၤနီၤ ဘၣ်တနၤန့ၣ်နီၤ, တံၤတကံန့ၣ်နၤဧၢ မၤသးပကတဲမးနီၤ, အဝဲန့ၣ်ဒုးမံမီၢ်ဝဲတဝီသးပှၢ်ဒ်လဲၣ်န့ၣ်, ပဝဲပတဝီအံၤ တဘျီညါအံၤနီၤ ပတဘၣ်သံမၤပှၢ်လၢၤဘၣ်. တၢ်ထံတၢ်တီကစၢ်ခွဲးဘၢက့ၤလံမးနီၤ ကဲထီၣ်က့ၤသိးတၢ်သူတၢ်ပိာ်တကလုာ်ဒီးယ့ၢ်လီၤ. ဘၣ်မနုၤဃိလဲၣ် သုလ့လိၤလ့ထီၣ် သုဃုအီၣ်ဃးအီၣ်ကျိပိၢ်ဝၣ်ပိၢ်န့ၣ် ပထံၣ်လီၤမးနီၤ. သနာ်က့န့ၣ် ဘၣ်ဃးလၢပကဒုးထံၣ်ဒီးမၤဖျါထီၣ်သးဒ်သိးရ့ထီၣ်သးအလူပူၤကွံာ်လၢညါအသိးန့ၣ် ဒ်သိးတၢ်ထံတၢ်တီကစၢ်န့ၣ်အဲၣ်လီၤမးနီၤ. အတၢ်န့ၣ်တၢ်မဲတဘ့ၣ် တၢ်မၤစၢၤအီၤဒီးတဲတဘၣ်မးနီၤ ထိးမံၤမဲတဘ့ၣ်န့ၣ်ဝဲ. စးထီၣ်ဖဲန့ၣ်နီၤ ဘၣ်ဃးလၢတၢ်လီၢ်တၢ်ကျဲဒီးနီၤ ကိးက့ၤလၢတဝီလီၤမၢ် တဝီလီၤမၢ်နီၤ, ဖးသးဂ့ၤဒီးပကတဲမးနီၤ အစိၤကတၢၢ်မးနီၤ ပှၤထံၣ်ဒီးယ့ၢ်လီၤဘၣ်. အမံၤပှၢ်ဘၣ်ဃးလၢပကတဲမးနီၤ အမါနီၢ်ကစၢၢ်နာ်က့သ့ၣ်န့ၣ်နီၤ, တဝီဖျၢၣ်န့ၣ် ကဲထီၣ်က့ၤတဝီလီၤမၢ်နီၤ. အိၣ်လၢမုၢ်မဆါနံၤညါအံၤနီၤ တဝီဖျၢၣ်န့ၣ် ပှၤဃုက့ၤတဘၣ်လီၤဘၣ်နီၤ ကဲထီၣ်က့ၤသံဒိၣ်ပှၢ်ဒိၣ်ပူၤနီၤ. ကဲထီၣ်က့ၤဝဲဒ်သိးပကတဲမးနၤ ကစၢၢ်ခိၣ်ကလိကျါနီၤ ထီၣ်လၢကစၢၢ်ခိၣ်န့ၣ် နကွၢ်လီၤကဲထီၣ်ဒ်သိးပှၢ်န့ၣ်လီၤနီၤ. Okay ဒီပုၢ်ဒီဝဲၢ်နီၤ, ဘၣ်ဃးလၢကသံၣ်ပံကသံၣ်ကျၢၤနီၤ ဖးသးဂ့ၤ ဖးသးဂ့ၤနီၤ, ကတၢၢ်က့ၤဖဲလီၤ. ဒီပုၢ်ဒီဝဲၢ်နီၤ မ့ၢ်ဖုပှၤစဲးဝါဒီးတဲတဘၣ်လီၤက့ၤဘၣ်, ပှၤဆှၢထီၣ်န့ၢ်ယၤဒုး တုၤဝဲဒၣ်ဖဲလီၤမးဒီး ပကတဲမၤမၤတဘၣ်နီၤက့ၤဘၣ်နီၤ, တနံၤညါဒီးပှဲၤလီၤ လီၤတူာ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူာ်လီၤတဲာ် ဘုးတံၢ်ဘုးတၢ်လၢသးမ့ၢ်ဘျ့စီန့ၣ် ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.